ကဲဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ. တနံၤညါအံၤန့ၣ်နီၤ ဖုဖု TNY Karen Story ကပာ်သုဘၣ်ဃးလၢတၢ်လၢပျၢၤလီၢ်လံၤယုၤနီၤ. စးထီၣ်နီၣ်ဂံၢ် 1 န့ၣ်တုၤလၢကတၢၢ်မး ဒီပုၢ်ဒီဝဲၢ်နီၤ. တၢ်တဲဒ်ယိၣ်ခိၣ်တီန့ၣ် တၢ်အူတၢ်ပီသရၣ်ဖးဒိၣ် ဖးယုၢ်လါ ဖးယုၢ်လါနီၤ. ပှၤကညီလၢကနၣ်ဝဲဝံၤသ့ၣ်တဖၣ်န့ၣ် လဲၤတလၢသ့လီၤ ဒီပုၢ်ဒီဝဲၢ်နီၤ. ပှၤကညီလၢကနၣ်ဝဲတဝံၤဘၣ်သ့ၣ်တဖၣ်န့ၣ် လၢဂီၢ်န့ၣ် ကမ့ၢ်ဝဲဒၣ်တၢ်တဲအသီလီၤ ဒီပုၢ်ဒီဝဲၢ်နီၤ. ဃ့ဝံသးစူၤဘၣ်ဒီး ယပှၤဒိကနၣ်တၢ်ဖိပရံသးကိးနံၤနီၢ်ဂၤဒဲး ဘၣ်ဃးလၢတၢ်တဲအသီန့ၣ် တနံၤညါဒီးပှၤဆှၢန့ၢ်ယၤတတုၤနီတယုၢ်ဒံးဘၣ်မးနီၤ. တၢ်တဲအိၣ်ဒီးစဲးသ့ၣ်တဖၣ်ဒီးပှၤဆှၢန့ၢ်ယၤမ့ၢ်တုၤန့ၣ် ကတဲလီၤန့ၢ်သုတဘျီဃီလီၤနီၤ. သနာ်က့ဘၣ်ဃးတၢ်တဲအသီန့ၣ် ကဟဲလီၤကွ့ၢ်ကွ့ၢ်လီၤနီၤ ဒီပုၢ်ဒီဝဲၢ်. အဃိန့ၣ်ဒီး ဟ့ၣ်ဂံၢ်ဘါအီၤဒီး တမံၤတမံၤဂ့ၤန့ၣ် ပတဲအါတဲကၢလီၤဘၣ်နီၤ ကလဲၤကနၣ်ဝဲလၢတၢ်တဲတဘျီဘၣ်. ပှၤတၢ်တဲဝဲတဘျီနီၤ ဖဲတဝီဖိဖျၢၣ်န့ၣ်အပူၤန့ၣ်နီၤ အိၣ်ဒီးတၢ်ဒီမုၢ်ဝၤခံဂၤ တဲဝဲ. တၢ်ဒီမုၢ်ဝၤခံဂၤန့ၣ်နီၤ လုၢ်အီၣ်သးသမူန့ၣ်နီၤ နးနးကျံၤကျံၤလီၤ တဲဝဲနီၤ. မၤလၢဂီၤအီၣ်လၢဟါ မၤလၢဟါအီၣ်လၢဂီၤလီၤ တဲဝဲ. သနာ်က့န့ၣ်နီၤ ဘၣ်ဃးလၢတၢ်အ့ၣ်လိာ်ဆိးက့နီၤ ဘၣ်ဃးလၢတၢ် ဒ်သိးပကတဲမးနီၤ တဲဆါလိာ်သးန့ၣ်နီၤ တအိၣ်နီတဘျီဝဲ ဒီမုၢ်ဝၤခံဂၤန့ၣ် အဲၣ်လိာ်ကွံလိာ်သးဂ့ၤမး တဲဝဲ. ပကတဲမးနီၤ ဒီမုၢ်ဝၤခံဂၤန့ၢ်လိာ်သးန့ၣ်နီၤ မ့ၢ်ဘၣ်တဲတဖိၣ်ဃဲဒ်သိးယ့ၣ်လီၤ. အမါန့ၣ်နီၤ ဘၣ်ခါဒီးဟးဒံအီၣ်ဝဲတၢ်ဒိးတၢ်လၢ် ဟးဆါအီၣ်ဝဲလၢတဝီပူၤဒ်န့ၣ်လီၤ. အဝၤန့ၣ် ဘၣ်ကိးဘျီဘျီန့ၣ်နီၤ ပှၤမ့ၢ်လိၣ်ဘၣ်ထံမ့ၢ်ဂ့ၤ, ပှၤမ့ၢ်လိၣ်ဘၣ်သ့ၣ်မုၣ်ဃိဝၣ်မ့ၢ်ဂ့ၤနီၤ ဘၣ်ဃးလၢပကတဲမးအမါတဂၤန့ၣ်တဲဝဲ, sorry နီၤ အဝၤတဂၤန့ၣ်တဲဝဲနီၤ ဆါဝဲသ့ၣ်မုၣ်ဃိဝၣ်ဒ်န့ၣ်လီၤ တဲဝဲ. န့ၢ်လိာ်သးန့ၣ်နၤ ပှၤယံာ်ထီၣ်ယံာ်ထီၣ်ယံာ်ထီၣ် အမါန့ၣ်ဒၢထီၣ်လီၤတဲဝဲ. အမါန့ၣ်ဒၢထီၣ်လီၤန့ၣ်နီၤ ပှၤကစၢ်ဒီးသူၣ်ဖှံသးညီလီၤယ့ၣ်နၤ. ကဲ ဒ့မုၣ်နီၤ အဝဲဒီးနအိၣ်ထီၣ်ဒီးဃုာ်ဒီးသးလံ. သနာ်က့ဒီးဖိတဂၤအံၤနီၤ မ့ၢ်ပိာ်မုၣ်ဂၤပိာ်ခွါဒုး မၤသးဒၢထီၣ်သီသီယါဒုး တသ့ၣ်ညါနီတယုၢ်ဘၣ်. ကဲ မ့မ့ၢ်ဒ်န့ၣ်နီၤ ပကလဲၤဒွးကွၢ်လၢဝံဖုတဂၤန့ၣ် အိၣ်တဘျီဘိ ပဖိတဂၤအံၤနီၤ အိၣ်ဖျဲၣ်လီၤကီးန့ၣ် မ့ၢ်ပိာ်မုၣ်ဂၤပိာ်ခွါနီၤ မ့ၢ်စုတိၤကီၢ်တိၤကဟဲန့ၢ်ဒ်လဲၣ် ဖိသၣ်တဂၤဘၣ်ဃးလၢအန့ၢ်ခါတပၤန့ၣ်မ့ၢ်နီၤ. ခဲန့ၣ်ဘျီန့ၣ် အမါတဂၤန့ၣ်နီၤ တဝံဒိၣ်ခံဃၢဘၣ် တဲဝဲဒၣ်ကနၣ်ဝဲဒၣ်အဝၤကလုၢ်လီၤနီၤ. မ့ၢ်လဲၤတလဲၤယၤနၤ ပှၤဖုပှၢ် သနာ်က့ဒီး န့ၢ်လိာ်သးတဘျုးနံၣ်လံနီၤ သနာ်က့ဒီးဖိဒုးတအိၣ်ဘၣ်နီတဘျီဘၣ် သနာ်က့ဒီးဒၢထီၣ်ဒံးဒီးသူၣ်ခုသးခုနီၤက့ တဲလိာ်သးဘၣ်နၢ်ဘၣ်နၢ် ဒီမုၢ်ဝၤခံဂၤန့ၣ် ထိးလီၤကိၣ်န့ၣ်လၢသရၣ်ဝံအိၣ်န့ၣ်ဖျိးလီၤတဲဝဲ. လဲၤတုၤဝဲဒၣ်လၢသရၣ်ဝံတဂၤန့ၣ် အိၣ်န့ၣ်ဘျီန့ၣ်နီၤ ခဲန့ၣ်နၤ ဝံတဂၤန့ၣ် ဝံလၢညါန့ၣ်နၤ ပှၤဒွးထီၣ်တီမးနီၤ. ဒွးဖဲန့ၣ်အိၣ်ဖဲန့ၣ် ဒွးဖဲန့ၣ်အိၣ်ဖဲန့ၣ်လီၤတဲဝဲ တီတမီၣ်န့ၣ်နၤ. လဲၤတုၤဝဲဝံအိၣ်လီၤဒီးဖုသးပှၢ်ဝံန့ၣ် တဲဝဲ ကဲ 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 တၢ်လံၤမုၣ်တၢ်လံၤခွါဖဲလဲၣ်သုတၢ်အံၤ ဒီမုၢ်ဝၤခံဂၤဒီးထံၣ် ဒီးသုဟးတီဆါအါတၢ်ဒိးတၢ်လၢ်နီၤ ဘၣ်ဘျီဘျီဒီးသးလံၤခွါတဂၤသးဒ်ဝဲဟးယီၤဆါသ့ၣ်မုၣ်ဒ်န့ၣ် သးဟဲလၢသုဟဲလၢအိၣ်အံၤနီၤ တနံၤညါမ့ၢ်ကဘၣ်မၤစၢၤသုမတၤလဲၣ်နီၤ တၢ်လိၣ်အိၣ်တမံၤမံၤဒီး ပှၤတမ့ၢ်ဘၣ်နၤ ဖုဖးဒိၣ်ဝံဧၢနီၤ တမံၤတမံၤဂၤ နကဲဒွးကွၢ်ဒ်နီၤ ဘၣ်ဃးလၢသးမါဒၢထီၣ်တဒၢအံၤ ဖိတဂၤမ့ၢ်ပိာ်ခွါ ပိာ်မုၣ်ဂၤဒုးထံၣ်ယၤတဘၣ်ဒံးဘၣ် သနာ်က့ဒီးဖိတဂၤအံၤ ခဲကိာ်န့ၣ်မ့ၢ်အိၣ်ဖျဲၣ်လီၤန့ၣ်နီၤ သနာ်က့နီၤ ဘၣ်ဃးလၢ ပကတဲမးအန့ၢ်ခါနီၤ မ့ၢ်အကၠိပကတဲမးနီၤ ဘၣ်ဃးလၢစုတိၤကီၢ်တိၤန့ၣ်နီၤ မ့ၢ်ကဂ့ၤကဝါယၤနီၤ ဝံတဂၤတဲဝဲကဲ မ့မ့ၢ်ဒ်န့ၣ်ဂ့ၤလံနီၤ ဘၣ်ကိၢ်ဘၣ်ဂီၤတဂ့ၤ. ဝံတဂၤတဲဝဲကဲ မ့မ့ၢ်ဒ်န့ၣ်ဒီးလၢတၢ်လံၤမုၣ်တဂၤန့ၣ် ဟဲသုးဘူးသးလၢယအိၣ်တစဲးဖိတဲဝဲ. ခဲန့ၣ်နၤ အမါတဂၤသုးဘူးသးဖဲ ပကတဲမးနီၤ ဝံသးပှၢ်န့ၣ်အိၣ်န့ၣ်ဃဲတဲဝဲ. တဖျၢၣ်ဖိဝံသးပှၢ်န့ၣ်နီၤ ဘျၢၣ်န့ၢ်ဝဲထံတခွးတဲဝဲ. ရိးထီၣ်ဝဲတၢ်အူတၢ်ပီတဖျၢၣ်ဖိလီၤနၤ, ဒုးအီလီၤဝဲဒၣ် ပကတဲမးနီၤ တၢ်မုၣ်ပှၢ်တဂၤတဲဝဲ. ကဲ တၢ်လံၤမုၣ်န့ၣ်အီလီၤထံတခွးအံၤ, တၢ်လံၤမုၣ်ဂၤအီလီၤထံတခွးန့ၣ် ကြီကြီကြီနီၤ အီဝဲထံတခွးန့ၣ်ဝံၤလီၤဒီး ဝံတဂၤတဲဝဲကဲ ဘံၣ်လီၤမဲာ်အီၤ ကၠီၣ်ထီၣ်မဲာ်တဂ့ၤနီၤ ဒီမိၢ်ဝၤခံဂၤလၢာ် ဒီမိၢ်ဝၤခံဂၤန့ၣ် ဘံၣ်လီၤမဲာ်န့ၣ်နီၤ ကၠီၣ်ထီၣ်မဲာ်ဘၣ်နီၤ ဝံန့ၣ်နၤ ဖီၣ်လီၤဝဲဒၣ် ဒီမိၢ်ဝၤခံဂၤန့ၣ် အခိၣ်သၣ်ဃံန့ၣ်တဲဝဲ. တဖျၢၣ်ဖိန့ၣ် ရိးထီၣ်ဝဲတၢ်အူတၢ်ပီလီၤနီၤ ဒွးတၢ်ကါတၢ်ဘၣ်ဃးလၢတၢ်အူတၢ်ပီနီၤ ဘံၣ်လီၤမဲာ်ဒီး ကွၢ်ကၠိဃီဝဲဒ်န့ၣ်လီၤနီၤ. ပှၤရိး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 တဖျၢၣ်ဘျီနၤ, ဝံန့ၣ်တဲဝဲကဲ အဝဲဒီးကၠီၣ်ထီၣ်မဲာ်န့ၣ်လံအီၤ တၢ်လံၤမုၣ်တၢ်လံၤခွါနီၤ က့ၤသုးလီၤက့ၤသးလၢဖဲလၢ်တပတီၢ်န့ၣ်တဲဝဲ. ဒီမိၢ်ဝၤခံဂၤန့ၣ် က့ၤသုးလီၤသးလၢဖဲလၢ်တပတီၢ်လီၤန့ၣ်နီၤ ဝံန့ၣ်တဲဝဲကဲ အဝဲဒုးမၤတဘၣ်ဘၣ်နီၤ. တၢ်လၢနဖိတဂၤအံၤနီၤ ကမ့ၢ်ဝဲပိာ်ခွါဖိနီၤ ဘၣ်သ့ၣ်သ့ၣ်န့ၣ် အိၣ်ဖျဲၣ်လီၤခဲကိာ်န့ၣ် ဖိသၣ်ဝဲကမ့ၢ်ပှၤဖးဒိၣ်ဒီတဂၤညါ, ကမ့ၢ်ဝဲပှၤကညီလၢတိစၢၤမၤစၢၤဝဲပှၤဒူဖိတဝီဖိ, အဲၣ်ဝဲပှၤဒူဖိတဝီဖိ ကုၢ်ဟုကယာ်ဝဲပှၤဒူဖိတဝီဖိလီၤ. ကမၤနၢၤဝဲဘၣ်ဃးလၢတၢ်အၢတၢ်သီ, တၢ်လၢတဂ့ၤတဝါသ့ၣ်တဖၣ်န့ၣ်နီၤ ကနီၣ်စံၣ်က့ၤဝဲဒီးကမၤပျံၤမၤဖုးဝဲလီၤနီၤ. နဖိတဂၤအကၠိန့ၣ် အကၠိဂ့ၤမး ကမ့ၢ်ဖိလၢပကတဲမးနီၤ အစိကမီၤကၠိဆူၣ်ဒီတဂၤညါအဃိန့ၣ်, မ့ၢ်အိၣ်ဖျဲၣ်လီၤဒီးနီၤ အဲၣ်အီၤမ့ၢ်ဒိၣ်ယံၤကဟုကယာ်အီၤနီၤ အံးထွဲကွၢ်ထွဲအီၤမ့ၢ်တုၤလီၤတီၤလီၤ. နဖိဂၤသုကအါကိၢ်အါထါဘၣ်တၢ်တၢ်လီၤနီၤ. ခဲန့ၣ်ဒီမုၢ်ဝၤခံဂၤန့ၣ် တုၤလၢပကတဲမးနီၤ နၢ်ဟူထီၣ်ဝဲဒ်န့ၣ်လီၤန့ၣ်နီၤ သူၣ်ခုသးခုနၤတဲဝဲ. ခဲန့ၣ်ဝံန့ၣ်လီၤဂာ်ဂ့ၤဂုာ်ခိၣ်သၣ်ဃံလီၤတိၢ်လီၤဆီဘၣ်အီၤတမံၤနီၤ. ဝံန့ၣ်ဂ့ၤဂုာ်ခိၣ်သၣ်ဃံလီၤတိၢ်လီၤဆီဘၣ်အီၤတမံၤလီၤဒီး မ့မ့ၢ်လၢအဝၤန့ၣ် ကးထီၣ်ဝဲန့ၣ်နၤ အပှၤဖုဝံတမ့ၢ်ဘၣ် နတဲတဂၤဒုးသူၣ်ခုသးခုဒိၣ်မး မ့ၢ်ကီးလီၤဂာ်နမဲာ်နနါဒုးအိၣ်တမံၤယံၤမ့ၢ်နီၤ. ခဲအံၤဒီးနမဲာ်သၣ်ဂၤသးကွၢ်လီၤဂာ်မၤသးဒ်သိးတမုာ်ဘၣ်နီၤ သနာ်က့သိးနတူၢ်ဘၣ်တၢ်မံၤမံၤဒီး တလိၣ်အါတိၤအါနၢ်တၢ်လံၤမုၣ်တၢ်လံၤခွါဘၣ်နီၤ. မ့ၢ်အိၣ်လၢသူၣ်ကံၢ်သးလဲပူၤန့ၣ်နီၤ တလိၣ်ကးဘၢဘၣ် တဲဖျိးထီၣ်တဘၣ်နီတမံၤဘၣ်. ဝံန့ၣ်တဲဝဲကဲ အဝဲမၤတဘၣ်ဘၣ်နီၤ ဆိကမိၣ်သးဒုးတဲပၠးသုတမုာ်ဘၣ်ဒုးကဘၣ်တဲပၠးသုလီၤ. မၤတဘၣ်ဘၣ်နီၤ အဝဲအံၤနဖိတဂၤအံၤနီၤ မ့ၢ်ပှဲၤထီၣ်ဖဲ5 နံၣ်ဆၢကတီၢ်န့ၣ် နမါအံၤကအိၣ်ဒီးမဲာ်ထံမဲာ်နိဒီး ကထံၣ်ဘၣ်ဝဲတၢ်ကီတၢ်ခဲတၢ်နးတၢ်ဖှီၣ်လီၤနီၤ. အဝဲဒုးမၤသးခံပတီၢ်ပတီၢ်န့ၣ်န့ၣ် သးတၢ်ဒွးကွၢ်န့ၣ် အဆၢဖျါဝဲဒ်န့ၣ်လီၤနီၤ. တၢ်လံၤမုၣ်တၢ်လံၤခွါ သနာ်က့န့ၣ် ဘၣ်ကိၢ်ဘၣ်ဂီၤတဂ့ၤ တၢ်လၢပှၤအိၣ်မူဟီၣ်ခိၣ်ချၢတခါအံၤဒီး တၢ်ဂၢၢ်တၢ်ကျၢၤတအိၣ်နီတမံၤဘၣ်. ခဲန့ၣ်ဝံန့ၣ်နီၤ တဲမုာ်က့ၤဝဲဝံသးနီၤ ဝံန့ၣ်နၤ တုၤလၢပကတဲမးနီၤ တၢ်ဆၢကတီၢ်လဲၤသးဘျ့ဘျ့ဆှီဆှီနီၤ ဝံန့ၣ်စ့ပၠးမတၤဝံၤလၢာ်လီၤန့ၣ် ဒီမါဝၤခံဂၤန့ၣ်နီၤ က့ဒီးအိၣ်ဒီးတသ့နီၤ ယ့ၢ်လီၤနီၤ ဆၢကတီၢ်ဖဲန့ၣ် ဟ့ၣ်လီၤဝဲဝံတဂၤန့ၣ်နီၤ. ဝံတဂၤန့ၣ်နီၤ ဒ်သိးဝဲဟ့ၣ်အီၤအသိးနီၤ ဝဲစ့တနၤန့ၣ်နီၤ တသ့ယါခံသ့ယါနၤ တူၢ်လိာ်ဝဲလီၤတဲဝဲ ဝံန့ၣ်နၤ တုၤလၢပကတဲမးနီၤ ဟံးန့ၢ်ဝဲက့လီၤန့ၣ်နီၤ ဒီမါဝၤခံဂၤန့ၣ် ထိၣ်လီၤခိၣ်လီၤက့ၤဝဲလၢဟံၣ်န့ၣ်လီၤနီၤ. တနံၤဘၣ်တနံၤ တသီဘၣ်တသီနီၤ မ့ၢ်ဘၣ်တဲဒီးမါတဂၤန့ၣ်နီၤ ဒၢပှၢ်ထီၣ်ဝဲလီၤ တသီသီ တသီသီနီၤ. တုၤလၢအမါန့ၣ်ဒၢပှၢ်ထီၣ်လီၤန့ၣ်နီၤ တဖံးတမၤတၢ်လၢၤဘၣ်နီၤ ဟးတကဲလၢၤဘၣ်နီၤ. အဝၤဒုးကဘၣ်လဲၤဒ့တၢ်ဒိးဖဲန့ၣ်နီၤ ဒ့ဆါအီၣ်ဝဲဖဲန့ၣ် ခံမံၤတမံၤနီၤန့ၣ်နီၤ ကဘၣ်ဟးကျီဝဲသ့ၣ်မုၢ်ဃိဝၣ်နၤ အိၣ်ဘှံးအိၣ်သါတချုးဒီးယဲၢ်ဘၣ် ဟးက့ၤလၢဟံၣ်လၢဃီန့ၣ်နီၤ ဖီအီၣ်တံၢ်အီၣ်ဝဲနၤ ယံာ်ထီၣ်ယံာ်ထီၣ်ယံာ်ထီၣ်လီၤအံၤနၤ အမါန့ၣ်နီၤ ကဆံဆးဝဲအဖိလီၤနီၤ. ပှၤဖိခွါဧၢ အဝဲလဲၤကိးန့ၢ်ဖံဝိစွဲနီၣ်တဂၤနီၤ မ့ၢ်အိၣ်ပာ်လၢသးကပၤဒ်နီၤ တနၤညါဒုးသးဟုဖဲဆီးကဲထီၣ်ကယီကယီလံ. သနာ်က့ဒီးဘၣ်သ့ၣ်သ့ၣ်တနၤညါအံၤ ဖိတဂၤကအိၣ်ဖျဲၣ်အဒိးတဲတဘၣ်ဘၣ်နၤ ပှၤတဖျါဖိလီၤနၤ မ့ၢ်ဘၣ်တဲလၢအဖုၣ်န့ၣ်နီၤ ပဝဲလဲၤကိးဝဲဒၣ်ဖံဝိစွဲဖဲတဂၤဒီးယဲၢ်တဲဝဲ တၢ်ဟဲအိၣ်ဂုၤအီၤနီၤ တၢ်ဒိနီၤထံကျီနီၤ မူမူနီၢ်နီၢ်ယဲၢ်လီၤတဲဝဲ ပှၤစးထီၣ်ဖဲမုၢ်ဟါလီၤတုၤလီၤန့ၣ်နၤ ပကတဲမးနီၤ အမါန့ၣ်ဟုဖဲဆါထီၣ်လံတဲဝဲ အမါန့ၣ်ဟုဖဲဆါထီၣ်လီၤန့ၣ်နၤ တဲထီၣ်ဝဲဒၣ်မုၢ်ဂၤဝိစွဲတဂၤန့ၣ်နီၤ ဖံဝိစွဲတဂၤန့ၣ် ကဲဖံဧၢ ဘၣ်ဒီးသးကိးဖိကအိၣ်လီၤနီၤ ပှၤမၤသးဒ်သိးသးဘူၣ်သးဆူသးဖိတဲဝဲဒၣ် သးအိၣ်ဃိးအိၣ်ဃဲၤသ့လၢၤဘၣ်နီၤ သးဟုဖဲဆီးကဲဒီးသးဟုဖဲဆါရၤမးတဲဝဲ တဲထီၣ်ဝဲဒ်န့ၣ်လီၤနၤ ပှၤတဖျါဖိဖံသးပှၢ်တဲဝဲ ကဲတၢ်လံခွါဧၢ လဲၤဒိထီၣ်ထံကျီဃိန့ၢ်နမါလၢကိၢ်န့ၣ်နီၤ ကဲကဲကဲ မ့မ့ၢ်ဒ်န့ၣ်နီၤ အိၣ်ခိးဆိပာ်စၢၤတဘျီဖိနီၤ ကိးကၠိဝဲဒၣ်ဟံၣ်ခိၣ်ဟံၣ်ဃၢၤဖဲဘိးန့ၣ်နၤ အၢဖံလံ အၢဖံလံမုၢ်ပှၢ် လံတဂၤခံဂၤနီၤ ဟဲတိစၢၤမၤစၢၤကွၢ်ဖံတဘျီဖိတဲဝဲ တဖျါဖိလီၤ တၢ်မုၢ်ပှၢ်ဂၤတဂၤခံဂၤန့ၣ် ဟဲဒီးယဲၢ်လီၤနီၤ ထီၣ်ဖဲဟံၣ်ပူၤန့ၣ်နၤ တိစၢၤမၤစၢၤဝဲဖံသးပှၢ်န့ၣ်ဝဲ ကဲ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  တၢ်လံၤမုၣ်ပာ်သးမဲာ်ဆူၣ်နီၤ အဝဲမၤတဘၣ်ဘၣ်နီၤ တဖျါဖိတဘၣ်ဒီးကအိၣ်ဖျဲၣ်လီၤတဲဝဲ ဖဲပကတဲမးနီၤ တၢ်ဖိသၣ်ဖိဂၤန့ၣ်နီၤ ကအိၣ်ဖျဲၣ်ဝဲအဆၢကတီၢ်န့ၣ် တဲဝဲဒၣ်ပှၤမၤသးလါန့ၣ် ဟဲထီၣ်ဝဲဒၣ်န့ၣ်နီၤ မၤသးပကတဲမးကပီၤလီၤကွံကၠိလီၤတဲဝဲ တဖျါဖိန့ၣ်နီၤ လီၤဂာ်တၢ်ယူၢ်လါနီၤ လီၤဂာ်ဒီးတၢ်ယူၢ်လါတဲဝဲ လီၤဂာ်တၢ်ယူၢ်လါလီၤဒီး ဒ်သိးလၢခံလၢပျၢၤနီၤ ဒ်သိးမုၢ်လၢပၢ်လၢ်အိၣ်ဝဲအသိးဒုဒီး ပှၤတီထီၣ်ဝဲကျီဧါ မ့ၢ်ဝဲခးပူထီၣ်တီပျိဧါနီၤ မ့ၢ်ဝဲတီၢ်သ့ၣ်ကုာ်ဝၣ်ကုာ်ဧါတဲဘၣ်ဝဲတဲဝဲ တီၢ်မးကျိကျါကျိကျါကျိကျါနၤ ဝံၣ်ဖံသးပှၢ်ကဒါထံအီၤန့ၣ်နၤဧၢ တမ့ၢ်ဘၣ်နၤ အဝဲဒၣ်ဖိဒိၣ်မုၣ်န့ၣ် လီၤကွၢ်ဝဲလၢတၢ်ပျီဝံၤနီၤ မ့ၢ်တၢ်ယူၢ်လါအီၤဒီး တၢ်သီၣ်တၢ်သဲမးကထုးကထြီဖဲတဝီဝံၤတဲဝဲ တၢ်မုၢ်ပှၢ်န့ၣ် စံၣ်လီၤဖဲတၢ်ပျီန့ၣ်နၤ ကွၢ်ထီၣ်ကၠိတၢ်လၢမူခိၣ်န့ၣ် ဝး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 လီၤ ကွၢ်ကၠိက့ၤဃီၤတၢ်လၢလါတဘ့ၣ်န့ၣ်တဲဝဲ တၢ်ယူၢ်လါ တဲဝဲ တၢ်ယူၢ်လါလီၤန့ၣ်နၤ မၤတဘၣ်လီၤနီၤ ဖိသၣ်ဖိဂၤန့ၣ် တဲဝဲဒၣ်အိၣ်ဖျဲၣ်လီၤ တန့ၢ်ထီၣ်ထီၣ်ဒံးဘၣ်နၤ ပှၤဖံသးပှၢ်န့ၣ်နၤ ကဝဲလဲၤလိၤနီၤ ဖဲအသံအဘၣ်အသိးန့ၣ်တဲဝဲ ဆီၣ်ကဒံဆီၣ်ကဒါနီၤ ဖီၣ်ဝဲကဒံဖီၣ်ဝဲကဒါနၤ မၤကဒံမၤကဒါန့ၣ်တဲဝဲ တၢ်ယူၢ်လါပကတဲမးနီၤ ကိးဝဲဒၣ်ကပီၤတၢ်သူယူၢ်လါတဲဝဲ ကပီၤတၢ်သူတဘ့ၣ်န့ၣ် ယူၢ်လါတန့ၢ်ဘၣ်နီၤ ကပီၤတၢ်သူတဘ့ၣ်န့ၣ် တုၤလၢယူၢ်လါတန့ၢ်ဘၣ်လီၤန့ၣ် တဲဝဲဒၣ် တၢ်ဖိသၣ်ဖိဂၤန့ၣ် အိၣ်ဖျဲၣ်လီၤဝဲန့ၣ်လီၤနီၤ တၢ်ဖိသၣ်ဖိန့ၣ် အိၣ်ဖျဲၣ်လီၤန့ၣ်နီၤ မ့ၢ်ဝဲဒၣ်ပိာ်ခွါဖိ တဲဝဲတၢ်ဒိၣ်တၢ်ဂ့ၤမးနီၤ ခိၣ်သူခိၣ်လၢ်မဲာ်တူၢ်နၤဒ့ခံကိာ်ပူၤနီၤ ပှၤဒိၣ်တၢ်ဂ့ၤတပှၢ်လီၤနီၤ တဖျါဖိလီၤနီၤ မၤတဲာ်န့ၢ်ဝဲအဒ့ဒီး ဘိၣ်ထီၣ်ဝဲမူနီၢ်နီၢ်လီၤန့ၣ် တဲဝဲနီၤ ခဲန့ၣ်လီၤန့ၣ်နၤ ဖံသးပှၢ်န့ၣ်တဲနီၤ ကဲတၢ်လံၤမုၣ်ဧၢ အဝဲဒုးနဖိအိၣ်ဖျဲၣ်လံနၤ ထံၣ်ထီၣ်ဝဲအဖိန့ၣ် သူၣ်ခုသးခုဝဲဒ်န့ၣ်နၤ တဖံးယါလီၤနၤ, ဖံသးပှၢ်န့ၣ် ကိးဃီၤဝဲဒၣ် ပကတဲမးနီၤ အဝၤန့ၣ် ကဲတၢ်လံၤဝါဧၢ နအိၣ်ကွၢ်ကွၢ်နဘျးဖိ, နဖိဝဲပိာ်ခွါဖိ ဒိၣ်တၢ်ဂ့ၤမး တဲဝဲ ခဲန့ၣ်ဘျီဒီး ပကတဲမးလၢအဖုၣ်န့ၣ်နီၤ အဝဲသူၣ်ခုသးခုဒီးယ့ၤ တဲဝဲ, ဟဲကၠီၤထီၣ်ဝဲအဖိန့ၣ်နၤ, ဖံသးပှၢ်တဲကဲ မ့မ့ၢ်ဒ်ဒီးမၤတဘၣ်ဘၣ်နီၤ အိၣ်ဖျဲၣ်ဒုးလဲၤသးဘျ့ဘျ့စီလီၤ, အဝဲဒီးမၤတဘၣ်နီၤ ကူကလံၤကၤကလဲထီၣ်က့ၤနီၤ အဝဲဒီးန ကဘၣ်အိၣ်လၢမ့ၣ်အူပူၤဃၢၤနီၤ, သနာ်က့ဒီးတလိၣ်ဟးနါစုနါစိၤဘၣ်နီၤ မၤကျီတၢ်ချံၣ်ဖီၣ်ကျီထံဃူထံဃဲတဂ့ၤ ဖံသးပှၢ်တဲပျးဝဲဘၣ်ဃးလၢပှၤဟၢဘီၣ်သ့ၣ်တဖၣ်နီၤ တတီၤဘၣ်တတီၤ တဆီဘၣ်တဆီလီၤဒီး မ့ၢ်ဘၣ်တဲလၢဖုၣ်ဒီး ဖံသးပှၢ်တဲဝဲကဲ အဝဲဒီးတဲပျးသုဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဝံၤလၢာ်လံနီၤ သနာ်က့န့ၣ် ဘၣ်ဃးလၢ ဖိသၣ်ဖိတဂၤအံၤနီၤ တၢ်လံၤဖိတၢ်လိၤဖိတဂၤအံၤ နကိးဒဲးမံၤဒ်လဲၣ်နၤ, ပှၤဘၣ်ဒီးဖိတအိၣ်နီတဘျီန့ၣ် ယုၢ်လိၤယုၢ်ဃီန့ၢ်ဝဲတဘၣ်လီၤယိၣ်နၤ, ပှၤကနၣ်တၢ်ဒ်ကနၣ်တၢ်ကဒါနၤ ပှၤဖံသးပှၢ်တဲဝဲမ့ၢ် မ့မ့ၢ်ဒ်န့ၣ်နီၤ နသုခံဂၤအံၤဒုးကွၢ်လီၤဂာ် သုကိးန့ၢ်သုဖိခွါတဂၤမံၤတဘၣ်ဘၣ်, သနာ်က့န့ၣ် ဖံကယုၢ်န့ၢ်သုထံၣ်နီၤ သုဆိကမိၣ်ဆိကမးဒီးယဲလဲၣ် အလၤဖံဧၢ သနာ်က့ဒီးအါကိးအါထါနၤ တုၤလၢအကတၢၢ်ကတၢၢ်ဒ်နီၤ, နယုၢ်လိၤယုၢ်ဃီန့ၢ်ကွၢ်သးဖိခွါတဂၤအမံၤနၤဖံတဲဝဲ, မ့မ့ၢ်ဒ်န့ၣ်ဂ့ၤလံနီၤ, ဘၣ်ဃးလၢတၢ်လံၤဖိတဂၤအံၤ ဖံကကိးန့ၢ်အမံၤလၢ ဖးယုၢ်လါ, ဖးယုၢ်လါနီၤ နသုဆိကမိၣ်ဆိကမးဒီးယဲလဲၣ် ဒီမါဝၤခံဂၤန့ၣ်ဒီး တုၤလၢဖံဝဲစွဲတဂၤန့ၣ် တဲထီၣ်ဝဲဒ်န့ၣ်လီၤန့ၣ် ကနၣ်မုာ်လီၤဖံနီၤ သနာ်က့ဖးယုၢ်လါ ဖးယုၢ်လါနီၤ, တၢ်အိၣ်ဖျဲၣ်လီၤဒီးဘၣ်တၢ်ယုၢ်လီၤလီၤ လုၢ်လိၤယုၢ်ဃီန့ၢ်မံၤလၢဖးယုၢ်လါန့ၣ်လီၤ. မ့ၢ်ဘၣ်တဲလၢအဖုၣ်န့ၣ်နီၤ ပှၤတဘျီန့ၣ်ဒုးအိၣ်ဘှံးအိၣ်သါတချုးလၢၤဘၣ် အဝၤတဂၤန့ၣ်နီၤ, ဖးယုၢ်လါပၢ်န့ၣ်တဲဝဲ, မ့ၢ်ဖးယုၢ်လါမိၢ်န့ၣ် အိၣ်ဟံၣ်န့ၣ်နီၤ သနာ်က့ဒုးအီၣ်ဝဲဖိနုၢ်နီၤ အဝၤန့ၣ်နၤ လဲၤဆါတၢ်ဒိးတၢ်လၢ်ကျီဆါထီၣ်ဝဲသ့ၣ်မုၢ်ဃိဝၣ်တဲဝဲ, ဟဲက့ၤဖီဂုာ်ဒီးအမိၢ်လဲၣ်နီၤ ဒီးအမါနီၤ အဖိတၢ်န့ၣ်တဲဝဲ မၤဝဲလီၤ တနံၤဘၣ်တနံၤ တသီဘၣ်တသီနီၤ လုၢ်ဒိၣ်ထီၣ်ဝဲဖးယုၢ်လါတဂၤန့ၣ်တဲဝဲ, ပှဲၤထီၣ်ဝဲဒၣ်ယဲၢ်နံၣ်နီၤ ပှဲၤထီၣ်ဝဲဒၣ်ယဲၢ်နံၣ်လီၤန့ၣ်တဲဝဲ, တၢ်တနံၤန့ၣ် ဒ်လဲၣ်ခီလဲၣ်တဲတဘၣ်ဘၣ်နီၤ, ဖးယုၢ်လါပၢ်တဂၤန့ၣ် တဲဝဲ လဲၤထီၣ်ကျီဆါသ့ၣ်မုၢ်လၢသံၣ်ပူၤပိၢ်ဂၤပူၤန့ၣ်တဲဝဲ, တထံၣ်ဟးက့ၤလၢၤဘၣ်နီၤ တထံၣ်ဟးက့ၤလီၤလီၤ မ့ၢ်တၢ်ကဲထီၣ်သးဒ်လဲၣ် တၢ်ကဲထီၣ်သးဒ်လဲၣ်ဒုးတဲတဘၣ်ဘၣ်တဲဝဲ ခဲန့ၣ်လီၤဒီး ဖးယုၢ်လါအမိၢ်န့ၣ် နပှၤမၤသးတဲဖိသၣ်ယဲၢ်နံၣ်လီၤ တဲတၢ်သ့ထီၣ်ကယီယီလံမ့ၢ်နီၤ, ကဲကဲကဲ ပုၢ်ထီၣ်ပုၢ်ထီၣ်နီၤ ဖးယုၢ်လါမိၢ်မိၢ်ကလဲၤလၢတဝီသးပှၢ်ဟံၣ်နီၤ, ကလဲၤသံကွၢ်သံဒိးကွၢ်တဝီသးပှၢ်ဒ်နၤ, တဖျါအူလီၤလဲၤဝဲဒၣ်တဝီသးပှၢ်ဟံၣ်နီၤ လဲၤဝဲတဝီသးပှၢ်ဟံၣ်လီၤ သံကွၢ်သံဒိးလီၤဒီး တဝီသးပှၢ်တယၤတဘၣ်ထီၣ်ယိဘၣ် ဒ်သိးကဲဝဲတဝီသးပှၢ်တဂၤအသိးဒီးမၤတဘၣ်ဘၣ်နီၤ, ဖိလံၤလီၤမၢ်ဒီးဟးက့ၤလၢၤဘၣ် လီၤမၢ်ယံာ်ဒ်န့ၣ်လီၤဒီးဘၣ်ကိၢ်ဘၣ်ဂီၤယံာ်တဲဝဲ, ကဲကဲကဲ မ့မ့ၢ်ဒ်ဒီးမၤတဘၣ်နီၤ ပကလဲၤကွၢ်လၢပကတဲမးနီၤ, အဝဲဒၣ်ဖုဝ့တဂၤဟံၣ်တဘျီတဲဝဲ ခဲန့ၣ်တဝီသးပှၢ်န့ၣ်နီၤ အါကိၢ်အါထါဝဲဖဲတဝီဖျၢၣ်န့ၣ်နီၤ မ့ၢ်ဝဲဒၣ်ဖုဝံတဂၤန့ၣ်ယံာ်လီၤ တဲဝဲလဲၤကါတၢ်ခဲန့ၣ်တဲဝဲ, ဒွးကွၢ်လီၤန့ၣ်နီၤ ဖုဝံတဂၤန့ၣ် ဒ်လဲၣ်ခီလဲၣ်တဲတဘၣ်ဘၣ်, တဖျါဖိလီၤနၤ, တၢ်န့ၣ်နီၤ အဝဲကဒွးန့ၢ်ဝဲဖးယုၢ်လါပၢ်တၢ်လီၤန့ၣ်တဲဝဲ, လီၤဂာ်တၢ်သူသူတခါ, တဲဝဲတၢ်သူသူတခါန့ၣ်နီၤ လီၤဂာ်ဒ်သိးဝဲ ဖုစၢၤဝဲဝံတဂၤန့ၣ်ဝဲ တုၤလၢဖုစၢၤဝဲဝံတဂၤလီၤန့ၣ် နဝံတဂၤန့ၣ် မဲာ်ကျိထီၣ်နါကျိထီၣ်နၤ စုက့ထီၣ်ခီၣ်က့ထီၣ်တဲဝဲ, ဝံတဝီသးပှၢ်ဒီးပှၤဒူဖိတဝီတဂၤခံဂၤနီၤ ဒီးဖးယုၢ်လါဒီးအမိၢ်န့ၣ် ဖုးမးဆၢဖုးထီၣ်ယလီၤ ဆိးမးလီၢ်ခံရီနၤ, အံၤဟ့ၣ်လၢကလီၤဖုဝံ, ဖုဝံဖျီၣ်ဖုဝံနၤအံၤ, ပှၤတဖျါဖိနၤ လီၤဂာ်ဒ်သိးပှၤထီၣ်န့ၣ် နခိၣ်တပှဲပၢၤနၢ်တပှဲပၢၤနၤဖုဝံတဂၤန့ၣ်ဝဲ တဖျါဖိတဝီသးပှၢ်န့ၣ် ကိးပသူကၠိထီၣ်ပှၤဒူဖိတဝီဖိဟံၣ်ခိၣ်ဟံၣ်ဃၢၤန့ၣ်တဲဝဲ, ပှၤဒူဖိတဝီဖိသ့ၣ်လံၤသ့ၣ်ဧၢ နသုဟဲကွၢ်ကွၢ်တဘျီနၤ, တၢ်လၢဖုယုၢ်လါတဂၤ ဖုယုၢ်လါဝဲလဲၣ်နီၤ တၢ်လၢဖုဝံတဂၤဒ်လဲၣ်ခီလဲၣ်တယၤတဘၣ်မးနၤ, ပှၤနၢ်ဟူထီၣ်ဝဲဒ်န့ၣ်လီၤ တၢ်ပှၤအါကိၢ်အါထါဒိၣ်ကတၢၢ်ဒီးယ့ၢ်လီၤနီၤ, သနာ်က့န့ၣ်နီၤ တၢ်လၢဖုဝံတဂၤန့ၣ် တၢ်ကဲထီၣ်သးဒ်လဲၣ် ပှၤတသ့ၣ်ညါဘၣ်, သနာ်က့တဝီသးပှၢ်ဒီးဖးယုၢ်လါဒီးအမိၢ်န့ၣ်ထံၣ်ဝဲလီၤဒီး ပှၤဒူဖိတဝီဖိတဂၤခံဂၤန့ၣ် တၢ်သူသူတခါန့ၣ် နုာ်လီၤဖုစၢၤအလီၢ်န့ၣ်နီၤ လီၤဂာ်ဒ်သိး အကစၢ်န့ၣ် သးသမူဟးထီၣ်ဖဲန့ၣ်တဘျီဃီလီၤတဲဝဲ, တဝီသးပှၢ်န့ၣ်နီၤ တုၤလၢဖုဝံတဂၤတၢ်ကဲထီၣ်သးဒီးဒ်န့ၣ်နီၤ ထဲယၤတဘၣ်ဘၣ်နၤ ဘၣ်ကိၢ်ဘၣ်ဂီၤဒီးဖးယုၢ်လါပၢ်တကတီၤတီၤလီၤနီၤ မၤတဘၣ်ဘၣ်နၤ တဝီသးပှၢ်န့ၣ်မၢလီၤပှၤဒူဖိတဝီဖိန့ၣ်နီၤ, လီၤဂာ်ဒ်သိးဖးယုၢ်လါပၢ်လဲၤထီၣ်ဃုအီၣ်ဃးအီၣ်တၢ်ညီနုၢ်လၢသ့ၣ်ပူၤပှၢ်ပူၤ, လဲၤထီၣ်ကျီဝဲသ့ၣ်မုၢ်ဃိဝၣ်သ့ၣ်တဖၣ်န့ၣ်နီၤ လဲၤထီၣ်ဃုတနီၤ, ကဘၣ်စိာ်သီတ့ၢ်ဝဲဒၣ် ပကတဲမးနီၤဖဲ ဖုဝံတဂၤန့ၣ် ဟံၣ်န့ၣ်တနီၤန့ၣ်လီၤ. ခဲန့ၣ်နၤ ဖးယုၢ်လါဒီးအမိၢ်န့ၣ်နၤ တဝီသးပှၢ်န့ၣ်တဲထီၣ်ဝဲကဲ မ့မ့ၢ်ဒီးမၤတဘၣ်ဘၣ်နီၤ, ဖိဒိၣ်မုၣ် က့ၤအိၣ်ပာ်စၢၤလၢနဟံၣ်နဃီန့ၣ်နီၤ မၢပှၤဒူဖိတဝီသ့ၣ်တဖၣ်န့ၣ်ထီၣ်ကွၢ်ဝဲဒံး, မ့ၢ်နဝၤတဂၤအံၤဒီး လဲၤနၤလၢမုၢ်ဂီၤဂီၤလံအံၤ ဘူးထီၣ်လၢမုၢ်ဟါလီၤလံ တဟဲက့ၤဒံးတယၤတဘၣ်လဲၣ်နၤ ခဲန့ၣ်ပှၤဒူဖိတဝီန့ၣ် ကၠီထီၣ်ဒီးတဃဲၤဒီးကွၢ်ဒီးဘီသ့ၣ်တဖၣ်နီၤ လဲၤထီၣ်ဝဲလၢဖးယုၢ်လါပၢ်လဲၤထီၣ်ဃုအီၣ် ဃးအီၣ်တၢ်ကျီဝဲသ့ၣ်မုၣ်အလီၢ်န့ၣ်တဲဝဲ ဖျီလီၤတဲဝဲ ဖျီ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 နၤ ဟးကိးဝဲဖဲသံၣ်ပှၢ်ပှၢ်ပူၤန့ၣ်, မၤသးမုၣ်ဒုးဘၣ်လီၤလံမ့ၢ်နီၤ, ဒိၣ်ဖု, ဘၣ်နီၢ်နီၢ်ဒုး ဖိဒိၣ်, ဘၣ်နီၢ်နီၢ်ဒုး ဖးယံလါပၢ်နီၤ, လူၤကိးဝဲဒၣ်ဖဲသံၣ်ပှၢ်ပှၢ်ပူၤန့ၣ်နီၤ, ကျီသ့ၣ်မုၣ်လီၢ်ဒ်အီၣ်တၢ်ဒိးတၢ်လၣ်လီၢ်ဒုးထံၣ်ဝဲလီၤနီၤ, သနာ်က့မ့ၢ်ကစၢ်ဒုးလဲၤဖဲလဲၣ်လဲၤဖဲလီၤဒုးတသ့ၣ်ညါလီၤဘၣ်တဲဝဲ ဟးကိးဟးကိးဟးကိးလီၤန့ၣ်နီၤ, ပှၤလီၤဂာ်မးဒ်သိးပကတဲမးနီၤ, သၣ်ဘုလါန့ၣ်နၤ, လီၤဂာ်ယူၤဝ့ၢ်ယူၤဝီၤဖဲန့ၣ်တဲဝဲ, ယူၤဝ့ၢ်ယူၤဝီၤလီၤဂာ်ဒ်သိးတၢ်နၢဆံကယီကယီနီၤ, ခဲန့ၣ်ဘျီန့ၣ်နၤ ပှၤဒူဖိတဝီတဲဝဲကဲ မ့မ့ၢ်ဒ်ဒီးမၤတဘၣ်ဘၣ်နီၤ, ပကထိလီၤကိလၢတၢ်ယူၤသၣ်ဘုလါယူၤသီၣ်ဂၤဒ်တဲဝဲ ထိလီၤဝဲခိၣ်န့ၣ်နၤ ကယီကယီလဲၤလီၤဝဲန့ၣ်နီၤ, သနာ်က့န့ၣ်နၤ, ကွၢ်ကၠိဃီၤဝဲလၢအယံၤန့ၣ်နီၤ, ထံၣ်ဝဲတၢ်သွံၣ်ကျိၤတကျိၤတဲဝဲ, ထံၣ်ဝဲတၢ်သွံၣ်ကျိၤတကျိၤန့ၣ်နီၤ, လီၤဂာ်ဒ်သိးအိၣ်ဒီးပှၤပျ့ၤဝဲသံၣ်ဒံဝၣ်ဒ်သိးပှၤလီၤတဖိးလီၢ်န့ၣ်တဲဝဲ, တဲထီၣ်သးဘၣ်နၢ်ဘၣ်နၢ်န့ၣ်နီၤ, လဲၤဃီၤဝဲဘူးထီၣ်ဘူးထီၣ်ဘူးထီၣ်ကွၢ်ဝဲဒ်န့ၣ်နၤ, တဂၤဂၤဒီးကိာ်ပူၤအီၤ, ခံဂၤဂၤဒီးကိာ်ပူၤအီၤနီၤ ဖးယုၢ်လါပၢ်တဂၤန့ၣ်နၤ အညၣ်လီၤမၢ်လၢပျီတဲဝဲ, အမဲာ်သၣ်မတၤဘ့ၣ်အူတလဲၤသးခိၣ်တဲနါတဲမဲာ်ချံဖျိးထီၣ်တဲဝဲ, ကွၢ်ဝဲဒၣ်ဖဲတၢ်ခိၣ်တၢ်ဃၢၤဝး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 န့ၣ်နီၤ, ပှၤလီၤဂာ်ဒီးဘီသူၣ်ခီၣ်လီၤတဲဝဲ, ပှၤဘီသူၣ်ခီၣ်လီၤသူပာ်နီၤဒီးန့ၣ်, တုၤလၢပှၤဒူဖိတဝီန့ၣ်နီၤ ထံၣ်ထီၣ်ဝဲဒ်န့ၣ်လီၤန့ၣ် ပျံၤတၢ်ဖုးတၢ်နၤတဲဝဲ, တမၤဃုာ်လၢဖးယုၢ်လါပၢ်လၢၤဘၣ်နီၤ, သနာ်က့ထိလီၤခိၣ်န့ၣ်, ဟးက့ၤက့ၤဝဲလၢဒူဖိတဝီပူၤန့ၣ်လီၤ. ဟးက့ၤတုၤတဘျီဃီန့ၣ်နၤ လၢဖုဝံတဂၤဟံၣ်န့ၣ်တဲဝဲ, ခဲန့ၣ်ပှၤဒူဖိတဝီသ့ၣ်တဖၣ်နီၤ ဟးက့ၤတဲပၠးဝဲတဝီသးပှၢ်ဘၣ်ဃးလၢတၢ်ကဲထီၣ်သးဒီးဖးယုၢ်လါပၢ်န့ၣ်နီၤ, ဖးယုၢ်လါပၢ်တဂၤန့ၣ်နီၤ ကွၢ်တဘူၣ်လၢၤဘၣ် တလီၤဂာ်ပှၤကညီလၢၤဘၣ်, မဲာ်သၣ်ညါမဲာ်ချံဖျိးထီၣ်နၤဧၢ အညိးညၣ်လီၤမၢ်ပျီတဲဝဲ, ခံမံၤတမံၤန့ၣ်နီၤ မ့ၢ်ဘၣ်တဲလၢဖုၣ်န့ၣ်တဲဝဲနီၤ သနာ်က့န့ၣ် ဖးယုၢ်လါပၢ်လီၤ ကွၢ်နီၣ်ဘၣ်က့ၤဝဲလၢအဆ့ကူဆ့ကၤနီၤ ခဲန့ၣ်ဘျီန့ၣ်နၤ ပှၤလဲၤတဲကျၢၤဘၣ်က့ၤဝဲ ပကတဲမးနီၤ အဝဲဒၣ်ဖးယုၢ်လါအမိၢ်န့ၣ်, ကဲ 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 ဖိဒိၣ်မုၣ်ဧၢ အဝဲမၤတဘၣ်အီၤနီၤ ပာ်သူၣ်ပာ်သးမ့ၢ်ကျၢၤနီၤ, အဝဲဖးယုၢ်လါပၢ်ဒီးသးသမူတအိၣ်လၢၤဘၣ်နီၤ, ဟးက့ၤကၠီၤက့ၤဝဲကၠိဒုးဘၣ်နီၤ နမ့ၢ်ထံၣ်ဒုးနကွၢ်တဘူၣ်လၢၤဘၣ် ကွၢ်တဘူၣ်လၢၤဘၣ် လီၤပျံၤလီၤဖုးရၤမး တဲပၠးဝဲဘၣ်ဃးလၢတၢ်ကဲထီၣ်သးန့ၣ်နီၤ ပှၤဖးယုၢ်လါမိၢ်တဂၤတုၤလၢနၢ်ဟူထီၣ်ဒ်န့ၣ်လီၤန့ၣ်နီၤ သူၣ်တမုာ်သးတမုာ်ဘၣ် ဒီးဟီၣ်ဒီးယၢၤဒီးမဲာ်ထံမဲာ်နိနီၤ ဖးယုၢ်လါတဂၤန့ၣ် နမၤသးဖိသၣ်ယဲၢ်နံၣ်ဒုးတကျၢၤစုစ့ၣ်စုထွဲခဲလၢာ်ဒံးဘၣ်နီၤ, ဖီဟူးတံၢ်ဃာ်ဝဲဒၣ်အမိၢ်န့ၣ် နမိၢ်ဒုးဟီၣ်သါတကုာ်လဲၤလိၤနီၤ, ခဲန့ၣ်အမိၢ်န့ၣ် နီၣ်ဘၣ်လၢဝံတၢ်ကတိၤနီၤ သးဖိခွါတဂၤဒီးအစိကမီၤဆူၣ်တမ့ၢ်လီၤ, အပၢ်ဒီးတၢ်ကဲထီၣ်သးဘီသူၣ်အီၣ် ဝံတဂၤစ့ၢ်ကီးတၢ်ကဲထီၣ်သးဒီးဒ်လဲၣ်တဲတဘၣ်ဘၣ်နီၤ ကဘၣ်ပာ်တ့ၢ်ဝဲသးသမူဒီးက့ၤနီၤ ဝံတဂၤအံၤ ဖးယုၢ်လါမိၢ်န့ၣ်နီၤ ဒ်သိးကဲဝဲနီၢ်ပိာ်မုၣ်ပိာ်မၢၤတဂၤအသိးနီၤ, ကနၣ်ဝဲဖိဒီးမၤသးယဲၢ်နံၣ်အီၤလံဒီး ကဘၣ်ကွၢ်နးနးကျံၤကျံၤတအိၣ်လၢၤဘၣ်နီၤ, သးအူဆံးသးဆံး သူၣ်ဘၣ်ဖှီၣ်သးဘၣ်ဖှီၣ်နီၤ မဲာ်ဒဲးမဲာ်ထံမဲာ်နိနာ်က့ၤသ့ၣ်န့ၣ် ကဘၣ်ပာ်ဆူၣ်က့ၤအသးလီၤ တဲဝဲ ခဲန့ၣ်ဘျီန့ၣ် တုၤလၢပှၤမၤဂ့ၤမၤဝါက့ၤဝဲနီၤ ပကတဲမးဖုဝံဒီးဖးယုၢ်လါ ပကတဲမးပၢ်န့ၣ်တဘျီဃီလီၤန့ၣ်, ပှၤမၤဂ့ၤမၤဝါက့ၤဝဲနီၤ ပကတဲမးဒ်သိးမိၢ်လုၢ်ပၢ်လၢ်အသိးလၢခံလၢပျၢၤသ့ၣ်တဖၣ်န့ၣ်တဲဝဲ ဖးယုၢ်လါန့ၣ်နီၤ ကဘၣ်အိၣ်လီၤတဲာ်တ့ၢ်က့ၤဝဲဒီးအမိၢ်လီၤနီၤ အမိၢ်န့ၣ်ကဘၣ်ဟးတူၢ်ငါအီၣ်ဝဲနီၤ ပှၤဘုပှၤဟုတဲဝဲ မၤဝဲတနံၣ်ဘၣ်တနံၣ် တနံၣ်ဘၣ်တနံၣ်န့ၣ်နီၤ ဖးယုၢ်လါတဂၤန့ၣ် ပှဲၤထီၣ်ဝဲဒၣ်18 နံၣ်တဲဝဲ ပှဲၤထီၣ်ဝဲ18 နံၣ်နၤ ပှၤဖးယုၢ်လါန့ၣ် အိၣ်ဖဲတဝီပူၤန့ၣ်နီၤ ပှၤပတြီၤဒ်လဲၣ်တဲဝဲ ဒိၣ်ပိာ်ခွါန့ၣ်နၤ ပှၤတကွၢ်ဒုတမ့ၢ်လၢပှၤတၢ်အိၣ်တၢ်ယၢၤဝဲနီၤ ပှၤဒိၣ်ထီၣ်လၢပှၤပၢ်တအိၣ်ဘၣ်ဒ်န့ၣ်နၤ ပှၤဘၣ်ဒုဘၣ်ဒ့နၤတဲဝဲ ဒီးဖံးဒီးယၣ်ဒီးခိၣ်သူခိၣ်လၢ်ဖးထီတဲဝဲ ခဲန့ၣ်ဘျီန့ၣ်နီၤ အဝဲမၤဝဲတၢ်မၤမတၤလဲၣ်နီၤ အမိၢ်န့ၣ်သးပှၢ်လံ ဒုးအိၣ်ဘှံးဝဲအမိၢ်တဲဝဲ ကွၢ်လဲၤန့ၢ်ဝဲပှၤကျီၢ်နီၤ ကွၢ်လဲၤဝဲပှၤမဲာ်တဲးလဲးနီၤ ကိးငါန့ၢ်ဝဲပှၤဘုပှၤဟုနီၤ ဟးတူၢ်ဆါသးတနံၣ်တနံၣ်ဒ်န့ၣ်လီၤတဲဝဲ ယံာ်ထီၣ်ယံာ်ထီၣ်နၤ ပှၤတၢ်တနံၣ်နီၤ ပှၤမၤသးလၢပကတဲမးတၢ်စူၤလီၤသီတဲဝဲ တၢ်စူၤလီၤသီလီၤန့ၣ်နီၤ အကစၢ်န့ၣ်နၤ အဲၣ်ဒိးဟးဃုဂီၢ်ဝဲအမိၢ်ဘီၣ်သဲးတၢ်ဒိးတၢ်လၣ်လၢသံၣ်ဘိပှၢ်ပူၤသဲးနီၤ ခဲန့ၣ်နၤ အမိၢ်န့ၣ်တဲထီၣ်ဝဲက့ၤ ဖိခွါဧၢ မၤကွၢ်မၤကွၢ်နီၤ တၢ်လီၢ်တၢ်ကျဲဖဲနပၢ်သံတ့ၢ်ဝဲအလီၢ်သံၣ်ဘိပှၢ်ပူၤ တၢ်လီၢ်တကဝီၤန့ၣ် တလိၣ်လဲၤယီၢ်လီၤဘၣ် အိၣ်ကြီဒီးဘီသိၣ်တၢ်ကဝဲၤနီၤ တၢ်လၢမၤသံပှၤကညီသးသမူသ့ဧါဒီးတဲတဘၣ်ဘၣ် နပၢ်န့ၣ်သံတ့ၢ်တၢ်လီၢ်ဖဲန့ၣ်လီၤနီၤ ဖးယုၢ်လါန့ၣ်နီၤ ပျံၤတၢ်ဖုးတၢ်တသ့ဘၣ်နီၤ သနာ်က့န့ၣ်နၤ လၢအကစၢ်သူၣ်ကံၢ်သးလဲအိၣ်န့ၣ် ဆူၣ်တီလီၤသးက့ၤတဲဝဲ မၤကွၢ်တဘျီဖိဝဲ သနာ်က့န့ၣ်နၤ ဘၣ်ဃးလၢ ဘီသူၣ်ဧါ တၢ်ကဝဲၤဧါ တဲတဘၣ်ဘၣ်နီၤ, တမ့ၢ်လၢတၢ်လီၤသးယိၣ်ဘၣ် မဲာ်တူဒီးကဘၣ်မၤလီၤ, မ့ၢ်တမၤအီၤဒီးကအီၣ်ဝဲဒီးကမၤသံဝဲလီၤယိၣ်လီၤတဝဲ. ခဲန့ၣ်တဲမုာ်ဝဲအမိၢ်သးန့ၣ်နီၤ, တဘၣ်နီတမံၤဘၣ်မိၢ်, သနာ်က့သးကလဲၤထီၣ်ဒုးသးကလဲၤထီၣ်လၢ ကျဲလံတဘိနီၤ, ကျဲလၢသးပၢ်သံလီၢ်ကျဲတဘိန့ၣ် တထံၣ်ပှၤဒူဖိတဝီလ့ၣ်လူၤကြီလၢၤဘၣ်တဝဲ. ဖးယုၢ်လၢ်န့ၣ်နီၤ ပှၤကဲန့ၣ်နၤ အဝဲထီၣ်ဝဲဒီးသံၣ်ဘိပှၢ်ဂၤပူၤနီၤ, တဘၣ်လိာ်သးလၢအပၢ်သံဒီးန့ၣ်ဘၣ်နီၤ, ဘၣ်မနုၤအဃိလဲၣ် တၢ်အမိၢ်န့ၣ်ကွၢ်ဟုၣ်အီၤမးမးလီၤနီၤ, အမိၢ်န့ၣ်ဘၣ်ယိၣ်လၢကလဲၤထီၣ်ဖဲန့ၣ်, ဖိဒီးအိၣ်တဂၤဒီးယ့ၢ်လီၤနီၤ, ပိာ်ခွါဖိဒိၣ်ထီၣ်သီသီဒီးယ့ၢ်လီၤနၤ. ဖးယုၢ်လၢ်န့ၣ်ထီၣ်ဃုအီၣ်ဝဲသံၣ်ဘိပှၢ်ဂၤပူၤတၢ်ဒိးတၢ်လၣ်နီၤ, ဟးဘီအီၣ်ဝဲဘီၣ်နီၤ, ဟးဒံအီၣ်ဝဲတၢ်ဒိးတၢ်လၣ်ဒ်သိးတၢ်စူၤခါဆၢကတီၢ်မ့ၢ်ထီၣ်အါမးနီၤ. ဖးယုၢ်လၢ်န့ၣ်နၤ ထီၣ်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 ဖဲပှၢ်ပူၤန့ၣ်နီၤ, မ့ၢ်ဘၣ်တဲလၢဖုၣ်န့ၣ်နီၤ ဖးယုၢ်လၢ်န့ၣ်နၤ, လီၤဂာ်ဒ်သိးပကတဲမးနီၤ တၢ်ဝၢ်ဘၣ်မဲာ်သး တၢ်ကပီၤထီၣ်မျးတဝဲ, တၢ်ကပီၤထီၣ်ဝဲမျးကလၤလီၤန့ၣ်နၤ တၢ်ဒိးတၢ်လၣ်ဒုးပှဲၤဒုးတပှဲၤဝၢ်ဒံးဝဲနၤ, တၢ်ကပီၤထီၣ်ဝဲမျးတဂၤန့ၣ်နီၤ ကွၢ်လီၤဂာ်ဝဲလၢလ့ခီၣ်ထံးန့ၣ်တဝဲ, လီၤဂာ်ကပီၤပံလ့လ့ ပံလ့လ့နၤ အ့ဟ့ၣ် ပှၤအိၣ်ဖဲန့ၣ်တဂၤဝဲဒီး တၢ်တီၤလီၤဂာ်ပှၤဒူဖိတဝီဖိဆ့ၣ်ဂၤဒုးဃုအီၣ်ဃုအီၣ်တၢ်ဒုးဘၣ်ဒီးက့ၤလီၤလၢာ်လံ. ကလဲၤထီၣ်ကွၢ်ကွၢ်တဘျီဘှဲနီၤ ဖးယုၢ်လၢ်န့ၣ်ထီၣ်လီၤဝဲ. ဖးယုၢ်လၢ်န့ၣ်ထီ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 ၣ်နၤ လဲၤထီၣ်တုၤလၢတၢ်လီၢ်တီၤလီၤကွၢ်ဝဲန့ၣ်တဝဲ. လီၤကမၢကမၣ်မးနီၤယ့ၢ်လီၤနီၤ ခံမံၤတမံၤန့ၣ်နီၤ တထံၣ်ဝဲဝဲနီတဘျီဘၣ်တဝဲ. ထံၣ်ဝဲမတၤလဲၣ်န့ၣ်နီၤ ထံၣ်ဝဲလၢဖုအ့ၣ်သ့ၣ်သးပှၢ်တပၤ ဘ့ၣ်သွံးကူသွံးလၢာ်လံတဝဲ. ကူတၢ်ကၤတၢ်ဒ်သိးဘီသိၣ်ဘ့ၣ်တဝဲ. ဖျီၣ်ထီၣ်ခိၣ်သၣ်ဃံန့ၣ် အခိၣ်ဖျီၣ်လၢာ်န့ၣ် မ့ၢ်ဝဲဘီသိၣ်ဘ့ၣ်နီၤ ဆးဝဲမူးမူးနီၢ်နီၢ်တဝဲ. ဆ့ၣ်နီၤဝၤကံၣ်လီၤန့ၣ်နၤ ခါဆူၣ်လီၤကဲဝဲန့ၣ် ဖးထီတဝဲ. ခါဆူၣ်န့ၣ်နၤ ပှၤထီန့ၢ်ခိၣ်သၣ်ဃံဆူၣ်ဒ့တဝဲ. ပှၤလီၤဂာ်ဝဲတထံၣ်ဝဲဖးယုၢ်လၢ်ဘၣ်နီၤ. အဝဲဘံၣ်လီၤမဲာ်န့ၣ်နီၤ လီၤဂာ်ဝဲတကၠီထီၣ်မဲာ်ဘၣ်နာ်က့သ့ၣ်န့ၣ်တဝဲ အဝဲထံၣ်ဝဲဖးယုၢ်လၢ်လီၤ. ဒီးဖျီၣ်ဖုလံၤဖးယုၢ်လၢ် နဟဲတုၤလၢတၢ်လီၢ်တၢ်ကျဲတီၤယံၤမုၢ်နၤဖုတဲ. ဝ့ၢ်ဖးယုၢ်လၢ်န့ၣ် ဖုးမၤဆၢဖုးဒီးယ့ၢ်လီၤနၤ. ဘၣ်ဒီးသးမိၢ်တဲပျးသးဂုာ်ဖုအ့ၣ်သ့ၣ် ဖုအ့ၣ်သ့ၣ်နီၤ. အိၣ်လၢသံဒိၣ်ပှၢ်ဒိၣ်ပူၤနီၤ အိၣ်လၢတၢ်လီၢ်တၢ်ကျဲလၢပှၤလဲၤတတုၤက့ၤတုၤဘၣ်. ဖုအ့ၣ်သ့ၣ်တဖၣ်အံၤနီၤ အိၣ်ဝဲတၢ်လီၢ်ဒုးဒီးတဝီဒုးဘၣ်ဒီးဟဲဒီးက့ၤဒုးဘၣ်တနံၤမုၢ်နီၤယ့ၢ်လီၤမုၢ်. ခဲန့ၣ်နၤ ဖုအ့ၣ်သ့ၣ်တဖၣ်န့ၣ် တဲထီၣ်ဒ်န့ၣ်လီၤနၤ ပှၤအဝဲသ့ၣ်ညါလၢဖုအ့ၣ်သ့ၣ်နီၤ မ့ၢ်ဝဲမၤတၢ်ဂ့ၤတၢ်ဝါဒ်န့ၣ်လီၤဒီး အဝဲလဲၤချံးလီၤခီၣ်ဒီးဘါထီၣ်ဝဲဖုအ့ၣ်သ့ၣ်တဖၣ်န့ၣ်လီၤ. ဘါထီၣ်ဝဲဖုအ့ၣ်သ့ၣ်တဖၣ်လီၤန့ၣ်နီၤ ဖုအ့ၣ်သ့ၣ်န့ၣ် ကၠီထီၣ်ဝဲအမဲာ်ကယီကယီကယီနီၤ. ကဲ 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 ဖုလံၤနီၤ ဒ်သိးယဆၢမုၢ်လၢ်တၢ်တိာ်ပာ်အသိးဒုး ဘၣ်သ့ၣ်တနံၤညါယထံၣ်နၤလံနီၤ. အဝဲအံၤဒုးဘၣ်သ့ၣ်သ့ၣ်နၤန့ၣ် ဘၣ်ဃးလၢသးတၢ်သံတၢ်ဘၣ် ဘၣ်ဃးလၢတၢ်အိၣ်ဒီးသးသ့ၣ်တဖၣ်အံၤနီၤ သးကဘၣ်ဟ့ၣ်နၤခဲလၢာ်လီၤ. ဘၣ်မနုၤအဃိလဲၣ်နီၤ သးဝဲအံၤန့ၣ် သးအိၣ်ဝဲတၢ်လီၢ်တၢ်ကျဲတတီၤအံၤလီၤ. သနာ်က့န့ၣ် သးကဟ့ၣ်နၤဒီးတၢ်သံတၢ်ဘၣ်လၢသးကမၤလိနၤသ့ၣ်တဖၣ်အံၤ သးဆၢမုၢ်လၢ်ဒုးတုၤလံနီၤ. ဆၢမုၢ်လၢ်တုၤဒီးဒ်လဲၣ်ဒီး ဖုအ့ၣ်သ့ၣ် သးတသ့ၣ်ညါတၢ်ခိတၢ်ခံနီတမံၤနၤဖုတဲဝဲ. နမိၢ်တဲပျးနၤယၤ နၤလၢညါနီၤ ဖဲနလဲၤဒွးသးဒီးဝံန့ၣ်, ဝံန့ၣ်ဒွးနၤတတီၤဘၣ်တတီၤန့ၣ်နီၤ မ့ၢ်နမိၢ်နပၢ်တဲပျးနၤယၤနၤ. သးပၢ်ဒုးတအိၣ်လၢၤဘၣ်နၤဖုတဲဝဲ, အိၣ်က့ၤလၢသးမိၢ်တဂၤလီၤ. သးမိၢ်တဲပျးသးမ့ၢ်ဖု အဝဲဒၣ်ဖုဝံတဂၤန့ၣ် ဒွးသးန့ၣ်တဲဝဲ. တၢ်ဆၢကတီၢ်တုၤအိၣ်နၤလံနီၤ သနာ်က့န့ၣ် အဝဲအံၤနီၤ သနာ်က့န့ၣ် က့ၤလၢနဟံၣ်န့ၣ်နီၤ, သးကလဲၤအိၣ်သကိးနၤလၢတၢ်မံမီၢ်ပူၤလီၤနီၤ, သးကမၤလိနၤဘၣ်ဃးလၢတၢ်သံတၢ်ဘၣ်တၢ်အူတၢ်ပီ, ပကတဲမးနီၤ တၢ်စိတၢ်ကမီၤလၢအိၣ်ဒီးသးသ့ၣ်တဖၣ်အံၤနီၤ သးကဟ့ၣ်လီၤနၤခဲလၢာ်လီၤနီၤ. ဖုအ့ၣ်သ့ၣ်တဲထီၣ်အီၤဒ်န့ၣ်လီၤနၤ. အဝဲကနၣ်တၢ်ယၢ်ခီ ယၢ်ခီ ယၢ်ခီနီၤ အဝဲထိၣ်သတြီၤဝဲဒၣ်ဒီး အဝဲအိၣ်ဖျဲၣ်လီၤတချုးအိၣ်ဖျဲၣ်လီၤအမိၢ်ဒွးအီၤန့ၣ်နီၤ တီၤဘၣ်တီၤဒုးဘၣ်ဒီး အၢယၤ ဖုတဲဝဲဒၣ် သနာ်က့ဒီးနမ့ၢ်သူၣ်အိၣ်သးအိၣ်ယၤဒုးတဘၣ်နီတမံၤဘၣ်, သနာ်က့ဒီးလဲၤမၤလိယၤလၢတၢ်မံမီၢ်ပူၤနာ်က့သ့ၣ်သ့လီၤ, တၢ်တမံမီၢ်ပူၤနာ်က့သ့ၣ်သ့လီၤနီၤ. သးဝဲသးတမံဒ်သိးပှၤမုၢ်ဆ့ၣ်မုၢ်ဂီၤသိးသုလၢၤဘၣ်နီၤ, သးကဘၣ်လဲၤလၢတၢ်မံမီၢ်ပူၤလီၤ, သနာ်က့နထံၣ်ယၤ, နမ့ၢ်ဟဲဒီးနကိးဒုးနထံၣ်ယၤဘၣ်နီၤ, နဟဲတဂၤန့ၣ်နထံၣ်ယၤလီၤ. အဝဲနမၤတဘၣ်ဘၣ်နီၤ, မုၢ်ဘၣ်လါဘၣ်လံနီၤ, က့ၤလီၤကျဲလိၤလိၤန့ၣ်, သနာ်က့န့ၣ်နီၤ နက့ၤကတုၤချ့လီၤ, နမ့ၢ်က့ၤကျဲလၢနဟဲတဘိအံၤန့ၣ် တတုၤချ့ဘၣ်. အဝဲန့ၣ်နီၤ က့ၤမံတနၤညါအံၤနီၤ, သနာ်က့န့ၣ်မံအီၤမုာ်မုာ်အီၤ သးကလဲၤအိၣ်သကိးနၤ. ခဲန့ၣ်ဘျီန့ၣ်နီၤ တၢ်လၢဖးယုၢ်လါတဂၤန့ၣ်နီၤ တၢ်လီၤကမၢကမၣ်ဘၣ်လီၤယံၤနၤ, မၤတဘၣ်ဘၣ်, ဘၣ်လီၤဝဲဖုအ့ၣ်သ့ၣ်သၢထံၣ်လီၤက့ၤလီၤတဝဲ. က့ၤလီၤန့ၣ်နၤ ကနၣ်ဝဲဖုအ့ၣ်သ့ၣ်ကလုၢ်လီၤနီၤ တက့ၤဝဲလၢပကတဲမးနီၤ ဟဲဝဲကျဲလိၤလိၤတဘိန့ၣ်လၢၤဘၣ်တဝဲ, က့ၤဒၣ်ကျဲလၢအက့ၣ်တဘိတဝဲ. က့ၤဝဲဒၣ်လၢကျဲက့ၣ်တဘိန့ၣ်နီၤ လီၤဂာ်တပျၢ်မဲာ်တီၢ်ပူၤန့ၣ်နီၤ က့ၤဘၣ်ဝဲန့ၣ်ဘၣ်ဒၣ်ဘၣ်ယၤ တမ့ၢ်အယံၤထဲန့ၣ်တၢၤဘၣ်နီၤ, လၢဝဲဟဲတပၤ ဝဲမ့ၢ်ဘၣ်က့ၤကဒါဒုးဘၣ်သ့ၣ်ကယံၤတစဲးဖိတဝဲ, တဖျဲဝဲန့ၣ် ဖျါဝဲဒၣ်လၢတဝီကတီၢ်တအံၤတဝဲ, ဒီးတၢ်ခါထံၣ်ယၤတဘၣ်လဲၣ်နီၤ, ကွၢ်ကၠိဃီၤဝဲန့ၣ်နီၤ လၢအဝဲလဲၤဃုအီၣ်တၢ်န့ၣ် ကဘၣ်လဲၤဖးအံၤညါ, အဝဲဟဲက့ၤဒီးတၢ်တုၤချ့တခါတယၤတဘၣ်လဲၣ်နၤ, အဝဲကွၢ်ကိၢ်ကွၢ်နၢ်နၤ တၢ်လီၤကမၢကမၣ်ဝဲဖဲန့ၣ်လံတဲဝဲ တဟါညါဒုးအီၣ်မ့ၤအီထံမ့ၢ်ဝံၤဒုးဘၣ်သ့ၣ်သ့ၣ်ဒီးကမံဆိဆိလီၤနီၤ, ဘၣ်သ့ၣ်သ့ၣ်ဖုအံၤသ့ၣ်တဖၣ်န့ၣ် ကဲအိၣ်တကိးယၤဒီးတဲတဘၣ်မးနၤ, အကစၢ်န့ၣ်နီၤ က့ၤဝဲလၢအဟံၣ်န့ၣ်လီၤနီၤ, ကဲန့ၣ်နၤ အမိၢ်န့ၣ်ကွၢ်လီၤဒီး ကဲလီၤဖိခွါ ဟဲက့ၤတုၤလံမးနၤ, ဟဲက့ၤတုၤလံမိၢ် တနံၤညါဒုးန့ၢ်အီၣ်တၢ်ဒိးတၢ်လၣ်နီၤ ဘီၣ်မူဒါဒီဒူၣ်လီၤတဲဝဲ, က့ၤဖီအီၣ်ဝဲတၢ်ကပီၤနီၤ ချီအီၣ်ဝဲတၢ်ဒိးတၢ်လၣ်အီၣ်ဝဲဒ်န့ၣ်လီၤ ဒီဖိမိၢ်ခံဂၤန့ၣ်ဝဲ, အီၣ်မ့ၤအီထံမတၤဝံၤန့ၣ်နၤ တဲထီၣ်ဝဲအမိၢ်လီၤယ့တဲဝဲ အမိၢ်ဧၢ တဲဝဲဒၣ် သးကမံဆိဆိလီၤနီၤ တနၤညါသးဘူၣ်သးမံဆိမးတဲဝဲ, တနၤညါအံၤဒီး မုၢ်ဟါလီၤခဲအံၤဒီး နကမံလီၤယဲလဲၣ်, သးလဲၤလၢသံၣ်ပူၤပှၢ်ပူၤဆါကမိၢ်ဧၢ တဲဝဲ သးထံၣ်ဝဲဖုအံၤသ့ၣ်တဖၣ်, ဖုအံၤသ့ၣ်တဖၣ်န့ၣ်နၤ တဲဝဲကဲအိၣ်တကိးသးလၢတၢ်မံမီၢ်ပူၤတဲဝဲ ပှၢ်မိၢ်န့ၣ်ကွၢ်ဃီၤယၢ်ကီ ယၢ်ကီ ယၢ်ကီနၤ, ဖုအံၤသ့ၣ်န့ၣ်လဲၤထံၣ်ဒီးဖုအံၤသ့ၣ်ဖဲလဲၣ်, ဒီးလဲၤထံၣ်ဝဲဒၣ်ဖဲလံဖိဖျၢၣ်န့ၣ် လဲၤဃုအီၣ်တၢ်ဒိးတၢ်လၣ်ဘီၣ်မ့ၢ်တဲဝဲ သးတိၢ်နီၣ်ဝဲဖဲန့ၣ်တဲဝဲ, ဒီးတၢ်လီၢ်တၢ်ကျဲဒီးန့ၣ် ပှၤဒူဖိတဝီလဲၤကျီသ့ၣ်ကျီဝၣ်ဃုအီၣ်တၢ်ဒိးတၢ်လၣ်လဲၤတုၤကျၢၤလီၤ ပှၤတထံၣ်တၢ်နီတမံၤဒီး နလဲၤထံၣ်ဒီးလၢဖုအံၤသ့ၣ်ဒီးထံၣ်ယၤတဘၣ်လဲၣ်ဖိခွါ တဲဟးတဲပိၢ်တၢ်တဂ့ၤ မိၢ်သးကမံလီၤတဲဝဲ, အမိၢ်နမၤတဘၣ်လီၤယ့ၢ်ဘၣ်နီၤ ဒ်သိးအဖိခွါအိၣ်တဂၤလီၤ နဝဲဖိခွါဒီးယ့ၢ်လီၤတဲဝဲ, ခံနံၤဘျီန့ၣ်ဒီး ဖးယံာ်လၢန့ၣ်က့ၤတီၢ်လီၤဖဲသၣ်လၣ်ပူၤန့ၣ်ဒီး ပာ်ထီၣ်စုလၢမဲာ်တူၢ်ခိၣ်န့ၣ်နီၤ ဃၣ်သးယၢ်ကီ ယၢ်ကီ ယၢ်ကီနီၤ, တဖျဲဝဲတၢ်စူၤလီၤဝဲပြဲ ပြဲပြဲပြဲလီၤန့ၣ်နီၤ ပှၤတဖျဲဝဲနၤ မံကမၣ်လီၤယ့ၢ်လီၤတဲဝဲ မံကမၣ်လီၤလီၤန့ၣ်နီၤ ပှဲၤနၣ်ရံၣ်ပှဲၤနၣ်ဖီလဲၣ်တဲတဘၣ်ဘၣ်နီၤ ပှၤလၢတၢ်မံမီၢ်ပူၤန့ၣ် တကၠိဖုသ့ၣ်တဖၣ်န့ၣ် ပၢထီၣ်လံ လၢဟံၣ်ခီၣ်ထံးတဲဝဲ, ဖုလံ ဖုလံနီၤ, ဝံၣ်နီၣ်ထီၣ်သးယံာ်လီၤတဲဝဲ နီၣ်လီၤဝဲကဲထၢၣ်ဝဲနၤ, ကွၢ်လီၤဒ်ဘၣ်လၢဖုသ့ၣ်တဖၣ်န့ၣ် ဖုန့ၣ်ဟဲတုၤလံမ့ၢ်, ဖုတဲနၤ ဖုကဲတကိးနၤတနၤ, ကဲကဲကဲ ထုးလီၤနဃီ ထုးလီၤနဃီတဲဝဲ, ပှၤလၢခံလၢပျၢၤန့ၣ်နီၤ အဝဲသ့ၣ်မံန့ၣ်ထုးထီၣ်အံၤဃီလီၤနီၤ ဘၣ်ယိၣ်လၢတၢ်ဖိတၢ်လံၤဘီၣ်သိၣ်တၢ်ကဝဲၤ, ဟဲလီၤတဝီပူၤ တၢ်ဖိတၢ်လံၤအၢသီဖဲန့ၣ် အိၣ်အါထီၣ်ယံာ်နီၤ ကၠိဖဲန့ၣ်တဲဝဲ ခဲန့ၣ်ဒီး ဖးယံာ်လၢန့ၣ် ပာ်လီၤဝဲဒၣ်စဲးလီၤန့ၢ်ဝဲဖုသ့ၣ်ဃီန့ၣ် ဖုသ့ၣ်လဲၤထီၣ်တုၤဖဲဟံၣ်ပူၤန့ၣ်နီၤ ဆ့ၣ်နီၤဃဲနီၤ, ဖုအံၤသ့ၣ်န့ၣ်ထုးထီၣ်လၢအထၢၣ်ဘီသိၣ်ဘ့ၣ်အပူၤန့ၣ်တဲဝဲ, အိၣ်ဒီးပနဲဖးဒိၣ်တဘိတဲဝဲ, ပနဲတဘိန့ၣ်နၤ အိၣ်မးသူကကြ့ၢ်မးလီၤယံာ်လီၤတဲဝဲ, ဒ်သိးတၢ်တဲဝဲန့ၣ်နီၤ ပနဲတဘိန့ၣ် ကအိၣ်တပျၢ်ဒ်န့ၣ်တဲဝဲ, ခဲန့ၣ်ဖုသ့ၣ်တဖၣ်န့ၣ် တဲထီၣ်ဝဲဒ်လဲၣ်အံၤ ပနဲတဘိမ့ၢ်လၢာ်န့ၣ် တၢ်သ့တၢ်ဘၣ်လၢအိၣ်ဒီးသးသ့ၣ်တဖၣ်အံၤ, သးဟ့ၣ်နီၤလီၤခီလီၤနၤန့ၣ်နီၤ ကဝံၤဝဲကတဲာ်ဝဲလီၤဖုလံ က့ၤရိးထီၣ်ပိာ်ဖုခံနီၤ တနံၤန့ၣ်တဖျၢၣ်လီၤ, တိၢ်နီၣ်ဃာ်တုၤလၢနခိၣ်နူာ်န့ၣ်နီၤ သနာ်က့န့ၣ် သးပ့ၤနီၣ်တဂ့ၤ, ဘၣ်ဃးလၢလါဒိလါထီနီၤ ဘၣ်ဃးလၢပကတဲမးနီၤ လါသံလါပှဲၤမ့ၢ်ဂ့ၤ, ရိးတမူကီၢ်မးမးလီၤနီၤ ကဲမၤပိာ်ဖုခံအီၤတဲဝဲ, အမိၢ်န့ၣ်တနီၣ်သးဘၣ်နီၤ, ခဲန့ၣ်ကွၢ်ဃီၤဝဲလၢအမိၢ်တဘျးဘျးအံၤနီၤ ဘၣ်ယိၣ်လၢအမိၢ်န့ၣ်ကနီၣ်သးနီၤ အမိၢ်န့ၣ်တနီၣ်သးဘၣ်တဲဝဲ, ခဲန့ၣ်ဖုသ့ၣ်တဲဝဲကဲပကစးထီၣ်လီၤနီၤ ပှၤရိးလီၤတဲဝဲ ဖုသ့ၣ်န့ၣ်နၤ မၤလိအီၤလီၤ, မၤလိ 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 မၤလိနၤ ပှၤတဖျၢၣ်န့ၣ်နၤတမီၢ်ဘၣ်တဲဝဲ, ပနဲန့ၣ်လီၤဝဲစဲးဖိလီၤနီၤ, ဖုသ့ၣ်န့ၣ်တဲဝဲကဲဖုလံဧၢ အဝဲဝံၤလံနီၤ ဖုကက့ၤလီၤတဲဝဲ, ဖုသ့ၣ်န့ၣ်က့ၤလီၤတဲဝဲ ဖးယုၢ်လါန့ၣ်နၤ ပှၤတဖျၢၣ်ဖိနၢ်ဟူထီၣ်လၢအမိၢ်ကိးနီၤ, ဖိခွါ, ဖိခွါ ဂ့ၤဒၢဂ့ၤဒၢမိၢ်တဲ မုၢ်ဝါထီၣ်လံနၤ, အဝဲနီၣ်ထီၣ်သးန့ၣ်နၤ ဖးယုၢ်လါန့ၣ် ဖးယုၢ်လါန့ၣ်နီၣ်သးလီၤန့ၣ်နီၤ ကွၢ်ဒ်အမုၢ်ဝါထီၣ်လံနီၤ, ပှၤလဲၤလၢသံလဲၤထီၣ်ဃုကၠီၤထီၣ်ကုကၠီၤထီၣ်ဃဲၤကၠီၤထီၣ်ကွၢ်ဖျိးလံတဲဝဲ, အမိၢ်န့ၣ်ဖီမ့ၤမံလံနီၤ ဖးယုၢ်လါတဂၤမံနီၣ်သးခဲလီၤတဲဝဲ သနာ်က့န့ၣ်နၤ အဝဲဆ့ၣ်နီၤဆိကမိၣ်တၢ်ကယီကယီနီၤ ကနၣ်ထံတၢ်တပာ်အံၤမးနီၤ အမိၢ်န့ၣ်တဲနီၤဒီး ဘၣ်မံၤမံၤဒီးဖိခွါဒၣ်အံၤ တၢ်ဘၣ်နၤတမုာ်အဟီ တၢ်ဘၣ်ယၤဒုးမုာ်မိၢ် မနၤကနၤလီၤဂာ်ဖုအံၤသ့ၣ်တဖၣ်ဟဲအိၣ်တကိးယၤတဲဝဲ, ဒီးဖုအဲၣ်ဒိးဟဲကိးနီၤဖဲလဲၣ်နၤ မိၢ်တထံၣ်မုာ်တၢ်နီတမံၤမုၢ် မိၢ်ဂဲၤထၢၣ်မုာ်တဝီခံဝီညါတဲဝဲ ခဲန့ၣ်နီၤ အဝဲကနၣ်က့ၤတၢ်လီၤအၢ တမ့ၢ်နီၢ်ကီၢ်ဧဲနၤ လၢဃၢၤဝဲတၢ်မံမီၢ်ဧဲတၢ်ဂၤအံၤ, ဖုအံၤသ့ၣ်တဖၣ်ဟဲအိၣ်တကိးတၢ်မံမီၢ်ဟူနီၤ, မၤဝဲဒ်န့ၣ်လီၤနီၤ တနၤဘၣ်တနၤ တနၤဘၣ်တနၤနီၤ, ပှၤဖးယုၢ်လါန့ၣ် မၤလိဝဲတၢ်အူတၢ်ပီမ့ၢ်ဘၣ်တဲလၢဖုန့ၣ်နီၤ, ဘူးထီၣ်လၢပှၤမၤဘုမၤဟုဝံၤနီၤ တၢ်ယီၤလီၤသီလီၤန့ၣ်တဲဝဲ ပနဲတဘိန့ၣ်လၢာ်ဝဲန့ၣ်လီၤနီၤ ပနဲတဘိန့ၣ်လၢာ်လီၤန့ၣ်တဲဝဲ, သနာ်က့ဖုအံၤသ့ၣ်န့ၣ်နီၤ ပာ်တ့ၢ်နီၤဒီးထၢၣ်တၢ်ဘံၣ်တဖျၢၣ် ဖုအံၤသ့ၣ်တဲအီၤဒ်လဲၣ်နီၤ လဲၤထီၣ်ဖဲတဝီခိၣ်ထီၣ်တက့ၢ်န့ၣ်နီၤ အိၣ်ဒီးသ့ၣ်ခိၣ်ဆၢတဖျၢၣ်, ဖဲသ့ၣ်ခိၣ်ဆၢတဖျၢၣ်န့ၣ်နီၤ အိၣ်ဒီးကိးတဆူနီၤ နကွၢ်လီၤဖဲန့ၣ် ကအိၣ်ဒီးထၢၣ်တဖျၢၣ်, ထၢၣ်တဖျၢၣ်န့ၣ် ကအိၣ်ဒီးထံပူတဖျၢၣ်အီၤဖုလံ, တၢ်လၢထံပူတဖျၢၣ်န့ၣ်နီၤ ဘၣ်ဃးလၢတၢ်တဂ့ၤတဝီန့ၣ် တနုာ်အီၤန့ၢ်ခဲလၢာ်လီၤဒီး ခဲန့ၣ်နၤ အဝဲကၠီထီၣ်မဲာ်လီၤန့ၣ်နၤ ပှၤဝဲနီၣ်သးယံလီၤတဲဝဲ အဝဲနီၣ်သးလီၤန့ၣ်နၤ ပှၤ အဝဲကွၢ်ဒီးအမိၢ်ဒီးတနီၣ်သးဒံးဘၣ်နီၤ, မၤသးမုၢ်ဝါထီၣ်ဒုး မၤသးဒ်သိးပှၤလဲၤတၢ်ဂီၤဒုး ကွၢ်ကၠိဝဲညီဒုးဘၣ်နီၢ်နီၢ်နီၤ အီၣ်မ့ၤတနီၤ ဘၣ်နီၢ်နီၢ်လဲၤလၢသံၣ်လၢဃုာ်တနီၤဒ်န့ၣ်တဲဝဲ. အဝဲစံၣ်လီၤဝဲနၤ စဲးလီၤဃီလီၤနၤ ထီၣ်ဝဲဒၣ်ဖဲတၢ်မံမီၢ်တဲဝဲ. လဲၤထီၣ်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  တဝီခိၣ်ထီၣ်န့ၣ်နၤ အိၣ်ဝဲဒီးသ့ၣ်ခိၣ်ဆၢဖျၢၣ်တဲဝဲ. သ့ၣ်ခိၣ်ဆၢဖျၢၣ်ဒီး သးဟဲလၢညါသးတထံၣ်နီတဘျီလဲၣ်. အိၣ်ဒီးသ့ၣ်ခိၣ်ဆၢဖျၢၣ်တယၤတဘၣ်လဲၣ်နၤ. လဲၤဝဲဘူးထီၣ်ဘူးထီၣ်လီၤကွၢ်လီၤဒီး အိၣ်ဒီးကိာ်ပူၤတဲဝဲ. ဝဲလဲၤကွၢ်လီၤဝဲလၢသ့ၣ်ခိၣ်ဆၢဖျၢၣ်ဒီးကိာ်ပူၤန့ၣ်တဲဝဲ အိၣ်ဒီးထၢၣ်တၢ်ဘ့ၣ်ဖျၢၣ်နီၤ. မ့ၢ်ဝဲဘီသိၣ်ဘ့ၣ်တဲဝဲ. ဘုးလီၤဝဲဒၣ်ပကတဲမးလၢပကတဲမးနီၤ ထံပူလၢန့ၣ်ပူၤန့ၣ်တဲဝဲ. အိၣ်ဝဲဒီးပကတဲမးနီၤ အဝဲဒၣ်ထၢၣ်လၢန့ၣ်ပူၤန့ၣ် အိၣ်ဒီးထံပူတဖျၢၣ်တဲဝဲ. ဘၣ်ဒီးဒုးဘၣ်ဃးလၢတၢ်တဂ့ၤတဝါဘၣ်ဒုးနီၤ ဘၣ်ဃးဒုးကဘၣ်ထၢနုာ်လီၤဖဲလီၤ ဖံသ့တဲဝဲ. ခဲန့ၣ်လီၤန့ၣ်နီၤ စးထီၣ်ဖဲ တၢ်တနံၤန့ၣ်နီၤ ဘၣ်ဃးလၢဖးယူၢ်လါတဂၤန့ၣ်နီၤ ပှဲၤဝဲဒီးတၢ်သ့တၢ်ဘၣ်နီၤ ပှဲၤဝဲဒီးတၢ်စိတၢ်ကမီၤတၢ်အူတၢ်ပီနီၤ ဘၣ်ဃးလၢအကၠိဆူၣ်ဆူၣ်လဲၤလဲၤလီၤတဲဝဲ. တနံၤဘၣ်တနံၤတသီဘၣ်တသီလီၤန့ၣ်နီၤ ပှၤတၢ်န့ၣ်နၤ ဖဲတဝီဖျၢၣ်န့ၣ်ပူၤန့ၣ်နီၤ တၢ်ကတီၢ်ထံးန့ၣ်နီၤ ပှၤနၢ်ဟူလၢဘီသိၣ်ကညီၤသီတဲဝဲ. ပှၤနၢ်ဟူလၢဘီသိၣ်ကညီၤသီလီၤန့ၣ်နၤ ပှၤဒူဖိတဝီဒုးကလၢထီၣ်လံနၤဧၢနီၤ. လဲၤဝဲဒၣ်တဝီသးပှၢ်ဟံၣ်န့ၣ်နၤ အုအါအုအါအုအါနၤ. တဝီသးပှၢ်န့ၣ် တဲထီၣ်ဝဲဒ်လဲၣ် ကဲကဲ မ့မ့ၢ်ဒ်န့ၣ်ဒုးမၤတဘၣ်ဘၣ်နီၤ. ပကဘၣ်အိၣ်ခိးဝဲဒူဃၢၤတဝီဃၢၤလီၤ ဘီသိၣ်သ့ၣ်တဖၣ်အံၤ ဘၣ်ယိၣ်လၢကဟဲလီၤအီၣ်ပကျီၢ်ပနၢ်နီၤ ခံမံၤတမံၤန့ၣ် ဘၣ်ယိၣ်လၢကဟဲလီၤအီၣ်ဘၣ်ပှၤဒူဖိတဝီဖဲတဝီပူၤအံၤ. တဝီသးပှၢ်န့ၣ်နၤ အိၣ်ခိးဝဲနီၤ သနာ်က့နၤဒီးပှၤဒူဖိတဝီန့ၣ် ကရၢကရိသးလီၤန့ၣ်တဲဝဲ. အီၣ်မ့ၤအီထံဝံၤဖဲမုၢ်ဟါလီၤတုၤန့ၣ် ပှၤဒူဖိတဝီလဲၤထီၣ်ဝဲဖဲတဝီကတီၢ်ထံးတဲဝဲ. ပှၤဒူဖိတဝီထီၣ်ဖဲတဝီကတီၢ်ထံးလီၤန့ၣ်နီၤ တဖျါဖိန့ၣ်ဝဲ ဖဲမုၢ်ဟါလီၤတုၤလီၤယ့ၣ်လီၤတဲဝဲ. တဖျါဖိနၤလၢကစၢၢ်ဒီခိၣ်န့ၣ်နၤ ဘီသိၣ်ဟဲလီၤညိသီၣ်တဒုတဲဝဲ. ဘီသိၣ်ဟဲလီၤညိသီၣ်ဝဲတဒုန့ၣ်နၤ ကညီၤဝဲဒ်န့ၣ် တဲဝဲဒၣ် သီၣ်တုၤလၢတဝီပူၤန့ၣ်နၤ ပှၤဘၣ်တူပံၤနၢ်ကူလီၤယ့ၣ်တဲဝဲ. ကိးပသူတၢ်ဖျါနၤ ပှၤဒူဖိတဝီဖဲအိၣ်ခိးတၢ်န့ၣ်နၤ ဝ့ၢ်ပံၤနၢ်ကူပူၤဂဲၤထၢၣ်ကွၢ်ဝဲန့ၣ် အိၣ်ခိးဘီသိၣ်ဒုးမၤဘိးဘူၣ်ဝဲလဲၣ်တဲဝဲ ပှၤဟဲဒုးအီၤတဂၤတဲဝဲ. ပှၤဟဲဒုးအီၤတဂၤန့ၣ်နီၤ ကူတၢ်ကၤတၢ်သူဒီစိၤတဲဝဲ. မဲာ်သၣ်ချံန့ၣ်နၤ အိၣ်မးဂီၤအိၣ်နၤ ဖျါမဲာ်သၣ်ချံခံတိၤလီၤနီၤ အမဲာ်သၣ်တဖျါဘၣ်တဲဝဲ. ဟဲလီၤဖဲတဝီလီၤန့ၣ် တဲထီၣ်ဝဲဒ်လဲၣ် တနံၤတဂၤ တနံၤတဂၤနီၤ ဘၣ်ဃးလၢဖိသၣ်သ့ၣ်တဖၣ်န့ၣ် သုကဘၣ်လဲၤလူၢ်ထီၣ်ဖဲကစၢၢ်ဖျၢၣ်န့ၣ်ခီၣ်ထံးန့ၣ် နသုမ့ၢ်တလဲၤလူၢ်ထီၣ်ဝဲဖိသၣ်ဖဲကစၢၢ်ဖျၢၣ်န့ၣ်ခီၣ်ထံးဘၣ်န့ၣ်နီၤ အဝဲအံၤ တနံၤတဂၤသုသးကဟဲလီၤအီၣ်ဝဲပှၤနီၢ်ဒိၣ်ဖဲတဝီပူၤလီၤ. နသုလဲၤထီၣ်လူၢ်ထီၣ်ယၤဖိသၣ်နီၤ တနံၤတဂၤဖဲ ကစၢၢ်ဖးဒိၣ်ဖဲသးဟဲညိလီၤမီၢ်ကီးခဲန့ၣ် လဲၤထီၣ်လူၢ်ထီၣ်ယၤဖဲန့ၣ်န့ၣ်နီၤ ယတဟဲလီၤအီၣ်ဝဲပှၤဒူဖိတဝီဖဲတဝီပူၤလၢၤဘၣ်နီၤ. ပှၤတဲထီၣ်ဝဲဒ်န့ၣ်လီၤနၤ ပှၤဒူဖိတဝီမၤဘူးတဘၣ်တဘူၣ်နီတဂၤနီၤ. တၢ်ဒိၣ်တၢ်ထီတၢ်နကိးအံၤဒီးနခးနကသ့ၣ်ကနၢၤဝဲလဲၣ်. အဝဲနီၣ်ထီၣ်ဝဲဘီသိၣ်လီၤန့ၣ်နီၤ ပှၤတဂၤက့ၤထီၣ်ဝဲဒၣ်လၢပကတဲမးနီၤ အတၢ်လီၢ်တၢ်ကျဲန့ၣ်လီၤ တဲဝဲ. ပှၤခဲန့ၣ်ပှၤဒူဖိတဝီန့ၣ်နၤ မုၢ်တဝီန့ၣ် ဟဲက့ၤစံၣ်ဖျိးကယၢ်တဲဝဲ. ပှၤဘၣ်နီၢ်နီၢ်ဒုးပျံၤတၢ်ဖုးတၢ် တဝီသးပှၢ်ဒုးတၢ်ကိၢ်တၢ်ဂီၤထီၣ်လံတဲဝဲ. ပှၤသီၣ်မၤပုလုပၢ်လၢ်ပုလုပၢ်လၢ်နၤ ပှၤကတဲဒီးလၢပကတဲမးဖးယုၢ်လါနီၤ. ဖးယုၢ်လါန့ၣ်သ့ၣ်ညါဝဲလီၤနီၤ သနာ်က့န့ၣ် မ့ၢ်သးကလဲၤတဲပျးကွၢ်ပှၤဒူဖိတဝီဖိနီၤ မ့ၢ်နာ်အီၣ်သးတနာ်အီၣ်သးဒုးတဲတဘၣ်ဘၣ်တဲဝဲ. ခဲန့ၣ်ဖးယုၢ်လါန့ၣ်ဂဲၤထၢၣ်လီၤန့ၣ်နီၤ လဲၤဃီၤဝဲလၢတဝီသးပှၢ်ဟံၣ်ဃဲတဲဝဲ. တဲထီၣ်ဝဲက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 ဲနီၤ ဖုတဝီသးပှၢ် အဝဲမၤတဘၣ်ဘၣ်နီၤ. အဝဲကတဲမးနီၤ အဝဲဒၣ်ဖါတံၢ်သ့ၣ်နီၤ မုၢ်ဂၤကိးနံၤနီၢ်ဂၤဒဲး ဘၣ်ကိၢ်ဘၣ်ဂီၤတဂ့ၤနီၤ. တၢ်ဝဲန့ၣ်မ့ၢ်ဒၣ်တၢ်အၢတၢ်သီအစိကမီၤနီၤ ကဆီဒူန့ၣ်ကွၢ်အိၣ်လီၤနီၤ. သနာ်က့န့ၣ် သးကလဲၤထီၣ်တဂၤလီၤ တလိၣ်လဲၤထီၣ်နီတဂၤဘၣ်တဲဝဲ. ပှၤကွၢ်ဝဲဒၣ်ပကတဲမးနီၤ ဖးယုၢ်လါတဂၤန့ၣ်နီၤ ခိၣ်သူခိၣ်လၢ်ဒီးဒိၣ်တၢ်ပိာ်ခွါန့ၣ် နီၢ်ဖးဒိၣ်ဖးထီဒိၣ်မ့ၢ်လီၤ သနာ်က့လီၤဆီဒၣ်တၢ်ပှၤကွၢ်န့ၣ်နီၤ. အဝဲတဲထီၣ်တဲလီၤတၢ်န့ၣ် တဲဝဲဒၣ် တဂၤဘၣ်န့ၣ် ပှၤတဲဆၢအီၤဘၣ်နီၤ အိၣ်ဒီးဟဲအံၤဒီးယ့ၣ်တဲဝဲ. ခဲန့ၣ်တဝီသးပှၢ်န့ၣ်နၤ မၤသးလၢကလုာ်ကပုာ်လုာ်ဖိနီၤ. မၤတဘၣ်ဘၣ်နၤ ဖုလံၤ သနာ်က့လဲၤထီၣ်တိစၢၤမၤစၢၤကွၢ်ပှၤဒူဖိတဝီတဘျးဖိတဲဝဲ. ခဲန့ၣ်တဲဝဲကဲ အဝဲအံၤ နသုအဲၣ်ဒိးထံၣ်လၢမဲာ်သၣ်န့ၣ် နသုထံၣ်ဘၣ်လီၤနီၤ. တလိၣ်လဲၤထီၣ်လုၢ်တၢ်ဖိဒံဖိသၣ်ပှၤဒူဖိတဝီနီတဂၤတဂ့ၤ. သးကအိၣ်ဖဲတဝီကတီၢ်ထံးတဂၤလီၤနီၤ နသုကထံၣ်လီၤတၢ်ကဲထီၣ်သးတဟါညါအံၤ အိၣ်တုၤလၢမုၢ်ဟါန့ၣ်တဲဝဲ. တဖျါဝဲလီၤ ပှၤဒူဖိတဝီသ့ၣ်တဖၣ်န့ၣ်နီၤ က့ၤမံက့ၤတီၢ်ပြၢသး ဘၣ်နီၢ်နီၢ်ဒုးဆိကမိၣ်ဘၣ်ပျီက့ၤတဝီလၢအဂၤ ဘၣ်နီၢ်နီၢ်ဒုး သူၣ်ဘၣ်ဖှီၣ်သးဘၣ်ဖှီၣ်နီၤ ဘၣ်ကိၢ်ဘၣ်ဂီၤတၢ်ဒီးမံတန့ၢ်ဘၣ်အိၣ်တနီၤလီၤတဲဝဲ. တုၤလၢမုၢ်ဆ့ၣ်ဝါလီၤန့ၣ်နီၤ ပှၤဖးယုၢ်လါန့ၣ်နီၤ တဲကျၢၤဘၣ်က့ၤဝဲအမိၢ်နီၤ လူၤတဲကျၢၤဘၣ်က့ၤဝဲပှၤဒူဖိတဝီကိးနံၤနီၢ်ဂၤဒဲးနီၤ. အမိၢ်န့ၣ်တြီနာ်က့သ့ၣ်တန့ၢ်ဘၣ်နီၤ အမိၢ်ဒီးသးပှၢ်ထီၣ်ဒီး မၤတဘၣ်လီၤယုၢ်ဘၣ်နီၤ သနာ်က့ဒီးဖိတဂၤလီၤ ကနၣ်ဝဲဒ်နီၤ. ဖးယုၢ်လါန့ၣ်နၤ တၢ်တနံၤနီၤ ဟးလူၤအိၣ်ကိးဝဲပှၤဒူဖိတဝီနၤ ဟံၣ်တဖျၢၣ်ဘၣ်တဖျၢၣ်တဖျၢၣ်ဘၣ်တဖျၢၣ်နီၤ သနာ်က့ကကျဲၤဝဲဘီသိၣ်ဒ်အံၤနီၤ မ့ၢ်ပှၤဒူဖိတဝီန့ၣ်နီၤ လဲၤကွၢ်ဝဲဒ်န့ၣ်တဲဝဲ. ဘၣ်နီၢ်နီၢ်ဒုးနၤအီၣ်ယံၤနီၤ ဘၣ်နီၢ်နီၢ်ဒီးနၤအီၣ်ဝဲအိၣ်ယံၤတဲဝဲ. ဒီဒီနံၤတုၤလၢအီၣ်မ့ၤအီထံမတၤဝံၤလီၤန့ၣ်နီၤ ဖးယုၢ်လါန့ၣ် လဲၤအိၣ်ပာ်စၢၤဝဲလၢသ့ၣ်တခိၣ်န့ၣ်ခံန့ၣ်ဃဲတဲဝဲ. ပှၤအိၣ်ခိးအိၣ်ခိးနၤ ပှၤဒူဖိတဝီသ့ၣ်န့ၣ် ထုးထီၣ်ဃီပဲာ်က့ၤကြဲၤကိးဘ့ၣ်ဒဲး. အဝဲဒုးမ့ၢ်ကထိလီၤကွံာ်ဝဲတဝီပူၤဧါ ဒီးတဲတဘၣ်ဘၣ်နီၤ ဘီသိၣ်ဒီးကစၢ်တဒုအံၤတဲဝဲ. ဖးယုၢ်လါန့ၣ် အိၣ်ခိးဝဲတဖျၢၣ်ဖိန့ၣ်နၤ ဘီသိၣ်ကလုၢ်န့ၣ် ကညီၤသီလီၤယံၤလီၤတဲဝဲ. ဘီသိၣ်ကလုၢ်န့ၣ် ကညီၤသီလီၤလီၤန့ၣ် နၤညီလီၤလံနၤဧၢတဲဝဲ. ဟဲလီၤဝဲလၢတၢ်သူၣ်ဒိၣ်သးဖျိးနီၤ ဃါကၠိတၢ်န့ၣ်နၤ ဘီသိၣ်ကလုၢ်ဒီးသီၣ်ဒိၣ်တဲဝဲ. ပှၤဒီးဘီသိၣ်တဒုန့ၣ် နာ်က့သ့ၣ်န့ၣ်နီၤ အကစၢ်န့ၣ် ကလုၢ်ဒီးသီၣ်ဒိၣ်နီၤယံၤတဲဝဲ. မၢလီၤနသူဒီးနသူတမၤလၢပှဲၤယတၢ်တဲလဲၣ် တပာ်လံာ်ပာ်ကဲယတၢ်တဲဘၣ်နီၤ အီၣ်သူအီၣ်လီၤက့ၤသုလီၤနီၤ. ဟဲလီၤတုၤလီၤနၤ ပှၤဖးယုၢ်လါအိၣ်လၢသ့ၣ်ခံန့ၣ်နၤ ညိလီၤဆဲးနၤ. အီၣ်သူအီၣ်ကလီၤတၢ်အံၤ မ့ၢ်အီၣ်သူအီၣ်ကလီၤတၢ်ဒုး ဟးက့ၤဝဲလီၤပလံၤဖျၢၣ်ပူၤအံၤနီၤ. ပှၤဝဲနၢ်ဟူထီၣ်ဝဲဖးယုၢ်လါကလုၢ်လီၤဝဲပတုာ်မၤဘီသိၣ်ခရူနၤ. အဝဲပတုာ်ဘီသိၣ်လီၤနၤ ကွၢ်ဃီၤဝဲဖးယုၢ်လါန့ၣ် အ့ လၢဃုာ်ဝဲနတၢ်အံၤ နဟဲထီၣ်အိၣ်ခိးလီၤပာ်စၢၤယၤလၢတဝီခိၣ်ထီၣ်အံၤဒုးဘၣ်ဒီး နကဲထီၣ်ယဆၣ်အီၣ် နဟဲဒိးလီၤသးသုဒၣ်အံၤ. ယအိၣ်ခိးနၤဒုး ယကဒိးလီၤသးအဂီၢ်, သနာ်က့န့ၣ် ပလံၤဖျၢၣ်ထံၣ်ယၤအံၤ, ပလီကိဖျၢၣ်အံၤနၤ. ပလီကိဖျၢၣ်ဒုးတၢ်မတၤလဲၣ် တၢ်န့ၣ်သံးပလီဧါဒီး, သံးပလီယၤသံးပလီနၤ. တမၤယံာ်မၤနီၢ်သးဘၣ်နီၤ ဖးယုၢ်လါန့ၣ် ဝၤကံၣ်လီၤဝဲလီၤနီၤ ဝၤကံၣ်လီၤနီၤ ဘၣ်ဃးလၢတၢ်သံတၢ်ဘၣ်အိၣ်ဒီးသ့ၣ်တဖၣ်န့ၣ်နီၤ ဒီသဒၢဝဲပှၤဒူဖိတဝီပူၤ, ဒီသဒၢဝဲကစၢ်နီၢ်သးလီၤနီၤ ဒီသဒၢဝဲကစၢ်သးလီၤနၤ. ပှၢ်တဖျၢၣ်ဖိနီၤ ဘီသိၣ်တဒုန့ၣ်နီၤ အကစၢ်ဖုလဲၤလီၤခိၣ်သၢထံၣ်လီၤန့ၣ်နီၤ အဝဲဝံလီၤဒူကူလီၤသးဖဲန့ၣ်ဃဲတဲဝဲ. ပှၢ်တဂၤန့ၣ် ညိလီၤလၢဘီသိၣ်လိၤန့ၣ်နီၤ ပှၤဒူဖိတဝီကွၢ်ဟုၣ်ဖျါလီၤ. မၤသးမုၢ်နၤခီဒ်န့ၣ်လီၤဖျါရှဲဖးနီၤ. မ့မ့ၢ်လၢပှၤဟံၣ်ခိၣ်ဟံၣ်ဃၢၤယံၤသ့ၣ်တဖၣ်န့ၣ်နီၤ ဘၣ်နီၢ်နီၢ်န့ၣ် စံၣ်လီၤကွၢ်စုကွၢ်လံၤ တၢ်မၤတဘူၣ်လီၤဘၣ်တဲဝဲ. ခဲန့ၣ် အဝဲစံၣ်လီၤဖဲဘီသိၣ်လိၤလီၤန့ၣ်နီၤ အဝဲအါထီၣ်ဝဲကိာ်ပူၤဖးလဲၢ်တဲဝဲ. အဝဲအါထီၣ်ဝဲကိာ်ပူၤဖးလဲၢ်လီၤန့ၣ်နီၤ ဖးယုၢ်လါန့ၣ်ရိလီၤတဲဝဲ. ဖးယုၢ်လါန့ၣ်ရိ ရိ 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 ရိနၤ ရိဖျါ ဘျီပှၤန့ၣ် ဟဲဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်နၤ. တၢ်န့ၣ်ကကျါဝဲဖးယုၢ်လါခိၣ်သၣ်ဃံတထံၣ်န့ၣ် တိၤပြးနီၤ ကယုၢ်တကျူဝဲခိၣ်သၣ်ဃံဒီဖျၢၣ်ဒ်န့ၣ်တဲဝဲ. လၢအါထီၣ်ကိာ်ပူၤနီၤ ကယုၢ်လီၤဝဲဖးယုၢ်လါ ပကတဲမးနီၤ ကကျါလီၤဝဲန့ၣ် ဝ့ၢ်ဘီတဘ့ၣ်န့ၣ် အိၣ်ဖဲလဲၣ်တဲတဘၣ်ဝဲတဲဝဲ တဖျါဖိနၤ ပၢၢ်ထီၣ်ဝဲဖဲဖးယုၢ်လါမဲာ်ညါတဲဝဲ. ဘၣ်ဝဲဘၣ်ဖှီၣ်ဝဲဒၣ်တၢ်တဒုန့ၣ် ကိာ်ပူၤန့ၣ် ဖြီကလးနီၤ. တၢ်တဒုန့ၣ်နီၤ တုၤလၢဘီတဘ့ၣ်န့ၣ် ဘၣ်လီၤန့ၣ် ကိာ်ပသူကိာ်ပတီၤန့ၣ်နီၤ ပှၤဒူဖိတဝီဖိနၤ ထွံၣ်မီၤထီဖုဘၣ်န့ၣ်ဒီး သီၣ်လီၤဝဲပျံၤတၢ်ဖုးတၢ်လၢဃုာ်ဒီးတၢ်ဖိတၢ်လံၤလၢပျီၢ်တဲဝဲ. ကိာ်ပသူဒီးကိာ်ပသူ ကိာ်ပသူဒီးကိာ်ပသူနၤဧၢ, ဘီဘ့ၣ်န့ၣ်နၤ စုၣ်ထီၣ်ထီၣ်လီၤန့ၣ် တၢ်ဒုန့ၣ်နီၤ လီၤဃံၤနီၤ လီၤကမူၣ်ဒီး ကဲထီၣ်က့ၤဝဲဒီးတၢ်ကသွံသသူန့ၣ် ကလံၤတဲာ်ပၠးလီၤန့ၣ် လီၤမၢ်ဝဲဖဲန့ၣ်လီၤ. ပှၢ်တဖျါဖိနၤ ဖးယုၢ်လါန့ၣ်နီၤ ကဲထီၣ်ဝဲရီတဲဝဲ. တဖျါဖိနၤ ရိထီၣ်ဝဲတၢ်အူတၢ်ပီလီၤန့ၣ် တဲဝဲ သနာ်က့န့ၣ် ဘီသိၣ်ဒုန့ၣ် လီၤဂာ်တၢ်ပျံၤတၢ်ဖုးအီၤဒီး ပှၤဝဲလဲၤဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်နၤ. ကဲ ကဲ ဖးကိးအဝဲမၤတဘၣ်ဘၣ်နီၤ နကစၢ်ဒုသံလံ နကဘၣ်အိၣ်ဒီးယၤလီၤ ဟးက့ၤဝဲလီၤဖဲပလံၤဖျၢၣ်ပူၤအံၤနၤဝဲ. ဝဲတဲဝဲဘီသိၣ်န့ၣ် ဘီသိၣ်န့ၣ် တၢ်ကွၢ်ထီၣ်ဘျးနီၤ လီၤဂာ်တၢ်ပျံၤတၢ်ဖုးအီၤတဲဝဲ. ခဲန့ၣ် ဝဲဖီၣ်လီၤဝဲဘီသိၣ်န့ၣ် ခိၣ်သၣ်ဃံနီၤ ဝဲရိရိနၤ ဘီသိၣ်န့ၣ် လီၤဆံး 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 လီၤဆံးနီၤ. ဘီသိၣ်ဒုန့ၣ် တဲဝဲဒၣ်လီၤဆံးန့ၣ်နီၤ ထဲသိးစုဆၣ်လီၤတဲဝဲ. ဖီၣ်န့ၢ်ဝဲတၢ်အိၣ်တပြဲၤဖိလီၤ. ဆူလီၤဝဲဒၣ်ဖဲပလီပူၤန့ၣ်နီၤ ဘီသိၣ်န့ၣ် ဝဲပ့ၤတံက့ၤဝဲဒၣ်နီၤ ပလီခိၣ်လီၤန့ၣ် ဟးက့ၤဝဲလၢတဝီပူၤန့ၣ်လီၤ. ဟးက့ၤလီၤလၢတဝီပူၤနီၤ ပှၤဒူဖိတဝီဖိသ့ၣ်တဖၣ်နီၤ တုၤလၢထံၣ်ထီၣ်ဝဲဖးယုၢ်လါနီၤ မၤနၢၤက့ၤဝဲတၢ်အၢတၢ်သီတဘျီညါအံၤဒီး ဝ့ၢ်ပှၤဒူဖိတဝီဒီးတဝီသူၣ်က့သးပှၢ်န့ၣ် လီၤလီၤကမၢကမၣ်မးဒီတဝီန့ၣ်တဲဝဲ. ဘၣ်နီၢ်နီၢ် အၢ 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 နၤ ပှၤတဲတဂ့ၤတဲဝဲ. သူၣ်ခုသးခုဝဲဒ်န့ၣ်နီၤ ဖးယုၢ်လါန့ၣ် က့ၤထီၣ်လၢဟံၣ်ပူၤန့ၣ်နၤ ပှၤဟံၣ်ပူၤန့ၣ် ပှၤဒူဖိတဝီပှဲၤပှဲၤတဲဝဲ. ဘၣ်နီၢ်နီၢ်ဒု အ့ ဖုလံၤဘၣ်နီၢ်ဒုဖံလံၤနီၤ ဘၣ်နီၢ်နီၢ်ဒုဖလီၢ်ဖိဒိၣ် ဘၣ်နီၢ်နီၢ်ဒုနီၤ ဖဲလီၤကၠီဖဲလဲၣ် ပကတဲမၤပုၢ်ဒံ အ့ နၤတဂၤန့ၣ် အိၣ်ဖဲတဝီပူၤအံၤနီၤ ဘၣ်ဃးလၢနတၢ်သံတၢ်ဘၣ်နတၢ်စိတၢ်ကမီၤအံၤနီၤ မ့ၢ်လဲၤန့ၢ်ဖဲလဲၣ်. ပှၤသံကွၢ်သံဒိးနာ်က့သ့ၣ်န့ၣ်နီၤ အဝဲတအဲၣ်ဝဲဒၣ်လၢ ပကတဲမးနီၤ ဖုအ့သံးတအဲၣ်တဲပျး ပကတဲမးပှၤကညီဘၣ်မးနီၤ. သနာ်က့န့ၣ် ကစၢ်တဲဝဲဒၣ်လၢ အိၣ်ဖျဲၣ်လီၤပၣ်ဃုာ်လၢ စုခံခီၣ်ခံစုတိၤခီၣ်တိၤလီၤနီၤ. ဟဲအိၣ်ဖျဲၣ်လီၤန့ၢ်ဃုာ်ဘၣ်လၢသးမိၢ်ဟုဖၢပူၤလံမးနီၤ. သနာ်က့န့ၣ် အမိၢ်န့ၣ်တဲထီၣ်က့ၤဝဲပှၤဒူဖိတဝီတဝီဒီးမ့ၢ်နီၤ, ဘၣ်မနုၤဃိလဲၣ် သးဖိတဂၤအံၤနီၤ, တချုးလၢအပၢ်သံဒံးဘၣ် တချုးလၢဒၢထီၣ်သီသီအခါန့ၣ်နီၤ, တဲပၠးဝဲလဲၤဒွးဝဲဒီးဝံတဂၤအံၤနီၤ, ဝံတဂၤန့ၣ် စ့ပၠးဝဲတတီၤတတီၤလီၤန့ၣ်နီၤ, ပှၤဒူဖိတဝီန့ၣ် နာ်အီၣ်ဝဲလၢ ဖးယုၢ်လါတဂၤန့ၣ်နီၤ, မ့ၢ်ပကတဲမးပှၤသူပှၤပိာ်နီၤ, ပှၤကညီလၢအိၣ်ဒီးတၢ်သံတၢ်ဘၣ်ဟဲအိၣ်ဖျဲၣ်လီၤဒ်န့ၣ်ဧါဒီး တဲတဘၣ်အီၤနီၤ, ပှၤဘၣ်နီၤနီၤဆိကမိၣ်က့ၤဝဲဒ်န့ၣ်တဲဝဲ တုၤလၢပကတဲမးနီၤ မၤနၢၤက့ၤဝဲတၢ်အၢတၢ်သီတဘျီန့ၣ်ဝံၤလီၤန့ၣ်နီၤ, ဖးယုၢ်လါန့ၣ်နီၤ အိၣ်က့ၤဝဲနီၤ ဖဲတဝီပူၤန့ၣ်တဲဝဲ, ဘၣ်ဃးလၢဘု ဘၣ်ဃးလၢဟုနီၤ ဘၣ်ဃးလၢတၢ်အီၣ်တၢ်အီတကပၤန့ၣ်နီၤ ဘၣ်ကိၢ်ဘၣ်ဂီၤတအိၣ်လၢၤဘၣ်တဲဝဲ, ပှၤဒူဖိတဝီန့ၣ် အဲၣ်ဘၣ်အီၤတဝီဒီတဖျၢၣ်နီၤ, မုၣ်ကနီၤဖိသၣ်ခွါခိၣ်ကျၢၢ်နာ်က့သ့ၣ်န့ၣ်နီၤ, တၢ်ပာ်အီၤဒ်သိး ပကတဲမးနီၤ ကစၢ်ဒီတကိးတံၢ်နီၢ်တဂၤလီၤတဲဝဲ ဖးယုၢ်လါန့ၣ်နီၤ အိၣ်ဝဲတနံၤဘၣ်တနံၤ တသီဘၣ်တသီလီၤန့ၣ်နီၤ, ပှၤတၢ်အဲၣ်ဒိးဟးလိာ်ကွဲဘၣ်သးလၢသံၣ်ဘိပှၢ်ပူၤဒ်န့ၣ်တဲဝဲ, အဲၣ်ဒိးလိာ်ကွဲလၢသံၣ်ဘိပှၢ်ပူၤလီၤဒီး ကစၢ်န့ၣ်နီၤ လဲၤထီၣ်ဟးဝဲလၢသံၣ်ဘိပှၢ်ပူၤနီၤ, လဲၤဒ်သိးလဲၤဃုအီၣ်ဝဲမိၢ်တၢ်ဒိးတၢ်လၣ်ဒ်န့ၣ်တဲဝဲ, ထီၣ်တလူၢ်လီၤတကွၢ်နီၤ လူၤစၢ်ကွၢ်တၢ်ယၢ်ခီ ယၢ်ခီယၢ်ခီနီၤ ပှၤထံၣ်နီၣ်ဝဲတၢ်လီၢ်တကွဲးတဲဝဲ ထံၣ်နီၣ်ဝဲတၢ်လီၢ်တကွဲးန့ၣ်နီၤ တၢ်လီၢ်ပၢၤ တၢ်လီၢ်ဂ့ၤနီၤ ပှၤဝဲကနၣ်ဝဲယၢ်ခီ ယၢ်ခီ, သးမ့ၢ်အိၣ်လၢသံၣ်ဘိပှၢ်ပူၤတဂၤ အံၤဒုးဘၣ်ထီၣ်ကမုာ်နၤ, အိၣ်ဒီးလၢသးမိၢ်သးပှၢ်တဂၤဒီးနီၤ, သနာ်က့ဒီးသးအိၣ်လၢသံၣ်ဘိပှၢ်ပူၤဒုးဘၣ်သ့ၣ်သ့ၣ်န့ၣ်နီၤ, အဝဲဒၣ်တကြၢးတဘၣ်ဝဲဒံးဘၣ် သးကဘၣ်အံးထွဲကွၢ်ထွဲသးမိၢ်သးပှၢ်တဂၤအံၤဒံး တုၤလၢပကတဲမးနီၤ အကစၢ် မဲာ်ဘံၣ်ခီၣ်ညိမးဒီးသးမူသးဒါကလၢပှဲၤလီၤနီၤ, တၢ်တနံၤန့ၣ် လူၤဒံအီၣ်ဝဲတၢ်ဒိးဒီတနံၤနီၤ ဘူးထီၣ်လၢမုၢ်ထူၣ်ထီၣ်တဲဝဲ, ဘူးထီၣ်လၢမုၢ်ထူၣ်ထီၣ်န့ၣ်နီၤ အဝဲနၢ်ဟူဝဲတၢ်ဂိၤတၢ်သီၣ်တခါတဲဝဲ, တၢ်ဂိၤတၢ်သီၣ်ညါ ခရး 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 တၢ်ဂိၤတၢ်သီၣ်ဒ်န့ၣ်လီၤန့ၣ်နီၤ ပှၤဝဲလဲၤကွၢ်စုၣ်ဝဲတဲဝဲ, အဝဲလဲၤကွၢ်စုၣ်ဝဲန့ၣ် ဘူးထီၣ် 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 ဘူးထီၣ်န့ၣ်နီၤ, အဝဲထံၣ်ဝဲမတၤလဲၣ်န့ၣ် တဲဝဲ ထံၣ်ဝဲလၢကၠီၤကံၤဖိတပၤတဲဝဲ, ကၠီၤကံၤဖိတပၤန့ၣ်နီၤ ကထဲသိးဖိသၣ်ပကတဲမးနီၤ 5 နံၣ် 6 နံၣ်ဒ်န့ၣ်လီၤတဲဝဲ, သနာ်က့န့ၣ်နီၤ ပှၤအိၣ်ဒီးဘီနီၣ်ထိးဖိတဘိတဲဝဲ, အဝဲကျ့မနုၤလဲၣ်န့ၣ် အဝဲကျ့ဝဲသ့ၣ်ဂံၢ်တခါန့ၣ်နီၤ ကပီၤမးတဲဝဲ နီၢ်ဝဲလၢဖုအသံးမၤလိအီၤယ့နီၤ, တၢ်လၢကၠီၤကံၤန့ၣ်နီၤ နမ့ၢ်ထံၣ်ဒ်န့ၣ်လီၤန့ၣ် နကဘၣ်မၤဝံၤယတၢ်မၤလီၤ, သနာ်က့တၢ်သ့ၣ်တဖၣ်န့ၣ် အစိကမီၤဒိၣ်လီၤနီၤ, မ့ၢ်ဂ့ၤတပၢ်ပၢ်န့ၣ်ဂ့ၤမး, မ့ၢ်တဂ့ၤ မ့ၢ်တဂ့ၤဘၣ်တပၢ်ပၢ်န့ၣ်နီၤ မၤအၢမၤသီနၢ်ရၤမးနီၤ, အဝဲထုးထီၣ်ဒီးသ့ၣ်ကုာ်တကုာ်ဃဲနီၤ ပှၤလဲၤပကၠီဝဲကိညီ ကိညီကိညီနီၤ, ပှၤခဲန့ၣ်နၤ မၤရိးထီၣ်ဝဲတၢ်အူတၢ်ပီဒ်သိးပကၠီဝဲဒၣ်ကၠီၤကံၤတပၤန့ၣ်နီၤ သုတၢ်တသ့ၣ်ညါတၢ်တထံၣ်ချုးအီၤတဂ့ၤ, ယီၢ်ဝဲသ့ၣ်လၢအူဝဲလၢအူနာ်က့သ့ၣ်န့ၣ်နီၤ သုပကတဲမးတသီၣ်တဂ့ၤန့ၣ်နီၤ, တၢ်သ့ၣ်တဖၣ်မၤဖျါထီၣ်သးနထံၣ်လီၤနီၤ, နမ့ၢ်မၤဖျါထီၣ်သးနထံၣ်ဘၣ်နီၤ, လဲၤပကၠီဝဲတယါထီၣ်ဝဲဒီးနီၣ်က့တက့န့ၣ်နီၤ ကၠီၤကံၤတဒုန့ၣ်ခိၣ်သၣ်ဃံ ကကၠီၣ်ထံးဒီးကတီၢ်ထံးန့ၣ် ထးကလးလီၤန့ၣ် ရံးလီၤဝဲဒီးပရူၤခီၣ်တဲာ်တဲာ်နၤတဲဝဲ, ပှၤဖီထီၣ်ဝဲခီၣ်န့ၣ်နၤ ဖျ့ဝဲဒီး ပကတဲမးနီၤလၢပၢ်တဘ့ၣ်တဲဝဲ, ဖူမးဖူ ဖူမးဖူနၤ ကၠီၤကံၤဖိတပၤန့ၣ်နီၤ သံဝဲတဘျီဃီန့ၣ်လီၤတဲဝဲ တဖျါဖိလီၤနၤ ပှၤအဝဲဆိကမိၣ်ထီၣ်သးဃဲ ဃဲ ဃဲ, အဝဲဒုးမၤတဘၣ်ဘၣ်နီၤ ကဘၣ်က့ၤမၤသးလဲၣ် က့ၤတ့ဝဲဒၣ်ကသံတဲဝဲ, ခဲန့ၣ်နၤ ပကတဲမးနီၤ ဖးယုၢ်လါန့ၣ်တဲဝဲ ကၠီထီၣ်ဝဲဒီး ကၠီၤကံၤဘီနီၣ်ထိးဖိတဘိန့ၣ်တဲဝဲ, ကၠီထီၣ်ဝဲဒီးကၠီၤကံၤဖိတပၤန့ၣ်နီၤ အဝဲန့ၣ် ဘၣ်ယိၣ်လၢပှၤဒူဖိတဝီကသ့ၣ်ညါန့ၣ်နီၤ ကးဘၢဝဲလၢအထဲကိၤန့ၣ်တဲဝဲ, ဟးက့ၤပၢဝဲလီၤတဲဝဲ, ဟးက့ၤပၢဝဲန့ၣ်နီၤ လၢတဝီကတီၢ်ထံးန့ၣ်နီၤ တက့ၤလၢတဝီဘၣ်တဲဝဲ, အဝဲဃုန့ၢ်သ့ၣ်မုၢ်ဃိဝၣ်လီၤန့ၣ်နီၤ ဃိဝဲကၠီၤကံၤဖိတပၤန့ၣ်လီၤတဲဝဲ, ဃိ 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 ဃိနီၤ ပှၤဃိဝဲနကွၢ်သူပ့ၤနီၤ တုၤလၢကဲထီၣ်သွဲၣ်လးလီၤန့ၣ်တဲဝဲ, ဘ့ၣ်လီၤကမိၣ်ဝဲတဲဝဲ ဘ့ၣ်လီၤကမိၣ်ဝဲလီၤနၤ, ပှ့ၤလၢတဝီပူၤန့ၣ်နီၤ တၢ်နၢမူနၢဆှီပှၤညီန့ၣ်နီၤ ဘၣ်ဒီးပှၤတၢ်ဆါအၢအိၣ်မးနာ်က့သ့ၣ်န့ၣ် တၢ်ဆါဘျါဘျီဃီလီၤနီၤ, ပှၤသူၣ်က့သးပှၢ်လၢအနံၣ် 80 90 သ့ၣ်တဖၣ်န့ၣ်နီၤ နၢဘၣ်ဝဲကၠီၤကံၤဃိတဒုန့ၣ်တဲဝဲ, ပှၤဘၣ်ဒီးဒုး ညၣ်ဘီၣ်လီၤဖးဒိၣ်ညါတဲဝဲ ပှၤဒူဖိတဝီအိၣ်ဒီးလီၤကမၢကမၣ်မးနီၤ ဒီတဝီလီၤနၤ, တုၤလၢဃိဝဲဘ့ၣ်လီၤကမိၣ်လီၤန့ၣ်နီၤ ဝံၤထီၣ်ဝဲဒၣ်လၢပကတဲမးနီၤ အထဲကူဖၢၣ်လီၤန့ၣ် ဟးက့ၤဝဲလၢအဟံၣ်န့ၣ်လီၤနီၤ, ဟးက့ၤတုၤလၢအဟံၣ်လီၤ ပှၤဒူဖိတဝီန့ၣ် ကးထီၣ်သးန့ၣ်နၤ, အါ တမ့ၢ်ဘၣ်နၤ ဒိၣ်မုၢ်ပှၢ် တၢ်နၢမူခါအံၤဒီး လီၤတူၢ်လီၤဆီဘၣ်ယၤရၤလီၤ, ဘၣ်နီၤနီၤတမ့ၢ်ဘၣ်နၤ, အဲ တၢ်နၢမူခါအံၤမ့ၢ်လဲၤအိၣ်လိာ်ကျဲဖဲလဲၣ် ပှၤသံကွၢ်သံဒိးထီၣ်လိာ်သးဒ်န့ၣ်နီၤ တဂၤဘၣ်တဂၤ တဂၤဘၣ်တဂၤ ပှၤတသ့ၣ်ညါနီတဂၤဘၣ်နီၤ, သနာ်က့န့ၣ် တၢ်လၢဖးယုၢ်လါန့ၣ်နီၤ က့ၤထီၣ်လၢဟံၣ်ပူၤလီၤန့ၣ် အမိၢ်န့ၣ်နၢဘၣ်တဘျီဃီလီၤ, အမိၢ်န့ၣ်နၢဘၣ်ဝဲတဘျီဃီလီၤန့ၣ်နီၤ ပှၤပျိၢ်တကိးအိၣ်မးဘျၢတ့ၢ်တဲဝဲ, ဝံၤဒီးဖိခွါဖျီၣ်ဒၣ်အံၤ မိၢ်နၢဘၣ်ဝဲတၢ်ခဲအံၤဒီး နၢမူနၢဆှီတၢ်လီၤ. နဃိဘၣ်မိၢ်ခဲသူၣ်ကၢ်သးဘဲမးဒီးယံာ်လီၤတဝဲ. မိၢ်ဒီးဘၣ်ယလီၤဂာ်မးသးဘီၣ်လီၤရီမးဒီးယံာ်လီၤ. အါတဲအါတဲပိၢ်တၢ်တဂ့ၤမိၢ်ဧၢ, ဒီးတနံၤညါသးလဲၤဃုကသံၣ်ဒီးသးဖီကသံၣ်လီၤ. က့ၤပာ်ထီၣ်ဝဲလၢအမံခိၣ်ဒီနဃဲတဝဲ. က့ၤပာ်ထီၣ်ဝဲလၢအမံခိၣ်ဒီလီၤန့ၣ်နီၤ, အဝဲန့ၣ်ဖီတံၢ်အီၣ်တၢ်လီၤဒီး ဖီအီၣ်ဂုာ်ဝဲမိၢ်တၢ်မတၤနီၤ. ခဲန့ၣ်မ့ၢ်ဘၣ်တဲလၢအဖုၣ်န့ၣ်နီၤ, လဲၤပူၤကွံာ်သးတနံၤဘၣ်တနံၤ တသီဘၣ်တသီလီၤန့ၣ်နီၤ, တ့ဝဲကသံၣ်တဝဲ, တ့ဝဲကသံၣ်န့ၣ်နီၤ ပှၤယီဝဲဒီး ပကတဲမးနီၤ ဒ်သိးမၤလိသ့သးလၢဖှံသ့ၣ်မးတဝဲ. ပကတဲမးနီၤ ဒ်သိးအဝဲဒၣ် သ့ဃံဝၣ်ကဲနီၤ, ဘၣ်ဃးလၢပကတဲမးနီၤ တၢ်လၢအဂ့ၤဂ့ၤသ့ၣ်တဖၣ်နီၤ, ယီဝဲဒၣ်ဒီးကၠီၤကံၤတဝဲ. ယီဝဲဒၣ်ဒီးကၠီၤကံၤကမူၣ်နီၤ တိၢ်ဘျဲးဝဲန့ၣ်တဝဲ. ယီဝဲန့ၣ်နီၤ တၢ်န့ၢ်ဝဲတကတံၤနီၤ, တ့ဝဲလၢကတံၤဖိန့ၣ်တဝဲ. ကးဘၢဝဲခိၣ်က့က့နီၤ, တဒုးဟးထီၣ်ဝဲစုၣ်ပျၢ်နီတစဲးဘၣ်တဝဲ. ပာ်ထီၣ်ဝဲဖဲအမံကပၤန့ၣ်ဃဲတဝဲ. အိၣ်ဝဲဒ်န့ၣ်လီၤတဝဲ. တနံၤဘၣ်တနံၤ တသီဘၣ်တသီလီၤန့ၣ်နီၤ, မ့ၢ်ဘၣ်တဲလၢအဖုၣ်န့ၣ်နီၤ ပှၤတဝီလၢအဂၤအိၣ်ဝဲတဖျၢၣ်တဝဲ. တဝီလၢအဂၤအိၣ်ဝဲတဖျၢၣ်န့ၣ်နီၤ ပှၤထူးပှၤတီၤတဂၤန့ၣ်နီၤ ကဲဒိၣ်ကဲထီလီၤတဝဲ. အိၣ်တၢ်န့ၣ်တဘိးဒီးကၠီၤလိၣ်ကၠီၤပၤ, ဘိးဒီးကၠီၤလိၣ်ကၠီၤပၤဝ့ၢ်လီၤတဝီလၢန့ၣ်တဝဲ. သနာ်က့န့ၣ်နီၤ ပှၤတၢ်ဆါဖးဒိၣ်တခိၣ်အီၣ်န့ၣ် ဘ့ၣ်လီၤဘျိးကုလီၤဘျိးတဝဲ. တုၤဒၣ်လဲာ်န့ၣ်နီၤ ပှၤကူစါယါဘျါအီၤတဘျါဘၣ်တဝဲ. သရၣ်ဖဲတဝီဖျၢၣ်န့ၣ်နီၤ အပူၤန့ၣ် သရၣ်ဒုးဘီၣ်အီၤလၢာ်လံမးနီၤ တဘျါဘၣ်တဝဲ. ခဲန့ၣ်ဒီး ပကတဲမးနီၤ ဝံမုၢ်ဆ့ၣ်မုၢ်ဂီၤအိၣ်တဂၤဒီးယ့ၣ်နီၤ ဒွးတၢ်တီလီၤယ့ၣ်လီၤတဝဲ. ခဲန့ၣ်လီၤနၤ တဲထီၣ်ဝဲဒၣ်သ့ၣ်ခိၣ်တဂၤန့ၣ်မးနီၤ သထ့ဖးဒိၣ်တဂၤန့ၣ်တဝဲ. အဝဲဒၣ်မၤတဘၣ်ဘၣ်နီၤ, အဝဲဒၣ်ပကတဲမးနီၤ သ့ၣ်ခိၣ်နီၤ သထ့, အဝဲအံၤနီၤ ကူစါယါဘျါနၤဖဲတဝီဖျၢၣ်ပူၤဒုးနီၤ သနာ်က့သရၣ်ဒုးလၢာ်လံ. သနာ်က့န့ၣ်နီၤ ကူစါယါဘျါနၤတန့ၢ်ဘၣ်နီၤ, သနာ်က့ဒီးသးကဒွးသးကကါန့ၢ်ကွၢ်နၤဒ်နီၤ, ဘၣ်ဃးလၢပှၤကမၤဘျါနၤန့ၣ် မ့ၢ်ကအိၣ်ဂၤဂၤယၤဒီး ခဲန့ၣ်မ့ၢ်ဘၣ်တဲလၢအဖုၣ်န့ၣ်နီၤ အဝဲဒၣ်ဝံတဂၤန့ၣ် ဝံဖိတဂၤန့ၣ် ဒွးလီၤတဝဲသရၣ်န့ၣ်, မ့ၢ်ဘၣ်တဲဒီးကိးလၢဝံလီၤနၤ ဒွးတၢ်တီဒ်န့ၣ်နီၤ, ဒွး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 လီၤန့ၣ်နီၤ အဆၢဖျါထီၣ်ဒ်လဲၣ်တဲဝဲဒၣ်, ပှၤလၢတဝီခိၣ်ထီၣ်ဖျၢၣ်နီၤ နကဘၣ်လဲၤခံသီကျဲတဲဝဲ. နကဘၣ်လဲၤခံသီကျဲန့ၣ်နီၤ သနာ်က့န့ၣ် တၢ်လီၢ်တက့ၢ်န့ၣ်နီၤ အိၣ်ဝဲဒၣ်လၢတၢ်ဒူတၢ်ဃိၤလဲၣ်လဲၣ်လီၤတဲဝဲ. သနာ်က့န့ၣ်နၤ ခံသီကျဲမ့ၢ်တလၢထီၣ်လီၤန့ၣ် သနာ်က့နကထံၣ်ဝဲတဝီဖိတဖျၢၣ်နီၤ, တဝီဖိတဖျၢၣ်လီၤန့ၣ်နီၤ နလဲၤသံကွၢ်သံဒိးပှၤဒူဖိတဝီဖဲန့ၣ်နီၤ, ဘၣ်ဃးလၢသရၣ်အိၣ်ဝဲတဂၤတဲဝဲ, ပှၤဝဲန့ၣ်တၢ်အူတၢ်ပီကနးလီၤနၤ. ဒွးဝဲအဆၢဖျါထီၣ်ဒ်န့ၣ်လီၤန့ၣ်နၤ ပှၤသထ့ပကတဲမးနီၤ, အဝဲဒၣ်တဂၤန့ၣ် အပျဲၢ်ခီၣ်ထံးပကတဲမး အိၣ်ဒီးယဲၢ်နီၤ အဖိအမါသ့ၣ်နၤ, သံကွၢ်သံဒိးနီၣ်ဝံတဂၤန့ၣ်တဲဝဲ, ဒီးတမ့ၢ်ဘၣ်နၤဖုဝံ နတၢ်အံၤ နဒွးတၢ်န့ၣ်နၤ မ့ၢ်မ့ၢ်ဧါဒီး တဝီခိၣ်ထီၣ်လၢခံသီကျဲဒီး တလဲၤဘၣ်နီတဘျီလဲၣ်, မ့ၢ်အိၣ်ဖဲလဲၣ်အိၣ်လိၤဖဲလဲၣ် တလဲၤဘၣ်နီတဘျီဘၣ်နၤ. နလဲၤထီၣ်လိၤလိၤန့ၣ် ခံသီကျဲန့ၣ်နီၤ နကထံၣ်တဝီဖိဖျၢၣ်လီၤတဲဝဲ. စးထီၣ်ဖဲန့ၣ်ဘျီန့ၣ်နီၤ သထ့တဂၤန့ၣ် တဘၣ်ဒီးနာ်အီၣ်ဝဲနီၤ သရၣ်တဂၤက့ၤ တဲထီၣ်ဝဲအဖိခွါန့ၣ်နီၤ, ဒီးအပျဲၢ်န့ၣ်တဲဝဲ, တနံၤညါအံၤနီၤ ဝံထီၣ်က့ၤဝဲသုထၢၣ်သုမိၢ်န့ၣ်, ဝံထီၣ်က့ၤတၢ်ဘိၣ်တၢ်စၢၤန့ၣ်နီၤ လဲၤထီၣ်ကိးကွၢ်ဒံး သနာ်က့ဒီးမံကြီတဲတဘၣ်ဝဲဒီး ဖဲတဝီဖျၢၣ်ပူၤအံၤဒီး ဝံဖိတဂၤဒွးတၢ်အံၤ ပနာ်အီၣ်ဒီး တီလီၤယ့ၢ်လီၤ ပှၤကျီၢ်ပှၤပနၢ်လီၤမၢ် ပှၤကျိၣ်ဖိစ့ဖိလီၤမၢ်န့ၣ်, အါတက့ၢ်လၢဒွးန့ၢ်ပှၤညီန့ၣ် အဖျါတီဝဲလီၤတဲဝဲ. ခဲန့ၣ်မ့ၢ်ဘၣ်တဲလၢအဖုၣ်န့ၣ်နီၤ ပှၤဒူဖိတဝီဖိန့ၣ်, ခဲန့ၣ်နၤ ကွၢ်ဒီးသးကညီၤဘၣ်ဝဲဒၣ်သထ့ဂၤယံၤနီၤ အဲၣ်ဒိးတိစၢၤမၤစၢၤဝဲလဲၤလိၤနီၤ မၤဝဲတန့ၢ်ဘၣ်. ခဲန့ၣ်ဘျီန့ၣ်နၤ လဲၤပူၤကွံာ်သးတနၤ တုၤလၢမုၢ်ဆ့ၣ်ဝါလီၤဒီးသထ့ဖိခွါဒီးပျဲၢ်ဘီၣ်တဲဝဲ. ခဲန့ၣ်နီၤ ဝံထီၣ်ဝဲတၢ်ဘိၣ်တၢ်စၢၤ ကၠီၤထီၣ်ဝဲဒဲးနးဒဲးဘီလီၤန့ၣ်နီၤ လဲၤထီၣ်ဝဲလၢဒ်သိးပကတဲမးနီၤ ဖးယုၢ်လါတဝီန့ၣ်လီၤတဲဝဲ. ထီၣ်လီၤတဲဝဲ ထီၣ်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 နီၤ, တသီဘၣ်တသီ, တသီဘၣ်တသီလီၤန့ၣ်နီၤ ပှၤမၤသးတၢ်ဒူတၢ်ကိးအိၣ်နာ်က့သ့ၣ်န့ၣ်နီၤ တဘၣ်သဂၢၢ်ဝဲနီတမံၤနီၤယံၤဘၣ်တဲဝဲ. လဲၤထီၣ်ဝဲဒီး ပကတဲမးနီၤ မ့ၢ်လဲၤလီၤလၢ ပကတဲမးတကုာ်ဒီးပကလီန့ၣ် မုၢ်ဟါလီၤယံၤလီၤတဲဝဲ. သနာ်က့ကွၢ်ကၠိဝဲတဝီဖျါဖျၢၣ်, ကွၢ်ကၠိဝဲတဝီဖျါဖျၢၣ်န့ၣ် နပှၤတဲထီၣ်လိာ်သးန့ၣ် အဘၣ်ဒီးဒုးဝံဖိတဂၤန့ၣ် ဒွးဒုးဘၣ်ဒီးကဘၣ်မ့ၢ်တဝီဖျၢၣ်လီၤနၤ. မ့ၢ်ဒီးက့ၤ သထ့ဖိခွါ ဘၣ်သ့ၣ်သ့ၣ်ကဘၣ်မ့ၢ်တဝီဖျၢၣ်လီၤ. ကဲကဲ မ့မ့ၢ်ဒီးပတမၤယံာ်မၤနီၢ်သးဘၣ်ဒီး ပကထိလီၤခိၣ်လီၤတဲဝဲ. ခဲန့ၣ်အဝဲသ့ၣ်န့ၣ် မၤချံထီၣ်အခီနီၤ ထံကၠိဝဲတဝီဖျၢၣ်န့ၣ် သူၣ်ခုသးခုဝဲလီၤတဲဝဲ. လဲၤမၤချံထီၣ်ဝဲခီလီၤန့ၣ်နီၤ မုၢ်ဟါလီၤတုၤလီၤန့ၣ် တဲဝဲနီၤ ခီလီၤဝဲတဝီကတီၢ်ထံးလီၤတဲဝဲ. လဲၤလီၤဝဲတဝီပူၤန့ၣ်နီၤ ပှၤဒူဖိတဝီဖိဖဲ ဖးယုၢ်လါတဝီန့ၣ်နီၤ သနာ်က့ဒီး ကွၢ်ဝဲပှၤခံဂၤသၢဂၤလီၤတူၢ်လီၤဆီရၤမးနီၤ ဝံဒီးတၢ်ဘိၣ်တဂၤတဘိၣ် ကၠီၤဒီးဃဲၤကၠီၤဒီးကွါတဲဝဲ. မၤသးပျံၤတၢ်ဖုးတၢ်ကယီယီလီၤက့နီၤ. သနာ်က့န့ၣ်နၤ ကွၢ်စုကွၢ်လံၤဝဲဒ်န့ၣ်လီၤတဲဝဲ လဲၤကးဝဲဒၣ်တဝီခိၣ်အဟံၣ်နီၤ, လဲၤကးဝဲတဝီခိၣ်အဟံၣ်လီၤဒီး ပကတဲမးတကးဒံး ပှၤကးဝဲဒီးမုၣ်ကနီၤဖိသၣ်ခွါခိၣ်ကျၢၢ်န့ၣ်တဲဝဲ, လဲၤကးဝဲလီၤဒီးမုၣ်ကနီၤဖိသၣ်ခွါခိၣ်ကျၢၢ်န့ၣ် တဲထီၣ်န့ၣ်နၤ, သနာ်က့နဃုမတၤလဲၣ် နဃုသရၣ်တဲဝဲ, ဃုသရၣ်တဲဝဲခွါ, ပတဝီဒုးသရၣ်တအိၣ်ဘၣ် သနာ်က့ဒုး, ဒ်သိးပကတဲမးနီၤ တဝီတၢ်သ့တၢ်ဘၣ်ဘၣ်ဃးလၢတၢ်အူတၢ်ပီတအိၣ်တဂၤတဲဝဲ ပှၤတဂၤန့ၣ် သးလိၣ်ဘၣ်တဲဝဲ, နမ့ၢ်လိၣ်ဘၣ်ဒုးသးကလဲၤပျးနၤဟံၣ်ယၤနၤ, မုၣ်ကနီၤဖိသၣ်ခွါခိၣ်ကျၢၢ်န့ၣ်နီၤ ကလဲၤနဲၣ်ပျးဝဲဒၣ်သထ့ဖိခွါဖးယုၢ်လါဟံၣ်လီၤဒီး, သထ့ဖိခွါန့ၣ်နီၤ ပိာ်ထီၣ်ဝဲခံလီၤတဲဝဲ, ဖးယုၢ်လါန့ၣ်နီၤ ဆ့ၣ်နီၤတဲသကိးတၢ်ဒီးအမိၢ်န့ၣ်ဃဲ ဃဲဃဲဃဲနီၤ, တဖျါဖိနၤ ကွၢ်ကၠိဝဲလၢပကတဲမးနီၤ, ကျဲတဘိဟဲလိၤနၤလၢဟံၣ်တပၤန့ၣ် နမ့ၢ်ဘူၣ်သးမံမံအီၤမိၢ် သနာ်က့ဒီးသးတတဲညီတၢ်လၢၤဘၣ်မးနီၤ, တဲနၤအါလၢကီးဒီး ဘၣ်ယိၣ်လီၤနမံဘၣ်တဘျဲဘၣ်ဒီး, အဝဲဒီးသးကွၢ်ကၠိလၢကျဲဟဲလၢန့ၣ်တပၤန့ၣ်နီၤ ထံၣ်ဝဲဒၣ်လၢ ပှၤတမှံၤဟဲတဂၤခံဂၤ သးကွၢ်လီၤကးဒ်သိး တဝီဖျၢၣ်ပူၤဒုးသးထံၣ်ဘၣ်နီတဘျီဘၣ်တဲဝဲ, ခဲန့ၣ်တဖျါဖိဒီးနၢ်ဟူထီၣ်ဝဲမုၣ်ကနီၤဖိသၣ်ခွါကလုၢ်န့ၣ်တဲဝဲ, ခွါ ခွါနီၤ, အဝဲဒီးပှၤတမှံၤဟဲသၢဂၤနၤ, အဲၣ်ဒိးထံၣ်နၤတဘျီဖိတဲဝဲ, ဟဲထီၣ်မးနီၤ ဟဲထီၣ်သ့လီၤခွါတဲဝဲ, ခဲန့ၣ်မုၣ်ကနီၤဖိသၣ်ခွါခိၣ်ကျၢၢ်န့ၣ် တဲထီၣ်ဝဲသထ့ဖိခွါန့ၣ်နၤ, ခွါအံၤ, ဘၣ်ဃးလၢသရၣ်ဖိတၢ်အူတၢ်ပီသရၣ်ဟံၣ်အိၣ်ဖဲလဲၣ်တဲဝဲ, ခဲန့ၣ်လဲၤထီၣ်ဝဲန့ၣ်ဒီး လဲၤထီၣ်ဝဲကျိၤကျါကျိၤကျါလီၤ မုၣ်ကနီၤဖိသၣ်ခွါနာ်က့သ့ၣ် လဲၤထီၣ်ဆ့ၣ်နီၤဖဲန့ၣ်ဃဲ ခဲန့ၣ်ဘျီန့ၣ်နီၤ ပှၤသထ့ဖိခွါတဲထီၣ်ဝဲခဲအံၤဒုးမၤတဘၣ်ဘၣ်နၤခွါဧၢ, နၤဒုးဘၣ်ဒီးဒုးမ့ၢ်သရၣ်တမ့ၢ်သရၣ်ဒုးတဲတဘၣ်ဘၣ်, ဒ်သိးသးတဝီန့ၣ်နီၤ ဘူးထီၣ်လၢစီၤပၤနုၢ်ထီၣ်ပြးသးတပၤအီၤ တဝီဖျၢၣ်န့ၣ်, သနာ်က့န့ၣ်နီၤ သးပၢ်န့ၣ် အိၣ်ဖဲတဝီဖျၢၣ်န့ၣ်ပူၤန့ၣ် မ့ၢ်ဝဲဒၣ်နီၤ သ့ၣ်ခိၣ်သထ့တဂၤလီၤ ပှၤကဲဒိၣ်ကဲထီလီၤ. သးပၢ်တဂၤန့ၣ်နီၤ တၢ်ဆါဖးဒိၣ်ဘၣ်အီၤတခိၣ်နီၤ ပှၤဘှီဝဲတဘၣ်နီတဂၤဘၣ်တဲဝဲ သနာ်က့ဖဲတဝီပတဝီန့ၣ်နီၤ ဘၣ်ဃးလၢသရၣ်နီၤ ဘ့ဒီနီၤ, ဘၣ်ဃးလၢအိၣ်လါဖှၣ်လါနာ်က့သ့ၣ်န့ၣ်နီၤ ဘှီဒုးလၢာ်လံ တဘျါလၢၤဘၣ်နၤ, သံဒီးမူဒီးပှဲၤသီလီၤ ဘံၣ်တဲာ်ကူတဲာ် ထံလီၤပျၢ်နိလီၤပျၢ်ဒီးသွံၣ်ဒီးသွ့နၤတဲဝဲ ခဲန့ၣ်ဘျီန့ၣ်နီၤ ပှၤဖးယုၢ်လါန့ၣ် ကနၣ်တၢ်ယၢ်ခီ ယၢ်ခီယၢ်ခီနၤ, မ့မ့ၢ်ဒ်န့ၣ်မၤတဘၣ်ဘၣ် ကလဲၤကွၢ်ကွၢ်တဘျီဖိယါနၤ, သူၣ်ဂ့ၤသးဝါဒီး ပှၤတဂၤန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်နၤ တဲကျၢၤဘၣ်က့ၤဝဲအမိၢ်န့ၣ်နီၤ တၢ်တနၤတဲဝဲ, အမိၢ်န့ၣ်တဲဝဲနီၤ မၤသးဒီးအိၣ်သူၣ်က့သးပှၢ်တဂၤဒီး ပှၤအဲၣ်ဘၣ်အိၣ်ဒီးက့နီၤ, ခဲန့ၣ်ဒီးပကတဲမးနီၤ မုၣ်ကနီၤဖိသၣ်ခွါခိၣ်ကျၢၢ်န့ၣ် တဲထီၣ်ဝဲဒၣ်ဖးယုၢ်လါလီၤက့ၤ တဘၣ်ဒုးတဘၣ်နီတမံၤဘၣ်ခွါ သနာ်က့ဒီးနမိၢ်ဒုးသးက့ၤအိၣ်ဂုၤထီၣ်ဝဲမးနီၤ, သနာ်က့ဒီးသးက့ၤထွဲကွၢ်ထွဲအီၤဒ်သိးသးကစၢ်မိၢ်တဂၤဒီးယ့ၣ်လီၤ, အံၤလဲၤတိစၢၤမၤစၢၤကွၢ်ဝဲဒၣ်သထ့ဖိခွါတကဘျးဖိနီၤ, ကစၢ်ဟဲဒၣ်အံၤဒုးဘၣ်ဒီးတဲဝဲပိၢ်န့ၣ်တဘျုးသီယါနၤ, ခံသီကျဲယ့ၣ် အနီၢ်ကီၢ်န့ၣ်နၤ ခံသီကျဲန့ၣ် ဘၣ်ဘူးထီၣ်လၢသၢသီဒီးယ့ၣ်လီၤတဲဝဲ, သၢသီတသီန့ၣ်နီၤ ခီလီၤသုတဝီပူၤအံၤဒီးမုၢ်ဟါဒီးယ့ၣ်လီၤ မ့မ့ၢ်ဒ်န့ၣ် မၤတဘၣ်ဘၣ် တဟါညါဒီးနမံအိၣ်တကိးသးဖဲယါနၤကွၢ်ဝဲ, ခဲမုၢ်ဆ့ၣ်ဒီးပကဖျိးလီၤတဲဝဲ, တဲနီၣ်သးဘၣ်နၢ်ဘၣ်နီၣ်လီၤန့ၣ်နီၤ မုၣ်ကနီၤဖိသၣ်ခွါခိၣ်ကျၢၢ်န့ၣ် တဲထီၣ်ကဲ ခွါယုၢ်လါ မ့မ့ၢ်ဒ်န့ၣ် သးကဖျိးလီၤနီၤတဲဝဲ, ခဲန့ၣ်ဘျီဒီး ပကတဲမးနီၤ မုၣ်ကနီၤဖိသၣ်ခွါန့ၣ် ခိၣ်ဝဲန့ၣ်ထိလီၤခိၣ်ဖျိးတဲဝဲ, ခဲန့ၣ်ဖးယုၢ်လါန့ၣ်နီၤ ပှၤတၢ်တနံၤနီၤ ဒါလီၤန့ၢ်ဝဲပှၤတမှံၤတပျီၤလီၢ်ကျဲနီၤ, ဖီဒုးအီၣ်တ့ဒုးအီၣ်တၢ်နီၤ သနာ်က့နီၤ, ပှၤအတူၢ်အနၢ်ဘၣ်အီၤဒိၣ်မး သနာ်က့န့ၣ် ဖးယုၢ်လါန့ၣ် တဲဝဲတဘၣ်နီတမံၤဘၣ်နီၤ, သနာ်က့န့ၣ် သးဝဲတမ့ၢ်သရၣ်ဘၣ်နီၤ သနာ်က့ဒီးသးမၤစၢၤမ့ၢ်သ့ဒီးသးမၤစၢၤလီၤ, သးကလဲၤကွၢ်ကွၢ်တဘျီဖိနီၤ မၤစၢၤမ့ၢ်တသ့ဘၣ်ဒီးတဘၣ်နီတမံၤနီၤယ့ၢ်ဘၣ်, သနာ်က့ဒီးမၤတဘၣ်လီၤယ့ၢ်ဘၣ်ဒ်န့ၣ်မးနီၤ ခဲန့ၣ်ဘျီဒီးနၤ ပှၤကွၢ်ဝဲန့ၣ်နီၤ မၤသးဒ်သိးပှၤသူၣ်တတုၤလီၤသးတတုၤလီၤဒိၣ်ဒိၣ်ဘၣ်နီၤ, တၢ်ဒ်သိးအဝဲသ့ၣ်အိၣ်ဝဲတဝီဒိၣ်ထီၣ်နီၤ ဒ်သိးပၢ်ကဲဝဲဒၣ်သထ့တဂၤအသိးဒုးထံၣ်ဘၣ်ဝဲတၢ်အူတၢ်ပီသရၣ်သ့ၣ်တဖၣ်န့ၣ်နီၤ, ဒ်သိးအိၣ်လါဖှၣ်လါသရၣ်သ့ၣ်တဖၣ်န့ၣ်နီၤ အါတက့ၢ်လၢပကတဲမးနီၤ ပှၤဖးန့ၢ်လဲလီၤယ့ၢ်လီၤ အိၣ်ဒၣ်လီၤလီၤယူးယီၣ်ပာ်ကဲလီၤမးနီၤ, တၢ်လၢဖးယုၢ်လါတဂၤန့ၣ်နီၤ ဒ်သိးကဲဝဲသရၣ်ဖးဒိၣ်တၢ်အူတၢ်ပီသရၣ်ဖးဒိၣ်တဂၤနာ်က့သ့ၣ်န့ၣ်တဲဝဲ အိၣ်ဒၣ်န့ၣ်လီၤဂာ်ဒ်သိးပှၤမုၢ်ဆ့ၣ်မုၢ်ဂီၤပှၤယိယိဖိလီၤနီၤ, နမ့ၢ်ထံၣ်ဒုးနကွၢ်တလီၤဂာ်တၢ်အူတၢ်ပီသရၣ်ဘၣ်တဲဝဲ, နကဆိကမိၣ်လၢပှၤယိယိဖိဒ်န့ၣ်လီၤနၤ. ခဲန့ၣ်တဖျၢၣ်ဖိဒီးဖီအီၣ်တ့အီၣ်ဂုာ်ပှၤဒူဖိတဝီ ပှၤတမှံၤတပျီၤတၢ်မံလီၤယ့ၢ်လီၤတဲဝဲ. ကဲ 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 ခွါဧၢနီၤ သုဟဲဒၣ်အံၤဒုးနီၤ ပှၤဒီဒီနံၤညါနီၤ တုၤလၢမုၢ်ဟါဒီးဘၣ်နီၤ သုတအီၣ်ဝဲဒၣ်နီတမံၤဘၣ်နီၤ. ဟဲအီၣ်ဒၣ်လၢကျဲဒုးဝံၤလံ သနာ်က့ခီလီၤဖဲ တၢ်တီၤဒီးဆိကမိၣ်သးကဖီဒီးယ့ၢ်နီၤ သနာ်က့ဒီးတၢ်ဘျုးတၢ်ဖှိၣ်ဒိၣ်မး တူၢ်လိာ်ခီဆၢပှၤလၢနဟံၣ်နဃီနီၤ ဖီဒုးအီၣ်တ့ဒုးအီၣ်ပှၤနၤမူးမူးနီၢ်နီၢ်နၤ. ပှၤနၤတဂၤဒုး ဘၣ်စံးပတြၢၤနီၤတမျိုးယ့ၢ် ခွါနသူၣ်က့ၤနသးဝါယ့ၢ်ဒီး အလါတဲအါတဲပိၢ်တၢ်တဂ့ၤ ခွါ ကဲ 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 နသုလီၤဘဲယ့ၢ်နီၤ သဲဃၢၤစုသဲဃၢၤခီၣ်နီၤ အါတူၢ်အါနၢ်တၢ်တဂ့ၤ ပာ်ဒ်သိးကစၢ်ဟံၣ်ကစၢ်ဃီနၤ ဘၣ်နီတမံၤဘၣ်. ပှၤဖးယုၢ်လါန့ၣ် တဲဆူၣ်ထီၣ်ဝဲကဲနီၤ ပှၤမၤတဘၣ်ယ့ၢ်ဘၣ်နီၤ အီၣ်ထီၣ်ယ့ၢ်လီၤတဲဝဲသၢဂၤန့ၣ် အီၣ်မ့ၤအီထံမတၤဝံၤလၢာ်လီၤန့ၣ်နီၤ ပှၤတုၤလၢပကတဲမးနီၤ ပှၤသၢဂၤန့ၣ် နီၣ်ထီၣ်သးဂီၤခီတဲဝဲ, သူၣ်ဖှံသးညီဂ့ၤမး တဲဝဲ သူၣ်ဖှံသးညီဒ်လဲၣ်တဲဝဲ, နၢၤဘၣ်ဝဲဒၣ်ဒီးကၠီၤကံၤကသံၣ်ကမိၣ်ဂၤန့ၣ်တဲဝဲဒၣ်, ကၠီၤကံၤပကတဲမးနီၤ ဖဲဖးယုၢ်လါတိၢ်လီၤကမိၣ်ဝဲဒုးကဲထီၣ်ဝဲကသံၣ်အသ့ၣ်ခံဝၣ်ကဲတဲဝဲ, နၢၤဘၣ်ဝဲတစဲးတစဲးလီၤတဲဝဲဒၣ် ပှၤသူၣ်ဖှံသးဖှံတပှၢ်န့ၣ်နီၤ, ဘၣ်ဃးလၢဟဲဝဲကျဲဒီတဘိန့ၣ်နီၤ လီၤဘှံးလီၤတီၤဖဲမဟါကၢၤန့ၣ်တဲဝဲ, တုၤလၢမံနီၣ်သးလီၤန့ၣ်တဲဝဲ တလီၤဘှံးလီၤတီၤနီတမံၤလၢၤဘၣ်နီၤ, ခဲန့ၣ်လီၤသံကွၢ်သံဒိးထီၣ်ဝဲဒၣ်ဖးယုၢ်လါယံၤ ပှၢ်တမ့ၢ်ဘၣ်ကွၢ်န့ၣ် ဟံၣ်လၢဒ်လဲၣ်ခီလဲၣ်နၤ, ဟဲဒီးဘၣ်ယၤပဟဲမံတ့ၢ်တနၤမးတနၤနီၤ လီၤဘှံးလီၤတီၤ စုလီၤကၢ်ကီၢ်လီၤကၢ်နီၤ, ဖီအီၣ်မ့ၤမးန့ၣ် ဘၣ်ဖီနံၤဆူၣ်က့ၤလီၤ, ဒီးဟဲအိၣ်လၢနဟံၣ်ဒီး အီၣ်မ့ၤဝံၤဒီးမံဒီးနီၣ်သးန့ၣ်ဒီး, မ့ၢ်တၢ်သူၣ်ဖှံသးညီတၢ်ဂံၢ်တၢ်ဘါဝဲအိၣ်ဖဲလဲၣ်မးန့ၣ် ထံၣ်ယၤတဘၣ်ဘၣ်နၤ, တဘၣ်ဒီးမုၢ်ဂၤကွၢ်အံၤ သးကလဲၤကိးဒၣ်မုၣ်ကနီၤဖိသၣ်ဝါခိၣ်ဒ်နီၤ ကဲအိၣ်ဂ့ၤယမိၢ် သနာ်က့ဒီးဘၣ်ကဖျိလီၤတဝဲ ခဲန့ၣ်နၤ လဲၤတဲကျၢၤဘၣ်မုၣ်ကနီၤဖိသၣ်ဝါခိၣ်လီၤ မုၣ်ကနီၤဖိသၣ်ဝါခိၣ်န့ၣ်နီၤ ဟဲအိၣ်တကိးဝဲ ဟဲအိၣ်ခိးဝဲဒၣ်ဖးယုၢ်လါအမိၢ်န့ၣ်လီၤနီၤ. ဖးယုၢ်လါန့ၣ် ဘၣ်တဲလၢအဖုၣ်န့ၣ်နီၤ တဲလိာ်သးဒီးပှၤတမှံၤတပျီၤသ့ၣ်တဖၣ်န့ၣ် ဘၣ်နၢ်ဘၣ်နၢ်လီၤန့ၣ်နီၤ ထိလီၤခိၣ်လူတဝီဘူးထီၣ်ဒီး စီၤပၤနူၢ်ထီၣ်ပြးသးတဝီဖျၢၣ်န့ၣ်လီၤ. က့ၤလီၤ တဲဝဲက့ၤ က့ၤ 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 က့ၤနၤ, ပှၤတသီဘၣ်တသီဘျီနီၤ ဘၣ်ဒီးက့ၤတုၤဒၣ်ဖဲတဝီဖးဒိၣ်လၢနီၤ ကဘၣ်က့ၤဝဲန့ၣ်နၤ မုၢ်ဟါလီၤယံၤတဝဲ သနာ်က့န့ၣ် တဲဝဲဒၣ်နီၤ ခီဖျိလၢပှၤသ့ၣ်တဖၣ်န့ၣ်နီၤ အိၣ်ဒီးတၢ်သူၣ်ဆူၣ်သးဂဲၤတလီၤဘှံးလီၤတီၤဂၤ သနာ်က့န့ၣ်တဲဝဲ နၢ်ဟူကၠိဝဲလၢအယံၤန့ၣ်နီၤ ဘီသိၣ်တဝီတဲဝဲ, ပှၤဘီသိၣ်တဝီန့ၣ် ဒုးမ့ၢ်ဘၣ်တဲနၤ ကအိၣ်ညါလၢ 10, 20 တဲဝဲ, တၢ်လၢဘီသိၣ်န့ၣ်နီၤ အဝဲသ့ၣ်လၢသံဒိၣ်ပှၢ်ဒိၣ်န့ၣ် အိၣ်ဒီးတၢ်လီၢ်ယံၤနီၤ အိၣ်ဖှိၣ်ရိဖှိၣ်ဝဲအလီၢ်တဲဝဲ, ပှၤနၢၤဘၣ်ပှၤကညီကၠိလီၤန့ၣ်နၤ ပှ့ၤလီၤဂာ်ဒီးသူၣ်အ့န့သးအ့န့အီၣ်ဒၣ်တဲဝဲ ကညီမးရုရုနီၤ ဟဲဝဲဘူးထီၣ်ဘူးထီၣ်န့ၣ်, သထ့ဒီးဖိ သထ့ဖိခွါဒီးပျဲၢ်ခံဂၤန့ၣ် ပျံၤတၢ်ဖုးတၢ်လံ, ဟ့ၣ်ခွါဧၢ မၤပျံၤယါနၤ ဘီသိၣ်ဟဲလံခွါဧၢ ဘၣ်ထီၣ်သ့ၣ်ခံလီၤတဲဝဲ, အဝဲတလိၣ်ထီၣ်သ့ၣ်ခံဘၣ်နီၤ သနာ်က့န့ၣ်, အိၣ်ခိးဖဲအံၤနီၤ သးကလဲၤလၢညါတကုာ် သုကထံၣ်ဘၣ်တၢ်လီၤတူၢ်လီၤဆီလီၤတဲဝဲ, အကွၢ်ခွါဧၢ ကညီနၤ, အိၣ်ခိးကွၢ်ဖဲ သနာ်က့န့ၣ် သးမ့ၢ်တဲသုကနၣ်တဲဝဲ ဖးယုၢ်လါန့ၣ် မၢသထ့ဖိခွါဒီးပျဲၢ်ခံဂၤန့ၣ် အိၣ်ခိးဒီးအိၣ်ခိးအံၤလီၤတဲဝဲ, အိၣ်ခိးမးတကးဘၣ် ထီၣ်ပၠးဝဲလၢသ့ၣ်ခံန့ၣ်နီၤ ပျံၤတၢ်တဲဝဲ, ခဲန့ၣ်ဖးယုၢ်လါန့ၣ်နၤ လဲၤဝဲတကုာ်ဘျီန့ၣ်နီၤ ထုးထီၣ်ဝဲဒီးပလီဖျၢၣ်န့ၣ်ဃဲတဲဝဲ, အိးထီၣ်ဝဲခိၣ်နၤ ရိးပဒူးပဒ့ၣ်ထီၣ်ဝဲတၢ်အူတၢ်ပီတထံၣ်ကထံၣ်လီၤန့ၣ်, ကဲဖးကွီအဝဲမၤတဘၣ်ဘၣ်နီၤ ဒ်သိးနကဲဝဲဒၣ်ဘီသိၣ်စီၤပၤတဒုအသိးန့ၣ် နဝၢ်လီၤကွၢ်ကျဲၤက့ၤပှၤသ့ၣ်တဖၣ်အံၤတဲဝဲ, ပှၤတဖျါဖိလီၤနၤဧၢ, တၢ်ကပီၤထီၣ်ဝဲန့ၣ်နၤ ဒ်သိးဘီသိၣ်မ့ၣ်အူန့ၣ်တဲဝဲ, မ့ၢ်သၣ်ချံအိၣ်မးဂီၤအူနၤဝ့ၢ် သထ့ဖိခွါဒီးပကတဲမးနီၤ အတမူတကိးသ့ၣ်တဖၣ်န့ၣ်, ကွၢ်ဝဲဒၣ်အ့ၣ်ဟ့ၣ် တၢ်လၢခွါဖးယုၢ်လါတဂၤအံၤ, အပလီဖျၢၣ်ပူၤဒီး အိၣ်ဒီးဘီသိၣ်ဖးဒိၣ်တဒုဒီး ပရံၤဘၣ်ထဲကဆီန့ၣ်ဘီသိၣ်န့ၣ်, ဘီသိၣ်န့ၣ်နၤ ထိးလီၤခိၣ်ဖဲ ဘီသိၣ်သ့ၣ်တဖၣ်နီၤ ဟဲကိးပသူဝဲန့ၣ်တဲဝဲ, နၢ်ဟူထီၣ်ဝဲထံၣ်ကၠိဝဲဘီသိၣ်ကပီၤဖးဒိၣ်ဖးထီဒုန့ၣ်ဘျီန့ၣ်, စံၣ်တီၢ်မုၢ်ပြံပြါသးဖဲတၢ်လီၢ်တကဝီၤန့ၣ် လီၤမၢ်ဝဲန့ၣ်လီၤနီၤ. တဖျါဖိတၢ်အိၣ်မးဘှ့ၣ်ယုာ်နီၤ ဘီသိၣ်ကလုၢ်တဒုမးတသီၣ်လီၤဘၣ်တဲဝဲ, နၢ်ဟူအကလုၢ်သီၣ်ထီၣ်ဖဲ ဖးယုၢ်လါဘီသိၣ်နီၤ န့ၢ်ဝဲဒၣ်လၢပကတဲမးနီၤ တၢ်ဒုန့ၣ်အိၣ်န့ၣ်လီၤတဲဝဲ. ဟဲက့ၤဘူးထီၣ်ဘူးထီၣ်ဘူးထီၣ်န့ၣ် ဖးယုၢ်လါမၤထီၣ်ဝဲဒၣ်တၢ်အူတၢ်ပီလီၤန့ၣ် တၢ်လီၤစံးလီၤစံးလီၤန့ၣ်တဲဝဲ, ပံန့ၢ်ဝဲနီၤ ထဲသိးစုဆၣ်န့ၣ် ဆူလီၤက့ၤဖဲပလီပူၤလီၤန့ၣ်နီၤ, ခဲန့ၣ်ပံဃာ်ဖဲပလီလီၤန့ၣ်နီၤ ကိးကၠိက့ၤတၢ်လၢလီၢ်ခံန့ၣ်, ကဲခွါဧၢ မၤတဘၣ်ဘၣ်နီၤ အဝဲမုၢ်နၤတၢ်ခံဂၤတဲတဘၣ်ဘၣ် ကဘၣ်က့ၤကရီလီၤတဲဝဲ, ဒွဲထီၣ်ဝဲကွဲဘိမတၤလီၤန့ၣ်နီၤ က့ၤလီၤတဲဝဲ, က့ၤ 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 က့ၤနၤ ပှၤက့ၤတုၤဖဲသထ့ဂၤဟံၣ်လီၤန့ၣ် ဘူးဒီးလၢဖီဖီမုၢ်ယဲတဲဝဲ, က့ၤလီၤတုၤလီၤဒီးပှၤမံလၢနီၤ, ခဲန့ၣ်ဘျီနၤတဘျီဃီန့ၣ် သထ့ဖိခွါန့ၣ်နီၤ က့ၤထီၣ်လၢအဟံၣ်ပူၤန့ၣ်, ကွၢ်ဝဲအပၢ်တဂၤန့ၣ် ဒ်တဲတၢ်မးတကဲလၢၤဘၣ်နီၤ ခိၣ်တိကါဝဲဟဲန့ၣ် တဲတၢ်ကဲန့ၣ်နၤ, ဖးယုၢ်လါန့ၣ် ကွၢ်လီၤဝဲဘျးနၤ, အဝဲဘၣ်ကိၢ်ဘၣ်ဂီၤတဂ့ၤနီၤ, အဝဲတနွံတအိၣ်ဘၣ်န့ၣ်နီၤ နပၢ်န့ၣ်က့ၤဘၣ်လီၢ်လီၤ, သနာ်က့န့ၣ် သူၣ်ဆံးသးဆံးတဂ့ၤနီၤ. ဖးယုၢ်လါတဲဝဲကဲ အဝဲမၤတဘၣ်ဘၣ်နီၤ, ပကမၤဝံၤမၤတဲာ်က့ၤတနၤညါလီၤ, သနာ်က့ဒီးတၢ်ဆူးတၢ်ဆါအိၣ်လၢအလိၤသ့ၣ်တဖၣ်အံၤ, သးကမၤဘျါက့ၤခဲလၢာ်လီၤမး. ဖးယုၢ်လါန့ၣ်တဲထီၣ်ဒ်လဲၣ်, ကဲခွါ နဲနကဲအဖိခွါမ့ၢ်ဧါ လဲၤဘျၢၣ်န့ၢ်ထံနီၢ်ကတံၤတဲဝဲ. ပှၤက့ၤန့ၣ်နၤ သထ့ဖိခွါန့ၣ်နၤ တုၤလၢနီၤ နၢ်ဟူထီၣ်ဝဲဖးယုၢ်လါအကလုၢ်န့ၣ်န့ၣ်ချ့မး, ဘၣ်မနုၤဃိလဲၣ်နီၤ ထံၣ်ဘၣ်ဝဲဖးယုၢ်လါတၢ်သံတၢ်ဘၣ်လၢဘီသိၣ်ဒုန့ၣ်နီၤ, တၢ်လီၤတူၢ်လီၤဆီလီၤကမၢကမၣ်ဘၣ်ဖးဒိၣ်ညါတဲဝဲ. ခဲလီၤနၤ လဲၤဘျၢၣ်န့ၢ်ဝဲထံတကတံၤနီၤ ပာ်လီၤဝဲဒၣ်ဖဲပၢ်ခီၣ်ထံးန့ၣ်ဃဲနီၤ. ဖးယုၢ်လါန့ၣ် ထုးထီၣ်လၢထၢပူၤန့ၣ်နၤ ဖှံလီၤဝဲဒၣ်ဖဲကတံၤလၢန့ၣ်ပူၤနီၤ မ့ၢ်မတၤလဲၣ်တဲတဘၣ်ဘၣ်တဲဝဲ. ဖှ ဃံလီၤဒုး ကဘၣ်မ့ၢ်ကၠီၤကၠံကသံၣ်ကမိၣ်ဝဲလီၤသနီၤ မ့ၢ်ဘၣ်တဲန့ၣ်နၤ ကၠီၤကၠံဃိကသံၣ်လီၤတဝဲ, ဖၢလီၤဝဲခွံခွးထီၣ်ဝဲထံခံထံနၤ တဖျါဖိရိးတၢ်အူတၢ်ပီလံနၤတဝဲ, ရိးဒီးရိး ရိးဒီးရိး ရိးဒီးရိးနၤ တဖျါဖိနီၤ ကဲ ဖးယံာ်လါန့ၣ်တဲထီၣ်ဝဲ, ဘီးဆ့ၣ်နီၤနပၢ်လံနီၤ, ကလူအီၤထံတခါမ့ၢ်လၢာ်လီၤန့ၣ်, ခဲမုၢ်ဆ့ၣ်န့ၣ်နီၤ နကွၢ်ဒုးကလီၤတူၢ်လီၤဆီလီၤတဝဲ. ပှၤက့ၤန့ၣ်နၤ ပှၤဒူဖိတဝီဝဲကွၢ်ဖှိၣ်တၢ်ဒီဒူၣ်ဒီထၢန့ၣ်တဝဲ. ခဲန့ၣ်နၤ အဖိခွါန့ၣ် ကၠီထီၣ်ဝဲပၢ်န့ၣ်နီၤ ကသါက့ၤကိးနံၤကိးနံၤကိးနံၤ ကသါက့ၤတတိၤတတိၤလီၤနီၤ ဘၣ်မနုၤဃိလဲၣ် တဲဝဲတူၢ်ဘၣ်တၢ်ဆါန့ၣ် နးနးကျုၤကျုၤ. ဖးယံာ်လါန့ၣ် ဘျၢန့ၢ်ဝဲထံလၢဃိးသၣ်ကပူၤန့ၣ်နီၤ ရိးဝဲတၢ်အူတၢ်ပီလူဝဲ, ရိးဝဲလူဝဲ ရိးဝဲလူဝဲနၤ ထံကဒံးန့ၣ်ပျီလီၤဝဲ. တဖျါဖိလီၤနၤ သနာ်က့တၢ်လီၤတူၢ်လီၤဆီတအိၣ်နီတမံၤဘၣ်. ဖးယံာ်လါန့ၣ် တဲထီၣ်ဝဲကဲ အဝဲကးဘၢထီၣ်ဒီးယၣ်ဝါတဘ့ၣ်နီၤ သနာ်က့အုၣ်ထီၣ်စိးတဂ့ၤအီၤ, ခဲမုၢ်ဆ့ၣ်န့ၣ် နကထံၣ်ဘၣ်လီၤတဝဲ. ကးဘၢဒီးယၣ်ဝါတဘ့ၣ်ဒီးနီၤ ပှၤအိၣ်ခိးဝဲဒ်န့ၣ်နီၤ. ဘၣ်နီၤနီၤဒီးတဲထီၣ်ဝဲဒီးသရၣ်ဂၤလးလဲၣ် ဒုးလုၢ်ဝဲပှၤထံဝံၤလီၤဒီးကးဘၢထီၣ်ဒီးယၣ်ဝါတဘ့ၣ်သံဝဲသု. ဘၣ်နီၤနီၤန့ၣ်တဲထီၣ်ဝဲဒ်န့ၣ်နီၤ. ပှၤတဲနၢ်ဟူလၢဖးယံာ်လါအမဲာ်ညါတဘူၣ်ဘၣ်နီၤ သနာ်က့ပှၤတိၢ်အနၢ်အီၤယၤသု တၢ်ညၣ်ဘီၣ်ဒ်န့ၣ်နီၤ ပှၤဆိကမိၣ်ဆံးအီၤယံၤတဝဲ. ခဲန့ၣ်နၤ ဖးယံာ်လါန့ၣ်နၤ တၢ်နၤန့ၣ် တဲထီၣ်ဝဲမံမုာ်မုာ်အီၤနီၤ ဘၣ်ကိၢ်ဘၣ်ဂီၤတဂ့ၤ ခဲမုၢ်ဆ့ၣ်န့ၣ် နသုပၢ်အံၤအိၣ်ဆူၣ်အိၣ်ချ့ထီၣ်လီၤတဝဲ. ခဲန့ၣ်နၤ လဲၤပူၤကွံာ်သးတနၤ တဲဝဲနီၤ တုၤလၢမုၢ်ဆ့ၣ်ဝါလီၤန့ၣ် ပှၤအုၣ်ထီၣ်ဝဲ ပကတဲမးနီၤ အဝဲသထ့ဂၤန့ၣ် အယၣ်ဒံးဘၣ် အကစၢ်န့ၣ် အုၣ်ထီၣ်သးလီၤတဝဲ အကစၢ်အုၣ်ထီၣ်သးလီၤန့ၣ် လီၤတူၢ်လီၤဆီလီၤကမၢကမၣ်ကိးပူၤအီမးဒီတဝီန့ၣ်တဝဲ. သထ့ဖးဒိၣ်ဒီတဂၤညါနီၤ ဘၣ်ဃးလၢအဘ့ၣ်လီၤဘျိးကုလီၤဘျိးနီၤ ဘၣ်ဃးလၢဘ့ၣ်တဲာ်ကုတဲာ်ထံပျၢ်နိပျၢ်ဒီးသွံၣ်ဒီးသွံန့ၣ်တဝဲ. တကဲမးန့ၣ် ပူၤလီၢ်န့ၣ်ဃုတဘၣ်လၢၤဘၣ်နီၤ သူၣ်ဖှံသးညီနီၤတဝဲ ပှ့ၤ. ခဲန့ၣ်နၤနီၤ ကွၢ်ကၠိဝဲဒၣ်ဖးယံာ်လါန့ၣ် ဖီၣ်ဃုထီၣ်ဖးယံာ်လါန့ၣ်နီၤ ဖိဒိၣ်ဧၢ, လီၤကမၢကမၣ်ဘၣ်ဖါတံၢ်ဒိၣ်မးနီၤ, တၢ်သ့ၣ်တဖၣ်ဒုးဖါတံၢ်တထံၣ်ဘၣ်နီတဘျီဘၣ်ဖိဒိၣ်ဧၢနီၤ. ဖီၣ်ဃုနၤ ပှၢ်လဲၤလိာ်နၤဒီးဖးယံာ်လါန့ၣ်နီၤ. ဖးယံာ်လါန့ၣ်တဲဝဲ တံၢ်ဧၢ, ဒီးတလိၣ်ဖီၣ်ဃုယၤဒိၣ်ဒိၣ်မုၢ်ဒံးဘၣ်, သနာ်က့ဒီး မၤတဘၣ်ဘၣ်နီၤ, အဝဲ နဘၣ်သ့ၣ်ညါလၢနစိၤနစိၤန့ၣ်နီၤ အဝဲဒၣ်တလီၤဘၣ်သံဒံးဘၣ်မ့ၢ်နီၤ. မ့ၢ်လီၤဘၣ်သံန့ၣ်သံလီၤ ခီဖျိလၢနတလီၤဘၣ်သံဘၣ်ဒံးဒီးဘီနၤဘျါဒံးမ့ၢ်နီၤ, အတဘၣ်နီတမံၤဘၣ်. နဘၣ်စံးဘျုးစံးဖှိၣ်လၢနဖိခွါန့ၣ်တပျဲၢ်နီၤယ့ၣ်နီၤ, ကဘၣ်လဲၤထီၣ်ကိးယၤန့ၣ်နၤ, ကဘၣ်သူဝဲတၢ်ဆၢကတီၢ်န့ၣ် လၢာ်ဝဲတဘျုးသီညါနီၤ. စးထီၣ်ဖဲန့ၣ် သထ့ဖးဒိၣ်တဂၤန့ၣ်နီၤ တုၤလၢတၢ်ဆါအၢတခိၣ်န့ၣ်ဘျါလီၤန့ၣ် နတဲတဂ့ၤ တဲဝဲ, မၤဘူၣ်မၤဘါဝဲဒ်န့ၣ် နပှၤဟ့ၣ်လီၤဝဲဒၣ်ဖးယံာ်လါတၢ်ထူးတၢ်တီၤနီၤ, ဒီးကျိၣ်ဖိစ့ဖိန့ၣ် ဖးယံာ်လါတလီၤကီဘၣ်နီၤ. ဖးယံာ်လါတဲဝဲနီၤ သနာ်က့ဘၣ်ဃးလၢတၢ်သ့ၣ်တဖၣ်အံၤ သးတလီၤကီဘၣ်. သးန့ၣ်သးလီၤကီဝဲနီၤ တၢ်အဲၣ်တၢ်ကွံတၢ်ဃူတၢ်ဖိးနီၤ, ဒ်သိးတဂၤတဂၤဒီးမ့ၢ်နၢ်ပၢၢ်သးန့ၣ်ဝံၤလီၤ ဘၣ်ဃးလၢတၢ်ထူးတၢ်တီၤန့ၣ်နီၤ တမ့ၢ်လၢပက့ၤကၠီၤန့ၢ်ဘၣ်. ခဲန့ၣ်ဖးယံာ်လါန့ၣ် အိၣ်ဝဲဖဲန့ၣ်တဘျုးသီညါနီၤ, သနာ်က့န့ၣ် သထ့တဂၤန့ၣ် မၢအိၣ်ဒီးဖဲန့ၣ်နီၤ ဖးယံာ်လါတအိၣ်ဘၣ်. ဖးယံာ်လါတဲထီၣ်ဒ်လဲၣ်နီၤ သးကဘၣ်က့ၤကွၢ်ထွဲသးမိၢ်ဒ်နီၤ သးမိၢ်သးပှၢ်အိၣ်တဂၤလီၤ. ဘၣ်မနုၤအဃိလဲၣ် သးမိၢ်သးပှၢ်တဂၤန့ၣ်နီၤ သနာ်က့န့ၣ် အိၣ်မုၣ်ကမဲက့ၤလီၤနီၤ သးပၢ်န့ၣ် သံသဒၣ်န့ၢ်သးလၢနီၢ်ဆံးဂၤဒ်မ့ၢ်နီၤ. ဖးယံာ်လါန့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ အိၣ်ဝဲဖဲန့ၣ်နၤ ပှဲၤထီၣ်တဘျုးသီယံာ်တဝဲ ထိလီၤခိၣ်ဘျီန့ၣ်နီၤ သထ့ အဝဲကဟဲက့ၤန့ၣ်မ့ၢ်နီၤ သထ့ဂၤန့ၣ် မၢဒၣ်အဖိခွါလဲၤထီၣ်ဆှၢအီၤဒီးပျဲၢ်ဘီၣ်န့ၣ်နီၤ. ဖးယံာ်လါန့ၣ် တဲဝဲတဘၣ်နီတမံၤဘၣ် သးက့ၤထီၣ်တဂၤသ့တၢ်တၢ်လီၤ ဘၣ်မနုၤအဃိလဲၣ် နသုမ့ၢ်က့ၤထီၣ်ဆှၢယၤနီၤ နသုမ့ၢ်ဟဲက့ၤလီၤန့ၣ် ခဲကီးတၢ်မ့ၢ်ကဲနီၤသုတမံၤတမံၤန့ၣ် သးတထံၣ်ထွဲဘၣ် တၢ်လီၢ်တီၤန့ၣ် အိၣ်ဒီးဘီသိၣ်ပှၢ်တပှၢ်မ့ၢ်နီၤ. ခဲန့ၣ်ဖးယံာ်လါန့ၣ် တဲထီၣ်ဝဲဒ်န့ၣ်လီၤဒီး သ့ၣ်ခိၣ်န့ၣ် မၤတဘၣ်လီၤယံာ်ဘၣ်နီၤ သထ့ဂၤနၤ. ခဲန့ၣ်စံးဘျုးစံးဖှိၣ်ဝဲဖးယံာ်လါန့ၣ် ဖးယံာ်လါန့ၣ် ဝံၤထီၣ်ဝဲဒီးထၢၣ်ဒီးထံပူၤလၢန့ၣ် ထိလီၤခိၣ်ဘျီန့ၣ် ဟးက့ၤထီၣ်က့ၤဝဲလၢအကစၢ်တဝီန့ၣ်လီၤ. ဟးက့ၤထီၣ်က့ၤဝဲလၢအကစၢ်တဝီန့ၣ်နီၤ တသီဘၣ်တသီ တသီဘၣ်တသီလီၤနီၤ ပှၤဘၣ်တဲန့ၣ် တုၤလၢကစၢ်ဟံၣ်လီၤယံာ်တဝဲ. တုၤလၢကစၢ်ဟံၣ်လီၤန့ၣ် အိၣ်ဝဲဒီးလုၢ်အီၣ်ဝဲအမိၢ်နီၤ ဖဲးအီၣ်ဃုာ်ဖဲးအီၣ်သံၣ်ဒီး ဟးဃုအီၣ်တၢ်တသ့ၣ်ပှၢ်အိၣ်ဒံးလီၤတဝဲ. သနာ်က့ဘၣ်ဃးလၢအတဝီဖျၢၣ်နီၤ မ့ၢ်ဝဲတဝီလၢ ပကတဲမးယိယိဘျၢဘျၢဒီးယ့ၢ်လီၤနီၤ ပှၤမၤအီၣ်ဃုာ်မၤအီၣ်သံၣ်ယိယိဒီးယ့ၢ်လီၤတဝဲ. ခဲန့ၣ်သထ့ဖးဒိၣ်တဂၤန့ၣ်နီၤ ပှၤတုၤလၢတၢ်ဆါဖးဒိၣ်တခိၣ်န့ၣ်ဘျါလီၤန့ၣ်တဝဲ အဝဲလဲၤထီၣ်အိၣ်သကိးဝဲစီၤပၤနီၤ လဲၤထီၣ်အိၣ်သကိးဝဲစီၤပၤလီၤန့ၣ်တဝဲ. လဲၤတဲဒၣ်န့ၣ် ဟူထီၣ်လၢစီၤပၤနၢ်ကုပူၤနီၤ ဖိသၣ်အိၣ်တဂၤနီၤ ဘၣ်တၢ်ကိးမံၤလၢဖးယံာ်လါ ဖးယံာ်လါ အညၣ်ဘီၣ်ဘီၣ်လီၤနီၤ တၢ်အူတၢ်ပီတၢ်စိတၢ်ကမီၤဂ့ၤမး တၢ်သ့တၢ်ဘၣ်န့ၣ်နီၤ တကဘၢဘၣ်. အဝဲအံၤနၤ ပှၤမုာ်နီၢ်လီၤနီၤ. ခဲန့ၣ်တုၤလၢပကတဲမးနီၤ စီၤပၤန့ၣ်နၢ်ဟူထီၣ်က့ၤဝဲ ပကတဲမးနီၤ ပှၤထူးပှၤတီၤပှၤတထံၣ်ဂၤန့ၣ်နီၤ တဲဒၣ်ဒ်န့ၣ်လီၤန့ၣ် လီၤကမၢကမၣ်ဘၣ်ဖးဒိၣ်လီၤက့ၤ. ဘၣ်မနုၤဃိလဲၣ်နီၤ ခိၣ်တိဂၤန့ၣ်နၤ သထ့တဂၤန့ၣ်နီၤ လဲၤထီၣ်အိၣ်ကိးဝဲစီၤပၤန့ၣ် တုၤမးမးလီၤ. စးထီၣ်ဖဲတၢ်ဆါဖးဒိၣ်ဘၣ်အီၤတခိၣ်လီၤန့ၣ်နီၤ စီၤပၤန့ၣ်နၤ အဝဲဒၣ်ကွၢ်အီၤန့ၣ်နီၤ ဒုးအီၣ်ကသံၣ်ကဖီၣ်နာ်က့သ့ၣ်တဘျါလီၤဘၣ်တဲဝဲ. ပှၤဒွးဒီးဝံဒီးမီၢ်နီၤ ကဘၣ်မၤဒ်န့ၣ်ဒ်န့ၣ်တဘျါဘၣ်တဲဝဲ. သနာ်က့န့ၣ် တဲဝဲဒၣ်နီၤ ပှၤလီၤတူၢ်လီၤဆီဘၣ်ပကတဲမးနီၤ စီၤပၤဖးဒိၣ်ညါတဲဝဲ. ဘၣ်မနုၤဃိလဲၣ်နီၤ သထ့တဂၤစးထီၣ်ဖဲတၢ်ဆါအီၣ်န့ၣ် ဘ့ၣ်လီၤဘျိးကူလီၤဘျိး, သနာ်က့နီၤ နကွၢ်ဒုးသွံၣ်လီၤပှီၤယုာ်နီၤ အထံလီၤနိလီၤတဲဝဲ. သနာ်က့န့ၣ် စီၤပၤန့ၣ် ဆိကမိၣ်ဝဲလၢပှၤဝဲအံၤ ကသံၣ်လၢအဂီၢ်တအိၣ်လၢၤဘၣ် တၢ်မုၢ်လၢ်တအိၣ်လၢၤဘၣ်နီၤ အဝဲကဘၣ်က့ၤလီၤနီၤ ဘၣ်ဒီးဒုးမုၢ်နံၤမုၢ်သီလၢအဂီၢ်ဒီး အဝဲကဘၣ်သံလီၤမးနီၤ. ခဲန့ၣ် စီၤပၤန့ၣ် သတူၢ်ကလာ်နီၤ ဒီးအဝဲထံၣ်ဝဲတၢ်လီၤကမၢကမၣ်နီၤ ဒီးထံၣ်ဘၣ်ဝဲပကတဲမးနီၤ ဒ်သိး သထ့တဂၤန့ၣ်နီၤ ဘၣ်ဃးလၢတၢ်ပူၤလီၢ်ပူၤကျဲနီၤ ဒ်သိးပကတဲမး တၢ်ဆူးတၢ်ဆါသ့ၣ်တဖၣ်န့ၣ် အလီၢ်တအိၣ်နီတမံၤလီၤန့ၣ်နီၤ စီၤပၤန့ၣ်နၤ တၢ်တနံၤနီၤ သံကွၢ်သံဒိးထီၣ်က့ၤဝဲဒၣ်သထ့ဂၤလီၤတံၢ်တထံၣ်ဒီးတဲဝဲ. ပှၤဝဲဒုးဘၣ်ဒီးကမူၤနီၢ်လီၤ သးဆိကမိၣ်န့ၣ် ဖိသၣ်ဝဲဒုးကအိၣ်ဒီးတၢ်သ့တၢ်ဘၣ်ဖးဒိၣ်ညါ. အဝဲခံမံၤတမံၤနီၤန့ၣ်နီၤ သနာ်က့န့ၣ် အတဝီန့ၣ်နၤ ကဘၣ်လဲၤဖးယံာ်ဒီး ခဲန့ၣ်ဘျီဒီး သထ့ဂၤတဲပျးဝဲဒၣ်စီၤပၤန့ၣ်နီၤ အတဝီန့ၣ်အိၣ်ဖဲန့ၣ်ဖဲန့ၣ်နီၤ နကဘၣ်လဲၤန့ၣ်ဖဲန့ၣ်ဖဲန့ၣ်တဲဝဲ. ခဲန့ၣ်စီၤပၤန့ၣ် ဘၣ်မနုၤဃိလဲၣ်နီၤ အဝဲဒၣ်အထံခွံၣ်လၢာ်လီၤမၢ်တဘိမးနီၤ အထံခွံၣ်လၢာ်လီၤမၢ်တဘိလီၤဒီး ဝံန့ၣ်ဒွးန့ၢ်အီၤန့ၣ်နီၤ မ့ၢ်အဆၢတဖျါဘၣ်ဒ်လဲၣ်ဃီလဲၣ်တဲတဘၣ်ဘၣ်. သနာ်က့ဝံလၢခံလၢပျၢၤနီၤ ဖဲအခီၣ်ထံးန့ၣ် ဝံအိၣ်ဒီဒူၣ်တဲဝဲ. ဝံန့ၣ်ဒွးဝဲတဂၤဘၣ်တဂၤန့ၣ်နီၤ သနာ်က့န့ၣ် အဆၢဖျါဒ်သိးတထံၣ်ဝဲဘၣ်နီၤ ဒ်လဲၣ်ဃီလဲၣ်ဒုးတဲတဘၣ်ဘၣ်တဲဝဲ. သနာ်က့န့ၣ်နီၤ လၢခံဘျီဒီးစီၤပၤန့ၣ်နီၤ မၢလီၤဝဲဒၣ်အပျဲၢ်အဘီၣ်လဲၤထီၣ်ကၠိန့ၢ်ဝဲဒၣ်ဖးယူၢ်လါတဲဝဲ. လၢခံနီၤ စီၤပၤပျဲၢ်န့ၣ်ဟဲထီၣ်လီၤတဲဝဲ. စီၤပၤပျဲၢ်ဟဲထီၣ် ဟဲထီၣ်နီၤ တသီဘၣ်တသီ တသီဘၣ်တသီဘျီန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်တဲဝဲဒၣ် ဟဲထီၣ်တုၤဝဲဒၣ်ဖဲဖးယူၢ်လါတဝီန့ၣ်နီၤ ဝ့ၢ်ဖးယူၢ်လါနီၤ အပှၤဒူဖိတဝီဝဲတဝီသူၣ်ကံၢ်သးပှၢ်န့ၣ်နၤ လီၤကမၢကမၣ်ကိာ်ပူၤအီၣ်ဘၣ်နဂၤဂၤလီၤယံလီၤနီၤ. ဆိကမိၣ်ဝဲတဘျီညါဒုး စီၤလိၣ်စီၤပၤပျဲၢ်ဘီၣ်သ့ၣ်တဖၣ်ဒုးကျီသံပှၤ ကဲဒုးဝဲတဲတဘၣ်ဘၣ်နၤ. လဲၤတဘျီဃီန့ၣ်နီၤ လဲၤသံကွၢ်ဝဲဒၣ်ဖးယူၢ်လါတဲဝဲ ပှၤနဲၣ်ကၠိဖးယူၢ်လါဟံၣ်လီၤန့ၣ် ပှၢ်တဖျါဖိနၤ စီၤပၤပျဲၢ်စီၤပၤဘီၣ်သ့ၣ်တဖၣ်န့ၣ်နီၤ ဝဲတ့ၢ်ဝဲဖးယူၢ်လါဟံၣ်န့ၣ် ဝးဆွးတဲဝဲ. ခံမံၤတမံၤနီၤန့ၣ်နီၤ ဖးယူၢ်လါန့ၣ်အိၣ်ဘၣ် လဲၤထီၣ်ဃုဟီၣ်ဃးဝံၤအမိၢ်တၢ်ဒိးတၢ်လၣ်လၢသံၣ်ပူၤပှၢ်ပူၤတဲဝဲ. ခဲန့ၣ်ဘျီန့ၣ်နီၤ ပှၤစီၤပၤပျဲၢ်နီၤ သုးခိၣ်န့ၣ်တဲထီၣ်ကဲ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 ဖံတဲဝဲဒၣ် နဖိခွါတအိၣ်ယၤနၤ. အ့ သးဖိခွါတအိၣ်ဘၣ်နၤ စီၤပၤပျဲၢ် သနာ်က့ဒီးဘၣ်မံၤမံၤဧါဒီး မ့ၢ်သးဖိခွါတဂၤမ့ၢ်တၢ်ကမၣ်အိၣ်မံၤမံၤဧါ. နသုဟဲမၤဒီဒူၣ်ဒီထၢဒီးဃဲၤဒီးကွၢ်နၤ. အဝဲဒုးတမ့ၢ်နဖိခွါဒီးတၢ်ကမၣ်တအိၣ်နီတမံၤဘၣ်နီၤ. အဝဲဒၣ်ဖံမုၢ်ဂၤနီၤဘၣ်နီၤ. အဝဲဒီးစီၤပၤန့ၣ် အဲၣ်ဒိးထံၣ်နီၤ စီၤပၤန့ၣ် အဲၣ်ဒိးလဲၤလၢအအိၣ်နီၤ. စီၤပၤမ့ၢ်ဖဲထီၣ်တီၢ်ပီၢ်ကၠိအီၤလီၤ နဖိခွါအံၤနီၤ တၢ်ကမၣ်တအိၣ်နီတမံၤဘၣ်. စီၤပၤအဲၣ်ဒိးထံၣ်အီၤတဘျီတဲဝဲ. ခဲန့ၣ်ဘျီန့ၣ်နၤနီၤ ဖးယူၢ်လါမိၢ်န့ၣ် ပျံၤတၢ်ဖုးတၢ်ကနီၤနီၤကယုၢ်ယုၢ်နၤ. ကဲဒုးမၢလီၤဝဲဖိသၣ်ဖဲန့ၣ်ဂၤလီၤယံၤနၤ. ကဲဖံလံၤဧၢ နလဲၤထီၣ်ကိးကွၢ် ပကတဲမးနီၤ နဖါတံၢ်ဖးယူၢ်လါဒံး လဲၤထီၣ်ဃုအီၣ်တၢ်န့ၣ်ဖဲန့ၣ်ဖဲန့ၣ်. ပှၢ်ဖိသၣ်ဂၤန့ၣ်နၤ ဖှံထီၣ်ယံၤနီၤ လဲၤထီၣ်စံၣ်ဝဲလၢဖးယူၢ်လါ လဲၤထီၣ်ဃုအီၣ်တၢ်အလီၢ်န့ၣ်ဝဲ. လဲၤထီၣ်စံၣ်ဝဲတိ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 နၤ. ဖါတံၢ်ဖးယူၢ်လါနၤ. ဖါတံၢ်ဖးယူၢ်လါနၤ. တၢ်လူၤလၢဖါတံၢ်နၤ ဖိသၣ်လီၤမးနီၤ. ဖးယူၢ်လါန့ၣ် အိၣ်လူၤကစၢၢ်ကပၤလိၤနီၤ လူၤဘ့အီၣ်တၢ်ဒိးတၢ်လၣ်ဃဲဃဲဃဲဒီး ဘၣ်လီၤ. လၢနဟံၣ်နဃီန့ၣ် ကၠီၤလိၣ်ကၠီၤပၤသုးမုၢ်သံၣ်ဘိကဝီၤတံၢ်ဂၤလၢာ်လံ မ့ၢ်တၢ်ကဲထီၣ်သးဒ်လဲၣ်. သးတသ့ၣ်ညါယ့ၢ်ဘၣ်. အံၤနမိၢ်အံၤမၢ နမိၢ်မၢသးထီၣ်ကိးနၤအံၤ က့ၤလီၤမ့ၢ်ချ့နၤဧၢ ကၠီၤပၤပျဲၢ်လဲၤလဲၤနၤဟံၣ်ခီၣ်ထံးတဲဝဲ. ပှၢ်ဖးယူၢ်လါန့ၣ် ကွၢ်ခိၣ်ကွၢ်နၢ်ဒီးတယာ်တၢ်တဘၣ်လဲၣ်နၤ. မၤတဘၣ်ဘၣ်နီၤ ကက့ၤလီၤကွၢ်တဘျီဝဲ ဆိကမိၣ်ထီၣ်ဝဲနၤ. ခဲန့ၣ် ပှၢ်မၤတဘၣ်ဘၣ်နီၤ တဲထီၣ် က့ၤလီၤတဲစံၣ်တဲကျၢၤဘၣ်သးမိၢ်န့ၣ်နီၤ သးက့ၤလီၤလံတဲဝဲ. စံၣ်လီၤဝဲဒီးဟးက့ၤဝဲန့ၣ်လီၤနီၤ ဖးယူၢ်လါဟးက့ၤ ဟးက့ၤ ဟးက့ၤကွၢ်ကၠိဝဲလၢဟံၣ်န့ၣ် ကၠီၤပၤပျဲၢ်သူပာ်တဲဝဲ. ဝံၤ ဒီးကၠီၣ်ထံမၤသးယံလီၤ. ခဲန့ၣ်က့ၤလီၤတုၤလီၤဒီး ကၠီၤပၤပျဲၢ်န့ၣ်ကွၢ်န့ၣ်နၤ. အမိၢ်န့ၣ်တဲထီၣ်ဝဲသးဖိခွါက့ၤလံနီၤ. သးဖိခွါဖးယူၢ်လါန့ၣ် တၢ်တဂၤန့ၣ်လီၤတဲဝဲ. ပှၢ်ဖးယူၢ်လါန့ၣ်နၤ သံကွၢ်သံဒိးထီၣ်ဝဲကၠီၤပၤပျဲၢ်သ့ၣ်တဖၣ်န့ၣ်မးနီၤ. ဒီးဘၣ်မံၤမံၤဧါဒီး ကၠီသ့ၣ်နီၤ ကၠီၤပၤပျဲၢ်ဘီၣ်သ့ၣ်တဲဝဲ. တမ့ၢ်ဘၣ်နၤပုၢ်ဒ့ခဲဒုး ကၠီၤပၤမၢလီၤနၤနီၤ. သနာ်က့ဒီးကၠီၤပၤအဲၣ်ဒိးထံၣ်နၤတဘျီဖိ. သနာ်က့န့ၣ်နၤ ကၠီၤပၤတဂၤမၢလီၤဒုးကိၢ်ကိၢ်ဂီၤဂီၤလီၤနီၤ. မ့ၢ်သ့ဒီးတနံၤညါအံၤလီၤနီၤ. ခဲန့ၣ်ဘျီမၤတဘၣ်ဘၣ်နီၤ ကလဲၤကွၢ်တဘျီဖိနီၤ. ခဲန့ၣ်နၤ တဲသကိးတၢ်ဒီး ပကတဲမးနီၤ မုၣ်ကနီၤဖိသၣ်ခွါခိၣ်ကျၢၢ်ဂၤန့ၣ် ဖံယါဟိဒံးတဲဝဲ. မၢတၢ်ကွၢ်ထွဲန့ၢ်အီၤမိၢ်နီၤ. ခဲန့ၣ်အမိၢ်န့ၣ်ဟီန့ၣ်နီၤ ကၠီၤပၤပျဲၢ်န့ၣ်တဲဝဲတဘၣ်ဟီၣ်ဘၣ်နီၤ ဖံဘၣ်မနုၤဃိလဲၣ်. နီၢ်ဖိခွါတၢ်ကမၣ်တအိၣ်နီတမံၤဘၣ် သနာ်က့ဒီး စီၤပၤအဲၣ်ဒိးထံၣ်အီၤဒီး ပဟဲကိးဒံလီၤ သနာ်က့ခဲကိာ်န့ၣ် စီၤပၤကပျၢ်တၢ်တၢ်အီၤလီၤ. ဖးယုၢ်လါန့ၣ် တဲနီၣ်ဝဲအမိၢ်ယံၤနီၤ အတဘၣ်နီတမံၤဘၣ် မိၢ်သးတၢ်ကမၣ်တအိၣ်နီတမံၤဘၣ် တမ့ၢ်လၢစီၤပၤဒီးကမၤသံသးအီၤမ့ၢ်နီၤ. တ့ထီၣ်ဝဲဒီးတဲထီၣ်လိာ်သးဒီးစီၤပၤပျဲၢ်ဘၣ်နၢ်ဘၣ်နၢ်လီၤန့ၣ်နီၤ ထိလီၤခိၣ်န့ၣ်က့ၤဝဲန့ၣ်လီၤ. က့ၤလီၤ တဲဝဲက့ၤနၤ တသီဘၣ်တသီ တသီဘၣ်တသီလီၤန့ၣ်နီၤ ပှၤကွၢ်စူၤဃီၤဝဲ စီၤပၤနူၢ်ထီၣ်ပြးသးဖျါဝဲန့ၣ်လီၤ. ပှၤစီၤပၤနူၢ်ထီၣ်ပြးသးဒုးလီၤဘီလီၤမုၢ်နီၤ. ခဲန့ၣ်ဖးယုၢ်လါန့ၣ်နၤ ကွၢ်ဝဲလီၤကမၢကမၣ်န့ၣ် ကိာ်ပူၤအီၣ်မးလီၤယံာ်လီၤနီၤ ဘၣ်မနုၤဃိလဲၣ်. ဒိၣ်ထီၣ်လၢကစၢၢ်ခိၣ်ကလိလၢတသံၣ်ပူၤပှၢ်ပူၤလီၤနီၤ. ဘၣ်ဃးလၢစီၤလိၣ်စီၤပၤနူၢ်ထီၣ်ပြးသးနီၤ စီၤပၤတၢ်လီၢ်တၢ်ကျဲထံၣ်ဘၣ်နီတဘျီဒီး ကွၢ်ကွၢ်ဒုးတၢ်ဃံတၢ်လၤတမံၤလီၤယ့ၤနီၤ. ခဲန့ၣ်ဒီးမၤတဘၣ်ဘၣ်နီၤ. က့ၤတလၢထီၣ်က့ၤဝဲဒူသဝီလီၤန့ၣ်နီၤ က့ၤဝၢ်လီၤဝဲဒၣ်လၢစီၤပၤနူၢ်ထီၣ်ပြးသးပူၤန့ၣ်လီၤ. တဘျီန့ၣ်နၤ သရၣ်ဖးဒိၣ်ဖးယုၢ်လါတဂၤန့ၣ်နီၤ က့ၤလီၤတုၤလၢစီၤပၤနူၢ်ထီၣ်ပြးသးပူၤလီၤ. တဖျါပူၤလီၤနၤ စီၤပၤပျဲၢ်စီၤပၤဘီၣ်အိၣ်ဖဲစီၤပၤခီၣ်ထံးသ့ၣ်တဖၣ်န့ၣ်နၤ တဲထီၣ်က့ၤဝဲကဲ အဝဲမၤတဘၣ်ဘၣ်နီၤ. နၤနၤဖိဒိၣ် ဘၣ်ဃးလၢသထ့ဖးဒိၣ်တဂၤတဲပၠးဝဲတၢ်အူတၢ်ပီသရၣ်တဂၤန့ၣ် သရၣ်ဒုးသရၣ်ဒီးယဲနီၤ သရၣ်ဒုးတမ့ၢ်လၢသရၣ်ဒိၣ်သရၣ်မါထီဒီးယဲဘၣ်. သနာ်က့တစဲးနမွဲဒ်န့ၣ်လီၤဖးတံၢ်နီၤ သနာ်က့တမ့ၢ်လၢသးကျၢဒိၣ်ဒိၣ်ဒီးယဲဘၣ်. သနာ်က့ဒီးမၤတဘၣ်ဘၣ် မ့မ့ၢ်ဒ်န့ၣ်ဒီး စီၤပၤတၢ်ကလုၢ်လီၤအသိးနီၤ ကဘၣ်လဲၤကိးနၤဒုးဒီး ဟဲက့ၤဒီးတုၤဒီးလံ. ကဲ ပှၤကညီလၢလဲၤကိးတၢ်ကိးန့ၢ်နီတဂၤဒဲးန့ၣ်နီၤ သနာ်က့စီၤပၤတဲဝဲဒၣ် အိၣ်ခိးပာ်စၢၤဖဲအံၤ တီၢ်ပြၢသးလၢနသုကစၢ်လီၢ်ကစၢ်ကျဲန့ၣ်သ့လီၤနီၤ ဘၣ်မနုၤဃိလဲၣ်. က့ၤဟံးန့ၢ်က့ၤတၢ်အိၣ်ဘှံးအိၣ်သါန့ၣ်နီၤ နသုလဲၤတၢ်ဒီးသုဟဲက့ၤလီၤဘှံးလီၤတီၤလီၤယံၤ. ကဲဖိဒိၣ် မ့မ့ၢ်နၤဒုး နပိာ်ထီၣ်ပသးပခံကဲလံနီၤ. ခဲန့ၣ်နၤ ဖးယုၢ်လါန့ၣ် ပိာ်ထီၣ်ဝဲဒၣ်စီၤပၤပျဲၢ်ခီၣ်ထံးသ့ၣ်တဖၣ်အခံန့ၣ်ဘၣ်. က့ၤထီၣ်ဝဲလၢစီၤပၤခီၣ်ထံးန့ၣ်လီၤနီၤ တဖျါဖိလီၤနၤ. စီၤပၤနၤဧၢ ပျဲၢ်ဘီၣ်ဒီဒူၣ်နီၤ ဖဲတၢ်ကပိာ်ကပၤန့ၣ်ဝဲ ခဲန့ၣ်ဘျီန့ၣ်နၤ လၢပျဲၢ်ခီၣ်ထံးနၤတဲထီၣ်ကဲ ဖးစုက့ၣ်တဲဝဲဒၣ် နက့ၤကိးန့ၢ်စီၤပၤဒ်နီၤ ခဲအံၤဒီးသရၣ်ဖးဒိၣ်ဒီးဟဲတုၤလံတဲဝဲ. ခဲန့ၣ်ဖးစုထွဲမၢဝဲဖးစုက့ၣ်ဒ်န့ၣ်လီၤန့ၣ်နီၤ ဖးစုက့ၣ်န့ၣ်လဲၤက့ၤကိးဝဲစီၤပၤလီၤတဲ. က့ၤကိးဝဲစီၤပၤလီၤနၤ ပှၤကၢ်စီၤပၤဧၢနီၤ ဒ်သိးနမၢလီၤဝဲ ဘၣ်ဃးလၢသထ့တဲပၠးနၤတၢ်အူတၢ်ပီသရၣ်န့ၣ်နီၤ ခဲအံၤဒုးဟဲက့ၤတုၤလံတဲဝဲ. အိ မ့ၢ်အဂ့ၤလံဂ့ၤလံ တၢ်ဘျုးတၢ်ဘျုးကဲ မ့မ့ၢ်ဒ်ဒီး သးကဘၣ်လဲၤသံကွၢ်သံဒိးတၢ်အိၣ် အဃိန့ၣ်နီၤ သးကစးကွၢ်ဒ်နီၤ ဘၣ်ဃးလၢသးလၢၢ်ထံခွံထူတဘိန့ၣ် မ့ၢ်အိၣ်ဖဲလဲၣ်လဲၣ်ဖဲလဲၣ်နီၤ လီၤမၢ်အနံၣ်အလါယံာ်မးလံ. ခဲန့ၣ်ဘျီန့ၣ်နီၤ စီၤပၤန့ၣ်နီၤ ဟဲက့ၤဆ့ၣ်နီၤဝဲလၢအလီၢ်ပစိာ်န့ၣ်လီၤ. ဆ့ၣ်နီၤလီၤတဲထီၣ်ဝဲပျဲၢ်ဘီၣ်ကိးနံၤနီၢ်ဂၤဒဲးနၤ ကဲ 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 ခဲဒုးသရၣ်ဖးဒိၣ်ဒီးဟဲတုၤလံနီၤ အိၣ်ဘီၣ်ကလး အိၣ်ဘီၣ်ကလးသီၣ်သဲနီၢ်ဂၤတဂ့ၤ ခဲအံၤကသံကွၢ်သံဒိးဒ်နီၤ. ကဲ တၢ်ဖိဒိၣ်နီၤ နၤတဂၤဘၣ်တၢ်ကိးနမံၤမတၤလဲၣ်နၤ ဖါတံၢ်တဲ. သးဒုးဘၣ်တၢ်ကိးသးလၢဖးယုၢ်လါ ဖးယုၢ်လါလီၤမုၢ် ဖါတံၢ်တဲဝဲ ဖါတံၢ်စီၤပၤ. သနာ်က့ဒ်သိးသထ့တဲပၠးဝဲန့ၣ် ဖးယုၢ်လါဒီးမ့ၢ်လီၤက့ၤ အဝဲအံၤနီၤ သးနၢ်ဟူဘၣ်ဃးလၢသထ့တဂၤနီၤ အပူၤကွံာ်လၢညါဒုးတၢ်ဆါတခိၣ်န့ၣ် ပှၤဘီတဘၣ်နီတဂၤဘၣ်. သရၣ်န့ၣ်နီၤ အိၣ်ဖဲနူၢ်ထီၣ်ပြးသးမ့ၢ်ဂ့ၤ, သရၣ်ဒိၣ်သမါထီလၢအကစၢ်ဒူကစၢ်သဝီမ့ၢ်ဂ့ၤ, ဘှီအီၤလဲၤလိၤနီတဘျါဘၣ်. သနာ်က့န့ၣ် မ့ၢ်နလဲၤဘှီဘျါက့ၤအီၤမ့ၢ်ဒီးက့ၤဧါနၤ. ဒ်သိးနတဲန့ၣ်မ့ၢ်ဒီးက့ၤမုၢ်နၤ အဝဲဒၣ်ပကတဲမးနီၤ ဖါတံၢ်စီၤပၤ. သနာ်က့ဒီး အတၢ်ဘူၣ်တၢ်ကၢ်ဂ့ၤဒီးက့ၤဒီးသးဘှီဘျါထီၣ်က့ၤ. အနီၢ်ကီၢ်ဒုးတမ့ၢ်လၢဘျါထီၣ်က့ၤဘၣ်နီၤ ခီဖျိလၢအကၠိဒုးပကတဲမးနီၤ တလီၤဘၣ်သံဒံးဘၣ်အဃိန့ၣ်နီၤ အကစၢ်အိၣ်မူန့ၣ်ဒီးဘျါထီၣ်က့ၤတဲဝဲ. စီၤပၤန့ၣ် ကနၣ်ထံတၢ်တပၤဖိလီၤနၤကဲ, ဖါစုထွဲ နက့ၤကိးကွၢ်ဝံၤသ့ၣ်တဖၣ်ကိးနံၤနီၢ်ဂၤဒဲးတဲဝဲ. ခဲန့ၣ်ဘျီန့ၣ်နီၤ ဖါစုထွဲန့ၣ် က့ၤကိးဒၣ်ဝံၤသ့ၣ်တဖၣ်န့ၣ် အိၣ်မးလွံၢ်ဂၤယဲၢ်ဂၤဒီးက့ၤနီၤ ဝံၤလၢခံလၢပျၢၤသ့ၣ်တဖၣ်နီၤ ကူတၢ်ကၤတၢ်ဝါလီၤတဲဝဲ. ဟဲထီၣ်ဆ့ၣ်နီၤဝဲဃဲနၤ, ကဲဝံၤအဝဲမၤတဘၣ်ဘၣ်နီၤ, ဘၣ်ဃးလၢယလၢၢ်ထံခွံၣ်ထူလီၤမၢ်လၢန့ၣ်, သနာ်က့သးမၢနသုဒွးန့ၢ်သးန့ၣ်နီၤ, သနာ်က့ဒီးနသုဒွးန့ၣ် အဆၢထီၣ်လၢဃုတဘၣ်ဘၣ် ဃုတဘၣ်ဘၣ်လီၤ. မ့ၢ်အိၣ်ဖဲလဲၣ်မ့ၢ်အိၣ်ဖဲလဲၣ်နီၤ, သနာ်က့ဒီးနသုကဲလၢဝံၤ, လုၢ်အီၣ်လုၢ်အီနသုနီၤ, ငါနသုဒီးကျိၣ်ဒီးစ့နီၤ, လုၢ်အီၣ်လုၢ်အီနသုဒီးတၢ်အီၣ်တၢ်အီမူးမူးနီၢ်နီၢ်နီၤ, သနာ်က့နသုဒွးမ့ၢ်တဘၣ်ဘၣ်န့ၣ်နီၤ, သနာ်က့ဒီးအပူၤကွံာ်လၢညါနသုဒွးတၢ်ဘၣ်က့ၤမး စးထီၣ်ဖဲထံခွံၣ်ထူလီၤမၢ်နီၤ, ထံခွံၣ်လၢၢ်လွဲၢ်လီၤမၢ်လီၤန့ၣ် နသုဒွးန့ၢ်ယၤဒုးအဆၢတဖျါနီတဂၤလၢၤဘၣ်နီၤ. ခဲန့ၣ်ဘျီန့ၣ်နၤ စီၤပၤကွၢ်ဃီၤဝဲဒၣ် ဖးယုၢ်လီၤန့ၣ်ဘျါနၤ, ကဲဖိဒိၣ်မ့မ့ၢ်ဒ်န့ၣ်နီၤ မၤတဘၣ်ဘၣ်, အံၤ တၢ်လွံၢ်ဂၤမ့ၢ်ဒၣ်သးဝံၤလီၤမးနီၤ. သနာ်က့န့ၣ်နီၤ သးအဲၣ်ဒိးသ့ၣ်ညါတၢ်သ့တၢ်ဘၣ်ဒ်နီၤ, သနာ်က့နပျးလီၤဘၣ်ကသ့ဧါဒီး ပှၤတဖျါပူၤလီၤနၤ, ဖးယုၢ်လါန့ၣ် ကွၢ်ခိၣ်ကွၢ်နၢ်နၤ, နအဲၣ်ဒိးသ့ၣ်ညါလၢတၢ်သ့တၢ်ဘၣ်ဒုး မတၤဒုးတၢ်သ့တၢ်ဘၣ်လဲၣ် နဖါတံၢ်စီၤပၤ. တၢ်သ့တၢ်ဘၣ်ဒုးကွၢ်ဒ်သိးနကဲဝဲသရၣ်ဖးဒိၣ်တဂၤအသိးဒီး နဘၣ်ပျးလီၤမးနီၤ. ကဲဝံၤ မ့မ့ၢ်ဒ်န့ၣ်နီၤ ဘၣ်ဃးလၢနသုတၢ်သ့တၢ်ဘၣ်အိၣ်သ့ၣ်တဖၣ် နသုကဲယဝံၤအံၤနီၤ နသုပျးလီၤဝဲဒ် မ့ၢ်လီၤတူၢ်လီၤဆီမံၤဒီး နသုပျးထီၣ်တၢ်သ့တၢ်ဘၣ်မ့ၢ်တသ့ဘၣ်န့ၣ်နီၤ ဘၣ်ဃးလၢ သးအိၣ်ဖဲနုာ်ထီၣ်ပြးသး သးကိးသုဝံသးပာ်လၢသးခီၣ်ထံးအံၤ ဒ်သိးသးကဲဝဲစီၤပၤတဂၤအသိးန့ၣ် တနံၤညါအံၤ သုမၤထီၣ်တၢ်လီၤတူၢ်လီၤဆီမ့ၢ်တသ့ဘၣ်န့ၣ် သးကနီၣ်စံၣ်က့ၤသုလီၤနီၤ. ပှၢ်လွံၢ်ဝံနီၤ သၢဂၤလွံၢ်ဂၤန့ၣ် မၤသးကနီၤထီၣ်လံနၤဧၢ ပျံၤနၤယီယီတဲဝဲ. တဖျါဖိဒီးလၢအကျါတဂၤန့ၣ် တဲဝဲကဲ မ့မ့ၢ်ဒ်န့ၣ်ဒ်သိးပကဲဝဲစီၤပၤအဝံဒုး စီၤပၤမၢဘၣ်ဒုး ပကဘၣ်မၤလီၤနီၤ. သနာ်က့ဘၣ်ဃးလၢထံခွံလၢာ်တခါန့ၣ် ကၢ်စီၤပၤဧၢနီၤ ဒွးဒုးဒွးအဆၢတဖျါဘၣ်. ဒ်လဲၣ်ခီလဲၣ်တဲတဘၣ်ဘၣ် မ့မ့ၢ်တၢ်အဂုၤအဂၤန့ၣ်နီၤ ဒွးဒုးအဆၢဖျါခဲလၢာ်လီၤ. တဖျါဖိဒီးဝံၤန့ၣ် ဝၤကံၣ်လီၤဃဲနီၤ မၤထီၣ်စုလၢမဲာ်တူခိၣ်န့ၣ်နီၤ ဒ်သိးပှၤဘါသီခါန့ၣ်တဲဝဲ. တဖျါဖိန့ၣ် ရိးထီၣ်ဝဲတၢ်အူတၢ်ပီလံတဲဝဲ. ရိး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 တဖျါဖိနၤဧၢ, ပှၢ်နကွၢ်ဒုးလီၤဂာ်ကလံၤဟဲနၤဧၢ, တဲဝဲကလံၤဟဲမး ဝီဝီဝီနီၤ. ကလံၤဟဲဒၣ်န့ၣ် နဝၤအိၣ်ဖဲတၢ်ပျီပူၤသ့ၣ်တဖၣ်န့ၣ် နကိးမိၢ်ကိးပၢ်ကိးဖံကိးဖုကယၤနၤဧၢ ကၢ်စီၤပၤဧၢ, ဒီးကလံၤမုၢ်သီၣ်ဂီၤမုၢ်ဟဲရၤလီၤ နကနုာ်ထီၣ်ပြးသးအံၤ, မ့ၢ်ပှၤလီၤကမၣ်မုၣ်ကမၣ်ခွါနီၤ, မ့ၢ်ပှၤမၤကမၣ်တၢ်ဒိၣ်တၢ်ထီမံၤမံၤဒီးနီၤ. ပှၢ်တဖျါဖိစီၤပၤနံၤလီၤကမူကမူမူ ပှၢ်ကိးကလံၤကလံၤဟဲဖးန့ၢ်နၤတဲဝဲ. စီၤပၤန့ၣ်တဲထီၣ်က့ၤအဝံၤန့ၣ် ကဲဝံၤဧၢနီၤ, မၤပတုာ်က့ၤကလံၤကလံၤ, ဘၣ်မနုၤအဃိလဲၣ်နီၤ, အဝဲပှၤဒူဖိတဝီဖိထံဖိကီၢ်ဖိသ့ၣ်တဖၣ်အံၤ ဖျိးသံပျီၢ်ဂီၤဒီးပျံၤတၢ်ဒိၣ်မး. တဖျါဖိဝံၤန့ၣ် က့ၤရိးပျၢ်က့ၤဝဲတဖျါဖိနီၤ, ကလံၤန့ၣ်အိၣ်မးဂၢၢ်တပၢၢ်လီၤနီၤ. တဖျါဖိလီၤနၤ ကၢ်စီၤပၤန့ၣ် ဃၣ်လီၤခိၣ်လၢဖးယံာ်လၢအိၣ်န့ၣ်နၤ, ကဲကဲကဲ ဖိဒိၣ်နီၤ, အဝဲသးဝံၤမၤထီၣ်ဝဲတၢ်သံတၢ်ဘၣ်တၢ်စိတၢ်ကမီၤခါအံၤ, လီၤပျံၤလီၤဖုးရၤမးနီၤ, ဟဲကနဲကလံၤလီၤနီၤ, ဆူၣ်ဒီးဆူၣ်ယ့ၤ ပကတဲမးနီၤ ဒိၣ်ဒီးဒိၣ်ယ့ၤ, သနာ်က့န့ၣ် ပှၤဒူဖိတဝီပျံၤတၢ်ရၤဖုးတၢ်ရၤမးနီၤ. ကဲနပျးလီၤကွၢ် နတၢ်သ့တၢ်ဘၣ်တၢ်စိတၢ်ကမီၤဘျးဖိနီၤ, ဖါတံၢ်ဒီးကဲဝဲစီၤပၤတဂၤအသိးန့ၣ် အဲၣ်ဒိးထံၣ်ယ့ၤနီၤ. ခဲန့ၣ် ဖးယံာ်လါန့ၣ် တဲဝဲ သနာ်က့ဒီး ဒ်သိးယတၢ်သ့တၢ်ဘၣ်ယတၢ်စိတၢ်ကမီၤအသိးန့ၣ် အနီၢ်ကီၢ်န့ၣ်နီၤ သးတအဲၣ်ဒိးပာ်ဖျါထီၣ်ဘၣ်နီၤ. ပှၢ်တုၤလၢစီၤပၤန့ၣ် နၢ်ဟူထီၣ်ဝဲဒ်န့ၣ်လီၤန့ၣ် ဂဲၤထီၣ်မးရီလီၤနီၤ. ယမၢယပျဲၢ်ယဘီၣ်နီၤ, ယအိၣ်ဝဲယစုခီၣ်ထံးစ့ၢ်ခီၣ်ထံးနီၤ, သုးခိၣ်သုးနၢ်သ့ၣ်တဖၣ်အံၤနီၤ, မ့ၢ်ပှၤကညီလၢဒူဒူကိးကိးဒုးတၢ်ဖံးအဒိၣ်မး မၢလီၤနၤန့ၣ်နီၤ, ဘၣ်မနုၤအဃိနတပျးနီၣ်တၢ်သ့တၢ်ဘၣ်တၢ်စိတၢ်ကမီၤဝဲလဲၣ်နီၤ. တဖျါဝံၤလီၤဝံၤ စီၤပၤဝံၤလွံၢ်ဂၤန့ၣ် တဲထီၣ်ဝဲစီၤပၤန့ၣ်နီၤ, စီၤပၤဖိသၣ်ဝဲဒုး မၤအိၣ်မံၤ မၤအိၣ်မံၤမၤအိၣ်သၣ်လီၤသု, တၢ်သ့တၢ်ဘၣ်အိၣ်ပၠးလဲၣ်. ကွၢ်ဒီးညၣ်ဘီဘီၣ်ပူၤလီၤနီၤ, ကြၢးလၢတၢ်သ့တၢ်ဘၣ်ကအိၣ်ညီတဒိၣ်မုၢ်ဘၣ်နီၤ. ခဲန့ၣ်နၤ စီၤပၤန့ၣ်တဲထီၣ်လီၤနီၤ, ဖးယံာ်လါန့ၣ် ကဲဖိဒိၣ်နီၤ, နဟဲတုၤလၢသးနုာ်ထီၣ်ပြးသးနီၤ, သးတၢ်လီၢ်တၢ်ကျဲလံ, ပျးမ့ၢ်တပျးဘၣ်လဲၣ်နီၤ, တဲဒ်ပျးမ့ၢ်တပျးဘၣ်လဲၣ်နၤ. သးတၢ်သ့တၢ်ဘၣ်ဒုးအိၣ်ဒီးသးသ့ၣ်တဖၣ်အံၤနီၤ, ဖါတံၢ်စီၤပၤနီၤ, သးတပျးလၢတၢ်ကလီကလီဝဲ, တၢ်လၢတၢ်သ့တၢ်ဘၣ်သ့ၣ်တဖၣ်န့ၣ် ပတလိၣ်မၤကွၢ်သးဘၣ်နီၤ, ဘၣ်မနုၤအဃိလဲၣ်, တၢ်ဝဲအလီၢ်မ့ၢ်အိၣ်မး နကဘၣ်သူအီၤလီၤ, အလီၢ်မ့ၢ်တအိၣ်ဘၣ်န့ၣ် နသူကရီကဒါဒ်အံၤ, ဘၣ်ဒိလီၤနကစၢ်ယ့ၤနီၤ. တဲထီၣ်ဝဲဒ်န့ၣ်လီၤနၤ စီၤပၤန့ၣ်က့ၤထီၣ်မးရီနီၤ. ကဲ သုးမုၢ်သံၣ်ဖိ ကၢထီၣ်စုအခီၣ်ဒီး ပျံၤထးန့ၣ် က့ၤပာ်က့ၤလၢဃိပူၤ, ဖဲတၢ်နါဒၢးဝဲညီတဂၤန့ၣ်အိၣ်န့ၣ်တဲဝဲ. ပှၢ်တဖျါဖိနၤ စီၤလိၣ်စီၤပၤပျဲၢ်နီၤ ဟဲအိၣ်ဖဲလဲၣ်တဲဘၣ်ဝဲ, ဟဲထီၣ်ဒီးပျံၤထးန့ၣ် ကျိကျါကျိကျါနီၤ, ကၢထီၣ်ဝဲဒၣ် ဖးယံာ်လါခီၣ်ဒီးပျံၤထးတဲဝဲ. ကၢထီၣ်ဝဲစုဒီးပျံၤထးလီၤန့ၣ်နီၤ, ပှၤက့ၤမူဒၣ်လၢဃိပူၤန့ၣ်လီၤတဲဝဲ. ပှၤက့ၤမူလၢဃိပူၤန့ၣ်နီၤ, က့ၤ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 တဲဝဲ. ပှၢ်ပှၤဃိဖိဒီဒူၣ်ဒီထၢလီၤနီၤ, ပိာ်မုၣ်ပိာ်ခွါတဲဝဲဒၣ်, အိၣ်ဝဲခံခီယၢ်ပၤနီၤ, ပိာ်မုၣ်တပၤဒီးပိာ်ခွါတပၤတဲဝဲ. ခဲန့ၣ်နၤ ဖးယံာ်လါကနၣ်ဒၣ် တၢ်အံၤထံးယၤတၢ်တဘၣ်လဲၤကၢ်စီၤပၤတဂၤအံၤ. ခဲန့ၣ်ဘျီက့ၤတလၢထီၣ်က့ၤဝဲပှၤထီၣ်ဖိသ့ၣ်တဖၣ်အိၣ်လီၤန့ၣ်နီၤ, အိၣ်ဒ်သိးပကတဲမး တၢ်ခံးသူကျါတဲဝဲဒၣ် ဖျါဝဲဒၣ်ဒ်သိးကွဲဘိတကုာ်လီၤနီၤ. ကွၢ်ဝဲပှၤတဂၤန့ၣ် နမဲာ်သၣ်အိၣ်မးဂီၤအိၣ်နၤ, ပှၤကၢတံၢ်အစုအခီၣ်ဒီးပျံၤထးဃၢတံၢ်တဲဝဲဒၣ်, နီၢ်ဖးဒိၣ်ဖးထီပှၤတဂၤန့ၣ်တဲဝဲ ပလးခီၣ်ကံၣ်ဒုၣ်အါအါယၢ်က့ၤမးနီၤ. တဖျါဖိလီၤနၤ ကၢ်စီၤပၤပျဲၢ်တဲထီၣ်ဝဲ, ကဲ ဖးဒူ ဖးဒူ, အဝဲအံၤနီၤ ဟဲပာ်လီၤနၤလံနီၤ ကွၢ်ကျဲက့ၤနီၤ, ဘ့က့ၤအကိးဒီးအီၣ်က့ၤအီၤတဘျီဃီ, စီၤပၤမၢနအီၣ်က့ၤအီၤလီၤတဲဝဲ. ပှၢ်တဖျါဖိနၤ ကၢ်စီၤပၤပျဲၢ်န့ၣ်တဲထီၣ်ဝဲဒၣ်, ကဲဖိဒိၣ် အဝဲအံၤနီၤ နကဘၣ်ကဲထီၣ်တၢ်ဒုးအဆၣ်လီၤနီၤ. အဝဲတၢ်နါစီၤပၤ ပကတဲမးနီၤ, ဘၣ်ဃးလၢပှၤ နာ်က့ၢ်က့ၢ်တဲမ့ၢ်တန့ၢ်ဘၣ်နီၤ ပှၤတၢ်ကမၣ်ဒိၣ်ဒိၣ်, တုၤဒၣ်လဲာ်သိၣ်မ့ၢ်တန့ၢ်သီမ့ၢ်တန့ၢ်ဘၣ်န့ၣ်နီၤ တၢ်တဒုကဘီဝဲကိးလီၤသံလီၤနီၤ, တၢ်နါဖးဒူ တၢ်နါဖးဒူနီၤ ပှၤတဖျၢၣ်ဖိလီၤ တၢ်နါဖးဒူန့ၣ် ကွၢ်ထံကွၢ်ဆးဝဲဒၣ်ဖးယံာ်လာ်န့ၣ် ယၢ်ခီ ယၢ်ခီ ယၢ်ခီနီၤ, ပှၤတရူးထီၣ်သးဘျါပျၢ်ဃီန့ၣ်နၤ, ပျံၤထးသီၣ်မးရ့ရ့ရါရါ ရ့ရ့ရါရါနီၤ, ဟ့ ကၠီကၠီကၠီဖးဖျဲၣ် ဒီးနသုဟဲမူပှၤတဂၤဒီးမူလီၤချ့သု, နသုအိၣ်ညီဖဲတၢ်ကိၢ်ထီၣ်လဲၤလူၤလံလီၤဘဲလံနၤ, အါ မၤကရီမၤကရီနၤ ကၠီဖးဖျဲၣ်န့ၣ် ကရီဃဲလီၤပျံၤတူာ်ပျံၤထးလီၤန့ၣ်, နီၣ်လီၤဝဲဒၣ်ပကတဲမၤနီၤ ဘၣ်ဃးလၢဖးယံာ်လာ်တဂၤန့ၣ် ဖဲတၢ်နါအဖးဒူအိၣ်န့ၣ်လီၤနီၤ, လၢနုာ်လီၤဘျီဃီလံနၤ, ပှၤဖံးအါဖိနၤဧၢ, တၢ်နါဖးဒူန့ၣ်ဂဲၤပျုၢ်လံတဝဲ တၢ်နါဖးဒူဂဲၤပျုၢ်လီၤန့ၣ်နီၤ ကၠီဖးဖျဲၣ်ကန့ၣ်နီၤ ဆှၢလီၤဝဲဒၣ်ဖးယံာ်လာ်လီၤ ဟးက့ၤလီၤတဝဲ, ပတံၢ်ဂၤကြဲးန့ၣ်ခါနီၤ, ခးတံၢ်ဂၤဒဲးသီလီၤန့ၣ် ဟးက့ၤထီၣ်က့ၤဝဲလၢနူၢ်ထီၣ်ပြးသးပူၤန့ၣ်လီၤနီၤ, ပှၤဝဲဃိးဖိနီၤ ဝဲထီၣ်ဖိသ့ၣ်တဖၣ်န့ၣ် ကွၢ်စူၣ်ဝဲဖးယံာ်လာ်န့ၣ် တဂၤတဂၤနီၤ ကွၢ်ဟုၣ်ဝဲဒၣ်အါယၤဘၣ်နီၤ တၢ်ဘၢၣ်စၢၤယံၤတဝဲ, ဒီးတၢ်ခံးသူယၤဒီးနီၤ ပှၤတဖံးအါဖိဖးယံာ်လာ်ထၢၣ်န့ၣ်နီၤ, ကၠီပၤနီၤ တဟံးဃာ်ဒီးက့ၤဘၣ် ကၠီပၤမ့ၢ်ဟံးဃာ်ဒီးတၢ်သ့တၢ်ဘၣ်လီၤဆီအိၣ်လီၤမးနီၤ, အဝဲထုးထီၣ်ဝဲလၢထၢၣ်ပူၤဃဲနီၤ ဖးဒူန့ၣ်ကသါမး တၢ်တဂၤမ့ၢ်နၢမူနၢဆှီရၤလံနီၤ မ့ၢ်အီၣ်ဘၣ်ဒုး ဝံၣ်ဝံၣ်ဘဲဘဲနီၤ သနာ်က့ကၠီပၤကၢတံၢ်အီၤပျံၤထးန့ၣ်ထီလီၤယဲ အဝဲမ့ၢ်ဟဲလၢဖးယံာ်လာ်အိၣ်ဒီးတူၢ်လီၤယဲလီၤတဝဲ, ဖးယံာ်လာ်ထုးထီၣ်ဝဲလၢ ပကတဲမၤနီၤ ဖဲဖုအ့သံးဟ့ၣ်အီၤဒီးမီပလီလီၤန့ၣ်တဝဲ, ထုးထီၣ်ဃဲနီၤ ရိးထီၣ်ဝဲတၢ်အူတၢ်ပီတဖျါနီၤ, ကဲဖးကွီဧၢ အဝဲဒုးနဆိအိၣ်တုၤနၤလံနီၤ တိစၢၤမၤစၢၤဝဲတဘျီဘိ နမ့ၢ်တိစၢၤမၤစၢၤဘၣ်ဒုးနီၤ တၢ်တဒုကအီၣ်ယၤဒုးလီၤတံၢ်လံနီၤ, လၢဖးဒူနီၤ တၢ်နါဖးဒူဒုးန့ၣ် ဟဲဝဲဘူးထီၣ်ကဒုလီၤန့ၣ်နၤ, ဖုထီၣ်ဝဲဖဲအမဲာ်ညါန့ၣ် ဘီသိၣ်ဖးဒိၣ်ဒုးတဝဲ, ဝ့ၢ် တၢ်နါဖးဒူန့ၣ်နၤ ဆိးမၤလီၢ်ခံရီၤနီၤ, ပှၤဒိၣ်န့ၣ်ဖးဒူဒုး တဲဝဲဒၣ်ဘီသိၣ်န့ၣ်တဝဲ, တၢ်ဖိအံၤဝဲဒၣ်တၢ်နါဖးဒူန့ၣ်နၤ ဝ့ၢ် တၢ်နါဖးဒူကိးပသူလံနၤဧၢနီၤ, ကိးပသူမးယါဧၢ မၤစၢၤက့ၤ မၤစၢၤက့ၤ မၤတဘူၣ်လၢၤဘၣ် ပှၤတဂၤအံၤနၤ, အိၣ်ဒီးဘီသိၣ်ဒီးခဲလီၤလီၤ ဟဲလီၤတုၤလၢနူၢ်ထီၣ်ပြးသးလၢဃိဘိအံၤနၤ, ကိးပသူကိးပတီၤနီၤ တဖျါဖိနၤ ဝ့ၢ် ကၠီပၤပျဲၢ်နၢ်ဟူဒီးဘီသိၣ်ကလုၢ်နီၤ, ဒီးတၢ်နါဖးဒူကိးပသူကိးပတီၤယါလဲၤလိၤလီၤနၤ ပှ့ၢ်လဲၤလီၤစံၣ်လီၤအံၤနၤဝဲ, လဲၤလီၤစံၣ်လီၤန့ၣ် နၤဖုမၤစၢၤဖုတဲဝဲဒၣ် ဘီသိၣ်ဒုးန့ၣ်နီၤ အ့ၣ်ဝဲတၢ်နါပကတဲမးနီၤ ဖးဒူကိးဘိန့ၣ် သွံၣ်လီၤပှီၤယုာ်နၤ, ဘီသိၣ်အ့ၣ်ဆ့ဆိပှီၤနၤဧၢ, တၢ်ကစံၣ်ကံၣ်တန့ၢ်နီၤယဲဘၣ် ပှၤကၢတံၢ်အီၤဒီးပျံၤထးထီၣ်ယဲလီၤတဝဲ ကၠီပၤပျဲၢ်န့ၣ် တုၤလၢထံၣ်ထီၣ်ဝဲဒ်န့ၣ်လီၤန့ၣ် ပှၤထိးလီၤခိၣ်ဟးက့ၤတၢ်လၢကၠီပၤလီၤနၤ, ဟးက့ၤစံၣ်မးဖြီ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 , ဝ့ၢ်ကၠီပၤနၤ, ဝ့ၢ်ကၠီပၤနၤ, ဝ့ၢ် တဘၣ်မနုၤလီၤ, အါ ကၠီပၤဧၢနၤ ပှၤဖိဒိၣ်ဖးယံာ်လါတဂၤန့ၣ် နလဲၤပာ်အီၤဖဲ တၢ်နါဖးဒူအိၣ်န့ၣ် တၢ်နါဖးဒူမၤအီၤတန့ၢ်ဘၣ်ပှၤတဂၤန့ၣ် ဒီးလၢဆိပူၤလၢတၢ်နါဖးဒူအိၣ်ဒီး အိၣ်ဒီးဘီသိၣ်တဒုနီၤ ဒိးန့ၢ်ဝဲဒၣ်တၢ်နါဖးဒူဒံး, တဖိအ့ၣ်ဝဲတၢ်နါဖးဒူဒ်န့ၣ် နကိးဘိသွံၣ်လီၤပှီၤညါသံလံအသုနၤ ကၠီပၤ, ပှၤကၠီပၤန့ၣ်ဂဲၤထီၣ်မးရီၤနၤ ပှၤကမ့ၢ်ဒီး မ့ၢ်မ့ၢ် ကၠီပၤလဲၤကွၢ်ဘျီနၤ ကၠီပၤန့ၣ်ကိးထီၣ်သးဒီးအပျဲၢ်အဘီၣ်နီၤ ဒီးသုးမုၢ်သံၣ်ဘိလီၤန့ၣ်နီၤ ထိလီၤခိၣ်လီၤ ပှၤလီၤဝဲဒၣ်ဖဲဃိန့ၣ်တဝဲ, ပှၤတၢ်နါဖးဒူလၢန့ၣ် နဒ့ၣ်ဒီးက့ၤလၢာ်လံနီၤ ဘီသိၣ်အ့ၣ်ညါလၢာ်လံတဝဲ ကိးဘိတဲာ်လၢာ်လံနၤဧၢ, တဖျါဖိလီၤနၤ ပှၤထီၣ်ဖိသ့ၣ်တဖၣ်န့ၣ် ထံၣ်ဝဲလီၤနီၤ, လီၢ်ကမၢကမၣ်မးနီၤ ဖဲဃိလၢန့ၣ် ဒီဖျၢၣ်လီၤတဝဲ တဖျါဖိနၤ ဖးယံာ်လါန့ၣ်နီၤ ဝၤကံၣ်လီၤန့ၣ်နီၤ စးထီၣ်ရိးဝဲတၢ်အူတၢ်ပီလီၤတဲဝဲ, ရိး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 တဖျါဖိလီၤနၤ ပှၤ ဘီသိၣ်န့ၣ်ဆံးလီၤဆံးလီၤဆံးလီၤလီၤန့ၣ် တနုာ်ဝဲလၢပူၤလီၤန့ၣ်နီၤ ဆ့ၣ်နီၤအိၣ်က့ၤဝဲဃဲတဲဝဲ, ပှၤတဖျါဖိနၤ ကၠီပၤန့ၣ်ဟဲတုၤလီၤယဲလီၤတဲဝဲ, လၢကၠီပၤဟဲတုၤလီၤန့ၣ် ကၠီပၤန့ၣ်နၤ ဒွဲၣ်ကပီၤဒိၣ်ထီၣ်မ့ၣ်အူနီၤ လ့ကွၢ်ဒံးကစၢ်ဧၢ, တၢ်နါဖးဒူနၤန့ၣ် နကိးဘိအိၣ်န့ၣ် တၢ်မဲလီၢ်လဲၤလဲၤတဲဝဲ, အစုအခီၣ်သ့ၣ်တဖၣ် ဘီသိၣ်အ့ၣ်ညါပျီတဲဝဲ ပှ့ၤတၢ်သွံၣ်လဲၤလဲၤတဲဝဲဖဲဃိန့ၣ်နၤ ဝ့ၢ်ကၠီပၤန့ၣ် လီၤကမၢကမၣ်အီၤယဲလီၤနၤ ပှ့ၤကၠီပၤန့ၣ် ကနၣ်ဝဲဖိသၣ်ဝဲဒုးဘၣ်နီၤ ကလီၤကလးတမ့ၢ်ဘၣ်နၤ, တုၤလၢတၢ်နါဖးဒူအံၤနီၤ, ပှၤမုၢ်ဆ့ၣ်မုၢ်ဂီၤဒုးအီၣ်ဝဲလၢာ်လံ အဝဲတမ့ၢ်ပှၤမုၢ်ဆ့ၣ်မုၢ်ဂီၤတမ့ၢ်ဘၣ်နၤ, ကဲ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  ပှၤတဂၤန့ၣ်နီၤ နသုလဲၤထီၣ်ကိးန့ၢ်က့ၤဒံးနီၤ, ပှၤကဲနၤ ပှၤမူလီၤဝဲဒၣ်ပကတဲမးနီၤ ဖးယံာ်လါတဝီဒီးနၤ ကၠီပၤသံကွၢ်သံဒိးနၤ ဖိဒိၣ်နီၤ ဖါတံၢ်ဒီးအဲၣ်ဒိးဃ့ဝံသးစူၤနၤလၢသူၣ်ဒီဖျၢၣ်သးဒီဖျၢၣ်လီၤမးနီၤ, သနာ်က့န့ၣ်နီၤ မၤတဘၣ်ဘၣ် အဝဲနတၢ်သ့တၢ်ဘၣ်မ့ၢ်အိၣ်န့ၣ် တဲပျးအီၤ, နတၢ်ဂ့ၤတၢ်ဝါနီၤ ဘၣ်ဃးလၢတၢ်ကူၣ်ဘၣ်ကူၣ်သ့သ့ၣ်တဖၣ်မ့ၢ်အိၣ်န့ၣ်နီၤ ပျးလီၤအီၤ ဖါတံၢ်န့ၣ်နီၤ တဟံးနၤတၢ်ရူးတၢ်ကမၣ်အရူးအရ့နီတမံၤဘၣ်, ဘၣ်မနုၤဃိလဲၣ်နီၤ ခီဖျိလၢဖါတံၢ်ပျဲၢ်ဘီၣ်လဲၤကိးနၤတၢ်လီၢ်ယံၤမး ကဘၣ်ဟဲက့ၤတဖးယံၤလီၤယ့ ကၢ်နၤဒီးသံကွၢ်သံဒိးနၤနီၤ အဲၣ်ဒိးထံၣ်ဘၣ်ဃးလၢနပျးလီၤနီၤ, အဝဲဒၣ်နစုခံခီၣ်ခံနတၢ်သ့တၢ်ဘၣ်လီၤက့ၤ သနာ်က့ဒီးထံၣ်နတၢ်သ့တၢ်ဘၣ်နီတမံၤဘၣ်ဒီး ဖါတံၢ်ဒီးသးဒိၣ်ထီၣ်ဖုးယံၤနီၤ ဝံသးစူၤဘၣ်မနုၤအဃိလဲၣ်. တၢ်နါတဒုအံၤနီၤ အစိကမီၤဆူၣ်မးနီၤ အီၣ်ကသူအီၣ်ကလီပှၤညီန့ၣ်နီၤ လၢအဂၤလၢအကယၤကယၤလံ. အီၣ်ဝဲပှၤညီလီၤ မ့ၢ်အီၣ်ပှၤညီန့ၣ်နီၤ သူၣ်ဒံးသးလီၤဝါဘၣ် ကိးပသူ သနာ်က့န့ၣ်နီၤ ပှၤနၤတဂၤဒုး ဖါတံၢ်တဲနၤလိၤလိၤလီၤနီၤ နၤဒုးဖါတံၢ်ကွၢ်နၤဒုးဘၣ်ဒီးတမ့ၢ်ပှၤမုၢ်ဆ့ၣ်မုၢ်ဂီၤနၤကဒိၣ်တဝဲ ခဲန့ၣ်ဘၣ်ဃးလၢဖါယုၢ်လါတဂၤနီၤ နၢ်ဟူထီၣ်ဝဲစီၤပၤတၢ်ကတိၤန့ၣ်နီၤန့ၣ် ကဲ ကၢ်စီၤပၤမ့မ့ၢ်ဒ်န့ၣ် နအဲၣ်ဒိးထံၣ်ဘၣ်သးသပှၢ်ကတၢၢ်လီၤတမ့ၢ်ဧါနီၤ. အဲၣ်ဒိးထံၣ်ဘၣ်သးသပှၢ်ကတၢၢ်လီၤ ဖိဒိၣ်နီၤ. ကဲ မ့မ့ၢ်န့ၣ်တဂ့ၤလံ မၤတဘၣ်ဘၣ်နီၤ. ဒ်သိးနဆီၣ်လီၤသူၣ်ဆီၣ်လီၤသးအသိးဒီး သးအဲၣ်ဒိးပျးဒီးကပျးဒၣ်ဝဲ တဘၣ်နီတမံၤဘၣ်တဝဲ. ခဲန့ၣ်မ့ၢ်ဘၣ်တဲလၢဖုၣ်န့ၣ်နီၤ ပှၤမုာ်ထီၣ်က့ၤဝဲဖါယုၢ်လါတဂၤန့ၣ်လၢစီၤပၤခီၣ်ထံးတဝီဒီးနီၤ. ခဲန့ၣ်ဘျီန့ၣ်နီၤ ဝံန့ၣ်ဟဲဆ့ၣ်နီၤလီၤနီၤ. ဝံန့ၣ်သံကွၢ်သံဒိးဝဲစီၤပၤနၤ ဒီးဖျီၣ်စီၤပၤဝဲတဂၤအံၤ တဲတဘၣ်ဘၣ်နၤ, တၢ်နါဖးဒူမၤတပ့ၢ်ဘၣ်နၤ, တၢ်နါဖးဒူဒုးဘၣ်ဒီး ကိာ်ဘိတဲာ်မတၤသွံၣ်လီၤပှီၤယံၤလၢာ်လံနၤ, အိၣ်အံၤဝံန့ၣ်ဖုးမၤဆၢဖုးနီၤ. ခဲန့ၣ်ဘျီန့ၣ်နီၤ, ဖါယုၢ်လါတဲထီၣ်ကဲ ကၢ်စီၤပၤဝဲမၤတဘၣ်ဘၣ်နီၤ, ဖဲနနူၢ်ထီပြးသးဖီခိၣ်နီၤ မၤသးခိၣ်ကၠူကၠူ နတ့ထီၣ်လီၤထူခါဒံးဧါန့ၣ်, ဘၣ်လီၤဖိဒိၣ်, သနာ်က့သးမ့ၢ်မၤဖျါထီၣ်သးတၢ်သ့တၢ်ဘၣ်န့ၣ် ကလီၤပှီၢ်လီၤ, လီၤပှီၢ်နာ်က့သ့ၣ်န့ၣ်နီၤ နတ့ထီၣ်လီၤသီသ့လီၤတဲဝဲ. ပှၤစီၤပၤကနၣ်တၢ်ယၢ်ခီယၢ်ခီနၤ ပှၤဟးဂီၤဟးဂီၤဒၣ်ဝဲနီၤ, ထူလီၤဒီးကဲလၢစီၤလိၣ်စီၤပၤဒုး ဟးဂီၤတ့ထီၣ်လၢသီနံၤလဲၣ်နၤ. ဖိဒိၣ် ဟးဂီၤဒၣ်ဝဲဖါတံၢ်တဲ, သနာ်က့ဒီးမ့ၢ်ဧါ, မ့ၢ်ဟးဂီၤန့ၣ်နၤ မ့ၢ်ထံၣ်ဘၣ်တၢ်သ့တၢ်ဘၣ်လီၤတိၢ်လီၤဆီန့ၣ်ကဲလီၤ, ဖါတံၢ်ဘှီထီၣ်သ့လီၤအံၤ ပျဲၢ်ဘီၣ်ဒီဒူၣ်, လၢပှဲၤဒီးကျိၣ်ဖိစ့ဖိတၢ်ထူးတၢ်တီၤလီၤနီၤ, ဖါတံၢ်န့ၣ်ကဲလၢစီၤလိၣ်စီၤပၤညါဘၣ်ကိၢ်တဂ့ၤ, အဲၣ်ဒိးထံၣ်ဘၣ်ဃးလၢတၢ်သ့တၢ်ဘၣ်ပျးလီၤသ့ၣ်တဖၣ်န့ၣ်နီၤ. ပှၤအဲၣ်ဒိးထံၣ်တကဲလၢၤဘၣ်ဖိဒိၣ်နၤ, ပှၤမံတန့ၢ်အီၣ်တဝံၣ်ဘၣ် စးထီၣ်လၢပှၤလဲၤထီၣ်ကၠိဂၤန့ၣ်နၤ. မ့မ့ၢ်န့ၣ်ဂ့ၤလံနီၤ, တဖျါဖိနၤ ဖါယုၢ်လါတဲထီၣ်ကဲ အဝဲဃုန့ၢ်ပ့ၤက့ဝါဝါတက့ၢ်နၤ ကၢ်စီၤပၤတဲဝဲ, ကၢ်စီၤပၤပျဲၢ်န့ၣ်ဃုန့ၢ်ပ့ၤက့ဝါဝါတက့ၢ်နၤ ဒါလီၤဝဲဃဲတဲဝဲ. ဖါယုၢ်လါန့ၣ် ဆ့ၣ်နီၤဝဲလၢပ့ၤက့ဝါဝါလိၤလီၤန့ၣ်နီၤ, ပာ်လီၤဝဲထၢၣ်ဖိမိၢ်ဖိဒီးထံပူၤပူၤန့ၣ်ဃဲတဲဝဲ. တဖျါဖိနၤ ဖါယုၢ်လါန့ၣ် တဲထီၣ်ဝဲကဲ အိၣ်ဘီၣ်ကလၤဒီးသီၣ်သဲနီတဂၤတဂ့ၤအီၤ. ဖါယုၢ်လါန့ၣ်နၤ ဝၤကံၣ်လီၤပာ်ထီၣ်စုဖဲ အခီၣ်ခံခီန့ၣ်နီၤ ဆီၣ်လီၤဝဲတဲဝဲ. ဘံၣ်လီၤမဲာ်လီၤန့ၣ်နီၤ ပဒိးပဒ့ၣ်ကသွံဒၣ်လံ တဲဝဲ ရိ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  ပှၤတမီၢ်ဘၣ်တဲဝဲ. ပှၤစီၤပၤန့ၣ်တဖျါဖိလီၤနၤဧၢ တဲဝဲဒၣ်လၢစီၤပၤဝံခိၣ်ဒူနီၤ, တ့ထီၣ်ဝဲဒ်သိးဃိၣ်ထူကၠူကၠူဂၤန့ၣ်နီၤ, လီဖျးလီၤဝဲဒ်န့ၣ် ကြးကျါ ဝံၣ်ထံဖိကီၢ်ဖိဖိသံပလီၢ်ဂီၤဝံၣ်, ထွံၣ်မီထီဖု ပကတဲမးနီၤ ပှ့ၤပှၤပျံၤတၢ်ဒိၣ်န့ၣ် ဝံမၤဝဲကလံၤဖးဒိၣ်တဲဝဲ. လီၤန့ၣ်ဖျးတၢ်ထံၣ်လီၤန့ၣ်နီၤ လီၤဝါဒံးန့ၣ် အိၣ်ဝးတရံးမး စီၤပၤဝံဃၢၤလီၤတဲဝဲ. လီၤဝါဒံးန့ၣ် ဖျးထီၣ်ဖဲ စီၤလိၣ်စီၤပၤဝံဃၢၤန့ၣ် ကြးမးကြး ကြးမးကြးနၤ, ဝံၣ်တလီၤဆီဒီးတၢ်ဒုးဖးဒိၣ်ကဲထီၣ်နီၤ ပှၤခးကျိဖးဒိၣ်ဘၣ်တဲဝဲ. ဝံၣ်လီၤန့ၣ်ဖျးတၢ်ဒ်န့ၣ်လီၤန့ၣ် ဝံၣ်ကၢ်စီၤပၤကနၣ်ဖုးသံပျီၢ်ဂီၤမးလီၤယံၤလီၤနၤ. ဝံၣ်ဖိဒိၣ်ဧၢ ပှဲၤဘၣ်လံ ပှဲၤဘၣ်လံနီၤ ဝံၣ်ဒၣ်ဒီးလီၤဖျးတၢ်လဲၤလိၤလီၤနၢ်ကုအၢလၢာ်လံနၤဧၢ ဖိဒိၣ်တဲဝဲ. တဖျါလီၤန့ၣ်နီၤ ဖါယုၢ်လါန့ၣ် ကနၣ်ဝဲစီၤလိၣ်စီၤပၤကလုၢ်လီၤနီၤ ခဲန့ၣ်နၤ ရိးပျၢ်ကွံာ်လီၤန့ၣ်နီၤ လီၤန့ၣ်က့ၤထီၣ်ဝဲပှၤထံဒီးမဲာ်လီၤတဲဝဲ. လီၤန့ၣ်က့ၤထီၣ်ဝဲကယီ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 လၢမူခိၣ်န့ၣ် လီၤမၢ်ဝဲန့ၣ်လီၤနီၤ. ခဲန့ၣ်ဒၣ် ဝံန့ၣ်သးတမုာ်ဘၣ်နၤဧၢ တဲထီၣ်က့ၤဝဲကဲဖိဒိၣ်, ကဲကၢ်စီၤပၤနမၢကွၢ်နီၤ ဖိဒိၣ်တဂၤမၤထီၣ်လၢကလံၤမုၢ်သီၣ်ဂီၤမုၢ်န့ၣ်တဲဝဲ. ကဲ မ့မ့ၢ်ဒ်ဒီးသးဝံအဲၣ်ဒိးထံၣ်ဘၣ်သးလၢနမၤထီၣ်ကလံၤမုၢ်သီၣ်ဂီၤမုၢ်နၤ ဖိဒိၣ်တဲဝဲ. မ့မ့ၢ်ဒ်ဒီးအဲၣ်ဒိးထံၣ်ဒုးကသံဝဲသုနၤ. ခဲန့ၣ်ဘျီန့ၣ်နီၤ ဖါယုၢ်လါန့ၣ်ရိးဒီးလံ ဝဲတဖျါဖိလီၤနၤဧၢ တဲဝဲဒၣ်. တမ့ၢ်လၢၤလၢကလံၤမုၢ်တမ့ၢ်လၢၤဘၣ်နီၤ ကလံၤမုၢ်ဝီၢ်ဝ့ၤဒ်သိးထိးနါဒိၣ်သ့ၣ်တဖၣ်န့ၣ်ဝဲ. ဝ့ၢ်အိၣ်မးသၢဘိဘိလွံၢ်ဘိဘိနီၤ ပှ့ၤသီၣ်မးဝီဝီ စီၤပၤန့ၣ်ကွၢ်ကၠိတၢ်လၢမုၢ်နုာ်တခီန့ၣ်နီၤ ပှၢ်အသဟီၣ်ဒုးဆူၣ်မးတဲဝဲ. စီၤပၤန့ၣ်တုၤလၢထံၣ်ထီၣ်ဝဲနီၤ ဖါယုၢ်လါန့ၣ် တၢ်သ့တၢ်ဘၣ်လီၤကမၢကမၣ်နီၤ တၢ်နါဖးဒူဒီးသံလံ လီၤဒီးဖျးတၢ်နီၤ. အဝဲကလံၤယိယိမးတကးဘၣ်နီၤ ကလံၤဖးဒိၣ်ဝီၢ်ဝ့ၤဒုးပှၤကဲထီၣ်ဝဲလံနၤ. အါ ဂ့ၤလံဂ့ၤလံဂ့ၤလံနီၤ. စီၤပၤန့ၣ်နၤ ဒဲစုပှီၢ်ခီၣ်ဒီးနီၤ ဃ့ဝံသးစူၤဝဲနီၤ ဖါယုၢ်လါန့ၣ်လီၤနီၤ. ကဲ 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 ဖါတံၢ်နာ်အီၤလံနီၤ ဘၣ်ဃးလၢဖါတံၢ်သူၣ်ဒိၣ်သးဖျိးဘၣ်နၤ ဖါတံၢ်မၤကမၣ်ဘၣ်နၤ ဘၣ်ဃးလၢပျိးနၤအဃိးပူၤသ့ၣ်တဖၣ်န့ၣ်နီၤ ပျၢ်ဖါတံၢ်တၢ်ကမၣ်အီၤ ဖိဒိၣ်နီၤ သနာ်က့ဒီးဖါတံၢ်တသ့ၣ်ညါဝဲဒီးမၤကမၣ်ဘၣ်နၤယဒီးယလီၤတဲဝဲ. လိၣ်ဘၣ်လိၣ်ဘၣ်ဖါတံၢ်နီၤ သနာ်က့လိၣ်ဃ့ဝံသးစူၤသးဘၣ် သးညၣ်ဘီန့ၢ်နၤဒံးနီၤ သနာ်က့ဒီးမၤတဘၣ်ဘၣ် ခီဖျိပှၤကညီန့ၣ်နီၤ တဘျီတခီၣ်ဒီး တၢ်ကရူးတၢ်ကမၣ်တလၢထီၣ်ကအိၣ်ဝဲလီၤနီၤ တဘၣ်ဒုးတဘၣ်နီတမံၤဘၣ်. ကဲ မ့မ့ၢ်ဒ်န့ၣ်ဒုးထံၣ်ဝဲန့ၣ်တၢ်သ့တၢ်ဘၣ်နီၤ ဘၣ်ဃးလၢနၤတဂၤဒုးမူနီၢ်လီၤ. အဝဲအံၤန့ၣ်နီၤ သနာ်က့န့ၣ် သးမၢနဒွးန့ၢ်သးထံခွံၣ်နီၤ လၢာ်လၢအံၤတဝဲ တုၤလၢစီၤပၤန့ၣ် တဲထီၣ်ဝဲဒ်န့ၣ်လီၤန့ၣ်နီၤ ဝ့ၢ်ဝံသၢဂၤလၢကျါတဂၤန့ၣ် တဘၣ်နီတမံၤဘၣ်တဝဲ. လၢဝဲသၢဂၤန့ၣ်နီၤ မဲာ်သၣ်လီၤဝါတကဲလၢာ်လံနီၤ မဲာ်သၣ်ချံအိၣ်ဘၣ်ခံတိၢ်တိၢ်သၢတိၢ်တိၢ်န့ၣ်တဝဲ. ပှၤတဖျါလီၤနၤ တဲကဲကၢ်စီၤပၤ သးဒွးတၢ်ဒုးနီၤ တမ့ၢ်လၢသးဒွးဝဲဒီးသွဲၣ်လးကွဲးလီၤတၢ်ဒ်န့ၣ်တမ့ၢ်ဘၣ်. က့ၤဟံးန့ၢ်ထံခွးတဖျၢၣ်နီၤ ဘိလီၤထံပှဲၤပှဲၤန့ၣ် ဒ်သိးလီခီတဘ့ၣ်တဝဲ ဟဲပာ်လီၤဝဲသးမဲာ်ညါအံၤနီၤ. ပှၤတဖျါဝဲနၤ ကၢ်စီၤပၤပျဲၢ်နီၤ က့ၤဟံးန့ၢ်ဝဲလီခီတဘ့ၣ်တဝဲ ဘိလီၤဝဲဒၣ်ထံပှဲၤပှဲၤဖဲလီခီန့ၣ် ဟဲပာ်လီၤလၢဖးယုၢ်လါမဲာ်ညါတဝဲ. ဖးယုၢ်လါန့ၣ် ကွၢ်လီၤဝဲဒၣ်ဖဲလီခီပူၤန့ၣ်နီၤ အူသူၣ်ဝးတရံးဝဲမ့ၢ်ပှဲၤဝီလဲၣ်တဲတဘၣ်ဘၣ်တဝဲ. ရိလီၤ တဲဝဲရိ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 တဖျါပူၤလီၤနၤ. ဝ့ၢ် ဖးယုၢ်လါန့ၣ် ကွၢ်ဃီၤဝဲလၢဝံအကျါသၢဂၤန့ၣ် အဝဲမၤတဘၣ်ဘၣ်ကၢ်စီၤပၤနီၤ. နဝံလၢအကျါသၢဂၤအံၤနီၤ မ့ၢ်ဝံလၢတလိၤတဘျၢဘၣ်. မ့ၢ်ဝံလၢကထုးလီၤနၤဒီးကဟုၣ်နၤတၢ်ထူးတၢ်တီၤလၢအိၣ်နၤသ့ၣ်တဖၣ်လီၤ. အဝဲ ဝံၣ်တဖျါအိၣ်ကၢ်စီၤပၤန့ၣ် ကထၢၣ်ရီနၤ. ကဲဖိဒိၣ်ဝံသၢဂၤန့ၣ်ဖဲလဲၣ်. ဝံသၢဂၤန့ၣ်နီၤ သနာ်က့န့ၣ်နၤ ကဲဖါတံၢ်နသုကဲလၢကၠီၤလိၣ်ကၠီၤပၤဝံ သုအိၣ်လၢဝံခီၣ်ထံးနီၤ ဘၣ်မနုၤဃိသုဘၣ်လံၣ်အီၣ်ဝံဒ်လဲၣ် တဂ့ၤဘၣ်နီၤ. သုဘၣ်လံၣ်အီၣ်ကၠီၤပၤဒ်လဲၣ် တဂ့ၤဘၣ် သနာ်က့န့ၣ် နသုသၢဂၤန့ၣ် နသုတၢၣ်ပီၣ်တၢၣ်ပီလိာ်သးန့ၣ်နီၤ မုၢ်နံၤမုၢ်သီဝဲန့ၣ် လၢမုၢ်နၤခီနီၤ တၢ်ဆၢကတီၢ်ထဲန့ၣ် နသုလဲၤဟုၣ်ဝဲကၠီၤပၤထံခွံၣ်လၢာ်ဖျၢၣ်တမ့ၢ်ဧါနၤ. ပှၢ်ပျံၤတၢ်ဖုးတၢ်မဲာ်လီၤဝါနၢ်လီၤဝါလၢာ်လံ တဘျီန့ၣ်နၤ. ပှၢ်နီၢ်ကီၢ်န့ၣ် အဲၣ်ဒိးတညံတၢ်လီၤယံၤတဝဲ. မ့မ့ၢ်ဒ်န့ၣ် နသ့ၣ်ညါဒ်လဲၣ်နၤဖိဒိၣ် ပဟုၣ်ဝဲကၠီၤပၤထံခွံၣ်လၢာ်န့ၣ် မ့ၢ်အိၣ်လိၤဖဲလဲၣ်ပဟုၣ်န့ၣ် နဆိကမိၣ်ကွၢ်ဒ်နၤ. သနာ်က့န့ၣ်နၤ ဘၣ်ဃးလၢနသုလီၢ်မံဖီလာ် အိၣ်ဒၣ်တၢ်က့ညါလီၢ်လံၤတက့ၢ်နီၤ နသုဘိၣ်ထီၣ်ဖဲန့ၣ် သနာ်က့န့ၣ် ကၢ်စီၤပၤမၢနပျဲၢ်လဲၤဃုကွၢ်ဝဲဒ် ဖဲအဝဲသ့ၣ်လီၢ်မံနီၤ ဝံအလီၢ်မံန့ၣ် အလီၢ်ခံကတၢၢ်လၢာ်န့ၣ် အဖီလာ်န့ၣ် နကထံၣ်လီၤနီၤ. ကၢ်စီၤပၤအဝံန့ၣ်ဂဲၤထၢၣ်က့ၤလီၤတဝဲ. ကၢ်စီၤပၤန့ၣ် တဲထီၣ်ကဲဝံအိၣ်ခိးအိၣ်ခိး သးမၢသးပျဲၢ်မ့ၢ်ဝံမး နသုမ့ၢ်က့ၤက့ၤ တဖျါနၤ စီၤပၤန့ၣ် တဲထီၣ်ဝဲကၠူက့ၣ်နီၤန့ၣ် ကဲ ဖါကၠူက့ၣ် နလဲၤကွၢ်ဝဲဒ်နီၤ ဒ်သိးဖိဒိၣ်ခွါတဲဝဲအသိးန့ၣ်တဝဲ. ပှၢ်စီၤပၤဝံန့ၣ်နၤ စီၤပၤဝံလဲၣ်နီၤ စီၤပၤပျဲၢ်န့ၣ် လဲၤဝဲလၢဝံလီၢ်န့ၣ်တဝဲ. လဲၤဃုကွၢ်ဝဲနၤ လၢကတၢၢ်လၢအဖီလာ်န့ၣ်နၤ ဘှ့ဘံၣ်ဘၢဘၢလီၤယ့ၣ်လီၤတဝဲ. ဃုတပှၢ်တၢၢ်န့ၣ် ထံၣ်ဝဲအိၣ်ဒီးတၢ်ကစီၣ်န့ၣ်နီၤ အိၣ်ဒီးတၢ်က့ညါတက့ၢ်နၤတဝဲ. ထုးထီၣ်ဝဲလီၤဃဲလီၤဝဲန့ၣ် အိၣ်ဒီးထံခွံၣ်လၢာ်တဘိတဝဲဂ့ၤမးနီၤ. ပှၢ်တၢ်ပိလၢထံကီၢ်ညါတဝဲ စီၤပၤအဲၣ်ဝဲဒိၣ်မးထံခွံၣ်လၢာ်လၢန့ၣ် ဟးက့ၤကံၣ်လၢနၤဧၢ တၢ်အိၣ်တၢ်အိၣ်တၢ် ဝ့ၢ်ကၢ်စီၤပၤဧၢ တၢ်အံၤဒုးတဘျုးနံၣ်လံနၤဧၢ ထံၣ်က့ၤခဲလီၤအံၤ. ပှၢ်စီၤပၤန့ၣ် သူၣ်ခုသးခုဒဲကၠူပှီၢ်ခီနီၤ လီၤကမၢကမၣ်ဖးဒိၣ်ညါနၤတဝဲ. ကဲ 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 မ့မ့ၢ်ဒ်န့ၣ်နီၤ ဝံသၢဂၤအကျါန့ၣ်နီၤ သနာ်က့န့ၣ် ဟဲထီၣ်လၢယမဲာ်ညါအံၤနီၤ. ပှၢ်ကနီၤနီၤကစုစုပျံၤတၢ်ဖုးတၢ် တဘျီန့ၣ်တုၤလၢပှၤသ့ၣ်ညါက့ၤဝဲနီၤ. ပှၢ်ဟုၣ်ဝဲစီၤပၤ ပကတဲမးနီၤ အထံခွံၣ်လၢာ်န့ၣ် မ့ၢ်ဒၣ်ဝံသၢဂၤန့ၣ်လီၤ. လၢညါဘီၣ်ဒုးတဟုၣ်တၢ်ဘၣ်တဝဲ. လၢညါပှၢ်သၢဂၤန့ၣ်ဝဲ. စီၤပၤကိးထီၣ်ဖဲမဲာ်ညါလီၤန့ၣ် ဃ့ဝံသးစူၤဝဲစီၤပၤန့ၣ် ဘါထီၣ်ဝဲကၠီၤလိၣ်စီၤပၤန့ၣ်နၤဧၢ စူၤတနီၤနီၤခီၣ်တနီၤနီၤတဝဲ. ခဲန့ၣ်ဘျီန့ၣ်နီၤ စီၤပၤန့ၣ်တဲထီၣ်ကဲ ဒ်သိးသးကဲဝဲကၠီၤလိၣ်စီၤပၤတဂၤအသိးဒုးနီၤ ဝံဘျၣ် သရၣ်ဘျၣ်ဒ်န့ၣ်နီၤ ကဘၣ်ကွၢ်ကျဲၤက့ၤလီၤ ဒီၣ်တ့ၢ်က့ၤနီၢ်သၢကု တၢ်လီၤဖဲထံကျိဖးဒိၣ်ပူၤန့ၣ် ကဲထီၣ်က့ၤဝဲတမၣ်ဆၣ်ညၣ်ဆၣ်ဒၣ်ဝဲနီၤ. ဒီးဟီၣ်ဒီးယၢၤနၤ စီၤပၤပျဲၢ်န့ၣ်မူလီၤလီၤဝဲ ဒ်သိးစီၤပၤတၢ်ကလုၢ်လီၤအသိးတဝဲ. မ့မ့ၢ်ဝံလၢညၣ်ဘီၣ်တဂၤန့ၣ်နီၤ သနာ်က့အိၣ်ခါတံၢ်တံၢ်လီၤနီၤ တတဲတၢ်နီတမံၤဘၣ်. ခဲန့ၣ်ဘျီန့ၣ်နၤ ဒီးဟီၣ်ဒီးယၢၤဃ့ဝံသးစူၤကိးပသူကိးပတီၤနီၤ ပှၤကမၤသံဝဲသ့ၣ် ပှၤကဒီၣ်တဲာ်ဝဲသၢကုဒ်န့ၣ်ဒီးပျံၤတၢ်ဖုးတၢ်လီၤယံၣ်တဝဲ. ခဲန့ၣ်ဘျီန့ၣ်နီၤ ဖါယုၢ်လါန့ၣ် တဲထီၣ်က့ၤစီၤပၤကဲ ကၢ်စီၤပၤနီၤ အဝဲသးအဲၣ်ဒိးဃ့နၤတၢ်ခွဲးတၢ်ယာ်တမံၤဘၣ်ကန့ၢ်ဧါဒီး ဃ့ကွၢ်မး ဖိဒိၣ်နၤဒုး ဖါတံၢ်နီၤ ကွၢ်လၢနကမၤကွၢ်လၢနဃ့န့ၣ်နီၤ ဖါတံၢ်န့ၣ် ကဟ့ၣ်နၤတၢ်ခွဲးတၢ်ယာ်ခဲလၢာ်လီၤ. စးထီၣ်ပနံး စးထီၣ်မုၢ်တနံၤခါဆူညါအံၤနီၤ နကဘၣ်အိၣ်ဝဲဖဲသးခီၣ်ထံးလီၤ. အိၣ်နခီၣ်ထံးန့ၣ်မ့ၢ်သနာ်က့န့ၣ် ဘၣ်ဃးလၢဝံသၢဂၤန့ၣ် တလိၣ်မၤသံဒီၣ်တဲာ်အီၤနီၢ်သၢကုတက့ၢ်. အကစၢ်တၢ်လဲၤအိၣ်လဲၤ အကစၢ်တၢ်က့ၤအိၣ်က့ၤဒၣ်ဝဲ. ဘၣ်မနုၤဃိလဲၣ်နီၤ သနာ်က့ဒီးအပူၤဝဲလၢညါနါကိးအါထးဘၣ်ဒီးက့ၤ သနာ်က့ဒီးတဘျီခီဒီးပှၤကညီန့ၣ်အိၣ်ဒီးတၢ်သူၣ်လီသးကွံလီၤနီၤ. အဝဲအတၢ်ကမၣ်အိၣ်ဒီးနၤတၢတၢတဘျီလီၤတမ့ၢ်ယၤနၤ. တၢ်ကမၣ်အိၣ်ဒီးဖါတံၢ်တၢတၢတဘျီလဲၣ်နၤ ဖိဒိၣ် ပျၢ်က့ၤနီၤ နမ့ၢ်ပျၢ်က့ၤန့ၣ် သနာ်က့ကပူၤန့ၣ်တၢ်ဒုးတၢ်ဒဲးဘးလီၤ. နမ့ၢ်မၤသံအီၤဒ်အံၤန့ၣ်နီၤ ကကဲထီၣ်နၤတၢ်ဒဲးဒိးတၢ်ဒဲးဘး. သနာ်က့ဒီးနလၢာ်ဒီးထံၣ်က့ၤလံ ထံခွံလၢာ်တဘိန့ၣ် သနာ်က့ဝံသၢဂၤန့ၣ်ပျၢ်က့ၤ ကွၢ်လၢကစၢ်ခိၣ်ကတိၤနါကနၢ, ကွၢ်လၢကလဲၤဖဲလဲၣ်က့ၤဖဲလဲၣ်န့ၣ်, ပျၢ်က့ၤဟီနီၤ တလိၣ်မၤသံဘၣ်ဖါတံၢ်. တုၤလၢပကတဲမးနီၤ ဖါယုၢ်လါန့ၣ် တဲထီၣ်ဝဲကၠီၤလိၣ်ကၠီၤပၤဒ်န့ၣ်လီၤန့ၣ်နီၤ ကၠီၤပၤတဲဝဲကဲပျဲပျဲ အဝဲဒုးမၤတဘၣ်ဘၣ်နီၤ ဝံသၢဂၤအံၤန့ၣ်နီၤ မၤသံလီၤတဂ့ၤ. ကဲကဲကဲ သးဝံသၢဂၤနီၤ ပှၤကွၢ်ကၠိကဲကၠီၤပၤန့ၣ် သူၣ်ခုသးခုဒီးယ့ၤ ဒီးမဲာ်ထံမဲာ်နိလီၤယ့ၤလီၤ. စးထီၣ်မုၢ်တနံၤခါဆူညါန့ၣ်နီၤ ဘိၣ်ထီၣ်က့ၤသုတၢ်ဘူၣ်တၢ်စၢၤဆ့ဖိယာ်ဖိ ကၠီထီၣ်က့ၤနသုပကတဲမးနီၤ တၢ်သ့တၢ်ဘၣ်လၢ နသုပာ်ဝဲသုလီၢ်သုကျဲသ့ၣ်တဖၣ်န့ၣ် စံၣ်လီၤဖဲသးနူၢ်ထီပြးသးပူၤအံၤနီၤ က့ၤက့ၤလၢသုကစၢ်ဟံၣ်ကစၢ်ဃီ, က့ၤဖံးက့ၤမၤအီၣ်က့ၤသုတၢ်ဖံးတၢ်မၤနီၤ က့ၤအံးထွဲကွၢ်ထွဲက့ၤနသုဖိသုမါ, ဘၣ်ဃးလၢသးငါနသုဟ့ၣ်နသုဒီးဘူးအလဲတၢ်အီၣ်တၢ်အီသ့ၣ်တဖၣ်န့ၣ်, သးတငါနသုဒီးသးတဟ့ၣ်လီၤသုသဝဲနီၤ, စံၣ်လီၤဒီးက့ၤလီၤခဲအံၤလီၤ. ဝံသၢဂၤဒ်နၤ ပှၤစံးဘျုးစံးဖှိၣ်ဝဲကၠီၤပၤန့ၣ်နီၤ ပှၤလီၤဘၣ်သံတသ့ဘၣ်ဒ်န့ၣ်နၤ ပှၤသူၣ်ခုသးခုတကျိၤလီၤယ့ၢ်တဝဲ, ကွၢ်ဃီၤက့ၤဝဲဒၣ်ဖါယုၢ်လါန့ၣ်နၤ ပှၤမဲာ်လီၤကဲခီၣ်လီၤကဲနီၤ မဲာ်တမုာ်နါတမုာ်ဘၣ်နၤ, ပှၤဘၣ်ဒီးပီၢ်ယၢ်လီၤသးယ့ၢ်နီၤ ခိၣ်တိဂၤဒုးဘၣ်ဒီး ကစၢ်ပျးဝဲဒၣ်ဖါယုၢ်လါတၢ်သ့တၢ်ဘၣ် ပှၤဖးန့ၢ်လီၤယ့ၢ်လီၤတဝဲ က့ၤဝဲလၢအလီၢ်အကျဲန့ၣ်လီၤန့ၣ်နီၤ ဟံးန့ၢ်က့ၤဝဲဆ့ကူဆ့ကၤတၢ်ဘူၣ်တၢ်စၢၤလီၤဒီး မ့ၢ်ဘၣ်တဲန့ၣ်နီၤ, အဝဲသ့ၣ်န့ၣ် စံၣ်လီၤက့ၤဝဲဖဲကၠီၤပၤနူၢ်ထီပြးသးတနံၤဃီဃီန့ၣ်လီၤ. ခဲန့ၣ်နၤ အိၣ်တ့ၢ်က့ၤဝံတဂၤန့ၣ်နီၤ ဒွးဒုးဒွးတၢ်တီလီၤ ဘၣ်မနုၤအဃိလဲၣ်, ဝံဘျၣ်သရၣ်ဘျၣ်သၢဂၤဖဲကၠီၤပၤခီၣ်ထံးန့ၣ်မ့ၢ်နီၤ သနာ်က့န့ၣ် အဝဲမၤနၢၤအီၣ်ဝဲဝံဖိတဂၤန့ၣ်အဃိန့ၣ်နီၤ ဝံဖိတဂၤန့ၣ် မၤတၢ်တၢ်ခွဲးတၢ်ယာ်တအိၣ်နီတမံၤဘၣ်နီၤ. သနာ်က့ဝံဖိတဂၤန့ၣ်နီၤ သနာ်က့ကနၣ်ဝဲကၠီၤပၤကလုၢ်လီၤ ဖဲကၠီၤပၤကမၢန့ၣ် ဒွးလီၤ. ကၠီၤပၤမ့ၢ်တမၢန့ၣ် တဒွးဘၣ်နီၤ. သနာ်က့ကၠီၤပၤအါကိးအါထးဝဲဘၣ်ဃးလၢပှၤသၢဂၤန့ၣ်ဒိၣ်လၢလီၤန့ၣ် အကစၢ်ဒီးကဲဝံသီဒ်န့ၣ်နီၤ မၤဟူးထီၣ်သးတဘူၣ်ဘၣ် ဒ်န့ၣ်မ့ၢ်နီၤ. ခဲန့ၣ်ဘျီန့ၣ်နၤ ဖါယုၢ်လါန့ၣ် တဲထီၣ်ကဲ ဖါတံၢ်ဧၢ ဖါတံၢ်ကၠီၤပၤနီၤ, သနာ်က့ဒီးဒ်သိးနမၢသးမ့ၢ်ကီးန့ၣ်နီၤ တဘၣ်လဲၤနီတပူၤတဂ့ၤ တဘၣ်က့ၤနီတပူၤတဂ့ၤနီၤ ကဲနပျဲၢ်အိၣ်ဖဲနခီၣ်ထံးအံၤနီၤ သနာ်က့ဒီးသးအဲၣ်ဒိးဃ့နၤန့ၣ်တသ့ဘၣ်. သးကဘၣ်က့ၤထီၣ်လၢသးဒူသးတဝီနီၤ သးကဘၣ်က့ၤထီၣ်လၢသးတၢ်လီၢ်တၢ်ကျဲ, သးကဘၣ်က့ၤအံးက့ၤထွဲကွၢ်ထွဲဝဲဒၣ်ပကတဲမးနီၤ သးမိၢ်သးပှၢ်တဂၤနီၤယ့ၢ်တဲဝဲ နအိၣ်လၢသးခီၣ်ထံးတမုာ်ဘၣ်ဒ်လဲၣ်ဃီလဲၣ်, ဖိဒိၣ်အဝဲဒီးထံၣ်ဘၣ်နတၢ်သ့တၢ်ဘၣ်လၢပှဲၤဒီးတၢ်စိတၢ်ကမီၤနီၤ, ကိးနၤလၢနခီၣ်ထံးနီၤ က့ၤကိးဒီးနမိၢ်ခဲလၢာ်န့ၣ်, သနာ်က့နဒူတဝီဖဲလဲၣ်နီၤ ဘၣ်ဃးလၢနဒူနတဝီဖျၢၣ်န့ၣ် ပှၤကညီကိးနံၤနီတဂၤဒဲး ဟဲလီၤကိးဖဲအံၤ ကလုၢ်အီၣ်လုၢ်အီပှဲၤပှဲၤလီၤနီၤ ဘၣ်ဃးလၢဖံးအီၣ်မၤအီၣ်န့ၣ်နီၤ တအိၣ်ဘၣ်လၢၤဘၣ် အိၣ်ဘၣ်ဘီၣ်ဘီၣ်ညီညီလီၤ အိၣ်ဖဲတံၤခီၣ်ထံးအံၤနီၤ တံၤကၠီၤပၤကပၤကဲနၤဒ်သိးသရၣ်ဝံဖးဒိၣ်တဂၤအသိးလီၤ တဲဝဲ. နတဲန့ၣ်ဘၣ်လီၤနီၤ အံၤ နဝံသးစၢ်ဖိတဂၤအံၤ နာ်အီၣ်အီၤဒီးအါကိးအါထးအီၤနီၤ ပှၤဝဲမ့ၢ်ဝံတဂၤလၢယိယိဘျၢဘျၢလီၤ အိၣ်ဒီးတၢ်သ့တၢ်ဘၣ်လီၤ သးပာ်ဆံးအီၤဘၣ် ပှၤဝဲပတီၢ်တုၤသိးယၤယ့ၢ်လီၤဒွးတၢ်သ့ၣ်တဖၣ်န့ၣ် ခီဖျိလၢနဝံဘျၣ်သရၣ်ဘျၣ်သၢဂၤန့ၣ် မၤနၢၤအီၣ်အီၤအဃိန့ၣ် အကစၢ်န့ၣ်နီၤ ပျံၤလိာ်သးလၢပှၤကမၤသံအီၤက့ၤအဃိန့ၣ် အဝဲန့ၣ်ကဘၣ်လူၤပိာ်ဝဲပှၤသၢဂၤန့ၣ်အခံဒ်န့ၣ်လီၤ တၢ်ဂုၤတၢ်ဂၤတမ့ၢ်နီတမံၤဘၣ်. ပှၤတုၤလၢကၠီၤပၤနီၤ တဂၤန့ၣ်နၢ်ဟူထီၣ်ဝဲဒ်န့ၣ်လီၤလံ မၤတဘၣ်လၢၤဘၣ်နီၤ. ခဲန့ၣ်နၤ မၤဆူၣ်ဝဲဒၣ်ဖါယုၢ်လါတဘူၣ်နီၤ ယ့ၢ်ဘၣ် ဘၣ်မနုၤအဃိလဲၣ် တၢ်ဖါယုၢ်လါမ့ၢ်မၤအီၣ်တၢ်သ့တၢ်ဘၣ်လီၤဝဲပျံၤဝဲဒီးက့နီၤ. ခဲန့ၣ်ဘျီန့ၣ်မၤတဘၣ်ဘၣ်နီၤ ပကတဲမးနီၤ ကၠီၤပၤန့ၣ် ကိးမံတ့ၢ်အီၤဖဲန့ၣ်နၤနီၤ ကၠီၤပၤန့ၣ် ပှၢ်ဖီအီၣ်မ့ၢ်ထိညၣ်ဆီညၣ်တၢ်ဖံးတၢ်ညၣ်ဒုးပှၢ် ကသူဟီၣ်ဘီၣ်နၤဧၢနီၤ ဖါယုၢ်လါတအီၣ်ဘၣ်တဲဝဲ. ဖါယုၢ်လါန့ၣ် သ့စုဒီးအီၣ်ဝဲတၢ်ဒိးတၢ်လၣ်ဒီးမ့ၤဖိထံဖိလီၤနီၤ. ပှၢ်ကၠီၤပၤန့ၣ်တဲအီၤဒီးဖိဒိၣ်ဖျီၣ်တၢ် တအီၣ်ကသူဟီၣ်ဘီၣ်နၤ တအီၣ်ကသူဟီၣ်ဘီၣ်ဘၣ် ဒီးဖါတံၢ်သးအီၣ်ဝဲသဲးသးလိာ် သးအီၣ်ဝဲမ့ၤဒီးတၢ်ဒိးတၢ်လၣ်ယိယိလီၤ ဖါတံၢ်နီၤ သနာ်က့ဆိကမိၣ်ဆိကမးနီတမံၤတဂ့ၤ. ဖါယုၢ်လါန့ၣ် မံတ့ၢ်ဖဲန့ၣ်နၤလီၤန့ၣ် တုၤလၢမုၢ်ဆ့ၣ်ဝါလီၤန့ၣ်နီၤ ကၠီၤပၤန့ၣ်ဟ့ၣ်ထွဲအီၤဒီးတၢ်ထူးတၢ်တီၤတမၤဝဲဘၣ်တဲဝဲ. ထိလီၤခိၣ်လီၤန့ၣ် ကၠီၤလိၣ်ကၠီၤပၤပျဲၢ်ခါက့ၤဆၢအီၤဒီးတမၤဝဲဒီးယံၢ်ဘၣ်တဲဝဲ. ခဲန့ၣ် တဲန့ၢ်ဝဲကၠီၤလိၣ်ကၠီၤပၤပျဲၢ်န့ၣ်နီၤ ကဲမၤဘှံးသုသးတဂ့ၤဖါတံၢ်. သနာ်က့န့ၣ်နီၤ က့ၤတဲကျၢၤဘၣ်ကၠီၤပၤန့ၣ် အဝဲသးက့ၤထီၣ်က့ၤလၢသးကစၢ်ဒူကစၢ်တဝီနီၤ သးဒ်ပီးလီၢ်တဝၤ သးက့ၤထီၣ်သ့တၢ်တၢ်လီၤ. ခဲန့ၣ်ဖါယုၢ်လါန့ၣ်နီၤ ဝံထီၣ်ဝဲဒီးထၢၣ်မီၤလီၤန့ၣ် ဟဲက့ၤက့ၤဝဲတဂၤပျိန့ၣ်လီၤ. ဟဲက့ၤလီၤ ဖါယုၢ်လါတဲဝဲ ဟဲက့ၤ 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 တလၢထီၣ်ကၠီၤလိၣ်ကၠီၤပၤဝံထီၣ်တၢ်တဝီဖဲန့ၣ်အိၣ်လီၤယံၤတဲဝဲ. တဝီဖဲန့ၣ် တဝီဖဲန့ၣ်အိၣ်လီၤန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်နၤ ပကတဲမးနီၤ ဖါတံၢ်အိၣ်တဂၤဒီးယံၤနီၤ သနာ်က့အမါန့ၣ်နီၤ ကဘၣ်လုၢ်အီၣ်ဒီးအဖိတဝီန့ၣ်နၤ နးတချုးလီၤယံၤတဲဝဲ. ဘၣ်မနုၤလဲၣ်န့ၣ် အဝဲကလံၤဖျးအီၤ တဲဝဲဟးတသ့လၢၤဘၣ်နီၤ. စုလီၤဘျ့ခီၣ်လီၤဘျ့နီၤ ကဘၣ်သုးဝဲခံတကိးန့ၣ်နီၤ ခံတကိးန့ၣ်သံလံသွံၣ်လဲၤတန့ၢ်ဘၣ်နီၤ. ဒ်သိးကလံၤဖျးအီၤညီသ့ၣ်တဖၣ်န့ၣ် ဒ်သိးပှၤစုဟးဂီၤခီၣ်ဟးဂီၤနီၤ ဒ်သိးကဲထီၣ်က့ၤဟဲဒံခဲဒ်န့ၣ်တဲဝဲ. ခဲန့ၣ်ဖါယံၣ်လါန့ၣ်နၤ ကွၢ်ကၠိဃီၤဝဲလၢဟံၣ်ဖျၢၣ်နီၤ, အ့ဟ့ၣ်ဖါတံၢ်ဂၤဒ်လဲၣ်ဃီလဲၣ်နၤ, ဒိၣ်ပိာ်ခွါဒီး ကအိၣ်ဖဲ 30 ဘျဲၣ်ဘျဲၣ် 40 ဒ်န့ၣ်လီၤတဲဝဲ. အမါတဂၤန့ၣ်နၤ အိၣ်ဖဲဟံၣ်ပူၤန့ၣ်နီၤ ဘုးလီၤမံၤဘုးလီၤထံနၤနီၤ, ဖီအီၣ်တံၤအီၣ်ဒၣ်ဖးကပူၤတံၢ်တံၢ် သၣ်လၣ်ပူၤတံၢ်တံၢ်နီၤ, ခိၣ်သၣ်ဃံအူကဲမီကဲန့ၣ်နၤ. က့ၤကျဲဒီးဘၣ်လိၤဒီးဖဲယံၣ်လီၤ ကက့ၤအိၣ်ဘှံးအိၣ်သါကွၢ်နီၣ်တဲာ်တီၤဖိဝဲ. ဖါယံၣ်လါန့ၣ် ဆိကမိၣ်ထီၣ်ဝဲဒ်န့ၣ်တဲဝဲ. က့ၤလီၤနၤတဲဝဲ. ဖါယံၣ်လါန့ၣ် က့ၤ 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 က့ၤနၤ က့ၤတုၤဝဲဖါတံၢ်ဂၤန့ၣ်နၤ, ဒီးဖျီၣ်ဖါတံၢ်ဒီး ပှၤဒီးတၢ်ကိၢ်တၢ်ကဲရးမး, သးကဘၣ်က့ၤထီၣ်လၢသးကဒူသးတဝီဒုနၤ ဘၣ်ဖးယံၤန့ၣ်နၤ. သနာ်က့ဒီးသးကအိၣ်ဘှံးအိၣ်သါကွၢ်ဖဲနီၣ်တတဲာ်တီၤဖိနီၤ, ကနၣ်ဒီးကပၢၤကဝါမ့ၢ်ခုၣ်လီၤနီၤ, ကနၣ်ဒီးလီၤဘှံးမ့ၢ်ဘျါဒီးကဘၣ်စဲးက့ၤ စဲးက့ၤဒီးလီၤနၤ. ဖိဒိၣ် သ့လီၤသ့လီၤဖါတံၢ်တဲ တဘၣ်နီတမံၤ ဟဲထီၣ်ဟဲထီၣ်တၢ်. ပှၤတဖျဲးဖါယံၣ်လါဆ့ၣ်နီၤဃဲနီၤ, ပှၤဖါတံၢ်ဒီးခီၣ်ဘၣ်ကလံၤနၤ ဖိဒိၣ်, ပှၤဟးသ့လဲၤတသ့ဘၣ်အံၤ, ဖါတံၢ်ဒီးဆိကမိၣ်သးကလဲၤဘျၢနၤထံတကွံာ်ဒီး သနာ်က့နၤလဲၤဘျၢနၤတတုၤဘၣ်နၤ. ကဲပှၤမုၣ်ပှၢ်မၤန့ၣ် ဖိဒိၣ်ဂၤထံလၢထံဒဲးနုာ်မုာ်ချံချံနီတကွံာ်နီၤ, အကစၢ်ဒီးလဲၤတၢ်က့ၤတၢ်လီၤဘှံးလီၤတီၤယ့နီၤ, ဝံၣ်ကသူၣ်သးလၢတၢ်ကိၢ်တၢ်ဂဲၤမ့ၢ်ရးမး တဖျဲးဝဲလီၤနၤ မုၢ်ဂၤန့ၣ် သူၣ်ဂ့ၤသးဝါထီၣ်နီၤ သ့ဃၢၤစုကၠီကၠီတဲဝဲ. ဘျၢၣ်န့ၢ်ဝဲထံလၢဝၣ်မီပူၤန့ၣ်နီၤ ချံချံနၤဧၢ, ဟဲပာ်လီၤဝဲဒၣ်ဖဲဖါယံၣ်လါမဲာ်ညါအိၣ်န့ၣ်ဃဲနီၤ. ဖါယံၣ်လါန့ၣ် အီၣ်ဝဲထံန့ၣ် စံးဘျုးစံးဖှိၣ်ဝဲဒၣ်ဖါတံၢ်ဒီးမုၢ်ဂၤခံဂၤန့ၣ်တဲဝဲ. အီၣ်ဝဲထံအီဝဲနိမတၤဝံၤလၢာ်လီၤန့ၣ်နီၤ ပှၤဖါယံၣ်လါန့ၣ်နၤ တဲထီၣ်ဝဲကဲဖါတံၢ်, နတၢ်အံၤန့ၣ်နီၤ ကဲထီၣ်သးဖးယံာ်လံဧါဒီး သးတၢ်အံၤဒုးကဲထီၣ်သးဒုးပှၤလၢသးဖိနီၤ နကွၢ်မီၤ, အဝဲၢ်ကိတဂၤန့ၣ်နီၤ အိၣ်ဖျဲၣ်လီၤ ပကတဲမးသီသီခါလံ. နမုၢ်ဂၤန့ၣ်နီၤ စးထီၣ်ဖဲအဖိတဂၤအိၣ်ဖျဲၣ်လီၤသီသီန့ၣ်, ကလံၤဖံးယၤဝဲဖါတံၢ်တံၢ်န့ၣ် နလဲၤတဘၣ်က့ၤတဘၣ်နီၤ, ဃုအီၣ်ဃုအီလုၢ်အီၣ်လုၢ်အီက့ၤတသ့လၢၤ, ကဘၣ်အံးထွဲကွၢ်ထွဲက့ၤဒ်ဖိယါမၤကဒ်, တၢ်တူၢ်တအါယၤဘၣ်နီၤ ဘၣ်ဘျီဘျီဒီးသူၣ်ဖှီၣ်သးဖှီၣ်ရးမး. အဝဲအံၤန့ၣ်နီၤ နမုၢ်ဂၤဒီး ပှၤဂ့ၤလၢသူၣ်ဂ့ၤသးဝါဒီးယ့ၢ်လီၤ နၢ်ပၢၢ်ဖါတံၢ်ဒီးယ့ၢ်လီၤ. ဖါတံၢ်ဒီးနၤ ပှၤအိၣ်က့ၤဒ်လီၤနီၤ ပှၤကွၢ်လီၤက့ၤခံတကၢးဒုးတသ့ၣ်ညါလၢခံလၢၤဘၣ် ဖိဒိၣ်နီၤ, ပှၤမၤတဘၣ်နီတကၠိၢ်ဘၣ်. သနာ်က့ဒီးမ့ၢ် လၢညါတဃၣ်မ့ၢ်တၢ်ဒဲးဒိးတၢ်ဒဲးဘးအိၣ်မ့ၢ်ဧါဒီး ခဲန့ၣ်ဘျီန့ၣ်နီၤ ပှၤဖါယံၣ်လါန့ၣ် ကွၢ်ဃီၤဝဲဒၣ်မုၢ်ဂၤန့ၣ်ဃဲ ကဲမုၢ်ဂၤအဝဲအံၤန့ၣ်နီၤ ဆိကမိၣ်ဆိကမးနီတမံၤဂ့ၤအီၤ, သနာ်က့န့ၣ်နီၤ လဲၤဟံးန့ၢ်အထံန့ၣ် ဒုးဖဲနဘျၢၣ်န့ၣ်ယၤမ့ၢ်ကီးဖျၢၣ်ဒ်တဲဝဲ. ပှၤမုၢ်ဂၤန့ၣ်နၤ သူၣ်ဂ့ၤသးဝါဒီးယ့ၢ်လီၤနီၤ ညီဒီးညီဒီးယ့ၢ်တဲဝဲ. ဟံးန့ၢ်ဝဲထံန့ၣ် နုာ်လီၤဆီလီၤဝဲဃဲနီၤ. ကဲဖါတံၢ်ဧၢ, အဝဲအံၤနီၤ နအီၣ်လီၤနီၣ်သၢကွံာ်လီၤန့ၣ် သးကလူကၠီၣ်နၤဒီတဂၤန့ၣ်နီၤ, နကဆၢထၢၣ်န့ၣ် ကမၤသးဒ်လဲၣ်နီၤ အိၣ်ခိးကွၢ်. ဖါယုၢ်လါန့ၣ်နၤ ထုးထီၣ်ဝဲထံ ထံဒဲးနုာ်လၢန့ၣ်တဲဝဲ. ထုးထီၣ်ဝဲထံဒဲးနုာ်လၢလီၤန့ၣ်နီၤ ပှၤအူသူၣ်ထီၣ်ဝဲရိးထီၣ်ဝဲတၢ်အူတၢ်ပီနၤ ပှၤတဖျဲးပူၤနၤ. ကဲဖါတံၢ်အီသၢကွံာ်နီၤ. ဖါတံၢ်န့ၣ်ဖီၣ်ထီၣ်ဝဲနၤ ပှၤ ဖါယုၢ်လါန့ၣ်ကဘၣ်ဖီၣ်န့ၢ်အီၤနီၤ အဝဲမ့ၢ်ဖီၣ်ဝဲဒၣ် ပကတဲမးနီၤ အစုခံပၤန့ၣ် လၢအခံတကုာ်ဒုး အဝဲကဆီၣ်လီၤထံသးတန့ၢ်လၢၤဘၣ်နီၤ. ဖါယုၢ်လါန့ၣ်ကဘၣ်မၤစၢၤဒီးတဲဝဲန့ၣ် အီဝဲဒၣ်ကြီကြီကြီသၢကွံာ် အီဝဲကြီကြီသၢကွံာ်လီၤန့ၣ်နီၤ တဖျဲးဖါယုၢ်လါတဲဝဲ ကဲဖါတံၢ်ဧၢ ဆီၣ်လီၤနစုဒီးဒီးလီၤခိၣ်သၣ်ခံနီၤ သးကလူကၠီၣ်နၤဒီတဂၤလီၤတဲဝဲ. ဖါယုၢ်လါလူကၠီၣ်ယၤရိးယၤတၢ်အူတၢ်ပီန့ၣ်နၤ ရိးရိးရိးထံဒဲးနုာ်တဒုန့ၣ် လၢာ်လီၤတဲဝဲ. ကဲဖါတံၢ်နီၤ နမၤဟူးကွၢ်နခီမုၢ်ကၠီၤဒ်နၤ ဝ့ၢ်ဖါတံၢ်ဧါန့ၣ် မၤဟူးက့ၤဝဲခီမုၢ်ကၠီၤန့ၣ်ဃဲးဃဲးတဲဝဲ. နဂဲၤထၢၣ်ကွၢ်တဘျီဖိ ဖါတံၢ်တဲဝဲ. ပှၤဖါတံၢ်ဧါန့ၣ်ဂဲၤထၢၣ်မၤရီလီၤ. ဝ့ၢ်ဖိဒိၣ်ဧၢ တၢ်ဘျုးတၢ်ဖှိၣ်လီၤ တၢ်ဘျုးတၢ်ဖှိၣ်လီၤနၤ. ကိးပသူကိးပတီၤနီၤ ဝ့ၢ်ဝီၤစံၣ်ပာ်ဝဲ ဟံၣ်ခိၣ်ဟံၣ်ဃၢၤန့ၣ် ဖုထီၣ်ထံထံၣ် ဖုလီၤထံထံၣ် ထွံၣ်မီၤထီၣ်ဖုလီၤယ့ၢ်လီၤတဲဝဲ. ဖီၣ်ဟုဝဲဒၣ်ဖါယုၢ်လါတဂၤန့ၣ်နၤ ဖီၣ်ဟုဒ့ဒိးဒီးနၢမူနၤ ဒီးစံးဘျုးစံးဖှိၣ်ဝဲတခီခီ ဒီးဟီၣ်ဒီးယၢၤတခီခီနီၤ. ပှၤမုၣ်ပှၢ်ဧၢ သးတၢ်ဆါဘျါလံ ဝဲဒုးနအိၣ်ဘှံးအိၣ်သါက့ၤသ့လံ. စးထီၣ်လၢသးဖိနီၢ်ဆံးခါအံၤ အဝဲအံၤနီၤလီၤ နတအိၣ်ဘှံးဘၣ်နီတထံၣ်ဘၣ်. နလုၢ်အီၣ်လုၢ်အီဝဲဒီးသးဖိတကးဒံးဘၣ်နီၤ ဒီးသးတၢ်ဆါအိၣ်ပၠးဘၣ်ပၠးကလံၤ. သနာ်က့န့ၣ်နီၤ အဝဲတဘျီညါဘျါလံ ဘျါလံဘျါလံနီၤ. ပှၢ်ကိးပသူကိးပတီၤထီၣ်ဝဲဖးဒိၣ်န့ၣ်လၢအကလုၢ်န့ၣ်ဝဲ ပှ့ၢ်ဟူဝဲတဝီဖးဒိၣ်လၢန့ၣ်တဲဝဲ. ပှၤဒူဖိတဝီဖိဟဲဝဲန့ၣ်နၤ အုးဒီးဖါတံၢ်ကလံၤဖၠါတဂၤကၠီလီၤကီလီၤ. ကိးပသူကိးပတီၤဒီးဟီၣ်ဒီးယၢၤဒီးဃ့ဝံသးစူၤနၤဧၢ ဒီးစံၣ်ပာ်ကဝဲၤဝ့ၢ်လီၤဂာ်ဒ်သိး ခီၣ်ဘၣ်ကလံၤဒီးပှၤတဂၤကၠီလီၤကီလီၤ စံၣ်အိၣ်မးဘျၢတ့ၢ်တဲဝဲ. ပှၢ်ဒူဖိတဝီဟဲဝဲန့ၣ်န့ၣ် ဒီဒူၣ်ဒီထၢနီၤ ကွၢ်ဃီၤဒၣ်ဟံၣ်ဖျၢၣ်န့ၣ် ဝါတရံးတဲဝဲ. ဝ့ၢ်ဒီးဖျီၣ်ဒိၣ်ဖု ဝ့ၢ်ဘၣ်နီၢ်နီၢ်ဒုဒီးဖျီၣ် တၢ်အံၤဖါတံၢ်နၤ ဘၣ်နီၢ်နီၢ်ဒုဒီးဖျီၣ် ဒ့ဖိနၤအံၤ ဒီးဖံလံၤနၤအံၤဒုခီၣ်ဂ့ၤလံမးနၤ. ပှၤတဂၤအံၤလီၤ အံၤအံၤဖိဒိၣ်ခွါတဂၤအံၤ မၤဘျါန့ၢ်က့ၤယၤလံနီၤ. ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ ဖါယုၢ်လါန့ၣ်နၤ ပာ်မဲာ်ပာ်နါတဘၣ်လီၤယံၤဘၣ်တဲဝဲ. ပှၤဒူဖိတဝီကွၢ်ဖိအီၤဒီဒူၣ်ဒီထၢနီၤ ဖါတံၢ်ဂၤတၢ်ဆါဘျါလီၤယံၤတဲဝဲ. အိၣ်ဖဲတဝီလၢတပူၤန့ၣ်နီၤ အီၣ်ဝဲကသံၣ်သ့ၣ်ဂံၢ်ဝၣ်ကဲမၤဝဲမ့ၢ်မ့ၢ်တဲဝဲ. မၤဝဲတဘၣ်ဘၣ်နီၤ ကလံၤဖၠးဝဲညီလီၤဒုး အါတက့ၢ်လၢပှၤဘှီဘၣ်ကီလီၤယံၤတၢ်သ့ၣ်တဖၣ်န့ၣ်တဲဝဲ. ခဲန့ၣ်ဘျီန့ၣ်နီၤ ဖါတံၢ်တဂၤန့ၣ် လၢပှဲၤဒီးတၢ်သူၣ်ခုသးခုတနံၤန့ၣ်လီၤ. ပှၤဖါယံၢ်လၢတဲဝဲကဲကဲ ဖါတံၢ်မ့မ့ၢ်ဒ်န့ၣ်နီၤ သးကဘၣ်က့ၤထီၣ်လီၤယံၤနၤ. အ့ ဖိဒိၣ်ဧၢ ဝံသးစူၤလီၤ. ဖါတံၢ်ဒုးကဟ့ၣ်လၢကၠိဘိးခီၣ်လဲနီၤ အလုၢ်အပှ့ၤဒုး ဖါတံၢ်က့ဒိၣ်နီၤဘၣ်ဘၣ်. တလိၣ်ဘၣ် တလိၣ်ဘၣ် ဖါတံၢ် သနာ်က့န့ၣ် နသးမၤမုာ်သးမၤကလီလီၤ. သးအံၤမၤဘူၣ်မၤဘါတၢ်နီၤ ဟးမၤယါလီၤ ဘၣ်နီတမံၤဘၣ်. တၢ်ဘျုးတၢ်ဘျုးလီၤနီၤ တဖျါဖိမုၢ်ဂၤအိၣ်တဂၤဒီးယံၤတဲဝဲ ဝ့ၢ်ဖိဒိၣ်, ဝ့ၢ်ဖိဒိၣ်အိၣ်ခိး အိၣ်ခိး ဖိဒိၣ်အိၣ်ခိးနီၤ, သနာ်က့နကဘၣ်က့ၤထီၣ်နီၤ တဝီဖျီ, သးကဘၣ်က့ၤထီၣ်တၢ်ဒုးတဘိးဘၣ်နၤမုၢ်ဂၤ, တိစၢၤမၤစၢၤကွၢ်ဒီးသးဖိမုၣ်တဂၤဘျးဘၣ်လဲၣ်, အိၣ် 15 နံၣ် 16 နံၣ်လီၤတဲဝဲ သနာ်က့န့ၣ်နၤ, မုၢ်နၤခီမုၢ်နၤခီန့ၣ် အီၣ်တၢ်န့ၣ်တလီၤဆီဒီးပှၤခိပှၤကညီအီၣ်တၢ်ဝဲတဲဝဲ, အီၣ်မ့ၤဒီးလၢ အီၣ်ဆီဒီးနဖီဆီတဘ့ၣ်ဒီးအီၣ်ဝဲလၢပျီတဲဝဲ လဲၤကွၢ်ကွၢ်ဘျးနၤ အီၣ်တၢ်အီတၢ်ဒုးလၢဒီဒူၣ်ဒီထၢလီၤ. သနာ်က့န့ၣ်နီၤ ဃဲၤလီၤ ဃဲၤလီၤ ဃဲၤလီၤနၤ, မဲာ်လီၤကအိၣ်နၢ်လီၤကအိၣ် ခိၣ်ဖုရူနၢ်ဖးရၣ်နၤ, န့ၣ်တနွံတလီၤဖိဒိၣ် နလဲၤကွၢ်ကွၢ်ဒံး, သးဖိမုၣ်တဂၤခိၣ်တိကါန့ၣ် ဒီးဒုၣ်ဒီးဒ့ဒီးဖံးဒီးညၣ်မူၣ်နီၢ်နီၢ်လီၤ. ပှၤတဖျါဖိပှၤဒူဖိတဝီဖိနီၤ အခံခိၣ်ဟံၣ်ဃၢၤဘိးဒီးမုၢ်ဂၤန့ၣ် တဲထီၣ်ဝဲက့ၤနၤ, မ့ၢ်လီၤ ဖံလံၤ ဘၣ်နီၤနီၤမ့ၢ်လီၤဖုလံၤ, ဘၣ်နီၤနီၤမ့ၢ်လီၤဖိဒိၣ် နလဲၤကွၢ်တိစၢၤမၤစၢၤကွၢ်ဝဲဒၣ်, မုၢ်ဂၤဖိမုၣ်တဘျး တၢ်မုၣ်ကနီၤဒိၣ်တၢ်ဂ့ၤမးတဲဝဲ ဖါယံၢ်လီၤန့ၣ် ကွၢ်ခိၣ်ကွၢ်နၢ်လီၤကဲ မ့မ့ၢ်ဒ်န့ၣ်နဟံၣ်အိၣ်လိၤဝဲလဲၣ်, ကဲဖါတံၢ်ဧၢ အဝဲဒီးတၢ်ဆါဘျါလံနီၤ အံၤဝဲသးကလဲၤမၤစၢၤက့ၤလၢမုၢ်ဂၤတဂၤဒ်နၤ, ထိလီၤခိၣ်ဘျီန့ၣ်နီၤ လဲၤဝဲလၢမုၢ်ဂၤဟံၣ်န့ၣ်လီၤ. လဲၤတုၤဖဲမုၢ်ဂၤဟံၣ်လီၤန့ၣ်နၤ ဝံၣ်တဖျါဖိနၤ မုၢ်ဂၤန့ၣ် ဖိမုၣ်န့ၣ် ကိးပသူထီၣ်ဒ်နၤဧၢ, ဟ့မိၢ်, နတဘၣ်လဲၤကိးပှၤညီဝဲနီၤ, ဟဲထီၣ်ဟံၣ်ပူၤဘၣ်ယၤတမုာ်ဘၣ်ဝဲတဂၤန့ၣ်, ကိၢ်လိာ်ကိၢ်လီဝဲယရၤမး နီၣ်က့ၤက့ၤ နီၣ်က့ၤက့ၤနၤ, ပှၤတဖျါလီၤအမိၢ်န့ၣ်တဲနီၣ် အဲၣ်ဖိမုၣ်ဧၢ နၤတဂၤအံၤဒီးလီၤတူၢ်လီၤဆီရၤမး, တၢ်ဆူးတၢ်ဆါတၢ်တဂ့ၤဘၣ်အိၣ်လၢနလိၤဒီးအံၤကၠီတဂၤကမၤဘျါအံၤနၤ, ဟ့, ယကစၢ်တၢ်အိၣ်မူဒီးယကစၢ်လီၤ တမ့ၢ်လုၢ်အီၣ်ယၤဘၣ်, ပှၤလုၢ်အီၣ်ယၤန့ၣ်လၢနၤအီၤ, နီၣ်က့ၤက့ၤ နီၣ်က့ၤက့ၤ, အဝဲအံၤဒုးမၤတဘၣ်မးနီၤ မဲထီၣ်ဟံၣ်ပူၤဒုး သးကဒဲမဲာ်သၣ်ဒဲတပျီမဲာ်သၣ်ဒ်နၤ, ဝံၣ်တဖျါဖိနၤ, မုၢ်ဂၤန့ၣ် မုၣ်ကမဲနီၣ်ဆိနီၤ အဝၤတအိၣ်ဘၣ်, တဖျါဖိဒီးဖါတံၢ်သ့ၣ်တဖၣ်တဲနီၣ်ဝဲယံၤနၤ, ဖိဒိၣ်မုၣ် တၢ်တဲန့ၣ်ပှၤတဲဝဲဒ်န့ၣ်ဘၣ် နတၢ်ဆူးတၢ်ဆါအိၣ်လၢနလိၤန့ၣ်နီၤ ပှၤဟဲမၤဘျါန့ၢ်နၤ, ပှၤတဖျါလီၤဖါယုၢ်လၢန့ၣ် ကွၢ်လီၤဝဲသ့ၣ်ညါဝဲလီၤနီၤ, တၢ်နါအၢအိၣ်လၢအလိၤ တဲဝဲဒၣ်, တၢ်ယိၤတၢ်ပျဲၤဖိးလိၤတကလုာ်နီၣ်ယ့လီၤနီၤ, အနီၢ်ကီၢ်န့ၣ် အနီၢ်ကီၢ်န့ၣ် အကစၢ်န့ၣ်တအီၣ်ဝဲဘၣ်, အီၣ်မ့ၤအီထံအီၣ်တၢ်ဖံးတၢ်ညၣ်သ့ၣ်တဖၣ်န့ၣ်နီၤ လီၤဝဲဒၣ်လၢတၢ်နါဒ်န့ၣ်အဟုဖၢပူၤလီၤတဲဝဲ ဖါယုၢ်လၢန့ၣ် တဲထီၣ်ကဲကဲကဲမုၢ်ဂၤအဝဲအံၤနီၤ သနာ်က့ဒီးသးဃ့နၤတၢ်ခွဲးတၢ်ယာ်, ဘၣ်ကသ့ဧါ သးမၤန့ၢ်လီၤညီကီၢ်က့ၤလီၤတဲဝဲ, ဖိဒိၣ်ဝံသးစူၤနီၤ ဒိးစၢၤမၤစၢၤကွၢ်မုၢ်ဂၤတဘျီဖိ, ကဲဖါတံၢ် နသုနီၣ်ဖးဒိၣ်ခံဂၤသၢဂၤန့ၣ်နီၤ, သနာ်က့န့ၣ် ကိးအါထီၣ်နီတဂၤခံဂၤဒီး, အဝဲအံၤ တၢ်ပိာ်မုၣ်ဂၤအံၤ တၢ်နါအိၣ်လၢအလိၤ, ဟ့, နတဘၣ်ကိးယၤတၢ်နါတဂ့ၤနီၤ, က့ၤန့ၣ်က့ၤ မၤပ့ၤပိာ်ယၤတဂ့ၤနၤ လဲၤထီၣ်လဲၤထီၣ်လဲၤထီၣ်ဖီၣ်ချံ ဖါတံၢ်ဖီၣ်ကြံလီၤဖဲဟံၣ်ပူၤန့ၣ်တဲဝဲ, ပှၤတဖျါဖိဖါတံၢ်သ့ၣ်တဖၣ်န့ၣ် ပှၤနာ်အီၣ်ဝဲဒၣ်ဖါယုၢ်လၢလီၤယ့နီၤ, ထံၣ်ဘၣ်ဝဲဒၣ်လၢဖါတံၢ်ဘၣ်ကလံၤတၢ်ဘျါယဲနၤ, ပှၤတဖျါဖိနၤ ညိထီၣ်ညါညိထီၣ်ဖဲဟံၣ်ပူၤန့ၣ် နကိးပသူလံနၤဧၢ, ပှၤဖီၣ်ကြံလံနၤတဲဝဲ, ပှၤဖီၣ်ကြံနၤက့သ့ၣ်န့ၣ်နၤ ပိာ်ခွါလွံၢ်ဂၤယဲၢ်ဂၤဘၣ်ဒုဘၣ်ဒ့န့ၣ် နဖီၣ်န့ၢ်ဖီၣ်န့ၢ်နီၤတဲဝဲ, ပှၤတဖျါဖိဖါယုၢ်လၢန့ၣ်နၤ ထုးထီၣ်ဝဲလၢထၢၣ်ပူၤန့ၣ်နီၤ ပျံၤဖးထီတဘိတဲဝဲ လဲၤထီၣ်ဆ့ၣ်နီၤတၢ်ဖဲတၢ်မဲာ်ညါန့ၣ်ဃဲနီၤ ဝၤကံၣ်လီၤဘၣ်ဘၣ်န့ၣ် ရိးထီၣ်ဝဲတၢ်အူတၢ်ပီတဲဝဲ, ရိးထီၣ်ဝဲတၢ်အူတၢ်ပီလီၤန့ၣ်နီၤ တဲထီၣ်ကဲဖါတံၢ် နဖီၣ်ဃာ်စုဒ့ကီးခံပၤန့ၣ်တဲဝဲ, ဖါယုၢ်လၢစၢလံနၤဧၢတဲဝဲဒၣ်, ထုးထီၣ်တဘိဒီးရိးရိးရိးစၢတအံၤဖဲခီၣ်တဘိလီၤတဲဝဲ, တဖျါဖိလီၤ ကဲဖါတံၢ် နသုပျၢ်ဝဲဒ်နီၤ မၤသးဒ်လဲၣ်, ဖါတံၢ်သ့ၣ်တဖၣ်သတူၢ်ကလာ်ပျၢ်လီၤန့ၣ် ကိးပသူညါန့ၣ်နၤ လီၤကလၢၤဖဲတဝီပူၤန့ၣ်တဲဝဲ, နာ်က့န့ၣ်နီၤ ပှၤဟူးတန့ၢ်ဂဲၤတန့ၢ်လၢၤဘၣ်နၤ ကိၢ်လိကိၢ်လီရၤမး, ကိၢ်အူကိၢ်ဖးဘ့ၣ်လီၤဘျိကုလီၤဘျိလၢာ်လံ. မၤကယါလဲၣ် မိၢ်ဧၢ, ပှၤတဂၤအံၤဒုး မ့ၢ်လူယၤထံချီဒွဲၣ်နီၣ်ယၤမ့ၣ်အူအီၤနၤ, ကိၢ်လိကိၢ်လီရၤမးနၤ. ဖးယံာ်လီၤန့ၣ် ကွၢ်လီၤကဲ ကဲ ကဲ တဲပျးကွၢ်ယၤတဘျီဖိ, မ့ၢ်နအိၣ်ဖဲလဲၣ်နီၤ, နဒူနတဝီတၢ်လီၢ်တၢ်ကျဲအိၣ်ဖဲလဲၣ်, မ့ၢ်နဟံၣ်ဃီအိၣ်ဖဲလဲၣ်, နမ့ၢ်မတဂၤလဲၣ်, ဘၣ်မနုၤဃိလဲၣ်, နဘၣ်ဟဲမၤပ့ၤပိာ်ဝဲဒၣ်နီၤ, ဒ့မုၣ်ဖိတဂၤညၣ်ဘီဘီလီၤအံၤ အမိၢ်န့ၣ် နကွၢ်နသးကညီၤဘၣ်ယၤနၤ, မ့ၢ်ပှၤမုၣ်ကမဲဖိဃဲနီၤ, ပှၤမၤတအီၣ်အိၣ်အီတအိၣ်ဘၣ်, ဟဲမၤတံာ်တာ်ပှၤညီ, ပှၤဖီအီၣ်တၢ်ဒီးနအီၣ်သူအီၣ်ကလီတဘျဲဒံးယၤ, နအိၣ်လၢပှၤလိၤန့ၣ်နီၤ သနာ်က့န့ၣ် ပှၤတူၢ်ဘၣ်တၢ်နးနးကျံၤကျံၤ, တုၤဒၣ်လဲာ်န့ၣ်နီၤ ပှၤမိၢ်ဒံးဘၣ်န့ၣ် သူၣ်ဘၣ်ဖှီၣ်သးဘၣ်ဖှီၣ်ဒိၣ်ဒိၣ်လီၤ. စံၣ်လီၤမ့ၢ်တစံၣ်လီၤဝဲလဲၣ် တဲကွၢ်ယၤတဘျီဖိနၤ. ကစံၣ်လီၤဒၣ်ဝဲ, ယကစံၣ်လီၤဒၣ်ဝဲ, ကိၢ်အူကိၢ်ဖးဘ့ၣ်လီၤဘျိကုလီၤဘျိလၢာ်လံ. တဲကွၢ်ယၤဒ် နမံၤဒ်လဲၣ်. ယမံၤလၢနီၣ်ရဲၣ် နီၣ်ရဲၣ်ဝဲ. ဝ့ၢ်ပှၤဒူဖိတဝီနၢ်ဟူထီၣ်ဝဲနီၣ်ရဲၣ်လီၤဒီး တဂၤဂၤဒီး ဝ့ၢ်ဖးယုၢ်လၢကနၣ်လၢယၢ်ဃီယၢ်ဃီဒီး ဒ်လဲၣ်ဃီလဲၣ် နသုလီၤကထူ နသုတၢ်လီၤကမၢကမၣ်. အမိၢ်န့ၣ်တဲထီၣ်ဝဲ နၤ ဖိဒိၣ်တၢ်လၢဖံနီၣ်ရဲၣ်တဂၤန့ၣ် အိၣ်ဒူတဝီလၢညါကဖဲတဝီဖျဲၣ်ဒံးဧါ. အါ စီၤပၤမးမးပျံၤအီၤဒံးတဲဝဲ. ဘၣ်မနုၤဃိလဲၣ်န့ၣ် အူသံပှၤညီ, ပှၤတဲတဘၣ်တဘၣ်မၤသံပှၤညီ, ပှၤတဲတဘၣ်ဘၣ်ပှၤဟုဖၢအိၣ်ဒီးဃိးသၣ်ဒီဖျၢၣ်ဖျၢၣ်နၤဖိဒိၣ်တဲဝဲ. ပှၤတဲတဘၣ်ဘၣ်တဘၣ်ဘၣ်နီၤ ပှၤဟုဖၢအိၣ်န့ၣ် နၤအိၣ်ဒီးသွဲၣ်လၤဒီလိၣ်ဒီလိၣ်သ့ၣ်ဝံၤလီၤတဲဝဲ. မ့မ့ၢ်ဒ်န့ၣ်ဂ့ၤလံ, ဂ့ၤလံဂ့ၤလံနီၤ. ကဲ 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 ဖံနီၣ်ရဲၣ်နီၤ ဘၣ်မနုၤဃိနၤတဂၤအံၤ နလဲၤတဘၣ်က့ၤတဘၣ်ဝဲလဲၣ်. နကဘၣ်ဟဲမၤတံာ်တာ်ဒံးပှၤဒူဖိတဝီလၢတဝီပူၤအံၤလဲၣ်. အံၤ နလံၤမုၣ်တၢ်တဂၤအံၤနီၤ ဘၣ်ကိၢ်ဘၣ်ဂီၤ အမိၢ်ဘၣ်ကိၢ်ဘၣ်ဂီၤဒၣ်မံတန့ၢ်အီၣ်တဝံၣ်ဘၣ်. ကစၢ်ဃိၣ်လီၤဃဲၤလီၤ မဲာ်လီၤကအိၣ်နါလီၤကအိၣ်လၢာ်လံ. အဝဲအံၤနတၢ်ဒဲးဘးဒိၣ်မး ဖံနီၣ်ရဲၣ်ဧၢ, သနာ်က့န့ၣ်နီၤ နမၤသံဘၣ်ပှၤညီစုမဲာ်ကဲၤမဲာ်အါတလၢ, ခံမံၤတမံၤန့ၣ် နလဲၤတဘၣ်က့ၤတဘၣ်ဘၣ်တကးဒံးဘၣ်, နအဲၣ်ဒိးမၤက့ၤတၢ်ဒဲးဘးလၢပျုၤတကထၢဒံးနီၤ. သနာ်က့န့ၣ် နကပီၢ်ယၢ်လီၤက့ၤနသးစံးလဲၣ်. အဝဲအံၤနသ့ၣ်ညါဧါ. ပှၢ်တဖျၢၣ်ဖိကွၢ်ထီၣ်ကဒါ ကွၢ်ထီၣ်ကဒါ ပကတဲမးနီၤ, ဖးယုၢ်လါန့ၣ် ဖံကက့ၤလီၤ, ဖံဘ့ၣ်လီၤဘျိးကုလီၤဘျိးလၢာ်လံဖံလံၤဧၢ, ခါဆူညါဒီးဖံနမၤပံၤပိာ်ပှၤဒူဖိတဝီအိၣ်နီတဘျီလၢၤဘၣ်တဲဝဲ. အၢၣ်လီၤယၤနီၤ, နမၤပံၤပိာ်ပှၤဒူဖိတဝီနီတဘျီဘၣ်န့ၣ်မ့ၢ်လီၤ. အၢၣ်လီၤယၤမ့ၢ်တအၢၣ်လီၤယၤလဲၣ်. အၢၣ်လီၤနၤတပှၢ်တၢၢ်လီၤဒီး, ဂ့ၤလံနီၤ, အဝဲအံၤသးပျၢ်နၤတသ့ဘၣ်, ဘၣ်မနုၤဃိလဲၣ်. သးကဘၣ်ဟံးန့ၢ်တၢ်သ့တၢ်ဘၣ်ဝံၤမး သးကဘၣ်ပျၢ်နၤလီၤ. သးကဘၣ်မၤဟးဂီၤနတၢ်သ့တၢ်ဘၣ်လၢကလံၤကျါကလီကျါဒံးနၤ. ပှၢ်တဖျၢၣ်လီၤ ဖးယုၢ်လါဖီလီၤဖဲ ပကတဲမးနီၤ တၢ်မုၣ်ဖိဒီး မုၣ်ဖိသၣ်ဖိတဂၤ အဃိသၣ်ဃံန့ၣ်ဝဲ ရိးထီၣ်တၢ်အူတၢ်ပီတဖျၢၣ်ဖိလီၤနၤဧၢ, ဒါလီၤဝဲဒီးခိၣ်ဖၢတဘ့ၣ်ဃဲတဲဝဲ. ပှၢ်ရိးရိးရိးဝံၤ တၢ်ပိာ်မုၣ်အကိးပသူတပှၢ်တၢၢ်န့ၣ်နၤ ပှၢ် မဲာ်ထံပျါန့ၣ် မဲာ်နိပျါနၤဧၢ ကနီၤနီၤကစုကစုလၢာ်လံတဲဝဲ. တဖျၢၣ်ဖိလၢတၢ်ပိာ်မုၣ်အကိာ်ပူၤန့ၣ်နီၤ ဟဲထီၣ်ဝဲဒ်သိးကလံၤသူသူတခါတဲဝဲ. ဟဲထီၣ် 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 ဟဲထီၣ်လီၤန့ၣ် ပှၢ်လီၤဝဲဒၣ်ဖဲခိၣ်ဖၢတဘ့ၣ်န့ၣ်ပူၤန့ၣ်ဃဲတဲဝဲ. လၢာ်လံဧါလၢာ်လံလီၤန့ၣ် တၢ်ပိာ်မုၣ်ဧါန့ၣ်နီၤ တနီၣ်သူၣ်နီၣ်သးလၢၤဘၣ် သးပ့ၤနီၣ်သးဖဲန့ၣ်တဘျီဃီလီၤနီၤ. အဝဲဟးဂီၤလၢာ်လံနီၤ ဖံနီၣ်ရဲၣ်ဒီးအိၣ် မ့ၢ်လဲၤဖဲလဲၣ်က့ၤကဒါဖဲလဲၣ်ဒုးတဲတဘၣ်ဘၣ်နီၤ အဝဲတဘၣ်ဆဲးတဘၣ်ဝဲ ခီဖျိလၢတၢ်ဒဲးဘးဒိၣ်မးပှၤတဂၤအံၤ ပတိၢ်စၢၤမၤစၢၤအီၤတန့ၢ်ဘၣ်နီၤ. အံၤ ဘၣ်ဃးလၢတၢ်သ့တၢ်ဘၣ်သ့ၣ်တဖၣ်အံၤန့ၣ် သုကွၢ်ဒံးခိၣ်ဖၢတဘ့ၣ်သုထံၣ်ဧါအံၤ ခိၣ်တိဂၤန့ၣ် ခိၣ်ဖၢဝဲကဲထီၣ်အသူသူလၢာ်လံ ကဘၣ်မၤဟးဂီၤက့ၤလီၤနီၤ. ဖံနီၣ်ရဲၣ်အတၢ်သ့တၢ်ဘၣ်သ့ၣ်တဖၣ်အံၤ ကဘၣ်မၤဟးဂီၤက့ၤလီၤ. တၢ်အူတၢ်ပီသ့ၣ်တဖၣ်အံၤ မ့ၢ်ကျဲလၢတဂ့ၤတဝါဘၣ်. တဖျၢၣ်ဖိလီၤနၤ ပှၢ်ဖးယံာ်လါန့ၣ် ဒွဲၣ်ထီၣ်က့ၤဝဲ ခိၣ်ဖၢတဘ့ၣ်န့ၣ်လီၤနီၤ. ဒွဲၣ်ထီၣ်က့ၤဝဲခိၣ်ဖၢတဘ့ၣ်နၤ ကဲတပျီၤထီၣ်လီၤန့ၣ်နၤ ပှၢ်ကလံၤအိၣ်ဝဲန့ၣ်လီၤမၢ်နၤတဲဝဲ. တၢ်ပိာ်မုၣ်ဧါန့ၣ်နီၤ ဖးယံာ်လါမၤတဲာ်က့ၤဝဲဒၣ်ပျံၤဖိခီၣ်နီၤ စုဒီးပျံၤလီၤန့ၣ် ဖးယံာ်လါတဲထီၣ်ကဲ ကဲမုၢ်ဂၤ က့ၤဘျၢၣ်န့ၣ်ထံတဘျၢၣ်နီၤ ဒုးအီလီၤအီၤန့ၣ်နီၤ ကစၢ်န့ၣ်က့ၤနီၣ်သးလီၤဝဲ. ပှၢ်ဒူဖိတဝီဖိနၤဧၢ ကွၢ်ထံမးဖးယံာ်လါတဂၤ တဂၤတဂၤတဂၤကိးပူၤအီၤဒီး ပှၢ်ဘၣ်နီၤနီၤန့ၣ်နၤ သးဘုလါကၠီၣ်လီၤဖဲထးခိၣ်ဘ့ၣ်လိၤနီၤ ကွဲကနဲကၠီၣ်လီၤဖဲနၤဒ်ခံလိာ်မဲာ်တူၢ်ခိၣ်လိၤမးန့ၣ် တနီၣ်ဝံဝၣ်စုလၢၤဘၣ်တဲဝဲ. ကွၢ်ဝဲတၢ်လီၤကမၢကမၣ်ဘၣ်အီၤတမီၣ်န့ၣ်နၤ တဖျၢၣ်လီၤန့ၣ်နၤ အမိၢ်န့ၣ်ဒုးအီလီၤဝဲနီၤ ပကတဲမးနီၤ တၢ်ပိာ်မုၣ်ဖိအထံလီၤန့ၣ် အတၢ်က့ၤနီၣ်သးန့ၣ်လီၤနီၤ. ဖးယံာ်လါတဲနီၣ်ဝဲဒ်မုၢ်နီၣ်သးလံဧါဒီးကၠီတဲ ဝ့ၢ်ဝဲဆိးမးလီၢ်ခံရီၤနၤ ဒီးအမိၢ်ယအိၣ်ဖျီၣ်ဒၣ်အံၤ ယအိၣ်လၢယကစၢ်ဟံၣ်တမ့ၢ်ယၤနၤ နအိၣ်လၢနကစၢ်ဟံၣ်လီၤ အံၤမိၢ်ကတဲပယၤဒ်အံၤ တလိၣ်တဲပယၤကစူၤကစၢ်ဘၣ်မုၢ်ဂၤ သနာ်က့န့ၣ်လၢပကတဲမးနီၤ တၢ်ဆူးတၢ်ဆါဘျါမ့ၢ်မူမ့ၢ်နီၣ်ဘၣ်န့ၣ် တဲပယၤအီၤသ့လီၤနီၤ တဘၣ်နီတမံၤဘၣ်. ဖဲန့ၣ်ဘျီန့ၣ်နၤ ကစၢ်န့ၣ်ဘၣ်ဒီးသူၣ်ဆူၣ်သးဂဲၤဒီးယ့ၣ်နီၤ တဲထီၣ် ကၠီဧၢ အတဘၣ်နီတမံၤဘၣ်နီၤ သးတူၢ်ဘၣ်တၢ်အိၣ်လၢတၢ်က့ၤသူကျါလီၤတူၢ်လီၤဆီန့ၣ် သးသ့ၣ်ညါလီၤ. ပှၤအီၣ်ဝဲဒီးတအီၣ်ဝဲတၢ်ဒီးက့ၢ်ဘၣ်နီၤ မံဒီးတမံဘၣ်ဒီးက့ၢ်ဘၣ်နၤ တၢ်ဂ့ၢ်တၢ်ကျိၤဒီး တဲပယၤနၤဒုး မ့ၢ်သံဒီးကတဲပယၤနၤနီၤ ကဲမုၢ်ဂၤတဲပယၤကွၢ်နီၤ. အမိၢ်န့ၣ်စံးပယၤအီၤတတီၤ ဘၣ်တတီၤတဆီဘၣ်တဆီလီၤ တုၤလၢကတၢၢ်ကတၢၢ်လီၤန့ၣ် အကစၢ်န့ၣ်မဲာ်ဆှးလီၤက့ၤနီၤ ဒိၣ်ထီၣ်သီဖိဒံးလီၤတဲဝဲ. သနာ်က့န့ၣ် ဘၣ်တဲလၢအဖုၣ်န့ၣ်နီၤ အဝဲန့ၣ်တဲဝဲဒၣ်နီၤ တၢ်ဆါဘျါက့ၤဝဲဖဲန့ၣ်တဘျီဃီလီၤနီၤ ဖးယံာ်လါန့ၣ် ကနၣ်ဒီး မုၢ်ဘၣ်လါဘၣ်လီၤလံနီၤ မၤဒီးခံမံၤတမံၤဒီး က့ၤထီၣ်ဒုးဘၣ်ဒီးတဖျိးယံာ်လၢၤဘၣ်နၤ. ကဲ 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 မ့မ့ၢ်ဒ်န့ၣ် မၤတဘၣ်အီၤနီၤ ဖဲသုတဝီတဝီသးပှၢ်အိၣ်ဧါနၤ. ဖါတံၢ် ဖါတံၢ်လီၤတဝီသးပှၢ်နၤဖိဒိၣ်တဲဝဲ လဲၤအိၣ်တကိးဖါတံၢ်ဧါဒီး သနာ်က့ဒီးကိးဒံနီၢ်ဂၤဒဲးနီၤ အံၤ ဘၣ်ဃးလၢတၢ်မုၣ်တဂၤဒုး တၢ်ဝံတၢ်နါအိၣ်လၢအလိၤဒုးလီၤမၢ်လံ. ကဲ ဖါတံၢ်တနၤညါဒုးဘၣ်က့ၤအိၣ်ဘှံးလၢနဟံၣ်နီၢ်တနၤဖိ သးကဘၣ်က့ၤထီၣ်က့ၤလၢဆူညါဒုးဘၣ်ဒီးတန့ၢ်လၢၤဘၣ်နၤ. ခဲန့ၣ်နီၤ တၢ်အူတၢ်ပီးသရၣ်ဖးဒိၣ်ဖးယံာ်လၢ်န့ၣ် ပှၤဒူဖိတဝီပိာ်ထီၣ်ဝဲအခံနီၤ တကုာ်ဖိဒီးတီၢ်မံပြံပြါသး က့ၤအိၣ်တကိးဝဲတဝီသးပှၢ်ဖဲန့ၣ်န့ၣ်လီၤနီၤ. တဝီသးပှၢ်န့ၣ် ဖီဂုာ်အီၣ်တ့ဒုးအီၣ်မူးမူးနီၢ်နီၢ်လၢၤဝဲ. မ့ၢ်ဘၣ်တဲလၢဖုၣ်န့ၣ်နီၤ အိၣ်ဘှံးအိၣ်သါဖဲတဝီသးပှၢ်ဟံၣ်ပူၤနီၤ တဲပျး လွဲၢ်အဂ့ၢ်မ့ၢ်နီၤ အိၣ်ဝဲတဝီလၢနံၤလၢနံၤနီၤ. သနာ်က့န့ၣ်မ့ၢ်ဝဲဒၣ် မုၣ်ကမဲအဖိခွါတဂၤလီၤယ့ၣ်လီၤနီၤ. အပၢ်န့ၣ်သံတ့ၢ်ဝဲဒၣ်လၢအနီၢ်ဆံးဂၤလံမ့ၢ်နီၤ. တဲပျးဝဲတတီၤဘၣ်တတီၤ ဆီဘၣ်တဆီလီၤန့ၣ်နီၤ ဖးယုၢ်လါန့ၣ်တဲဝဲဒၣ် အမံၤဟူသၣ်ဖျါထီၣ်ဖဲန့ၣ်တၢ်လီၢ်တီၤန့ၣ်နီၤ. ခဲန့ၣ်ဘျီန့ၣ် ပှၤအိၣ်ဒီးပှၤအၢပှၤသီအိၣ်တနီၤယ့ၣ်နီၤ ပှၤဘၣ်နီၤကွၢ်ဝဲဖးယုၢ်လါတမုာ်ဘၣ်. ပှၤတဂၤအံၤဒုး တၢ်သ့တၢ်ဘၣ်အိၣ်မူနီၢ်လီၤ. ပကခိးဝဲလၢကျဲလံနီၤ မၤသးပှၤဘၣ်နီၤနီၤကွၢ်ဝဲညီတမုာ်ဘၣ် ပှၤတၢ်သ့တၢ်ဘၣ်အိၣ်နီၤ အဲၣ်ဒိးမၤသံခူသူၣ်ဝဲညီန့ၣ် အိၣ်တနီၤနီၤတဲဝဲ. ဖးယုၢ်လါန့ၣ် မံဖဲတဝီသးပှၢ်ဟံၣ်ပူၤလီၤနီၤ တုၤလၢမုၢ်ဆ့ၣ်ဝါလီၤ အီၣ်မ့ၤအီထံဘျီဖျီတဲဝဲ. တၢ်ပိာ်မုၣ်ပကတဲမးနီၤ ဖဲဖးယုၢ်လါမၤဘျီတဂၤန့ၣ်နီၤ ဟဲစးဝဲတဝီသးပှၢ်နာ်က့သ့ၣ်န့ၣ် တဝီသးပှၢ်တဲအီၤ ကၠီဖးယုၢ်လါကက့ၤထီၣ်လံ ဖိဒိၣ်မုၣ်အတဘၣ်နီတမံၤဘၣ်. အကစၢ်တဲဝဲလၢခံဒီးကဲလီၤအိၣ်တကိးပှၤဒီးယ့ၣ်တဲဝဲ. မ့ၢ်ဧါဒီး ဒီးဟဲစံးဘျုးစံးဖှိၣ်အီၤဒီး တနံၤညါသးအိၣ်ဆူၣ်ထီၣ်က့ၤဂ့ၤဂ့ၤလံနၤ ဖါတံၢ်တဲဝဲ. ဘၣ်နီတမံၤဘၣ် အကစၢ်က့ၤထီၣ်လံ နက့ၤလူၤတချုးလၢၤဘၣ်တဲဝဲ က့ၤထီၣ်ဖးယံာ်လံ တလၢထီၣ်တဝီလံ. ဖးယုၢ်လါန့ၣ် တလၢထီၣ်ဝီလီၤန့ၣ်နီၤ ခီလီၤဝဲဖဲပှၢ်ဖးဒိၣ်န့ၣ်လီၤ. က့ၤလီၤ တဲဝဲက့ၤ က့ၤ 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 က့ၤနၤ ပှၤ သနာ်က့လၢ ညါတခီဒီး အိၣ်ဒီးတဝီဖိတဖျၢၣ်လီၤယ့ၣ်. တဝီဖိတဖျၢၣ်န့ၣ်နီၤ သနာ်က့ဒီးတဝီဖးဒိၣ်တဖျၢၣ်န့ၣ် အဘၢၣ်စၢၤန့ၣ် အိၣ်ဒီးပှၢ်ဖးဒိၣ်တဘ့ၣ်တဲဝဲ. ပှၢ်တဘ့ၣ်န့ၣ် နဘၣ်ထီၣ်ကစၢၢ်တလူၢ်လီၤတကွၢ်လီၤယ့ၣ်တဲဝဲ. က့ၤလီၤဝဲဒၣ်ဖဲပှၢ်ဖးဒိၣ်ဘ့ၣ်န့ၣ် အညါပူၤလီၤန့ၣ်နီၤ ပှၤတဖျဲဝဲနၤ ပှၤအိၣ်လၢသ့ၣ်ခံဝၣ်ခံနီၤ မၤသးထီထီထီလီၤက့ၤဘၣ်တဲဝဲ. ညိလီၤန့ၣ် အိၣ်မးလွံၢ်ဂၤယဲၢ်ဂၤလီၤက့ၤ နသီၣ်မးကၠူကၠါကၠူကၠါနၤ. ဟ့ၣ် ဘၣ်ဃးလၢနထၢဖိမီၤဖိတၢ်သ့တၢ်ဘၣ်သ့ၣ်တဖၣ် ပာ်လီၤ ပာ်လီၤ. ပှၤတဖျဲဝဲနၤ ဖးယုၢ်လါကွၢ်န့ၣ်နီၤ ဘိၣ်ဘၢမဲာ်ဘိၣ်ဘၢနါကိးနံၤနီၢ်ဂၤဒဲးလီၤ. မၤတံာ်တာ်သးကျဲတဂ့ၤနီၤ သးတၢ်လဲၤအိၣ်သးကလဲၤလီၤ. သးတၢ်က့ၤအိၣ်သးက့ၤလီၤနီၤ သနာ်က့န့ၣ် သးတမၤသုနီတမံၤဘၣ်. သနာ်က့ဒီးပျဲသးမး သးကက့ၤလီၤတဲဝဲ. ပျဲနၤသ့ဘၣ် ပျဲနၤသ့ဘၣ်. နထၢတၢ်ဘ့ၣ်ဘီသိၣ်ဘ့ၣ်လၢန့ၣ် ဟဲကၠီၤလံ. နမ့ၢ်ဟဲကၠီၤန့ၢ်မးန့ၣ် ပကပျၢ်နၤလီၤနီၤ. နမ့ၢ်တဟဲကၠီၤဘၣ်ဒုးတပျၢ်နၤဘၣ်နၤ. သးဃ့ဝံသးစူၤသုနီၤ အဝဲဒၣ်ဂီၤမီၢ်ကိးနံၤနီၢ်ဂၤဒဲး ဘၣ်မနုၤဃိလဲၣ်. တၢ်အၢန့ၣ် ပှၤတမၤအၢဝဲဒ်န့ၣ်ဘၣ်. ခဲကိးန့ၣ်နီၤ ကကဲထီၣ်န့ၢ်သုတၢ်ဒဲးဒိးတၢ်ဒဲးဘးဒီး ပဝဲန့ၣ်သ့ၣ်ညါ ပလုၢ်အီၣ်သးသမူလၢခိးတမျးထီၣ်ဖဲတဝီခံဖျၢၣ်အဘၢၣ်စၢၤလီၤ. ဘၣ်ဃးလၢတၢ်ဒဲးဘးတပျံၤဘၣ်. တၢ်ဒဲးဘးပမ့ၢ်ပျံၤဒုး တၢ်မၤဒံးပမၤကမုာ်ဝဲလဲၣ်နၤ. ပှၢ်နံၤထီၣ်ဝဲကလုၢ်မုာ်တဃၢဒီးယလီၤတဲဝဲ. ဖးယုၢ်လါန့ၣ်တဲထီၣ်ဝဲ, မၤတဘၣ်ဘၣ်နီၤ, နဒ်သိးသုနၤလီၤအီၣ်သုသးအသိးဒုး နသုကထံၣ်ဘၣ်လီၤနီၤ. ပျးလီၤဒ်နၤ, ပှၢ်တဂၤဂၤမုာ်တဃၢနၤလံထီၣ်မဲာ်တဲဝဲ. သနာ်က့ဒုးကွၢ်နီၣ်ဒုးကွၢ်နီၣ်တဘၣ်နီတဂၤဘၣ်နၤ. ဖးယုၢ်လါထုးထီၣ်ဝဲဒီးပလီထံပူၤလၢညါဖုသ့ၣ်ဟံၣ်အီၤဖျၢၣ်ဃဲနၤ, အူသူၣ်လီၤတဖျါခံဖျါနၤ, ဖးကွီဧၢ, နဂဲၤထၢၣ်မၤပျံၤဝဲဒ်နၤ. တဖျါဝဲလီၤနၤဧၢ, တတူၢ်ကလာ်န့ၣ် ကပီၤထီၣ်ဝဲမျးကလာ်နၤ. ပၢထီၣ်ဝဲပှၤယဲၢ်ဂၤန့ၣ် ကၠီဒီးနၤဘူၣ်လၢ်ဖးထီတဂၤတဘ့ၣ်န့ၣ်ဝဲ. ဘီသိၣ်ဒုန့ၣ်တၢ် တမ့ၢ်ဘီသိၣ်ကလီကလၤဧဲနၤ, ပှၤပြံဒုဘၣ်နၤ. ကိးဘၣ်သးဝဲကလုၢ်ဖးဒိၣ်န့ၣ် ကွၢ် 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 ကွၢ်နၤ. ဝ့ၢ်ပှၤယဲၢ်ဂၤန့ၣ်နၤ စံၣ်တန့ၢ်လဲၤတန့ၢ်လၢၤဘၣ် တဲဝဲ. ပျံၤတၢ်ဖုးတၢ်ကနီၤနီၤကစုစုနီၤ, ဘီသိၣ်ဒုန့ၣ် ကိးပသူလၢခံထံၣ်နီၤန့ၣ် စံၣ်တပူၤနီတဂၤလီၤတဲဝဲ. ဒီးအိၣ်လၢစုလိၤန့ၣ် အိၣ်ဒ်န့ၣ်လီၤတဲဝဲ. ဘီသိၣ်ဒုန့ၣ် လူၤစၢ်တရံးဝဲသ့ၣ်ယၢ်ခီ ယၢ်ခီ ယၢ်ခီနၤဧၢနီၤ, ပျံၤတၢ်ဖုးတၢ်နၤဧၢနၤ, ပှၢ်နကွၢ်ဒုး မဲာ်ထံလီၤမးတဘိ တဘိတဘိနီၤ, သနာ်က့တဲတၢ်တဘၣ်နီတဂၤလီၤတဲဝဲ. ဖးယုၢ်လါန့ၣ် ကွၢ်လီၤက့ၤဝဲတုၤလၢပှၤယဲၢ်ဂၤန့ၣ် လဲၤတန့ၢ်စံၣ်တန့ၢ်လီၤလီၤန့ၣ်, ဖးယုၢ်လါန့ၣ်တဲထီၣ်ကဲ ဖးကွီ ဟဲက့ၤဝဲက့ၤလၢပလီပူၤတဲဝဲ. ဘီသိၣ်ဒုန့ၣ် ဆံးလီၤ ဆံးလီၤ ဆံးလီၤဘျီန့ၣ်နီၤ, ဖးယုၢ်လါန့ၣ် တနုာ်က့ၤလၢပလီပူၤန့ၣ်လီၤနီၤ. ဖးယုၢ်လါန့ၣ် ထိလီၤခိၣ်ဒီးဟဲက့ၤထီၣ်က့ၤဝဲလၢတဝီဖိတဖျၢၣ်န့ၣ်လီၤနီၤ. နာ်က့သ့ၣ်န့ၣ်နီၤ ပှၤယဲၢ်ဂၤန့ၣ် တနီၣ်သူၣ်နီၣ်သးဒံးဘၣ်နီၤ, ကထုအီပီငီငါဝဲဖဲန့ၣ်ဒံးလီၤတဲဝဲ. ဖးယုၢ်လါန့ၣ် ပာ်သူၣ်ပာ်သးဘၣ်နီၤ က့ၤထီၣ်လီၤတဲဝဲ. ဖးယုၢ်လါန့ၣ် က့ၤ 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 က့ၤနီၤ က့ၤတုၤဝဲဒၣ်လၢတဝီဖိတဖျၢၣ်န့ၣ်နီၤ မုၢ်ဘၣ်န့ၢ်အီၤန့ၣ်လီၤတဲဝဲ. က့ၤဃ့ဝဲတၢ်ခွဲးတၢ်ယာ်ဒီးပှၤဒူဖိတဝီဖဲန့ၣ်နီၤ, က့ၤမံတ့ၢ်ဝဲလၢဖံသးပှၢ်ဟံၣ်တဂၤဒီးယ့ၣ်တဲဝဲ. ဖံသးပှၢ်န့ၣ် တူၢ်အီၣ်သဲးသၣ်လၢဆၢပူၤန့ၣ်နီၤ, တီၤကျီၣ်တီၤကျီၣ်နီၤ ဆၢဝၣ်ကုာ်န့ၣ်တဲဝဲ. တူၢ်လီၤဝဲသဲးသၣ်မတၤဝံၤလီၤန့ၣ်နၤ, ဖံဧၢ နတူၢ်အီၣ်သဲးသၣ်ဒီး ဘၣ်တိၢ်နၤဒီး, ဒီးဖဲလီၤဖံလံ, တထံၣ်ဘၣ်နၤဖဲဒူပူၤတဝီတဖျၢၣ်နီတဘျီလဲၣ်ဖံလံ. သးအိၣ်ဒုးတဝီဒုး ခဲမုၢ်ဆ့ၣ်ဒုး တနံၤဒုးတုၤဒီးလီၤဖံ, သနာ်က့ဒီးကဘၣ်က့ၤထီၣ်ဝဲဒၣ်တၢ်ဘၢၣ်စၢၤအံၤနၤ ပှၤသံၣ်ပူၤပှၢ်ပူၤလဲၣ်လဲၣ်လီၤ. တနံၤညါဒီးမုၢ်ဘၣ်လါဘၣ်န့ၣ်ယၤဒီးလံနၤဖံ သနာ်က့န့ၣ်နၤ, သးကမံတ့ၢ်အိၣ်တကိးနၤဖဲနီတနၤနီၤ, က့ၤထီၣ်လၢသးဒူသးတဝီဒုးဘၣ်ဒီဒုးတတုၤလၢၤဘၣ်နၤဖံ, အလၢဖံလံၤဘၣ်နီတမံၤဝဲလဲၣ်, နၤတဂၤအံၤ ဟဲထီၣ်ဟဲထီၣ်, အံၤအီထံအီနိအီတဘျုးတၢ်ယါလံအံၤ, ဖးယံာ်လါန့ၣ် လဲၤထီၣ်ဆ့ၣ်နီၤဖဲန့ၣ်ဃဲနီၤ. ဖံဒီးတၢ်အံၤအိၣ်လၢတဝီကတီၢ်ထံးတဂၤလီၤယ့ၢ်လီၤ, တဘူးဒီးဖိတဘူးဒီးလံၤ, သးဖိသးလံၤအိၣ်လၢတဝီပူၤလီၤမုၢ်, ဖံလံၤသးအိၣ်ဝဲတဝီဃၢၤတဂၤလီၤယ့ၢ်လီၤ. ဘၣ်မနုၤဃိလဲၣ်နီၤ, သးဖိသးလံၤသ့ၣ်တဖၣ်ဒီး ဒံၣ်ဆံးဖိဆံးကျိၤကျိၤကျါကျါ တၢ်ဘၣ်ဖံတမုာ်ဝဲ ဖံအိၣ်ဖဲတဝီကတီၢ်ထံးဒံးလီၤ. အံၤဖံသူၣ်အီၣ်ဖျးအီၣ်တၢ်အိၣ်တဂၤအီၣ်တဂၤဒံး, သးဖိသးလံၤဘၣ်ဘျီဘျီ ဟဲထီၣ်မုၢ် ဟဲထီၣ်ဒ့အီၣ်ဘိးကသၣ် ဒ့အီၣ်တၢ်ဒိးတၢ်လၣ်နီၤ ဟဲထီၣ်ကျၢၤလီၤ. ဖံန့ၣ်ဘၣ်ဃးလၢဖိဒံဖိသၣ်ကလၢကမၢဒံးဒီးပှၤဘၣ်ဖံတမုာ်လီၤယ့ၢ်ဝဲ, တအဲၣ်လံၤဒုတမ့ၢ်ဝဲ အဲၣ်လီၤမး, သနာ်က့ပသူၣ်ကံသးပှၢ်ဒီးကဘၣ်အိၣ်လၢခုၣ်ခုၣ်ဘိ, ခုၣ်ယုၢ်ဘိကနမၤသးအမုာ်တစဲးဘိဒ်န့ၣ်လီၤဖံလံၤ. နတဲန့ၣ်ဘၣ်ဒီးက့ၤဖံ, သနာ်က့န့ၣ် ပှၤသးထံၣ်ဘၣ်နၤအံၤ ပှၤသးနီၢ်သးမိၢ်ရၤမးဒီး သးမိၢ်အိၣ်တဂၤဒီးယ့ၢ်လီၤဖံ, အသးပှၢ်ဒုးမၤသးဘီန့ၢ်နၤစဲးဝဲနၤ, အိၣ်ဘှံးအိၣ်သါအိၣ်ဘှံးသါဖံလံ, ကဲ မ့မ့ၢ်ဒ်န့ၣ် အီၣ်မ့ၤအီထံဝံၤလံနၤ, ပှၤဖံဒုးမၤတပ့ၢ်လၢၤဘၣ်ဒီး အီၣ်မ့ၤအီထံဝံၤလံ, အံၤ နမ့ၢ်ဘူၣ်သးအီၣ်ဒီးဖီတ့အီၣ်ဖဲဖၣ်ကပူၤန့ၣ်နီၤ, တိၢ်လီၤဖဲန့ၣ် ဆူအီၤဖဲန့ၣ်လၢဝဲ ပှၤဖးယံာ်လၢကနၣ်ဝဲ ဖံသးပှၢ်သူၣ်က့သးဝါဒီးယနၤ, ကဲဖံမ့မ့ၢ်န့ၣ်ဒီး ယလီၤဘဲဒိၣ်ဒီးယ့ၢ်ဖံဧၢ ယကဖီလီၤတဲဝဲ, ဖီထီၣ်ဖီထီၣ် တၢ်လိၣ်အတူၢ်အနၢ်ဘၣ်, ပာ်ဒ်သိးကစၢ်ဟံၣ်ကစၢ်ဃီ ဖံလံၤနၤတဂၤအံၤ, ပှၤဖးယံာ်လၢန့ၣ်နၤ, ပဲာ်ထီၣ်ဝဲဒၣ်ထၢၣ်လီၤလၢကိာ်ဘိလိၤန့ၣ်ဃဲနီၤ, ဝဲလီၤဖဲဖၣ်ကပူၤန့ၣ်နၤ ဆူလံတဲဝဲ, ဒီးဆူဒီးဃါဒီးဆူဒီးဃါဖံယဲၢ်နၤ ဒိထီၣ်လံ ဒိထီၣ်လီၤအီၣ်လီၤ အီၣ်ဝဲမံၤဝါဝါဒ်နီၤနၤ, ဖံလံၤ ဖံပာ်ဃာ်ဝဲညၣ်ဂုၢ်ကၢ်ဃ့ဖဲဃ့ခိၣ်န့ၣ်နီၤ, ဒီးနအီၣ်မ့ၤယိယိလီၤ ထံၣ်ယၤတဘၣ်လဲၣ် အံၤတၢ်ဒိးတၢ်လၣ်ဖံဃ့ဃၢၤန့ၣ် အိၣ်ဒီဒူၣ်နၤ, လိၣ်ဘၣ်လိၣ်ဘၣ်ဖံ သနာ်က့သးအီၣ်မ့ၤဒီးထံသ့လီၤဖံ, အီၣ်ဝဲတဂၤန့ၣ်နၤ ပိာ်ငါပိာ်ငါပိာ်ငါလီၤဝံၤတဲဝဲ တဖျါဖိလီၤဘၣ်တဲလၢဖုၣ်န့ၣ်နီၤ, ဖးယံာ်လၢန့ၣ် အီၣ်မ့ၤအီထံဝံၤလီၤန့ၣ် တဲတကိးဒီးဖံသးပှၢ်တဂၤနီၤ, တဲနၤတဲယၤတဲလီၤန့ၣ်နီၤ ဖံသးပှၢ်တဲဝဲကဲဖံလၢ ဖံကမံလီၤနီၤ, ဖံဒီးသူၣ်က့သးပှၢ်ဒီးကဘၣ်မံဆိနီၣ်သးဆိနီၤက့လီၤ, ဖံသးပှၢ်န့ၣ်က့ၤဝီလီၤဖဲအလီၢ်မံန့ၣ်နီၤ မံဝဲန့ၣ်လီၤ, ဖးယံာ်လၢန့ၣ်မံတန့ၢ်ဘၣ်နီၤ ပာ်ထီၣ်စုလၢမဲာ်တူၢ်ဝဲနီၤ, ဃၣ်သးယၢ်ခီ ယၢ်ခီ ယၢ်ခီ ယၢ်ခီနီၤ, ပှၤတဖျါဝဲသးပှၢ်ဟဲကိးတၢ်တဂၤဒၣ်, ဧၢဖံ ဧၢဖံနီၤ, ဝဲဖံန့ၣ်တနီၣ်သးဘၣ်နၤဧၢ, မံဘၣ်ဒီးနၢ်ကုယီၤလီၤက့တၢ်သးပှၢ်တဂၤန့ၣ်, ဖးယံာ်လၢန့ၣ်နီၣ်သးယ့လီၤနၤ, ဖံမံလံနၤ ဖါတံၢ်တဲဝဲဒၣ် အိၣ်လၢသးမုၢ်, နၤလီၤနၤလီၤ ခါအံၤဒီးပှၤလိၣ်နၤတဂၤတဲဝဲ, ဝဲဖးယံာ်လၢန့ၣ် ကနၣ်တၢ်ထံၣ်ယၤတဘၣ်လဲၣ်နၤ, သးတမ့ၢ်သးအိၣ်တဝီဖဲအံၤဘၣ်နၤ ဖါတံၢ် သးအိၣ်တဝီယံာ်မး, သးက့ၤဘၣ်ကျဲဖံသးပှၢ်ဟံၣ်ဒီး သးအိၣ်ဘှံးအိၣ်သါတနၤပူၤလီၤတဲဝဲ, ပှၤတဖျါဖံသးပှၢ်နီၣ်သးဒီးယ့လီၤနၤ, ဘၣ်မံမံဧါနီၤဖံလံ, ဖုသးပှၢ်အိၣ်တဂၤနၤဖံ, ဖုဖးမဲ ဖုဖးမဲသ့ၣ်ညါမ့ၢ်ဧါနၤ, ဖုဖးမဲဒုးသ့ၣ်ညါဝဲယဲဖံလံ သနာ်က့ဒီးဘၣ်မံဧါဒီး, ဖုဖးမဲလိၣ်ဘၣ်ဝဲဒၣ်ဖိသၣ်ဖိတဂၤအံၤ သ့ၣ်ညါဝဲဒ်လဲၣ်တဲတဘၣ်ဝဲ, တဲဝဲဒၣ်လၢမုၢ်အိၣ်လါအိၣ်ဂၤန့ၣ် ထံၣ်ဝဲဟဲက့ၤထီၣ်ဖဲနဟံၣ်ပူၤအံၤ, မၢလဲၤလၢအိၣ်တဘျီတဲဝဲ ဖံလံဧၢ နလဲၤကွၢ်တဘျီဘၣ်လဲၣ်နီၤ, တၢ်လၢဖုဖးမဲတဂၤအံၤ အိၣ်ဖဲတဝီပူၤအံၤ တၢ်အူတၢ်ပီသရၣ်ဖးဒိၣ်ဒီတဂၤညါ, သနာ်က့ဒီးနလဲၤကွၢ်တဘျီဖိ, မ့ၢ်လိၣ်ဘၣ်နၤတၢ်မံၤမံၤဧါဒီး, နမ့ၢ်တလဲၤဘၣ်ကီးကမၤကွၢ်နၤမံၤမံၤဒီး, တဝီဖျၢၣ်တဝီသးပှၢ်ကဘၣ်ပျံၤအီၤဒၣ် ပှၤပာ်ကဲအီၤကိးနံၤနီၢ်ဂၤဒဲးလီၤဖဲတဝီဖျၢၣ်ပူၤအံၤ, ဖးယံာ်လၢကနၣ်န့ၣ် မံတချုးဂဲၤတချုးန့ၣ်, ဖါတံၢ် မ့မ့ၢ်ဒ်န့ၣ်ဒီး သးလဲၤဟံၣ်တဘၣ်ဘၣ်နီၤ အိၣ်ခိးသးကမၤဘၣ်ထီၣ်ထဲကူကဝံထီၣ်ထၢၣ်အံၤတဲဝဲ, ဖးယံာ်လၢန့ၣ် ကူဘၣ်ထီၣ်ဝဲထဲကူဒီးဝံထီၣ်ဝဲထၢၣ်လၢပံပၢ်ခိၣ်လီၤန့ၣ် ပိာ်ထီၣ်ဝဲတၢ်သးပှၢ်ခံန့ၣ်လီၤ, ဒီးဖါတံၢ်တဲဝဲ, က့ၤလီၤနၤ ဖးယံာ်လၢသံကွၢ်သံဒိးထီၣ်ယံၤနၤ, မ့ၢ်တၢ်လီၤတူၢ်လီၤဆီအိၣ်မံၤမံၤဧါဒီးနၤဖါတံၢ်, တဲတဘၣ်ဘၣ် တဲတဘၣ်ဘၣ် ကးထံကးကိၢ်တၢ်တက့ၢ် က့ၤမ့ၢ်တုၤလၢဖုဖးမဲအိၣ်မး ဖုဖးမဲကတဲကသံကွၢ်သံဒိးနၤတဲဝဲ, ကွၢ်ကိၢ်ကွၢ်နၢ်ပိာ်ထီၣ်ယံၤလီၤတဲဝဲ ပိာ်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 တဖျၢၣ်ဘျီဒီး တုၤဝဲဖုဖးမဲဟံၣ်န့ၣ်နီၤ ဖုဖးမဲဒွဲထီၣ်ဝဲနၤဖဲ အတၢ်ဂီၤအိၣ်ဒီးဘျူးဒီးကးဒုတဲဝဲ, ဒွဲထီၣ်ဝဲပနဲန့ၣ် ကပိာ်ကပုၢ်ပာ်နီၤ အကစၢ်န့ၣ်မဲာ်သီမးဂီၤအိၣ်ဒီးဝဲ, လ့ၤပၠးဒ်န့ၣ် ကိာ်ဘိလိၤန့ၣ်နီၤ မ့ၢ်ဖဲမတၤဖဲမတၤလဲၣ်တဲတဘၣ်ဘၣ်ဒီး, တၢ်ဂီၤတၢ်ဖီသံကုဝၣ်ကျီသံသူဝၣ်သးလ့ၤဝဲန့ၣ် ကိာ်ဘိလိၤန့ၣ် ဖဲလဲၣ်လဲၣ်လုၢ်လဲၣ်လဲၣ်နၤတဲဝဲ ပှၤဆီလီၤခါန့ၣ်ဒၣ် အ့ၣ်တဃံပၠးမဲန့ၣ် ကြးကြးကြးနီၤ, ကနီၤပၠး ကယီကယီနီၤ ဒ်သိးနၤလီၤပူၤဝဲညီန့ၣ်တဲဝဲ, ဟဲတုၤလံအပျဲၢ်, ဟဲတုၤလံရၣ်အံၤ, အဝဲဒီးမၤတဘၣ်ဘၣ်နီၤ နမ့ၢ်လဲၤကိးဒီးဟဲကိးနၤတုၤလံဝဲ, ဟဲထီၣ်ဟဲထီၣ်ဟဲထီၣ်နၤ ပှၤတဖျၢၣ်ဝဲနၤ, ဖးယံာ်လၢလဲၤထီၣ်ဆ့ၣ်နီၤဖဲန့ၣ်ဃဲနီၤ, ပှၤဖးယံာ်လၢန့ၣ် ပာ်ကဲအီၤမူးမူးနီၢ်နီၢ်ယံာ်လီၤနၤ, နဟဲဝီလီၤဖဲတဝီဖျၢၣ်ပူၤအံၤနီၤ ဖဲမုၢ်အိၣ်လါအိၣ်န့ၣ် နတသ့ၣ်ညါနၤ, ဖုဖးမဲ ဖုဖးမဲဖဲတဝီဖျၢၣ်ပူၤအံၤ တၢ်အူတၢ်ပီသရၣ်ဒိၣ်ကတၢၢ်လီၤ. ဘၣ်မနုၤဃိနဟဲလီၤဖဲဖံသးပှၢ်ဟံၣ်န့ၣ် ဖံသးပှၢ်တတဲဂုာ်နၤယၤ, နဘၣ်ဟဲဆိလၢယအိၣ်မဲာ်ဝံၤဘၣ်န့ၣ် သ သနာ်က့န့ၣ် နကအိၣ်ဟံၣ်ဖဲလဲၣ်ဖျၢၣ်န့ၣ်အိၣ်န့ၣ်လီၤ. အဝဲန့ၣ် တၢ်ကမၣ်အိၣ်ဒီးယၤနသ့ၣ်ညါလီၤသး, သးကဘၣ် ပကတဲမ့ၢ်နီၤ သးကဘၣ်ကွၢ်ကျဲၤနီၤမ့ၢ်နီၤ, ကွၢ်ကျဲၤတမ့ၢ်လၢမၤသံဘၣ် ဘၣ်သိၣ်ဘၣ်သီဒ်န့ၣ်တဝဲ. ခဲန့ၣ်ဖးယံာ်လၢန့ၣ် ထံၣ်ယၤတဘၣ်နၤ ကွၢ်ခိၣ်ကွၢ်နၢ်နၤ ပှၤဖါတံၢ်ဒီး သးဟဲလီၤဖဲဖံသးပှၢ်အိၣ်ခါဒီး ဖံသးပှၢ်တတဲယၤတၢ်နီတမံၤ ဖံသးပှၢ်ဒီးကးအီၤဒီး အိၣ်တဂၤလီၤဖဲတဝီကတီၢ်ထံးန့ၣ်နီၤ ခံမံၤတမံၤဒီး ဘၣ်တဲလၢဖုၣ်ဒီး သးကဘၣ်က့ၤလီၤလၢသးတဝီဒီး တၢ်ဘၣ်စၢၤယံၤဘၣ်ဒီး သနာ်က့ဒီးသးအိၣ်သကိးဖဲန့ၣ်တနၤ ဆိကမိၣ်သးမုၢ်ဝါထီၣ်သးကက့ၤလီၤ. နကဲဝဲတၢ်အူတၢ်ပီသရၣ်ဖးဒိၣ်နီၤ နအိၣ်ဒီးတၢ်သ့တၢ်ဘၣ် သနာ်က့ပတသ့ၣ်ညါနၤဖါတံၢ် မ့ၢ်သ့ၣ်ညါနၤဟဲတဲကျၢၤဘၣ်နၤဝဲ. နတဲအါတၢ်တဂ့ၤ နတဲအါတၢ်တဂ့ၤ သးလိၣ်ဘၣ်နသွံၣ်နီၤနီၤ. ပှၤထုးထီၣ်န့ၢ်ဝဲလၢလီခီနီၤ အိၣ်ဒီးအံကွဲးနၤဧၢ လီၤပျံၤလီၤဖုးရၣ်လီၤခီဘ့ၣ်န့ၣ်ဝဲ. ပာ်လီၤဝဲဃဲနီၤ ဘိလီၤဝဲထံဃဲနီၤ. အံၤ ကိးလီၤနစုသွံၣ်ဖဲအံၤ နီတတိၢ်ခံတိၢ်နီၤ သးလိၣ်ဘၣ်နသွံၣ်တဝဲ. ပှၤဖးယံာ်လီၤန့ၣ် ကွၢ်ဃီၤဃဲနီၤ. ဖုတၢ်လၢပမၤတၢ်ဒ်အံၤနီၤ, မ့ၢ်ဝဲကဲထီၣ်န့ၢ်ပှၤဒူဖိတဝီဖိ ကဲထီၣ်န့ၢ်ပှၤတမှံၤတပျီၤ တၢ်တံာ်တာ်မ့ၢ်နီၤ, ကဘၣ်လဲၤတၢ်ကဘၣ်က့ၤတၢ် မုၢ်နၤတၢ်က့ၤ ဖီဖီမုၢ်နကွၢ်နၤနီၤ, နဘၣ်အတူၢ်အနၢ်ပှၤညီက့ၤ ဒ်သိးနအိၣ်ဒီးတၢ်သ့တၢ်ဘၣ်, နအိၣ်ဒီးတၢ်ကူၣ်ဘၣ်ကူၣ်သ့လၢလၢပှဲၤပှဲၤနာ်က့သ့ၣ်န့ၣ်နီၤ နပာ်ဒိၣ်ပာ်ထီသး, နမၤသးဒ်တကြၢးဘၣ် ဖါတံၢ်ကဲထီၣ်န့ၢ်နၤတၢ်ဒဲးဒိးတၢ်ဒဲးဘးသ့, ခံမံၤတမံၤန့ၣ်နီၤ ပ့ၤပိာ်ဘၣ်ပှၤတမှံၤတပျီၤနီၤ ပှၤဒူဖိတဝီဖိ ရၤမးနီၤ. ပှၤတဖျၢၣ်အပူၤနၤ ကွၢ်ဃီၤဒၣ် ဖးယံာ်လၢမဲာ်သီမးဂီၤအိၣ်နီၤ, အဝဲထုးထီၣ်ဒီးအမိၢ်ကျိဒ်သိးပယိၤတဘိတဲဝဲ, အီၣ်ဝဲဒ်နၤ ပှၢ်တၢ်ကပီၤထီၣ်ဖျါဝဲပယိၤသူပြံဒီဘိလီၤယံၤနၤ, ကိးလီၤမ့ၢ်တကိးလီၤဘၣ်လဲၣ်, ကိးလီၤမ့ၢ်တကိးလီၤဘၣ်လဲၣ်နီၤ. အပှၤဖု မ့ၢ်ဘၣ်တဲနၤလိၤလိၤဒီး ဃ့ဝံသးစူၤနၤန့ၢ်ဧါတန့ၢ်ဧါဖု, သးကက့ၤလီၤ မၤတံာ်တာ်သးတဂ့ၤနီၤနီၤ, တၢ်ဝဲအံၤ တမ့ၢ်ကျဲဂ့ၤဘၣ်နီၤ. ပျဲ နၤတယၤလီၤကိာ်ဘိခီၣ်ထံးဒီးဒီဒံးတဝဲ, ပှၤတဖျၢၣ်အပူၤနီၤ လၢဖးယံာ်လါန့ၣ် ဘၣ်နီၤကတီၤပာ်ဘီသူၣ်န့ၣ် ready လံတဝဲ, တယၤထီၣ်ဝဲဒဲးဒီနီၤ လၢကကျီလီၤဝဲဒၣ်ဖးယံာ်လါကိာ်ဘိဒီးကိာ်ဘိန့ၣ် တဖျၢၣ်အပူၤဘီသူၣ်ပှီၤလံနၤဧၢ, ဘီသူၣ်ဒုးပြံဝဲကပီၤကပုၢ်ပာ်တဝဲ, ဝ့ၢ်ဖုသးပှၢ်န့ၣ် ဆိကမိၣ်လီၢ်ခံရီၤနီၤ ဘီသူၣ်အ့ၣ်ဆ့ဆိဝဲဒၣ်အပျဲၢ်တဂၤန့ၣ်နီၤ အ့ၣ်ဒုးအ့ၣ်ဒုးနီၤ, ပှၤတဖျၢၣ်အပူၤ ဘီသိၣ်အ့ၣ်ဖီန့ၣ် ညါဝဲခံကက့သၢကက့နၤ, တဖံးယါဝဲဘီသိၣ်န့ၣ် ညိလီၤဝဲဒၣ်ဖဲ ဖုသးပှၢ်မဲာ်ညါန့ၣ် ဆီကလးနီၤ. ပှၤမၤထီၣ်အတၢ်သ့တၢ်ဘၣ်နာ်က့သ့ၣ်န့ၣ်နီၤ, အတၢ်စိတၢ်ကမီၤဒ်လဲၣ်ခီလဲၣ်နီၤ, ဘၣ်ဒီးဖးယုၢ်လါသ့ၣ်ညါလံနီၤ, ဖဲခီလီၤခါန့ၣ် ဘၣ်ဒီးအိၣ်ဆိးတံၢ်ဃာ်, ဖးယုၢ်လါမၤဟးဂီၤဝံၤတဘျီဃီလံဘၣ်ဒီး ဝ့ၢ်တဖံးယါဝဲကနီၤနီၤကစုကစုနၤဧၢ, ဟ့ ဖုလံၤဧၢ, ဝံသးစူၤ ဝံသးစူၤနီၤ, ပှၤမၢနဘီသိၣ်ဒ်မၤဖုနီတမံၤတဂ့ၤ. ပှၤဖုဒီးတသ့ၣ်ညါလီၤယ့ၢ်ဘၣ်နီၤ, ပှ့ၤနတၢ်သ့တၢ်ဘၣ်အိၣ်ဒိၣ်န့ၣ်ဖုန့ၣ်နီၤ, ကွၢ်နညၣ်ဘီဘီဖိလီၤ, ဘၣ်ဃးနတၢ်သ့တၢ်ဘၣ်နီၤ, တၢ်ကူၣ်ဘၣ်ကူၣ်သ့ကမ့ၢ်ပတီၢ်ထီရၤလဲၣ်, ဖုမၤနၤတန့ၢ်ဘၣ်, ဖုလံၤဧၢ ဝံသးစူၤ ဝံသးစူၤနီၤ. အဝဲအံၤ ယကတဲနၤနီၤ, စးထီၣ်မုၢ်တနံၤခါဆူညါဘၣ်ဃးလၢပှၤနမှံတပျီၤဟဲမ့ၢ်ဂ့ၤ, ဘၣ်ဃးလၢပှၤဒူဖိတဝီဖိဟဲမ့ၢ်ဂ့ၤနီၤ, နတဘၣ်ပာ်နသးဒံးတဂ့ၤ. ခံမံၤတမံၤန့ၣ်နီၤ, သနာ်က့ဘၣ်ဃးလၢတၢ်သ့တၢ်ဘၣ်သ့ၣ်တဖၣ်အံၤ နကဘၣ်အးလီၤလၢစုလိၤနီၤ, ယကဘၣ်မၤဟးဂီၤက့ၤခဲလၢာ်လီၤနီၤ, နမၤကန့ၢ်ဧါဒီး ပှၤကစၢ်ကၠီၣ်ထံသးနီၤ, တၢ်သ့တၢ်ဘၣ်တၢ်စိတၢ်ကမီၤသ့ၣ်တဖၣ်ဘၣ်နီၤ လီၤကီထွဲက့ၤဝဲက့ၤ, ဟ့ၣ်လီၤဝဲဖးယုၢ်လါလၢဖးယုၢ်လါကမၤဟးဂီၤအဂီၢ်န့ၣ်နီၤ, ပှၤဘၣ်ဒီးသးတတိၤနီၤက့ၤမးနၤ. ဖးယုၢ်လါန့ၣ်နၤ ဃးဝဲဘီသိၣ်န့ၣ်နၤ, ဟ့ၣ်ဖးကွီၤ, နအးထီၣ်ကိာ်ပူၤနၤ ကျးပျံၤဝဲဒ်တဝဲ. ဘီသိၣ်န့ၣ် အးထီၣ်ကိာ်ပူၤန့ၣ် နၤအံၣ်ဘၣ်တဝဲ, ကျးဖုသးပှၢ်ဒုးဘၣ်ဒီးခိၣ်သၣ်ဃံလီၤမၢ်ပ့ၤနၤ. ဝ့ၢ်ဖုလံၤဧၢ, ဖုက့ၤနၤ ဖုက့ၤနၤနီၤ, ကွၢ်လၢနကမၤန့ၣ်နီၤ, ဖုဒုးအးလီၤတၢ်ဆၢကတီၢ်နီၤ, ဘၣ်ဃးလၢတၢ်သ့တၢ်ဘၣ်သ့ၣ်တဖၣ်အံၤ လၢနစုပူၤခဲလၢာ်လီၤ, ကွၢ်လၢနကမၤန့ၣ်နၤ. ဂ့ၤလံနီၤ. ကဲ ဖးဂီၤ နအိၣ်ခိးဘၣ်စၢၤဖဲန့ၣ်နီၤ. တဖံးအပူၤနၤ ထုးထီၣ်ဒီးခိၣ်ဖၢဝါတဘ့ၣ်ဒီး ပာ်လီၤခိၣ်ဖၢဝါဘ့ၣ်န့ၣ်ဃဲနၤ, ရိးထီၣ်ဝဲတၢ်အူတၢ်ပီလီၤန့ၣ် ဖုသးပှၢ်ပျံၤတၢ်ဖုဒၣ်ကနီၤနီၤကစုကစုဒီးကဲလၢာ်လံတဝဲ. ပှၤဒူဖိတဝီတုၤလၢနၢ်ဟူထီၣ်ဝဲဘီသိၣ်ဖးဒိၣ်ဒုးအကလုၢ်ဒီး ဖုသးပှၢ်အိၣ်လၢလီၤဃံၤပျံၤတၢ်ဖုဒၣ်ဒ်န့ၣ်လီၤန့ၣ်တဝဲ. ဟဲကွၢ်စုတၢ်န့ၣ်နၤ ဟဲထီၣ်ဝဲတဘူၣ်နီတခါဘၣ်တဝဲ. ဘၣ်နီၤနီၤအိၣ်လၢတပှၢ်ကိၣ်တဒီကၠိန့ၣ် ကွၢ်စုလီၤတၢ်ဒ်န့ၣ်လီၤနီၤ. ဘၣ်နီၤနီၤန့ၣ်အိၣ်လၢအယံၤန့ၣ် ကွၢ်စုလီၤတၢ်ဒ်န့ၣ်လီၤ ဟဲဝဲတဘူၣ်ဘၣ်တဝဲ. ဘၣ်မနုၤဃိလဲၣ် တၢ်ဘီသိၣ်ဖးဒိၣ်ဒီဒုနီၤ, လဲၤနၤဂ့ၤယၤဂ့ၤထံၣ်တၢ်ကဲထီၣ်သးဒ်န့ၣ်နၤ ပှၤလဲၤဘူၣ်ယၤလီၤ. ခဲန့ၣ်ဘျီန့ၣ်နီၤ ပှၤမ့ၢ်တဲနီၤ တၢ်အူတၢ်ပီသရၣ်ဖးယံာ်လီၤန့ၣ် ဖီလီၤဝဲဒၣ်ဖဲ ဖုသးပှၢ်ခိၣ်သၣ်ဃံန့ၣ်ဝဲ, ရိးလီၤ တဲဝဲရိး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 ဒီးဖံးအူနၤ ဖုသးပှၢ်ကိးပသူလံတဝဲ. ဖုသးပှၢ်ကိးပသူဒီးကိးပသူ ကိးပသူဒီးကိးပသူနီၤ ကိးပသူဒီးကဲတကိးလီၤလီၤန့ၣ်နၤ ဝ့ၢ်တဖံးအူနၤဧၢတဝဲ. လၢကိာ်ပူၤန့ၣ်နီၤ ဟဲထီၣ်ဝဲဒ်သိးတၢ်သူသူနီၤ ဒ်သိးဘှီဝဲတၢ်မုၣ်တဂၤနီၤယ့ၢ်လီၤတဝဲ. တၢ်သူသူဂၤဟဲထီၣ် ဟဲထီၣ် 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 ဟဲထီၣ်နီၤ တဖံးအူဖိ, လီၤဝဲဒၣ်လၢခိၣ်ဖၢၣ်ဝါဝါဘ့ၣ်န့ၣ်ပူၤန့ၣ် ခိၣ်ဖၢၣ်ဝါဝါဘ့ၣ်န့ၣ် အိၣ်မးသူကရံနီၤ, လီၤဂာ်အဝဲဘၣ်အၢဒ်န့ၣ်တဲဝဲ. တဖျဲအအိၣ်နၤ ဖုသးပှၢ်လီၤဃံၤဒီးသးပ့ၤနီၣ်သးန့ၣ်လီၤ. ပှၤဖးယံာ်လၢဒွဲၣ်ထီၣ်လံနၤဧၢ, ရိးယၤဒွဲၣ်ယၤ ရိးယၤဒွဲၣ်ယၤ တဖျဲအအိၣ်လီၤမၢ်ပျီၣ်နၤဝဲ. ဖုသးပှၢ်န့ၣ် ဖျဲအအိၣ်နီၣ်ထီၣ်သးဒီးယံာ်လီၤနီၤ. ဖုသးပှၢ်နီၣ်သးလီၤန့ၣ်နီၤ အမဲာ်သၣ်ဘၣ်ဃးလၢကတနီၤနီၤ ဒ်သိးပကတဲဘၣ် မဲာ်သၣ်ဂီၤအူနီၤ ဒ်သိးတၢ်ဝံတၢ်နါန့ၣ် တအိၣ်လၢၤဘၣ်တဲဝဲ. တဖျဲအအိၣ်ဒီးဖးယံာ်လၢန့ၣ် တဲထီၣ်ဝဲနီၤ ကဲဖးကွီ အဝဲဒီးမၤတဘၣ်နီၤ ဟးက့ၤအိၣ်က့ၤန့ၣ်လီၤအံၤတဲဝဲ. ခဲန့ၣ်နၤ ဖးယံာ်လၢန့ၣ် မၤဆံးလီၤက့ၤဘီသိၣ်န့ၣ်နီၤ ဆံးလီၤဆံးလီၤန့ၣ် ဆူလီၤက့ၤဝဲဒၣ်လၢကိးပလီန့ၣ်ပူၤန့ၣ်နီၤ ဘီသိၣ်ဒ်န့ၣ် လီၤမၢ်ဝဲန့ၣ်လီၤတဲဝဲ. ပှၤခဲန့ၣ်လီၤန့ၣ်နၤ ဖုသးပှၢ်နီၤ တုၤလၢအဝဲက့ၤနီၣ်က့ၤသးမူနီၢ်နီၢ်လီၤန့ၣ်နီၤ ဃ့ဝံသးစူၤက့ၤဝဲဖးယံာ်လၢနီၤ အတၢ်သ့တၢ်ဘၣ်တအိၣ်နီတမံၤလၢၤဘၣ်တဲဝဲ. တုၤလၢပကတဲမးနီၤ ဖးယံာ်လၢတဲဝဲကဲဖု မ့မ့ၢ်န့ၣ်မၤတဘၣ်ဘၣ်နီၤ သးကမံကဘၣ်က့ၤမံကဘၣ်က့ၤဂ့ၤဒံး ခဲမုၢ်ဆ့ၣ်မးဒီး သးက့ၤအိၣ်တကိးနၤမးနီၤ. ခဲန့ၣ်ဘျီန့ၣ် ဖးယံာ်လၢန့ၣ် ထိးလီၤကိလၢဖံသးဟံၣ်န့ၣ် ဟးက့ၤဝဲန့ၣ်လီၤနီၤ. ပှၤတဖျဲအအိၣ်နၤ ဖးယံာ်လၢန့ၣ်နၤ ဖံသးပှၢ်တဲနၤဒီးဖျီ ဆိကမိၣ်သးဒုးတနၤညါန့ၣ် မ့ၢ်တၢ်မၤဝံၤလံဧါဒီး ဖံလံၤနၤ ဘၣ်ကိၢ်ဘၣ်ဂီၤ လၢနဂီၢ်န့ၣ်နၤ လဲၤလဲၤတဘူးလီၤယံာ်မးနၤ. သးကွၢ်ကျဲၤဒီးသးဘှါစဲဃဲၣ်လီၤကွဲၢ်လီၤဘၣ်ဃးလၢ တၢ်အၢတၢ်သီနီၤ အသူၣ်ခံးသးခံးဒ်သိးကမၤအၢမၤသီထီၣ်န့ၣ်ဖံဧၢနီၤ သးမၤဟးဂီၤလၢာ်လံတဲဝဲ. အီ မ့ၢ်ဧါဒီးဖံလံၤ ဖံလံၤဘၣ်နီၤနၤဒုး သရၣ်ဖးဒိၣ်ဧါဒီး သရၣ်ဖးဒိၣ်န့ၣ်မ့ၢ်နီၤယဲၢ်ဘၣ်ဖံ သရၣ်ယိယိဒီးယဲၢ်လီၤနၤ. မ့ၢ်ဘၣ်တဲလၢဖုၣ်န့ၣ်နီၤ အဝဲဒၣ်တၢ်အူတၢ်ပီသရၣ်ဖးဒိၣ်ဖးယံာ်လၢန့ၣ် မံတဲဖဲတနၤနီၤ. တုၤလၢမုၢ်ဆ့ၣ်ဝါလီၤန့ၣ်နီၤ ကလဲၤအိၣ်တကိးဝဲဒၣ်ဖုမဲတဂၤတဲဝဲ. လၢကလဲၤအိၣ်တကိးဝဲဖုမဲတဂၤန့ၣ် နဘၣ်ဆၢဝဲလဲၣ်တဲဝဲဒၣ် တၢ်သွံၣ်လီၤယၤရဲၣ်ရဲၣ်ရဲၣ်တဲဝဲ. လဲၤထီၣ်ကွၢ်ဖဲဟံၣ်ပူၤန့ၣ်နၤ ပှၤခီလီၤကဲတၢ်သွံၣ်ဒီဒူၣ်တဲဝဲ. ဖုမဲတဂၤန့ၣ် အဃိသၣ်ဃံမ့ၢ်ထံၣ်လၢၤဘၣ် ထံၣ်အမိၢ်ပှၢ်တကုာ်လီၤတဲဝဲ အဃိသၣ်ဃံတိာ်ပြး ဒီးမ့ၢ်မၤသံအီၤလီၤ ပှၤနကွၢ်ဒုးပှၤဖိဝဲ ဘၣ်ဒီး တဝီလၢန့ၣ်ပူၤန့ၣ် ဘၣ်တဲနီၤ ဖုမဲတဂၤန့ၣ် ဘၣ်ဒီးပှၤသူၣ်ဆါသးဆါအီၤဖးဒိၣ်ညါ. ဘၣ်မနုၤဃိလဲၣ်နီၤ အဝဲဂဲၤဝဲတၢ်အူတၢ်ပီသူလၢညါန့ၣ်နီၤ ပှၤနမှံၤတပျီၤဒီးဘၣ်ပျံၤအီၤ ပှၤဒူဖိတဝီဒီးဘၣ်ပျံၤအီၤ လၢဃုာ်ဒီးတဝီသူၣ်က့သးပှၢ်ဒီးဘၣ်ပျံၤအီၤဒ်နီၤ. တဖျၢၣ်ဖိလီၤ တဝီသးပှၢ်န့ၣ်ပၢထီၣ်လံနၤ ဖျီၣ်ဖိဒိၣ် ဒီးဖျီၣ် ဟဲအိၣ်တကိးဖုဖးမဲဒီး အဃိသၣ်ဃံလၢလီၤမၢ်ဒီးသွံၣ်ဒီးသွံၣ်ယါလီၤ. မၤတဘၣ်ဘၣ် မနၤကပြဲးတန့ၢ်လၢၤဘၣ်. ခီဖျိလၢနက့ၤတလၢဝံၤအလီၢ်ခံန့ၣ်နီၤ ဘၣ်ဒီးနမံကမၣ်သးလံ သနာ်က့တမၤစိာ်နၤဒီးယ့ၢ်ဘၣ် ပျံၤဘၣ်နၤဖုးဘၣ်နၤဒီးယ့ၢ်ဖိဒိၣ်. အဝဲအံၤန့ၣ်နီၤ ဖုဖးမဲတဂၤအံၤ ဘၣ်မနုၤဃိလဲၣ်နီၤ အိၣ်ဝဲတဝီဖျၢၣ်ပူၤအံၤ ပှၤဒူဖိတဝီကွၢ်အီၤတန့ၢ်နီတဂၤဘၣ်နီၤ. မၤသံခူသူၣ်ပှၤကညီတဘျုးဂၤညါ ဘၣ်ဃးလၢတၢ်သ့တၢ်ဘၣ်လၢကလံၤကျါကလီကျါန့ၣ် ခံမံၤတမံၤဒီးန့ၣ်နီၤ သနာ်က့ဒီးပှၤနမှံၤတပျီၤသ့ၣ်တဖၣ်ဒီး မၤပျံၤမၤဖုးအါတလၢ တဝီဖျၢၣ်ပူၤအံၤ ပှၤဆွေပှၤမျိုးလၢတဝီဂၤမးန့ၣ် ဟဲအိၣ်တကိးဘၣ်န့ၣ် ဘၣ်ပျံၤတၢ်ဒံး ခီဖျိလၢတၢ်သ့တၢ်ဘၣ်တအိၣ်လၢၤဘၣ်နီၤ. ဘူးထီၣ်လၢဖီဖီမုၢ် ပှၤဒူဖိတဝီသ့ၣ်ညါဝဲဘူးထီၣ်ဖဲမုၢ်ဂီၤတနၣ်ရံၣ်န့ၣ် ပှၤမၤသံအီၤဖဲတဘျီဃီလီၤနီၤ. ပြဲးဒုးပြဲးတန့ၢ်လၢၤဘၣ် မၤတဘၣ်ဘၣ် အိၣ်ဒီးကဘၣ်ဂ့ၤမၤဂ့ၤမၤဝါထီၣ်န့ၣ်တဲဝဲ. ခဲန့ၣ်ဘျီန့ၣ် မၤတဘၣ်ဘၣ်နီၤ အဝဲဒၣ်ပကတဲတၢ်အူတၢ်ပီသရၣ်ဖးယံာ်လါနီၤ တၢ်တၢ်ကဲသးဒ်ဒီးမၤတဘၣ်နီၤယ့ၢ်ဘၣ်. ခဲန့ၣ်ဒီးမၤဂ့ၤမၤဝါက့ၤဝဲဖုဖးမဲတဂၤနီၤ အဃိသၣ်ဃံဒုးပှၤထံၣ်လၢၤဘၣ်တဲဝဲ. ပှၤခူၣ်လီၤက့ၤဝဲတဝီကတီၢ်ထံးနီၤ ဒ်သိးပှၤနဲၣ်နဲၣ်ကျဲမူးမူးနီၢ်နီၢ်ဒီးယ့ၢ်လီၤနီၤခဲန့ၣ် တုၤလၢပကတဲမးနီၤ တၢ်ဆၢကတီၢ်တဘျီန့ၣ်ဝံၤလီၤန့ၣ် ဖးယံာ်လါန့ၣ် ထိးလီၤခိၣ်န့ၣ် ဟးက့ၤက့ၤဝဲလၢအကစၢ်တဝီန့ၣ်လီၤ. ပှၤတဘျီန့ၣ်နၤ ဖးယံာ်လါတဂၤန့ၣ်နီၤ တလၢထီၣ်က့ၤဝဲတဝီဖျၢၣ်န့ၣ် က့ၤထီၣ်က့ၤဝဲလၢအကစၢ်တဝီလီၤ. က့ၤလီၤတဲဝဲက့ၤ က့ၤ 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 က့ၤနၤ ပှၤတဘျီန့ၣ်ဒုးကွၢ်နီၣ်ကွၢ်ဃာ်တၢ်ဘၣ်လံနီၤ. အဝဲဒုးမုၢ်မဲလီၤယဘီ ဘီဘီဘီဒုး ကဘၣ်တုၤလီၤဖဲသးတဝီလီၤတံၢ်လံနီၤ. အကစၢ်န့ၣ်က့ၤအိၣ်ဘှံး က့ၤအိၣ်ဘှံးနီၤ ပှၤထီၣ်ဝဲဒၣ်လၢကစၢၢ်ပျိၢ်ခိၣ်တလူၢ်န့ၣ်တဲဝဲ ကွၢ်ကၠိလီၤက့ၤဝဲတဝီန့ၣ် ဖျါဝဲန့ၣ်လီၤနီၤ. ပှၤသူၣ်ခုသးခုထီၣ်က့ၤ ကက့ၤအိၣ်ဘှံးအိၣ်သါဘၣ်က့ၤဝဲဒၣ်အမိၢ်နီၤ အမိၢ်သးပှၢ်တဂၤန့ၣ် မ့ၢ်အိၣ်ဆံးအိၣ်ချ့ဧါနီၤ မ့ၢ်အိၣ်ထီၣ်မၤသးဒ်လဲၣ်နၤ တထံၣ်ကၠိကွၢ်ကၠိဖျါဝဲနၤတဲဝဲ. ခဲန့ၣ်လီၤန့ၣ်နီၤ မၤခီၣ်ချ့ထီၣ်ဒီး က့ၤလီၤစဲးက့ၤဝဲလီၤတဲဝဲ. က့ၤတုၤဝဲဒၣ်လၢအကစၢ်ဒူကစၢ်တဝီလီၤနၤ ပှၤဒူဖိတဝီနၤထံၣ်ထီၣ်ဒီးယံနၤ ဝ့ၢ်နၤဖျီၣ်ဖိဒိၣ် ပၢၢ်ထီၣ်လံမုၢ်နၤ, အ့ဟ့ ကလဲၤဃုကိးနၤဒီးလၢကၠီၤလိၣ်ကၠီၤပၤနူၢ်ထီၣ်ပြးသးဒီးလဲၤတဘၣ်လီၤယံဘၣ်နၤဒီးတၢ်လီၢ်ယံၤ, အဝဲဒုးမၤဒ်လဲၣ်တဲတဘၣ်ဘၣ်နၤဧၢ, ဖုအ့သ့ၣ်တဂၤနီၤ နုာ်လီၤဖဲတဝီဝံၤ စးထီၣ်ဖဲဖုအ့သ့ၣ်တဂၤနုာ်လီၤတဝီဝံၤဒ်န့ၣ် တသီခံသီလံဖိဒိၣ် ကဲထီၣ်သးဒ်လဲၣ်တဲတဘၣ်ဘၣ်နီၤ, ပှၤဘီသိၣ်ဒုးဟဲကညီၤဖဲတဝီဝံၤန့ၣ်နၤ အိၣ်မးလၢအဒု 10 20 န့ၣ်တဲဝဲ. စးထီၣ်ဖဲန့ၣ် ပှၤဒူဖိတဝီသ့ၣ်တဖၣ်န့ၣ်နီၤ ပှၤမၤတၢ်တသ့နီတမံၤလၢၤဘၣ် ပျံၤတၢ်ဖုးတၢ်ဒိၣ်ဒိၣ်မုၢ်လီၤ. အဝဲဒုးအါကိးအါထါနၤလီၤ ဖိဒိၣ်ဧၢ ဒီးနဟဲက့ၤတုၤလံတဲဝဲ. ပှၤဖးယံာ်လါန့ၣ် ကနၣ်တပာ်လီၤနၤ ပှၤကမ့ၢ်ဧါဒီးနၤ မုၢ်ဂၤဖါတံၢ်သ့ၣ်, မ့ၢ်မ့ၢ် တနၤဝဲန့ၣ် နက့ၤကးကွၢ်ဒီးနမိၢ်န့ၣ် တဲဝဲ. မ့မ့ၢ်ဒ်ဒီးသးမိၢ်တဂၤမ့ၢ်အိၣ်ဆူၣ်အိၣ်ချ့ဧါဒီး, နမိၢ်တဂၤဒုးအိၣ်ဆူၣ်အိၣ်ချ့လီၤနီၤ, သူၣ်ဖှံသးဖှံဂ့ၤမး. သနာ်က့ဒီးစးထီၣ်ဖဲဘီသိၣ်ကညီၤဖဲတဝီကတီၢ်ထံးအံၤ, သနာ်က့နမိၢ်တဂၤဒုးထံၣ်စံၣ်လီၤကျီလီၤဘၣ်နၤ. သနာ်က့ဒီးတထံၣ်ဟးအိၣ်တကိးကျီဝဲဒူဖိတဝီဖိလၢၤဘၣ် ဖိဒိၣ်နၤ. မ့မ့ၢ်ဒ်န့ၣ်ဒီး တၢ်ဂ့ၢ်တၢ်ကျိၤဝဲဒီး ပက့ၤတဲတကိးလၢသးဟံၣ်တပတီၢ်ဒီးနၤ. ကဲမုၢ်ဂၢ်ဖါတံၢ် မ့မ့ၢ်ဒ်န့ၣ်ဒီး လဲၤအိၣ်ဘှံးအိၣ်သါလၢသးဟံၣ်သးဃီတဲဝဲ. ခဲန့ၣ်ဖါယုၢ်လၢန့ၣ် မၤကရီထီၣ်ဝဲခီၣ်လီၤန့ၣ်နီၤ, ကွၢ်ကၠိဝဲလၢအယံၤန့ၣ်နီၤ. အမိၢ်န့ၣ်ဆ့ၣ်နီၤဃဲဃဲဃဲနီၤ, ဖီအီၣ်တံၤအီၣ်တၢ်ဂဲၤအီၣ်ဂဲၤအီနီၤ, တၢ်က့ၤလီၤတၢ်န့ၣ် ဘၣ်လၢမုၢ်ဘၣ်လီၤဒ်န့ၣ် ဘၣ်လၢပှၤဖီအီၣ်တံၤအီၣ်တၢ်ဆၢကတီၢ်လီၤက့ၤတဲဝဲ. က့ၤတုၤလီၤနၤ တဘူးတယံၤနီၤ အမိၢ်န့ၣ်အမဲာ်လူၤလၢတဝီပူၤတပၤနီၤ. ကွၢ်ဃီၤဝဲန့ၣ်နၤ ပှၤဒူဖိတဝီဖိပိာ်ထီၣ်ဝဲတၢ်ဖိသၣ်ညၣ်ဘီၣ်ဘီၣ်လၢခံန့ၣ်ဒီဒူၣ်နၤ. ကွၢ်ဝဲန့ၣ် မၤသးအမဲာ်သၣ်ချံန့ၣ် တထံၣ်ဒိၣ်ဒိၣ်လၢၤဘၣ်နီၤ, တၢ်ဖိသၣ်ကွၢ်ဒီးဟးထီၣ်ဟးလီၤလီၤဂာ်သးဖိခွါဖါယုၢ်လါလဲၣ်. က့ၤဝဲဘူးထီၣ်ဘူးထီၣ်ဘူးထီၣ်နီၤ ကွၢ်ဝဲဒၣ်ဖျါဝဲစုာ်စုာ်လီၤန့ၣ် ဘၣ်လၢဖါယုၢ်လါတဲဝဲ. ပှၤစံၣ်လီၤဝဲဖဲဃီထံးအိၣ်န့ၣ်နီၤ စံၣ်လူၤဃိဝဲဒၣ်အဖိခွါန့ၣ်ဝဲ. ဖီဟုဖုလဲၤဖုသူဝဲဒၣ်အဖိခွါတဂၤန့ၣ်နၤ. အံၤ ဖိခွါနီၤ ဆိကမိၣ်သးနလဲၤလၢကၠီၤလိၣ်ကၠီၤပၤနူၢ်ထီၣ်ပြးသးနၤ, ဆိကမိၣ်သးတမ့ၢ်ကၠီၤပၤကမၤဘၣ်နၤ မ့မ့ၢ်ဒီး မိၢ်ဒီးဘၣ်ကိၢ်ဘၣ်ဂီၤလံ မံတန့ၢ်အီၣ်တန့ၢ်ဘၣ်နၤ. အဝဲဒီးပူၤကွံာ်တသီခံသီနီၤ ကိးနၤဒဲးကိးနၤဒဲး မုၢ်မ့ၢ်ဟါလီၤန့ၣ် ပှၤဒူဖိတဝီဖိသ့ၣ်တဖၣ်န့ၣ် ကဘၣ်ပျံၤဘၣ်ဖုးဘၣ်ကိၢ်ဘၣ်ဂီၤနၤ. ဘီသိၣ်သ့ၣ်တဖၣ်န့ၣ် အိၣ်ဖဲလဲၣ်အိၣ်ဖဲလီၤတဲာ်ဘၣ်ဝဲ ပဒူပတဝီအံၤဒုးလၢညါဒုးဘီသိၣ်ဒုးဘီသိၣ်အိၣ်လီၤ. သနာ်က့အိၣ်ယံာ်ဝဲဒီးဒူတဝီဒိၣ်မး တဘျီညါဘီသိၣ်န့ၣ် ဟဲကညီၤလၢတဝီကတီၢ်ထံးနၤ. အိၣ်မးဒီဒူၣ်ဒီထၢယါအံၤ ပျံၤတၢ်ဖုးတၢ်လၢာ်လံ မ့ၢ်တဝီဒီးကဲထီၣ်သးဒ်လဲၣ် ဘၣ်တဲတဘၣ်ဘၣ်နၤ ဖိခွါတဲဝဲ. ကဲကဲ မ့မ့ၢ်ဒ်န့ၣ် ဘၣ်ကိၢ်ဘၣ်ဂီၤတဂ့ၤ မိၢ်နီၤ က့ၤထီၣ်အိၣ်ဘှံးအိၣ်သါလၢဟံၣ်ပူၤနၤ ပှၤသးလီၤဘှံးလီၤတီၤလီၤက့ၤတဲဝဲ. ခဲန့ၣ်တဲလိာ်သးဘၣ်နၢ်ဘၣ်နၢ်နီၤ ပှၤဒူဖိတဝီဒီးဖါယုၢ်လါမိၢ်န့ၣ် က့ၤထီၣ်အိၣ်ဘှံးလၢဟံၣ်ပူၤန့ၣ်ဃဲနီၤ. တဲဝဲဘၣ်ဃးလၢဘီသိၣ်န့ၣ်အဂ့ၢ်အကျိၤလီၤနီၤ. ဘီသိၣ်သ့ၣ်တဖၣ်နီၤ ဖုအ့ၣ်သ့ၣ်တဖၣ်န့ၣ် ဟဲလီၤဖဲတဝီပူၤန့ၣ်နီၤ. စးထီၣ်ဖဲက့ၤထီၣ်တလၢထီၣ်က့ၤ ဘီသိၣ်ဟဲကညီၤသီၣ်ဘီသိၣ်ကလုၢ် ဒ်သိးသူၣ်ဒိၣ်သးဖျိးဒီဒူၣ်ဒီထၢသ့ၣ်တဖၣ်န့ၣ် တဲဝဲနီၤ ဖုအ့ၣ်သ့ၣ်တဖၣ်န့ၣ် နၤတထံၣ်လၢၤဘၣ်တဲဝဲ. မ့ၢ်လဲၤဖဲလဲၣ်က့ၤဖဲလဲၣ်နီၤ နၢ်ဟူလၢဘီသိၣ်ကလုၢ်လီၤတဲဝဲ. ခဲန့ၣ်နၤ ဖါယုၢ်လါန့ၣ် ကနၣ်တပာ်အံၤဖိနီၤ. ကဲကဲကဲ မ့မ့ၢ်ဒ်န့ၣ် ဘၣ်ကိၢ်ဘၣ်ဂီၤတဂ့ၤ ဘၣ်ကိၢ်ဘၣ်ဂီၤတဂ့ၤနီၤ. ကဲ မ့မ့ၢ်ဒ်န့ၣ် ကဲဖါတံၢ်န့ၣ်ဒီးမၤတဘၣ်ဘၣ်နီၤ ဝံသးစူၤနညၣ်ပှၢ်န့ၣ် ယၤနာ်က့သ့ၣ်ဒီးဘျၢၣ်န့ၢ်ယၤထံတဘျၢၣ်တဲဝဲ. ခဲန့ၣ်နၤ ဖါတံၢ်န့ၣ်ဘျၢၣ်န့ၢ်ဝဲထံတဘျၢၣ်ဃဲနီၤ. ဖါယုၢ်လါန့ၣ် ဒွဲၣ်ထီၣ်ဝဲဒၣ်ဒီး ပကတဲမးနီၤ ကၠိဝဲဘိန့ၣ်တဲဝဲ. ဒွဲၣ်ကပီၤထီၣ်ကၠိဘိန့ၣ် ကွၢ်လီၤဝဲဒၣ်ဖဲထံခိၣ်အပူၤန့ၣ်နီၤ အူသူၣ်လီၤဝဲယၢ်ခီ ယၢ်ခီယၢ်ခီနၤ. ဖုအ့ၣ်သ့ၣ်တဖၣ်အံၤဒုးလၢဃၢၤဝဲ မ့ၢ်ဖုအ့ၣ်သ့ၣ်ယိယိတပၤလီၤနီၤ. သနာ်က့အိၣ်ဒီးတၢ်သ့တၢ်ဘၣ်ဘၣ်ဃးလၢကိးဘီသိၣ် ဘၣ်ဃးလၢဘီသိၣ်တၢ်အူတၢ်ပီအံၤမူနီၤလီၤနီၤ. မ့ၢ်ဖုအ့ၣ်သ့ၣ်တဖၣ်လၢတၢ်စိတၢ်ကမီၤတအိၣ်ထဲန့ၣ်တဘၣ်. သနာ်က့န့ၣ် ဖုအ့ၣ်သ့ၣ်တဖၣ်အံၤနီၤ သနာ်က့ညၣ်ဘီၣ်ဘီၣ်န့ၣ်မ့ၢ်လံနီၤ. ဘၣ်မနုၤအဃိကဘၣ်မၤပျံၤမၤဖုးပှၤဒူဖိတဝီလၢတဝီကတီၢ်ထံးနီၤ. မၢဝဲဘီသိၣ်သ့ၣ်တဖၣ်ဟဲလီၤကိးပသူကိးပတီၤလၢမုၢ်နၤတၢ်ခံးလဲၣ်နီၤ. သနာ်က့ဒ်လဲၣ်ခီလဲၣ်နၤ သနာ်က့ကွၢ်ကွၢ်တဘျီလီၤနီၤ. ဖါယုၢ်လါန့ၣ် အူသူၣ်လီၤကွၢ်ထီၣ်လီၤ တဲဝဲကွၢ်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 နၤ. ဖုအ့ၣ်သ့ၣ်တဂၤနာ်က့သ့ၣ်န့ၣ် အတၢ်ကူၣ်တမံၤနီၤ အတၢ်ကူၣ်ဒ်လဲၣ်တဲဝဲ. မၤကိးဝဲဘီသိၣ် ကိးဝဲဘီသိၣ်သ့ၣ်တဖၣ်န့ၣ်နီၤ ဘီသိၣ်ကလုၢ်သ့ၣ်တဖၣ်နီၤ သီၣ်ဝဲဒ်န့ၣ်လၢခံအကစၢ်န့ၣ် မ့ၢ်ဟဲလီၤလီၤန့ၣ်နီၤ. ဒ်သိးပှၤဒူဖိတဝီဖိကပာ်ဒိၣ်ပာ်ထီန့ၣ်နီၤ. တၢ်န့ၣ်ကသံကွၢ်ဝဲဒူဖိတဝီဖိနီၤ. နသုလိၣ်ဘၣ်လၢဘီသိၣ်သ့ၣ်တဖၣ်ကလီၤမၢ်နီၤ သုလိၣ်ဘၣ်လၢဘီသိၣ်သ့ၣ်တဖၣ်အံၤနီၤ တဟဲကိးပသူတမၤပျံၤမၤဖုးနသုလၢတဝီကတီၢ်ထံးလၢၤဘၣ်ဟီဧါ. နသုမ့ၢ်လိၣ်ဘၣ်န့ၣ်နီၤ သးကမၤဘၣ်လီၤနီၤ. လၢခံဒီးပှၤဒူဖိတဝီဖိမၤဝဲမ့ၢ်ဘၣ်ပှၤဒူဖိတဝီလၢနၤ ဖုအ့ၣ်သ့ၣ်တဖၣ်န့ၣ် မ့ၢ်နီၣ်က့ၤဝဲဘီသိၣ်လီၤန့ၣ် ပှၤဒူဖိတဝီန့ၣ် ကဆိကမိၣ်ဒိၣ်အီၤဒီးကပာ်ဒိၣ်ပာ်ထီဒ်န့ၣ်နီၤ. ဖါယုၢ်လါန့ၣ်နၤ ဆိကမိၣ်ဝဲလၢခိၣ်နူာ်ပူၤဒ်သိးပကတဲမးနီၤ ကွၢ်လီၤဝဲတၢ်စၢဖျါဒ်န့ၣ်လီၤန့ၣ်နၤ ခဲန့ၣ်ဃၣ်ကဒါကိးလၢအမိၢ်အိၣ်ဒီးပှၤဒူဖိတဝီဖိအိၣ်န့ၣ်တဲဝဲ. ကဲကဲကဲ မ့မ့ၢ်ဒ်န့ၣ် ဘၣ်ကိၢ်ဘၣ်ဂီၤတဂ့ၤ ဘၣ်ကိၢ်ဘၣ်ဂီၤတဂ့ၤနီၤ တၢ်ဝဲအညီကဒါဒါလီၤနီၤ. တနၤညါအံၤဘီသိၣ်သ့ၣ်တဖၣ်န့ၣ်နီၤ နသုကနၢ်ဟူအကလုၢ်လီၢ်ခံကတၢၢ်တနၤလီၤ. လၢခံတနံၤန့ၣ်နီၤ နသုကထံၣ်ဝဲဖုအ့ၣ်သ့ၣ်တဖၣ်ဟဲလီၤလီၤနီၤ. ပှၤမ့ၢ်ဘၣ်တဲလၢအဖုန့ၣ်နီၤ ခဲန့ၣ်နၤ ပှၤဒူဖိတဝီဖိသ့ၣ်တဖၣ်န့ၣ်နီၤ တုၤလၢဘူးထီၣ်မုၢ်ဟါလီၤန့ၣ် တီၢ်မုၢ်ပြံပြါသးတဂၤလၢကစၢ်ဟံၣ်ကစၢ်ဃီနီၤ ပ့ၤဃာ်ကြဲးလီၤန့ၣ်နီၤ အီၣ်မ့ၤအီထံဝံၤဒီးမံဝဲဆိဆိလီၤနီၤ. တဝီပူၤတၢ်အိၣ်မၤဘှ့ၣ်ယုာ်နီၤ ဖါယုၢ်လါဒီးအမိၢ်န့ၣ် အီၣ်ဝဲမ့ၤဖိထံဖိနီၤ ဒ်သိးအမိၢ်ဒုးနၢ်ပၢၢ်လီၤနီၤ ဘၣ်မနုၤဃိလဲၣ် တၢ်လၢဖါယုၢ်လါန့ၣ် အီၣ်ဝဲဒၣ် ပကတဲမးသဲးသးလိာ်လီၤမးနီၤ တအီၣ်တၢ်ဖံးတၢ်ညၣ်ဘၣ်တဲဝဲ. အီၣ်ဝဲမ့ၤဖိထံဖိဒီးတၢ်ဒိးတၢ်လၣ်ဒ်န့ၣ်လီၤတဲဝဲ. အီၣ်မ့ၤအီထံမတၤဝံၤဘျီနၤ ဖါယုၢ်လါတဲလီၤကဲမိၢ် နမ့ၢ်ဘူၣ်သးမံမံနီၤ ဘီသိၣ်န့ၣ်ကိးကိးဒၣ်ဝဲအတဘၣ်နီတမံၤဘၣ်. ခဲနံၤဘျီန့ၣ် အိၣ်ခိးဝဲလီၤနီၤ, ဖါယံၣ်လါန့ၣ် အိၣ်ခိး အိၣ်ခိး အိၣ်ခိးနီၤ, ဘီသိၣ်ကကိးစံးလဲၣ်နီၤ. ခဲနံၤဘျီဒီး အမိၢ်န့ၣ်တဲထီၣ်ယံၤနၤ ကဲလၢပျိခွါ တမံၤဒီး မံၤဒီးဝဲဒၣ် မိၢ်အိၣ်ခိးကနၣ်ကွၢ်ဒံးနီၤ. နၤမ့ၢ်ဂ့ၤ ပှၤဒူဖိတဝီဖိမ့ၢ်ဂ့ၤနီၤ, တဲဝဲလၢဘီသိၣ်ကိးနဝီကတီၢ်ထံးဒီး အဲၣ်ဒိးနၢ်ဟူဒီးယဲၢ်တဝဲ. အမိၢ်န့ၣ် မၤသးပျံၤတၢ်ဖုးတၢ်နီၤ, ပံၤဃာ်ကြဲးလီၤက့ၤဝီဒီးဒၢးဝဲဒီးမံလီၤတဝဲ. မ့ၢ်ဒိးနၢ်ကနၣ်ဟုၣ်တၢ် မ့ၢ်မံၤယၤဒုးတဲတဘၣ်ဝဲတဝဲ လီၤမၢ်စၢၢ်လိာ်နၤ. ဖါယံၣ်လါန့ၣ် အိၣ်ခိး အိၣ်ခိးတဖျါဖိနၤ, ပှၤဒ်သိးဖါယံၣ်လါအိၣ်ခိးတပှၢ်တၢၢ်ဒီး ထံၣ်တပှၢ်တၢၢ်ထီၣ်ယဲၢ်လီၤတဝဲ. ဘီသိၣ်သ့ၣ်တဖၣ်န့ၣ်နီၤ တမ့ၢ်လၢဟဲကညီၤလၢတဝီကတီၢ်ထံးတမ့ၢ်လၢၤဘၣ်တဝဲ. တဘျီန့ၣ်ဒုးနီၤ ဝၢ်လီၤဖဲတဝီပူၤန့ၣ် နကိးပသူကိးပတီၤနၤဧၢတဝဲ. လူၤကံလူၤလိာ်သး လီၤဂာ်အ့ၣ်လိာ်သးပၢ်ကဝဲၤနီၤ လီၤဂာ်သူၣ်ခုသးခုနီၤ ဝၢ်လီၤဖဲတဝီပူၤန့ၣ်တဝဲ. ပှၤဒူဖိတဝီသ့ၣ်တဖၣ်န့ၣ်နီၤ ကွၢ်လီၤဝဲန့ၣ်ဖုးမၤစၢၤဖုးနီၤ, ဒီးကညီၤလၢတဝီကတီၢ်ထံးနၤ ဖါယံၣ်လါဟဲက့ၤဘျီအံၤဒီး ဘီသိၣ်သ့ၣ်တဖၣ်ဒီးကညီၤလၢတဝီပူၤထံးယၤတဘၣ်လဲၣ်နၤ. ပျံၤတၢ်ဖုးတၢ်ဖိသၣ်မးဟီၣ်ဘၣ်န့ၣ် အမိၢ်ဘၣ်ကးဘၢထးခိၣ်နီၤ ပှၤဒုးဟီၣ်ဖိသၣ်မးတဘူၣ်ဃီနီၤ. ဘီသိၣ်သ့ၣ်တဖၣ်န့ၣ် ဟဲလီၤစံၣ်ပၢ်ကဝဲၤနီၤ ဖါယံၣ်လါန့ၣ် တုၤလၢထံၣ်ထီၣ်ဝဲဒ်န့ၣ်လီၤန့ၣ်နီၤ အဝဲဒုးမၤတဘၣ်ဘၣ်နီၤ ပှၤဒူဖိတဝီပျံၤတၢ်ဖုးတၢ်, အဝဲသးကဘၣ်တြီဆၢလီၤ သးကဘၣ်တြီဆၢလီၤနၤ. ဖါယံၣ်လါန့ၣ်နၤ ထုးထီၣ်ဝဲအထံပူၤဖျၢၣ်န့ၣ်ဃဲနီၤ, ရိးထီၣ်ဝဲတၢ်အူတၢ်ပီတဖျၢၣ်ဖိနၤ ကဲဖးကွီအဝဲမၤပျံၤမၤဖုးနီၤ, အ့ၣ်သံအီၤနီၢ်ဒုတဂ့ၤ မၤပျံၤမၤဖုးအီၤနီၢ်စံၣ်က့ၤအီၤလၢတၢ်လီၢ်ယံၤကဲလံ. တကးဒံးဘၣ်နီၤ မ့ၢ်သ့န့ၣ် မ့ၢ်ထံၣ်ဝဲဒီးဖုအ့သံးယိယိတပၤန့ၣ်နီၤ ဖုအ့သံးညါဘီၣ်တပၤန့ၣ် နီၢ်စံၣ်က့ၤအီၤတဘျီဃီနီၤ. ပှၤတဖျၢၣ်ဖိလီၤနၤဧၢ, ဘီသိၣ်ဒီးဒုးန့ၣ် အိၣ်ဖဲလဲၣ်အိၣ်ဖဲလဲၣ်တဲတဘၣ်ဝဲတဝဲဒၣ်. တဖျၢၣ်ဖိနၤ ပၢထီၣ်ဝဲဒၣ်ဖဲ ပကတဲမးနီၤ ဖါယံၣ်လါအမိၢ်ဟံၣ်ခီၣ်ထံးန့ၣ်နၤ ပြံဒုးဝဲ ကပုၢ်ကပြီၤဘၣ်နၤ. တုၤလၢတၢ်ကပြုၢ်ကပြီၤထီၣ်ဝဲဒိၣ်ဒိၣ်မုၢ်မုၢ်ဒ်န့ၣ်လီၤန့ၣ်နီၤ ကွၢ်ခိၣ်ကွၢ်ဃၢၤဒုးဖျါလီၤ. အ့ၣ်ဟ့ၣ် ပှၤဒူဖိတဝီသ့ၣ်တဖၣ်န့ၣ် ကွၢ်ဟုၣ်က့ၤဝဲအ့ၣ် ဖျါထီၣ်လၢဘီသိၣ်လီၤဆီဒုးမုၢ်နၤ ဘီသိၣ်မ့ၣ်အူနၤကပီၤဘၣ်တဲဝဲ. ပှၤတဖျၢၣ်ဖိဘီသိၣ်မ့ၣ်အူဒုးန့ၣ်နီၤ လူၤအ့ၣ်ဝဲဒၣ်ဘီသိၣ်ယိယိသ့ၣ်တဖၣ်န့ၣ်ဝဲ. ပှ့ၤလူၤအ့ၣ်လူၤမၤတၢဝဲနၤဧၢ, လူၤနီၣ်ဝဲဒ်သိးပှၤနီၣ်ကျီၢ်နီၣ်ပနၢ်န့ၣ်တဲဝဲ. ပှၤဘီသိၣ်ယိယိသ့ၣ်တဖၣ်န့ၣ် တုၤလၢထံၣ်ထီၣ်ဝဲဘီသိၣ်မ့ၣ်အူဒုးန့ၣ် နဒိၣ်ဒီးဒိၣ်ထီဒီးထီဒီး ပှၤမၤဘိးဝဲတဘူၣ်ဘၣ် တၢ်ကိၢ်လိာ်ကိၢ်လီဘၣ်ဒ်န့ၣ် ကံထီၣ်ဝဲပှၢ်အူန့ၣ်နၤ ဖျါမးကွီကွီကွီနၤ ပှၤကွၢ်ဒုးဖျါမးသူသူသူကွီသူကွီတဲဝဲ. ကံဝဲဒ်န့ၣ် ဖဲပှၢ်အူဒီး ကံပာ်ကဝဲၤနၤဧၢ, တၢ်ဒ်နီၤမ့ၢ်စုစ့ၣ်အစုထွဲတဲဝဲလီၤမၢ်ဘျီတဲဝဲ. တဖျၢၣ်ဖိဘီသိၣ်မ့ၣ်အူဒုးန့ၣ်နီၤ လူၤစၢ်ထီၣ်ဖဲတဝီပူၤလီၤတဲဝဲ. လူၤစၢ်ထီၣ်ယၢ်ခီ ယၢ်ခီ ယၢ်ခီ ယၢ်ခီနၤ ပှၤကနၣ်ဝဲတၢ်လီၤတူၢ်လီၤဆီတအိၣ်နီတမံၤလီၤလီၤန့ၣ်နၤ. ပှၤဒ်သိးဖါယုၢ်လါမၢအီၤန့ၣ်နီၤ ဘီသိၣ်သ့ၣ်တဖၣ်လီၤမၢ်လံ အိၣ်တ့ၢ်က့ၤလၢဖုအ့သံးတပၤနီၤ. ဘီသိၣ်ဒုးန့ၣ်နၤ တဖျၢၣ်ဃီနၤ ညိထီၣ်ဝဲဒၣ်ဖဲဖုအ့သံးတပၤန့ၣ်နီၤ, ဖဲအဝဲအိၣ်ဝဲအလီၢ်ကျဲန့ၣ်ဝဲ တံၤထီၣ်ဝဲအလီၢ်ကျဲဖဲတဝီကတီၢ်ထံးဒီးယလီၤနၤ. ဖုအ့သံးတပၤန့ၣ်နၤ တုၤလၢထံၣ်ထီၣ်ဝဲဘီသိၣ်သ့ၣ်တဖၣ်အံၤ ဘီသိၣ်တဒုန့ၣ်နီၤ, တၢ်လီၤတူၢ်လီၤဆီဝဲလီၤန့ၣ် နဝံၣ်ဆိးမးလီၢ်ခံရီနၤ. ပှၤတဖျၢၣ်ဖိနၤ ကနီၤနီၤကစုစုဒီး ဘါထီၣ်ဝဲဒၣ်ဘီသိၣ်တဒုန့ၣ်နီၤ ဘၣ်မနုၤအဃိလဲၣ်နီၤ ဘီသိၣ်န့ၣ် တမ့ၢ်ဘီသိၣ်မုၢ်ဆ့ၣ်မုၢ်ဂီၤနီၤ သ့ၣ်ညါဝဲလံ. အဝဲမ့ၢ်ဘီသိၣ်တဒုလၢတၢ်သူတၢ်ပိၤဘၣ် မ့တမ့ၢ်ဘၣ်တၢ်ကစူၤကစၢ်မ့ၢ်မ့ၢ်ဒီးတဲတဘၣ်နီၤ. သးကးဝဲဒၣ်ဖုအ့သံးနာ်က့ၤန့ၣ်နီၤ သနာ်က့တမ့ၢ်လၢအနံၣ်အလါယံၤလၢၤဘၣ်. မ့ၢ်ဝဲဒၣ်ဖုအ့သံးယိယိတပၤဒ်လီၤနီၤ သနာ်က့ပျံၤဘၣ်ဖုးဘၣ်ဝဲဘီသိၣ်ဒုလီၤန့ၣ် ပာ်ကဲဝဲဘီသိၣ်ဒုန့ၣ်လီၤနီၤ သ့ၣ်ညါလီၤသးယ့နီၤ. အဝဲတၢ်လၢကဆီဒုန့ၣ်ကွၢ်အိၣ်လီၤ ကဆီဒုန့ၣ်ကွၢ်အိၣ်လီၤနၤ. ခဲန့ၣ်ဒီးပျံၤဝဲဖုးဝဲဘီသိၣ်န့ၣ်န့ၣ် ဖျါဖိနၤ ဖါယုၢ်လါန့ၣ်နီၤ ဘံၣ်လီၤမဲာ်ကွံနီၤ ဘံၣ်လီၤမဲာ်လီၤထံၣ်ဝဲလီၤနီၤ ဖုအ့သံးတပၤပျံၤဝဲဘီသိၣ်ဒုလီၤန့ၣ် ရိးပျၢ်က့ၤဝဲတၢ်အူတၢ်ပီတဖျါဘျီ ကိးက့ၤဘီသိၣ်ဒုန့ၣ်နၤ. တဖျါဖိဘီသိၣ်န့ၣ် ညိလီၤဝဲဒၣ်ဖဲပှၢ်ကတီၢ်ထံးဒ်နီၤ ဟးက့ၤထိလီၤခိၣ်လၢတဝီပူၤန့ၣ်လီၤနီၤ. ဟးက့ၤညိယါချ့မး နကွီကွီကွီ မ့ၣ်အူလၢကပီၤထီၣ်ဘၣ် မျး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  ညိထီၣ်ဝဲဒၣ်ဖဲ ပကတဲမးနီၤ ဖါယုၢ်လါဟံၣ်ပူၤန့ၣ်နၤ တဖျါဖိလီၤဆံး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 လီၤမၢ်နီၤ. ဖါယုၢ်လါဟံးန့ၢ်ဝဲဘီသိၣ်န့ၣ်ဘျီန့ၣ် ဆိလီၤက့ၤဝဲလၢပလီပူၤန့ၣ်လီၤနီၤ. ဝ့ၢ်ပှၤဒူဖိတဝီဖိသ့ၣ်တဖၣ်န့ၣ်နၤဧၢ တၢ်လီၤကမၢကမၣ်ဘၣ်ဒီတဝီန့ၣ်နၤ အ့ၣ်ဟ့ၣ်ဘီသိၣ်ဒ်ကလဲၣ်ဃီလဲၣ် ညိထီၣ်ဖဲဖါယုၢ်လါဟံၣ်ပူၤတလီၤမၢ်နၤ ဘီသိၣ်မ့ၣ်အူဒုန့ၣ်ဝဲ. ပှၤဒူဖိတဝီသ့ၣ်တဖၣ်နၤ ဆိကမိၣ်လီၤသးတဂၤတဂၤတဂၤနီၤ ဘၣ်နီၤနီၤဒီးတဲကသွံတၢ်က့ၤ အဝဲဒုးမၤတဘၣ်ဝဲ ဒိၣ်မုၢ်ပှၢ်ဒိၣ်ဖိပှၢ်သ့ၣ်ဧၢ ခဲမုၢ်ဆ့ၣ်ဒီးကလဲၤကွၢ်ကွၢ်လၢဖါယုၢ်လါဟံၣ်တဘျီ ဘီသိၣ်မ့ၣ်အူဒုးညိထီၣ်ဖဲဖါယုၢ်လါဟံၣ်ပူၤတလီၤမၢ်ဒီးယၤတဘၣ်လဲၣ်နၤ. အိၣ်တၢ်အနံၣ်အလါပှဲၤအံၤဒီး ဘီသိၣ်မ့ၣ်အူဒီးတထံၣ်ဘၣ်နီတဘျီနၤ တဲကသွံတဲကလိၤတၢ်နီၤ တဲတၢ်ဒုးတဲတၢ်ဒိၣ်ဒိၣ်ဘၣ် ဒီးနၢ်လီၤနီၤ. မ့ၢ်ဘီသိၣ်မုၢ်ဆ့ၣ်မုၢ်ဂီၤသ့ၣ်တဖၣ်စံၣ်လၢာ်လံဧါ မ့ၢ်လီၤမၢ်လၢာ်လံဧါ တယၤတဘၣ်ဝဲ. ပျံၤတ့ၢ်တၢ်ဒုး ပျံၤတ့ၢ်တၢ်ဖးဒိၣ်ညါတဲဝဲ ပကတဲမးနီၤ လဲၤပူၤကွံာ်သးတနၤတဲဝဲ တုၤလၢမုၢ်ဆ့ၣ်ဝါဘျီန့ၣ်နီၤ ပှၤဒူပှၤသဝီသ့ၣ်တဖၣ်ထိၣ်လီၤခိၣ်ဖဲဖးယံာ်လါဟံၣ်ကတီၢ်ထံးန့ၣ် ဒီဒူၣ်ဒီထၢန့ၣ် နပၢလူပၢ်လၢ်ပၢလူပၢ်လၢ်နီၤ သံကွၢ်ဝဲဒၣ်ဖးယံာ်လါဒ်နီၤ ဒ်လဲၣ်ခီလဲၣ် ဖိဒိၣ်နၢ်အံၤ မနၤကဒီးဘီသိၣ်မ့ၣ်အူဒုဒီး လူၤနီဝဲဘီသိၣ်သ့ၣ်တဖၣ်န့ၣ်ဧၢ ပျံၤတၢ်ပျံၤအီၤတၢ်ဖုးအီၤနီၤ ကံထီၣ်ဝဲပှၢ်ကတီၢ်ထံးနၤဧၢ လၢသံဒိၣ်ပှၢ်ဒိၣ်န့ၣ်လီၤမၢ်နၤ သနာ်က့ဘီသိၣ်မ့ၣ်အူဒုအံၤနၤဧၢ ဘီသိၣ်ယိယိပျံၤအီၤဒိၣ်မး သနာ်က့ဒီးဘီသိၣ်မ့ၣ်အူဒုဒီး ညီအိၣ်ဒီးဘျီဃီဖဲန့ၣ်ဟံၣ်ပူၤန့ၣ်နၤ လီၤမၢ်ဒံးယၤတဘၣ်န့ၣ်နၤဖိဒိၣ် အဝဲတမ့ၢ်တၢ်ဂၢၢ်ဂၤနီတမံၤဘၣ် မုၢ်ဂၤနီၤ သးကတဲညီသုလိၤလိၤဘျဲဘျဲလီၤ. နသုကးတၢ်ဒီးပှၤ နသုကးတၢ်ဒီးဖးထီနီၤ ကးကွံာ်ကးကိၢ်တၢ် ကးက့ၣ်ကးကိၢ်တၢ်မုာ်နီၤက့ၤ. တၢ်လၢဘီသိၣ်ဒ်နီၢ်ကီၢ်ဒ် တမ့ၢ်ဘီသိၣ်ယိယိဘၣ်နီၤ မ့ၢ်ဝဲသးတၢ်သ့တၢ်ဘၣ်လီၤနီၤ သးနီၢ်စံၣ်က့ၤဝဲဘီသိၣ်ယိယိသ့ၣ်တဖၣ်လီၤ. လၢခံန့ၣ် သုဟဲဝဲလီၤဒူပူၤတဝီတဘူၣ်တဂ့ၤအဂီၢ်ပျံၤတ့ၢ်တၢ်နီၤ သးမၤပျံၤအီၤဒ်န့ၣ်လီၤ တမ့ၢ်ဘီသိၣ်ယိယိဘၣ် မ့ၢ်ဝဲဒၣ်သးတၢ်သ့တၢ်ဘၣ်လီၤနီၤ. ပှၢ်တဖျဲပှၤမိၢ်န့ၣ် ကနၣ်ယၢ်ခီ ယၢ်ခီယၢ်ခီနၤ, ပှၢ်တမ့ၢ်ဘၣ်ဖိခွါ ပှၤဒူဖိတဝီထံၣ်လၢဘီသိၣ်မ့ၣ်အူဒီး ထံၣ်ယၤတဘၣ်လဲၣ်နၤ, ညိထီၣ်လၢပဟံၣ်ပူၤဒီး သးတထံၣ်လဲၣ်. မနၤကဒီးနမံကမၣ်သး နနၢ်ကူပူၤလီၤယီၤဒိၣ်လၢမိၢ်နထံၣ်ဘၣ်, နထံၣ်ဘၣ်န့ၣ်ဂ့ၤတၢ်အီၤ နမ့ၢ်ထံၣ်ဒီးနဖုးသံပျီၢ်ဂီၤဘၣ်ယိၣ်လီၤ နတၢ်ဆူးတၢ်ဆါကထီၣ်ဒီးတဲဝဲ ခဲန့ၣ်မ့ၢ်ဘၣ်တဲလၢဖုၣ်န့ၣ်နီၤ ဖဲတၢပီၣ်တၢပီဝဲနီၤ တဲတကိးတၢ်ဒီးဘီသိၣ်တၢ်ဂ့ၢ်တၢ်ကျိၤဆၢကတီၢ်န့ၣ်တဲဝဲ, ကွၢ်ကၠိဝဲလၢတဝီခိၣ်ထီၣ်န့ၣ်နီၤ ဖုအ့သ့ၣ်ညၣ်ဘီၣ်ဘီၣ်တဂၤန့ၣ် ပၢထီၣ်လံတဲဝဲ. ဖုအ့သ့ၣ်ညၣ်ဘီၣ်တဂၤန့ၣ် ပၢထီၣ်လံနၤ ပှၤမဲာ်သၣ်အိၣ်ခံတိၢ်တိၢ်သၢတိၢ်တိၢ်နၤဧၢ ကွၢ်ကၠူကွၢ်လံၤတၢ်ယၢ်ခီယၢ်ခီဒီးယ့ၣ်တဲဝဲ ဟဲလီၤဝဲဘူးထီၣ် ဘူးထီၣ် ဘူးထီၣ်နၤဧၢ ဟဲလီၤဃီၤဝဲလၢဖးယံာ်လါဟံၣ်နီၤ, ကွၢ်ကၠိဝဲဖဲပှၤဒူဖိတဝီဖိအိၣ်ဝဲဒီဒူၣ်ဒီထၢအလီၢ်န့ၣ်တဲဝဲ, ဟဲတုၤလီၤနၤ ကွၢ်လီၤကၠိတၢ်ဃဲနၤ, ခဲန့ၣ်ဖးယံာ်လါတဲထီၣ်ကဲဖု ဟဲထီၣ်လၢဟံၣ်ပူၤတဲဝဲ, ဖုအ့သ့ၣ်န့ၣ် တဲတၢ်နီတကၠိၢ်ဘၣ်နီၤ လီၤဂာ်သ့ၣ်ညါတၢ်ဒီးယ့ၣ်တဲဝဲ, လဲၤထီၣ်ဝဲနၤ ဆ့ၣ်နီၤဝဲဖဲဖးယံာ်လါခီၣ်ထံးန့ၣ်ဃဲနၤ, ကဲဖုလံၤဧၢနီၤ အဝဲဒီးဖုတၢ်ရူးတၢ်ကမၣ်မ့ၢ်အိၣ်နီၤ ဖုမ့ၢ်မၤကမၣ်ဘၣ်ဝဲ ပှၤဒူဖိတဝီဖိမ့ၢ်ဂ့ၤ, မၤပျံၤမၤဖုးပှၤဒူဖိတဝီဖိမ့ၢ်ဂ့ၤနီၤ ဝံသးစူၤဒီးပျၢ်ဖုတၢ်ကမၣ်နီၤ, ဖုဒီးခီဖျိလၢကးဝဲဒၣ်ဖုအ့သ့ၣ်ဒီးအနံၣ်အလါတယံၤဒံးဘၣ်, တၢ်ဆိကမိၣ်ဒီးတဘျီဘျီဒီးကထီၣ် တၢ်ဆိကမိၣ်ဒီးတဘျီဘျီကဖုၣ်ဝဲလီၤ ဖုလံၤ, သနာ်က့ဒီးဖုဃ့ဝံသးစူၤနၤလၢသူၣ်ဒီဖျၢၣ်သးဒီဖျၢၣ်လီၤ. ပှၤနၤတၢ်သ့တၢ်ဘၣ်တၢ်စိတၢ်ကမီၤတကဘၢဘၣ်, ပှၤဖုမးကဘၣ်ကိးနၤလၢသရၣ်ဒံး ခဲန့ၣ်ဖးယံာ်လါန့ၣ် ကွၢ်ဃီၤက့ၤလၢဖုအ့သ့ၣ်နၤ အိၣ်န့ၣ်ဘျးနီၤ, ကဲဖု, မ့မ့ၢ်ဒ်န့ၣ်နီၤ တလိၣ်ဃ့ဝံသးစူၤယၤဘၣ်နီၤ, သနာ်က့ဒီးဘၣ်ဒုတဘၣ်နီတမံၤဘၣ်, သနာ်က့န့ၣ် သးအဲၣ်ဒိးတဲတ့ၢ်နၤတခါနီၤ, ဘၣ်ဃးလၢနကးဝဲဖုအ့သ့ၣ်, နဃုဝဲတၢ်ဂ့ၤတၢ်ဝါဒီးနအိၣ်ဒၣ်လၢသ့ၣ်ပူၤပှၢ်ပူၤန့ၣ်, တကြၢးလၢတမၤပျံၤမၤဖုးပှၤဒူဖိတဝီဒံးဘၣ်, ခံမံၤတမံၤန့ၣ်နီၤ နကဘၣ်အဲၣ်ဝဲပှၤဒူဖိတဝီဖိ, ပှၤဒူဖိတဝီလၢမ့ၢ်လီၤဘၣ်တၢ်ကီတၢ်ခဲနီၤ နကဘၣ်ကဟုကယာ် နကဘၣ်သူၣ်ကီၤလၢဖယါတယါနီၤ, လၢကျဲလိၤကျဲဘျၢဒ်န့ၣ်လီၤနီၤ, သနာ်က့ဒီးတဘၣ်ဒုတဘၣ်နီတမံၤဘၣ် သးပျၢ်တၢ်ကမၣ်သ့လီၤ. ခဲန့ၣ်တုၤလၢပကတဲမးနီၤ ဖးယံာ်လါန့ၣ် တဲထီၣ်တၢ်ဒီးဖုအ့သ့ၣ်ဒ်န့ၣ်လီၤန့ၣ် တဲဝဲနီၤ ပှၤဒူဖိတဝီန့ၣ်သ့ၣ်ညါဝဲလံနၤဧၢ, အါ, ဘီသိၣ်နုာ်လီၤတဝီပူၤဒီဒူၣ်ဒီထၢဝဲအံၤဒီး တမ့ၢ်ပှၤဂုၤပှၤဂၤဘၣ်ဒီးတၢ်မၤနီတမံၤဘၣ်, မ့ၢ်ဝဲဒၣ်ဖုအ့သ့ၣ်ဂၤတၢ်ရဲၣ်တၢ်ကျဲၤဒီးတၢ်ဖံးတၢ်မၤလီၤဒီး ပှၤဒူဖိတဝီသ့ၣ်ညါဝဲဘျီဃီဖဲန့ၣ်တဲဝဲ ခဲန့ၣ်ဖုအ့သ့ၣ်တဂၤန့ၣ်နီၤ ခဲန့ၣ်ဃ့ဝံသးစူၤက့ၤပှၤဒူဖိတဝီအိၣ်ဒီး ပကတဲမးနီၤ ဖးယံာ်လါဝံၤဘျီန့ၣ်တဲဝဲ, ထိလီၤခိၣ်ဘျီန့ၣ်နီၤ က့ၤက့ၤဝဲလၢမုၢ်ထီၣ်အလီၢ်န့ၣ်လီၤနီၤ လီၤမၢ်တဲဝဲ, ဘၣ်ဒီးဒုး ပီၢ်ယၢ်လီၤသးယ့ၣ်နီၤ အဲၣ်ဒိးပာ်ဒိၣ်ပာ်ထီလီၤသးနီၤ တၢ်သ့တၢ်ဘၣ်တမံၤလၢဒိၣ်ဒိၣ်မုၢ်မုၢ်နီၤယ့ၣ်ဘၣ်တဲဝဲ, မ့ၢ်ဘၣ်တဲလၢဖုၣ်န့ၣ်နီၤ ဖးယံာ်လါန့ၣ်နၤ တဲထီၣ်က့ၤဝဲပှၤဒူဖိတဝီဖိန့ၣ်န့ၣ်, ဘၣ်ကိၢ်ဘၣ်ဂီၤတဂ့ၤ, ဘၣ်ကိၢ်ဘၣ်ဂီၤတဂ့ၤနီၤ, ပဒူပတဝီပူၤအံၤနီၤ ဘၣ်ဃးလၢဘီသိၣ်တၢ်ကဝဲၤဒီးတနီၤနီတဘျီဘၣ်, မ့ၢ်ဝဲဖုအ့သ့ၣ်တဂၤတၢ်ဖံးတၢ်မၤလီၤနီၤ ပာ်ဒ့ၣ်ပာ်ကမၣ်အီၤတဂ့ၤ, အကစၢ်ဒီးမၤကမၣ်တၢ်ဝံၤလံဒီးကပီၢ်ယၢ်လီၤသးလီၤနီၤ. ခဲန့ၣ်ပှၤဒူဖိတဝီသ့ၣ်တဖၣ်န့ၣ်နီၤ ကိးနံၤနီၢ်ဂၤဒဲးန့ၣ်နီၤ ပာ်ဒိၣ်ပာ်ထီဝဲ ကနၣ်ဝဲဒၣ်ဖးယံာ်လါကလုၢ်လီၤတဲဝဲ မ့ၢ်ဘၣ်တဲလၢအဖုၣ်န့ၣ်ဒီး စးထီၣ်ဖဲလီၤန့ၣ် ဖးယံာ်လါန့ၣ်နီၤ တဟးပ့ၤပိာ်နီတကၠိၢ်လီၤတဲဝဲ, အိၣ်က့ၤဝဲဒၣ်ဒီး ပကတဲမးနီၤ အမိၢ်သးပှၢ်ဖဲတဝီဖျဲၣ်လီၤတဲဝဲ, တနံၤဘၣ်တနံၤ တသီဘၣ်တသီနီၤ တိစၢၤမၤစၢၤပှၤဒူဖိတဝီတက့ၢ် ဖးယံာ်လါန့ၣ်နီၤ လဲၤဃုအီၣ်ဃုအီတၢ်လၢသ့ၣ်ပူၤပှၢ်ပူၤနီၤ, ဒ်သိးညီနုၢ်အသိးလီၤတဲဝဲ ပှၤယံာ်ထီၣ် ယံာ်ထီၣ်ယံာ်ထီၣ်နၤ ပှၤဘၣ်ဒီး ကၠီၣ်ပာ်ဖိအိၣ်တပၤနီၤ ကၠီၣ်ပာ်ဖိအိၣ်တပၤန့ၣ်နီၤ ပၢထံအီၣ်ကီၢ်န့ၣ် တဲဝဲနီၤ အၢအၢသီသီလီၤနီၤ, ပၢထံအီၣ်ကီၢ်အၢအၢသီသီဒ်လဲၣ် တဲဝဲ ကၠီၣ်ပာ်ဖိတပၤန့ၣ်နီၤ အသးသုအသးပှၢ်လံတဲဝဲ, သနာ်က့နီၤ ဖိသၣ်မုၣ်လၢဒိၣ်တၢ်မ့ၢ်ဂ့ၤမ့ၢ်ဝါနီၤ ဖိသၣ်မုၣ်လၢ ပကတဲမးဖဲအတၢ်လီၢ်တၢ်ကျဲပၢဝဲတၢ်လီၢ်ကဝီၤန့ၣ်နီၤ ပာ်ကဲဝဲလၢအမါကိးဂၤဒဲးလီၤ. ခံမံၤတမံၤန့ၣ်နီၤ မ့ၢ်ကၠီၤလိၣ်ကၠီၤပၤတဂၤလၢ ပှၤတၢ်ကမၣ်ဒိၣ်ဧါ ပှၤတၢ်ကမၣ်ဆံးဧါနီၤ ကွၢ်ဝဲညီမ့ၢ်တမုာ်န့ၣ်နီၤ မၤသံဝဲ ပှၤတဲဘိးမးတဘူၣ်ဘၣ်နီၤ ပှၤတဲကသွံတၢ်န့ၣ်နီၤ မ့ၢ်ဘၢဘၢ မ့ၢ်တဘၢဘၣ်န့ၣ်နီၤ မ့ၢ်နၢ်ဟူလၢပှၤနၢ်ကူန့ၣ် မၤသံဝဲညီလီၤတဝဲ. တၢ်တနံၤန့ၣ်နီၤ ဖးယုၢ်လါန့ၣ်နၤ မံလၢမုၢ်နၤခီန့ၣ်နီၤ ပှၤမံမီၢ်ဝဲတဝဲ မံမီၢ်ဝဲလၢဖုအ့သ့းလီၢ်လံၤလၢပျၢၤတပၤန့ၣ်နီၤ ဖဲတၢ်ဟ့ၣ်အီၤတၢ်သ့တၢ်ဘၣ်န့ၣ်နီၤ ခဲန့ၣ်နၤ ဟဲအိၣ်တကိးဒၣ်ဖးယုၢ်လါတဝဲ ပှၤဖးယုၢ်လါန့ၣ် နီၢ်ထီၣ်သးလီၤန့ၣ် ကွၢ်လီၤဝဲလၢဖုအ့သ့းဟဲထီၣ်အိၣ်တကိးမုၢ်နၤ ဒီးဖျီၣ်ဖုအ့ၣ် နလီၤမၢ်စၢၤနၤ တထံၣ်နၤဝဲဒုးပှၤတၢ်ဆၢကတီၢ်ဒုးလဲၤသးဖးယံၤဖိလံဖုတဝဲ သနာ်က့ဒီးဖုဟဲတၢ်တဘျီညါဒုးတမ့ၢ်ဒ်တၢ်အဂၤဘၣ်နၤဖုလံ. သနာ်က့ဘၣ်ဃးလၢဖုဟ့ၣ်လီၤနၤတၢ်သ့တၢ်ဘၣ်တၢ်အူတၢ်ပီၣ်နီၤ ဘၣ်ဃးလၢပကတဲမးနီၤ တၢ်ကူၣ်ဘၣ်ကူၣ်သ့သ့ၣ်တဖၣ်လၢပှဲၤလံနီၤ တၢ်ကိၢ်လိာ်ကိၢ်လီဘၣ်ဖုရၤမးနီၤ ဖုအိၣ်တသ့အိၣ်တသ့ဘၣ်မးနီၤ ဘၣ်မနုၤဃိလဲၣ်နီၤ ခဲအံၤန့ၣ်တၢ်လဲၤတၢ်က့ၤကဘၣ်အိၣ်တမံၤ နပှၤဒူဖိတဝီဖိန့ၣ်နီၤ အိၣ်လီၢ်ခံနာ်က့သ့ၣ်ဘၣ်ကိၢ်ဘၣ်ဂီၤတဂ့ၤ ကပူၤဖျဲးဝဲဒီး ပကတဲမးနီၤ တၢ်အၢတၢ်သီ တၢ်ပျံၤတၢ်ဖုးလီၤတဘျီအံၤ တၢ်လဲၤတၢ်က့ၤဒုးမ့ၢ်မတၤဒုးလဲၤမတၤဒုးက့ၤလဲၣ်ဖုတသ့ၣ်ညါဒီးယ့ၢ်ဘၣ်နၤ ခဲမုၢ်ဆ့ၣ်န့ၣ်နီၤ နထုးထီၣ်ဝဲဒၣ်ထံခွးတဘျီနကွၢ်လီၤဝဲထံပူၤန့ၣ် နကထံၣ်လီၤနီၤ ဖုအ့သ့းတပၤန့ၣ်နၤ တဲထီၣ်ကဲ မ့မ့ၢ်ဒ်နဟဲတဲကျၢၤနၤယဲလီၤဖုလံ ဖုကက့ၤလီၤတဝဲ ဖုအ့သ့းသးပှၢ်တပၤန့ၣ်နီၤ စံၣ်လီၤဝဲကၠီဖုကၠီဖုလီၤန့ၣ်နီၤ ထိၣ်လီၤခိၣ်လၢပှၢ်ပူၤလီၤမၢ်လီၤတဝဲတၢ်မံမီၢ်ပူၤန့ၣ် ဖးယုၢ်လါန့ၣ် နီၢ်သးလီၤနၤ ပှၤမုၢ်ဝါညီနၤဧၢ ဖျီၣ်မိၢ်ဖီမံၤလံမုၢ် ဖီမံၤလံဖိခွါအံၤ အီၣ်က့ၤမ့ၤအီၣ်က့ၤထံအီၣ်မိၢ်တဲ တနံၤညါဒီး မိၢ်ဆိကမိၣ်သးလၢနလီၤဘှံးနီၤ ဖိမိၢ်ကိးဂဲၤထၢၣ်နၤဒီးယ့ၢ်မးနၤ ဆိကမိၣ်သးဒီးကဖီမံၤနၤမိၢ် သနာ်က့ဒီးမံတၢ်ဂၤဒီးမံမီၢ်မး တၢ်ဂၤပှၤလီၤတူၢ်လီၤဆီလီၤက့ၤနၤ ကဲကဲကဲ အီၣ်မ့ၤအီၣ်မ့ၤအီၣ်နၤ နအီၣ်ဆိနီၤ မိၢ်သနာ်က့ဒီးယတၢ်ဖံးတၢ်မၤအိၣ်တစဲးဖိတဝဲ ဖးယုၢ်လါန့ၣ်နၤ မၤန့ၢ်ဝဲထံနီၣ်ဘျၢၣ်တဘျၢၣ်နီၤ ဘိလီၤဝဲထံန့ၣ် ကွၢ်လီၤဝဲလံတဝဲ ကွၢ်လီၤဝဲဒၣ်န့ၣ်နၤ ပှၤဖၠါဖိန့ၣ်နၤ ပှၤ ဝဲဂံၢ်ဂုာ်မၤခိၣ်ယံာ်လီၤနီၤ ဒ်သိးဖုအ့သ့းတဲပၠးအီၤ ကွၢ်လီၤဝဲလၢထံခွးလၢန့ၣ်အပူၤန့ၣ် ဖျါလီၤနီၤ ကၠီၤပၤဖိသးပှၢ်တပၤန့ၣ် အၢဝဲဒၣ်နူၢ်ထီၣ်ပြးသးန့ၣ် အၢအၢမၤသံတၢ်စုၣ်မဲာ်ကဲၤမဲာ်လီၤနီၤ အိၣ်လၢမုၢ်ထီၣ်ကလံၤထံးတခီန့ၣ်တဝဲ ဖးယုၢ်လါန့ၣ် တၢ်တနံၤန့ၣ်နီၤ စ့ပၠးဝဲအမိၢ်ဘၣ်ဃးလၢ ကဘၣ်လဲၤသိၣ်ကဘၣ်လဲၤသီဝဲကၠီၤပၤဖိတပၤန့ၣ်မ့ၢ်နီၤ ခဲန့ၣ်ဘျီန့ၣ်အမိၢ်န့ၣ်နီၤ တဝံဒိၣ်ခံဃၢဘၣ်နီၤ ကွၢ်ဝဲအဖိခွါန့ၣ် နာ်အီၣ်ဝဲလီၤတဝဲ သနာ်က့ဒီးလဲၤတၢ်ဒီးအိၣ်ဒီးတၢ်ပၢၤသူၣ်ပၢၤသး ဖိခွါအိၣ်ဒီးတၢ်ထံသူၣ်ထံသး လူၢ်သိၣ်လူၢ်သီသးဝဲမိၢ် ဘၣ်မနုၤဃိလဲၣ်နီၤ သၢသးနီၢ်ဆံးဂၤတုၤလၢခဲအံၤန့ၣ် လုၢ်ဒိၣ်သးနီၤ သနာ်က့ဒီး သးကနၣ်ဝဲနကလုၢ်လီၤနီၤ သနာ်က့သးလဲၤတၢ်လီညါအံၤ ဘၣ်ကိၢ်ဘၣ်ဂီၤတဂ့ၤ ဒ်သိးသးကဲဝဲဒၣ်ဖုအ့သ့းအပျဲၢ်တပၤနီၤ လၢဟ့ၣ်ယၤတၢ်သ့တၢ်ဘၣ်သ့ၣ်တဖၣ်အံၤ လၢယကဘၣ်မၤစၢၤပှၤဒူဖိတဝီဖိနီၤ ယကဘၣ်မၤစၢၤဝဲပှၤကညီလၢလီၤဘၣ်ကီဘၣ်ခဲသ့ၣ်တဖၣ်လီၤ မိၢ်တဝဲ အမိၢ်န့ၣ်နၤ ပကတဲမးနီၤ သူၣ်ခုသးခုစၢၤဖိခွါတဂၤယ့ၣ်နီၤ ဖိခွါတအိၣ်တဂၤဒီးက့ၢ်လီၤနီၤ သူၣ်ဂ့ၤသးဝါနီၤ မ့ၢ်ပှၤကညီတဂၤလၢလၢပှဲၤဒီးတၢ်သ့တၢ်ဘၣ်လီၤန့ၣ်နၤ ပှၤအမိၢ်န့ၣ် အိၣ်ဒီးလီၢ်ခံဒီးသူၣ်တုၤလီၤသးတုၤနီၤလီၤက့ၤတဝဲ ခဲန့ၣ်ဖးယုၢ်လါန့ၣ်နီၤ ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ တၢ်နံၤန့ၣ် အီၣ်မ့ၤအီထံမတၤဝံၤနီၤ ဝံၤထီၣ်ဝဲတၢ်ဘိၣ်တၢ်စၢၤလီၤန့ၣ်တဝဲ ပှၤဒူဖိတဝီသ့ၣ်တဖၣ်န့ၣ်နီၤ ဟဲအိၣ်တကိးတဲပၠးဝဲဘၣ်ဃးလၢတၢ်လဲၤအိၣ်မး တၢ်လဲၤအိၣ်လီၤဖျိးလီၤ ဖးယုၢ်လါန့ၣ်ဒီး ပှၤဒူဖိတဝီဝဲတြီဒီးယ့ၢ်လီၤဘၣ်တဝဲ စးထီၣ်လဲၤဝဲအတၢ်လဲၤလီၤနီၤ ဖဲမုၢ်ထီၣ်ကလံၤထံးတခီန့ၣ်တဝဲ ထီၣ်လီၤ တဲဝဲထီၣ် ထီၣ် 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 ထီၣ်နၤ ပှၤလဲၤမံတ့ၢ်လၢကျဲတနၤနီၤ လဲၤမံတ့ၢ်လၢကျဲတနၤန့ၣ်နီၤ ပှၤကန့ၣ်ကဝီၤလီၤဝဲစ့ၢ်ကီးမုၢ်နီၢ်လီၤယ့ၣ်တဝဲ ဘၣ်ဃးလၢတၢ်ဖိတၢ်လံၤလၢအဒိၣ်အထီနီၤ တၢ်ဃးလၢတၢ်ဖိတၢ်လံၤလၢမၤသံပှၤသးသမူသ့ၣ်တဖၣ်န့ၣ်နီၤ သုတမၤဘူးသးတဂ့ၤနီၤ သနာ်က့န့ၣ် တဲဝဲမံဝဲမုာ်မုာ်လီၤ တၢ်နၤန့ၣ်နီၤ ပှဲၤနၣ်ရံၣ်ပှဲၤနၣ်ဖီလဲၣ် တဲတဘၣ်ဘၣ်နၤ ပှၤဘၣ်လၢပလူဒီးတကးတဒုနီၤ ပလူဒီးတကးဒုန့ၣ်ဘၣ်နီၤ ဟးဃုအီၣ်ဆၣ်လ့ၣ်လိၤလ့ၣ်ထီၣ်နၤဧၢ ကွၢ်လီၤကၠိတၢ်နီၤ ဟးဃုအီၣ်ဝဲတၢ်ဖိတၢ်လံၤတဝဲ ပှၤဟးယူၤ ဟးယူၤ ဟးယူၤ ဟးယူၤနၤ ယူၤဝ့ၢ်ယူၤဝီၤဝဲတဖျၢၣ်ဖိနၤ ပှၤကွၢ်ကၠိလီၤဝဲန့ၣ်ထံၣ်လၢ ဖးယုၢ်လါတဝဲ ဖးယုၢ်လါမံတခၢၣ်ဝဲဒီးထံပူဒီးထၢၣ်လၢာ်န့ၣ်နီၤ ဒူကူဝဲဒီးထဲကူတဘ့ၣ်နီၤ မံကသါကြီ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 တဝဲ ပှၤဖျၢၣ်ဖိနၤ ကွၢ်လီၤဝဲနံၤဒီးဝဲ လၢသံၣ်ပူၤပှၢ်ပူၤနီၤ ပှၤဝဲဒုးတၢ်ဘူၣ်တၢ်ကၢ်ဂ့ၤဒီးယံၤနၤ ထံၣ်လၢပှၤဒုးလၢခိၣ်ဖိတဂၤနီၤ နၢမူနၢဆှီဝံၣ်ဝံၣ်ဘဲဘဲလီၤ. အဝဲဒုးမၤတဘၣ်ဘၣ်ကဘၣ်အီၣ်လီၤနီၤ ဟးဃုဝဲတၢ်ဖိတၢ်လံၤဖဲအံၤ ပှၤတထံၣ်လီၤတၢ်ဖိတၢ်လံၤလၢၤဘၣ်နၤ သနာ်က့တိၢ်နီၣ်လၢဆၣ်အီၣ်ဝံၣ်ဆၣ်အီၣ်ဘဲတခါဒုးကဘၣ်အီၣ်ဝဲသု ပှၤဖျၢၣ်ဖိနီၤ အဝဲမၤထီၣ်ဝဲတၢ်သ့တၢ်ဘၣ်လီၤန့ၣ်နီၤ အဝဲယူၤလီၤကၠီၣ်လီၤဝဲဃဲတဝဲ အဝဲကၠီလီၤဝဲဃဲးလီၤနၤ, တဖျါဖိနၤ မ့ၢ်လီၤစဲၤခီလီၤစဲၤလံ တဲဝဲ. ဖးယုၢ်လါန့ၣ်နီၤ နီၢ်သးတဘျီဃီလီၤ. ဒီးတကးတၢ်အၢတၢ်သီတဒုကအီၣ်ယၤမုာ်နီၤ. ပှၤဖးယုၢ်လါန့ၣ်နၤ ဒ်သိးပကတဲမးနီၤ ဖုအ့သ့းမၢလီၤညီနုၢ်အသိးန့ၣ် တဲဝဲ. ဖးယုၢ်လါန့ၣ် အိးထီၣ်ဝဲထံပူခိၣ်ဃဲနီၤ, အိးထီၣ်ဝဲထံပူခိၣ်လီၤန့ၣ်နၤ တဖျါဖိရိးတၢ်အူတၢ်ပီလံ တဲဝဲ. တၢ်အူတၢ်ပီသ့ၣ်တဖၣ်န့ၣ် လၢဖုအ့သ့းဟီၣ်သ့ၣ်တဖၣ်န့ၣ်နီၤ အိၣ်ဒီးစိကမီၤဆူၣ်ဆူၣ်ကိၤကိၤလီၤ တဲဝဲ. ရိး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 တဖျါဖိလီၤနၤဧၢ, ပှၤပလူဒီတကးဒုန့ၣ် ဟဲတတုၤဘၣ် တဲဝဲ. ဟဲတတုၤဘၣ်န့ၣ်နီၤ ပလူဒီတကးဒုန့ၣ် ဆံးလီၤလံနၤဧၢ တဲဝဲ. ဆံးလီၤ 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 ဆံးလီၤန့ၣ် ထဲသိးစုဆၣ်လီၤနီၤ ဝ့ၢ် ကွၢ်ထီၣ်က့ၤဝဲဖးယုၢ်လါန့ၣ် နၤဒိၣ်ဒီးဒိၣ်ထီဒီးထီနီၤ, ယူၤတသ့လၢၤ တဲဝဲနီၤ. ဖးယုၢ်လါန့ၣ်နၤ ဒိၣ်ဝဲထီၣ်ဝဲမ့ၣ်အူဖးဆးန့ၣ် တဲဝဲ. လ့ကွၢ်ဝဲန့ၣ်နီၤ အဝဲစံၣ်ဒ့ တဲဝဲ. လၢဝဲစံၣ်လီၤ ဖးယုၢ်လါပှီၤလီၤ စုညါသးန့ၣ် ဆီကလးနၤ, ကၠီထီၣ်ဃဲနီၤ. ကဲ နကအီၣ်ယၤတမ့ၢ်ယၤ မ့ၢ်ကီးနၤ, အ့ ဝံသးစူၤလီၤ, တအီၣ်နၤဘၣ်ဒၣ်ဧၢ, သနာ်က့နၤ ပှၤဆိကမိၣ်သးလၢနတၢ်သ့တၢ်ဘၣ်တအိၣ်ဘၣ်. ဆိကမိၣ်သးလၢနမ့ၢ်ပှၤဟီၣ်ခိၣ်ပှၤဒုးလၢခိၣ်ဖိယိယိဖိတဂၤလီၤနီၤ. အဝဲဆိကမိၣ်သးကအီၣ်နၤဝံၣ်ဝံၣ်ဘဲဘဲနၤဧၢ, ဟးဃုအီၣ်ဆၣ်ဒီးတိၢ်နီၣ်လၢနၤနဘူၣ်သးအီၣ်နၤလီၤက့ၤ. အဝဲမၤတဘၣ်ဘၣ်နီၤ, ဝံသးစူၤမၤသံယၤတဂ့ၤ, အဝဲဒုးသးအီၣ်နၤတန့ၢ်ဘၣ်မ့ၢ်နီၤ, သးတၢ်သ့တၢ်ဘၣ်တၢ်စိတၢ်ကမီၤသ့ၣ်တဖၣ်အံၤ လူၤနၤချုးဘၣ်. ပျၢ်က့ၤသးဒီးကွၢ်လၢသးကလဲၤ သးဃုအီၣ်က့ၤဆၣ်လၢတၢ်လီၢ်အဂၤလီၤ. တသ့ဘၣ်, တသ့ဘၣ်နီၤ, နမ့ၢ်ပလူဒီတကးလၢအအၢသီသီတဒုလီၤ. နမ့ၢ်အဃုအီၣ်ဆၣ်နီၤ လၢသံၣ်ဘိပှၢ်ပူၤ, နဟးတၢ်အနံၤအသီအလါအါထီၣ် နမ့ၢ်လဲၤတုၤဝဲလၢသးဒူသးတဝီဒီး နအီၣ်ကသူအီၣ်ကလီၤပှၤဒူဖိတဝီဝဲသု အဝဲအံၤ ညီဝဲလဲၣ်, တညီဘၣ် တညီဘၣ်နီၤ. ဖးယုၢ်လါန့ၣ် တဲဝဲကဲ အဝဲအံၤန့ၣ် သးတမၤသံနၤဘၣ်. နကအိၣ်လၢပလီပူၤဧါနီၤ, နကသံဧါ, ဖးယုၢ်လါန့ၣ် ကးထီၣ်နၤ. ဒီးနတဲလၢနတမၤသံယၤဘၣ်ဒီး ယကအိၣ်လၢပလီပူၤဧါ, လၢနကမၤသံယၤတယၤတဘၣ်လဲၣ်နၤ. ယမ့ၢ်တမၤသံဘၣ်န့ၣ်, ယမ့ၢ်တမၤသံနၤဘၣ်န့ၣ် နဘၣ်အိၣ်လၢပလီပူၤ. ယမ့ၢ်မၤသံနၤန့ၣ် နတအိၣ်လၢပလီပူၤလၢၤဘၣ်ဒ်န့ၣ်, နအၢၣ်လီၤယၤခံထံၣ်, အၢၣ်လီၤယၤတထံၣ်ကဲလီၤ. အပှၤပလူဒီတကးဒုန့ၣ် ကနၣ်တၢ်ကၠီၣ်ထံသးခိၣ်သးနါသးဒီးယလီၤဒီး, ဒီးနီၢ်ဆံးဘၣ်နီၤ ဖးယုၢ်လါဖီၣ်ဒ်အိၣ်ပြဲငဲၤလီၤတဲဝဲ. ခဲန့ၣ်ဘျီန့ၣ်နၤ ပှၤကနၣ်ဝဲတလိၤညါဘၣ်နၤဧၢ, မ့ၢ်သံဒုးကဲထီၣ်ဝဲလဲၣ်, အိၣ်မူနုမုာ်ဒၣ်ဝဲနၤ. အဝဲအံၤနီၤ, တဲမ့ၢ်နတဲဘၣ်လဲၣ်, တၢ်ဆၢကတီၢ်လဲၤသးဖးယံာ်လံ, ယကဘၣ်မံယကဘၣ်ဂဲၤဒံး. ပှၤဖျဲလီၤဝဲတဲထီၣ်ယံၤနၤ, သးကအိၣ်မူ, သးကအိၣ်လၢပလီဖျၢၣ်န့ၣ်ပူၤတဲဝဲ. နမ့ၢ်အိၣ်ဖဲပလီဖျၢၣ်ပူၤနာ်က့သ့ၣ်န့ၣ်နီၤ, ဘၣ်ဃးလၢနသူၣ်အၢသးအၢ, ဘၣ်ဃးလၢနအီၣ်သူအီၣ်ကလီၤတၢ်န့ၣ်နီၤ, တဘၣ်အိၣ်လၢၤဘၣ်နီၤ, အဝဲသးကပာ်နၤဖဲပလီပူၤအံၤ. ဖဲပလီဖျၢၣ်ပူၤအံၤ အိၣ်ဝဲဒၣ်ဒီးဘီသိၣ်မ့ၣ်အူလၢအစိကမီၤဆူၣ်တဒုနီၤ, သနာ်က့အိၣ်ဒ်သိးအ့ၣ်လိာ်စိးက့လိာ်သုသးတဂ့ၤ. ဖးယုၢ်လါတဲထီၣ်ဝဲဒ်နီၤ, ပှၤမ့ၢ်မ့ၢ်မ့ၢ်နၤ သးကအိၣ်တဲဝဲ. နမ့ၢ်အိၣ်န့ၣ်အိၣ်ကီးနီၤ. ဖးယုၢ်လါန့ၣ် ဖီၣ်တံၢ်ဃာ်နီၤဃဲနၤ, ပဒိးပဒ့ၣ်လီၤဝဲတၢ်အူတၢ်ပီဖဲပလီဖျၢၣ်န့ၣ်ပူၤန့ၣ်ဝဲ. တၢ်တဲကျၢၤဘၣ်ဝဲလၢ တဲကျၢၤဘၣ်က့ၤဝဲဘီသိၣ်တၢ်အူဒ်န့ၣ်လၢပကတဲမးနီၤ. အဝဲဒၣ်တၢ်အူတၢ်ပီဒ်န့ၣ်နီၤ ကပာ်လီၤအါထီၣ်နီၤတကိးပလူဒီးတကးတဂၤမးနီၤ. သနာ်က့အိၣ်ဖဲပလီဖျၢၣ်ပူၤ အိၣ်ဒ်သိးအ့ၣ်လိာ်စိးက့လိာ်သုသးတဂ့ၤဒ်န့ၣ်ဧါသု. ပှၤဖးယုၢ်လါရိးရိးဖၠါဖျိနၤ ပှၤဘီသိၣ်မ့ၣ်အူဒ်န့ၣ် ကနၣ်အီၤယလီၤနီၤ. ကဲ အဝဲသးကပာ်လီၤနၤလီၤနီၤ, သးတမၤသံနၤဘၣ်. ဖးယုၢ်လါန့ၣ်နီၤ ပာ်လီၤက့ၤဝဲဒၣ် ဘလူဒီတကးဒ်န့ၣ်လၢပလီပူၤန့ၣ်လီၤနီၤ. ပှၤဘီသိၣ်တကိးအါထီၣ်တဂၤလံ တဲဝဲဒၣ်ဘလူဒီတကးနၤ. ဖးယုၢ်လါန့ၣ် ကနၣ်ကွၢ်ကူၣ်ကွၢ်ဃၢၤဝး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 နီၤ. တၢ်လီၤတူၢ်လီၤဆီတအိၣ်နီတမံၤလၢၤဘၣ်, တီၢ်လီၤဒီးမံဝဲန့ၣ်လီၤနီၤ. တုၤလၢမုၢ်ဆ့ၣ်ဝါလီၤန့ၣ်နီၤ ဝံထီၣ်ဝဲထၢၣ်ဖိမီၤဖိနီၤ, ခဲန့ၣ်ဃုန့ၢ်ဝဲထံကျိနီၤ ပျၢ်မဲာ်ပျၢ်နါတဲဝဲ. ခဲန့ၣ်ဘျီန့ၣ်နၤ စဲးလဲၤဝဲအတၢ်လဲၤဒီးလီၤနီၤ, စီၤပၤဝ့ၢ်ဖျၢၣ်ဒီးတုၤထီၣ်ဒံးဘၣ်နၤ, ကဘၣ်လဲၤတၢ်ကဘၣ်ထီၣ်ဘျုးသီဒံးတဲဝဲ. ဖျီ ဖးယုၢ်လါန့ၣ် ဖျီ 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 ဖျီနၤ ပှၤတနံၤဘၣ်တနံၤ တသီဘၣ်တသီနီၤ. ပှၤဘၣ်လီၤဒုးခဲမုၢ်ဆ့ၣ်တနံၤန့ၣ်နီၤ, ဂီၤခီန့ၣ်နီၤ ခီလီၤဝဲတချုးမုၢ်ထူၣ်ဒံးဘၣ်န့ၣ်တဲဝဲ, ဘၣ်ဒီးကတုၤဝဲဒၣ်ဖဲစီၤပၤတၢ်လီၢ်တၢ်ကျဲနုာ်ထီၣ်ပြးသးဒီးယ့ၢ်လီၤ. သနာ်က့န့ၣ်နီၤ နၢ်ဟူဝဲဒၣ်လၢအယံၤနီၤ ကသ့ၣ်ဟးက့ၤစံၣ်လၢသံၣ်ဘိပှၢ်ပူၤတဲဝဲ. ဒ်သိးပှၤနီဖုကသ့ၣ်နီၤ ဒ်သိးကသ့ၣ်န့ၣ် ဒ်သိးစံၣ်ပြၢန့ၣ်တဲဝဲ. ပှၢ်ဒီးကသ့ၣ်ကိးဝဲ စံၣ်ပၠးနီၤ ဒ်သိးသံၣ်ဘိပှၢ်ပူၤနီၤ လၢကျါလံကျါဒ်န့ၣ် ပှၤကသ့ၣ်ဒုးဘၣ်ဒီးစံၣ်တဖျၢၣ်အံၤသိးတၢ်ပျီပူၤဘၣ်တဲဝဲ. ပှၢ်ဖးယုၢ်လါန့ၣ် အိၣ်ခူသူၣ်ဝဲလၢသ့ၣ်ချၢဃဲနီၤ. အိၣ်ခူသူၣ်ဝဲလၢသ့ၣ်ချၢဘျီန့ၣ်နီၤ ပှၤတဖျါဖိလီၤနီၤ ထံၣ်ဝဲဒၣ်ဖုသးပှၢ်ဒီးအလံၤမုၣ်တဲဝဲ. ဖုသးပှၢ်ဒီးအလံၤမုၣ်န့ၣ်နီၤ ဒၢးဝဲကသ့ၣ်န့ၣ်နီၤ ကၠီၤဝဲဒီးဘီတဂၤတဘ့ၣ်န့ၣ် စံၣ်လီၤတဲဝဲ. သနာ်က့လၢလီၢ်ခံန့ၣ်နၤ ပှၢ်ကၠီၤလိၣ်ကၠီၤပၤပျဲၢ်ဘီၣ်နၤ တဂၤဂၤနီၤ နီၢ်ဖးဒိၣ်ဖးထီနၤ အိၣ်မးတဂၤဃးပြူနၤတဲဝဲ. အိၣ်မးဂၤတဆံဘျဲၣ်ဘျဲၣ်ဒီးက့ၤမးနီၤ သနာ်က့န့ၣ်နီၤ လူၤဝဲတၢ်ပိာ်မုၣ်ဖိတဂၤန့ၣ် တဲဝဲတၢ်ဒိၣ်တၢ်ဂ့ၤမး လူၤလီၤ တဲဝဲနၤ ပှၤလၢလီၢ်ခံန့ၣ် ဘၣ်ဒီးသုးခိၣ်ဟးဒီးတဲတဘၣ်အီၤနၤ လူၤလူၤလူၤမဲာ်ချံနီၤ အဝဲဒီးကဲထီၣ်စီၤပၤမါလံဒီး အိၣ်ဒီးစီၤလိၣ်စီၤပၤတမုာ်နီၤ အိၣ်ဘၣ်ဘီၣ်ဘီၣ်ညီညီနၤဧၢ စီၤပၤကဟုကယာ်အီၤ အဲၣ်အီၤကွံအီၤဒီး အဲၣ်စီၤလိၣ်စီၤပၤတကဲ စီၤပၤမ့ၢ်လူၤမၤသံက့ၤလူၤမဲာ်ချံနီၤ အဝဲဒုးတပျၢ်ပူၤနီတစဲးတဂ့ၤနၤ ဖုသးပှၢ်တဂၤန့ၣ်ဒီးအလံၤမုၣ်န့ၣ် နီၣ်ဝဲဒီးကသ့ၣ်န့ၣ် နၤစံၣ်လီၤနီၤ ပှၤဖၠါဖိနၤ ပှၤဘၣ်ဒီးဒုး တၢ်ဘၣ်ဒီးဝၤဂၤအါနီၤ ပှၤလူၤတရီးကဒံ လူၤတရီးကဒါဒီးချုးလီၤတဝဲ ပှၤချုးဝဲဖုသးပှၢ်ဒီးအလံၤမုၣ်လီၤန့ၣ်နီၤ ပှၤချုးဒီးကသ့ၣ်မတၤဘျီနီၤ ပှၤကၢတအံၤထီၣ်နၤ ပှၤဖးယံာ်လၢကနၣ်လၢယၤကီယၤကီ အဝဲကဘၣ်မၤစၢၤလီၤလီၤ မ့ၢ်တမၤစၢၤဘၣ်န့ၣ်နီၤ အဝဲဒုးဖုသးပှၢ်ဒီး တၢ်ပိာ်မုၣ်ယဲဒုးပှၤကမၤသံလီၤနၤ ခဲန့ၣ်ဖးယံာ်လၢန့ၣ် ကိးပသူလီၤလၢကလုၢ်ဖးဒိၣ်နီၤ ဟ့ၣ် စီၤပၤပျဲၢ်ဘီၣ်မ့ၢ်ဧါ မၤပျံၤမၤဖုးမၤဆူးမၤဆါဝဲ ဖုသးပှၢ်ဒီးအလံၤမုၣ်နီတဂၤတဂ့ၤနီၤ ပှၤတဖၠါဖိစီၤပၤပျဲၢ်ဘီၣ်သုးမုၢ်သံၣ်ဘိသ့ၣ်တဖၣ်န့ၣ် နၢ်ဟူထီၣ်ဝဲန့ၣ် ကွၢ်ဃီၤကၠိတၢ်လၢဖးယံာ်လၢအအိၣ်န့ၣ်နၤ နမ့ၢ်မတဂၤလဲၣ် လၢသံၣ်ဘိပှၢ်ပူၤနီၤ မၤထီၣ်သးဒ်သိးသရၣ်လိၤလိၤဘၣ်လိၤလိၤနီၤ မၤထီၣ်သးဒ်သိး နအိၣ်ဒီးတၢ်စိတၢ်ကမီၤတၢ်သံတၢ်ဘၣ်ညါမ့ၢ်ဝဲလဲၣ် ပဝဲပကဲစီၤလိၣ်စီၤပၤနီၤ စီၤလိၣ်စီၤပၤမၢလီၤပှၤ ပကဘၣ်လူၤဖီၣ်ဝဲဒၣ်ဖုသးပှၢ်ဒီးလံၤမုၣ်ခံဂၤအံၤ ဖီၣ်မ့ၢ်န့ၢ်လီၤန့ၣ်နီၤ စီၤပၤမၢက့ၤကိးဒၣ်လၢနုၢ်ထူပြးသးန့ၣ် စီၤပၤမၢမၤသံဒီၣ်တဲာ်က့ၤအကိာ်ဘိဖဲအမဲာ်ညါလီၤနီၤ ဝံၣ်ဖးယံာ်လၢကနၣ်ထံတၢ်နၤဧၢ ကဲထီၣ်ဝဲလဲၣ် တၢ်တကွဲး သံဝဲလဲၣ် တသံဘၣ်တသံဘၣ်နီၤ အဝဲသးအဲၣ်ဒိးသံကွၢ်သုနီၤ နသုစီၤလိၣ်စီၤပၤတဂၤန့ၣ် သနာ်က့န့ၣ် နသုအိၣ်ဝဲနုၢ်ထီပြးသးန့ၣ် တမ့ၢ်လၢအဒိၣ်ထဲန့ၣ်တဘၣ် သနာ်က့န့ၣ် နစီၤပၤတဂၤသးပှၢ်လံတမ့ၢ်ယၤနၤ ပစီၤပၤန့ၣ်သးပှၢ်လံ သနာ်က့န့ၣ်နၤ ဘၣ်ဆၢနၤမနုၤလဲၣ် တဲပၠးဒံး ကဲပျဲၢ်သ့ၣ်ဘီၣ်သ့ၣ် နလဲၤဖီၣ်စၢၤထီၣ်ဃုာ်ဒီးပှၤတဂၤဒ်နၤ တဲအါတဲပိၢ်တၢ်ရးမး မၤကရီမၤကရီ လၢန့ၣ်စီၤလိၣ်စီၤပၤအိၣ်ခိးပှၤလံအါဒီးတဲတဘၣ်ဘၣ်နၤ ပှၤဖးယံာ်လါန့ၣ်နၤ ကနၣ်ဝဲတလိၤညါဝဲနၤဧၢ ဘၣ်ဒီးပှၤစီၤလိၣ်စီၤပၤပျဲၢ်သ့ၣ်တဖၣ်န့ၣ်နၤ ဟဲဝဲလၢဖးယံာ်လါအိၣ်န့ၣ်တဝဲ ဟဲလၢဖးယံာ်လါအိၣ်န့ၣ်နၤ ဖးယံာ်လါန့ၣ် ထုးထီၣ်ဝဲထံပူၤလီၤန့ၣ်ဒၣ် အူသူၣ်လီၤဝဲပဒိးပဒ့ၣ်အီၣ်တၢ်ရူတၢ်အူတၢ်ပီလံတဝဲ တဖျဲၣ်ဖိလီၤနၤဧၢ ပလူဒီးတကးဒုန့ၣ် ဒိၣ်ထီၣ်လံနၤဧၢတဝဲ ဒိၣ်ထီၣ်ဒိၣ်ထီၣ်ဒိၣ်ထီၣ်နၤဧၢ နၤဒီးဘီသိၣ်တဒုညီအိၣ်လီၤဖဲန့ၣ် နၤကပီၤမၤမျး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 နၤ ကဝီၤတံၢ်ဃာ်ဝဲဒၣ်နီၤ စီၤပၤအပျဲၢ်အဘီၣ်သ့ၣ်တဖၣ်န့ၣ် တဲဝဲဒၣ် ပလူဒီးဒိၣ်ဘီသိၣ်ဒီးဒိၣ်နီၤ စီၤပၤပျဲၢ်ဘီၣ်သ့ၣ်တဖၣ်န့ၣ် ပျံၤတၢ်ဖုးတၢ်နီၤ ဟဲဃီၤဝဲဒၣ်လၢဖးယံာ်လါအိၣ်တဘူၣ်လၢၤဘၣ်တဝဲ ဖးယံာ်လါန့ၣ်ကွၢ်လီၤကဲ ကဲကဲကဲ အဝဲအံၤန့ၣ်နီၤ နသုကက့ၤလၢစီၤလိၣ်စီၤပၤနုၢ်ထီပြးသး နသုကသံဧါ သနာ်က့န့ၣ် အဲၣ်ဒိးကးသုခံခါလီၤမ့ၢ်နီၤ စံးဆၢယၤတခါ နသုမ့ၢ်က့ၤန့ၣ်နီၤ ပျၢ်က့ၤဝဲဒၣ် ဖုသးပှၢ်ဒီးအလံၤမုၣ်တဂၤအံၤ နသုမ့ၢ်တက့ၤဘၣ်န့ၣ် ကမၤသံသုဘျီဃီလီၤနီၤ ပှၤဒီးပလူဒီးတကးဒီးအီၣ်သူအီၣ်ကလီၤဒၣ်ဧဲ တၢ်ဘီသိၣ်နာ်က့သ့ၣ်ဒီး တၢ်အၢတၢ်သီတမံၤနီၤယ့ၢ်လီၤနီၤ ပှၤမၤဘၣ်ဝဲလဲၣ်ဘၣ်ပျၢ်လီၤနီၤ သုးခိၣ်ဂၤန့ၣ် ပျံၤတၢ်ဖုးတၢ်ကနီၤနီၤကယုၢ်ယုၢ်နီၤ ကွၢ်ဃီၤဝဲဖးယံာ်လါန့ၣ်နၤ မ့ၢ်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 ဖိဒိၣ် ကပျၢ်က့ၤကပျၢ်က့ၤတဝဲ ပှၤပျၢ်က့ၤဝဲဖုသးပှၢ်ဒီးအလံၤမုၣ်ခံဂၤန့ၣ်လီၤနီၤ စီၤပၤပျဲၢ်ဘီၣ်သ့ၣ်တဖၣ်ဒၢးထီၣ်ကရီကသ့ၣ်န့ၣ် နၤနီၢ်ကံကသ့ၣ်န့ၣ် ကိၣ်တ့ၢ်နါတ့ၢ်နီၤ က့ၤထီၣ်လီၤဝဲဒၣ်ဖဲစီၤပၤနုၢ်ထီပြးသးပူၤန့ၣ် ကဒၢကဒၢကဒၢလီၤမၢ်တဝဲ ဝ့ၢ်တဖျၢၣ်ဖိလီၤဖးယံာ်လါန့ၣ်နီၤ ကိးက့ၤဝဲပလူဒီးတကးဒုန့ၣ်ဒီး ဘီသိၣ်န့ၣ်တဝဲ ဆူလီၤက့ၤဝဲဒၣ်ဖဲထံပူၤပူၤန့ၣ်လီၤနီၤ ပ့ၤဃာ်ထံပူၤခိၣ်ကျဲၣ်နီၤ ဝံၤထီၣ်က့ၤဝဲထၢၣ်လီၤန့ၣ် လဲၤဃီၤဝဲဒၣ်လၢ တၢ်ပိာ်မုၣ်ပကတဲမးနီၤ ဒီးဖုသးပှၢ်အိၣ်န့ၣ်တဝဲ လဲၤဃီၤဝဲဘူးထီၣ် ဘူးထီၣ်ဘူးထီၣ်ဘူးထီၣ်ဒီး ကဲကဲကဲ ဖုနီၤ အဝဲမ့ၢ်ဒၣ်လံၤမုၣ်ဧါနၤ တၢ်ဘျုးတၢ်ဖှိၣ်လီၤ ဖုလံၤ အဝဲဒုး မ့တမ့ၢ်လၢနၤဘၣ်ဒုး မ့ၢ်က့ၤတုၤလၢ စီၤလိၣ်စီၤပၤတၢ်လီၢ်တၢ်ကျဲ စီၤပၤနုၢ်ထီပြးသးဒုး စီၤပၤကမၤသံပှၤဒုးလီၤတံၢ်လံနၤဖုလံၤ တၢ်ဘျုးတၢ်ဖှိၣ်လီၤနီၤ တၢ်ပိာ်မုၣ်အတဲထီၣ်ဝဲက့ၤ တၢ်ဘျုးတၢ်ဖှိၣ်မး တၢ်ဘျုးတၢ်ဖှိၣ်ဒိၣ်မးလီၤ ကၠီဧၢ လၢနတိစၢၤမၤစၢၤပှၤတဘျီညါအံၤ အဝဲဒီးစံၣ်ဒီးစံၣ်တပူၤဘၣ်နီၤ မ့ၢ်ကလဲၤအိၣ်တၢ်လီၢ်တၢ်ကျဲဖဲလဲၣ်နီၤ ထံၣ်ယၤဒီးတဘၣ်ယိၣ်ဘၣ်နီၤ လူၤမၤသံပှၤဒီးစံၣ်တမှံစံၣ်ကၠီၤကျီၤဒ်ဒီး တၢ်ဘူၣ်တၢ်ကၢ်ဂ့ၤဒီးယ့ တိၢ်နီၣ်ဒီးနၤအံၤနီၤ ကဲကဲကဲ ဘၣ်နီတမံၤဘၣ်နီၤ ဘၣ်ကိၢ်ဘၣ်ဂီၤတဂ့ၤနီၤ ကဲ အဝဲအဲၣ်ဒိးသံကွၢ်သုနီၤ ဘၣ်ဃးလၢစီၤလိၣ်စီၤပၤလူၤသုတဘျီညါအံၤနီၤ တဲပျးသးတစဲးဖိနီၤ ခဲန့ၣ်ဘျီန့ၣ် တၢ်ပိာ်မုၣ်ဒီး ပကတဲမးဖုသးပှၢ်တဂၤန့ၣ်နီၤ တဲထီၣ်သးဘၣ်နၢ်ဘၣ်နၢ်လီၤန့ၣ်နီၤ ကဲကဲ မ့မ့ၢ်န့ၣ် ဆ့ၣ်နီၤဆ့ၣ်နီၤ ဆ့ၣ်နီၤသၢဂၤတကျဲၤဒဲးဘိးသးလီၤန့ၣ်နီၤ ခဲန့ၣ် တၢ်ပိာ်မုၣ်အတဲပျးဝဲကဲ တၢ်လၢစီၤလိၣ်စီၤပၤတဂၤန့ၣ်ဒ်အံၤနၤ ကၠီတဝဲ ဘၣ်မနုၤဃိလဲၣ်နီၤ အိၣ်ဖဲနုၢ်ထီပြးသးတၢ်တကွ့ၢ်တကွီၢ်န့ၣ်နီၤ မၤသံဝဲအပျဲၢ်အဘီၣ်န့ၣ် စုမဲာ်ကဲၤမဲာ်ရးမးနီၤ အပျဲၢ်န့ၣ်နီၤ တၢ်ကရူၢ်တၢ်ကမၣ်မ့ၢ်အိၣ် ပှၤဒူဖိတဝီဖိတၢ်ကပူၤတၢ်ကမၣ်ဖိန့ၣ် မၤသံဝဲဒီၣ်တိၤဝဲစုဒီၣ်တိၤဝဲကီးနီၤ ပာ်ဝဲဒ်သိးပှၤမၤသံတၢ်ဖိတၢ်လံၤလီၤ ပှၤကညီန့ၣ် တပာ်လုၢ်ပာ်ပှ့ၤဝဲဒၣ် ပကတဲမးနီၤ အပှၤဒူဖိတဝီဖိဘၣ် အပျဲၢ်အဘီၣ်သ့ၣ်တကးဒံးဘၣ် အပျဲၢ်အဘီၣ်န့ၣ်နီၤ မ့ၢ်ပျဲၢ်ဘီၣ်လၢကၠူၣ်မဲာ်ကဲၤမဲာ်မၤသံတၢ်ကၠူတူာ်လီၤခီၣ်တူာ်လီၤကီးနံၤနီၢ်ဂၤဒဲးလီၤတဝဲ. သနာ်က့အနီၢ်ကီၢ်န့ၣ်နီၤ သးန့ၣ်သးအိၣ်ဖဲ ကၠီၤလိၣ်ကၠီၤပၤအၢသံလိၣ်သံတၢ်လီၢ်တၢ်ကျဲတီၤလီၤယဲၢ်လီၤ. ကၠီၤပၤတဂၤန့ၣ် တကးဒံးဘၣ်နီၤ ဟးဃုဝဲအမါန့ၣ်နီၤ ပှၤညၣ်ဘီဘီၣ်ပူၤလီၤဒီး ပှၤဒိၣ်တၢ်မ့ၢ်ဂ့ၤန့ၣ် မ့ၢ်ပှၤကွၢ်အီၤဂ့ၤဧါ တဂ့ၤဧါနီၤ သနာ်က့ဒီးသးပှၢ်လံလိၤလၢပဖုလံ န့ၢ်ဝဲအမါန့ၣ် ညၣ်ဘီဘီၣ်ပူၤလီၤနီၤ ပှၤမ့ၢ်န့ၣ်အဲၣ်ဝဲန့ၣ် မၤသံဝဲညီလီၤ ပှၤဘၣ်အဲၣ်အီၤ ပှၤဘၣ်မံဃုာ်ဒီးလီၤ ကၠီၤပၤတဂၤန့ၣ် အၢတမီၣ်န့ၣ်နီၤ ဖးယုၢ်လါန့ၣ် ဆိကမိၣ်သးကယီကယီကယီနီၤ ဒ်သိးဒ့မုၣ်ဖိတဂၤအံၤနီၤ ဒ်သိးအဖုတူၢ်ဘၣ်ဝဲအံၤ ဒ်သိးအံၤတၢ်ဒွးအဆၢထီၣ်အံၤနီၤ ကၠီၤပၤတဂၤအံၤ အၢဝဲဒ်သိးသးဒွးတၢ်အဆၢလီၤမုၢ်နီၤ. ကဲကဲ မ့မ့ၢ်ဒ်န့ၣ် ဘၣ်ကိၢ်ဘၣ်ဂီၤတဂ့ၤနီၤ ဒ့မုၣ်ကဲဖု ပိာ်ထီၣ်သးခံနီၤ သးနာ်က့သ့ၣ်န့ၣ် သးကလဲၤဃီၤဝဲဒၣ်ဖဲကၠီၤလိၣ်ကၠီၤပၤတဂၤအိၣ်ဒီးယဲၢ်လီၤ. သးကလဲၤသိၣ်လဲၤသီက့ၤ သးကလဲၤတဲနၢ်ပၢၢ်က့ၤအီၤနီၤ အဝဲပြၢပၢတၢ်ပြးတၢ်န့ၣ်နီၤ တဘၣ်လိာ်သးဒီးတၢ်ပၢတၢ်ပြးလၢၤဘၣ်. ဆူၣ်ဆူၣ်ကိၤကိၤရၤမး အၢသီရၤမး သနာ်က့န့ၣ် ဘၣ်ဒိဝဲထံဖိကီၢ်ဖိရၤမး အဝဲသးကဘၣ်လဲၤသိၣ်လဲၤသီက့ၤလီၤန့ၣ်နီၤ ပျံၤတၢ်ဖုးတၢ်တဂ့ၤ ကဲဒၢးထီၣ်သုကသ့ၣ်န့ၣ်နီၤ. သနာ်က့ဒီးက့ၤလီၤဖဲနူၢ်ထီၣ်ပြးသးန့ၣ်တဝဲ ပှၢ်ဖုသးပှၢ်န့ၣ်နၤ ကွၢ်ဃီၤဝဲလံာ်မုၢ်ယၢ်ကီ ယၢ်ကီယၢ်ကီနၤ ပှၢ်က့ၤလီၤဘူးဝဲဒီး ဖုလံၤ ပျံၤတၢ်ဖုးတၢ်ရၤမး က့ၤလီၤမ့ၢ်တုၤဒီးဟဲကီးကလူၤဃိၣ်ဝဲဒီး လူၤနသုတဘူၣ်လၢၤဘၣ် လူၤနသုတဘူၣ်လၢၤဘၣ်နီၤ. ကဲ မ့မ့ၢ်ဒ်န့ၣ် မၤတဘၣ်ဘၣ်နီၤ နသုက့ၤမ့ၢ်တဘူၣ်ဘၣ်န့ၣ် အိၣ်ခိးသးဖဲ တဝီနူၢ်ထီၣ်ပြးသးတၢ်ကတီၢ်ထံးန့ၣ် သးကလဲၤအီၤတဂၤလီၤနီၤ. ဖဲန့ၣ်ဘျီန့ၣ်နၤ တၢ်ပိာ်မုၣ်န့ၣ် ကွၢ်ဝဲဒၣ်ဖးယုၢ်လါတဲထီၣ်တဲလီၤတၢ်န့ၣ်နီၤ ပှၤအဲၣ်ဒိးသ့ၣ်ညါဝဲဒီးယဲနၤ သးကွၢ်နၤဒုးဘၣ်ဒီး နမ့ၢ်ပှၤကညီတဂၤလၢအိၣ်ဒီးတၢ်သ့တၢ်ဘၣ်နီၤ နမ့ၢ်ပှၤကညီတဂၤအိၣ်ဒီးပကတဲမးနီၤ တၢ်ကူၣ်ဘၣ်ကူၣ်သ့လၢလၢပှဲၤပှဲၤလီၤနၤကၠီ အဲၣ်ဒိးသံကွၢ်သံဒိးကွၢ်နၤဒ်ဘၣ်ကသ့ဧါဒီး သံကွၢ်သံဒိးသ့လီၤမုၢ်ဒ့မုၣ် ဘၣ်နီတမံၤဝဲလဲၣ်နၤ ဘၣ်တၢ်ကိးနမံၤမတၤလဲၣ်. သးဒုးဘၣ်တၢ်ကိးသးမံၤလၢဖးယုၢ်လါ ဖးယုၢ်လါလီၤဒ့မုၣ်နီၤ သးအိၣ်တဝီယံၤမး ကဘၣ်ဟဲနသုနူၢ်ထီၣ်ပြးသးသုတၢ်လီၢ်တၢ်ကျဲတီၤအံၤ သနာ်က့နၤလၢနၤမ့ၢ်ဒ့မုၣ်ဘၣ်တၢ်ကိးနၤမတၤလဲၣ်. သးဒုးဘၣ်တၢ်ကိးသးလၢနီၢ်တကီ နီၢ်တကီတဲဝဲ. အိ နီၢ်တကီဧါ ကဲ မ့မ့ၢ်ဒ်န့ၣ်ဒီး မၤတဘၣ်ဘၣ် ဒ်သိးသးတဲတ့ၢ်သုန့ၣ်နီၤ တၢ်ဆၢကတီၢ်လၢသးဂီၢ်ဒီးတအိၣ်လၢၤဘၣ်တဲဝဲ. တဲလိာ်သးဘၣ်နၢ်ဘၣ်နၢ်လီၤန့ၣ် က့ၤလီၤ တဲဝဲက့ၤက့ၤက့ၤနၤ သနာ်က့ကွၢ်ကၠိဝဲဒၣ် ကၠီၤပၤနူၢ်ထီၣ်ပြးသးန့ၣ်နီၤ ဖျါလံ သနာ်က့ဒီး မုၢ်ဟါန့ၢ်ဝဲသ့ၣ်လံတဲဝဲ က့ၤဝဲတတုၤထီၣ်ထီၣ်လၢၤဘၣ်နီၤ. တၢ်တနၤန့ၣ်နီၤ မံတ့ၢ်ဝဲဒၣ်လၢပကတဲမးနီၤ ဒူၣ်ပကတဲမးဖဲပှၢ်ဖိတဘ့ၣ်န့ၣ်တဲဝဲ ဃုန့ၢ်ဝဲအလီၢ်အကျဲမူးမူးနီၢ်နီၢ်နီၤ ကဲန့ၣ်ကူၣ်လီၤဒီးမ့ၣ်အူဖးဆါလီၤန့ၣ် ဃုအီၣ်ဃုအီက့ၤဝဲတကွံသၣ်မံၤတၢ်ဒိးတၢ်လၣ်နီၤ လၢသ့ၣ်ပူၤပှၢ်ပူၤဃိအီၣ်ဝဲအီဝဲဒ်န့ၣ်လီၤတဲဝဲ. ခဲန့ၣ်ဖးယုၢ်လါန့ၣ် ကဝီၤတ့ၢ်ဃာ်ဝဲစံကွီၤဖးလဲၣ်နီၤ ကဝီၤတ့ၢ်ဃာ်ဃဲနီၤ. ခဲန့ၣ်ဒၣ်ပာ်လီၤဝဲထၢၣ်ဒီးထံပူၤန့ၣ်နီၤ ဘီတန့ၢ်သးသ့ၣ်ကပၤန့ၣ်ဃဲ ဃဲဃဲနီၤ. တၢ်ပိာ်မုၣ်ဂၤန့ၣ် တၢ်ကွၢ်အီၤန့ၣ် လီၤဂာ်ဒ်သိးပကတဲမးနီၤ တၢ်နံၤဘၣ်အီၤကမူးကမူးမူးယံၤနီၤ. ဖးယုၢ်လါန့ၣ် ပာ်သူၣ်ပာ်သးနီတမံၤဘၣ်နီၤ. ခဲန့ၣ် ပဘၣ်တဲလၢအဖုၣ်န့ၣ်နီၤ ဖးယုၢ်လါန့ၣ်နီၤ သူၣ်အိၣ်သးအိၣ်အီၤဒီးတမံၤဒီးယံၤဘၣ် တၢ်ပိာ်မုၣ်ဂၤတဲဝဲ. ဖးယုၢ်လါန့ၣ်နၤ ကွၢ်ထံကွၢ်ဆးမူးမူးနီၢ်နီၢ်ဒ်တဲဝဲ တၢ်ပိာ်မုၣ်အတၢ်ဒိၣ်တၢ်ဂ့ၤမးတဲဝဲ. မဲာ်တူၢ်တခွဲးသိးဘျ့ဘျီၣ်ဒံးနၤဒ်ခံဘျၢနီၤ ထးခိၣ်ဘ့ၣ်ဂီၤဂီၤတဲဝဲ. ညၣ်ဝါန့ၣ်ကပုာ်လုာ်ကကုာ်မးနီၤယံၤလီၤနီၤ. ခဲန့ၣ်ဘျီန့ၣ် ဖးယုၢ်လါဆိကမိၣ်လၢသးပူၤန့ၣ်နီၤ တၢ်ပိာ်မုၣ်ဂၤတဘၣ်နီၤ ဒိၣ်တၢ်ဂ့ၤတဘၢဘၢအံၤနီၤ ကၠီၤပၤလၢကပာ်ကဲအီၤမါတကါယၤသုနီၤ. ဖးယုၢ်လါန့ၣ် ပာ်သူၣ်ပာ်သးနီတမံၤဘၣ်နီၤ ခဲန့ၣ်တီၢ်ဒီးကမံနီၤ ကသါကြီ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 နီၤ. တဖျါဖိဖုသးပှၢ်န့ၣ်မံဒီးယံၤလီၤနၤ. တၢ်ပိာ်မုၣ်အမံတန့ၢ်ဘၣ်နီၤ ဆိကမိၣ်တၢ်န့ၣ် ယၢ်ခီယၢ်ခီနီၤ. မ့ၢ်က့ၤလၢကၠီၤလိၣ်ကၠီၤပၤနူၢ်ထီၣ်ပြးသးဒီး မ့ၢ်တၢ်ကဲသးဒ်လဲၣ် သနာ်က့ဒီးပျံၤတ့ၢ်တၢ်ဒီးက့ၤတဲဝဲ. ခဲန့ၣ်ကွၢ်ဃီၤဝဲဖးယုၢ်လါဃဲနီၤ. အၢကၠီ ဒၢးဘျီကၠီနမံလၢအီၤဒၣ်အံၤ, မံလံမုၢ်ဒ့မုၣ်ဒၣ်အံၤ ပှၤနကိးသးဒ်နၤ ပှၤသးနီၢ်သးလူၤညီနၤ မ့ၢ်ကီးသးနၢ်ကုလီၤတဝးလံဒီး, မ့ၢ်ယနမ့ၢ်မံမံယၤနၤ, တၢ်ပိာ်မုၣ်အတမံဘၣ်နီၤ ဖးယုၢ်လါန့ၣ်မံ မံမံနၤ ပှၤပှဲၤနၣ်ရံၣ်ပှဲၤနၣ်ဖီလဲၣ် တဲတဘၣ်ဝဲနၤဧၢ တဲဝဲဒၣ်. တၢ်လၢကၠီၤပၤတဂၤန့ၣ်နီၤ မ့ၢ်ဘၣ်တဲန့ၣ်ဘၣ်နီၤ တၢ်သ့တၢ်ဘၣ်အိၣ်ယံၤတကဲးနမွဲနီၤ, တၢ်သ့တၢ်ဘၣ်အိၣ်ဒ်လဲၣ် တဲဝဲ ပျၢ်လီၤဝဲတၢ်မုၢ်ဃၢ်နီၤ, တၢ်ဒ်သိးတၢ်ယိၤတၢ်ပျဲၤသ့ၣ်တဖၣ်တဲဝဲ. လၢအယံၤန့ၣ် တဲဝဲဒၣ် ပှၤတဖျါဖိနၤဧၢ ဖျါထီၣ်တဒု တဒုတဒုနီၤ, မဲာ်သၣ်ချံအိၣ်မးဂီၤအိၣ်နၤ အိၣ်ဘၣ်လွံၢ်ဒုယဲၢ်ဒုတဲဝဲ. ဟဲန့ၣ်နၤ တဒုဒုဖးဒိၣ်တဲဝဲ အိၣ်ဒီးအဆူၣ်အဒံးနၤဧၢ မ့ၢ်လီၤကၠူလီၤကဲနၤ. တၢ်ပိာ်မုၣ်အထံၣ်ဝဲတဘျီဃီလီၤန့ၣ် သုးသးလၢဖးယုၢ်လါအိၣ်န့ၣ် ဃဲနၤကၠီဧၢ နကွၢ်ကွၢ်လၢ ပကလဲၤကျဲလိၤလိၤမုၢ်ဝီကျဲတကျဲတဘိအံၤတဲဝဲ. ပှၤဖျါဖုသးပှၢ်န့ၣ် နီၢ်သးယံၤလီၤနၤဧၢ နၢ်ဟူလၢအလံၤမုၣ်တဲထီၣ်ဒ်န့ၣ်နၤ, ဒီးမတၤလဲၣ်တၢ်လံၤမုၣ်နၤ, နကွၢ်ဃီၤလၢန့ၣ်ဖုတဲဝဲ. ဝ့ၢ်ဖုဂၤန့ၣ် ကွၢ်ဃီၤနၤ ဆိးမးလီၢ်ခံရီနီၤ, ပှၤဖံဂၤဝဲကသ့ၣ်ခံဒုန့ၣ် ပျံၤတၢ်ဖုးတၢ်နီၤ, ကသ့ၣ်ခံဒုန့ၣ် လီၤဂာ်ဝဲကၢၢ်တံၢ်အီၤနီၤ, ကစံၣ်ဒီးစံၣ်တန့ၢ်လၢၤနၤဧၢနီၤ, ပှၤဖံဂၤဝဲဖးယံာ်လါန့ၣ် ကၠီထီၣ်မဲာ်ယံာ်လီၤတဝဲ. ဖးယံာ်လါန့ၣ် ကၠီထီၣ်မဲာ်ကွၢ်စူၤဃီၤဝဲဒၣ်လၢ ကၠီလိၣ်ကၠီပၤကလဲၤဝဲ မုၢ်ဆ့ၣ်ဝါထီၣ်ကျဲတဘိန့ၣ်နီၤ, ထံၣ်ဝဲဒၣ်တၢ်ယိၤဖါတံၢ်အိၣ်မးလွံၢ်ဒုယဲၢ်ဒုနီၤ, မဲာ်သၣ်အိၣ်မးဂီၤအိၣ် ဟဲန့ၣ် လီၤဂာ်နီၣ်ထံလီၤနါထံလီၤနီၤ, လီၤဂာ်ဘၣ်ဒီးဒု လီၤဘဲအီၣ်ဘၣ်ဒီး ကအီၣ်ဘၣ်ပှၤညီ အဲၣ်ဒိးအီၣ်ပှၤညီဖးဒိၣ်ညါနၤ. ဖးယံာ်လါတဲထီၣ်ကဲ အဝဲမၤတဘၣ်ဘၣ် ပျံၤတၢ်ဖုးတၢ်နီတမံၤတဂ့ၤနီၤ, ယကဝီၤတံၢ်ဃာ်စ့ၢ်ကီးလံ, ယီၢ်လီၤဝဲစ့ၢ်ကီးဝဲတန့ၢ်ဘၣ်မးနီၤ. အဝဲအံၤ သးကဘၣ်ပျၢ်လီၤဝဲဒၣ်နီၤ သးဘီသိၣ်ဒီး ဒီးတကးဒုယဲၢ်လီၤနီၤ. ဖးယံာ်လါန့ၣ် ထုးထီၣ်ဝဲထံပူၤဃဲနီၤ, ဝၤကံၣ်လီၤန့ၣ် အိးထီၣ်ဝဲထံပူၤခိၣ်န့ၣ် ရိးလံနၤဧၢတဝဲ ရိးရိးရိးတဖျါဖိနၤ, ဝ့ၢ်ပလူဒီးတကးညိလီၤနၤ ဘီသိၣ်ညိလီၤယဲၢ်လီၤတဝဲ. လၢပလူဒီးတကးညိလီၤ ဘီသိၣ်ညိလီၤဘျီန့ၣ်နီၤ ပှၤတဖျါဖိနၤ တၢ်ယိၤဖါတံၢ်လွံၢ်ဒုယဲၢ်ဒုန့ၣ်နီၤ အိၣ်ပတုာ်မၤကြုးနၤတဝဲ. တဖျါဖိနၤ ပလူဒီးတကးဝါလီၤနၤ ဘီသိၣ်အ့ၣ်လံနၤဧၢတဝဲ. ပှၤနၤဒုယၤဒု နၤဒုယၤဒုနၤ ပှၤတဖျါဖိနီၤ ဒ်သိးကၠီပာ်ပျၢ်လီၤဝဲဒ်သိးတၢ်ယိၤတၢ်ပျဲၤနီၤ ဒ်သိးပကတဲမးတၢ်တဂ့ၤတဝါသ့ၣ်တဖၣ်န့ၣ်လီၤမၢ်တဝဲ. ခဲန့ၣ်ဖးယံာ်လါန့ၣ် ကိးဃီၤက့ၤဝဲနီၤ ဒီးတကးဒီးဘီသိၣ်ခံဒုန့ၣ်လၢတၢ်အူတၢ်ပီတဲဝဲနီၤ, ကိးကိးကိးတဖျါဖိနီၤ တၢ်ဆံးလီၤဆံးလီၤန့ၣ် ထၢနုာ်ဝဲဒၣ်လၢပကတဲမးနီၤ ထံပူၤပူၤန့ၣ်လီၤ. ဝ့ၢ်တၢ်ပိာ်မုၣ်တဂၤန့ၣ် နကိာ်ပူၤအီဒီးဖုခံဂၤန့ၣ် မဲာ်သၣ်ချံကလီၤတဲာ်မးယဲၢ်လီၤနီၤ. တၢ်ဖိသၣ်ဖိတဂၤညၣ်ဘီဘီလီၤနီၤ ဖုသးပှၢ်ဆိကမိၣ်ထီၣ် တၢ်သ့တၢ်ဘၣ်ဂဲၤတကဘၢမးနၤ. ခဲန့ၣ်ဘျီန့ၣ်နၤ ဖုသးပှၢ်မ့ၢ်ဒီးအဲၣ်ဒိးသ့ၣ်ညါတၢ်ဒီးက့ၤနၤ ကးထီၣ်ဝဲဒၣ်ဖးယံာ်လါန့ၣ်နၤ, ဒီးကွၢ်ဃီၤက့ၤဝဲလၢကၠီၤပၤကျဲတဘိန့ၣ်နီၤ ပှၤမၤသးမ့ၢ် တၢ်ယိၤတၢ်ပျဲၤသ့ၣ်တဖၣ်ကဟဲဒံးဧါ ပျံၤတ့ၢ်တၢ်ဒီးက့ၢ်တဝဲ. တမ့ၢ်ဘၣ်နၤဖုလံၤ နၤတဂၤအံၤ ကွၢ်ဒီးညၣ်ဘီဘီဖိလီၤနီၤ. နထံပူၤဘျီန့ၣ်အိၣ်ဒီး ပကတဲမးနီၤ ဘီသိၣ်ဖးဒိၣ်တဒုဒီး ဒီးတကးဒုဒီးယၤတဘၣ်န့ၣ်နၤ. ကးက့ၣ်ကးကိၢ်တၢ်တဂ့ၤ ဖုခဲကိာ်နကသ့ၣ်ညါဘၣ်လီၤနီၤ. သးဟဲတၢ်တဘျီညါဟဲမၤစၢၤဝဲဒၣ်ပှၤကညီလၢလီၤဘၣ်တၢ်ကီတၢ်ခဲနီၤ ပှၤကညီလၢဘၣ်တၢ်မၤနၢၤအီၣ်ဃီၣ်သ့ၣ်တဖၣ်လီၤတဝဲ. ကဲကဲကဲ မ့မ့ၢ်ဒ်န့ၣ် ပကမံပကဂဲၤအီၤနီၤ ခဲကိာ်ဒီးမံဘၣ်တဘျဲဂဲၤတဘျဲဘၣ်နီၤ. ပဂဲၤထၢၣ်ဒီးသူၣ်တဖှံသးတဖှံဘၣ်ဒီး ပစဲးလဲၤတၢ်တဖျိးဒီးယ့ၢ်ဘၣ်ဖုကဲပမံအီၤတဝဲ. တဲလိာ်သးဘၣ်နၢ်ဘၣ်နၢ်လီၤန့ၣ် တၢ်ပျံၤတၢ်ဖုးတအိၣ်လၢၤဘၣ်နီၤ. ကဲနၤ တၢ်ပိာ်မုၣ်ဂၤဒုးမံတန့ၢ်ဒံးဘၣ်တဝဲ. ဖးယံာ်လါန့ၣ်ကဘၣ်တဲန့ၢ်ဆူၣ်က့ၤအီၤနီၤ. ကဲဒ့မုၣ်ဧၢ မံအီၤမံအီၤကၠီတဲ သနာ်က့ဘၣ်ကိၢ်ဘၣ်ဂီၤတဂ့ၤ. ခဲန့ၣ်နၤ တီၢ်လီၤဒီးမံသပ့ၤဘၣ်သးန့ၣ်လီၤနီၤ. တုၤလၢမုၢ်ဆ့ၣ်ဝါလီၤနီၤ ဃုနံၤထံဃုနံၤနိနီၤ တပှဲၤကိာ်ပူၤပျၢ်မဲာ်ပျၢ်နါနီၤ. ဝံထီၣ်ဝဲထၢၣ်ဖိမီၤဖိနီၤ တၢ်ဒီဖုလံၤခံဂၤန့ၣ် တဲဝဲဒၣ် ဒၢးထီၣ်ဝဲကသ့ၣ်လီၤန့ၣ် ပိာ်ထီၣ်ဝဲဒၣ်ပကတဲမးနီၤ ဖးယံာ်လါအခံန့ၣ်လီၤနီၤ. တဲဝဲက့ၤလီၤ တဲဝဲ က့ၤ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 တဖျါလီၤ ကွၢ်ကၠိဝဲနီၤ နူၢ်ထီၣ်ပြးသးတဖျါလံနီၤ ကဘၣ်က့ၤဒုးဘၣ်စၢၤအူတစဲးအိၣ်လၢၤတဲဝဲ. စဲးက့ၤဝဲတကုာ်ဘျီန့ၣ်နီၤ တိၢ်နီၣ်ဝဲလၢပှၤဒူဖိတဝီသ့ၣ်တဖၣ်နီၤ အိၣ်ဝဲတဘိးတယံၤဒီး ကၠီၤလိၣ်ကၠီၤပၤနူၢ်ထီၣ်ပြးသးဘၣ်န့ၣ် အိၣ်ဝဲတဂၤဃဲၤပဲနီၤ လီၤဂာ်ဒ်သိးအီၣ်ဘၣ်တဘျဲအီဘၣ်တဘျဲနီၤ လီၤဂာ်ဒ်သိးသူၣ်အီၣ်ဖျးအီၣ်တၢ်နာ်က့သ့ၣ်န့ၣ်နီၤ ဘၣ်ဃးလၢတၢ်ဖိမဲသ့ၣ်တဖၣ်နီၤ ဒ်သိးသူၣ်အီၣ်ဘုသူၣ်အီၣ်ဟုအလီၢ်န့ၣ်နီၤ လီၤဂာ်မးဒ်သိးဘုမဲထီၣ်တဂ့ၤနီၤ ဟုမဲထီၣ်တဂ့ၤဝဲ လီၤဂာ်ဒ်သိးကၠီၤပၤဝ့ၢ်တဝ့ၢ်န့ၣ်နီၤ တၢ်သူၣ်လီၤဒိအိၣ်ထီၣ်တဲဝဲ တၢ်သၣ်ဝံၤလီၤဒိအိၣ်ထီၣ်နီၤ. ဖးယံာ်လါန့ၣ် ကွၢ်လီၤဝဲကယီကယီကယီ အါ တၢ်ဝဲအံၤနီၤ ထံဖိကီၢ်ဖိကလီၤဒိဒီး ထံဖိကီၢ်ဖိကပှဲၤဒီး တၢ်သူၣ်ဝံၤလီၤဒိယၤသု ကၠီၤလိၣ်ကၠီၤပၤတဂၤတၢ်လၢဃၢၤဝဲသူၣ်တဂ့ၤသးတအိၣ်ဘၣ်နီၤ မၤသံတၢ်စုမဲာ်ကဲၤမဲာ်တဲဝဲ. ပှၤတဖျါဖိနီၤ က့ၤဝဲလီၤဝဲဒၣ်ဖဲပှၤဒူဖိတဝီသ့ၣ်တဖၣ်အကျါန့ၣ်တဲဝဲ. ပှၤဒူဖိတဝီသ့ၣ်တဖၣ်လၢဃုာ်ဒီးဖိဒံဖိသၣ်နီၤ တဂၤမဲာ်လီၤကအိၣ်နၢ်လီၤကအိၣ်တဲဝဲ. ခဲန့ၣ်နၤ ကွၢ်ဝဲဒၣ်လၢဖုသးပှၢ်ဒီး ပကတဲမးနီၤဒီးအလံၤမုၣ်ယါန့ၣ်နီၤ မၤသးဒုးဖံးညၣ်အိၣ်ဒံးကယီကယီနီၤ. က့ၤဒၢးဝဲကသ့ၣ်နၤက့ၤလီၤဝဲနီၤ ပှၤဒူဖိတဝီဘၣ်နီၤနီၤန့ၣ်နၤ တဲကၠိထီၣ်ဝဲဒၣ်ပကတဲမးနီၤ တၢ်ဒီဖုလံၤယါန့ၣ်တဲဝဲ. တမ့ၢ်ဘၣ်ဖုဒီးနလံၤမုၣ်ယါန့ၣ်ဒီး ဆိကမိၣ်သးလၢကၠီၤပၤလူၤသုချုးဒီးမၤသံသုလံတဲဝဲ. အဝဲဂ့ၤလၢအံၤတၢ်ဖုလံၤတဂၤအံၤလီၤ. တၢ်ဖုလံၤတဂၤမ့တမ့ၢ်ဘၣ်န့ၣ်ဒီး ကၠီၤလိၣ်ကၠီၤပၤလူၤပှၤဒုးမဲာ်ချုးဒုးမၤသံပှၤတဘျီဃီလီၤ ကၠီၤပၤပျဲၢ်သ့ၣ်တဖၣ်တဲဝဲ. အဝဲအံၤန့ၣ်နီၤ ဘၣ်ကိၢ်ဘၣ်ဂီၤတဂ့ၤ ခါဆူညါဒီးပထံပကီၢ်အံၤနီၤ ကအိၣ်မုာ်စူၤပၢၤဘၣ်က့ၤလီၤနီၤ. သနာ်က့န့ၣ်နၤအံၤ တၢ်မၤစၢၤပှၤနီၤ ဖုလံၤတဂၤဟဲလံအံၤ ကလဲၤထီၣ်လၢကၠီၤလိၣ်ကၠီၤပၤအိၣ်ဒီးကမၤရဲၣ်ကျဲၤဝဲဒၣ်ဒ်လဲၣ်တဲတဘၣ်ဘၣ်. ပှၤဒူဖိတဝီသ့ၣ်တဖၣ်န့ၣ် သူၣ်ခုသးခုနီၤယ့နၤဧၢ, ပှၤတဘျီန့ၣ်ဒုး ပိာ်ထီၣ်ဝဲဒၣ်ဖးယံာ်လါခံဒီဒူၣ်ဒီထၢတဲဝဲ. ဖးယံာ်လါန့ၣ်က့ၤဝဲခွါတံၢ်တံၢ်လီၤနီၤ တဖျါဖိနီၤ ကၠီၤလိၣ်ကၠီၤပၤပျဲၢ်သ့ၣ်တဖၣ်နီၤ အိၣ်ခိးထီၣ်ဖဲနူၢ်ထီၣ်ပြးသးဃၢၤတဘိတယံၤနီၤ ကွၢ်ကၠိဒုးဖျါလီၤတဲဝဲ. ကွၢ်ကၠီထီၣ်ဝဲဒီးဃဲၤဒီးကွၢ်ဒီးချံၣ်ဒီးပျၢ်ဒီးဘီနီၤ, ဆိကမိၣ်လၢပှၤဒူဖိတဝီသ့ၣ်တဖၣ်အံၤနီၤ, ကရၢကရိသးဒီဒူၣ်ဒီထၢဒီး မ့ၢ်ကဟဲဒုးစီၤပၤဟီတဲတဘၣ်ဘၣ်ဒၣ်, ပှၢ်ဒီသဒၢဝဲစီၤပၤဒီးယ့ၣ်တဲဝဲ ခဲန့ၣ်ဖးယံာ်လါန့ၣ်နီၤ တ့ထီၣ်က့ၤဝဲဒၣ်နီၤ နီၢ်တကီဒီးဖုန့ၣ်, ကဲဒ့မုၣ်ဧၢဖုအံၤ, အိၣ်ခိးဖဲကဲလံနီၤ, မၢပှၤဒူဖိတဝီသ့ၣ်တဖၣ်န့ၣ် လဲၤပိာ်အခံနီတဂၤတဂ့ၤ, ခဲကိးဒီးပှၤကခးဘၣ်သုဒီးပျၢ်, ပှၤကကွံာ်ဘၣ်သုဒီးဘီဒီးပှၤကျီသံဘၣ်သုဒီးနီၤ သးကလဲၤတဂၤလီၤ, ဘၣ်ကိၢ်ဘၣ်တဂီၤတဂ့ၤ, ဘၣ်ယိၣ်ဘၣ်ဘီတၢ်ဒီမံၤတဂ့ၤနီၤ. တ့ထီၣ်ဝဲဒ်န့ၣ်လီၤဒီး ဖုသးပှၢ်ဒီးအလံၤန့ၣ်နီၤ တဲစၢၤဝဲဒၣ်ဖးယံာ်လါလီၤန့ၣ် ပှၤဒူဖိတဝီသ့ၣ်တဖၣ်န့ၣ် တလဲၤပိာ်ဝဲဖးယံာ်လါခံလၢၤဘၣ်တဲဝဲ. ဖးယံာ်လါန့ၣ်နၤ ခးချ့ထီၣ်ဘၣ်ဘၣ်လီၤန့ၣ် လဲၤလီၤဃီၤဝဲဒၣ်ဖဲစီၤပၤနုာ်ထီၣ်ပြးသးန့ၣ်တဲဝဲ. လဲၤဝဲဘူးထီၣ် ဘူးထီၣ် ဘူးထီၣ်န့ၣ်နၤ ပှၤတဖျဲဖိနၤ စီၤပၤပျဲၢ်သ့ၣ်တဖၣ်တဲဝဲ ဟ့ နမ့ၢ်မတၤတဂၤလဲၣ်. နဟဲဒၣ်လီၤဂာ်ဒ်သိးတၢ်ပာ်လံၤပာ်ကဲတအိၣ်နီၤ လီၤဂာ်ဒ်သိးတပာ်ဒိၣ်ပာ်ထီနသးနီၤ. တၢ်ဝဲအံၤ စီၤပၤမၢပအိၣ်ခိးဒၣ်ပဲတြီဒီး ပှၤကညီတပာ်လံၤပာ်ကဲစီၤပၤဘၣ်, ပာ်ဒိၣ်ပာ်ထီသးသ့ၣ်တဖၣ်န့ၣ်နီၤ ကဘၣ်ကျီသံလီၤနၤ. အဝဲအံၤနီၤ က့ၤထီၣ်တဲကျၢၤဘၣ်နစီၤပၤန့ၣ်နီၤ အဲၣ်ဒိးထံၣ်နၤတဘျီဖိတဲအီၤ. သနာ်က့နၤ ဟဲထံၣ်လၢတၢ်ချၢဒီးန့ၣ်နီၤ မ့ၢ်သ့မ့ၢ်ဘၣ်လဲၤထီၣ်ထံၣ်ဝဲဒၣ်လၢ ပကတဲဘၣ်နုာ်ထီၣ်ပြးသးပူၤန့ၣ်သ့လီၤနီၤ. ပှၤတဖျဲဖိလီၤနၤ ပှၤမၤသးစီၤပၤပျဲၢ်နီၤ အိၣ်ခိးဒၣ်နုာ်ထီၣ်ပြးသးပဲတြီဃၢၤသ့ၣ်တဖၣ်န့ၣ်တဲဝဲ, လီၤဂာ်မၤဒူမၤဟ့ထီၣ်သးယ့ၤတဲဝဲ. ပှၤတဖျဲဖိနီၤလၢ ပကတဲမးနီၤ စီၤပၤပျဲၢ်အကျါတဂၤ တဲဝဲဒၣ် အိၣ်လၢနုာ်ထီၣ်ပြးသးဝ့ၢ်ခိၣ်ဒူန့ၣ်တဲဝဲ ကွၢ်လီၤကၠိဝဲန့ၣ်နီၤ ထံၣ်ဝဲဒၣ်လၢ ဖးယံာ်လါလီၤကွၢ်နီၣ်ဝဲဘၣ်ယ့ၤ အ့ၣ် ပှၤတဂၤလၢဃီဟဲတုၤလံလံမုၢ် ခိၣ်တိဂၤန့ၣ်ဒီး စီၤပၤပျဲၢ်တဂၤန့ၣ် တဖှဲးဃီဒီးလူၤကျီသံဝဲဒၣ် ဖုသးပှၢ်ဒီးအလံၤမုၣ်နီၢ်တကီန့ၣ်နီၤ တၢ်တဂၤန့ၣ် တဲဝဲဒၣ်သုးခိၣ်တဂၤလီၤယ့ၢ်လီၤနၤ. တဖျဲဖိန့ၣ် တဲထီၣ်ဝဲန့ၣ်နၤ, ဟ့ၣ် ပျဲၢ်သ့ၣ်ဘီသ့ၣ် ပျဲၢ်သ့ၣ်ဘီသ့ၣ်နီၤ မၤစူၤအီၤတဂ့ၤ မၤစူၤအီၤတဂ့ၤ, အိၣ်ခိးဖဲန့ၣ်ကဲလံနီၤ မၢအိၣ်ခိးဖဲန့ၣ်ကဲလံ က့ၤတဲကျၢၤဘၣ်စီၤပၤတဘျီဖိတဲဝဲ. ပှၤတဖျဲဖိနၤ သုးခိၣ်န့ၣ်က့ၤထီၣ်လၢစီၤပၤအိၣ်န့ၣ်တဲဝဲ. အါ ကၢ်စီၤပၤဧၢနီၤ ဘၣ်ဃးလၢပှၤတဂၤန့ၣ် အိၣ်ပှဲၤဒီးတၢ်သ့တၢ်ဘၣ်, ပှဲၤဒီးတၢ်စိတၢ်ကမီၤနီၤ မ့ၢ်ပှၤတဂၤလၢအကၠိဆူၣ်နီၤ အိၣ်ဒီးတကိး သနာ်က့န့ၣ် ဟဲတုၤလၢနုာ်ထီၣ်ပြးသးကတီၢ်ထံးလံ ကၢ်စီၤပၤဧၢတဲဝဲ. ပှၤစီၤပၤန့ၣ်က့ၤထီၣ်မးရီနီၤ, ကဲ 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 မ့မ့ၢ်ဒ်န့ၣ် ခါအံၤအိၣ်ဖဲလဲၣ်. တဟဲနုာ်ဘၣ်လၢနုာ်ထီၣ်ပြးသးပူၤဒံးဘၣ် ကၢ်စီၤပၤဧၢ, အိၣ်ခိးဒၣ်ဖဲ နုာ်ထီၣ်ပြးသးကတီၢ်ထံးဒံးလီၤတဲဝဲ. ကဲ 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 မ့မ့ၢ်ဒ်န့ၣ်နီၤ လဲၤကိးန့ၢ်ယၤဘၣ်ဃးလၢတၢ်အူတၢ်ပီသရၣ်နီၤ ဖဲယအါကိးအါထါအီၤနီၤ, ဖဲယဝ့ၢ်ကတီၢ်ထံးန့ၣ်တထံၣ်. ပှၤတဖျဲဖိစီၤလိၣ်စီၤပၤနီၤ ပျဲၢ်ဘီၣ်သ့ၣ်တဖၣ်န့ၣ် တဲဝဲနီၤ လဲၤကိးန့ၢ်တၢ်အူတၢ်ပီသရၣ်သ့ၣ်တဖၣ်န့ၣ် ဒီဒူၣ်ဒီထၢတဲဝဲ. အိၣ်မၤဂၤတဆံဆံဘျဲၣ်က့ၤနီၤ, ဘၣ်ဃးလၢပကတဲမးနီၤ အဲၣ်ဒိးစးဝဲတၢ်သ့တၢ်ဘၣ်တဖၣ်ယံာ်လါဒီးတဲတဘၣ်အီၤနၤ. ဆ့ၣ်နီၤဝဲတဂၤ တဂၤတဂၤနီၤ တဖျဲဖိကၢ်စီၤပၤတဲဝဲ ကဲ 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 ကဲ, သရၣ်သမါဘၣ်ဃးလၢကလံၤကျါကလီကျါသ့ၣ်တဖၣ်အံၤ အိၣ်ဖှိၣ်လၢာ်လံဧါနၤ. အိၣ်ဝဲဒၣ်ဂၤတဆံဘျဲၣ်ဘျဲၣ်လီၤမုၢ်ကၢ်စီၤပၤနီၤ နတၢ်အူတၢ်ပီသရၣ်သ့ၣ်တဖၣ်အံၤ, မ့မ့ၢ်န့ၣ်ဂ့ၤလံ ကဲပျဲၢ်နလဲၤကိးက့ၤပှၤတဂၤလၢဟဲအိၣ်ခိးတၢ်ဖဲပဲတြီဃၢၤန့ၣ်ဒ်နၤ. ပှၤတဖျဲဖိစီၤလိၣ်စီၤပၤပျဲၢ်သ့ၣ်တဖၣ်န့ၣ်နၤ စံၣ်လီၤန့ၣ် ကိးဃီၤဝဲဖးယံာ်လါလီၤနီၤ. ကဲ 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 ပဲတြီကစၢ် အုၣ်ထီၣ်က့ၤပဲတြီ အုၣ်ထီၣ်က့ၤပဲတြီနီၤ. ပှၤတဂၤန့ၣ်နီၤ စီၤပၤမ့ၢ်ဟဲနုာ်လီၤလၢနုာ်ထီၣ်ပြးသးပူၤန့ၣ်လံနီၤ. ပှၤတဖျဲဖိအုၣ်ထီၣ်ဝဲဒၣ်ပဲတြီနုာ်ထီၣ်ပြးသးန့ၣ်ဝဲ. ခဲန့ၣ်ဘျီန့ၣ်နီၤ ဖးယံာ်လါန့ၣ် ဝၢ်လီၤဝဲဒၣ်ဖဲစီၤလိၣ်စီၤပၤနုာ်ထီၣ်ပြးသးပူၤလီၤနီၤ. တဖျဲဖိစီၤပၤပျဲၢ်ဂၤန့ၣ်နၤ ဟဲလီၤအိၣ်ခိးယိၤစိၤလီၤခိၣ်လီၤန့ၣ်နီၤ တဲထီၣ်ကဲဖိဒိၣ်, အဝဲစီၤလိၣ်စီၤပၤနီၤ အနုာ်ထီၣ်ပြးသးလၢအကထၢလၢထးတကထၢန့ၣ်နီၤ စီၤပၤအိၣ်ခိးလီၤပာ်န့ၣ်လံတဲဝဲ. အီၣ်မ့ၤအါဒီးဖါတံၢ် တၢ်ဘျုးတၢ်ဖှိၣ်လီၤတဲဝဲ. ဖးယံာ်လါလဲၤထီၣ်လီၤနီၤ လဲၤထီၣ်ဝဲကၠီၤဖု ကၠီၤဖု ကၠီၤဖု ကၠီၤဖုနီၤ, တကထၢတလၢလီၤန့ၣ်နီၤ ခီလီၤက့ၤလၢစီၤပၤအိၣ်ဝဲအလီၢ်လီၤတဲဝဲ. ဝ့ၢ် တၢ်အူတၢ်ပီသရၣ်လဲၤနၤဧၢ, ပှၢ်တဂၤဂၤဆီၣ်လီၤစုအိၣ် ဆီၣ်လီၤခါအိၣ်နၤ, ပှၢ်တဂၤဂၤဒုးလံာ်ဒီးဖဲသ့ၣ်နၤ ပှၢ် ဖဲဒ်သိးဖဲမၠီၣ်သံဒီးသီခါဖဲသ့ၣ်တဖၣ် ပှၢ်တပျံၤပျံၤဒိၣ်မးတဲဝဲ. ခဲန့ၣ်နၤ စီၤပၤန့ၣ်ကွၢ်လီၤဝဲဘျါနၤ, နမ့ၢ်မတဂၤလဲၣ်နီၤ, နကဘၣ်ဟဲလၢယအိၣ်အံၤနီၤ, ကိၢ်ကိၢ်ဂီၤဂီၤလီၤဂာ်ဒ်သိးတၢ်လိၣ်အိၣ်ဒီးယၤဒိၣ်ဒိၣ်မုၢ်မုၢ်လီၤ မုၢ်နၤဖိဒိၣ်. ဒ်သိးနတဲန့ၣ်ဘၣ်လီၤနီၤ ဖါတံၢ်စီၤပၤ သးဟဲလၢအိၣ်အံၤ သးလိၣ်ဘၣ်တၢ်ကိၢ်ကိၢ်ဂီၤဂီၤဒိၣ်ဒိၣ်မုၢ်မုၢ်လီၤ. အဝဲအံၤနီၤ သးအဲၣ်ဒိးတဲနၤနီၤ နကဲစီၤလိၣ်စီၤပၤတဂၤလၢမၤသံမၤပှၢ်န့ၣ် အါတလၢလံ. ခံမံၤတမံၤဒီးန့ၣ်နီၤ နပှၤဒူဖိတဝီဖိ နထံဖိကီၢ်ဖိ အိၣ်ဖဲနုာ်ထီၣ်ပြးသးချၢသ့ၣ်တဖၣ်န့ၣ် နကွၢ်ဒ်နီၤ တၢ်သၣ်ဝံၤလီၤဒိအိၣ်ထီၣ် အီၣ်ဘၣ်တဘျဲအီၣ်ဘၣ်တဘျဲနီၤ တကးဒံးဘၣ် တၢ်ကမၣ်မ့ၢ်အိၣ်တကဲးနမွဲနမၤသံ, နဒီၣ်တိၤစု နဒီၣ်တိၤခီၣ် နဒီၣ်တိၤကီးနီၤ. သနာ်က့န့ၣ် သးအဲၣ်ဒိးသိၣ်က့ၤသီက့ၤနၤလီၤ. သးဟဲတနံၤညါအံၤ အဲၣ်ဒိးတဲနၤ ဘၣ်ဃးလၢနပၢထံအီၣ်ကီၢ်န့ၣ်နီၤ မၤဂ့ၤထီၣ်က့ၤနီၤ, ဘၣ်ဃးလၢတၢ်သူတၢ်ဖျး အဲၣ်က့ၤကွံက့ၤနထံဖိကီၢ်ဖိ, ဘၣ်ဃးလၢတၢ်အၢတၢ်သီသူၣ်ကံၢ်သးလဲပူၤနီၤ. သနာ်က့န့ၣ် အိၣ်လီၤတဂ့ၤနီၤ, တၢ်ကမၣ်မ့ၢ်အိၣ်န့ၣ် စံၣ်ညီၣ်အီၤနီၤ, မ့မ့ၢ်တသီတသီ မ့ၢ်တနွံဒီးတနွံ, မ့မ့ၢ်တလါဒီးတလါနီၤ, တၢ်ကမၣ်အိၣ်တစဲးတမှဲၤနီၤ, နမၤသံန့ၢ်ဆူၣ်အီၤဒ်န့ၣ်တဂ့ၤဘၣ်. ကဲထီၣ်န့ၢ်နၤတၢ်ဒဲးဒိးတၢ်ဒဲးဘးရၤမး ကၢ်စီၤပၤနီၤ. ဝံၣ်စီၤပၤန့ၣ် ကထၢၣ်မးရီနီၤ. ဖိသၣ်ဒီးညၣ်ဘီန့ၣ်ယၤန့ၣ် ကသိၣ်ကသီယၤတဘၢဘၢအံၤနီၤ, မ့ၢ်တၢ်သ့တၢ်ဘၣ်အိၣ်ထဲလဲၣ်နၤ. နီၢ်ကီၢ်န့ၣ် စီၤပၤန့ၣ် မၢအပျဲၢ်ဖီၣ်ဝဲတဘျီဃီလီၤနီၤ. သနာ်က့န့ၣ် စီၤပၤန့ၣ် မၤသးစီဆူဘၣ်ဝဲဒၣ်ဖးယုၢ်လါကယီယီယံၤ ဘၣ်မနုၤအဃိလဲၣ်, တၢ်အပျဲၢ်ဟးက့ၤတဲတ့ၢ်အီၤနီၤ. ပှၤတဂၤန့ၣ် အိၣ်ဒီးဒီးတကးတဒုဒီးဘီသိၣ်တဒုနီၤ, တဲထီၣ်ဝဲဒ်န့ၣ်မးနီၤ. ပှၤတဖျဲးအီၤလီၤနၤ, ကွၢ်ဃီၤဝဲဖးယုၢ်လါန့ၣ်ကဲ နဟဲသိၣ်နဟဲသီယၤနီၤ, နဟဲလၢစီၤလိၣ်စီၤပၤနူၢ်ထီၣ်ပြးသးအံၤနီၤ, နပာ်သးဒိၣ်န့ၢ်စီၤပၤတဂၤဒံး, သးဝဲသးဝဲတၢ်လီၢ်တၢ်ကျဲဒီးသးဒိၣ်ကတၢၢ်လီၤ. နတၢ်သ့တၢ်ဘၣ်နီၤ ဘၣ်ဃးလၢနတၢ်ကူၣ်ဘၣ်ကူၣ်သ့န့ၣ် ပတီၢ်ကတုၤဖဲလဲၣ်, နပျးလီၤကွၢ်နစွါတစဲးဖိနၤ. ဖးယုၢ်လါတဲဝဲ, တၢ်မ့ၢ်ပျးလီၤသးစွါဒုးသးတပျးဘၣ် နၤဖါတံၢ်နီၤ, သနာ်က့ဒီးတမ့ၢ်လၢတၢ်ရ့ဒိၣ်ဘၣ်, တၢ်ရ့ဒိၣ်လၢယကဘၣ်သိၣ်ဘၣ်သီက့ၤနၤအီၤ, ယဟဲဒၣ်တဘျီညါအံၤ ယဟဲဒီး ယဟဲဆါဝဲတၢ်သ့တၢ်ဘၣ်နီၤ, တၢ်စိတၢ်ကမီၤတၢ်သ့တၢ်ဘၣ်တမ့ၢ်ဘၣ်. ယဟဲသိၣ်ဟဲသီက့ၤနၤလၢနကအိၣ်မူခါဆူညါနီၤ, နကအဲၣ်က့ၤထံဖိကီၢ်ဖိ နထံကီၢ်န့ၣ် ကဒိၣ်ထီၣ်ထီထီၣ်, ဒ်သိးနထံဖိကီၢ်ဖိသ့ၣ်တဖၣ်အံၤနီၤ သုကပူၤဖျဲးဒီးတၢ်သၣ်ဝံၤလီၤဒိအဂီၢ်လီၤနီၤ. ပှၤစီၤပၤန့ၣ် သူၣ်အ့န့သးအ့န့လီၤနၤ, တၢ်လီၢ်စီၤပၤမ့ၢ်အိၣ်ဒီးဒီဖုဖုတဘ့ၣ်န့ၣ် အမိၢ်လိၣ်မိၢ်လိၣ်နၤ, တီလီၤဝဲဒၣ် ပကတဲမးနီၤ, ပကတဲမးကလဲၤထဲထူလီၤန့ၣ် ခရါနၤ, ကဲ တၢ်အူတၢ်ပီသရၣ် ဘၣ်ဃးလၢသုတၢ်သ့တၢ်ဘၣ်သ့ၣ်န့ၣ်, မၤလီၤတၢ်သ့တၢ်ဘၣ်တဘျီဖိနၤ. ပှၤဖံးအဝဲတၢ်အူတၢ်ပီသ့ၣ်တဖၣ် တၢ်အူတၢ်ပီသရၣ်သ့ၣ်တဖၣ်န့ၣ်နၤ ပှၤဒီဒူၣ်ဒီထၢ ဒီဒူၣ်ဒီထၢဒီးယ့ၢ်တဲဝဲ, ဝၤကံၣ်လီၤတဂၤ တဂၤတဂၤနီၤ ဘံၣ်လီၤမဲာ်နီၤ နၤဖဲအိၣ်တဲဝဲ, ဘံၣ်လီၤမဲာ်ဒီးနီၤ ပာ်ထီၣ်စုလၢခီၣ်လံၤခိၣ်အိၣ်, ဘံၣ်လီၤမဲာ်ဒီးဘၣ်နီၤန့ၣ်နီၤ လီၤဂာ်ဒ်သိး အူလီၤဝဲစုညါသး အူလီၤဝဲစုဒၢဒုၣ်ဒီးမၤထီၣ်ဝဲတၢ်သ့တၢ်ဘၣ်တဲဝဲ. ပှၤတဖျဲးဖိလီၤနၤဧၢ, ဖဲစီၤပၤနီၤ နူၢ်ထီၣ်ပြးသးတၢ်မဲာ်ညါတီၤန့ၣ်တဲဝဲ, ဝ့ၢ်တၢ်ဝံတၢ်နါလဲၣ်လဲၣ်နီၤ ခိၣ်ဖုရူနၢ်ဖးရၣ်နီၤ မ့ၢ်လီၤကစဲးခီလီၤကစဲးနၤဧၢတဲဝဲ, ဟဲဝဲလၢဖးယုၢ်လါအိၣ်န့ၣ် ဘူးထီၣ် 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 ဘူးထီၣ်နၤ, တဖျဲးဖိနၤ ဖးယုၢ်လါန့ၣ်နီၤ ဘံၣ်လီၤမဲာ်ကဲလီၤတဲဝဲ, တမၤထီၣ်ဝဲတၢ်သ့တၢ်ဘၣ်ဘၣ်ဒီး, တဖျဲးဖိလီၤဒီး မ့ၣ်အူအီၣ်ဝဲလံနၤဧၢတဲဝဲ တၢ်ဝံတၢ်ကလၤတၢ်ယိၤတၢ်ပျဲၤနီၤ, ဘၣ်ဃးလၢတၢ်အူတၢ်ပီမၤထီၣ် တၢ်အူတၢ်ပီသရၣ်မၤထီၣ်ဝဲသ့ၣ်တဖၣ်န့ၣ်တဲဝဲ, မ့ၣ်အူအီၣ်ကိးပသူမးဒီးယ့ၢ်လီၤ, သီၣ်လီၤကလၢာ်မး မ့ၢ်စီၤလိၣ်စီၤပၤနူၢ်ထီၣ်ပြးသးန့ၣ်တဲဝဲ, ပှၤဒူဖိတဝီဖိဒီး အိၣ်ဝဲဒၣ်လၢတဝီဃၢၤ နူၢ်ထီၣ်ပြးသးဃၢၤသ့ၣ်တဖၣ်န့ၣ်တဲဝဲ, ဒီးဖုသးပှၢ်ဒီးနီၢ်တကီန့ၣ် နၤအ့ၣ်ဟံၣ်ဒီးကလီကလီ, ဒီးကၠီဖးယုၢ်လါတဂၤလဲၤဝီၢ်လီၤဖဲ စီၤပၤနူၢ်ထီၣ်ပြးသးပူၤဒီး မ့ၢ်ကလၢာ်ကမၢညီလီၤဂာ်ဒ်သိးတၢ်ဒုးတၢ်ယၤကဲထီၣ်နၤ, တဖျဲးဖိလီၤတုၤလၢပကတဲမးနီၤ တၢ်အူတၢ်ပီသရၣ်သ့ၣ်တဖၣ်န့ၣ် အတၢ်ဝံတၢ်နါနီၤ တၢ်ယိၤတၢ်ပျဲၤတၢ်ဝံတၢ်ကလၤသ့ၣ်တဖၣ်သံလၢာ်လီၤန့ၣ်နီၤ, ခဲန့ၣ်နၤ ပကတဲမးနီၤ ဖးယုၢ်လါန့ၣ် ကၠီထီၣ်ဝဲမဲာ်ကယီ ကယီကယီနၤ ပှၤတဖျဲးဖိနၤ စီၤပၤန့ၣ်ကိးပူၤအီၣ်မးယ့ၢ်လီၤနၤ, ဒီးဖျီ တၢ်အူတၢ်ပီသရၣ် အိၣ်ဖဲဒူအိၣ်ဖဲနူၢ်ထီၣ်ပြးသးအါကိၢ်အါထါသုဒီး, ဒ်ခီလဲၣ်သုဒၣ်အံၤ, ပှၤသးစၢ်ဖိညၣ်ဘီဘီၣ်အိၣ်တဂၤ, နသုဒီးသူၣ်ကံၢ်သးပှၢ်လံဒီး လၢပှဲၤဒီးတၢ်သ့တၢ်ဘၣ်ဒီးဒ်လဲၣ်ခီလဲၣ်, နသုတၢ်ဝံတၢ်နါတၢ်ယိၤတၢ်ပျဲၤသ့ၣ်တဖၣ်န့ၣ် မ့ၣ်အူအီၣ်လၢာ်လံမုၢ် အါ ဘၣ်နီတမံၤဘၣ် ဘၣ်နီတမံၤဘၣ် ဘၣ်ကိၢ်ဘၣ်ဂီၤတက့ၢ် ကၢ်စီၤပၤ အိၣ်တခါန့ၣ် အိၣ်တခါန့ၣ်တဲဝဲ, အါ မ့ၢ်အိၣ်န့ၣ် ပျးနီတမံၤချ့နၤ ပှၤတဂၤတၢ်စိတၢ်ကမီၤဆူၣ်မးနၤ, ပှၤစီၤပၤစုကၠီဘၣ်ဖးယုၢ်လါကယီယီလံနၤဧၢတဲဝဲ, တဖျဲးဖိမၤထီၣ်လံနၤဧၢ, နဖဲစီၤပၤနူၢ်ထီၣ်ပြးသးပူၤန့ၣ်, မ့ၢ်ဘီသိၣ်ဧါ မ့ၢ်ခ့ယုၢ်ဧါ တဲတဘၣ်ဘၣ်, ဘၣ်ဃးလၢတၢ်ဒူတၢ်ကိၤလဲၣ်လဲၣ်နၤတဲဝဲ, ပှၤဟဲတရံးမးဖးယုၢ်လါတဒု တဒုတဒုနီၤ, တဖျဲးဖိဖးယုၢ်လါန့ၣ်နၤ ရိးထီၣ်ပဒိးပဒ့ၣ်ထီၣ်ထုးထီၣ်ထံပူၤလၢတဲဝဲ, တကိးထီၣ်ဒီးတကးဒံးဘၣ်နီၤ ကိးထီၣ်ဝဲဒီး ပကတဲမးနီၤ ဘီသိၣ်ဖးဒိၣ်န့ၣ်တဲဝဲ, တဖျဲးဖိနၤဧၢနီၤ ကပီၤထီၣ်ဝဲမျးကလးတဲဝဲဒၣ်, ဖဲပကတဲမးနီၤ စီၤလိၣ်စီၤပၤတၢ်အူတၢ်ပီနီၤ အတၢ်ဖိတၢ်လံၤဟဲတတုၤဒံးဘၣ်န့ၣ် ဘီသိၣ်န့ၣ် ညိလီၤဖဲမဲာ်ညါန့ၣ်ဆီနီၤ, ဝ့ၢ်စီၤပၤန့ၣ်နၤ လီၤဃံၤမးဖဲ အဝဲပကတဲမးဆ့ၣ်နီၤဝဲအလီၢ်န့ၣ်နၤ ပှၤ သီၣ်မးကြူကြူကြါ, ပှၤပျဲၢ်ဘီသ့ၣ်တဖၣ်ဆိးမးလီၢ်ခံရီၤနၤဧၢ, တဖျဲးဖိနၤဧၢ တၢ်ဖိတၢ်လံၤနီၤ ဒ်သိးတၢ်အူတၢ်ပီသရၣ်တၢ်ဖိတၢ်လံၤသ့ၣ်တဖၣ်န့ၣ် အ့ၣ်ဖှိၣ်ဝဲဒၣ်ဖးယုၢ်လါဘီသိၣ်န့ၣ်တဲဝဲ, ဖးယုၢ်လါဘီသိၣ်ဒိၣ်ဧဲနီၤ ဘီသိၣ်မ့ၣ်အူနၤဧၢတဲဝဲ, အ့ၣ်ဝဲဒၣ်မ့ၢ်ခ့ယုၢ်ဧါနၤဧၢ တဒုဆံးဆံးလီၤတဲဝဲ အ့ၣ်ပၢၤဖျ့လီၤဖဲစီၤပၤမဲာ်ညါန့ၣ်နၤ တထံၣ်တဒုနၤတဲဝဲ, မ့ၢ်ထိးမံၤဖါတံၢ်ဧါ, မ့ၢ်ဘီသိၣ်ဖါတံၢ်ဧါနၤ မ့ၢ်ပကတဲမးတၤသူအဒုတဲတဘၣ်ဘၣ် တၢ်ဖိတၢ်လံၤဒုပှၤ အဒူအကိးတဒုမဲာ်သၣ်ချံဂီၤအူလဲၤလဲၤဒီးယ့ၢ်လီၤတဲဝဲ, ဖးယုၢ်လါဘီသိၣ်န့ၣ် အ့ၣ်စၢၤဂီၢ် အ့ၣ်စၢၤအ့ၣ်ဖှီနၤဧၢ, နပှၤတဖျဲးဖိနီၤ, တၢ်ဖိတၢ်လံၤလၢတၢ်အူတၢ်ပီသရၣ်တၢ်ဖိတၢ်လံၤသ့ၣ်တဖၣ်န့ၣ် ဝံလီၤမၢ်တဒု တဒုတဒုနီၤ ပှၤဂဲၤဝဲဒၣ်ဖးယုၢ်လါတန့ၢ်ဘၣ်နီၤ. ပှၤတုၤလၢတၢ်ဖိတၢ်လံၤသ့ၣ်တဖၣ်န့ၣ် လီၤမၢ်လၢာ်လီၤန့ၣ် ပှၤဘီသိၣ်ဒုန့ၣ် လဲၤဖုထီၣ်ဝဲလၢစီၤပၤမဲာ်ညါန့ၣ်ဆဲးနီၤ. နီၢ်ထံလီၤနၢ်ထံလီၤ အ့ၣ်ထီၣ်ဝဲဒၣ်မဲာ်န့ၣ် ကၠီၤလိၣ်စီၤပၤပျဲၢ်န့ၣ် မၤဘူးဝဲတဘူၣ်နီတဂၤဘၣ်နီၤ. ကွၢ်ယိၤကွၢ်အီပီအီထီတၢ်တဂၤ တဂၤတဂၤတဂၤတဲဝဲ. ဖးယုၢ်လါန့ၣ်နၤ တဖျါဝဲတဲထီၣ်ကဲဖးကွီဟဲက့ၤအိၣ်လီၢ်အံၤဒီးပှဲၤအံၤဘၣ်လံနၤ. ပှၤဖးကွီန့ၣ် ဟဲက့ၤညိလီၤက့ၤလၢ ဖးယုၢ်လါခီၣ်ထံးနီၤ ဆံးလီၤ ဆံးလီၤ ဆံးလီၤဘျီန့ၣ် က့ၤထီၣ်က့ၤဝဲဘီသိၣ်ဆံးဆံးဖိဒုဒီး ဖးယုၢ်လါန့ၣ် ဆူလီၤက့ၤဝဲဒၣ်ဖဲပူၤပလီၢ်ပူၤန့ၣ်လီၤနီၤ. ပှၤတဖျါဝဲတၢ်အူတၢ်ပီသရၣ်န့ၣ် ကိးနံၤနီၢ်ဂၤဒဲးလီၤနီၤ. တဲထီၣ်ဝဲဒ်လဲၣ် အကၢ်စီၤပၤဧၢ, အဝဲဒုးမၤတန့ၢ်ဘၣ်, ပှၤတဂၤဒုးတၢ်သ့တၢ်ဘၣ်ဒုးနီၤ လဲၤန့ၢ်ဝဲဖဲလဲၣ်, မ့ၢ်တၢ်ကဲထီၣ်သးဒ်လဲၣ် မၤတဲတဘၣ်ဘၣ်နီၤ. သနာ်က့ပဝဲပတၢ်အူတၢ်ပီသရၣ်အဂၤ 10 ဘျဲၣ်အံၤ ပအိၣ်ဒီးတၢ်သ့တၢ်ဘၣ်ကိးနံၤနီၢ်ဂၤဒဲးလီၤ. အဝဲဒုးပမၤတန့ၢ်ဘၣ်, အဝဲဒုးမၤတဘၣ်လီၤဘၣ်, ဘၣ်မၤက့ၤဒ်လဲၣ်ဒုးတဲတဘၣ်လီၤဘၣ်နၤ. ပှၤတဖျါဖိလီၤနၤဧၢ, ကၢ်စီၤပၤန့ၣ်နၤသးမံဒံးမးနၤ, တဲထီၣ်က့ၤဝဲ, တဲထီၣ်က့ၤဝဲဒ်လဲၣ်နၤ. ပျဲသ့ၣ်ဘီၣ်သ့ၣ်ကိးနံၤနီၢ်ဂၤဒဲး ဖီၣ်စၢထီၣ်ပှၤတဂၤန့ၣ်နၤ. ပှၤဆိကမိၣ်ဝဲဒုးတၢ်သ့တၢ်ဘၣ်တၢ်အူတၢ်ပီနီၤ, သနာ်က့ဒီးမ့ၢ်တနၢၤဘၣ်ဒုး, မ့ၢ်အပျဲၢ်အဘီၣ်သ့ၣ်တဖၣ်ဖီၣ်က့ၤဝဲလၢဖးယုၢ်လါဒုး က့ၤတၢ်နုာ်ဖးယုၢ်လါလၢဃိာ်ပူၤဒ်န့ၣ်အသိးတဝဲ. ဖးယုၢ်လါန့ၣ်ကတီၤပာ်သးလံနီၤ, လၢကၠီၤလိၣ်စီၤပၤနူၢ် ကၠီၤလိၣ်စီၤပၤကမၢလီၤဝဲပျဲၢ်ဒ်န့ၣ်တဝဲ. တဖျါဖိလီၤနၤဧၢ, ဒီးတကးဖါတံၢ်န့ၣ်အိၣ်ဖဲလဲၣ်အိၣ်လီၤတဲဘၣ်ဝဲ. ဖုလီၤဖဲ ကၠီၤလိၣ်စီၤပၤပျဲၢ်ဘီၣ်သ့ၣ်မဲာ်ညါန့ၣ်, နမဲာ်လီၤစဲးကီလီၤစဲးနၤဧၢ, ဒီးတကးဖါတအိၣ်ဒုးတဝဲ. ဝ့ၢ်ကၠီၤလိၣ်စီၤပၤပျဲၢ်သ့ၣ်တဖၣ်န့ၣ် တဲထီၣ်ဝဲကၠီၤလိၣ်စီၤပၤလီၤနီၤ, ကၢ်စီၤပၤဧၢ, အဝဲဒုးပှၤတဂၤနဘၣ်ဟ့ၣ်က့ၤတၢ်ခွဲးတၢ်ယာ်လီၤ, အဝဲဒုးမၤဘူးတဘူၣ်လၢၤဘၣ်. မ့ၢ်တဟ့ၣ်တၢ်ခွဲးတၢ်ယာ်ဘၣ်ဒုး ဒီးတကးဖးဒိၣ်ဒုး အီၣ်သူအီၣ်ကလီၤပှၤနီၤ. စးထီၣ်ဖဲန့ၣ် စီၤပၤအၢသံလိၣ်သံနီၤ ဒူဒူကိၢ်ကိၢ်တဂၤန့ၣ်နီၤ ဆီၣ်လီၤက့ၤအသူၣ်အသးဒီး ပကတဲဘၣ်ပာ် ပကတဲမးနီၤ ဘၣ်ဃးလၢတၢ်အၢတၢ်သီ တၢ်သူၣ်ဒိၣ်သးဖျိးသ့ၣ်တဖၣ်န့ၣ် တအိၣ်လၢၤဘၣ်နီၤ. ကွၢ်ဃီၤက့ၤဝဲဖးယုၢ်လါန့ၣ် မဲာ်လီၤ မဲာ်သၣ်လီၤမှဲၤရီၤမးနီၤယဲလီၤနၤ. ခဲန့ၣ်ဘျီန့ၣ်နၤ ဖးယုၢ်လါန့ၣ်နီၤ ပဒိးပဒ့ၣ်အီၤတဖျါဘျီ ဒီးတကးဒုန့ၣ် ဟးက့ၤအိၣ်က့ၤဝဲလၢပလီၢ်ပူၤန့ၣ်လီၤနီၤ. ခဲန့ၣ်ဘျီန့ၣ် ဖးယုၢ်လါန့ၣ် ကၠီထီၣ်ဝဲမဲာ်ကယီကယီကယီနီၤ ကဲကဲ ဖါတံၢ်စီၤပၤနီၤ နထံၣ်ဘၣ်လံနမ့ၢ်ယၤနီၤ, သးဝဲသးတပျးလီၤတၢ်သ့တၢ်ဘၣ်ဒ်သိးနီၤ နတၢ်အူတၢ်ပီသရၣ်သ့ၣ်တဖၣ်နီၤ ဟးပျးကၠီဘဲသးဒ်န့ၣ်န့ၣ်ဘၣ်. တၢ်အိၣ်အလီၢ်ဝဲဘၣ်န့ၣ်နီၤ ဘၣ်ဃးလၢတၢ်သ့တၢ်ဘၣ်တၢ်အူတၢ်ပီသ့ၣ်တဖၣ် ပှၤဘၣ်သူဝဲလီၤ. အလီၢ်မ့ၢ်တအိၣ်ဘၣ်န့ၣ် ပှၤတဘၣ်လိၣ်မၤနါစံၣ်နါကိၤနီၤ, တဘၣ်လိၣ်ပာ်ထီ ပာ်ဒိၣ်ပာ်ထီသးဒီးအပျးကြီတၢ်သ့တၢ်ဘၣ်ကလီကလီဒံးဘၣ်နီၤ. ပှၤဖျါဝဲနၤ ကၢ်စီၤပၤတဂၤန့ၣ်နီၤ သီၣ်သီၣ်တမုာ်သဲတမုာ်နီၤ လီၤဂာ်ဒ်သိးမဲာ်အနါတမုာ်လၢၤဘၣ်နီၤ. ခဲန့ၣ်တဲထီၣ်က့ၤဝဲဖးယုၢ်လါနၤ ကဲ ဖိဒိၣ်ဧၢနီၤ အဝဲအံၤနီၤ ဘၣ်တၢ်ကိးနမံၤမတဂၤလဲၣ်နၤ. သးဒုးဘၣ်တၢ်ကိးသးလၢဖးယုၢ်လါ ဖးယုၢ်လါလီၤမုၢ်ဖါတံၢ်နီၤ. အဝဲဒုးစးထီၣ်မုၢ်တနံၤခါဆူညါနီၤ ဘၣ်ဃးလၢတၢ်လီၢ်တကဝီၤအံၤနီၤ ဖါတံၢ်ဒုးတကဲလီၤစီၤပၤလၢၤဘၣ်. နကဲက့ၤစီၤပၤလၢဖါတံၢ်လီၢ်ဒီးပၢထံအီၣ်ကီၢ်က့ၤနီၤ ဖါတံၢ်ဒီးကအိၣ်က့ၤဒ်သိးပှၤဒူဖိတဝီယိယိတဂၤအသိးလီၤ. ဖါတံၢ်တမၤလၢပကတဲမးနီၤ စီၤပၤတၢ်ဖံးတၢ်မၤလၢၤဘၣ်နီၤ. ဖါတံၢ်ဒုးပကတဲမးနီၤ ပီၢ်ယၢ်လီၤသးလံ မၤအၢမၤသီဘၣ်ပှၤဒူဖိတဝီအိၣ် မၤသံဘၣ်ပှၤဒူဖိတဝီအိၣ် အဂၤဒုးနၤတဘၣ်လၢၤဘၣ်နီၤ. သနာ်က့နၤဘၣ်ဃးလၢ တၢ်လီၢ်တကဝီၤအံၤနီၤ ပိာ်မုၣ်ဖိလၢဒိၣ်တၢ်ဂ့ၤဂ့ၤဒုးနီၤ ဖါတံၢ်ဒုးမၤတရီကပါဘၣ်ဒီဒူၣ်လီၤ. သနာ်က့ဒီးပျၢ်ဖါတံၢ်တၢ်ကမၣ်နၤ ဖါတံၢ်ဒုးထီညီစီၤပၤလီၤဘၣ်နၤ. သနာ်က့ကၢ်န့ၣ်ဒီးတမံၤဒီးယဘၣ် နၤဖါတံၢ်နီၤ သနာ်က့န့ၣ် ဝဲသးနၢ်ပၢၢ်လီၤမးနီၤ ဘၣ်မနုၤအဃိလဲၣ်. သးဟဲတဘျီညါအံၤနီၤ သးနီၢ်ကံၣ်နီၤနၤလၢစီၤပၤအလီၢ်အလၤတမ့ၢ်ဘၣ်. သးအဲၣ်ဒိးဟဲကဲစီၤပၤဒီးတမ့ၢ်ဒီးယဘၣ်နီၤ. သးမၢနပီၢ်ယၢ်လီၤက့ၤသးနီၤ ဘၣ်ဃးလၢတၢ်အၢတၢ်သီသ့ၣ်တဖၣ်န့ၣ်နီၤ ပတုာ်က့ၤခဲလၢာ် မၤက့ၤတၢ်လၢအဂ့ၤ ဆိကမိၣ်တၢ်လၢထီ ကွၢ်ကၠိတၢ်လၢထီနီၤ ပာ်သူၣ်ပာ်သးမ့ၢ်ထီနီၤ. ဘၣ်ဃးလၢနနူၢ်ထီၣ်ပြးသးအံၤ ကလဲၤထီၣ်လဲၤထီန့ၣ် ကဒိၣ်ထီၣ်ကထီထီၣ်ဝဲလီၤနီၤ. ပှၤစးထီၣ်ဖဲန့ၣ်နၤ စီၤပၤတဂၤန့ၣ် ပီၢ်ယၢ်လီၤသးလံနီၤ. တုၤလၢစီၤပၤန့ၣ် ပီၢ်ယၢ်လီၤသးလီၤန့ၣ်နီၤ ပှၤခဲန့ၣ်နၤ ကွဲးလီၤလံကွဲးလီၤလဲၣ်နီၤ ခဲန့ၣ်နၤ ရၤလီၤလံရၤလီၤလဲၣ်နီၤ. ဘၣ်ဃးလၢထံဖိကီၢ်ဖိန့ၣ်နီၤ တဘျီညါအံၤဒုးန့ၢ်တၢ်သဘျ့လံနီၤ. ဖံးအီၣ်က့ၤမၤအီၣ်က့ၤတၢ်လၢကစၢ်ကျိၤကစၢ်ကျါနီၤ သူၣ်ထီၣ်က့ၤတၢ်ဟံၣ်ဃီလၢကစၢ်ကျိၤကစၢ်ကျါနီၤ. သနာ်က့န့ၣ်နၤ တုၤလၢစီၤပၤန့ၣ်နီၤ စးထီၣ်တၢ်နံၤန့ၣ် တဲဝဲဒၣ် အဝဲဟ့ၣ်ဝဲပကတဲမးနီၤ ထံဖိကီၢ်ဖိတၢ်သဘျ့ဒ်န့ၣ်နၤ ထံဖိကီၢ်ဖိသ့ၣ်တဖၣ်နၤ သူၣ်ခုသးခုမးဒီထံဒီကီၢ်တဲဝဲ. ဖးယုၢ်လါန့ၣ် အိၣ်ဖဲစီၤပၤနူၢ်ထီၣ်ပြးသးပူၤန့ၣ်နီၤ တနံၤဘၣ်တနံၤန့ၣ်နီၤ တဟးက့ၤဝဲဒံးဘၣ် အိၣ်ဝဲဖဲန့ၣ်လီၤနီၤ. ပှၤတဘျုးလါယံၤတဲဝဲ ပှၤတဘျီန့ၣ်ဒုး တဲဝဲဒၣ် ပှၤဒူဖိတဝီဖိသ့ၣ်တဖၣ်နီၤ သူၣ်ခုသးခုဝဲဒ်လဲၣ် တဲဝဲ စီၤပၤန့ၣ်နီၤ ပိာ်ဝဲဃဲၤ ပိာ်ဝဲကွါနီၤ ပိာ်ဝဲဒၣ်ပိာ်တူထးတရံးသ့ၣ်တဖၣ်န့ၣ်နီၤ နီၤလီၤဝဲ free လီၤတဲဝဲ. ဟ့ၣ်လီၤဝဲဒူဖိတဝီဖိနီၤ မ့ၢ်လီၤနီၤ တ့ထီၣ်ဝဲတဲဝဲ. တဘျီန့ၣ် တဲဝဲဒၣ် ဖဲဖးယံာ်လါလဲၤသိၣ်လဲၤသီက့ၤအီၤန့ၣ်နီၤ စီၤပၤတဂၤန့ၣ် တဲဝဲဒၣ် အနူၢ်ထီပြးသးန့ၣ် ဒိၣ်ထီၣ်တဲဝဲ အတဝီဖဲနူၢ်ထီပြးသးဃၢၤသ့ၣ်တဖၣ်န့ၣ်နီၤ လီၤဘီလီၤမုၢ်တဲဝဲ. ဘၣ်ဃးလၢသူအီၣ်ဖျးအီၣ်တၢ်သ့ၣ်တဖၣ်န့ၣ်နၤ ပှၢ်ဖဲဃုာ်တဂၤဂၤဖးလဲၢ်နၤတဲဝဲ. စးထီၣ်ဖဲန့ၣ်နီၤ အကစၢ်န့ၣ်နီၤ ပာ်ဒိၣ်ပာ်ထီက့ၤဝဲဒၣ် တၢ်အူတၢ်ပီသရၣ်ဖးဒိၣ်ဖးယံာ်လါတဂၤလီၤနီၤ. ခဲန့ၣ်ဘျီန့ၣ်နၤ လၢခံဘျီန့ၣ်နီၤ ဖးယံာ်လါန့ၣ် ဟးထီၣ်ဖဲနူၢ်ထီပြးသးပူၤန့ၣ်နီၤ ထံၣ်ဘၣ်က့ၤဝဲပှၤဒူဖိတဝီသ့ၣ်တဖၣ်နီၤ န့ၢ်ထီၣ်က့ၤတၢ်သဘျ့နီၤ ပှၤထံဖိကီၢ်ဖိသ့ၣ်တဖၣ်န့ၣ် ဖးယံာ်လါန့ၣ် ပာ်သးလၢကဟဲက့ၤလီၤနီၤ. စီၤပၤန့ၣ် အဲၣ်ဒိးဟ့ၣ်ထွဲအီၤဒီးထူဒီးကျိၣ်ဒီးစ့နာ်က့သ့ၣ်န့ၣ် ဖးယံာ်လါတမၤဝဲဘၣ်နီၤ. ခဲန့ၣ်ဖးယံာ်လါန့ၣ် ဟးထီၣ်က့ၤလၢဒူတဝီပူၤလီၤန့ၣ်နၤ ဖဲစီၤပၤနူၢ်ထီပြးသးဘျီန့ၣ် တဲဝဲဒၣ် တၢ်လၢနီၢ်တကီဒီးဖုခံဂၤန့ၣ် ဘၣ်ဒီးခိးကွၢ်ဝဲဒၣ်ဖးယံာ်လါခိၣ်မးမးလီၤနၤတဲဝဲ. ခဲန့ၣ် အိၣ်ခိးကွၢ်ဝဲဖးယံာ်လါခိၣ်န့ၣ်ဝဲ. ဖးယံာ်လါပၢလီၤန့ၣ်နၤ ဒီးကသ့ၣ်ခံဒုဟဲဖုလံနၤ ဆီဆီဆီ ဖျီကၠီ ဆိကမိၣ်သးလၢနလီၤမၢ်န့ၢ်ပှၤလံနီၤ. တလီၤမၢ်ဘၣ် ဒ်မုၢ်နီၤ ဘၣ်မနုၤဃိလဲၣ် အဝဲမၤတဘၣ်ဘၣ်နီၤ. အဝဲဒီးကၠီဒုကဘၣ်က့ၤက့ၤလၢကစၢ်ဒူကစၢ်တဝီလီၤနီၤ ကဘၣ်က့ၤအံးထွဲကွၢ်ထွဲက့ၤမိၢ်ဒ့တဲဝဲ. အဝဲဒုဒ်သိးနကဲဝဲဒၣ်နီၤ တၢ်မၤစၢၤကစၢ်တဂၤ နမၤစၢၤဝဲဒုကၠီဧၢ, အိၣ်ဖဲတၢ်လီၢ်တၢ်ကျဲတီၤဒုဒီး တၢ်သဘျ့န့ၣ်နီၤ အိၣ်ဒီးတၢ်ခွဲးတၢ်ယာ်နာ်က့သ့ၣ်န့ၣ်နီၤ အိၣ်ညီတမုာ်လၢၤဘၣ်. သးဖုဒီးသးခံဂၤအံၤ ကပီၤထီၣ်ညီနခံဒ်နီၤ, မ့ၢ်နဆိကမိၣ်ဆိကမးဒ်လဲၣ်နၤကၠီတဲဝဲ. သနာ်က့ဒီး မ့ၢ်လၢကၠီကွဲန့ၢ်ဆူၣ်သုတမ့ၢ်နီၤ ယမ့ၢ်နီၤ သူၣ်မ့ၢ်အိၣ်သးမ့ၢ်အိၣ်ဒီးပိာ်ကွၢ်ယၤနၤ. ဒီဖုလံၤခံဂၤန့ၣ်နီၤ တုၤလၢဖးယံာ်လါတဲထီၣ်ဝဲဒ်န့ၣ် သူၣ်ခုသးခုဝဲဒ်န့ၣ် တဲတဂ့ၤတဲဝဲ. ပှၤမ့ၢ်ဘၣ်တဲလၢအဖုန့ၣ်နီၤ တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ ဖးယံာ်လါန့ၣ် စးထီၣ်က့ၤဝဲန့ၣ်လီၤနီၤ. က့ၤလီၤ တဲဝဲက့ၤ က့ၤ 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 က့ၤနီၤ. ပှၤက့ၤဝဲန့ၣ် တသီဘၣ်တသီ တသီဘၣ်တသီနီၤ. သနာ်က့ဒီး ဘၣ်ဒီးကတုၤအကစၢ်တဝီယံၤလီၤနီၤ နီၢ်တသီတမုၢ်ထူၣ်အါကတၢၢ်ဒ်န့ၣ်တဲဝဲ. သနာ်က့န့ၣ် တဲဝဲနီၤ ဘၣ်လၢလီၤဘဲမ့ၤလီၤဘဲထံနီၤ ဟးဃုအီၣ်ဝဲတၢ်ဒိးတၢ်လၣ်လၢသံၣ်ပူၤပှၢ်ပူၤဒ်န့ၣ်တဲဝဲ. ဟးဃုအီၣ်ဝဲတၢ်ဒိးတၢ်လၣ်သံၣ်ပူၤပှၢ်ဒ်န့ၣ်လီၤန့ၣ်နီၤ က့ၤကျဲန့ၣ်တဘၣ်လၢအလီၢ်လၢၤဘၣ်တဲဝဲ. တဘၣ်လၢအလီၢ်လီၤန့ၣ်နီၤ ကွၢ်စိဝဲဒၣ်လၢအယံၤန့ၣ် ဖျါဝဲဒီးတၢ်ပျီတပဲၣ်တဲဝဲ. တၢ်ပျီတပဲၣ်ဒုးဘၣ်တဲဒုးဖးလဲၢ်ဝဲညါနီၤ. နၢ်ဟူဝဲတၢ်ဟီၣ်တၢ်ယၢၤသီနီၤ, နၢ်ဟူဝဲဖိဒံဖိသၣ်နီၤ လီၤဂာ်ဒ်သိးကိးပသူကိးပတီၤနီၤ. တကးဒံးဘၣ် တဲဝဲနီၤ တၢ်ကအုကကွါလီၤဂာ်ဒ်သိးတၢ်ဆါအီၣ်ဝဲညီနီၤ, လီၤဂာ်ဒ်သိးဘၣ်ကီဘၣ်ခဲဖးဒိၣ်တမံၤညါနၤတဲဝဲ. ဝံၤဖးယံာ်လါန့ၣ် နၢ်ဟူထီၣ်ဝဲဒ်န့ၣ်နၤ ဂဲၤထၢၣ်မၤရီနီၤ, ကးထီၣ်ဝဲဒ့မုၣ်နီၢ်တကီန့ၣ်နၤ. ကဲ ဒ့မုၣ်နီၢ်တကီနနၢ်ဟူဧါ တၢ်သီၣ်တခါန့ၣ်ကၠီတဲ နၢ်ဟူမ့ၢ်ကၠီ, သီၣ်လိၤတၢ်လၢနမဲာ်ညါနအိၣ်တပၤန့ၣ်မ့ၢ်ဧါနၤ. ကဲ ပကလဲၤကွၢ်ကွၢ်တဘျီဖိဧါ. ကဲ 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 ဖု ဒ့မုၣ်နသုဒိးနီၣ်သုကသ့ၣ်န့ၣ် ကလဲၤကွၢ်ကွၢ်တဘျီဖိတဲဝဲ. ဒ်သိးသးဘၣ်နၢ်ဘၣ်နၢ်လီၤန့ၣ်နီၤ လဲၤလီၤတဲဝဲ. လဲၤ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  တလၢထီၣ်က့ၤဝဲပှၢ်ဖိတဘ့ၣ်လီၤ ကွၢ်လီၤဝဲန့ၣ် ထံၣ်ဝဲတဝီဖျၢၣ်ဒီးယံၤတဲဝဲ. တဝီဖျၢၣ်န့ၣ်နၤ ပှၤနကွၢ်ဒီးအိၣ်မးဃ့ထီကျီနီၤ ထံသ့နိသ့တဲဝဲ. ကွၢ်ကၠိကစၢၢ်ကလိသ့ၣ်တဖၣ်န့ၣ် နၤလီၤတူၢ်လီၤဆီလီၤယံၤတဲဝဲ. လၢဝဲသ့ၣ်အိၣ်တပၤန့ၣ်နီၤ ဖျါလါဟ့လီၤတဲဝဲ. သနာ်က့န့ၣ် အိၣ်ဒီးထံကျိဖးဒိၣ်တဘိတဲဝဲ. ကွၢ်ကၠိဃီၤဝဲဒၣ်လၢတဝီဃ့ထးဖျၢၣ်န့ၣ်တဲဝဲ. ဝံၤဖးယံာ်လါန့ၣ် ကၠီၣ်ထံသးမၤသးဒီးယံာ်လီၤနၤ ဒီးဖျီတဝီလၢဖျၢၣ်နၤ ဃ့ထးလီၤဂာ်တၢ်သၣ်ဝံၤလီၤဒိအိၣ်လီၤတဲဝဲ. မၤတဘၣ်ဘၣ်နီၤ ပှၤဒူဖိတဝီသ့ၣ်တဖၣ်လီၤဂာ်မၤဒ်သိး ဘၣ်ဒီးသံဒီးမူဒီးပှဲၤသီလီၤနီၤ. ကဲ ပကျီန့ၣ်ထိဒ်နီၤ ဒ့မုၣ်, ကဲဖု ပကထိလီၤခိၣ်လၢတဝီဃ့ထးဖျၢၣ်ဒ်တဲဝဲ. ဖးယံာ်လါဒီးနီၢ်တကီဒီးဖုန့ၣ်နီၤ တချုးလၢပကတဲမးနီၤ ကျီန့ၢ်ဝဲထိကတ့ထီၣ်ထိဒံးဘၣ်ဆၢကတီၢ်န့ၣ်တဲဝဲ. သနာ်က့န့ၣ်လၢထံကျိဖးဒိၣ်တဘိန့ၣ် ခၢၣ်သးန့ၣ် တဲဝဲတၢ်ကလုၢ်သီၣ်ထီၣ်တခါနီၤ. တလိၣ်ကျီထိဘၣ်, တလိၣ်ကျီထိဘၣ်နီၤ, စံးဘျုးစံးဖှိၣ်ဘၣ်သုဒိၣ်မးနီၤ. တၢ်လၢပှၤတီပှၤလိၤပှၤစီပှၤစံဒံးတကလုာ်အံၤ တထံၣ်ဘၣ်ကြီကြီဘၣ်နီၤ, သနာ်က့န့ၣ် အဝဲအံၤတလိၣ်တ့ထီၣ်ထိနီတမံၤဘၣ်. ဝံၤဖးယံာ်လါန့ၣ် နၢ်ဟူထီၣ်ဝဲတၢ်ကလုၢ်ဂၤသီၣ်တဆံးဘၣ် တဲဝဲဒၣ်, ပှၤသီၣ်မး သီၣ်မးနၢ်ဟူဝဲနၢ်ကုပှဲၤပှဲၤန့ၣ်တဲဝဲ. ပှၤတဖျဲအပူၤနၤ ကွၢ်ဃီၤဝဲဒၣ်နီၤ နီၢ်တကီဒီးဖုန့ၣ်, ကဲ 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 ဖု ဒ့မုၣ်အိၣ်ခိးဆူပာ်စၢၤ အိၣ်ခိးဆူပာ်စၢၤ, တၢ်ကလုၢ်ဂၤသီၣ်လီၤတူၢ်လီၤဆီရၤမးကၠီတဲ. အိၣ်ခိးဝဲတဖျဲအပူၤလီၤနၤဧၢ တဲဝဲဒၣ်, ပှ့ၤလၢထံကျိဖးဒိၣ်တဘိန့ၣ် ခၢၣ်သးန့ၣ် ထံကလၤထီၣ်လံနၤဧၢ တဲဝဲ. ထံကလၤထီၣ်မး ကျိမိ ကျိမိ ကျိမိနၤဧၢ, လီၤဂာ်ပှၤဒိထီၣ်ထံကျိကလၤထီၣ်န့ၣ်နၤ. တဖျဲအပူၤန့ၣ် ဟဲပၢၢ်ထီၣ်လၢချံဖးဒိၣ်တဘ့ၣ်တဲဝဲ. ပှၢ်ချံဖးဒိၣ်တဘ့ၣ်နၤဧၢ, ပြံဘၣ်နၤဧၢ, နဒၢးကျၢၤမးအဂၤလၢအကယၤလီၤယ့ၣ်တဲဝဲ. ကွၢ်ဘၣ်ဒီးချံးတဘ့ၣ်ဒုးမ့ၢ်ဘၣ်တဲနီၤ အိၣ်ဝဲဘၣ်ဒီး အနံၣ်ဘျုးကထိလံဧါ တဲတဘၣ်ဘၣ်တဲဝဲ. ဟဲထီၣ်ဝဲဒၣ်လၢခိသူခိၣ်န့ၣ်နီၤ ဟဲထီၣ်မးကျိၤမူ ကျိၤမူ ကျိၤမူ ကျိၤမူနီၤ, ဟဲထီၣ်ဝဲတုၤဖဲခိသူခိၣ်လီၤနၤ, ကွၢ်လီၤဝဲဒၣ်ဖးယုၢ်လါဒီး နီၢ်တကီဒီးအဖုဒီးကသံၣ်ခံဒုန့ၣ်တဲဝဲ. အဝဲတလိၣ်ကျီထိ တလိၣ်တ့ထီၣ်ထိဘၣ်, တလိၣ်တ့ထီၣ်ချံဘၣ်နီၤ. အဝဲအံၤ နသုလဲၤမၤစၢၤဝဲတဝီဖျၢၣ်တမ့ၢ်ယၤတဲဝဲ. ကလဲၤမၤစၢၤတဝီဖျၢၣ်အံၤအချံး, ဒီးနကဲလၢချံးနတဲတၢ်ဘၣ်ဒ်လဲၣ်. သးဝဲသးကဲဝဲထံကျိတဘိအကစၢ်လီၤနီၤ. သနာ်က့ဒီးသူၣ်ကညီၤသးကညီၤဘၣ်ဝဲ တဝီဖျၢၣ်ရၤမး. အံၤနကွၢ်ဝဲဒ်ထံကျိတဘိအံၤ တဆံလၢၤဘၣ်, ဒုးထီၣ်ရုၢ်ရုၢ်လီၤနီၤ. စးထီၣ်ဖဲပကတဲမၤနီၤ ဒီးတကးစီၤပၤတဂၤန့ၣ်နီၤ အဝဲဟံးန့ၢ်ဝဲပကတဲမၤနီၤ ကျိၣ်သူခံဖျၢၣ်တဲဝဲ. Sorry ကျိၣ်သူမ့ၢ်နီၤ ကွဲၤသူခံဖျၢၣ်တဲဝဲ. ဟံးန့ၢ်ဝဲကွဲၤသူခံဖျၢၣ်လီၤန့ၣ်နီၤ က့ၤကၠီၤဝဲလၢအတၢ်လီၢ်တၢ်ကျဲန့ၣ်တဲဝဲ. စးထီၣ်ဖဲန့ၣ် တဝီဖျၢၣ်အံၤ ကဲထီၣ်က့ၤတဝီဃ့ထးနီၤ. ပှၤဒူဖိတဝီသူၣ်အီၣ်ဖျးအီၣ်တၢ်တမ့ၢ်လၢ ထံကျိဒီးဒုးထီၣ် ထံဒီးတဆံလၢၤတဲဝဲ. သနာ်က့န့ၣ်နီၤ နဟဲလီၤတၢ်တဲဝဲလၢနကမၤစၢၤပှၤဒူဖိတဝီဖျၢၣ်တမ့ၢ်ယၤ. မ့ၢ်ဒီးချံ ကမၤစၢၤဝဲပှၤဒူဖိတဝီဖျၢၣ်အံၤတဲဝဲ. မ့မ့ၢ်ဒ်န့ၣ်နီၤ သးကလဲၤဆှၢကရီသူနီၤ ဒၢးထီၣ်ဖဲသးပျိၢ်ခိၣ်အံၤတဲဝဲ. ပှၤဖးယုၢ်လါန့ၣ် အကွၢ်ဃီၤဝဲဒၣ်နီၢ်တကီဒီးအဖုန့ၣ်နၤ ဒီးကသံၣ်ခံဒုန့ၣ်နီၤ. ကဲ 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 ဒ်မုၢ်နီၢ်တကီကဲဖု, မူထီၣ်သုကသံၣ်ခံဒုလၢချံးပျိၢ်ခိၣ်ဒံးတဲဝဲ. ဒၢးထီၣ်ဝဲချံးတဘ့ၣ်န့ၣ်လၢပျိၢ်ခိၣ်န့ၣ်နီၤ ကနၣ်ဒၢးထီၣ်ဝံၤလံဧါ ဝံၤလီၤနၤ. ဖးယုၢ်လါန့ၣ် တဲထီၣ်ဝဲ ကဲ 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 ချံးဧၢ ဒၢးထီၣ်နၤဝံၤလံတဲဝဲ. စံၣ်လီၤဖဲထံကျိဖးဒိၣ်တမူလီၤနီၤ စံၣ်လီၤန့ၣ်နၤ ပှၤမၤသးချံးတဘ့ၣ်န့ၣ် ထီၣ်ဖီလီၤယံၣ်တဲဝဲ. ထိၣ်ထီၣ်ဖီလီၤယူၤဝဲထံန့ၣ်ဝဲ. ယူၤ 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 ယူၤတဖျါဖိလီၤနီၤ. ခီဃီၤကဒါလၢထံကျိဝၢ်ခီန့ၣ်လီၤနီၤ. ခီဃီၤဝဲဒၣ်လၢထံကျိဝၢ်ခီလီၤန့ၣ်နီၤ ခဲန့ၣ်နၤ စံးဘျုးစံးဖှိၣ်ဝဲဒၣ်ချံးတဘ့ၣ်လီၤနၤ. ချံးတဘ့ၣ်န့ၣ်တဲဝဲ ကဲ ကဲ မ့မ့ၢ်ဒ်န့ၣ်နီၤ တိစၢၤမၤစၢၤလၢအဂ့ၤကတၢၢ်နီၤ. သးဝဲသးကဲထံကျိဘိအကစၢ်လီၤ သးမၤစၢၤတဝီဖျၢၣ်အံၤ တဘၣ်နီတမံၤဒီးယ့ၢ်ဘၣ်. ချံးတဘ့ၣ်န့ၣ် စံးဘျုးစံးဖှိၣ်ဝဲသ့ၣ်နီၤ စံးဘျုးစံးဖှိၣ်ဝဲချံးတဘ့ၣ်လီၤန့ၣ် ချံးတဘ့ၣ်န့ၣ်နီၤ စံၣ်လီၤသးဖဲထံကျိဖးဒိၣ်တဘိန့ၣ် လီၤမၢ်ဝဲန့ၣ်လီၤနီၤ. ဖးယုၢ်လါန့ၣ် ကွၢ်ဝဲအုၣ်ဒီးကွၢ်ကၠိဒၣ်လၢထံကျိဖးဒိၣ်တဘိန့ၣ် ဝၢ်ခီတဖၣ်န့ၣ်နီၤ ကစၢၢ်ကလိဘၣ်ဃးလၢသ့ၣ်ဝၣ်သ့ၣ်တဖၣ်န့ၣ် ဖျါလါဟ့ၣ်ဂ့ၤမး တဲဝဲ. ကွၢ်က့ၤဝဲလၢတၢ်လီၢ်တကပၤအံၤနီၤ အိၣ်မးဃံထီၣ်ကျီဖးလဲၢ်ဖးထီဒီး ကစၢၢ်ကလိဒီးသ့ၣ်ပှၢ်ဝၣ်ပှၢ်န့ၣ် ဃ့ထးမးခဲလၢာ်ခဲဆ့နၤတဲဝဲ. ဖးယုၢ်လါနီၤ ဒီးနီၢ်တကီဒီးဖုန့ၣ်နီၤ ဒၢးထီၣ်ကသံၣ်တဂၤဒုဂၤဒုလီၤ လဲၤလီၤဝဲတဝီပူၤန့ၣ်တဲဝဲ. ထိၣ်လီၤခိၣ်န့ၣ် လီၤဖဲတဝီပူၤလီၤတဲဝဲ လီၤ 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 လီၤနီၤ. လီၤဖဲတဝီပူၤလီၤန့ၣ်နီၤ ပှၤသံကွၢ်သံဒိးလၢပှၤဒူဖိတဝီပူၤန့ၣ် တဂၤဂၤမးန့ၣ်နီၤ တဲတၢ်တကဲလၢၤဘၣ်နီၤ. ကသါက့ၤကိးနံၤ ကိးနံၤ ကိးနံၤဃဲၤပဲ မဲာ်သၣ်ချံတဂၤဂၤတကိးကျိနီၤတဲဝဲ. ကွၢ်က့ၤဝဲဒၣ်လၢကသံၣ်သဲးကျီၢ်သဲးပနၢ်သဲးသ့ၣ်တဖၣ်န့ၣ်နီၤ ဒ်သိးပှၤကညီအံၤလီၤ တဲဝဲဃိာ်လီၤဃဲၤလီၤနီၤ လီၤဂာ်တအီၣ်ဘၣ်နီၣ် ဒ်သိးနီၣ်သံသိတအီၣ်ဘၣ်လၢၤဘၣ်နီၤ. တအီၣ်ဘၣ်ထံတအီၣ်ဘၣ်နိနီၤ ထံသ့နိသ့နၤတဲဝဲ. ဖးယုၢ်လါန့ၣ်နီၤ လူၤစၢ်ကွၢ်ဝဲဒၣ်ဖဲတဝီဃ့ထးဖျၢၣ်နီၤ လူၤစၢ် လူၤစၢ် လူၤစၢ်နီၤ လူၤစၢ်ကွၢ်ဝဲယၢ်ခီယၢ်ခီန့ၣ်ဒီး သနာ်က့န့ၣ်တဲဝဲ လီၤဂာ်ပှၤဒူဖိတဝီသ့ၣ်တဖၣ်န့ၣ် တဲတၢ်တကဲနီတဂၤဘၣ်နီၤ. လီၤဂာ်ဒ်သိးဘၣ်ဒီး အိၣ်ယါမးနာ်က့သ့ၣ်န့ၣ်နီၤ ဘၣ်ဒီးကသါဖီပှဲၤဒီးယလီၤနီၤ. တဖျါဖိထံၣ်ဝဲလၢဖိသၣ်နွံနံၣ်တဂၤ တဲဝဲ ဖိသၣ်နွံနံၣ်တဂၤန့ၣ် မၤသးဆ့ၣ်နီၤဘီးတနံၤထီၣ်သးဒီးဟံၣ်ထူၣ်န့ၣ်နၤ ပှၤမၤသးအဂံၢ်ဘါပှဲၤန့ၣ် ပှၤဃၣ်ဃၢၤတစဲးဖိတဲဝဲ. ဖးယုၢ်လါလဲၤဃီၤလၢအအိၣ်ဒီးဘူးဒီး ဘူးဒီးဘူးဒီးနၤ ဒီးဖျီၣ်ဖုဒ့နဒၣ်အံၤ ကသံလီၤ ကၠီဧၢ, မၤက့ၤယဲလဲၣ်တဲတဘၣ်ဘၣ်. စးထီၣ်ဖဲဒီးတကးစီၤပၤတဂၤအံၤမ့ၢ်နီၤ, က့ၤထီၣ်ကၠီၤဝဲဒၣ်ကျိၣ်သူ, ကျိၣ်သူဝဲလဲၣ်နီၤ ကွဲၤသူတစိၤအံၤ, စးထီၣ်ဝဲပတဝီအံၤနီၤ တၢ်ဃ့ထီထီၣ်ထံဒီးဒုးထီၣ် ကျီၢ်ပနၢ်ဒီးတအီၣ်ဆၣ်လၢၤဘၣ်, ပှၤသူၣ်အီၣ်ဖျးထီၣ်တမဲလၢၤဘၣ်, ကခီဃီၤလၢတၢ်လီၢ်လါဟ့လၢထံကျိတဘိန့ၣ် ဝၣ်ခီနာ်က့သ့ၣ်န့ၣ်, ဂံၢ်ဘါတအိၣ်နီတဂၤလၢၤဘၣ်နီၤ, လီၤဂာ်တၢ်ဂံၢ်တၢ်ဘါသ့ၣ်တဖၣ်အံၤ လီၤမၢ်လၢာ်လံ. တုၤလၢဖိသၣ်ဖိနွံနံၣ်ဖိတဂၤန့ၣ် တဲထီၣ်ဒ်န့ၣ်လီၤန့ၣ်နီၤ ပှၤတဖျါဖိဒီး ဘံၣ်လီၤမဲာ်ဒီးသးသဲၣ်ဖးသံဝဲန့ၣ်လီၤနီၤ. ဝ့ၢ်ဖးယုၢ်လါတရူးလဲၤလိာ်နၤ ဧၢ, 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 ဒီးတၢ်လီၢ်ကီလီၤ တဲဒၣ်ဒီးတိၢ်ကံတိၢ်ဒီးသံနီၤ, ကွၢ်ကိၢ်ကွၢ်ဃၢၤလီၤနၤ ကွၢ်ဝဲဒၣ်လၢတၢ်ကတီၢ်ထံးန့ၣ် အိၣ်လၢဖံသးပှၢ်တဂၤ တဲဝဲ, နံၣ်လီၤလိၤဆံလီၤလိၤမးဃဲၤပဲနီၤ, ဟဲဘျုးလၢဖးယုၢ်လါအိၣ်ကယီကယီကယီနၤ, ဖံလံၤဧၢနီၤ, သးဖံလံၤတဂၤသံလံနီၤ, သနာ်က့န့ၣ် ဖံဒီးဘၣ်ဒီးကသံဒီးယ့ၢ်လီၤ, အဝဲအံၤန့ၣ် တၢ်လၢပကတဲမၤနီၤ ကွဲၤတစိၢ်ကွဲၤသူတစိၢ်န့ၣ် အိၣ်ဝဲဒၣ်လၢ ကစၢၢ်နကွၢ်ကၠိနီၤအံၤ တၢ်လီၢ်တတီၤဃ့ထီတမ့ၢ်ဧါ, နလဲၤတလၢထီၣ်က့ၤတၢ်လီၢ်တတီၤဃ့ထီန့ၣ်, နကွၢ်ကၠိလၢယံၤန့ၣ် နကထံၣ်ဝဲဒၣ် တၢ်ကစၢၢ်ကၠူကၠူဖျၢၣ်တဲဝဲ, ဖဲကစၢၢ်ကၠူကၠူန့ၣ်လၢခိၣ်ဒီန့ၣ်နီၤ, သနာ်က့န့ၣ် ကွဲၤသူတစိၢ်န့ၣ် ဒီးတကးပၤဖဲန့ၣ်လီၤနီၤ. တုၤလၢကွဲၤသူတစိၢ်န့ၣ် မၤက့ၤတုၤဖဲတၢ်လီၢ်တၢ်ကျဲတီၤအံၤမးန့ၣ်, တၢ်လီၢ်တၢ်ကျဲတီၤအံၤနီၤ သ့ၣ်ဖိဝၣ်ဖိကဒိးထီၣ်ထံဒီးကဆံလီၤနီၤ. ဘၣ်ဃးလၢသူၣ်အီၣ်ဖျးအီၣ်တၢ်နာ်က့သ့ၣ်န့ၣ်နီၤ ကမဲလီၤ. ပှၤတဝီဖိဖဲတဝီဖျၢၣ်အံၤ အဂံၢ်အဘါကပှဲၤထီၣ်လီၤဖံလံ. ဖံသးပှၢ်န့ၣ်တဲထီၣ်တၢ်န့ၣ်လီၤန့ၣ် ဘံၣ်လီၤမဲာ်ဒီး ကသါကြီဒီးသံဝဲန့ၣ်လီၤနီၤ. အပှၤဖးယံာ်လၢကွၢ်ကိၢ်ကွၢ်နၢ်ဒီးတယၤတဘၣ်လဲၣ်နၤ. ကဲ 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 မ့မ့ၢ်ဒ်န့ၣ်မၤတဘၣ်ဘၣ် ဖုဧၢ. ကဲ ကဲ ဒ့မုၣ်နီၢ်တကီ အဝဲမၤတဘၣ်ဘၣ် ဘၣ်တိစၢၤမၤစၢၤလီၤနီၤ. အဝဲဒုးဘၣ်ဒီးဒုး မ့ၢ်တတိစၢၤမၤစၢၤအီၤဒုး ကသံတၢ်တၢ်လီၤရုၢ်ရုၢ်လီၤတဝဲ. အဝဲဒုးမၤယံာ်မၤနီၢ်တၢ်သ့ဘၣ်နီၤ. ပှၤလူၤစါကွၢ်တၢ်ဖဲန့ၣ် ဖၠါကနၣ်ဝဲတၢ်လီၤတူၢ်လီၤဆီတအိၣ်နီတမံၤဘၣ်တဝဲ. တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ ဖးယံာ်လါဒီး ပကတဲမးနီၤ ဖုသးပှၢ်ဒီး နီၢ်တကီန့ၣ်နီၤ ဖုသးပှၢ်နီၢ်တကီဒၢးထီၣ်ကသ့ၣ်လီၤန့ၣ်နီၤ ပိာ်ထီၣ်ဝဲဖးယံာ်လါခံန့ၣ်လီၤနီၤ. ဟးတလၢထီၣ်က့ၤဝဲတဝီဃံထီၣ်လၢနၤ ပှၤဒီဒီနံၤန့ၣ် တဲဝဲဒၣ် တလၢလၢကတလၢထီၣ်တဝီဃံထီၣ်လၢန့ၣ်ဝဲ တလၢထီၣ်က့ၤတဝီဃံထီၣ်လီၤန့ၣ်နီၤ ခီလီၤက့ၤဝဲဒၣ်လၢပကတဲမးနီၤ တၢ်လီၢ်လါဟံၣ်လီၤ တဲဝဲ. လဲၤလီၤ ပှၤကွၢ်ကၠိဝဲကစၢၢ်ဖးဒိၣ် ကၠူကၠူန့ၣ်ဒုးကဘၣ်လဲၤတဘိဒံးဘၣ်တဲဝဲ. လဲၤလီၤ တဲဝဲလဲၤ လဲၤ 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 လဲၤနၤ ပှၤတဖၠါဖိလီၤနီၤ ပှၤကွၢ်ကၠိဝဲန့ၣ်နၤ လီၤဂာ်ပှၤလုၢ်ထံသီၣ်လီၤဝဲ. ပှၤလုၢ်ထံသီၣ် ပှၤပိာ်ထံသီၣ် သီၣ်မၤကိးကိးကွးကွးကယၤန့ၣ်တဲဝဲ. ပှၤဖၠါဖိဖးယံာ်လါန့ၣ် ကွၢ်ကွၢ်ဝဲန့ၣ် သ့ၣ်ညါဘျီဃီလီၤနီၤ. တဲထီၣ်ဝဲဒၣ် ပကတဲမးနီၢ်တကီဒီးဖုန့ၣ် ကဲအိၣ်ဘှီၣ်ကလါနီၤ. သနာ်က့ဒီးသးကဒွးကွၢ်တဘျီဖိနီၤ ပှၤသ့ၣ်တဖၣ်အံၤမ့ၢ်ဒီးတကးဖိလံဧါ မ့ၢ်ပှၤမုၢ်ဆ့ၣ်မုၢ်ဂီၤဖိလံဧါ ဖးယံာ်လါန့ၣ် ဝၤကံၣ်လီၤဒီးဘံၣ်လီၤမဲာ်ဒီးနီၤ ဒ်သိးဒွးဝဲလီၤလၢသူၣ်ကံၢ်သးလဲပူၤန့ၣ်ဝဲ. တဖၠါဖိန့ၣ် ပှၤသ့ၣ်တဖၣ်အံၤ တမ့ၢ်ပှၤမုၢ်ဆ့ၣ်မုၢ်ဂီၤဘၣ် မ့ၢ်ဝဲဒီးတကးအဖိလံလီၤနီၤ အဝဲမၤတဘၣ်ဘၣ်. သနာ်က့န့ၣ်နီၤ နကဘၣ်လဲၤသဂၢၢ်ဒီး နကဘၣ်လဲၤသဂၢၢ်လီၤနီၤ. ဖးယံာ်လါန့ၣ်နၤ အဝဲမၤတဘၣ်ဘၣ်နီၤ အိၣ်ခိးသးဖဲအံၤအီၤ ပှၤတဖၠါဖိနီၢ်တကီဒီး အဖုန့ၣ် အိၣ်ခိးဝဲဖးယံာ်လါန့ၣ်ဝဲ. ဖးယံာ်လါလဲၤလီၤတကုာ်ဘိနီၤ တဖၠါဖိအိးထီၣ်ဝဲထံဖိန့ၣ်ဃဲတဲဝဲ. ထုးထီၣ်ဝဲဒၣ် ပကတဲမးနီၤ အဒီးတကးဒုန့ၣ်တဲဝဲ. ဒီးတကးဒုန့ၣ် ဒိၣ်ထီၣ် ဒိၣ်ထီၣ် ဒိၣ်ထီၣ်လီၤန့ၣ် နတဖၠါဖိနၤ ထိလီၤခိၣ်လိၤဖဲပှၤလုၢ်ထံသီၣ်ပိာ်ထံသီၣ်သ့ၣ်တဖၣ်န့ၣ်တဲဝဲ. လဲၤလီၤဝဲဘူးထီၣ် ဘူးထီၣ် ဘူးထီၣ်ဝံၤတဖၠါဖိနၤဧၢ ပှၤယူၤထံဒ်သိးပှၤ ပိာ်ထံပှၤလုၢ်ထံဖဲထံကျိသ့ၣ်တဖၣ်န့ၣ် ကိးပသူကိးပတီၤနၤ စံၣ်ဒ်န့ၣ် က့ၤထီၣ်စံၣ်ဝဲပကတဲမး ခိၣ်လိၤဖဲကစၢၢ်သူသူန့ၣ် တၢ်ကတီၢ်ထံးတဲဝဲ. ဒီးတကးဒုန့ၣ်လိၤထီၣ်ယံလီၤ ဒီးတကးဒုန့ၣ်လိၤ လိၤ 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 လိၤနီၤ ဒီးတကးဒုန့ၣ်လူၤဝဲတဖၠါဖိလီၤနၤ ပှၤတဖၠါဖိလီၤတဲဝဲ. ဒီးတကးဖျါထီၣ်ခံဒုလီၤယံတဲဝဲ. ဒီးတကးဖျါထီၣ်ခံဒုန့ၣ်နီၤ တမ့ၢ်လၢခံဒုဘၣ်နီၤ ခံဒုန့ၣ် တဲဝဲပၣ်ဃုာ်ဒီး ပကတဲမးနီၤ ဖးယံာ်လါတၢ်တဒု တဲဝဲဒုးလိာ်သးလံနၤဧၢတဲဝဲ. ပှ့ၤနီၣ်ဖးဒိၣ်ဖးထီခံဒုလၢာ်လီၤ. တဲဝဲနၤ နၤထိယၤထိ နၤကျီယၤကျီ နၤဒုးယၤဒုးနၤဧၢတဲဝဲ. ပှၤတဖၠါဖိနီၤ ဒီးတကးလၢဖးယံာ်လါဒီးတကးဒုန့ၣ်နီၤ ကနၣ်ဝဲတလိၤညါလၢၤဘၣ်နီၤ. ကနၣ်ဝဲတလိၤညါလီၤလီၤန့ၣ် တဲဝဲနီၤ ထိလီၤခိၣ်န့ၣ် ဟးက့ၤစံၣ်လီၤတဲဝဲ. ဟးက့ၤစံၣ်လီၤန့ၣ်နီၤ ဖးယံာ်လါသ့ၣ်ညါဝဲလံ သးဒီးတကးဒုမၤဝဲဒီးတကးဒုတနၢၤဘၣ်နီၤ. သနာ်က့ဒုကဘၣ်မၤလီၤဆံးလီၤနၤ. ဖးယံာ်လါန့ၣ် မၤလီၤဆံးဝဲဒီးတကးဒုန့ၣ် လီၤဆံး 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 လီၤဆံးလီၤန့ၣ် အိၣ်တ့ၢ်က့ၤပံတနဲၣ်ပူၤလီၤတဲဝဲ. တဖၠါဖိနၤဧၢ ဒီးတကးဖးဒိၣ်န့ၣ် လူၤဃုတၢ်လံနၤဧၢနၤ. ဧၢ နအိၣ်ဖဲလဲၣ် နဟဲမၤပျံၤမၤဖုးမၤယဖိယလံၤဒူဒူကိးကိးတဘၢဘၢအံၤနၤဧၢ, ထဲန့ၣ်တကးဒံးဘၣ် နအဲၣ်ဒိးစါဘၣ်သးတၢ်သ့တၢ်ဘၣ်လၢယစုကံခီၣ်ခံဒီးနၤ, ယလူၤဃုနၤလံနၤဧၢ, နမၤဆံးလီၤသးနာ်က့ဒုး ယလူၤဃုနၤကဘၣ်ထံၣ်နၤ, မ့ၢ်ထံၣ်နၤဒုး ကအီၣ်သူအီၣ်ကလီၤနၤလီၤ. ဒီးတကးဆံးဆံးဖိဒုန့ၣ်နီၤ, ဟးက့ၤတုၤဝဲဒၣ်လၢဖးယုၢ်လါအစုညါသးပူၤန့ၣ်လီၤ. ကွၢ်ကၠိဝဲဒၣ်ဖးယုၢ်လါ, ကွၢ်ထီၣ်ဝဲဖးယုၢ်လါမဲာ်န့ၣ်, သရၣ်ဧၢ, မၤတန့ၢ်ဘၣ်, တၢ်ဒုးတၢ်စိတၢ်ကမီၤဒိၣ်မး, တၢ်စိတၢ်ကမီၤဆိန့ၢ်ယၤဒံး တဲဝဲ. မ့ၢ်ဧါ, ကဲ မ့မ့ၢ်ဒ်န့ၣ် ဘၣ်ကိၢ်ဘၣ်ဂီၤတဂ့ၤနီၤ, သးကပျၢ်လီၤက့ၤဘီသိၣ်ဒံး တဲဝဲ. ဖးယုၢ်လါန့ၣ် ရိးထီၣ်ဝဲတၢ်အူတၢ်ပီလီၤန့ၣ်နီၤ, ပၢနုာ်က့ၤဝဲ ဒီးတကးန့ၣ်ဖဲထံပူၤဃဲ တဲဝဲ. ထုးထီၣ်က့ၤဝဲဒၣ်လၢဘီသိၣ်ဒုနီၤ. ကဲ ဖးကွီဧၢ, မၤတဘၣ်ဘၣ်နီၤ, အဝဲဒီးမၤမ့ၢ်န့ၢ်ဒီးမၤ, မၤတန့ၢ်ဘၣ်ဒုး အိၣ်တ့ၢ်က့ၤလၢသးတဂၤလီၤနီၤ. ဖးယုၢ်လါန့ၣ် ပျၢ်ထီၣ်ဝဲဘီသိၣ်နၤဧၢ, တဖျဲးဝဲလီၤကပီၤထီၣ်မလါနီၤ, ကဲထီၣ်ဘီသိၣ်ဖးဒိၣ်ဒုနီၤ. ပှၤညိလီၤဝဲဖဲ ဒီးတကးဖးဒိၣ်န့ၣ် လူၤဃုဝဲဒၣ်ဒီးတကးဖိဆံးန့ၣ်တဲဝဲ. ဘီသိၣ်န့ၣ် ညိလီၤ ညိလီၤ ညိလီၤတဖျဲးဝဲနီၤ, တိၢ်နီၣ်သးဒီးတကးဒုန့ၣ်နီၤ. ပှၤဒီးတကးတီထံထံဖျိးဖးယံၤနၤဧၢနီၤ, ပှၤညိပှီၤအ့ၣ်ဝဲဒီးတကး ပံပၢ်ကိၢ်ထံထံ စုထံထံ ခီၣ်ထံထံနၤဧၢတဲဝဲ. ဒီးတကးလူၤတီၢ်ကဒံလူၤတီၢ်ဝဲဒၣ်နၤဧၢနီၤ, ပှၤဘီသိၣ်န့ၣ် ဘၣ်ဒီးဂဲၤဝဲဒီးတကးစီၤပၤဒုန့ၣ်ဘၣ်နီၤ, တ တၢ်စိတၢ်ကမီၤဆိမးတဲဝဲ. ပှၤဖံဧါ ဖိနီၤ ဘီသူၣ်န့ၣ် ကနၣ်ဝဲတလိၤညါလီၤဘၣ်နၤဧၢနီၤ. ညိလီၤဘျီန့ၣ် ဟးက့ၤဝဲဒၣ်လၢဖးယုၢ်လါအိၣ်န့ၣ်လီၤနီၤ. ဆံးလီၤ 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 ဆံးလီၤနီၤ. အါ ပှၤသရၣ်ဧၢ ကဲထီၣ်ဘၣ် အဝဲဒုးဘၣ်ဒီးဒုး ဂဲၤလဲၤလိာ်ဒုးတန့ၢ်ဘၣ် ကဆါဂီၤပှၤလီၤတဲဝဲ. ကဲ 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 မ့မ့ၢ်ဒ်န့ၣ်ဂ့ၤလံ ဂ့ၤလံ ဂ့ၤလံနီၤ ဘၣ်ကိၢ်ဘၣ်ဂီၤတဂ့ၤတဲဝဲ. ဖးယုၢ်လါန့ၣ်နီၤ ရိးထီၣ်တၢ်အူတၢ်ပီလီၤန့ၣ် ပနုာ်က့ၤဝဲဘီသိၣ်ဖိဆံးဒုန့ၣ်လၢထံပူပူၤန့ၣ်လီၤနီၤ. ကးဘၢထီၣ်က့ၤဝဲ ပကတဲမးနီၤ အထံပူခိၣ်လီၤ ဝံထီၣ်ဝဲအထၢၣ်လီၤန့ၣ် တဲထီၣ်ဝဲဒၣ်နီၤ နီၢ်တကီဒီးဖုန့ၣ် အိၣ်ခိးဆိယၤဖဲတကၠိၢ်တလီၢ်အီၤ သးကလဲၤခီဃီၤလၢဒီးတကးဖးဒိၣ်ဒံးဒ်ဝဲ. ဖးယုၢ်လါန့ၣ် ထိးလီၤကိၢ်လၢဒီးတကးဖးဒိၣ်ဒုန့ၣ်နီၤ လဲၤဝဲန့ၣ်လီၤ. လိၤန့ၣ်လဲၤထီၣ်ယုၢ်လီၤတဲဝဲ လဲၤ လဲၤ လဲၤနၤဖံဧါဖိနီၤ. ကလံၤန့ၣ်အိၣ်ထီၣ်ဝဲကဖီ ကဖီ ကဖီနီၤ ကလံၤန့ၣ်အိၣ်ဒၣ်လၢဖးယုၢ်လါအိၣ်တက့ၢ်န့ၣ်ဝဲ. တဖံဧါဖိဒီးတကးစီၤပၤတဂၤန့ၣ်နီၤ အ့ဟ့ တၢ်နၢမူနၢဆှီရၤလီၤ. ပှၤဘၣ်ဒီးဒုးတၢ်နၢမူနၢဆှီဂၤဒုး သူၣ်ကၢ်သးဘဲနၤ မ့ၢ်အီၣ်ဘၣ်တထံၣ်ဒုးဘၣ်ဒီးဒုး ကဝံၣ်ဃးဃ့နၤ. ပှၤတဖံဧါဖိလူၤဃုဒၣ်လံနၤဧၢနီၤ လူၤဃုဝဲဒီးတကးတဘီသိၣ်တထံၣ်လီၤလီၤဒီး နၢဘၣ်ဖးယုၢ်လါကၠိန့ၣ် ဘၣ်ဒီးတၢ်ကဝံၣ်ဘၣ်ဖးဒိၣ်နၤ. ပှၤလူၤဃုကွၢ်ဝဲနၤ လူၤဃုကွၢ် လူၤဃုကွၢ်တထံၣ်ဘၣ်နီၤ တဖံဧါဖိနၤ ပှၤကိးကၠိဝဲပျဲၢ်လၢလီၢ်ခံန့ၣ်နီၤ. ကဲ ဖိသ့ၣ်လံၤသ့ၣ်နၤ ဟဲဃုစၢၤကွၢ်ယၤတဘျီဖိနၤ ခံသီပှၤသီနၢမူရၤမး ဟးဃုဖဲလီၢ်ဟးဃုတဘၣ်ဘၣ်. ဟးဃုကွၢ်အဂၤမ့ၢ်အါတစဲးဖိနီၤ မ့ၢ်တိၢ်နီၣ်ဒီးကက့ၤဖီကွၢ်ဒီးက့ၤမၤကွၢ်ဒ်နၤ. ဘၣ်ဒီးဒုးကဖးဝံညါနၤဧၢ တၢ်နၢမူနၢဆှီခါအံၤတဲဝဲ. ပှၤတဖံဧါဖိလီၤပျဲၢ်ဘီၣ်သ့ၣ်နီၤ ပှၤနာ်အီၣ်ဝဲအစီၤပၤဒီးတကးဒုန့ၣ်ယ့နီၤ. ကနၣ်ဝဲဒၣ်ဒီးတကးယိယိဒီး ဘီသိၣ်မးမၤဝဲတန့ၢ်လီၤဒုး အဝဲတပစီၤပၤဒုး နာ်အီၣ်ဒုးမူနီၢ်နီၢ်လီၤနီၤ. တဖံဧါဖိလီၤဒီးတကးစီၤပၤဒုနီၤ ပျဲၢ်ဘီၣ်ဒုးဟဲလံနၤဧၢတဲဝဲ. ဒီဒူၣ်ဒီထၢနီၤ ဟးဃုဝဲဖးယုၢ်လါနာ်က့န့ၣ်နီၤ ဃုဝဲတဘၣ်ဘၣ်နီၤ. တဖံဧါဖိလီၤနၤ ပှၤဖးယုၢ်လါန့ၣ်နီၤ လဲၤအိၣ်ဝဲဒၣ်လၢတၢ်လူၢ်တလူၢ်န့ၣ်အဖီခိၣ်န့ၣ်နီၤ မၤသးပျီတစဲးဖိတဲဝဲ. ဖးယုၢ်လါန့ၣ် ကွၢ်ဃီၤဝဲဒၣ်ဒီးတကးစီၤပၤန့ၣ် ပျဲၢ်ဘီၣ်န့ၣ်နီၤ တဲဝဲကဲ သးအိၣ်လၢအံၤ နသုဟးဃုဒၣ်န့ၣ်တဘၣ်ဘၣ်နီၤ သးအိၣ်ဒၣ်လၢကစၢၢ်ဖးဒိၣ်တလူၢ်အဖီခိၣ်လီၤနီၤ. တုၤလၢဒီးတကးစီၤပၤဒီးပျဲၢ်ဘီၣ်သ့ၣ်တဖၣ်နၢ်ဟူထီၣ်ဝဲဒ်န့ၣ်လီၤန့ၣ်နီၤ ကွၢ်ဃီၤဝဲဒၣ်အကဲဃဲတဲဝဲဒၣ် ထံၣ်လီၤပှၤကညီတဂၤနၤ. မ့ၢ်နလဲၤအိၣ်ခူသူၣ်ဖဲလဲၣ် နၤတဂၤအံၤ နကၠိနၢဖဲအံၤဒီးနၢမူနၢဆှီရၤမးနၤ. ဖးယုၢ်လါတဲထီၣ်ကဲ နဟးဃုသ့ ယၤတဘၢၣ်ဘၢၣ်အံၤနီၤ မ့ၢ်တၢ်လိၣ်တၢ်လဲၤအိၣ်မံၤဧါဒီး သနာ်က့န့ၣ်နၤ ဘၣ်ဃးလၢတၢ်ဖိတၢ်လံၤ ကသ့ၣ်ကဆီဘီသိၣ်တၢ်ကဝဲၤဒုးပှၤ အီၣ်ဒုးအီၣ်ဘျဲလံ အီၣ်ဒုးအီၣ်ဘျဲလံနီၤ ဝံၣ်ဒီးဝံၣ်ဒီးက့. သနာ်က့လၢနၤတဂၤအံၤနီၤ ပှၤမ့ၢ်နအိၣ်ဖဲလဲၣ်နီၤ တထံၣ်ဘၣ်ကြီတဲနီတဘျီဘၣ်နၤ နၢမူနၢဆှီရၤမးနၤ. ကဲ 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 ပျဲၢ်မ့မ့ၢ်ဒ်န့ၣ်နီၤ နသုဖီထီၣ်ဒ်နၤ. ပှၤဒီးတကးပျဲၢ်ဘီၣ်သ့ၣ်တဖၣ်နီၤ လၢကဖီဝဲဖးယုၢ်လါန့ၣ်နီၤ ဖးယုၢ်လါန့ၣ် ဝၤကံၣ်လီၤဖၠၣ်ဖိရိးဒီးယုၢ်လီၤတဲဝဲ. ဖးယုၢ်လါရိး ရိး ရိး ရိးဒီးဖၠၣ်ဖိနၤ ဒီးတကးန့ၣ် ပှီၤလီၤဝဲဒၣ် အပျဲၢ်ဘီၣ်သ့ၣ်တဖၣ်န့ၣ်မးနီၤ. ပှီၤလီၤဝဲဖးယုၢ်လါန့ၣ် တန့ၢ်ဘၣ် နၤတဖၠၣ်ဖိနၤ ပှၤစုလၢ်န့ၣ်မ့ၣ်အူကဲထီၣ်လံတဲဝဲ. စုလၢ်န့ၣ်တုၤလၢမ့ၣ်အူကဲထီၣ်နီၤ ကိးပသူကိးပတီၢ်နၤ လီၤကလၢဖဲတၢ်လီၢ်ဒီးန့ၣ်နၤဝံၣ် ဒီးတကးစီၤပၤန့ၣ် ကၠီၣ်ထံမၤသးယုၢ်လီၤနၤ. ဒီးဖျီပျဲၢ်ဖိဘၣ်ဒ်လဲၣ်. အပှၤ စီၤပၤဧၢ ပှၤတဂၤဒုးမၤတန့ၢ်ဘၣ် နၤကွၢ်ဒ်စုဘ့ၣ်လီၤဘျိးလၢာ်လံတဲဝဲ. ဝံၣ်ဒီးတကးစီၤပၤန့ၣ် မတၤထံကျိထီၣ်မၤယုၢ်လီၤနၤ. တမ့ၢ်ဘၣ်နၤ ကဲဖးသူ နမၤဝဲနၤဒ်တဲဝဲ. ပှၤဒီးတကးဖးသူန့ၣ်နၤ ပှၤမၤသးတီတီနီၢ်ဒိၣ်နီၢ်ထီလီၤယုၢ်တဲဝဲ. ဖီလီၤဝဲဖးယုၢ်လါန့ၣ် နၤတဖၠၣ်ဖိစုကဲထီၣ်ဒ်သိးနီၣ်ဂံၢ်တၢတၢဒုန့ၣ်လီၤတဲဝဲ. ဖးယုၢ်လါန့ၣ်နီၤ တကၠီၣ်ထီၣ်မဲာ်ဘၣ်နီၤ ရိးထီၣ်ဝဲလီၤန့ၣ်တဲဝဲ. ဘၣ်ဃးလၢဒီသဒၢလိာ်သးလီၤတဲဝဲ. ပှၤတဖၠၣ်ဖိနၤ ဒီးတကးစီၤပၤတဲဝဲ ကဲ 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 ပျဲၢ်ပျဲၢ်ပျဲၢ်နီၤ နသုမၤတန့ၢ်ဘၣ် ပှၤတဂၤနသုမၤတန့ၢ်ဘၣ်နၤ. ဒီးတကးစီၤပၤန့ၣ်နီၤ မၤထီၣ်ဝဲတၢ်သံတၢ်ဘၣ်နီၤ လၢကျိၤကျါဒုးဘၣ်ဒီး တၢ်အူတၢ်ပီအိၣ်ဒီးက့အတဲတဘၣ်ဘၣ်တဲဝဲ. ရိးထီၣ်ဝဲတၢ်အူတၢ်ပီလီၤန့ၣ်နီၤ ပှၤတဖၠၣ်ဖိနၤ အူသူၣ်လီၤဝဲဖးယုၢ်လါန့ၣ်နီၤ. သနာ်က့တတုၤဝဲဒၣ်လၢဖးယုၢ်လါအိၣ်ဘၣ်နီၤ အူသူၣ်လီၤဝဲန့ၣ် တၢ်ဟဲဒ်သိးကလံၤချံချံသ့ၣ်တဖၣ်န့ၣ်တဲဝဲ. သနာ်က့နီၤ အူဝဲဖးယုၢ်လါမ့ၢ်န့ၢ်လီၤ ကဖီၣ်န့ၢ်ဖးယုၢ်လါနီၤ ကအီၣ်ဖးယုၢ်လါန့ၣ်န့ၣ်သု. သနာ်က့န့ၣ်နီၤ မၤဝဲဖးယုၢ်လါန့ၢ်ဘၣ် နၤအူသူၣ်တပှၢ်တၢၢ်န့ၣ်တဲဝဲဒၣ်. ဒီးတကးစီၤပၤဒုန့ၣ် နၤနီၢ်ကၠူနါကၠူလၢာ်ကၠီတဲဝဲ. ပှၤကနၣ်ဝဲတုၤလၢမၤဝဲဖးယုၢ်လါတန့ၢ်လီၤန့ၣ်နီၤ ပှၤတဖၠၣ်ဖိဖးယုၢ်လါန့ၣ် ကၠီထီၣ်မဲာ်ကယီကယီကယီနီၤ. ကဲ နသုထံၣ်ဘၣ်လံဧါန့ၣ် အဝဲအံၤ တမ့ၢ်သးမၤ တၢ်သံတၢ်ဘၣ်ဒိၣ်ဒိၣ်မုၢ်ဒံးဘၣ်နီၤ မ့ၢ်ဝဲတၢ်သံတၢ်ဘၣ်ဖဲသးဒီလီၤသဒၢသိးသးကစၢ်သးလီၤ. အဝဲအံၤဒီးသုဂဲၤယၤဝံၤလံနီၤ သးကဘၣ်ဂဲၤနသုလီၤနီၤ. ပှၤဒီးတကးစီၤပၤန့ၣ်နၤ ကွၢ်ဃီၤဝဲပျဲၢ်ယၢ်ခီယၢ်ခီနၤ. အပျဲၢ်သ့ၣ်တဖၣ်န့ၣ်နီၤ လီၤကမၢကမၣ်နီၤ ပှၤကညီဒီးဆံးဆံးအဃိလီၤဒီး မ့ၢ်တၢ်သံတၢ်ဘၣ်ဒီး အိၣ်ညီတဘၢဘၢညါမ့ၢ်ဝဲလဲၣ်. ပှၢ်မၤသးဘၣ်ယိၣ်လၢပျဲၢ်ကပၤဆံးအီၤယံၤနၤ, ပှၢ်ဆဲးဒူဆဲးဟ့ထီၣ်သးနၤဧၢနၤ, တီလီၤစုတီလီၤခီနၤ, တဲထီၣ်ဝဲပျဲၢ်ဘီၣ်န့ၣ် ဘၣ်ကိၢ်ဘၣ်ဂီၤတဂ့ၤ. ပှၤကညီယိယိဖိတဂၤလီၤဒီး ဘံၣ်လီၤမဲာ်ဒီးမၤတန့ၢ်ဒီးသးကကွၢ်ကျဲၤလၢဂ့ၤကတၢၢ်ဒံးဝဲ. ဒီးတကးစီၤပၤန့ၣ်နီၤ လၢကဟဲလီၤန့ၣ်နၤ, ဖါယံလါန့ၣ် မၤထီၣ်ဝဲတၢ်သ့တၢ်ဘၣ်လီၤန့ၣ်နီၤ, ဟဲထီၣ်ဝဲလၢပယိၤမ့ၣ်အူတဘိ တဲဝဲ. ဝ့ၢ်ပယိၤမ့ၣ်အူတဘိန့ၣ်နၤ ကဲတပြုၢ်ကဲတပြီနီၤ, ပှၢ်တဖျၢၣ်ဝဲနၤ ဘျိၣ်ဃီၤထီၣ်ဖဲဒီးတကးအိၣ်န့ၣ်ဝဲ. ဘျိၣ်ဃီၤဝဲဒၣ်ဖဲဒီးတကးအိၣ်လီၤန့ၣ်နၤ, တဖျၢၣ်ဝဲဘံတအံၤဝဲဒီးတကးစီၤပၤဒုန့ၣ်နၤ, ဒီးတကးစီၤပၤန့ၣ် ကိးပသူလံနၤဧၢ တဲဝဲ. ပှဲၤဘၣ်လံ, ပှဲၤဘၣ်လံနၤ, ပှၤကိၢ်အူကိၢ်ဖးရၤမး, ကိၢ်အူကိၢ်ဖးရၤမးနီၤ, မ့ၢ်ဘၣ်ဘါနၤကဘါနၤဒၣ်ဝဲ, မ့ၢ်ဘၣ်ပာ်ဒိၣ်နၤဒီးကပာ်ဒိၣ်နၤဒၣ်ဝဲနီၤ, မ့ၢ်တီဒီးနၤလၢစီၤပၤဒီးကတီနၤဒၣ်ဝဲ, ပျၢ်က့ၤ, ပျၢ်က့ၤနၤ. ဒီးတကးစီၤပၤဒုန့ၣ်နီၤ, တုၤလၢအပျဲၢ်ဘီၣ်သ့ၣ်တဖၣ်နီၤ ထံၣ်ထီၣ်ဝဲပယိၤမ့ၣ်အူဖးဒိၣ်တဘိန့ၣ်နီၤ, ဘံဝဲဒီးတကးဒ်န့ၣ်လီၤန့ၣ် တဲဝဲ. အပျဲၢ်အဘီၣ်သ့ၣ်တဖၣ်န့ၣ်နၤ ပျံၤတၢ်ဖုးတၢ်နီၤ, ကနၣ်ဝဲသုးခိၣ်နီၤ စီၤပၤမးန့ၣ်နီၤ, သနာ်က့မၤဝဲန့ၣ်ဒုး မ့ၢ်ပှၤဒုးဘၣ်ဒီးကသံခီလီၤလီၤနီၤ. ပျံၤတၢ်ဖုးတၢ်နီၤ, တကနၣ်ဃုာ်လီၤစီၤပၤနီတဂၤလီၤတဲဝဲ. ကွၢ်ဖဲခိၣ်ကတိၤနၢ်ကနၢန့ၣ်နၤ, ဒီးတကးသ့ၣ်တဖၣ်န့ၣ်နီၤ, ကံမုၢ်ထီၣ်တဒု မုၢ်နုာ်တဒုနီၤ, တီမုၢ်ပြံပြါသးလီၤမၢ်ပျီၣ်တဲဝဲ. ဒီးတကးစီၤပၤန့ၣ်နီၤ ပယိၤဘံလီၤ, ဘံတဘံ, ဘံတဘံနၤ. ပှၤတဖျၢၣ်ဒီးဖါယံလါတဲထီၣ်ကဲ, ကဲ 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 နဟ့ၣ်ဆူလံဧါအံၤ, သးဟ့ၣ်ဆူလံ, သးဟ့ၣ်ဆူလံနီၤ, မ့ၢ်ဘၣ်ကိးနၤလၢစီၤပၤနီၤ, ဘၣ်ကိးလၢသရၣ်ဒီးကိးနၤဒၣ်ဝဲနီၤ. သးဝဲတမ့ၢ်စီၤလိၣ်စီၤပၤသရၣ်ဒိၣ်သမါထီဘၣ်နီၤ, သးမ့ၢ်ဝဲပှၤဟီၣ်ခိၣ်ဖိယိယိတဂၤလီၤ. အဝဲအံၤ သနာ်က့န့ၣ်နီၤ သးဟဲတၢ်ဂ့ၢ်တၢ်ကျိၤန့ၣ်သ့ၣ်ညါနၤ, ပှၤသ့ၣ်ညါဘၣ် သရၣ်ဧၢနီၤ, တဲပျးဝဲတဘျီဖိနီၤ, မ့ၢ်နဟဲလၢမတၤဒုအဃိလဲၣ်နီၤ. သးဟဲဝဲအံၤ သးဟဲဃုက့ၤဝဲဒၣ်ကွဲၤသူတစိၢ်န့ၣ် မ့ၢ်အိၣ်ဖဲလဲၣ်နၤ. ဟါ, ကွဲၤသူတစိၢ်န့ၣ်ဧါ, ကွဲၤသူတစိၢ်န့ၣ်နီၤ, သးကဟံးဒၣ်ဝဲနၤ, သးကဟံးဒၣ်ဝဲနၤ. ဘၣ်မနုၤဃိနဘၣ်လဲၤဟံးန့ၢ်ကွဲၤသူတစိၢ်န့ၣ်လၢပှၤဒူဖိတဝီဖိနီၤ, အအိၣ်ဒီးနဟဲက့ၤပာ်လၢနတၢ်လီၢ်တၢ်ကျဲလဲၣ်အံၤ, ပှၤဒူဖိတဝီဖိသ့ၣ်တဖၣ်န့ၣ် တူၢ်ဘၣ်တၢ်နးနးကျံၤကျံၤလီၤ. ထံဒုနီၤ ဖဲအဝဲသ့ၣ်တဝီန့ၣ် ထံသ့ၣ်နိသ့ၣ် ထံကျိဖးဒိၣ်တဘိန့ၣ် ဒုတပှၢ်တၢၢ်န့ၣ် ပှၤအီၣ်ဘၣ်န့ၣ်တသ့လၢၤဘၣ် ကဲထီၣ်ကပ့ၤထံလၢာ်လံ. ပှၤဒူတဝီဖဲးအီၣ်ဃုာ်ဖဲးအီၣ်သ့ၣ်အလီၢ်သ့ၣ်တဖၣ်န့ၣ်နီၤ ဃ့ထူးဃ့ထီနီၤ ကဲထီၣ်ဒ်သိးထံတအိၣ်နိတအိၣ်, ကဲထီၣ်တၢ်သၣ်ဝံၤလီၤဒိလၢပှၤဒူဖိတဝီသ့ၣ်တဖၣ်န့ၣ်နီၤ နကွၢ်နီၤနသးကညီၤညါနၤ. မိၢ်ဒံမိၢ်ဒၢသူၣ်က့သးပှၢ်ဖိဒံဖိသၣ်သ့ၣ်တဖၣ်န့ၣ် ကဘၣ်ဟ့ၣ်လီၤသးသမူနီၤ, တကးဒံးဘၣ်တၢ်ဖိတၢ်လံၤသ့ၣ်တဖၣ်န့ၣ်နီၤ အိၣ်တဲအဃံတၢ်ဘ့ၣ်လီၤ, အညၣ်တအိၣ်လၢၤဘၣ်နၤ. ပှၤတဖျၢၣ်ဝဲကနၣ်ထံတၢ်တပာ်ဖိလီၤနၤ, ဝဲဘၣ်လီၤကနၣ်ဝဲတလိၤညါလီၤဘၣ်နၤဧၢ. ကွၢ်ဃီၤဝဲဖါယံလါန့ၣ် ကဲ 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 ရၣ်ဧၢနီၤ, မ့မ့ၢ်ကွဲၤသူတစိၢ်ဒီးသးကဟံးန့ၢ်နၤနီၤ, အဝဲမၤသံယၤတဂ့ၤ, ပှၤတၢ်ဂၤဒုးပှၤသးဘၣ်တူၢ်စိနၤလီၤနီၤ, သးအ့ၣ်နၤဒုးတန့ၢ်ဘၣ်တဲဝဲ. ကဲ မ့မ့ၢ်ဒ်န့ၣ် နတဘၣ်စံၣ်ခူသူၣ်နီတစံၣ်ဘၣ်နီၤ, နကဘၣ်မၤတၢ်အၢၣ်လီၤယၤမံၤ, နကဟံးန့ၢ်ဝဲကွဲၤသူလၢန့ၣ် ကွဲၤသူတစိၢ်န့ၣ် မ့ၢ်ဝံၤမးနီၤ, နမ့ၢ်ဟဲက့ၤဟ့ၣ်က့ၤယၤမး. အဝဲမ့ၢ်မၤတၢ်အၢၣ်လီၤန့ၣ် နမ့ၢ်အဲၣ်ဒိးလဲၤဖဲလဲၣ် နလဲၤသ့လီၤ, နအဲၣ်ဒိးက့ၤဖဲလဲၣ်နက့ၤသ့လီၤနီၤ, အဝဲန့ၣ်မးသးကဘျၣ်နၤ, နမၤနံၤလီၤမ့ၢ်ယၤနၤ. မၤနံၤလီၤ မၤနံၤလီၤရၣ်ဧၢနီၤ. တဖျၢၣ်ဖိဖါယံလါနီၤ ဘံၣ်လီၤမဲာ်န့ၣ် ရိးပျၢ်က့ၤဝဲလီၤတဲဝဲ. ရိးပျၢ်ဝဲလီၤနၤ ပှၤဖျၢၣ်ဖိနီၤ ပယိၤမ့ၣ်အူတဘိန့ၣ်နီၤ ဃဲၣ်လီၤက့ၤအသးတကွီၤတကွီၤတကွီၤနီၤ, ဃဲၣ်လီၤအသးဒီးဟးထီၣ်ဖဲဒီးတကးစီၤပၤဒုန့ၣ်အလိၤလီၤန့ၣ်, ဟဲက့ၤဝဲလၢဖါ ကတဲမးနီၤ ယုၢ်လါအိၣ်န့ၣ် လီၤမၢ်ဝဲန့ၣ်လီၤနီၤ. ပှၤဒီးတကးဒုန့ၣ်နီၤ ကွၢ်ဝဲဖါယုၢ်လါန့ၣ် ကိာ်ပူၤအီၣ်အီၣ်ပီအီၣ်ပီထီၣ်နီၤ, လီၤဂာ်မးတနီၣ်သူၣ်နီၣ်သးလီၤဘၣ်နီၤ. တဖျၢၣ်ဖိဖါယုၢ်လါန့ၣ် ကၠီထီၣ်ဝဲမဲာ်ကယီကယီကယီနီၤ, ကဲ ကဲ က့ၤဟံးန့ၢ်ကွဲၤသူတစိၢ်န့ၣ်နီၤ သးအိၣ်ခိးနီၤဖဲအံၤလီၤတဲဝဲ. ပှၤတဖျၢၣ်ဖိဒီးတကးန့ၣ်နီၤ က့ၤစံၣ်မးလၢအတၢ်လီၢ်တၢ်ကျဲတဲဝဲ, က့ၤစံၣ်မးတိၤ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 နီၤ က့ၤထီၣ်ဝဲလၢကစၢၢ်ဖးဒိၣ်ပျိၢ်လီၤန့ၣ် တဖျၢၣ်ဖိနီၤ ပၢၢ်ထီၣ်တယံာ်လီၤတဲဝဲ. ဟဲဝဲဒီးကွဲၤသူတစိၢ်တဲဝဲ, ဟဲဝဲဒီးကွဲၤသူတစိၢ်လီၤန့ၣ်နီၤ ဆံးဆံးဖိလီၤနီၤ ဖီၣ်ဝဲဖဲအစုညါသးလိၤန့ၣ်နၤ ဘၣ်တဖီလီၤယံာ်လီၤတဲဝဲ. ပာ်လီၤဝဲဖါယုၢ်လါဃဲနီၤ, အဝဲဒီးတၢ်ဘျုးတၢ်ဖှိၣ်လီၤနီၤ ခီဖျိလၢသးမၢအီၣ်နၤဒီးညီလီၤက့ၤ. အဝဲအံၤ သးကမၤတၢ်အၢၣ်လီၤဒီးနၤန့ၣ်နီၤ အဝဲဒီးနကဲလၢစီၤလိၣ်စီၤပၤ နကဲလၢတၢ်ဝံတၢ်နါဒီးတကးစီၤလိၣ်စီၤပၤ, အဝဲအံၤန့ၣ် နတဘၣ်အီၣ်ပှၤခူပှၤကညီလီၤတဂ့ၤ, နတဘၣ်အီၣ်လီၤတၢ်ဖိတၢ်လံၤတဂ့ၤ. သူအီၣ်ဖျးအီၣ်က့ၤလၢ ပကတဲမးနီၤ တၢ်မုၢ်တၢ်ဘိ, ဟးအီၣ်က့ၤလၢတၢ်တံၢ်တၢ်ဘိနီၤ, တဘၣ်အီၣ်တၢ်သွံၣ်တၢ်သွံ, တဘၣ်အီၣ်တၢ်ဖံးတၢ်ညၣ်လီၤတဂ့ၤနီၤ, နမၤန့ၢ်ဧါ. နမၤမ့ၢ်န့ၢ်န့ၣ် သးကပျၢ်န့ၣ်မးနီၤ, နမၤမ့ၢ်န့ၢ်ဘၣ်န့ၣ် နကဘၣ်က့ၤအိၣ်ဖဲသးပလီဖျၢၣ်ပူၤဒီးသးကမၢအီၣ်နၤလီၤနီၤ. ပှၤတဖျၢၣ်ဝဲကနၣ် ကဲလၢဒီးတကးတၢ်ဝံတၢ်နါနီၤ, အီၣ်တၢ်ဖံးတၢ်ညၣ်တန့ၢ်ဘၣ်, အီၣ်တၢ်သွံၣ်တၢ်သွံတန့ၢ်ဘၣ်ဒီး ပှၤမ့ၢ်ကိးသူၣ်ကိးသးဘၣ်ကန့ၢ်ဧါဒီးနၤ. ဖးယုၢ်လၢ်န့ၣ်သ့ၣ်ညါဝဲလီၤနီၤ, ဖးယုၢ်လၢ်တဲထီၣ်ဝဲ နကိးသူၣ်ကိးသးကဘၣ်န့ၣ်လီၤနီၤ, သနာ်က့န့ၣ်နၤ နမၤတၢ်အၢၣ်လီၤဒီးယၤ မ့ၢ်တန့ၢ်ဘၣ်ဒီး နကဘၣ်အိၣ်လၢထံပူၤလၢ်ပူၤလီၤနီၤ. ပှၤဘၣ်ဒီးဒုး အိၣ်လၢထံပူၤလၢ်ပူၤဒုး တၢ်ခွဲးတၢ်ယာ်တအိၣ်ဘၣ်နၤဧၢ, ကနၣ်ဝဲကဲထီၣ်ဝဲနၤ, ရၣ်မ့မ့ၢ်ဒ်န့ၣ်ဒီး ဘၣ်ဃးလၢတၢ်ဖံးတၢ်ညၣ်နီၤ တၢ်သွံၣ်တၢ်သီဒုးသးတအီၣ်လီၤဘၣ်. သးက့ၤတဲကျၢၤဘၣ်တကးဒံးဘၣ်နီၤ သးဖိသးလံၤ သးကဖံးအီၣ်က့ၤမၤအီၣ်က့ၤနီၤ သူၣ်အီၣ်ဖျးအီၣ်က့ၤတၢ်ဒ်သိးပှၤကညီပှၤဒုးလၢခိၣ်ဖိလီၤမးနီၤ. မ့မ့ၢ်ဒ်န့ၣ်ဂ့ၤလံ, ဂ့ၤလံဂ့ၤလံနီၤ ကဲအဝဲန့ၣ်နီၤ အါထီၣ်နကိာ်ပူၤ, သးကဒုးလီၤစဲးန့ၢ်နၤဒီဖိတဘ့ၣ်တဲဝဲ. ပှၤဒီးတကးစီၤပၤန့ၣ်ကဘၣ်အါထီၣ်ဝဲကိာ်ပူၤန့ၣ်နီၤ ပျံၤဘၣ်ဖးယုၢ်လၢ်တဲဝဲ. အါထီၣ်ဝဲကိာ်ပူၤလီၤန့ၣ်နီၤ ဖးယုၢ်လၢ်တ့ၢ်လီၤန့ၢ်အီၤဒီး ဒီဆံးဆံးဖိတဘ့ၣ်လီၤတဲဝဲ. ဖးယုၢ်လၢ်တ့ၢ်လီၤန့ၢ်အီၤလၢကိာ်ပူၤလီၤန့ၣ်နီၤ ဖးယုၢ်လၢ်တဲတဲအီၤယုၢ်လီၤ, ဒီးတကးန့ၣ်ယုၢ်လီၤဝဲဒီဖိတဘ့ၣ်န့ၣ်ဃဲ အဝဲအံၤန့ၣ်နီၤ တၢ်အၢၣ်လီၤမးတကးဘၣ်နီၤ အဝဲအံၤမ့ၢ်ဝဲဒၣ်သ့ၣ်စၤယံၤနီၤ ဘၣ်ဃးလၢတၢ်လီၤတံၢ်လီၤဆဲးနမံၤနီၤယုၢ်လီၤ. နမ့ၢ်အီၣ်တၢ်သွံၣ်တၢ်သီတၢ်ဖံးတၢ်ညၣ်န့ၣ်နီၤ ဒီဖိတဘ့ၣ်ဖဲနယုၢ်လီၤန့ၣ်နီၤ ကဆဲးဖျိက့ၤဝဲနသးလီၤန့ၣ် နကသံဝဲလီၤနီၤ. ဒီးတကးစီၤပၤန့ၣ် ကနီၤနီၤကစုစုပျံၤတၢ်ဖုးတၢ်လၢာ်လံနီၤ. ဖးယုၢ်လၢ်တဲထီၣ်က့ၤဝဲကဲ မ့မ့ၢ်ဒ်န့ၣ်နီၤ အဝဲဒီး သးတၢ်ဆၢကတီၢ်တအိၣ်လၢၤဘၣ်နီၤ သးကဘၣ်က့ၤက့ၤဝဲဒၣ်လၢ အဝဲဒၣ်တဝီဃ့ထးဖဲနလဲၤဟံးန့ၢ်ကွဲၤသူတစိၤအံၤဒၣ် အဝဲလၢနကစၢ်လီၢ်ကျဲနီၤ နကစၢ်တၢ်လဲၤအိၣ်နလဲၤန့ၢ်လံနီၤ. နကစၢ်တၢ်ဖံးတၢ်မၤအိၣ်ဒီးနမၤန့ၢ်လံ အဝဲအိၣ်ဒၣ်ပှဲၤလီၤနီၤ သးကက့ၤလီၤတဲဝဲ. ဖးယုၢ်လၢ်န့ၣ်နီၤ ထိၣ်လီၤခိၣ်ဒီးဟဲက့ၤဝဲလၢ ပကတဲမးနီၤ နီၢ်တကီဒီးဖုအိၣ်န့ၣ်လီၤနီၤ. ဒီးတကးဒုန့ၣ် နတဟူးတဂဲၤလၢၤဘၣ်နီၤ ကွၢ်အီထီၣ်အီပီအီရီဝဲဒၣ်ဖးယုၢ်လၢ်န့ၣ်နီၤ အ့ၣ်ဒီးပှၤကညီယိယိဖိနီၤ တၢ်သ့တၢ်ဘၣ်ကဒု သးဆိကမိၣ်ဒုးပှၤဝဲဒုးဘၣ်ဒီးဒုးတမ့ၢ်ပှၤမုၢ်ဆ့ၣ်မုၢ်ဂီၤဘၣ်နီၤ. ဒီးတကးစီၤပၤန့ၣ်နီၤ ထိၣ်လီၤခိၣ်က့ၤဒၣ်လၢအကစၢ်တၢ်လီၢ်တၢ်ကျဲန့ၣ်နီၤ လီၤဂာ်ဒ်သိးသူၣ်တမုာ်သးတမုာ်ဘၣ်တဲဝဲ. ဖးယုၢ်လၢ်န့ၣ်ဟးက့ၤလီၤနၤ ဖးယုၢ်လၢ်ဟးက့ၤ ဟးက့ၤ ဟးက့ၤနီၤ ဟးက့ၤတုၤလၢနီၢ်တကီဒီးဖုလီၤနၤ အၢ ကၠီနတၢ်အံၤလီၤတံၢ်မုာ်နၤ တၢ်လၢတၢ်ဝံတၢ်နါတၢ်ယိးတၢ်ပျဲအီၣ်သူၣ်အီၣ်ကလီတၢ်ဒ်အံၤ နကဘၣ်မၤဒ်လီၤ ဒ့မုၣ်နီၤ ဘၣ်မနုၤဃိလဲၣ် ခါဆူညါဘၣ်ယိၣ်ဘၣ်ဘှီလၢကအီၣ်ဘၣ်ပှၤဒူဝီတဝီဖိဒီး ကဲ အဝဲမၤတဘၣ်ဘၣ်နီၤ ပကထိၣ်လီၤခိၣ်လၢတဝီဖျၢၣ်န့ၣ် ပကက့ၤလီၤတဲဝဲ. ဖးယုၢ်လၢ်န့ၣ်နီၢ်တကီန့ၣ်ဒီးထိၣ်လီၤဒီးဖုဒီးမးနီၤ ထိၣ်လီၤခိၣ်လီၤဒီးဟဲက့ၤဝဲဒၣ်ဖဲတဝီဃ့ထးန့ၣ်တဲဝဲ. ဟဲက့ၤ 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 ဟဲက့ၤနီၤ မုၢ်ဟါလီၤန့ၣ် တုၤဝဲန့ၣ်လီၤနီၤ. ပှၤဖးယုၢ်လၢ်န့ၣ် လဲၤသံကွၢ်သံဒိးထီၣ်ဝဲပှၤဒူဖိတဝီသ့ၣ်တဖၣ်န့ၣ် တဲဒၣ်တကဲကဲတကဲကဲတဲဝဲ. ကဲ ကဲ ကဲနီၤ ပှၤဒူဖိတဝီမုၢ်ဂၢ်ဖါတံၢ်နီၤ ဖံသ့ၣ်ဖုသ့ၣ် အံၤသးလဲၤလူၤန့ၢ်သုကွဲၤသူတစိၢ်အံၤန့ၣ်လံ ကဘၣ်လဲၤပာ်ဖဲလဲၣ်နၤ. ပှၤဖုသးပှၢ်က့ၤနဂၤတယံၤနၤ ပှၤအံၤတုၤလၢနၢ်ဟူထီၣ်ကွဲၤသူလီၤနၤ. ပှၤဂဲၤထၢၣ်မးကနီၤနီၤကယုၢ်ယုၢ်နီၤ ဃံဖျါမး အဃံဖျါမးတဘ့ၣ်တဘ့ၣ်တဘ့ၣ်နီၤ. တဲထီၣ်ဝဲဧၢ ဖုလံၤ အံၤလဲၤပာ်ဖဲတဝီခၢၣ်သးဟံၣ်ဖးဒိၣ်လၢ်ဒံးဧါ ဖုလံၤ. ဖဲလဲၣ်ဖု ဟံၣ်ဖးဒိၣ်လၢ်ဒံးဧါ. လဲၤပာ်ဖဲန့ၣ်ဖုလံၤ အဝဲဒုး ခဲမုၢ်ဆ့ၣ်ဒုးဘၣ်သ့ၣ်သ့ၣ်န့ၣ်နီၤ တဝီဒုးကဘၣ်က့ၤအလီၢ်လီၤ တၢ်ဘျုးတၢ်ဖှိၣ်လီၤနီၤ. တဲထီၣ်ဝဲဒီးကသါဝဲကြီကြီဒီးသံ ဘၣ်ဒီးမ့ၢ်တဲဝဲဒၣ်ဒီးသံလီၤဘၣ်ဒီးလီၤဘှံးလီၤတီၤဂံၢ်ဘါတအိၣ်လၢၤဘၣ်တဲဝဲ. ဖးယုၢ်လၢ်န့ၣ်နီၤ တဲထီၣ်က့ၤဝဲနီၤ အဝဲဒၣ် နီၢ်တကီဒီးဖုန့ၣ်ကဲ ဒ့မုၣ်နီၤ ကဲဖု မၤကရီကဲဖိနီၤ အဝဲပကလဲၤပာ်လီၤကွဲၤသူလၢလၢဟံၣ်ဖျၢၣ်ဒံးဝဲ. လဲၤဝဲတီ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 နီၤ ပာ်ထီၣ်ဝဲကွဲၤသူလၢန့ၣ်ဖဲ ပကတဲမးနီၤ ဟံၣ်ဖးဒိၣ်လၢန့ၣ်ပူၤန့ၣ်လီၤနီၤ. ဖးယုၢ်လၢ်န့ၣ် ကွၢ်ဝဲတၢ်လီၤတူၢ်လီၤဆီဒုတအိၣ်နီတမံၤလၢၤဘၣ်တဲဝဲ. ဖးယုၢ်လၢ်န့ၣ် မ့ၢ်တဲဖဲတနၤနီၤ ပှၤဒူဖိတဝီသ့ၣ်တဖၣ်န့ၣ်နီၤ တုၤလၢမုၢ်ဟါလီၤအိၣ်မးဘှ့ယုၢ်ဒ်န့ၣ်တဲဝဲ. ကျီၢ်ပနၢ်သ့ၣ်တဖၣ်နီၤ တၢ်ဆီတလဲတအိၣ်နီတမံၤဘၣ်နီၤ. ဖးယုၢ်လၢ်ဒီးနီၢ်တကီဒီးဖုန့ၣ် အိၣ်ဝဲဖဲဟံၣ်ဖျၢၣ်လီၤတဲဝဲ. မၤတဘၣ်ဘၣ်နီၤ အံၤအဝဲပအိၣ်ခိးကွၢ်ဒ်နီၤ အဝဲဒီးမၤတဘၣ်ဘၣ်. ခိးကွၢ်ကွၢ်မးနီၤ ခဲမုၢ်ဆ့ၣ်မ့ၢ်တၢ်လီၤတူၢ်လီၤဆီကအိၣ်ဝဲမံၤဧါဒီး ခဲန့ၣ်ဘျီန့ၣ်နၤ တဖျၢၣ်ဖိထံပူၤန့ၣ်ဟူးထီၣ်လံနီၤ ကျိမူကျိမူကျိမူနီၤ. ထံပူၤဟူးထီၣ်ဘျီန့ၣ်နီၤ ပှၤတဖျၢၣ်ဖိဖးယုၢ်လၢ်န့ၣ် ကွၢ်လီၤဃဲနီၤ. ထံၣ်ဝဲဒၣ်လၢဒီးတကးဖဲဝဲဖီၣ်န့ၢ်ဝဲတၢ်ကဲပျဲၢ်ဒုန့ၣ်တဲဝဲ. ပှၤသရၣ် နပာ်သးလၢထံပူၤနီၤ နကိးအါထါသု နကိးအါထါသးဒုတဘျီဘျီလံတဲဝဲ. သနာ်က့ဒီးပှၤသးဒီးသးလီၤဘဲထီၣ်ယ့ၣ်နီၤ သးကဃုအီၣ်ကွၢ်ဆၣ်လၢအဂုၤအဂၤ, သးဃုအီၣ်ဆၣ်မ့ၢ်ဝံၤလီၤဒီး သးကဟဲက့ၤအိၣ်ဝဲထံပူၤလီၤတဲဝဲ. ဖးယုၢ်လၢ်န့ၣ် ကွၢ်လီၤဝဲဒီးတကးဒုန့ၣ် ဖီၣ်လီၤဟုဖၢနီၤ မဲာ်လီၤမှဲနါလီၤမှဲ အိၣ်ဖဲထံပူၤန့ၣ်တဲဝဲ. မ့မ့ၢ်ဘီသိၣ်ဒုဒုအ့စ့လီၤတဲဝဲ တၢ်ဂံၢ်တၢ်ဘါဒုအိၣ်မးဖးလီၤနၤ. ခဲန့ၣ်ဘျီန့ၣ်နၤ ဖးယုၢ်လၢ်န့ၣ်တဲထီၣ်ကဲ နမ့ၢ်လဲၤဃုအီၣ်ဆၣ်န့ၣ် နအီၣ်တၢ်သွံၣ်တၢ်သီတၢ်ဖံးတၢ်ညၣ်န့ၢ်ဘၣ်နီၤ ဒ်သိးသးမၢလီၤနၤန့ၣ် နကဘၣ်အီၣ်ဝဲသ့ၣ်ဂံၢ်ဝၣ်ကဲနီၤ သ့ၣ်ဂံၢ်ဝၣ်ဂံၢ်လီၤတဲဝဲ. သးတအီၣ်တၢ်ဖံးတၢ်ညၣ်လၢၤဘၣ် သးပိာ်နခံ သးဒုၣ်တပှၢ်တၢၢ်န့ၣ် သးတအီၣ်တၢ်နီတမံၤလၢၤဘၣ် ထံမးသးတအီၣ်ဘၣ်. အဝဲတနံၤညါဒီးသးလီၤဘဲဒိၣ်ဒိၣ်လီၤ သးမ့ၢ်တအီၣ်ဘၣ်ဒုးသးကသံဖဲထံပူၤဖျၢၣ်ပူၤလီၤတဲဝဲ. သးကလဲၤအီၣ်ဝဲဒၣ်ဖီမးနီၤ. တၢ်လၢပကဲဝဲဒီးတကးအံၤ ပမ့ၢ်အီၣ်တၢ်ဖံးတၢ်ညၣ်ဘၣ်န့ၣ် ပကဘၣ်အီၣ်ဝဲဖီအိၣ်တခါနီၤ, လၢပဂီၢ်န့ၣ် မ့ၢ်ဒၣ်မ့ၤဖးဒိၣ်မးနီၤ. အိၣ်တၢ်လီၢ်ဖဲလဲၣ် အပှၤအိၣ်တၢ်လီၢ်ဒုးမၤသးဒုး လဲၤယူၤယဲဒုးဘူးလီၤနီၤ, မ့မ့ၢ်လၢပှၤလဲၤတခီဒုးဘၣ်တသီခံသီကျဲအံၤတဲဝဲ. မ့မ့ၢ်ဒ်န့ၣ်ဒီး လဲၤအီၣ်ဝံၤနဟဲက့ၤအီၤ. တဖံးအဝဲဖးယံာ်လီၤန့ၣ် မၤထီၣ်ဝဲတၢ်အူတၢ်ပီလီၤန့ၣ်နီၤ, ဒီးတကးဒုန့ၣ်နီၤ, ဖျိးထီၣ်ဝဲလၢမူခိၣ်န့ၣ် ဟးဃုအီၣ်ဝဲဆၣ်လီၤနီၤ. ပကပာ်ပတုာ်ယိဒၣ်ဖးယံာ်လါဖဲန့ၣ်တတီၤပူၤနီၤ, အဝဲကဘၣ်မံတ့ၢ်ဖဲတဝီဃ့တၢ်လၢတနၤ. ပကတဲဒီးလၢဒီးတကးဒုနီၤ, ဒီးတကးဒုနီၤ ဟးယူၤဝ့ၢ်ယူၤဂီၤနီၤ, ယူၤဝ့ၢ်ယူၤဂီၤန့ၣ် ဟးဃုဝဲဒၣ်ဖီနီၤ, ဖီလၢအဝဲသ့ၣ်အီၣ်ဝဲတကလုာ်န့ၣ် ဟးယူၤ ဟးယူၤ ဟးယူၤနၤ ပှၤတဖျါဖိကွၢ်ကၠိဝဲလၢအယံၤနီၤ, မၤသးယူၤဒ်န့ၣ် မၤသးချ့ကဲးဖိနီၤ. ခဲန့ၣ်ဘျီန့ၣ် လၢဃီသူဃီဂီၤခံန့ၣ်နီၤ အိၣ်ဝဲဒၣ်ဒီးဖီလၢဒီးတကးအီၣ်ဝဲနီၤ, ပလူဒီးတကးသ့ၣ်တဖၣ်န့ၣ်အီၣ်ဝဲတဲဝဲ, ပှၤထံၣ်ဝဲဖီန့ၣ်ခါဒုးဂ့ၤမးနီၤ. ဖုလဲၤဝဲဒၣ်ဟုဖၣ်န့ၣ် နံၤထီၣ်ကမိၣ်ကမိၣ်ကမိၣ်နီၤ, လဲၤယူၤ လဲၤယူၤ လဲၤယူၤနၤ တဖျါဖိတုၤဝဲဒၣ်လၢဃီသူဃီဂီၤခံန့ၣ်ဝဲ, အီၣ်ဝဲဖီလီၤနီၤ, အီၣ် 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 အီၣ်နၤ အီၣ်ဝဲဖီကးကးတဲဝဲ, အီၣ်ဝဲဖီကးကးလီၤန့ၣ်နီၤ ပှၤတဖျါဖိယူၤဃုအီၣ်ဝဲထံအီၣ်ဝဲနိတဲဝဲ, လူၤဃုအီၣ်ဝဲထံအီၣ်ဝဲနိအဆၢကတီၢ်န့ၣ်နီၤ နၢ်ဟူထီၣ်ဝဲလၢဖိသၣ်ဟီၣ်တဂၤတဲဝဲ, အဝဲလဲၤဒၣ်န့ၣ်တဘၣ်, ပကတဲမးနီၤ တၢ်လီၢ်တၢ်ကျဲလၢအဂၤဘၣ်တဲဝဲ, တၢ်လီၢ်ကျးဒၣ်လီၤယံၤနီၤ မ့ၢ်ဖဲလဲၣ်ဖဲလဲၣ်တဲတဘၣ်ဘၣ်. ဟးဃုအီထံဒီးနၢ်ဟူလၢဖိသၣ်ဟီၣ်တဂၤ ထံၣ်တဘၣ်လဲၣ်တဲဝဲ, ဒီးတကးဒုန့ၣ်နီၤ ယူၤလီၤဝဲကယီကယီကွၢ်လီၤဝဲန့ၣ် ဖိသၣ်တဂၤန့ၣ် ကန့ၢ်ဖဲ 8 နံၣ် 9 နံၣ်လီၤနီၤ. ဝံဒီးထၢၣ်တဖျၢၣ် တဲဝဲဟီၣ်မးဧၢ, လီၤဂာ်ဒီးကိးတၢ်ကလုၢ်သီၣ်ဒ်လဲၣ်နီၤ, မိၢ်ဧၢ ပၢ်ဧၢ မ့ၢ်နအိၣ်ဖဲလဲၣ်နီၤ, တၢ်ခံးတၢ်နၤယပျံၤတၢ်ဒိၣ်မး ဟဲပိာ်ကၠိက့ၤယၤတထံၣ်နီၤ. ပှၤဒီးတကးဒုန့ၣ် နၢ်ဟူထီၣ်ဝဲဒ်န့ၣ်လီၤန့ၣ် အ့ဟ့ၣ်, ဖိသၣ်တဂၤအံၤဒီး မ့ၢ်ယလီၤကလီလၢသံၣ်ဘိပှၢ်ပူၤနၤ, ပှၤဒီးတကးဒုန့ၣ် အီဝဲထံလီၤတဲဝဲ, ဃုအီထံဘၣ်လီၤ အီဝဲထံလီၤန့ၣ် ပိာ်ထီၣ်ဝဲဖိသၣ်အခံလီၤတဲဝဲ. ပိာ်ဝဲဖိသၣ်အခံနာ်က့သ့ၣ်န့ၣ်နီၤ ဖိသၣ်န့ၣ် တဲဝဲက့ၤဝဲတကုာ်လီၤန့ၣ်နီၤ တထံၣ်ဘူးနၢကျဲဘၣ်တဲဝဲ, ဝ့ၢ်ဝီၤဖဲပှၢ်ဖးဒိၣ်တဘ့ၣ်လီၤ. တၢ်အံၤဒီးလၢသံၣ်ဒိၣ်ပှၢ်ဒိၣ်နီၤ သနာ်က့ဒီး မ့ၢ်ပှၤခိပှၤကညီကမ့ၢ်မ့ၢ်ပှၤကညီဧါ, မ့ၢ်ပှၤမုၢ်ဆ့ၣ်မုၢ်ဂီၤနၤ. ခဲန့ၣ်ဒီးတကးဒုနီၤ ကွၢ်ကၠိက့ၤဝဲလၢ ပကတဲမးနီၤ အမဲာ်ညါလိၤလိၤအိၣ်ဒီးကစၢၢ်ဖးဒိၣ်ဖျၢၣ်ကဖျၢၣ်န့ၣ်ဝဲ, ထံၣ်ကၠိဝဲဒၣ်တၢ်ဖျါဆံးဆံးဖိလီၤနီၤ မၤသးဒ်သိးစီၤပၤနူၢ်ထီၣ်ပြးသးအိၣ်ဖဲတဖျၢၣ်ဒီးယ့ၣ်တဲဝဲ. တၢ်လီၢ်တီၤဒီးအိၣ်ဒီးစီၤပၤနူၢ်ထီၣ်ပြးသးဒီးပှၤဒူဖိတဝီဖဲတဖျၢၣ်ဒီးနီၤ, ပှၤဖျါဖိလီၤနီၤ ပလူဒီးတကးန့ၣ်နၤ လဲၤယူၤဒၣ်လၢတၢ်ခိၣ်စူၤဖျါဂၤန့ၣ်ဝဲ, လဲၤယူၤလဲၤယူၤတဖျါလီၤနၤ အိၣ်ဒီးတဝီဖိတဖျၢၣ်ခံဖျၢၣ်နီၤ အိၣ်ဒီးစီၤပၤနူၢ်ထီၣ်ပြးသးတဲဝဲ. သနာ်က့န့ၣ် တဲဝဲဒၣ်တဝီဒီးစီၤပၤနူၢ်ထီၣ်ပြးသးန့ၣ်နီၤ အဝဲသ့ၣ်တီၤဝဲဒၣ်ဝးဆွးလီၤတဲဝဲ, စီၤပၤပျဲၢ်စီၤပၤဘီၣ်န့ၣ် အိၣ်ခိးဒၣ်ဒီးမုၢ်နၤမုၢ်ဆါလီၤနီၤ, သနာ်က့အိၣ်ခိးမတၤလဲၣ်ဒုးတဲတဘၣ်ဘၣ်. ခဲန့ၣ်နီၤ ပှၤဒီးတကးန့ၣ် ကွၢ်ခိၣ်ကွၢ်နၢ်ထံၣ်ယၤတဘၣ်ယံၤဘၣ်နၤ, ထိးလီၤခိၣ်ဒီးဟဲက့ၤဝဲလၢဖိသၣ်အိၣ်တဲဝဲ, ဖိသၣ်န့ၣ်ဟီၣ်လဲၤလိၤနီၤ, မိၢ်ဧၢ ပၢ်ဧၢ နသုလဲၤဖဲလဲၣ်နီၤ ဟဲပပိာ်ကၠိယၤထံ ယပျံၤတၢ်ဒိၣ်မးနၤ. ပှၤဒီးတကးန့ၣ် တၢ်ကိၢ်တၢ်ဂီၤထီၣ်ဒီးယ့ၣ်နၤ ပှၤဘၣ်မၤယဲလဲၣ်နၤ. ဝဲသးနီၣ်ဘၣ်က့ၤလၢအသရၣ်ဖးယံာ်လါနီၤ, သးသရၣ်ဖးယံာ်လါဒုးကဲဝဲပှၤကညီပှၤဒုလၢခိၣ်ဖိဒုနီၤ, အဝဲဒုးဘၣ်ဒီးကသ့ၣ်ညါဝဲပှၤကညီပကတဲမးနီၤ အတၢ်တူၢ်ဘၣ်ဒီး အတၢ်မိၣ်န့ၢ်သးလီလၢလီၤဘၣ်တၢ်ကီတၢ်ခဲလီၤ. ဒီးတကးဒုန့ၣ် တမၤယံာ်မၤနီၢ်သးလၢၤဘၣ်နီၤ ထိးလီၤခိၣ်န့ၣ် ဟးက့ၤလီၤတဲဝဲ. ဒီးတကးဒုန့ၣ် ဟဲက့ၤ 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 ဟဲက့ၤယူၤနၤ ပှၤဖျါဟိနၤ ကၠီလီၤဒၣ်ဖဲဖးယံာ်လါအိၣ်န့ၣ်ဃဲနၤ, ဖးယံာ်လါန့ၣ်တဲနီၣ်ဒီးဖျီ လဲၤဃုအီၣ်ဆၣ်ဝံၤလံအီၤ, ပှၤသရၣ်ဧၢ လဲၤဃုအီၣ်ဆၣ်ဝံၤလံ အဝဲဒုးသးအဲၣ်ဒိးတဲပျးတၢ်တမံၤ, သးကွၢ်ဒုးဘၣ်ဒီးဘၣ်ကိၢ်သူၣ်ဂီၤသးဖးဒိၣ်ယါနၤ, ကဲတဲပျးကွၢ်တဘျီဖိ လၢမနုၤအဃိလဲၣ်နၤ. အဝဲအံၤ အဝဲဖိသၣ်တဂၤနီၤ သးလဲၤဃုအီၣ်တၢ်န့ၣ်နီၤ, မ့မ့ၢ်နဘၣ်လဲၤတခီဒုးဘၣ်တသီတသီတမုၢ်ထူၣ်ခံသီအါကတၢၢ်နီၤ, သနာ်က့န့ၣ် တဘူးတယံၤန့ၣ် အိၣ်ဒီးစီၤပၤနူၢ်ထီၣ်ပြးသးဖဲတဖျၢၣ်, သနာ်က့နီၤ တဝီဖိတဝီအိၣ်တဖျၢၣ်ခံဖျၢၣ်ဒီးယ့ၣ်, စီၤပၤပျဲၢ်စီၤပၤဘီၣ်သ့ၣ်တဖၣ်န့ၣ် အိၣ်ခိးဒၣ်ဝးဝးလီၤ. သနာ်က့န့ၣ် ထံၣ်ဝဲလၢဖိသၣ် 7 နံၣ် 8 နံၣ်တဂၤနီၤ ဝ့ၢ်ဝီၤဒၣ်ဖဲပှၢ်ဖးဒိၣ်န့ၣ် မုၢ်နၤတၢ်က့ၤတထံၣ်ပိာ်နၢကျဲ ဟီၣ်လဲၤလိၤနီၤ တဲထီၣ်ဝဲဒ်လဲၣ်. မိၢ်ပၢ်ဧၢ ဟဲပိာ်ကၠိယၤထံနီၤ ယပျံၤတၢ်ဒိၣ်မး ယက့ၤလၢဒူတဝီတဘၣ်ဘၣ်. သနာ်က့န့ၣ်နီၤ သးအိၣ်လၢတၢ်က့ၤသူကျါလီၤနီၤ သးပျံၤတၢ်ဒိၣ်မး တဲထီၣ်ဝဲဒၣ်ဒ်န့ၣ်လီၤတဲဝဲ. ဖးယံာ်လါန့ၣ် ကွၢ်ခိၣ်ကွၢ်နၢ်ကဲ မ့မ့ၢ်ဒ်န့ၣ်နီၤ သးကဘံၣ်လီၤမဲာ်ဒီးသးကကွၢ်ကွၢ်တဘျီဖိ ဖးယံာ်လါန့ၣ် ဝၤကံၣ်လီၤဝဲဘၣ်ဘၣ်လီၤန့ၣ်နီၤ ဘံၣ်လီၤမဲာ်န့ၣ်နၤ ပှၤကွၢ်လီၤတဲဝဲ. ကွၢ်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 လီၤန့ၣ်နီၤ ပှၤဖးယံာ်လါန့ၣ် ဂ့ၤဂ့ၤမးခိၣ်ဒီးယ့ၣ်လီၤနၤ. တၢ်ဂ့ၢ်တၢ်ကျိၤလဲၤသးဒ်အံၤ ဒီးတကးတဲဝဲ, ဘၣ်ဃးလၢဖိသၣ်တဂၤမ့ၢ်ဝဲဒၣ်ပှၤမုၢ်ဆ့ၣ်မုၢ်ဂီၤလီၤနီၤ, ပှၤကျီဆါအီၣ်သ့ၣ်မုၣ်ဒီမိၢ်ဝၤခံဂၤ, အဖိခွါအိၣ်ထဲတဂၤလီၤနီၤ. ဖဲလဲၤကျီဆါဝဲသ့ၣ်မုၣ်ဆၢကတီၢ်န့ၣ်နီၤ အဖိခွါန့ၣ် တၢ်ဝၣ်ဖျိးအီၤ, ခီဖျိလၢတၢ်ဝၣ်ဖျိးအီၤအဃိန့ၣ်နီၤ ဟးဖျိးဝဲဒၣ်ဖဲပှၢ်တဘ့ၣ်လီၤ. ဖဲန့ၣ်လဲၤအီၣ်ဝဲဖီတၢ်လီၢ်တီၤန့ၣ်, မ့မ့ၢ်လၢအမိၢ်အပၢ်န့ၣ်နီၤ ကျီဆါဝဲသ့ၣ်မုၣ်န့ၣ်နီၤ, ဘၣ်ယိၣ်လၢမုၢ်ကဟါန့ၢ်အီၤလီၤန့ၣ် ဟးဃုကရီဝဲအဖိန့ၣ် ဃုဝဲတဘၣ်ဘၣ်. သနာ်က့န့ၣ် ဖဲတၢ်လီၢ်တီၤန့ၣ် စီၤပၤတၢ်ကလုၢ်လီၤဒ်လဲၣ်. တၢ်လၢတချုးမုၢ်ဟါန့ၢ်ဘၣ်န့ၣ်, ဘၣ်ဃးလၢပှၤဒူဖိတဝီဖိသ့ၣ်တဖၣ်န့ၣ်နီၤ ကဘၣ်ဟးက့ၤကိးနံၤနီၢ်ဂၤဒဲးလီၤ. တုၤလၢမုၢ်ဟါမ့ၢ်တုၤလီၤကယီကယီနီၤ မ့ၢ်ထံၣ်ပှၤဟးလ့ၣ်လိၤလၢ နူၢ်ထီၣ်ပြးသးဒူဃၢၤတဝီဃၢၤန့ၣ်နီၤ စီၤပၤန့ၣ် ကမၤသံဝဲတဘျီဃီလီၤ. သနာ်က့အသ့ၣ်အဝဲသ့ၣ်ပကတဲမးနီၤ နူၢ်ထီၣ်ပြးသးစီၤပၤတၢ်လီၢ်တၢ်ကျဲတီၤဒုးတဲတဘၣ်ယံၤဘၣ်နီၤ မ့ၢ်ကဲထီၣ်သးဒ်လဲၣ်တဲတဘၣ်ဘၣ်. အဝဲဖိသၣ်တဂၤအံၤ တနၤညါအံၤဒုးနၤဒီးသးဒုးကဘၣ်လဲၤမၤစၢၤအီၤနီတပဲာ်ဖိ, မ့ၢ်နမၤစၢၤဘၣ်န့ၣ်နီၤ ဖိသၣ်တဂၤအံၤနီၤ တသ့ၣ်ညါစုကွ့ၢ်စုထွဲခဲလၢာ်ဒံးဘၣ်. ပမ့ၢ်မၤစၢၤန့ၣ် ကဲထီၣ်န့ၢ်ပှၤတၢ်ဘူၣ်တၢ်ဘါတမံၤနီၤယ့ၣ်လီၤမးနီၤ. ခဲန့ၣ်တုၤလၢပကတဲမးနီၤ ဖးယံာ်လါန့ၣ် တဲထီၣ်ဝဲဒ်န့ၣ်လီၤန့ၣ်နီၤ ဒီးတကးပလူၤတဲထီၣ်ကဲ မ့မ့ၢ်န့ၣ်ဒီးပလဲၤဧါ, သရၣ်တဲဝဲ. ခဲန့ၣ်ဘျီန့ၣ်နီၤ ဖးယံာ်လါန့ၣ် တဲကျၢၤဘၣ်က့ၤဝဲဒၣ်နီၢ်တကီဒီးဖုန့ၣ်, အဝဲအံၤထုးထီၣ်က့ၤဃီနီၤ ပ့ၤက့ၤကြဲးကိးဘ့ၣ်ဒဲး သနာ်က့ဒီးသးကလီၤမၢ်တတဲာ်တီၤဖိနီၤ ကလဲၤမၤစၢၤဖိသၣ်န့ၣ်ဘျးတဲဝဲ. ခဲန့ၣ်ဘျီန့ၣ်နၤ တၢ်လၢဖးယံာ်လါန့ၣ်နီၤ ဖီၣ်တံၢ်ဃာ်ဝဲဒၣ် ဘလူဒုန့ၣ် ဆ့ကၤလီၤန့ၣ်နီၤ ဘလူန့ၣ်ယူၤကၠီၤထီၣ်အီၤန့ၣ်လီၤ. ယူၤလီၤ တဲဝဲယူၤ ယူၤ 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 ယူၤနီၤ. ပှၤတဖျါ ပလီၤနၤ ပှၤဒီးတကးဘလူန့ၣ် တဲထီၣ်သရၣ်ဧၢ ပှၤတဂၤအိၣ်ဖဲလဲၣ်လီၤဝဲ. ခဲန့ၣ်ဘျီန့ၣ်နီၤ ပှၤဖးယံာ်လါန့ၣ် ဒိးနၢ်ယၢ်ခီယၢ်ခီနၢ်ဟူဝဲဒီးယံၤတဲဝဲ. ဖိသၣ်န့ၣ်ဟီၣ်တပှၢ်တၢၢ်န့ၣ် သးတကုာ်ယၤနီၤ တဲထီၣ်ဝဲတၢ်ကတိၤလီၢ်လီၢ်ဖျၢၣ်လီၤ. မိၢ်ဧၢပၢ်ဧၢ ဟဲပိာ်ကၠိက့ၤယၤ ယပျံၤတၢ်ဖုးတၢ်ဒိၣ်မးနီၤ. ခဲလီၤနၤ တဖျါဖိနီၤ ဖးယံာ်လါန့ၣ်နၤ အိၣ်လၢအိၣ်ဝဲဒီးတကးလၢသ့ၣ်က့ၤန့ၣ်ဝဲ. ကဲ အဝဲအံၤန့ၣ်နီၤ ပျဲၢ်ဒီးတကးဧၢနီၤ သးကကွၢ်ကွၢ်တဘျီဖိနီၤ ကဘၣ်မၤဒ်လဲၣ်. ခဲန့ၣ်လီၤနၤ ဖးယံာ်လါန့ၣ်နီၤ ဝၤက့ၣ်လီၤန့ၣ် ဆူတီဝဲနီၤ ကမၤစၢၤဖိသၣ်တဂၤအံၤနီၤ မ့ၢ်ကဘၣ်မၤစၢၤဘၣ်ကျဲဒ်လဲၣ်. ခဲန့ၣ်ဝၤက့ၣ်လီၤဝဲဒီးရိးထီၣ်ဝဲတၢ်အူတၢ်ပီနီၤ ကွၢ်ဝဲတၢ်သ့တၢ်ဘၣ်ဒ်သိးထံးထၣ်ဝဲန့ၣ်မ့ၢ်နီၤ တဖျါဖိနီၤ ဖိသၣ်တဂၤအံၤ လီၤဘဲဒီးဒိၣ်ဒိၣ် အဲၣ်ဒိးထံၣ်ဘၣ်သးဝဲအမိၢ်အပၢ်ဒိၣ်ဒိၣ်လီၤနီၤ. အဝဲမၤတဘၣ်ဘၣ်နၤ, အဝဲဒၣ်ပျဲၢ်ဒီးတကး, သးကဘၣ်မၢနၤမ့ၢ်နီၤ. အဝဲအံၤန့ၣ် သနာ်က့နီၤ ဒ်သိးနကဲဝဲဒီးတကးလၢအိၣ်ဒီးတၢ်သ့တၢ်ဘၣ်တဒုနီၤယ့ၣ်လီၤ. အဝဲဒီးသနာ်က့ထိၣ်ဆံးလီၤနသးန့ၣ်မ့ၢ်နီၤ, ထိၣ်ဆံးလီၤနသးန့ၣ် လဲၤလီၤလၢစီၤပၤနူၢ်ထီၣ်ပြးသးဖီတၢ်လီၢ်န့ၣ်, သနာ်က့န့ၣ် ဟံးန့ၢ်ဝဲနီၤ ဘၣ်ဃးလၢတၢ်အီၣ်တၢ်အီမ့ၤဖိထံဖိသ့ၣ်တဖၣ်န့ၣ်, ဘၣ်ဃးလၢထိၣ်ညၣ်ဆီညၣ်ဖဲန့ၣ်အိၣ်လီၤ. သနာ်က့န့ၣ် ဟံးန့ၢ်အီၤ တဘၣ်အီၣ်တဂ့ၤနီၤ, ဟဲက့ၤဒုးအီၣ်ဖိသၣ်တဂၤအံၤ, လဲၤဟံးန့ၢ်အီၤနီၤ. ခဲန့ၣ်နၤ ဖးယံာ်လါမၢလီၤဒ်န့ၣ်လီၤနၤ, ပှၤဒီးတကးန့ၣ် တဲဝဲလဲၤဘၣ်ကဘိးနၤ, လဲၤဘူးလီၤ လဲၤဘူးလီၤ တဘၣ်နီတမံၤဘၣ်. ပှၤဒီးတကးဒုးနာ်လီၤသးတၢ်သ့တၢ်ဘၣ်လီၤယ့ၣ်နီၤ, သနာ်က့ပာ်ဒိၣ်ပာ်ကဲဖးယံာ်လါဒ်သိးဖးယံာ်လါမၢလီၤဖျိးလီၤယ့ၣ်လီၤတဝဲ. ဒီးတကးဒုးန့ၣ်ယူၤလီၤ တဲဝဲယိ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 နၤ ဖၠါဖိလဲၤတုၤဝဲလၢစီၤပၤဝ့ၢ်ခိၣ်ဒီးန့ၣ်ဃဲ တဲဝဲနီၤ. ခဲန့ၣ်လီၤန့ၣ် ထိၣ်ဆံးလီၤသး တဲဝဲထိၣ်ဆံးလီၤသးလီၤန့ၣ်နီၤ ပံတနဲၣ်လီၤတဲဝဲ. လဲၤလီၤဃီလၢစီၤပၤနူၢ်ထီၣ်ပြးသးဖီတၢ်လီၢ်န့ၣ်တဲဝဲ. လဲၤဟံးန့ၢ်ဝဲမ့ၤဖိထံဖိဒီးတၢ်ဖံးတၢ်ညၣ်တစဲးတမှဲၤဖိတဲဝဲ. ဟဲက့ၤကၠီၤဃၢၤဒီးစီၤပၤလီခီထူလီခီက့သ့ၣ်ပလီၢ်နီၤတဲဝဲ. ဟဲက့ၤကၠီၤလီၤန့ၣ်နီၤ တဖၠါဖိ ကိးဝဲဟုရၣ်, ဟု, ဟဲက့ၤကၠီၤတုၤလံတဲဝဲ, အီတုၤလံဧါ. ကဲ, အဝဲအံၤန့ၣ်နီၤ နၤန့ၣ် သနာ်က့နီၤ နယူၤသ့နတၢ်စိတၢ်ကမီၤအိၣ် သနာ်က့န့ၣ် ဘၣ်ဃးလၢ ပှၤတၢ်တီတၢ်လိၤတပၤန့ၣ်နီၤ နလူၤယၤတချုးဒံးဘၣ်နီၤ, တမ့ၢ်လၢသးတၢ်လီၤသးတမံၤနီၤယ့ၣ်ဘၣ်. နမၤကဲထီၣ်သးလၢတၢ်ပိာ်ခွါတဂၤအမိၢ်န့ၣ်နီၤ, သးကမၤကဲထီၣ်သးလၢအပၢ်. သနာ်က့န့ၣ်နီၤ အဝဲမ့ၢ်ထံၣ်ပှၤန့ၣ် အဝဲကဆိကမိၣ်လၢအမိၢ်အပၢ်လီၤ အသးကမုာ်ထီၣ်လီၤ. ခံမံၤမံၤန့ၣ်နီၤ ဘၣ်ဃးလၢတၢ်အီၣ်တၢ်အီသ့ၣ်တဖၣ် ပကဒုးအီၣ်လီၤဒီးထံဖိနိဖိနီၤ. ခဲန့ၣ်နၤ ဖးယံာ်လါန့ၣ်နီၤ အဝဲဝၤကံၣ်လီၤနီၤ ထံးထၣ်ဝဲနီၤ ဒ်သိးကမၤစၢၤဖိသၣ်တဂၤအဂီၢ်န့ၣ်ဝဲ, ရိးထီၣ်ဝဲတၢ်အူတၢ်ပီတၢ်သ့တၢ်ဘၣ်လီၤန့ၣ်နီၤ ကဲထီၣ်က့ၤဝဲဒၣ်လၢ တၢ်ပိာ်ခွါဖိန့ၣ်အပၢ်တဲဝဲ. ပှၢ်ဒီးတကးကွၢ်ကၠီၣ်ထံမးသးယ့ၣ်လီၤနၤ အံၤဟ့ၣ် ဒီးသရၣ်ဖးယံာ်လါဂၤမုၢ်နီၢ်မုၢ်နၤ, ပှၢ်ဒီးတကးန့ၣ်သ့ၣ်တၢ်သ့တၢ်ဘၣ်အိၣ်ဒီးယ့ၣ်နၤနၤ, ဒီးတကးဘျုးန့ၣ်နၤ ပှၢ်ထိၣ်အူတရံးအသးလီၤန့ၣ် ကဲထီၣ်က့ၤဝဲဒၣ်လၢတၢ်ပိာ်ခွါဖိတဂၤဒီးအမိၢ်န့ၣ်လီၤနီၤ. တဖၠါဖိနၤ ယူၤလီၤဝဲတုၤဝဲဒၣ်ဖဲ ပကတဲမးသ့ၣ်ခီၣ်ထံးလီၤန့ၣ်, ဖးယံာ်လါန့ၣ် မၤထီၣ်ဝဲတၢ်သ့တၢ်ဘၣ်လီၤန့ၣ် ကဲထီၣ်က့ၤဒီး ပကတဲမးဒ်သိးမ့ၣ်အူဒ်သိး အိၣ်ဆီကြီတမ့ၢ်ဘၣ်နီၤ ကျွဲဘိတဘိဝဲ. တဖၠါဖိဒီးကိးဝဲတၢ်ဖိသၣ်တဂၤတဲဝဲ, အၢ ဖိခွါ, အၢ ဖိခွါနၤ ဝံတၢ်ဖိသၣ်န့ၣ် နၢ်ဟူလီၤနၤအံၤ ဒီးသးပၢ်ဟဲကၠိသးလံမုၢ်, ပှၢ်ကွၢ်ကၠိဃီၤဝဲလၢဖးယံာ်လါကိးန့ၣ်နီၤ, ထံၣ်ဝဲဒၣ်အမိၢ်ဒီးပၢ်နီၤ အနီၢ်ကီၢ်န့ၣ်ဒီးမ့ၢ်အကစၢ်မိၢ်ကစၢ်ပၢ်ဘၣ်နီၤ, ခီဖျိလၢဘလူးဒီးဖးယံာ်လါန့ၣ်မၤစၢၤအီၤတဲဝဲ. ထံၣ်ထီၣ်ဝဲအမိၢ်ဒီးပၢ်လီၤန့ၣ် နဟီၣ်သံယဂီၤသးလီၤသးတကုာ်ဝဲနီၤ စံၣ်ဖီဟူထီၣ်ဝဲအမိၢ်ပၢ်န့ၣ်တဝဲ, သနာ်က့ ယီၢ်ဒ့လိၤန့ၣ် ကၢတံၢ်ဝဲတၢ်ဖးကမၣ်တဘ့ၣ်နီၤ. ပှၤတုၤလၢထံၣ်ထီၣ်ဝဲအမိၢ်ပၢ်န့ၣ်နီၤန့ၣ် သူၣ်ခုသးခုထွါကၠီက့ၤမဲာ်ထံနီၤ ဖးယုၢ်လါဒီး ဒီးတကးန့ၣ်တဲထီၣ်ကဲ, အဝဲအံၤဟီၣ်တဂ့ၤနီၤ ဖိခွါ အဝဲမိၢ်ဟဲတုၤလံနီၤ, မိၢ်ကဒုးအီၣ်နၤဘၣ်ဃးလၢတၢ်အီၣ်တၢ်အီလၢအဝ့ၢ်နီၤ, ပဝဲမ့မ့ၢ်ဝဲဒၣ်ပှၤဖှီၣ်ဖိလီၤ ပမ့ၢ်ဝဲပှၤကျီဆါအီၣ်သ့ၣ်မုၢ်ယိယိဖိလီၤ. သနာ်က့ဘၣ်ဃးလၢတၢ်အီၣ်တၢ်အီတီၤအံၤဒုးနီၤ တၢ်အီၣ်တၢ်အီသ့ၣ်တဖၣ်တအီၣ်နီတဘျီဘၣ်, အဝဲမိၢ်ပၢ်လဲၤကျီဆါသ့ၣ်မုၢ်နီၤ, သနာ်က့ဒီးလဲၤပှ့ၤန့ၢ်နၤဘၣ်ဃးလၢကသူဟီၣ်ဘီၣ်နီၤ တၢ်အီၣ်တၢ်အီအဝံၣ်လီၤနီၤ. ခဲန့ၣ်ဘျီန့ၣ်နီၤ ဒီးတကးဒ်န့ၣ် ဒုးအီၣ်ဝဲဖိသၣ်ဂၤအမံၤတဝဲ, ဖးယုၢ်လါန့ၣ် ဒုးအီၣ်ဝဲဘၣ်ဃးလၢအတၢ်ဖံးတၢ်ညၣ်နီၤ, ပှၤအီၣ်ဝဲဝံၣ် တၢ်လၢစီၤပၤတၢ်အီၣ်မ့ၢ်ဝံၣ်မးဒံဧါ. ဖိသၣ် 7 နံၣ် 8 နံၣ်ဂၤန့ၣ် အီၣ်လံ, အီၣ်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 နီၤ ဟုဖဲကးပျံၤနီၤ, အီၣ်ဝဲဟုဖဲကးလီၤန့ၣ်နီၤ တဖျါဖိဒီး ဒီးတကးဒုးန့ၣ် တဲထီၣ်က့ၤဝဲနီၤ, ဒ်သိးအမိၢ်ကလုၢ်ဒီးယဲၢ်လီၤတဝဲ, ဒီးဖျီၣ်သရၣ်တဝဲ ဘၣ်မၤဒ်လဲၣ် ပကဘၣ်မံအီၤဆိအီၤနီၤ, ဘူးထီၣ်လၢမုၢ်ကဝါမး ဘၣ်သ့ၣ်ပကက့ၤလီၤမးနီၤ. ခဲန့ၣ်ဘျီန့ၣ်နီၤ မၤမံဝဲဖိသၣ်တဂၤန့ၣ်နီၤ ဒ်သိးအမိၢ်ပၢ်မၤမံအီၤအသိးန့ၣ်နီၤ သ့ၣ်ညါဝဲအမိၢ်ပၢ်တၢ်အိၣ်သးခဲလၢာ်လီၤတဝဲ, မၤမံလီၤဖိသၣ်န့ၣ် မံသပ့ၤဘၣ်သးမုာ်မုာ်လီၤနီၤ. ဖိသၣ်န့ၣ်မံမံမံနၤ ဘူးထီၣ်လၢမုၢ်ကဝါလီၤနီၤ ဖးယုၢ်လါန့ၣ်နီၤ, တဲထီၣ်သးဒီးတကးန့ၣ် ကဲ ပကက့ၤထီၣ်က့ၤလၢပလီၢ်နီၤ, အဝဲဘၣ်သ့ၣ်သ့ၣ်တချုးမုၢ်ဝါန့ၣ် အမိၢ်အပၢ်န့ၣ် ကဲဃုအီၤတၢ်တၢ်လီၤ. ဖးယုၢ်လါဒီးဒီးတကးန့ၣ် က့ၤထီၣ်က့ၤဝဲလၢသ့ၣ်ခံန့ၣ်နီၤ, မၤကဲထီၣ်သးဒ်သိးအလီၢ်လီၢ်လီၤန့ၣ်, ဖးယုၢ်လါန့ၣ်တဲထီၣ်ကဲ ပကက့ၤလီၤနီၤ. ခဲန့ၣ်ဒီးတကးဒီးဖးယုၢ်လါန့ၣ်နီၤ က့ၤက့ၤဝဲလၢတဝီဃ့ထးဖျၢၣ်န့ၣ်လီၤနီၤ. ပှၤပကတဲဒီးနီၤ ခဲန့ၣ်ဖးယုၢ်လါက့ၤလီၤတဝဲ, ပကတဲဒီးလၢပကတဲမးအဝဲဒၣ်တၢ်ဖိသၣ်န့ၣ်တဘျးနီၤ. တၢ်ဖိသၣ်န့ၣ်မံမုၢ်ဝါထီၣ်မးန့ၣ်နီၤ မံဘၣ်န့ၣ်တဘျဲဒံးဘၣ်တဝဲ, ပှၤမနၤကဘၣ်ဒီးအီၣ်တၢ်အီၣ်ဝံၣ်ဝံၣ်ဘဲဘဲဒ်န့ၣ်, ဘၣ်ဒီးမံနၢ်ကုဘုလီၤယီၤနီၤယ့ၣ်တဝဲ. တဖျါဖိနၢ်ဟူထီၣ်ဝဲလၢလ့ၣ်ဟဲတခိၣ်နီၤ, လ့ၣ်ဟဲမးကျိတိကျိတိကျိတိနီၤ, ထိလီၤခိၣ်လိၤလီၤ စီၤပၤနုာ်ထီၣ်ပျီသးတီၤန့ၣ်တဝဲ. တဖျါဖိလီၤလ့ၣ်တခိၣ်န့ၣ်ပတုာ်လီၤတဝဲ. လ့ၣ်တခိၣ်န့ၣ်ပတုာ်န့ၣ် မ့ၢ်ဝဲဒၣ်လၢတၢ်ဖိသၣ်ဒီးအမိၢ်အကစၢ်မိၢ်အကစၢ်ပၢ်နီၤ, ကစၢ်မိၢ်ကစၢ်ပၢ်တံၢ်နီၢ်လီၤတဝဲ. ဖိခွါနီၤ, အမိၢ်သ့ၣ်လူၤကိးအံၤလီၤ, ဖိဒၣ်ဧၢ, နအိၣ်ဖဲလဲၣ်ဒီး မ့ၢ်တသံလံဧါနီၤ. အမိၢ်အပၢ်န့ၣ်လူၤဃုအီၤဖဲပှၢ်တဘ့ၣ်န့ၣ်ပူၤန့ၣ် ကိးကဒံကိးကဒါလီၤန့ၣ်နီၤ, ပှၤဝဲနီၢ်သးယ့ၣ်လီၤဝဲ. အဝဲနီၢ်သးလီၤအံၤ ဒီးထံၣ်အမိၢ်အပၢ်လဲၣ်, ပှၤတဖျါဝဲကိးကၠိဝဲအမိၢ်အပၢ်လီၤယ့ၣ်လီၤတဝဲ. ကိးကၠိဝဲအမိၢ်အပၢ်လီၤန့ၣ်နီၤ တဖျါဝဲန့ၣ် အမိၢ်အပၢ်န့ၣ်နၢ်ဟူယ့ၣ်လီၤ, အ့ဟ့ၣ်နၤ ပှၤမုၣ်ပှၢ်ဖိခွါအိၣ်လၢန့ၣ်ဘၣ်ဒီး လဲၤဃီၤလၢအဖိခွါအိၣ်န့ၣ်နီၤ ထံၣ်ထီၣ်ဝဲအဖိခွါလီၤန့ၣ် ဖုးသံပျီၢ်ဂီၤနီၤ. အ့ ဖိခွါ မိၢ်ဆိကမိၣ်သးလၢနသံလံနီၤ, တၢ်လီၢ်တီၤဒီးတၢ်လီၢ်လၢပှၤကူပှၤကညီဟဲတုၤရီဘၣ်နၤ, ဆိကမိၣ်သးမ့ၢ်ဒီးတကးတၢ်ယိးတၢ်ပျဲၤအီၣ်နၤလၢာ်လံ. ဒီးတမ့ၢ်ဘၣ်နၤ မိၢ်ပၢ်ဒီးမနၤကဘၣ်သ့ၣ်ဒီးသုဟဲပိာ်ကၠိယၤတမ့ၢ်အီၤ. အံၤ နကွၢ်ကွၢ်လၢအဝဲဒၣ် သးမံအလီၢ်တီၤန့ၣ်နီၤ အိၣ်ဒီးတၢ်အီၣ်တၢ်အီဒီး ပကတဲမးလီခီထံပူသ့ၣ်တဖၣ်န့ၣ်ဂ့ၤမးတဝဲ. ဒီးဖဲလဲၣ်ဒုးအီၣ်နၤမ့ၢ် မဟါကဒီးဘၣ်ကိၢ်ဘၣ်ဂီၤတၢ်န့ၣ်နီၤ, ဒီးတနၤဘၣ်န့ၣ်မံတန့ၢ်ဘၣ်. ခဲန့ၣ်တၢ်ဖိသၣ်နီၤ 7 နံၣ် 8 နံၣ်ဘျဲၣ်တဂၤန့ၣ်နီၤ ကနၣ်တၢ်တပာ်အံၤလီၤ တဲထီၣ်ဝဲအမိၢ်ပၢ်န့ၣ်နီၤ ပှၤတမ့ၢ်ဘၣ်နၤမိၢ်နပၢ်, ဒီးမဟါကနဒုးအီၣ်သးမ့ၢ်ဒီးနီၤ အံၤဒီးဟီလီခီဒီး ထံခွးသ့ၣ်တဖၣ်နီၤ လဲၤကွၢ်ကွၢ်တဘျီဖိတဝဲ. ဒီးအမိၢ်ဒီးပၢ်န့ၣ် ကနၣ်တၢ်ယၢ်ခီယၢ်ခီ အ့ၣ် တယၤတဘၣ်လဲၣ်နၤ. ကဲကဲကဲ မ့မ့ၢ်ဒ်န့ၣ် နလဲၤပျးကွၢ်မိၢ်ပၢ်ဒ်နီၤ ဘၣ်ဃးလၢနအီၣ်မ့ၤလီခီခွးထံပူသ့ၣ်တဖၣ်န့ၣ်တဝဲ. မူထီၣ်ဝဲအမိၢ်စုဒီးပၢ်စုနီၤန့ၣ်နီၤ ခဲန့ၣ်လဲၤဃီၤဝဲဒၣ်လၢသ့ၣ်ဖးဒိၣ်ခိၣ်န့ၣ် ဖဲဝဲမံမနၤဂၤခီၣ်ထံးန့ၣ်ဝဲ. ကွၢ်ဝဲန့ၣ် နအိၣ်ဝဲဒၣ်ဒီးစီၤပၤလီခီထူဒီးလီခီက့နီၤ, စီၤပၤထံပူလၢန့ၣ်နီၤ, သနာ်က့မ့ၢ်ဒၣ်က့ထူဒီးတဖျၢၣ်လီၤတဝဲ. ဝ့ၢ်ဝဲကွၢ်န့ၣ်ကိးပူၤအီၣ်မးလီၤယ့ၢ်လီၤနီၤ ထံၣ်ဘၣ်နီတဘျီဘၣ်တဝဲ. ဒီးလီခီဒုဒီးလီခီထူလီခီက့မုၢ်နၤ ပှၤမုၣ်ပှၢ်တဝဲ. ဒီးဒ်လဲၣ်ခီလဲၣ်, ဒီးအဖိခွါန့ၣ်တဲလၢမိၢ်မိၢ်ပၢ်ပၢ်ဒုးအီၣ်နၤမ့ၢ်အီၤ, ဒီးနသုဟဲကၠီၤ နသုကစၢ်စုဒီးထံပူဒ်နာ်က့သ့ၣ်ဒီးမိၢ်မိၢ်ကၠီၤဝဲ, မိၢ်မိၢ်န့ၣ်ဒုးအီၣ်ယၤမ့ၢ် နၤန့ၣ်ဒုးအီၣ်ယၤ, ပကတဲမးနီၤ တၢ်ဖံးတၢ်ညၣ်သ့ၣ်တဖၣ်အံၤ နဒုးအီၣ်ယၤထံပူဖျၢၣ်အံၤ မူးမူးနီၢ်နီၢ်လီၤတဝဲ. အပှၤအမိၢ်ဒီးပၢ်န့ၣ် ကွၢ်ခိၣ်ကွၢ်နၢ်ထံယၤတၢ်တဘၣ်ဘၣ်နၤ. ကဲကဲ မ့မ့ၢ်ဒ်န့ၣ် မၤတဘၣ်ဘၣ်နီၤ မၤကရီမၤကရီ, ကဲကဲကဲ ကၠီၤထီၣ်ကၠီၤထီၣ်နီၤ ဘၣ်သ့ၣ်သ့ၣ်ဒီးမၤတၢ်မၤတၢ်လဲၣ်တဲတဘၣ်ဘၣ်နၤ. မၤသးဖှီၣ်နာ်က့သ့ၣ်န့ၣ်နီၤ ဖှီၣ်ဝဲဒၣ်လၢယိယိဘျၢဘျၢနီၤ, တဟုၣ်တဘျီတၢ်ဘၣ်နီၤ မၤယိအီၣ်ဘျၢလီၤတဝဲ. ပှၤကျီဆါအီၣ်သ့ၣ်မုၢ် ပှၤဖှီၣ်ဖိယာ်ဖိဟံၣ်ကဆိးန့ၣ်မးနီၤ. ခဲန့ၣ်ဘျီဒီး အပၢ်န့ၣ်နီၤ ပုၢ်ထီၣ်ဝဲအဖိလီၤန့ၣ်နီၤ အမိၢ်န့ၣ်ကၠီၤထီၣ်ဝဲစီၤပၤလီခီဒီးစီၤပၤထံခွးန့ၣ်ဝဲ တီထီၣ်ဝဲလ့ၣ်ပူၤလီၤန့ၣ်နီၤ က့ၤလီၤနီၤ ကဘၣ်က့ၤန့ၣ် ဘၢၣ်စဲးအိၣ်စဲးဝဲယံၤတဝဲ, ပကတဲလၢစီၤပၤတဘျးဖိဒီးနီၤ. ပှၤစီၤပၤန့ၣ် တုၤလၢဂီၤခီနီၤ ကအီၣ်ဝဲဂီၤခီတၢ်အီၣ်လီၤန့ၣ် တဲဝဲဒၣ် ပှၤတထံၣ်လၢၤတၢ်အီၣ်တၢ်အီလီၤဘၣ်, ထံခွးနာ်က့သ့ၣ်တထံၣ်လၢၤဘၣ်နီၤ. သနာ်က့ဘၣ်ဃးလၢတၢ်အီၣ်တၢ်အီဖဲစီၤပၤကတီၤပၤကအီၣ်ဝဲဂီၤခီသ့ၣ်တဖၣ်န့ၣ်နီၤ, တၢ်အီၣ်န့ၣ် အဝံၣ်အဘဲလဲၤလဲၤလီၤ ခံမံၤတမံၤန့ၣ်နီၤ, စီၤပၤအဲၣ်ဝဲလီခီ ဒ်သိးမ့ၤလီခီဒီး ကသူလီခီဒီးထံပူၤန့ၣ်နီၤ, မ့ၢ်ဒၣ်ထူက့လဲၤလဲၤလီၤမ့ၢ်နီၤ, စီၤပၤအဲၣ်ဝဲဒိၣ်ကတၢၢ်လီၤတဝဲ. ပှၤစီၤပၤန့ၣ်သးအ့န့ၣ်နီၤဒၣ်, တီလီၤဝဲဒၣ်ခိးအီၣ်မ့ၤန့ၣ် ကြၢးနီၤ, ဟ့ၣ် မိၢ်ကၠံမၤယၤသုးမုၢ်သံၣ်ဘိ ယပျဲၢ်ယဘီၣ်ကိးနံၤနီၢ်ဂၤဒဲး, လူၤဃုကွၢ်ပှၤဒူဖိတဝီဖိနီၤ, ဖဲသးနူၢ်ထီၣ်ပြးသးအံၤကိးနံၤနီၢ်ဂၤဒဲး, မနၤဂၤမ့ၢ်ပှၤဟဲဟုၣ်ဝဲဒၣ် သးလီခီထူဒီးလီခီက့, ဒီးထံခွးထူထံခွးက့န့ၣ်နီၤ, မ့ၢ်အိၣ်ဂၤဂၤ မ့ၢ်အိၣ်ဒီးမၤသံက့ၤတဘျီဃီ, တချုးမၤသံတဘၣ်န့ၣ် ဟးက့ၤကၠီထီၣ်သးအိၣ်အံၤတဝဲ. ပှၤစီၤပၤန့ၣ်သးဒိၣ်ထီၣ်ပၢပၢနၤဧၢ, ဘၣ်ဒီးမ့ၢ်ထံၣ်ဒီးကအီၣ်သူအီၣ်ကလီၤဝဲနၤ. ပှၤတုၤလၢစီၤပၤတဂၤန့ၣ် တဲထီၣ်ဝဲဒ်န့ၣ်လီၤန့ၣ်, အပျဲၢ်အဘီၣ်မိၢ်ကၠံမၤယၤသုးမုၢ်သံၣ်ဘိဘၣ်ကိၢ်ဘၣ်ဂီၤ လူၤဃုဝဲဒၣ်လီခီထူဒီးလီခီက့န့ၣ်ဝဲ ဟးဃုဝဲဒၣ်ဖဲနူၢ်ထီၣ်ပြးသးပူၤန့ၣ်နီၤ တထံၣ်ဘၣ်ဝဲနီတဂၤဘၣ်တဝဲ. ခဲန့ၣ်ဘျီနၤ လူၤဃုက့ၤဝဲဒၣ်လၢပကတဲမးနီၤ တဝီခံဖျၢၣ်နီၤ တဝီဖိသ့ၣ်တဖၣ်န့ၣ်နီၤ လၢတဝီပူၤကျါန့ၣ်ဝဲ. ပှၤဟးထီၣ်ပှၤဟံၣ်ပူၤနၤ ဟးဃိတၢ်ဖဲပှၤဖးကပူၤန့ၣ် ဟးဃိတၢ်ဖဲပှၤဒၢးပူၤန့ၣ် စီၤပၤပျဲၢ်စီၤပၤဘီၣ်သ့ၣ်တဖၣ်န့ၣ်တဝဲ. တဖျါဖိလီၤန့ၣ် ပှၤတထံၣ်ဘၣ်နီၤ စီၤပၤပျဲၢ်ဒုးဃုဝဲဘၣ်ဖၢလီၤတဝဲ. တဖျါဖိလီၤ စီၤပၤပျဲၢ်လၢအိၣ်ခိးဝဲဒၣ်ပကတဲမးနီၤ ပှၤကက့ၤနုာ်လီၤဝဲဒၣ်ဖဲနူၢ်ထီၣ်ပြးသးတဝီကျဲခိၣ်ထီၣ်န့ၣ်နီၤ စီၤပၤပျဲၢ်အိၣ်ခိးတၢ်ဒီးဖဲန့ၣ်ကီးက့တဝဲ. ပှၤကွၢ်ကၠိဝဲန့ၣ်နၤ လ့ၣ်ဟးက့ၤထီၣ်တခိၣ်နီၤ ဒီဖိမိၢ်ဒီဖိပၢ်သၢဂၤတဝဲ. ဟးက့ၤထီၣ်ဝဲဘူးထီၣ် ဘူးထီၣ်ဘူးထီၣ်လီၤန့ၣ်နီၤ စီၤပၤပျဲၢ်န့ၣ်ကွၢ်လီၤဒ်အံၤဧၢ, အ့ဟ့ၣ် စီၤပၤဟးဃုဝဲလီခီထူလီခီက့ဒီးထံခွးထူထံခွးက့န့ၣ် အိၣ်လၢန့ၣ် အိၣ်လၢန့ၣ်. ပှၤတဖျါဖိလ့ၣ်တခိၣ်န့ၣ်က့ၤတုၤလီၤန့ၣ်နီၤ ပှၤဖီၣ်တံၢ်ဃာ်ဝဲဒၣ် ပှၤဖှီၣ်ဖိယာ်ဖိနီၤ ဒီဖိမိၢ်သၢဂၤန့ၣ်လီၤ. ခဲန့ၣ်နၤ ပှၤကၢတ့ၢ်အံၤဝဲသ့ၣ်နီၤ ပှၤကၠီထီၣ်ဒီးစီၤပၤလီခီထူလီခီက့လီၤန့ၣ် ပှၤက့ၤမူထီၣ်ဝဲလၢစီၤပၤနူၢ်ထီၣ်ပြးသးန့ၣ်လီၤ. ခဲန့ၣ်နၤတဲကျၢၤဘၣ်က့ၤလိာ်သးနီၤ စီၤပၤပျဲၢ်စီၤပၤဘီၣ်သ့ၣ်တဖၣ်နီၤ ဘၣ်ဃးလၢစီၤပၤလီခီထူလီခီက့ ထံခွးထူထံခွးက့န့ၣ် ထံၣ်လံနီၤ မ့ၢ်ဒၣ်ပှၤကျီဆါသ့ၣ်မုၢ်မုၢ်ဆ့ၣ်မုၢ်ဂီၤတဂၤအံၤဟုၣ်ဝဲလီၤနီၤ. ပှၤလီၤကမၢကမၣ်မးဒီဝ့ၢ်ညါတဲဝဲ. ပှၤဖှီၣ်ဖိယာ်ဖိနီၤ ပှၤနာ်အီၣ်ဝဲသ့ၣ်လီၤနီၤ မၤယိယိအီၣ်ယိယိလီၤ. ဘၣ်မနုၤအဃိကဘၣ်လဲၤထီၣ်ဟုၣ်တၢ်လၢစီၤပၤနူၢ်ထီၣ်ပြးသးပူၤန့ၣ် မ့ၢ်လဲၤဟုၣ်ဝဲဒ်လဲၣ်နီၤ. စီၤပၤနူၢ်ထီၣ်ပြးသးဘူးမးန့ၣ် တလဲၤနုာ်လီၤနီတဘျီဘၣ်. ခဲန့ၣ်ဒီးပှၤကၢလီၤန့ၣ် ဒီးဟီၣ်ဒီးယၢၤဒီးပျံၤတၢ်နီၤ ဒီဖိမိၢ်တပှဲၤန့ၣ် နကနီၤနီၤကစုကစုတဲဝဲ. ခဲန့ၣ်ဘျီန့ၣ်နၤ က့ၤထီၣ်တုၤလၢစီၤပၤနူၢ်ထီၣ်ပြးသးဘျီန့ၣ်နီၤ စီၤပၤန့ၣ်ကွၢ်လီၤဝဲတၢ်ဒီမိၢ်ဝၤခံဂၤန့ၣ်နၤ ကဲ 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 ပှၤကျီဆါသ့ၣ်မုၢ်ပှၤဖှီၣ်ဖိယာ်ဖိ ဘၣ်မနုၤအဃိသုဘၣ်ထီၣ်ဟုၣ်တၢ်လၢသးနူၢ်ထီၣ်ပြးသးဝံၤနီၤ သးလီခီထူဒီးလီခီက့ ထံခွးထူဒီးထံခွးက့အံၤ မ့ၢ်ဝဲသးအဲၣ်ဒိၣ်ကတၢၢ်လီၤ. ဘၣ်ဃးလၢပှၤဖီမ့ၤဖိထံဖိကသူဟီၣ်ဘီၣ်သ့ၣ်တဖၣ်အံၤ ပှၤကပာ်လီၤဝဲဒၣ်ဖဲလီခီထူလီခီက့အပူၤလီၤ. ဘၣ်မနုၤအဃိသုကဘၣ်အီၣ်က့ၤယကသူဟီၣ်ဘီၣ်ယတၢ်ဖံးတၢ်ညၣ်နီၤ ယမ့ၤဖိထံဖိ ယထံယနိလၢကတီၤပာ်ဂီၤခီတၢ်အီၣ်လဲၣ်နီၤ. ပှၤတၢ်ဒီမိၢ်ဝၤခံဂၤဒီး တသ့ၣ်ညါတၢ်နီတမံၤနီတယ့ၢ်ဘၣ်နီၤ ထံယါတဘၣ်ဝဲဒီးတဲလီၤတီတီလီၤယ့ၢ်လီၤတဲဝဲ. အါ ကၢ်စီၤပၤဧၢ, အဝဲဒီးနမ့ၢ်မၤသံပှၤဒီးမၤသံအီၤနီၤ, အဝဲဒုးပမၤယုၢ်အီၣ်တီလီၤနီၤ, ပမ့ၢ်ပှၤဖှီၣ်ဖိယာ်ဖိ ကျီဆါအီၣ်သ့ၣ်မုၢ်နီၤ, မၤလိဂီၤအီၣ်လၢဟါနာ်က့သ့ၣ်န့ၣ်, ဘၣ်ဃးလၢစီၤပၤနူၢ်ထီၣ်ပြးသးပူၤတၢ်သ့ၣ်တဖၣ်အံၤ ပတဟုၣ်ဘၣ်ဘၣ် တဲနၤတီတီလီၤနီၤ. ဒီးနတဟုၣ်ဒီး နလဲၤကျီသ့ၣ်မုၢ်ဒီး နဟးက့ၤကၠီဒီး လီခီထူလီခီက့ ထံကွၢ်ထူထံကွၢ်က့သ့ၣ်တဖၣ်န့ၣ် အိၣ်လၢနလ့ၣ်ပူၤန့ၣ် ဘၣ်မနုၤလဲၣ် တဲပျးကွၢ်တဘျီဖိ ကွၢ်တဖျါဖိလီၤ တၢ်ဖိသၣ်န့ၣ်နၤ ပှၤမၤသးသးကညီၤဘၣ်မိၢ်ပၢ်ဒီးယ့ၣ်နီၤ, ပှၤဃါပံၤပိာ်အမိၢ်ပၢ်ဒ်န့ၣ်လီၤန့ၣ် အကစၢ်တဲထီၣ်တၢ်ဒီးယ့ၣ်လီၤတဲဝဲ. ပှၤတမ့ၢ်ဘၣ်နီၤ ဖုစီၤပၤနီၤ, အဝဲအံၤနီၤ ဘၣ်တနၤနီၤ, သးမံကမၣ်သးနီၤ တၢ်ကဲထီၣ်သးသးဒ်အံၤ, သးမိၢ်သးပၢ်န့ၣ် အဃုသ့ၣ်မုၢ်နီၤ ခီဖျိသးလဲၤလၢပှၢ်ပူၤယီၤလၢဘျီန့ၣ် တၢ်ဝၣ်ဖျိးသးနီၤ, တဲပျးဝဲမ့ၢ်နီၤ, သနာ်က့ဒီးလၢဖီၣ်ဖီမုၢ်ကွၢ်နၤန့ၣ်နီၤ လီၤဂာ်ဒ်သိးသးလီၤဘဲအီၣ်မ့ၤလီၤဘဲအီၣ်ထံ လီၤဂာ်ဒ်သိးသးအဲၣ်ဒိးထံၣ်သးမိၢ်သးပၢ်ဒိၣ်တလၢ သနာ်က့သးအိၣ်လၢသ့ၣ်ပူၤပှၢ်ပူၤဒီးသးပျံၤတၢ်ဒိၣ်မး, ဖဲသးတၢ်မုၢ်လၢ်လၢာ်ကျဲကတၢၢ်ဆၢကတီၢ်န့ၣ်နီၤ သးထံၣ်ဝဲဒၣ်သးမိၢ်သးပၢ်န့ၣ်နီၤ ဟဲကၠီၤန့ၢ်သးဝဲဒၣ်လီခီထူဒီးလီခီက့ ထံခွါထူဒီးထံခွါက့, ဘၣ်ဃးလၢလီခီထူဒီးလီခီက့သ့ၣ်တဖၣ်အပူၤန့ၣ် အိၣ်န့ၣ်တၢ်ဖံးတၢ်ညၣ်မ့ၤဖိထံဖိလၢ ကသူဟီၣ်ဘီၣ်ဝံၣ်ဝံၣ်ဘဲဘဲလဲၤလဲၤလီၤနီၤ, သနာ်က့န့ၣ် တုၤလၢမုၢ်ဝါလီၤန့ၣ်နီၤ သးမိၢ်သးပၢ်န့ၣ်ဟးဃုသး တိၢ်နီၣ်လိာ်သးဒီးသးဘျီန့ၣ်နီၤ သနာ်က့သးကးအီၤန့ၣ် တမ့ၢ်လၢဒုးအီၣ်သးဘၣ်နီၤ. သနာ်က့န့ၣ် စီၤပၤန့ၣ် ကၠီၣ်ထံသးတဖျၢၣ်ဖိနၤ ပှၤပှၤပှၤ အဝဲဒုးမ့ၢ်လံၣ်အီၣ်လီတၢ်လီၤ ကဘၣ်မၤသံနီၤနီၤ. စီၤပၤန့ၣ်နီၤ ကဆၢတဲာ်လီၤဝဲလၢပှၤဒီဖိမိၢ်သၢဂၤကမၤသံဝဲတနံၤဃီဃီလီၤနီၤ, ကဒွဲၣ်သံဝဲဒီးမ့ၣ်အူတဲဝဲ ကဒွဲၣ်သံဝဲဒံးမ့ၣ်အူအဆၢကတီၢ်န့ၣ်နီၤ တဖျၢၣ်ဖိနၤ လၢလီခီထူဒီးလီခီက့န့ၣ်နီၤ, လၢလီခီက့တဘ့ၣ်န့ၣ် လီၤဂာ်ဒ်သိးဝဲဒီးအီၣ်ဘၣ်အခိၣ်ကျးနီတဂၤဘၣ်တဲဝဲ, ဒ်သိးအခိၣ်ကျးန့ၣ် အီၣ်သးကြၤတၢ် လီၤတဲာ်မးကြၤ, ဝံၣ်စီၤပၤန့ၣ် ကွၢ်ဃီၤဝဲဒၣ်လီခီက့တဘ့ၣ်နီၤ. ခဲန့ၣ်ဘျီန့ၣ် တၢ်ကလုၢ်သီၣ်ထီၣ်တခါ တဲဝဲ တၢ်ကလုၢ်သီၣ်ထီၣ်န့ၣ်နီၤ မ့ၢ်ဝဲဒၣ်ဖးယံာ်လါကလုၢ်တဲဝဲ, တၢ်ဒိၣ်စီၤပၤဧၢနီၤ, သနာ်က့န့ၣ် တၢ်ဂ့ၢ်တၢ်ကျိၤအံၤနီၤ, နအဲၣ်ဒိးသ့ၣ်ညါအသးကတဲပၠးနၤ, နဟဲကွၢ်လီၤကွၢ်လၢလီခီက့ပူၤတဘျီနီၤ. ဖးယုၢ်လါန့ၣ် ကလုၢ်သီၣ်လီၤန့ၣ်နီၤ, ကွၢ်လီၤဝဲန့ၣ် ထံၣ်ဝဲဒၣ်လၢပလူဒီတကးဒီးဖးယုၢ်လါ တဲဝဲဒၣ်, ထံၣ်ဝဲဒီတကးဒီးဖးယုၢ်လါန့ၣ် လၢအကလၤလီၤမးနီၤ. ခဲန့ၣ် ဖးယုၢ်လါန့ၣ် တဲထီၣ်ဝဲဒ်လဲၣ်, ဘၣ်ဃးလၢနလီခီထူလီခီက့န့ၣ် အဂ့ၢ်အကျိၤလဲၤသးဒ်အံၤနီၤ. ဖးယုၢ်လါန့ၣ် စံးပၠးအီၤဘၣ်ဃးလၢဘၣ်တနၤနီၤ, ဖိသၣ်တဂၤအံၤ လီၤဘၣ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ်နီၤ, ပျံၤတၢ်ဒိၣ်ဒိၣ်နီၤ, သနာ်က့တထံၣ်ပိာ်နၢကျဲဘၣ်နီၤ, ဘူၣ်သးအီၣ်မ့ၤ ဘူၣ်သးအီထံ, တကးဒံးဘၣ် ဘူၣ်သးထံၣ်အမိၢ်အပၢ်နီၤ. သနာ်က့န့ၣ် ဘၣ်ဃးလၢလီခီထူလီခီက့န့ၣ်နီၤ, တမ့ၢ်ဝဲပှၤဖှီၣ်ယာ်ဖိ, ပှၤဖှီၣ်ဖိယာ်ဖိ ပှၤကျီဆါဝဲသ့ၣ်မုၢ်ဟံၣ်ဖိဃီဖိတဖျၢၣ်န့ၣ် တလဲၤဟုၣ်ဘၣ်နတၢ်ဘၣ်နီၤ, မ့ၢ်ဝဲသးဒီးသးဒီတကးဒ်လီၤနီၤ. စီၤပၤန့ၣ် ထံၣ်လီၤဝဲဒၣ်ဖးယုၢ်လါဒီးပလူတဒုန့ၣ်နီၤ လၢလီခီက့ပူၤလီၤန့ၣ်, ပှၢ်ဝဲလီၤကမၢကမၣ်လီၤယံၤနၤ တထံၣ်ဘၣ်နီတဘျီဘၣ်နၤ. ပှၢ်ခဲလီၤန့ၣ် ဖးယုၢ်လါန့ၣ် တဲထီၣ်က့ၤဝဲကဲ ကၢ်စီၤပၤဧၢ နနၢ်ပၢၢ်လံယၤဒ်သိးယတဲနၤန့ၣ်နၤ. ခဲန့ၣ် ကၢ်စီၤပၤန့ၣ် မၤသးကၠီၣ်ထံသးယံၤနၤ. နၢ်ပၢၢ်လံ နၢ်ပၢၢ်လံနီၤ. နမ့ၢ်နၢ်ပၢၢ်န့ၣ်နီၤ နလီခီထူလီခီက့န့ၣ် န့ၢ်က့ၤလံ. သနာ်က့ဘၣ်ဃးလၢပှၤဒီဖိမိၢ်ဒီဖိပၢ်တကဆိးန့ၣ် မၤဆူးမၤဆါအီၤနီတမံၤတဂ့ၤ. ပျၢ်က့ၤအီၤဒီးက့ၤဒၣ်ဝဲလၢအကစၢ်ဟံၣ်ကစၢ်ဃီနီၤ, ဖံးအီၣ်မၤအီၣ်က့ၤဒၣ်အကစၢ်တၢ်ဖံးတၢ်မၤန့ၣ် ဝံၤလီၤ မၤဆူးမၤဆါအီၤနီတမံၤတဂ့ၤ. နမ့ၢ်မၤဆူးမၤဆါအီၤလီၤန့ၣ် နနူၢ်ထီၣ်ပြးသးအံၤ ကကဲထီၣ်က့ၤဒ်သိးမ့ၣ်အူဖးဆါဆၣ်လီၤနီၤ. ပှၢ်တုၤလၢပလူဒီတကးဒီး ဖးယုၢ်လါန့ၣ် တဲထီၣ်တၢ်ဒ်န့ၣ်လီၤန့ၣ်တဲဝဲ. ပှၢ်စီၤပၤန့ၣ် ပျံၤလိာ်သးယံၤနီၤ, စီၤပၤန့ၣ် တဲထီၣ်ကဲကဲမ့မ့ၢ်ဒ်န့ၣ် သးကပျၢ်က့ၤအီၤနီၤ, သးတမၤဆူးမၤဆါအီၤနီတမံၤဘၣ်နီၤ. ဖးယုၢ်လါတဲဝဲကဲဂ့ၤလံ, ဂ့ၤလံ ဂ့ၤလံနီၤ. ခဲန့ၣ်ဘျီန့ၣ်နီၤ စီၤပၤန့ၣ်နၤ ပှၤဘၣ်ထီၣ်ဒုး နီၤဒၣ်ယၣ်ယံၤနီၤ, စံၣ်ညီၣ်ဘၣ်ပှၤကညီနီၤ, တၢ်ကမၣ်တအိၣ်ဘၣ်နီၤ, အၢအၢသီသီဒံးဒီး ကစၢ်ဒီးမၤသး ပကတဲမးနီၤ ဆိကမိၣ်လိာ်သးဒီး ပကတဲမးနီၤ ပၢၤသူၣ်ပၢၤသးဒီး သးကညီၤဘၣ်က့ၤဝဲ ဖိသၣ်ဖိတဂၤလၢမနၤကတၢ်ကီတၢ်ခဲလီၤဘၣ်အီၤန့ၣ်နီၤ. စီၤပၤန့ၣ် တဲထီၣ်က့ၤဝဲကဲကဲမ့မ့ၢ်ဒ်န့ၣ် ပျဲၢ်သ့ၣ်ဘီၣ်သ့ၣ်နီၤ ဃဲၣ်လီၤက့ၤပှၤဒီဖိမိၢ်ဒီဖိပၢ် သၢဂၤအစုလၢသုစၢဃာ်ဒီးပျံၤန့ၣ်နီၤ. မ့ၢ်ဒၣ်အဝဲသ့ၣ်တဟုၣ်ဘၣ်ဘၣ်နီၤ, အဝဲတၢ်ထံတၢ်တီကစၢ်ဟဲပာ်ဖျါထီၣ်သးသးလၢ သးလီခီထူလီခီက့အပူၤအံၤ. သနာ်က့န့ၣ်နီၤ ပျၢ်က့ၤပျၢ်က့ၤနီၤ ခဲန့ၣ်စီၤပၤန့ၣ် ဟံးန့ၢ်ဒီးထူတဘိတဲဝဲ. ဟံးန့ၢ်ဒီးထူတဘိလီၤန့ၣ် ဟ့ၣ်လီၤက့ၤဝဲဒၣ်နီၤ ပှၤကျီသ့ၣ်မုၢ်အပၢ်န့ၣ်တဲဝဲ. ပှၤကျီဆါသ့ၣ်မုၢ်တၢ်ဖိသၣ်န့ၣ်အပၢ်န့ၣ်နီၤ. တၢ်ဖိသၣ်န့ၣ်အပၢ်န့ၣ် နီၢ်ကီၢ်န့ၣ်တဟံးဝဲဘၣ်နီၤ. စီၤပၤန့ၣ်တဲထီၣ်နီၤ တဘၣ်နီတမံၤဘၣ်. နသုန့ၣ်သုမ့ၢ်ပှၤယိၤပှၤဘျၢနီၤ, နသုမ့ၢ်ပှၤကညီလၢမၤယိၤအီၣ်တီလီၤတုၤလၢတၢ်ထံတၢ်တီကစၢ်သ့ၣ်န့ၣ်နီၤ, နသုလီၤဘၣ်တၢ်ကီတၢ်ခဲဒ်မၤစၢၤဘၣ်နသုဒ်နီၤ. အနီၢ်ကီၢ်န့ၣ် ဖးယုၢ်လါန့ၣ်ဒီးတကးဒုလီၤနီၤ. နီၢ်ကီၢ်န့ၣ်ဒီးတၢ်ထံတၢ်တီကစၢ်တမံၤနီၤယလီၤနီၤ. ခဲန့ၣ်ဟ့ၣ်လီၤက့ၤဝဲဒၣ်နီၤ ပဝဲတၢ်ဖိသၣ်ကျီဆါသ့ၣ်မုၢ်ဂၤန့ၣ် အပၢ်ထူလီၤန့ၣ်နီၤ, အဝဲန့ၣ်က့ၤက့ၤဝဲလၢအကစၢ်ဟံၣ်ကစၢ်ဃီန့ၣ်လီၤနီၤ. ခဲန့ၣ်ဖးယုၢ်လါန့ၣ်နီၤ တုၤလၢစံးပၠးဝဲဘၣ်ဃးလၢစီၤပၤတဂၤနီၤ တၢ်ကဲထီၣ်သးဖိသၣ်ဖိတဂၤန့ၣ်ဝံၤလီၤန့ၣ်တဲဝဲ. ပှၤမ့ၢ်ဘၣ်တဲန့ၣ်နီၤ သတူၢ်ကလာ်န့ၣ်တဲဝဲဒၣ် ဖးယုၢ်လါန့ၣ် တလီၤကမၢကမၣ်ဝဲကိးပူၤအီၣ်မးလီၤယ့ၢ်လီၤတဲဝဲ. ဘၣ်ဃးလၢပကတဲဘၣ်နီၤ အဝဲဒၣ် နီၢ်တကီဒီးဖုခံဂၤန့ၣ်နီၤ မံတဂဲၤထၢၣ်ဒံးဘၣ်တဲဝဲ. ဖးယုၢ်လါန့ၣ်နၤ ကွၢ်လီၤဝဲန့ၣ်အ့ၣ်ဟံးဒီး ကလီကလီ ပှ့ၤပှၤဒူဖိတဝီဝဲဟဲစံၣ်လီၤဝဲသ့ၣ်ဒီဒူၣ်န့ၣ်တဲဝဲ. ဟဲစံၣ်ကိးပသူညါန့ၣ် လီၤဂာ်ဒ်သိးန့ၢ်တၢ်သဘျ့န့ၢ်တၢ်မုာ်တၢ်ခုၣ်နီၤ လီၤဂာ်ဒ်သိးပကတဲမးပူၤဖျဲးဒီးတၢ်သံတၢ်ပှၢ်န့ၣ်တဲဝဲ. ကွၢ်က့ၤဝဲတဝီဒီဖျၢၣ်န့ၣ်နီၤ တကွံထူၣ်ဃီၤထူၣ်သဲးထူၣ်တဘျုးထူၣ်နီၤ ဘၣ်ဃးလၢပှၤစံာ်လီၢ်ကျီၢ်ပနၢ်သ့ၣ်တဖၣ်န့ၣ်နီၤ ဘၣ်ဃးလၢကွဲၤသူလၢတုၤဝဲဒၣ်ဟံၣ်ဖးဒိၣ်လၢနပူၤန့ၣ်နီၤ ကဲထီၣ်က့ၤဝဲဒ်သိးတဝီသံသိနီၤ အပူၤကွံာ်လၢညါနီၤ တဝီမုာ်တဝီခုၣ်တဖျၢၣ်လီၤနီၤ. ဘၣ်ဃးလၢတၢ်ဃ့ထးတၢ်ကိၢ်ဃ့ထးနီၤ ထံဒုထံသ့ၣ်နိသ့ၣ်သ့ၣ်တဖၣ်န့ၣ် တထံၣ်လီၤလၢၤဘၣ်တဲဝဲ. ထံကျိတဘိနာ်က့သ့ၣ်န့ၣ်နီၤ စံပျ့ၤတဲဝဲ, စံတဘိအတၢၢ်န့ၣ် မဲာ်ဘီဘီနီၤ. ပှၤဖးယုၢ်လါန့ၣ် ကိးဂဲၤထၢၣ်ဝဲနီၢ်တကီဒီးဖုနီၤ, ဟၢဖု, ဟၢဖု, ဒ့မုၣ်, ဒ့မုၣ်, ဂဲၤထၢၣ် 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 ဂဲၤထၢၣ်. နီၢ်တကီဒီးဖုန့ၣ် ဂဲၤထၢၣ်ကွၢ်လီၤဒ်ကိာ်ပူၤအီၤနီၤ. ပှၤဒူဖိတဝီလဲၤလဲၤနီၤ ဟဲဘူၣ်ဟဲဘါထီၣ်ဝဲဖးယုၢ်လါန့ၣ်, ဖးယုၢ်လါတဲဝဲဒၣ်ဘါထီၣ်ယၤတဂ့ၤ, ဘါထီၣ်ယၤတဂ့ၤနီၤ. ယမၤစၢၤသုနာ်က့သ့ၣ်န့ၣ်နီၤ ယညၣ်ဘီန့ၣ်သုန့ၣ် မုၢ်ဂၤဖါတံၢ်ဖံသ့ၣ်ဖုသ့ၣ်ဘါထီၣ်ယၤတဂ့ၤ. ဖးယုၢ်လါန့ၣ် ကဘၣ်ဃ့ကညးဝဲသ့ၣ်နီၤ. ခဲနုာ်လီၤဖးယုၢ်လါန့ၣ် တဲပျးက့ၤဝဲဘၣ်ဃးလၢတၢ်ဂ့ၢ်တၢ်ကျိၤနီၤ. လဲၤဟံးန့ၢ်က့ၤဝဲကွဲၤသူဖျၢၣ်လၢဒီတကးအိၣ်န့ၣ်ဝံၤလံနီၤ. ဘၣ်ဃးလၢဒီတကးန့ၣ် ဟဲမၤပ့ၤပိာ်သုတဘူၣ်လၢၤဘၣ်နီၤ. ခဲန့ၣ်လၢအကျါဖုသးပှၢ်အိၣ်တဂၤဒီးယ့ၢ်တဲဝဲ. ဖုသးပှၢ်တဂၤန့ၣ်နီၤ အသးပှၢ်ဒီးကပှၤန့ၢ်ဝဲဒၣ်နီၢ်တကီဝဲဒၣ်ဖုတစဲးဖိ, ကဲဝဲဒၣ်တဝီသးပှၢ်ဖဲန့ၣ်နီၤ စံးဘျုးစံးဖှိၣ်ဖးယုၢ်လါနီၤ. ကဲ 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 ဖုလံၤဧၢ, တၢ်ဘျုးတၢ်ဖှိၣ်ဒိၣ်မးနီၤလၢနတိစၢၤမၤစၢၤပှၤ, ဖုကွၢ်န့ၣ်သ့ၣ်ညါလီၤနီၤ, တၢ်သံတၢ်ဘၣ်အံၤဒုးတမ့ၢ်ဖိသၣ်တၢ်ဂ့ၤလိာ်ကွဲဘၣ်, နတၢ်စိတၢ်ကမီၤ တၢ်သံတၢ်ဘၣ်အိၣ်နၤလၢပှဲၤပှဲၤလီၤနၤ, တၢ်ဘျုးတၢ်ဖှိၣ်ဒိၣ်မးလီၤ ပတဝီက့ၤကဲထီၣ်သးဒ်သိးအလီၢ်လံ, ခံမံၤတမံၤဒီးန့ၣ် ဘၣ်ဃးလၢကွဲၤသူတစိၤအံၤ တမ့ၢ်ကွဲၤသူယိယိဘၣ်နီၤ, မ့ၢ်ဝဲဒၣ်ကွဲၤသူကွဲၤပူၤလီၤ ဖုလံၤတဲဝဲ, သနာ်က့န့ၣ် အိၣ်ဖဲတဝီဖျၢၣ်အံၤပူၤလီၤနီၤ, ကွဲၤသူမ့ၢ်တအိၣ်ဘၣ်န့ၣ်နီၤ တဝီဖျၢၣ်အံၤ ကဃ့ထးဝဲတဘျီဃီလီၤနီၤ, ခီဖျိလၢတဝီဖျၢၣ်က့ၤဘၣ်က့ၤအလီၢ်ဒီး စံးဘျုးစံးဖှိၣ်နၤဒိၣ်မးနီၤ. ခဲန့ၣ်ဒီးတဝီနီၤ စံးဘျုးစံးဖှိၣ်ဝဲဒၣ်ဖးယုၢ်လါနီၤ, ဖးယုၢ်လါန့ၣ် မ့ၢ်ဘၣ်တဲလၢဖုနီၤ အိၣ်တ့ၢ်ဖဲန့ၣ် ဘျုးသီညါတဲဝဲ, ဟးဃုသ့ၣ်ညါအါထီၣ်နီၤ ဒ်သိးတမူတကိးဒ်န့ၣ်တဲဝဲ, တုၤလၢတၢ်ဆၢကတီၢ်ဘၣ်လီၤန့ၣ်နီၤ ပှၤဒူဖိတဝီသ့ၣ်တဖၣ်န့ၣ်နီၤ တ့ထီၣ်ဝဲထိ ကက့ၤဆှၢဝဲဖးယုၢ်လါလၢထံကျိဝၢ်ခီန့ၣ်တဲဝဲ, ကက့ၤဆှၢဖးယုၢ်လါဖဲ ပကတဲမးနီၤ ထံကျိဖးဒိၣ်တဘိန့ၣ်အဝၢ်ခီန့ၣ်နီၤ တဖျါဖိတၢ်ကလုၢ်န့ၣ်သီၣ်ဒီးလံနီၤ. တလိၣ်က့ၤဆှၢဘၣ်နီၤ, မ့ၢ်ဝဲသရၣ်ဒိၣ်သမါထီနီၤ, မ့ၢ်သရၣ်ဂ့ၤသရၣ်ဝါ သရၣ်ဘျၢသရၣ်စီသရၣ်ဆှံတဂၤအံၤနီၤ သးက့ၤတီၢ်လၢသးပျိၢ်ခိၣ်လီၤနီၤ. ပှၤဒူဖိတဝီနၢ်ဟူထီၣ်လီၤန့ၣ်နီၤ ဝ့ၢ်ချ့ဘ့ၣ်န့ၣ်ပၢထီၣ်လံနၤဧၢ တဲဝဲဒၣ်, ဝ့ၢ်ချ့ဘ့ၣ်န့ၣ်ပၢထီၣ်န့ၣ်နီၤ ကူကပီၤမီၤ တဲဝဲဒၣ်. ခိၣ်တိခါန့ၣ်နီၤ ဖဲဖးယုၢ်လါထံၣ်အီၤသီသီခါန့ၣ် ထံဒုတဲဝဲ, အကူန့ၣ်အိၣ်ဃာ်ပြူနီၤ လီၤဂာ်ဒ်သိးလီၢ်လံၤဖီဃာ်လၢာ်လံတဲဝဲ, တဘျီအကူန့ၣ်အိၣ်မးသီကံၢ်ပၢတဲဝဲဒၣ် ပှၢ်ဒိၣ်တၢ်ဂ့ၤနီတဆံးဝဲချ့ဘ့ၣ်တဲဝဲ, ထံဒီးစံဒီးနီၤ. ခဲန့ၣ်ချ့ဘ့ၣ်န့ၣ် ဒိးလီၤပျိၢ်ဃဲနီၤ ဖးယုၢ်လါတဲထီၣ်ကဲ ကဲ ကဲ မုၢ်ဂၤဖါတံၢ်ဖံသ့ၣ်ဖုသ့ၣ်နီၤ, ပကထံၣ်တိၢ်ကီၢ်က့ၤလီၤသးနီတဘျီဒီးနီၤ အဝဲသးကဘၣ်က့ၤလၢသးကစၢ်ဒူကစၢ်တဝီ, ကဘၣ်အံးထွဲကွၢ်ထွဲဒီးသးမိၢ်တဂၤန့ၣ်နီၤ သးပှၢ်လံမံၤတူာ်ပှၢ်တီၤလီၢ်လံနီၤ, မ့ၢ်အိၣ်ဒ်လဲၣ်မၤဒ်လဲၣ်တဲတဘၣ်ဘၣ်နီၤ လၢခံလၢလာ်မးဒီးသးကဲထီၣ်အိၣ်ကိးသုအီၤတဲဝဲ. ဖးယုၢ်လါန့ၣ်နီၤ ဒီးနီၢ်တကီဒီးဖုန့ၣ်နီၤ, မူထီၣ်က့ၤဝဲဒီးအကသူးဒီးကသ့နီၤ ခဲန့ၣ်ဒၢးထီၣ်က့ၤဝဲဒၣ် ပကတဲမးနီၤ ချ့တဘ့ၣ်လီၤန့ၣ်, ချ့တဘ့ၣ်န့ၣ် က့ၤဆှၢဝဲသ့ၣ်လၢထံကျိဖးဒိၣ်ဝၢ်ခီန့ၣ်လီၤ. က့ၤတုၤဝဲထံကျိဝၢ်ခီတဘ့ၣ်နီၤ စံးဘျုးစံးဖှိၣ်ဝဲဒၣ်ချ့တဘ့ၣ်န့ၣ်ဝံၤလီၤန့ၣ်, နီၢ်တကီဒီးဖုန့ၣ် ဒၢးထီၣ်ကသ့ၣ်လီၤန့ၣ်နီၤ ဖးယုၢ်လါန့ၣ် က့ၤဝဲလၢအမဲာ်ညါနီၤ, နီၢ်တကီဒီးဖုန့ၣ် ပိာ်ထီၣ်ဝဲဖးယုၢ်လါခံလီၤတဲဝဲ. ပိာ် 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 ပိာ်လီၤ ပှၤက့ၤမံတ့ၢ်လၢကျဲတနၤနီၤ, တုၤလၢမုၢ်ဆ့ၣ်ဝီလီၤန့ၣ်နီၤ, ကွၢ်ကၠိဝဲတဝီဖျါလံ, ဖးယုၢ်လါတဝီတဲဝဲ. က့ၤတုၤဝဲလၢအကစၢ်တဝီန့ၣ် မုၢ်ဘၣ်ဒီးက့ၤနီၤ ထံၣ်က့ၤလိာ်သးဒီး ပကတဲမးနီၤ ဒီးပှၤဒူဖိတဝီဖိတဲဝဲ. ထံၣ်က့ၤလိာ်သးဒီး ပကတဲမးနီၤ ဒီးအဝဲအမိၢ်လီၤန့ၣ် သူၣ်ခုသးခုရၤမးတဲဝဲ. ခဲန့ၣ်နၤ တနံၤဘၣ်တနံၤ တသီဘၣ်တသီလီၤန့ၣ်နီၤ တၢ်လၢနီၢ်တကီတဂၤန့ၣ်နီၤ, အဝဲအိၣ်ဒီးဖးယုၢ်လါန့ၣ်နီၤ မ့ၢ်အဝဲအဲၣ်ခူသူၣ်ဘၣ်ဖးယုၢ်လါတဘၣ်ဒီးဖးယံာ်လံနီၤ တဲဖျါဝဲတဘူးဒီးယဲၢ်ဘၣ်နၤ. ခဲန့ၣ်တၢ်တနံၤန့ၣ်နီၤ ဖးယုၢ်လါအမိၢ်န့ၣ်နီၤ ကွၢ်ဝဲဒၣ်နီၢ်တကီန့ၣ် အတၢ်ဒိၣ်တၢ်ဂ့ၤမး တဲဝဲဒၣ်, နီၤ မဲာ်တူၢ်သူသူ နၤဒံခံဘျၢဘျၢ ခိၣ်သူခိၣ်လၢ်ထီမး ဒိၣ်ပိာ်မုၣ်ဒီးဘၣ်ပိာ်မုၣ်ယံၤနီၤ. ဆိကမိၣ်ဝဲလၢအသးပူၤနီၤ တၢ်လၢတၢ်ပိာ်မုၣ်ဖိတဂၤအံၤနီၤ မ့ၢ်ပာ်ကဲလၢသးဒဲးမုၣ်ဒုး ဘၣ်ဒီးဒုးကမံသူၣ်မံသးဃါဃ့နၤ. တၢ်နံၤန့ၣ်နီၤ ကိးခူသူၣ်ဝဲဒၣ်အဖိခွါတဲဝဲ. နီၢ်တကီဒီးဖုန့ၣ်နီၤ ဒ်သိးအဝဲအိၣ်လၢတဝီနီၤ ဒ်သိးပကတဲမး ပာ်ဝဲဖးယုၢ်လါဒ်သိးကၠီတဂၤအသိးန့ၣ်နီၤ သနာ်က့လဲၤကျီသ့ၣ်မုၣ်နီၤ ဖီအီၣ်တ့အီၣ်တၢ်နီၤ ဒီးဖုခံဂၤန့ၣ်ခုမးတဲဝဲ. ခဲန့ၣ်ဒၣ် တၢ်နံၤနီၤ ဖးယုၢ်လါန့ၣ် အဝဲအိၣ်လၢဟံၣ်ဒီးမိၢ်နီၤ နီၢ်တကီန့ၣ် လဲၤထီၣ်ကျီသ့ၣ်မုၣ်ဃိဝဲလၢတဝီကတီၢ်ထံးန့ၣ်ဝဲ. ခဲန့ၣ်ဘျီန့ၣ်ဒၣ် ဖးယုၢ်လါမိၢ်န့ၣ် တဲထီၣ်ကဲဖိခွါ နဆိကမိၣ်ဆိကမးဒ်လဲၣ် မိၢ်တဲ, မိၢ်ဒီးသးပှၢ်ထီၣ်ရုၢ်ရုၢ်လီၤမး သနာ်က့န့ၣ် အဲၣ်ဒိးထံၣ်ဘၣ်သးသးလံၤလီၤက့ၤ. အဝဲဒီးနပၢ်ဒီးတအိၣ်တယဲၢ်ဒီးယဲၢ်လၢၤဘၣ်နီၤ ဘၣ်လုၢ်ဒိၣ်နၤလၢနီၢ်ဆံးခါ. အဝဲဒီးမၤတဘၣ်ဘၣ်နီၤ အံၤတၢ်ပိာ်မုၣ်ဖိတဂၤအံၤ ဘၣ်သ့ၣ်သ့ၣ်မ့ၢ်ကျီနချံနသး နသံၣ်နဖီလီၤအဒိးတဲတဘၣ်ဘၣ် မိၢ်တဲ. အံၤပှၤဒူဖိတဝီဖိဒီးအဲၣ်ဘၣ်နၤဒီးအဲၣ်ဘၣ်နၤဒီးက့ၤ နက့ၤကွဲဒီးတၢ်ပိာ်မုၣ်တဝီတဂၤအံၤနီၤ ကွၢ်နၤဒီးဖျါတစ့ဒီးယဲၢ်ဘၣ်. သနာ်က့တခံမံၤတမံၤဒီး နမ့ၢ်ပာ်ကဲလၢဒဲမုၣ်ဒုးပှၤ နမ့ၢ်န့ၢ်ဘၣ်ဒီးအီၤဒုးမိၢ်ဒီးကသးခုဖးဒိၣ်ဒီးယဲၢ်နီၤ. ပှၤဖးယုၢ်လါန့ၣ် ကွၢ်ခိၣ်ကွၢ်နၢ်နီၤ ကွၢ်ဃီၤဝဲအမိၢ်န့ၣ်နၤ နံၤထီၣ်ဝဲကမူၣ် ကမူၣ်ကမူၣ်နီၤ. ဒ်သိးမိၢ်တၢ်မိၣ်န့ၢ်သးလီ ဒ်သိးမိၢ်မ့ၢ်သးမုာ်မ့ၢ်သးဖှံန့ၣ် ဖိခွါကမၤလၢပှဲၤထီၣ်ဝဲမိၢ်တၢ်ဘၣ်သး မိၢ်အတဘၣ်နီတမံၤဘၣ် ဘၣ်ကိၢ်ဘၣ်ဂီၤတဂ့ၤ. ပှၤအမိၢ်တဂၤန့ၣ်နၤ သူၣ်ခုသးခုနံၤတိၢ်နံၤတဲာ်န့ၣ် အိၣ်ကၠိအိၣ်ကဲမးတသ့လၢၤဘၣ်နၤတဲဝဲ. ပှၤတဖျါဖိလီၤနီၤ. နီၢ်တကီဒီးဖုန့ၣ်နီၤ ဟဲက့ၤတူၢ်ဝဲကသ့ၣ်ခံဒုန့ၣ်နီၤ လၢကသ့ၣ်လိၤန့ၣ် အိၣ်ဒီးသ့ၣ်မုၣ်တဂၤတကဒိၣ်ပှၢ်သံနီၤယဲနီၤ ဟဲက့ၤတုၤဒီးပာ်လီၤဝဲတခ့တခ့တခ့တဲဝဲ. ခဲန့ၣ်ဘျီဒီးဖးယုၢ်လါန့ၣ် တဲထီၣ်ကဲဖုနီၤ က့ၤထီၣ်အိၣ်ဘှံးအိၣ်သါလၢနဖိဒိၣ်မုၣ်သးမိၢ်န့ၣ်တဲဝဲ. သနာ်က့ဒီးကတဲသကိးဒီးသးဒ့မုၣ်တဘျးဖိတဲဝဲ. ခဲန့ၣ်ဘျီန့ၣ်နၤ ဖုန့ၣ်က့ၤထီၣ်အိၣ်ဘှံးအီထံအီနိနီၤ တဲသကိးဒီးဖးယုၢ်လါမိၢ်န့ၣ်တဲဝဲ. ဖးယုၢ်လါန့ၣ် စံၣ်လီၤဝဲကိညီ ကိညီ ကိညီနီၤ. တဲကွၢ်က့ၤဝဲနီၢ်တကီန့ၣ် ပှၤကျီသ့ၣ်မုၢ်စုဘျိးကီဘျိးနီၤ, မဲာ်သူနါသူလီၤယ့ၣ်တဲဝဲ, သနာ်က့ဘၣ်ဃးလၢဒိၣ်တၢ်ဂ့ၤဒုးတလးအၢဝဲစ့ၢ်နၤ တၢ်ပိာ်မုၣ်ဂၤတဲဝဲ, မၤအီၣ်တၢ်နးနာ်က့သ့ၣ်န့ၣ် ဒိၣ်တၢ်ဂ့ၤဒီးဒိၣ်တၢ်ဂ့ၤလီၤနီၤ. ခဲန့ၣ်ဘျီန့ၣ် ဖါယံၣ်လၢတဲထီၣ်ကဲ ဒ့မုၣ်ဧၢ ပှၤကလဲၤထံၣ်လိာ်သးလၢထံကျိဖိတဘိန့ၣ် အခီၣ်ထံးနီတဘျီဖိနီၤ, သးအဲၣ်ဒိးတဲတၢ်ဒဲးနၤတၢ်တမံၤတဲဝဲ. ကွၢ်ဃီၤဝဲဖါယံၣ်လၢန့ၣ်နၤ, လဲၤကွၢ်ယၤကၠီတဲဝဲ, ဘၣ်လဲၤဒီးကသ့ၣ်ယၤ, တလိၣ်လဲၤလၢကသ့ၣ်ဘၣ်နီၤ, ပလဲၤပိာ်သးခံခံဂၤဒီးခီၣ်ကဲလီၤတဲဝဲ. ခဲန့ၣ်ဖါယံၣ်လၢန့ၣ် ကိးထီၣ်သးဒီးနီၢ်တကီလီၤန့ၣ်နီၤ, လဲၤဃီၤဝဲဒၣ်လၢတဝီကတီၢ်ထံးအိၣ်ဒီးထံကျိဖိတဘိန့ၣ်ဝဲ. လဲၤတုၤဝဲထံကျိဖိတဘိန့ၣ် အကတီၢ်ထံးလီၤန့ၣ်နီၤ, ဆ့ၣ်နီၤအိၣ်ဘှံးအိၣ်သါဝဲဃဲနီၤ. ဖါယံၣ်လၢန့ၣ် ကွၢ်ဃီၤဝဲနီၢ်တကီမဲာ်န့ၣ်နၤ, နံၤထီၣ်ဝဲကမူၣ်ကမူၣ်ကမူၣ်နီၤ, ဒီးကလံၤဟဲပၠးကဖီကဖီကဖီန့ၣ်နီၤ, တၢ်လၢနီၢ်တကီတဂၤန့ၣ် ခိၣ်သူခိၣ်လၢ်ဂ့ၤဘၣ်နီၤ. ကလံၤဟဲန့ၣ်နီၤ ခိၣ်သူန့ၣ် ဒံဝဲဒၣ်လၢ ဖါယုၢ်လါပံပၢ်ခိၣ်န့ၣ်နီၤ, ဖါယုၢ်လါန့ၣ်ကသ့ၣ် ခိၣ်သၣ်ဃံန့ၣ် ထီထီၣ်ယ့ၣ်လီၤတဲဝဲ. ခိၣ်သၣ်ဃံကလံၤအူလီၤန့ၣ်နီၤ, ခိၣ်သၣ်ဃံခံဖျၢၣ်န့ၣ်နီၤ ဘံတံၢ်သးတဲဝဲ. ပှ့ၤဖါယုၢ်လါနီၢ်တကီန့ၣ် ကွၢ်လီၤ ခိၣ်သၣ်ဃံဆူၣ်ခံခါလီၤဂာ်ဘံတံၢ်အသးနၤ. ဖါယုၢ်လါန့ၣ် နံၤဘၣ်ကမူၣ်မူၣ်လီၤန့ၣ် ဖါယုၢ်လါန့ၣ် တဲထီၣ်ဝဲကဲ ဒ့မုၣ်ဧၢ, အဝဲခိၣ်တိခါလၢညါဒီးကၠီဒီးပာ်န့ၣ်လီၤ ကစၢ်ဒ့မုၣ်ဒီးယ့ၣ်လီၤနီၤ. သနာ်က့ဒီးမၤတဘၣ်ဒီးယ့ၣ်ဘၣ်နီၤ, သနာ်က့သးမိၢ်တဂၤတဲထီၣ်ဝဲဒ်အံၤ, ကတဲညီနၤလိၤလိၤဘျၢဘျၢလီၤနီၤ, နမ့ၢ်သးထီၣ်ကၠီဒီးသးထီၣ် သနာ်က့ဒီး နမ့ၢ်ဘၣ်သးကၠီဒီးဘၣ်သးနီၤ, နမ့ၢ်တဘၣ်သးဒီးဝံၤလီၤ တဘၣ်နီတမံၤဘၣ်. သးမိၢ်န့ၣ်တဲသးဒ်အံၤနီၤ, ကွၢ်နၤန့ၣ် ကြၢးဝဲဘၣ်ဝဲဒီးသးလီၤနီၤ. နီၢ်ကီၢ်န့ၣ် အဲၣ်ဒိးပာ်ကဲနၤလၢဒဲမုၣ်နီၤ, နဆိကမိၣ်ဆိကမးဒ်လဲၣ်. နီၢ်ကီၢ်န့ၣ်တဲထီၣ်ယၤနီၤ, တၢ်လၢပှၤပိာ်မုၣ်နထံၣ်ဟးက့ၤပိာ်နခံဒ်အံၤနီၤ, မ့ၢ်ဝဲဒၣ်နချံနဖီနသံၣ်လီၤနီၤ. နီၢ်တကီန့ၣ် ထံသူၣ်ထံသးတန့ၢ်လၢၤဘၣ်နီၤ, ပၢၤသူၣ်ပၢၤသးတန့ၢ်လၢၤဘၣ်နီၤ. မဲာ်ထံမိၢ်ပှၢ်လီၤမး ပြိပြိပြိနီၤ, ဘၣ်ဒီးဒုး ကွၢ်ဂ့ၤဝဲဖါယုၢ်လါဖးယံာ်လံနီၤ. ဒ်သိးပိာ်မုၣ်တၢ်ခွဲးတၢ်ယာ်လၢကတဲဆိပိာ်ခွါဒ်န့ၣ် တအိၣ်ဘၣ်နီၤ, အကစၢ်ဒီးမၤသးကဲဝဲပိာ်မုၣ်ပိာ်မၢၤဒ်ဒီး မၤသးမဲာ်စးဒီးယ့ၣ်ဒၣ် တဖျၢၣ်ဖိဖီၣ်ဟုထီၣ်ဝဲဖါယုၢ်လါန့ၣ်နၤ, ပှၤ ဖီၣ်ဟုဝဲဃ့ၢ်ဃ့ၢ်လံန့ၣ် ဃ့ၢ်ဃ့ၢ်ဒံးဘၣ်နီၤ. ပှၤဘၣ်ဒီးဒုး တၢ်အဲၣ်တၢ်ကွံသ့ၣ်တဖၣ်တဘၣ်လီၤလုၢ်ဘၢသးနီၤ. အိၣ်ကနဲ တၢ်အဲၣ်တၢ်ကွံတၢ်မုာ်တၢ်ယုၢ်လီၤ. တဘျီန့ၣ် ဖါယုၢ်လါန့ၣ် ဖီၣ်ဟုဆၢက့ၤဝဲဒၣ်နီၢ်တကီန့ၣ်လီၤ. တဘျီန့ၣ်ဒုး တုၤလၢတၢ်အဲၣ်ပျံၤစၢဃာ်သးဃ့ၢ်ဃ့ၢ်လီၤန့ၣ် ဖီၣ်လိာ်သးစုလီၤ ဟးက့ၤတၢ်လၢတဝီပူၤန့ၣ်လီၤ. ဟးက့ၤတုၤလၢတဝီလီၤနီၤ. ကဲန့ၣ်နၤ တုၤလၢပှၤဒူဖိတဝီထံၣ်ထီၣ်ဝဲဒ်န့ၣ် လီၤတံၢ်လံ တဘျီညါနီၤ. ဖါယုၢ်လါ ဖါယုၢ်လါနီၤ တမၤခူသူၣ်ခူလံၤတၢ်ဘၣ် မၤယူၤအီၣ်တီလီၤနၤ. ခဲန့ၣ်ဘျီန့ၣ် အမိၢ်ဒီးသးခုဒီးအဖုဒီးသးခုလီၤ တဲဝဲ. မ့ၢ်ဘၣ်တဲလၢအဖုန့ၣ်နီၤ တုၤလၢမုၢ်ဆ့ၣ်ဝီနံၤန့ၣ် ဒ်သိးပှၤ ပကတဲဘၣ်လၢပျၢၤလုၢ်လၢ်အိၣ်အသိးနီၤ ကံၣ်စုအီၣ်မိၣ်မၤဝဲယိယိလီၤတဲဝဲ. အီၣ်ထိၣ်ညၣ်အီၣ်ဆီညၣ်နီၤ ခဲန့ၣ်နၤ ဖီမ့ၤဒိသ့နီၤ ဖါယုၢ်လါန့ၣ် တအီၣ်ဝဲတၢ်ဖံးတၢ်ညၣ်ဘၣ်နီၤ. ခဲန့ၣ်တုၤလၢမၤဂ့ၤမၤဝါသးမတၤဝံၤလီၤန့ၣ်နီၤ ခဲန့ၣ်နၤ ကဲထီၣ်က့ၤဝဲဟံၣ်ဖိဃီဖိတကဆိနီၤ အိၣ်ဒၣ်ခဲလၢာ်ခဲဆ့လွံၢ်ဂၤနီၤ. နီၢ်တကီဖုဒီးဖါယုၢ်လါအမိၢ်နီၤ ကဲထီၣ်က့ၤဝဲဒၣ်ဒီဖိဒိၣ်ဖါတံၢ်ဒီးလံ ခံဂၤန့ၣ်တဲဝဲ. မ့ၢ်ဘၣ်တဲလၢဖုန့ၣ်နီၤ ခဲန့ၣ်နၤ တဲဝဲဒၣ်နီၤ ပှၤတဝီဖျၢၣ်ဒုးနီၤ ဖါယုၢ်လါ ဖါယုၢ်လါနီၤ ပှၤတၢ်လဲၤတၢ်က့ၤဒုးတအိၣ်နီတပူၤလီၤတက့ၢ်လၢၤဘၣ် အိၣ်ဘှံးအိၣ်သါက့ၤဘၣ်တဲဝဲ. အိၣ်ဝဲနၤ တနံၤဘၣ်တနံၤ တသီဘၣ်တသီလီၤန့ၣ်နီၤ စီၤပၤဖးဒိၣ်တပၤလၢဖါယုၢ်လါလဲၤမၤစၢၤအီၤလၢညါန့ၣ်နီၤ. ဖဲဝံဘျၣ်သရၣ်ဘျၣ်အိၣ်ဒၣ်စီၤပၤ နူၢ်ထီၣ်ပြးသးနူၢ်စီၤပၤဝ့ၢ်တဝ့ၢ်တဲဝဲ. စီၤပၤဘျဲၣ်စီၤပၤဘီၣ်ဟဲထီၣ်လံနီၤ ဒီးကသ့ၣ်ကိးဒီးကဆီကိးတဲဝဲ. ဟဲထီၣ်ဘူးထီၣ် ဘူးထီၣ်ဘူးထီၣ်ဘူးထီၣ်န့ၣ်နီၤ ကးဝဲဒၣ်ဖါယုၢ်လါဟံၣ်နီၤ ပှၤဒုးနဲၣ်ဒီးပှၤလဲၤလၢဖါယုၢ်လါဟံၣ်န့ၣ်ဝဲ. လၢတဘျီဃီဖဲဖါယုၢ်လါဟံၣ်န့ၣ် နတဲတဂ့ၤတဲဝဲဒၣ် ပှၤ ကဝီၤတံၢ်ဃာ်ဝဲဖါယုၢ်လါဟံၣ်န့ၣ် ဝးဆွးတဲဝဲ. ကဝီၤတံၢ်ဃာ်ဖါယုၢ်လါဟံၣ်ဝးဆွးလီၤန့ၣ်နီၤ စီၤပၤသုးခိၣ်တဂၤနီၤ ပှၤတမ့ၢ်သုးခိၣ်လၢညါလီၤဘၣ်တဲဝဲ. ဒူဒူဟ့ဟ့နၤ ကံၣ်လီၤဖဲကသ့ၣ်ခိၣ်န့ၣ်ဆီနီၤ. တၢ်လၢယသရၣ်ဖးဒိၣ်ဖါယုၢ်လါဟံၣ်ဧါဒီး သရၣ်ဖါယုၢ်လါဒုးတမ့ၢ်သရၣ်ဒီးယုၢ်ဘၣ်နီၤ ယၤလီၤမုၢ်နၤတဲဝဲဒၣ်. သးဝဲပသးမ့ၢ်ဝဲဒၣ်စီၤပၤသုးခိၣ်လၢစုတုၤခီၣ်တုၤတဂၤလီၤနီၤ. စီၤပၤလၢညါတပၤန့ၣ်နၤ ခဲဒုးပကျဲၤကလံနီၤ တၢ်ဒုးစိတပှၤ ခီဖျိလၢပဒုးအီၤနၢၤလီၤန့ၣ် အကစၢ်ဒုးပကွၢ်ကျဲၤအီၤဒီးသံလံ. ခဲအံၤဒီးကၠီၤလိၣ်စီၤပၤထီၣ်က့ၤလၢသီနီၤ သနာ်က့ဒီးအဲၣ်ဒိးထံၣ်နၤတဘျီ သနာ်က့န့ၣ်မ့ၢ်နလဲၤကသ့ဧါ. နလဲၤမ့ၢ်သ့တသ့နီၤ နလဲၤမ့ၢ်တသ့ဘၣ်န့ၣ်နီၤ မၢပမၤသံနၤတဘျီဃီလီၤနီၤ. ဝ့ၢ်ဖါယုၢ်လါကနၣ်တၢ်ယၢ်ခီ ယၢ်ခီယၢ်ခီနၤ ပှၤအမိၢ်ဒီးအဖုနီၤ ဒီးအမါန့ၣ်ထံၣ်ထီၣ်တဘျီဃီလီၤန့ၣ် နၤပှ့ၢ်ဖီဟုဖီသူအီၤန့ၣ်တဲဝဲ. ပှၤစီၤပၤသုးခိၣ်န့ၣ် ကွၢ်ဒၣ်ဖါယုၢ်လါအမါတဂၤန့ၣ် နၤ ပှၤဒိၣ်တၢ်ဒုးဂ့ၤလီၤဆီဒ်န့ၣ်တဲဝဲ. ဖါယုၢ်လါတဲထီၣ်ကဲကဲမ့မ့ၢ်ဒ်န့ၣ်နီၤ စီၤပၤထီၣ်သီတပၤအံၤနီၤ မ့ၢ်အဲၣ်ဒိးထံၣ်ယၤဒိၣ်ဒိၣ်မုၢ်မုၢ်နီၤ အဲၣ်ဒိးထံၣ်ဘၣ်သးယၤဖးဒိၣ်ဒုး သးမ့ၢ်လဲၤဒုးသးလဲၤသ့လီၤမုၢ်နီၤ. နလဲၤသ့လီၤ. ကဲ မ့မ့ၢ်ဒ်န့ၣ် မၤယံာ်မၤနီၢ်လီၤသဂ့ၤနီၤ ကတဲာ်ကတီၤတၢ်ပိၢ်တၢ်စၢၤန့ၣ် ပကဖျိးလီၤတဝဲ တၢ်ဆၢကတီၢ်တအိၣ်လၢၤဘၣ် စီၤပၤန့ၣ် မၢလီၤမၢလဲၤကဲလီၤတဝဲ ခဲန့ၣ်ဘျီန့ၣ်နၤ ဖးယံာ်လါန့ၣ်နီၤ နၢမူထီၣ်က့ၤအမါနီၤ တဲကျၢၤဘၣ်က့ၤအမါဒီး ပကတဲမးနီၤ အဝဲအမိၢ်ဒီးအဖုလီၤန့ၣ် ဖးယံာ်လါတဲဝဲဘၣ်ကိၢ်ဘၣ်ဂီၤသးဂီၢ်တဂ့ၤနီၤ သးမၤတၢ်ယိၤတၢ်တီန့ၣ် တၢ်ထံတၢ်တီကစၢ်ကွၢ်သးလီၤ ဝံၤထီၣ်ဝဲဒီးအထၢၣ်ဖျၢၣ်နီၤ သနာ်က့အတကိးအိၣ်ခံဂၤဒီးယ့နီၤ ဒီးဘလူတဒုဒီး ဘီသိၣ်တဒု ပှၤတသ့ၣ်ညါဘၣ်တဝဲ ဖးယံာ်လါန့ၣ် ဝံၤထီၣ်ဝဲထၢၣ်ဖျၢၣ်လီၤန့ၣ် ဖျိးလီၤနီၤ ပအိးထီၣ်ဝဲစီၤပၤသုးခိၣ်ခံန့ၣ်နီၤ ဒၢးပိာ်ဝဲစီၤပၤသုးခိၣ်န့ၣ်ကသံၣ်တဝဲ က့ၤလီၤ တဲဝဲက့ၤက့ၤက့ၤနီၤ တလၢထီၣ်တဝီတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်နီၤ တသီဘၣ်တသီလီၤန့ၣ် ခီလီၤဝဲဒၣ်လၢ စီၤပၤနူၢ်ထီပြးသးဝ့ၢ်န့ၣ်လီၤနီၤ. တုၤဃီၤလၢစီၤပၤနူၢ်ထီပြးသးဝ့ၢ်လီၤန့ၣ် တဲဝဲနီၤ ပှၤလီၤဂာ်သိးစီၤပၤဖးအၢညါတဲဝဲ ဘၣ်ဃးလၢပကတဲမးနီၤ စီၤပၤနူၢ်ထီပြးသးဃၢၤန့ၣ်နီၤ အဝဲဒၣ်ဘၣ်ဃးလၢစီၤပၤပျဲၢ်ဘီၣ်သုးခိၣ်သ့ၣ်တဖၣ်နီၤ အပူၤကွံာ်လၢညါစီၤပၤပကတဲမးနီၤ ဖဲဖးယံာ်လါမၤစၢၤတပၤန့ၣ်တဲဝဲ ပှၤဆဲးလီၤခိၣ်သၣ်ဃံတဖျၢၣ် တဖျၢၣ်တဖျၢၣ်တဖျၢၣ်နီၤ ပှၤဆဲးလီၤဒီးဘီန့ၣ်တဲဝဲ ဝ့ၢ်ဖးယံာ်လါကွၢ်ဝဲအုၣ်ကိာ်ပူၤအီၤ မးလီၤယံာ်လီၤနီၤ. အ့ဟ့ၣ် စီၤပၤတဂၤဒုးမ့ၢ်စီၤပၤလၢသူၣ်တဂ့ၤသးတဝါသု စီၤပၤတပၤအံၤနီၤ မၤသံတၢ်စူၢ်မဲာ်ကဲၤမဲာ်မုာ်နၤ ဖးယံာ်လါန့ၣ်သ့ၣ်ညါဝဲလံနီၤ စီၤပၤတဂၤဒုးဘၣ်ဒီးဒုး ပှၤတၢ်သ့တၢ်ဘၣ်မ့ၢ်အိၣ်နီၤ ပှၤပကတဲမးပှၤတၢ်ကွၢ်ပူၣ်သ့မ့ၢ်အိၣ်န့ၣ်နီၤ အဲၣ်ဒိးမၤသံပှၤကညီတဘျီဃီလီၤနီၤ တအဲၣ်ဒိးပာ်ဝဲလၢပှၤကညီလၢတၢ်သ့တၢ်ဘၣ်အိၣ်ဘၣ်. အကစၢ်န့ၣ်မ့ၢ်သ့မ့ၢ်ဘၣ်တဂၤနီၤ မ့ၢ်ကဲစီၤပၤမ့ၢ်ပၢတၢ်န့ၣ်က့ၤလီၤဒ်န့ၣ်တဲဝဲ ပှၤတဖံးအဝဲနၤ ပှၤအုၣ်ထီၣ်ကြဲးခွါလီၤ က့ၤဝဲလီၤလၢနူၢ်ထီပြးသးပူၤန့ၣ်လီၤ. တဖံးအဝဲနၤ ပှၤလဲၤပာ်ဝဲဒၣ်ဖးယံာ်လါလၢစီၤပၤခီၣ်ထံးနီၤ ပှၤစီၤပၤမဲာ်သၣ်မုာ်ယုၢ်ဒီးမဲာ်ချံဟးဂီၤပၠးတခီနီၤ ပှၤအဲၣ်ဒၣ်တုၤတၢ်ယၤဒီးတဲတဘၣ်အီၤတဲဝဲ အစုအခီၣ်သ့ၣ်တဖၣ်န့ၣ်နီၤ အိၣ်ကနဲဒီလီၢ်ဃဲၤလီၢ်ကွၢ်လီၢ်လီၤနီၤ သနာ်က့အိၣ်တ့ၢ်က့ၤဒုးကနဲအဘျါလဲၤလဲၤလီၤနီၤ. ဖးယံာ်လါတဲထီၣ်ကဲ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 စီၤပၤနီၤ မ့ၢ်နမၢလီၤယၤကိၢ်ကိၢ်ဂီၤဂီၤဒူဒူကိၢ်ကိၢ်ဘၢဘၢအံၤနီၤ မ့ၢ်ဘၣ်မံၤမံၤဧါဒီး သနာ်က့နီၤ ဘၣ်ဃးလၢသးပၢထံအီၣ်ကီၢ်နီၤ ဘၣ်ဃးလၢစီၤလိၣ်စီၤပၤနူၢ်ထီပြးသးအံၤ နအိၣ်ဒၣ်တၢ်လီၢ်ဒုးယံာ်မးနီၤ နသ့ၣ်ညါစီၤလိၣ်စီၤပၤလၢဝ့ၢ်ဃၣ်ဃၢၤတဖျၢၣ်က့ၤဧါဒီး နမ့ၢ်သ့ၣ်ညါန့ၣ် ပရၢၢ်ပစၢၤကွၢ်ယၤဒ်နီၤ သးအဲၣ်ဒိးဒုးတၢ်နီၤ သးအိၣ်ယၤတသ့ဘၣ်. သးအံၤသးအဲၣ်ဝဲတၢ်ဒုးတၢ်ယၤ သးဒုးတၢ်မ့ၢ်နုာ်န့ၣ် ပှၤကဘၣ်ကဲသးပျဲၢ်ဒီးသးကဘၣ်ပၢကိးနံၤနီၢ်ဂၤဒဲးလီၤ. အဝဲဒုးစီၤပၤ ဖးဒိၣ်တပၤအံၤပဒုးနုာ်လံနီၤ သနာ်က့သးဆိကမိၣ်ဒုးလၢထးလၢထးဒီးမ့ၢ်စီၤလိၣ်စီၤပၤဝ့ၢ်အိၣ်ဧါတအိၣ်ဧါဒုးတသ့ၣ်ညါလီၤယ့ၢ်မးနၤ. အနီၢ်ကီၢ်န့ၣ် စီၤလိၣ်စီၤပၤဝ့ၢ်အိၣ်လီၤနီၤ စီၤပၤဖိတဲဝဲ တမ့ၢ်စီၤပၤဖးဒိၣ်ဘၣ်မးနီၤ. ဖးယံာ်လါမ့ၢ်တဲပၠးန့ၣ်နီၤ အဝဲကလဲၤထီၣ်ဒုးမၤဟးဂီၤက့ၤဝဲဒုး ကကဲထီၣ်တၢ်သံတၢ်ပှၢ်တၢ်ဟီၣ်တၢ်ယၢၤတၢ်ကီတၢ်ခဲကအိၣ်ထီၣ်သးဒုးလီၤတံၢ်လံ. ခဲန့ၣ်ဖးယံာ်လါန့ၣ် တဲထီၣ်အပှၤဘၣ်ဃးလၢမုၢ်ထီၣ်တခီဒုး အိၣ်ဝဲတဝီဖိတဝီဖိဃဲသ့ၣ်တဖၣ်လီၤ. ဒ်သိးစီၤပၤနူၢ်ထီပြးသးနီၤ ဒုးဘၣ်ဒီးတအိၣ်ဘၣ် နၤကၢ်စီၤပၤတဲဝဲ လံၣ်ယၤတဂ့ၤနီၤ နမ့ၢ်လံၣ်ယၤဒုးဘၣ်သ့ၣ်သ့ၣ်ဒုး နထံၣ်ဧါ ဖဲနဟဲခီလီၤကျဲန့ၣ် ပှၤခိၣ်သၣ်ဃံဆဲးလီၤသးတဖျၢၣ်တဖျၢၣ်တဖျၢၣ်န့ၣ် ပှၤခိၣ်သၣ်ဃံဆဲးလီၤသးတဖျၢၣ်တဖျၢၣ်ဒုးသးထံၣ်လီၤမုာ်စီၤပၤတဲဝဲ. နမ့ၢ်ထံၣ်န့ၣ်ဂ့ၤလီၤနီၤ နတဲတအိၣ်ဘၣ်တမ့ၢ်ယၤနၤ တအိၣ်ဘၣ်ကၢ်စီၤပၤတဲဝဲ. မ့ၢ်တအိၣ်န့ၣ်ဂ့ၤလံ. ကဲဝံ နဟဲထီၣ်တဘျီဝဲနီၤ နကဲဒွးကွၢ်ဒံးတဲဝဲ. သနာ်က့ကိးထီၣ်ဝဲအဝံတဂၤန့ၣ်နီၤ တမ့ၢ်လၢဝံဖိတဂၤန့ၣ်ဘၣ်နီၤ ဝံဖိတဂၤမ့ၢ်လဲၤဖဲလဲၣ်က့ၤဖဲလဲၣ်ဒုးတဲတဘၣ်ဘၣ်. သနာ်က့ဟဲထီၣ်က့ၤလၢဝံတဂၤနီၤ ဝ့ၢ်ဝံတဂၤနၢ်ကုလီၤဂာ်ထီၣ်တဲဝဲ. ဝံတဂၤန့ၣ်ဟုဖၢဖးဒိၣ်နီၤ ဝ့ၢ်ဟဲထီၣ်အီၣ်ပၠးတကွံသၣ်န့ၣ် တကွံသၣ်န့ၣ် ခံဖျၢၣ်သၢဖျၢၣ်မးအီၣ်ဝဲတမီၤလီၤတဲဝဲ. ပှၤအီၣ်ပၠးတကွံသၣ်ကးကးနၤ ဟဲထီၣ်နၤပှၢ် ဟဲထီၣ်ဆ့ၣ်နီၤဝဲဃဲနၤ ပှၢ်တဲတၢ်ဒုးကလုၢ်မုာ်တဃၢၣ်ဒီးယလီၤ. ကၢ်စီၤပၤ နကိးထီၣ်ယၤလၢကိၢ်ကိၢ်ဂီၤဂီၤဘၣ်မတၤလဲၣ်. အပှၤသးအီၣ်တၢ်လံ ယစ့ဖီထီလီၤဒီးနၤ နကဲဒွးကွၢ်ထံနီၤ ဒ်သိး ပှၢ်တဂၤအံၤနီၤ တဲပၠးသးဘၣ်ဃးလၢမုၢ်ထီၣ်တခီ ကလံၤစိးမ့ၢ်ဂ့ၤ ကလံၤထံးမ့ၢ်ဂ့ၤ ဘၣ်ဃးလၢစီၤပၤဝ့ၢ်န့ၣ် မ့ၢ်အိၣ်ဖျၢၣ်ဖျၢၣ်ဒံးဧါ သးကးအီၤန့ၣ် တဲဝဲတအိၣ်ဘၣ် နကဲဒွးကွၢ်ထံနီၤ မ့ၢ်စီၤလိၣ်စီၤပၤဝ့ၢ်ကအိၣ်ယၤဒီး ပှၢ်တဖံးအဝဲစီၤပၤဝံပိာ်နါနီၤ လၢအီၣ်ဆၣ်ဆူၣ်လၤအၢဖံတဂၤန့ၣ် ဒွးလံတဲဝဲ. ဒွး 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 ဒွးတဖံးအဝဲတၢ်ဆၢဖျါတဲဝဲ. ကၢ်စီၤပၤဘၣ်ဃးလၢမုၢ်ထီၣ်တခီန့ၣ်နီၤ စုစ့ၣ်တခါဒီးစုထွဲတခါ စီၤလိၣ်စီၤပၤဝ့ၢ်ဖိအိၣ်ဝဲခဲန့ၣ်ခံဖျၢၣ်နီၤ. သနာ်က့နမ့ၢ်ဒုးဒုးနၢၤလီၤ ဒုးနၤဒုးတနၢၤဘၣ်နီၤ. နဒုးအီၤတနံၤဃီန့ၣ် တလိၣ်ဒုးအီၤဘၣ်နီၤ ထံၣ်နပျဲၢ်နဘီၣ်ဒီးနသုးမုၢ်သံၣ်ဘိန့ၣ် ပျံၤနၤတဘျီဃီန့ၣ်နီၤ သနာ်က့န့ၣ် ကတူၢ်စိသးဖဲတဘျီဃီလီၤနီၤ. ပှၢ်စီၤပၤဖးဒိၣ်တပၤန့ၣ်နံၤထီၣ်ဝဲ ဟိ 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 အဝဲန့ၣ် အဝဲန့ၣ်နီၤ သးဝံဒုးသးဒွးအီၤ သးနာ်အီၤနီၤ ဒိၣ်ကတၢၢ်လီၤ ဒွးတၢ်ဒီးတီ ဒွးတၢ်ဒီးလိၤ ဒွးတၢ်ဒီးဘျၢ ဒွးတၢ်ဒီးထံၣ်ဆူၣ်လီၤနၤ သးစီၤပၤတဂၤ ကဲ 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 ကဲနီၤ ပှၢ် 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 ဝဲသနာ်က့မၤသးညၣ်ပှၤန့ၣ် ဖးယံာ်လၢကဲနီၤ စီၤပၤတဂၤတဲဝဲ ပှၤနီၢ်ဒိၣ်နီၢ်ထီလီၤယ့ၢ် ကဲ ပုၢ်ဒ့ပုၢ်ဒ့နီၤ ပှၤနၢ်ဟူနကစီၣ်နဂ့ၢ်နကျိၤ နမ့ၢ်ဝဲသရၣ်ဖးဒိၣ်ဒီတဂၤညါနီၤ, နမ့ၢ်သရၣ်တဂၤလၢပကတဲမးနီၤ ပှၤပာ်ဒိၣ်ပာ်ထီဘၣ်နၤနီၤက့, ဘၣ်မနုၤအဃိနလံၣ်အါလီတၢ်လဲၣ်နီၤ. ခဲန့ၣ်ဖးယံာ်လၢန့ၣ် တၢ်ပျံၤတၢ်ဖုးတအိၣ်ဘၣ်နီၤ မၤယိအီၣ်တီဒီးမ့ၤလီၤက့နီၤ. သနာ်က့ကွၢ်ထီၣ်ဝဲစီၤပၤဒီးတဲထီၣ်ဝဲစီၤပၤဒီးယ့ၢ်လီၤနၤ, ကၢ်စီၤပၤတၢ်ဂ့ၢ်တၢ်ကျိၤဒ်အံၤ, ဘၣ်ဃးလၢနကဲစီၤပၤတဂၤအံၤ သးကတဲနၤလိၤလိၤန့ၣ်နီၤ နမၤသံတၢ်စုမဲာ်ကဲမဲာ်, ပှၤခိၣ်သၣ်ဃံတဖျၢၣ်တဖျၢၣ်နီၤ နဆီလၢနူၢ်ထီၣ်ပြးသးဃၢၤန့ၣ်, နတၢ်သးကညီၤတအိၣ်ဘၣ်နီၤ ပှၤသံသ့ၣ်တဖၣ်န့ၣ်ဒီး ခူၣ်လီၤဘံၣ်ခူၣ်လီၤဘၢမူနီၢ်နီၢ်, နပာ်အီၤယါအံၤ ထိၣ်ဖိလံၣ်ဖိဟဲကၠီအီၣ်အီၣ်ဝဲဒ်န့ၣ်လီၤ. တဂ့ၤဘၣ်, တဂ့ၤဘၣ် ကဲထီၣ်န့ၢ်နၤတၢ်ဒဲးဒိးတၢ်ဒဲးဘးသံလီၤ. ခံမံၤတမံၤန့ၣ်နီၤ နမ့ၢ်စီၤပၤတဂၤလၢနအဲၣ်ဝဲတၢ်ဒုးတၢ်ယၤ, နအဲၣ်ဝဲဒၣ်တၢ်စုမဲာ်ကဲမဲာ်နီၤ, နအဲၣ်ဝဲဒၣ်တၢ်သံတၢ်ပှၢ်တၢ်ဟီၣ်တၢ်ယၢၤနီၤ, နတအဲၣ်တၢ်သးကညီၤတအိၣ်ဘၣ်နၤ. ပှၤစီၤပၤန့ၣ် ကဲထီၣ်မၤရီနီၤ ထုးထီၣ်ဝဲဒီးဃဲၤတဘ့ၣ်ဆွ့နီၤ, ဒုးနဲၣ်လီၤဝဲတဖးယံာ်လၢန့ၣ်နီၤ. ကဲ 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 နတဲလၢယကဲစီၤပၤအဲၣ်တၢ်ဒုးတၢ်ယၤ ယသူၣ်တဂ့ၤသးတဝါဘၣ်. ယမ့ၢ်စီၤပၤတဂၤလၢမၤသံတၢ်စုမဲာ်ကဲမဲာ်နီၤ, အဝဲဒုးဘၣ်ဒီးလီၤဂာ်ဒ်သိးနဘူၣ်ယၤ နတၢ်သ့တၢ်ဘၣ်အိၣ်လီၤ. နတၢ်သ့တၢ်ဘၣ်မ့ၢ်တအိၣ်ဒီးနတဘူၣ်ယၤဘၣ်နီၤ. ကဲ နပာ်ဖျါထီၣ်ကွၢ်နတၢ်သ့တၢ်ဘၣ်တဘျီဖိနၤ. သးဝဲဒုးတၢ်သ့တၢ်ဘၣ်တအိၣ်ဘၣ်နီၤ, တၢ်တအိၣ်ဒီးသးနီတမံၤဘၣ်. နမ့ၢ်မၤသံတၢ်နမၤသံနီၤ, သနာ်က့န့ၣ် အတဘၣ်နီတမံၤဘၣ်. တၢ်လၢပမၤတၢ်ယိတၢ်ဘျၢန့ၣ် တၢ်ထံတၢ်တီကစၢ်ကွၢ်လၢပှၤလီၤနီၤ. ပှၤတဖျါဖိနၤ ပှၤကွၢ်ထံဝဲဖးယံာ်လၢန့ၣ်နၤ, ပှၤဒူဖိတဝီသ့ၣ်တဖၣ်နီၤ, ဖဲစီၤပၤဝဲမၤသံဝဲတဂၤနာ်က့သ့ၣ်န့ၣ်နီၤ, တၢ်ပတြီၤဝဲဖးယံာ်လၢန့ၣ်ဘၣ်ဒီး, ကွၢ်လီၤဝဲဖးယံာ်လၢန့ၣ်ဘၣ်ဒီးဒုး တၢ်သ့တၢ်ဘၣ်အိၣ်လီၤနီၤ. နမၤဖျါထီၣ်တၢ်သ့တၢ်ဘၣ်တဘျီဖိ နဘၣ်မၤဖျါထီၣ် နတၢ်သ့တၢ်ဘၣ်ကဘၣ်အိၣ်တၢ်တၢ်လီၤ. သးတၢ်သ့တၢ်ဘၣ်တအိၣ်ဘၣ်, ကၢ်စီၤပၤလၢအသးအၢနီၤ, ပှၤတ့ထီၣ်ဝဲစီၤပၤဘျီန့ၣ် စီၤပၤန့ၣ် သူၣ်အ့န့သးအ့န့ဒိၣ်န့ၢ်လီၤတဲဝဲ. ခဲန့ၣ်စီၤပၤန့ၣ် ကွၢ်လီၤကွံာ်အဝံဖဲဟုဖးဖးဒိၣ်တဂၤတဲဝဲ, ကဲ, သးဝံလၢသးနာ်အီၣ်န့ၣ် နမၤထီၣ်နတၢ်သ့တၢ်ဘၣ်ဒံးဝဲ. ပှၤဝံတဂၤန့ၣ် မၤထီၣ်ဝဲတၢ်သ့တၢ်ဘၣ်တဘျီန့ၣ် နကဲထီၣ်ဂုၢ်သီဘျီမ့ၣ်အူတဘိတဲဝဲ. ဂုၢ်သီဘျီမ့ၣ်အူတဘိန့ၣ်ဒုး ဃိသးဃ့ကရၢဒါနီၤ. ဟဲဃီၤဝဲဒၣ်လၢဖးယံာ်လါအိၣ်န့ၣ်နီၤ, ဘူးထီၣ် ဘူးထီၣ် ဘူးထီၣ်တဲဝဲ. ဟဲတဘျီဃီန့ၣ်ဘၣ်ဒီး ကမၢဘံတံၢ်ဝဲဖးယံာ်လါလီၤ ယုၢ်လီၤဖးယံာ်လါတဘျီဃီန့ၣ်န့ၣ်သု. ပှၢ်လၢန့ၣ်ဘီသိၣ်ဒီး ပကတဲမးနီၤ အဝဲဒၣ် ဒီးတကးန့ၣ် အိၣ်လၢထံပူၤန့ၣ် ကိးသူၣ်ကိးသးတကဲလၢၤဘၣ်နီၤ. ဘၣ်ဒီးဆၢမုၢ်လၢ်လၢဖးယံာ်လါထုးထီၣ်အီၤဒီးသူအီၤတကဲလံဘၣ်တဲဝဲ. ဖးယံာ်လါအိၣ်လၢသးပူၤနီၤ, ကဲ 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 ပျဲၢ်ဒီးတကးအိၣ်ခိးအိၣ်ခိးနီၤ, ဘီသိၣ်ဘီသိၣ်အိၣ်ခိးအိၣ်ခိးတဘၣ်နီတမံၤဒံးဘၣ်နီၤ. ဖးယံာ်လါန့ၣ်ကွၢ်ဝဲနီၤ, အဝဲဒၣ်ဒ်သိးနတၢ်သ့တၢ်ဘၣ်အိၣ်အသိးဒုး သးနာ်က့သ့ၣ်တမံၤလၢသးပာ်ဒိၣ်ပာ်ထီသးတမံၤဘၣ်နီၤ. သးဒ်သိးသးတၢ်သ့တၢ်ဘၣ်အိၣ်ဒီးသးကမၣ်ပျးဒီးယံာ်လီၤနီၤ. တဖျါဖိဒီးဂုၢ်သီဖိန့ၣ် ဟဲဝဲကယီကယီလီၤဂုၢ်သီမ့ၣ်အူဘိန့ၣ်နီၤ. ပှၢ်ဝံတဂၤနာ်က့သ့ၣ်ဒွးန့ၢ်နီၤ, တၢ်အူတၢ်ပီဒီးန့ၢ်လီၤယံာ်တဲဝဲ, ရိးဒီးယံာ်လီၤတဲဝဲ စီၤပၤဝံဟုဖးဖးဒိၣ်တဂၤန့ၣ်နီၤ. တဖျါဖိဖးယံာ်လါန့ၣ် ဝးကံၣ်လီၤန့ၣ် ဆီၣ်လီၤဝဲစုခံပာ်ဝဲခီၣ်လိၤန့ၣ်ဃဲနီၤ. ဖးယံာ်လါဘံၣ်လီၤန့ၣ်မဲာ်န့ၣ်နီၤ, ရိးလီၤတဲဝဲ. ဖးယံာ်လါန့ၣ် ရိး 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 ရိးနၤ ဖျါဖိလီၤနၤဧၢ. ဝ့ၢ်စီၤပၤပျဲၢ်နူၢ်ထီၣ်ပြးသးသ့ၣ်တဖၣ်န့ၣ် အိၣ်ခိးတၢ်ဖဲကြဲးခိၣ်ထီန့ၣ် ဖုးမးဆၢဖုးတဲဝဲ. အဝဲဖုးဒ်လဲၣ် တဲဝဲ ထံၣ်ဝဲဒၣ်လၢမူခိၣ်န့ၣ်နၤ ပယိၤမ့ၣ်အူဟဲလီၤတဘိတဲဝဲ. ပယိၤမ့ၣ်အူဟဲလီၤညါ ဘူးထီၣ် ဘူးထီၣ် ဘူးထီၣ်နၤ တဖျါဖိနၤ, အ့ၣ်ဝဲဒၣ်ဖဲဂုၢ်သီမ့ၣ်အူတဘိနီၤ. ကိးဘိခီၣ်ထံးဒီး ကိးဘိခီၣ်ထံးဖဲဃိသၣ်ဃံအတီၤလိၤန့ၣ် ညါကလၤလီၤန့ၣ်နီၤ. ယုၢ်တကျူတမူဒံးဝဲဒၣ် ဂုၢ်သီမ့ၣ်အူတဘိန့ၣ်လီၤနီၤ. ပယိၤဖိန့ၣ် ဒိၣ်ဒီးဒိၣ်ထီဒီးထီ, ဝ့ၢ်စီၤပၤန့ၣ် မဲာ်ကျိထီၣ်ဒီလၢကၠီၤဝဲစုလိၤတဘ့ၣ်န့ၣ် တၢ်လီၤတဲာ်မးတဲဝဲ. သီၣ်မးကျဲတ့ကြါကျါ ပယိၤတဘိန့ၣ် ယုၢ်လီၤ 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 ယုၢ်လီၤဝဲဒၣ် ဂုၢ်သီဘိန့ၣ်လၢပျီန့ၣ်လီၤနီၤ. ဖးယံာ်လါန့ၣ် ရိးလီၤ ရိး ရိး ရိးတဖျါဖိလီၤနီၤ. ဖီၣ်လီၤဝဲဒၣ်နီၤ ပယိၤတဘိန့ၣ် ပယိၤဘိန့ၣ် လီၤဆံးလီၤဆံးလီၤန့ၣ် လီၤမၢ်နီၤ. ဖးယံာ်လါန့ၣ် ကၠီထီၣ်ဝဲမဲာ်ကယီ ကယီကယီကယီနီၤ. ပှၤတဖျါဖိစီၤပၤန့ၣ် ထုးထီၣ်န့ၢ်အဒီန့ၣ်နီၤ ပှၤသးတမုာ်ဒီး သးတမုာ်ဒံးဘၣ်နၤ. ကွၢ်လီၤက့ၤဝဲဒၣ်ပိာ်နါတဂၤန့ၣ်နီၤ, ကဲ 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 ဝံပိာ်နါ, မၢအီၣ်ဒါနတၢ်သ့တၢ်ဘၣ်လၢဃၣ်ဃၢၤတအိၣ်နီတမံၤလၢၤယၤ ပျးထီၣ်လၢဆူၣ်ဆူၣ်ကိးကိးတခါနၤ. အါ အိၣ်ဝဲသု ကၢ်စီၤပၤတဲဝဲ, ပှၤတၢ်တခါဒုးဘၣ်ဒီးဘၣ်မၤတၢ်ပျီပှၤသုနီၤ, မၤလၢကၠီၤလိၣ်စီၤပၤအမဲာ်ညါဒုးတကြၢးဘၣ်. ကဲ စီၤပၤ မ့မ့ၢ်ဒ်လၢတၢ်ပျီဒုးကိးညါတစဲးဖိတဲဝဲ. မ့မ့ၢ်ဒ်န့ၣ် ကဲ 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 ကဲနီၤ, အဝဲဒီးပကလဲၤကွၢ်လၢတၢ်ပျီဒ်နီၤ, တဲထီၣ်ဖးယံာ်လါဒ်န့ၣ်တဲဝဲ. ဖးယံာ်လါန့ၣ် တဲထီၣ်ဝဲလဲၤလၢတၢ်ပျီသ့ဝဲလီၤ, တၢ်ကီတၢ်ခဲတအိၣ်ဘၣ်နီၤ. ပှၤတဖျါဖိနၤ ကၠီၤလိၣ်စီၤပၤဒီးပိာ်နူပိာ်နါဒီးပျဲၢ်ဒီးဘီၣ်ဒီးဖးယံာ်လါန့ၣ် ဖုလီၤဖဲတၢ်ပျီန့ၣ်တဲဝဲ. စၢ်ပၠးတၢ်သ့တၢ်ဘၣ် ဖါယုၢ်လါန့ၣ် ဆၢထၢၣ်ဝဲဃဲ တမၤနီတမံၤဘၣ်တဲဝဲ. သနာ်က့အပျဲၢ်ဒုးအိၣ်ခိးဝဲဖါယုၢ်လါဃ့ဃ့ဒီးယုၢ်လီၤနီၤ. ဘၣ်ယိၣ်လၢဖါယုၢ်လါ ဖါယုၢ်လါကစံၣ်ဖျိးနီၤ, ဖါယုၢ်လါတဲဝဲတလိၣ်အိၣ်ခိးယၤဘၣ်နီၤ, သးအံၤသးတစံၣ်ဖျိးဘၣ်. သးအဲၣ်ဒိးထံၣ်လၢနတၢ်သ့တၢ်ဘၣ်နပျးကွၢ်မးနီၤ. ပိာ်နါတဂၤန့ၣ် ထုးထီၣ်လၢထၢၣ်ပူၤလံ, မတၤလဲၣ်န့ၣ် တဲဝဲဒၣ်, ပှၢ်မ့ၢ်ကျီၢ်မ့ၢ်ပနၢ်ဒုးတဲတဘၣ်ဘၣ်တဲဝဲ. တဒုဒုဒုပှၢ်ဒီးဒုၣ်ဒီးဒ့နၤ နအိၣ်မးသၢဘိလွံၢ်ဘိန့ၣ်တဲဝဲ. ရိးထီၣ်ဝဲတၢ်အူတၢ်ပီတဖၠၣ်ကွံာ်လီၤန့ၣ် နအိၣ်ကျီၢ်ဖးဘၣ်ဟံၤဒုတဲဝဲ. ကျီၢ်ဒုန့ၣ် အနၢၤအိၣ်မးလွံၢ်ပၤန့ၣ် နဒ်သိးတဲနွါဖးဒိၣ်နီၤ, ပှၢ်တီၤတအံၣ်နၤကျီၢ်ဒုန့ၣ်တဲဝဲ. ပှၢ်ကျီၢ်ဒုန့ၣ် နဟဲစံၣ်တဖိတၢ်လၢဖါယုၢ်လါအိၣ်န့ၣ် နမၤသးဘၢၣ်စၢၤယံၤက့ၤတဲဝဲ. ပှၢ်ကိးမးမီၤဘီနီၤ, ပှၢ်ဟဲဝဲဘူးထီၣ်ဘူးထီၣ်ဘူးထီၣ်နၤ, ဖါယုၢ်လါန့ၣ် အိးထီၣ်ဝဲထံပူၤ ရိးထီၣ်ဝဲတၢ်အူတၢ်ပီလီၤန့ၣ်, ဘီသိၣ်ဖးဒိၣ်ဒုနၤ ဖုလီၤဝဲဒၣ်ဖဲကျီၢ်မဲာ်ညါန့ၣ် ဝ့ၢ်ကျီၢ်ဒုဆိးမးလီၢ်ခံရိးနၤ. ပှၢ်ပိာ်နါဟုဘၢဖးဒိၣ်န့ၣ် ရိးဒီးယုၢ်လီၤ, နရိးရိးဖါယုၢ်လါရိးဒီးဝဲ, နရိးယၤရိးနၤ ဝဲတဖျါဝဲနၤ, ကျီၢ်ဘျၢၣ်ဘီသိၣ်အ့ၣ် ဘီသိၣ်အ့ၣ်ကျီၢ်ဘျၢၣ်နၤတဲဝဲ. ပှၢ်တဖျါဖိနၤ ပှၢ်ဘီသိၣ်နၤအ့ၣ်ဝဲဒၣ်ကျီၢ်န့ၣ်န့ၣ် ဘူးကစိစိတစိ ဘူးကစိစိတစိနၤ. ပှၢ်တဖျါဖိဖါယုၢ်လါန့ၣ်နီၤ သ့ၣ်ညါဝဲလံ အဝဲကဘၣ်မၤဆူၣ်ထီၣ်ဝဲတၢ်သ့တၢ်ဘၣ်လီၤနီၤ. ဖါယုၢ်လါန့ၣ် ထံးထၣ်လီၤအသးလၢဖုဖးဒိၣ်နီၤ, ဖုအ့သ့းဖးဒိၣ်တပၤန့ၣ်နီၤ ဟ့ၣ်အီၤတၢ်သ့တၢ်ဘၣ်နီၤ. ရိးထီၣ်ဒ်မၤသးယလီၤ, ဘီသိၣ်န့ၣ် ညိထီၣ်ဝဲလၢကျီၢ်ပျိၢ်ခိၣ်န့ၣ်နီၤ, အ့ၣ်လီၤဘီၣ်ဒၣ်ကျီၢ်ဖးဒိၣ်န့ၣ်န့ၣ် အကိာ်ဘိထူၣ်ခံဘိန့ၣ်တဲဝဲ. တဖျါဖိကျီၢ်န့ၣ် အနၢၤလီၤဘျးလၢတၢ်နီၤ, ဖါယုၢ်လါဘီသိၣ်အ့ၣ်ဆ့ဆိနၤ, တဖျါဖိနၤ ဟဲက့ၤလီၤတဲာ်က့ၤဝဲဒၣ်လၢပိာ်နါဒုန့ၣ် အမဲာ်ညါန့ၣ်, ကဲထီၣ်က့ၤလၢကျီၢ်တၢ်ဂီၤဖိ စုကၢ်ခီၣ်ကၢ်နၢၤကၢ်ကိာ်ဘိကၢ်ပျီၢ်တဲဝဲ. ဝ့ၢ်ပိာ်နါန့ၣ် ကၠီထီၣ်ဝဲဖဲန့ၣ်န့ၣ် ဝ့ၢ်ယုၢ်လီၤမၤထူၣ်ဖဲတ့ကြီနီၤ, ကွၢ်ထီၣ်က့ၤဝဲဒၣ် ပကတဲမးနီၤ, ဖါယုၢ်လါမဲာ်န့ၣ်နၤ ဝ့ၢ်ကနၣ်ထံထီၣ်တၢ်လံနၤဧၢ, ပှၢ်ဘၣ်ယိၣ်လၢကၠီၤလိၣ်ကၠီၤပၤကပၤဆံးအီၤယံၤနၤဧၢ တဲဝဲဒၣ်, ဝံဟုဘၣ်ဖးဒိၣ်နၤန့ၣ်, ပှၢ်ဝဲထုးထီၣ်တမံၤလီၤလံနၤဧၢ, ပှၢ်ရိးရိးရိးနၤ, တဖျါဝဲကွံာ်လီၤလံနၤဧၢ, ကဲထီၣ်လၢတၢ်ယိၤတၢ်ပျဲၤတၢ်မုၢ်ဃၢ်ဖးဒိၣ်ဒုတဲဝဲ. စီၤပၤပျဲၢ်သ့ၣ်တဖၣ်န့ၣ် ကိးနံၤနီၢ်ဂၤဒဲးန့ၣ် တနီၣ်သူၣ်နီၣ်သးလၢၤဘၣ်နီၤ, ကွၢ်ဝဲတၢ်သ့တၢ်ဘၣ်ဂၤလီၤဆီဒိၣ်မးနီၤ, ထံၣ်ဘၣ်နီတဘျီဘၣ်တဲဝဲ. ပှၢ်ဟဲမးဒိဒိနၤ ဟုဘၣ်ဖးဒိၣ်လီၤယံၤလီၤတဲဝဲ, တလီၤဆီဒီးကစၢ်ယုၢ်ဘၣ်တဲဝဲ. ဃိသၣ်ဃံဆူၣ်အိၣ်လိၤ ဒီးတၢ်နါဒုန့ၣ် တဲဝဲ မဲာ်သၣ်ချံအိၣ်မးတကိးကျိၤနီၤ. ပှၢ်ရိးရိးရိးနီၤ, ပှၢ်ကွၢ်ဝဲဖါယုၢ်လါန့ၣ် နီၢ်ထံလီၤနါထံလီၤနီၤ. ဖါယုၢ်လါန့ၣ် ဆူလီၤက့ၤဝဲဒၣ်ဘီသိၣ်ဒုန့ၣ်ဝံၤလီၤန့ၣ်နီၤ, ပှၢ်ကွၢ်လီၤကၠိဒၣ်နီၤ, ဝဲဘံၣ်လီၤပၠးမဲာ်တပၤတဲဝဲ, ကွၢ်လီၤဝဲဒၣ်လၢအပလီထံပူၤဖျဲၣ်ပူၤန့ၣ်နၤ, ပှၢ်ဒီးတကးဂ့ၤကလံၣ်လဲၤလိာ်နၤဧၢ, ဒီးတကးဒုန့ၣ် ပှၢ်ဘၣ်လီၤဘူၣ်သးဒုးနီၢ်သးတၢ်တကဲလံဘၣ်နၤ. ပှၢ်ကွၢ်ထီၣ်က့ၤဝဲဖါယုၢ်လါန့ၣ်နၤ, အ့သရၣ်ဧၢ, တလိၣ်ကွၢ်စုၣ်လီၤယၤဘၣ်, အိးထီၣ်အိးထီၣ်, အ့နၤ သးစုတကူမိၢ်မှံနီၢ်ခီၣ်မိၢ်မှံအီၤလံနၤတဲဝဲ. ဖါယုၢ်လါနံၤဒိးဘၣ်ဝဲဒီးတကးန့ၣ် ကမူကမူမိၢ်တဖျဲၣ် ဖါယုၢ်လါရိးလံနၤ. ဖါယုၢ်လါရိးရိးတဖျဲၣ်ဖိနၤ ဖုထီၣ်လၢတၢ်ဂီၤဖိဆံးဆံးဒုဝ့ၢ် စီၤပၤကွၢ်ထံမနုၤလဲၣ်နၤ. တဖျဲၣ်ဖိလီၤ တဲဝဲဒိၣ်ထီၣ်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 ဒ်ပရံဒုဘၣ်တဲဝဲ. ဝ့ၢ် ထဲသိးဝဲဒၣ်ဖဲတၢ်ဖးဒိၣ်ဒုန့ၣ်နီၤ, ထဲသိးဝဲဒၣ်ဖဲဝံဟုဘၣ်ဖးဒိၣ်တၢ်နါဒုန့ၣ်တဲဝဲ. ပှၢ်တဖျဲၣ်ဖိဒီးတကးဒီးတၢ်ယိၤတၢ်ပျဲၤဒုးလံနၤဧၢ, ပှၢ်ဖါယုၢ်လါဘလူဒီးတကးဒၣ် ပှၢ်ဒၣ်တၢ်အိၣ်တၢ်ဆိးတၢ်ကမီၤယဲနီၤ, ဒီးဖါယုၢ်လါမၤပၠးတၢ်သ့တၢ်ဘၣ်ဒ်န့ၣ်, ထိဝဲဒၣ်ဖဲ ပကတဲမးနီၤ တၢ်ယိၤတၢ်ပျဲၤန့ၣ် ထိဒီးထိ ထိဒီးထိနၤ, တၢ်ယိၤတၢ်ပျဲၤန့ၣ် မၤဝဲဖလူဒီးတကး တဘၣ်နီတထံၣ်ဘၣ်တဲဝဲ. တၢ်လၢဘလူမ့ၢ်အိၣ်ဒီးနးတဘ့ၣ်ဒီးယဲနီၤ ဒ်သိးစီၤပၤနးန့ၣ်တဲဝဲ. ထုးထီၣ်ဝဲဒၣ်ဖဲအယီၢ်ဒ့လိၤန့ၣ် ဆဲးဝဲဒၣ်ဖဲ ဝံဟုဘၣ်ဖးဒိၣ်ဂၤနီၤ အတၢ်နါဒုန့ၣ်တဲဝဲ. ဆဲးဝဲဒ်မၤယလီၤ တဲဝဲဒၣ် တဘၣ်ဝဲဒၣ်လၢတၢ်နါတဒုန့ၣ်ဘၣ်နီၤ, တၢ်နါဒုန့ၣ်တဘၣ်နီတမံၤဘၣ်တဲဝဲ. အဝဲဘၣ်ဝဲဒၣ်လၢဝံဟုဘၣ်ဖးဒိၣ်တဂၤန့ၣ် ဟၢဖၢဖျိဖျိတဲဝဲ, ဝ့ၢ်တဖျဲၣ်ဖိနၤဧၢ, သွံၣ်ခးဖှီၣ်နၤဧၢ, ဟုဖၢညါပှ့ၤလီၤလး ဝ့ၢ်ကိးပသူကိးပတီၤလံနၤဧၢ. ဝ့ၢ်စီၤပၤန့ၣ်ဂၤန့ၣ် ကွၢ်ဝဲဒၣ်ဝံဂၤန့ၣ်နီၤ, ဟုဖၢဖျိန့ၣ် တမ့ၢ်ပှၤဆဲးနီတဂၤဘၣ် ကစၢ်ဖျိဒ်န့ၣ်လီၤတဲဝဲ. သနာ်က့အနီၢ်ကီၢ်န့ၣ် ပျၢ်လီၤဝဲအကစၢ်တၢ်သ့တၢ်ဘၣ်န့ၣ်ဒီး အဝဲဂဲၤဝဲဖါယုၢ်လါတနၢၤဘၣ်လီၤန့ၣ်နီၤ, အတၢ်န့ၣ်က့ၤဘၣ်က့ၤအကစၢ်န့ၣ်တဲဝဲ. တဖျဲၣ်ဖိနၤ စီၤပၤဝံဟုဘၣ်ဖးဒိၣ်ဂၤန့ၣ် ကသါကြီကြီနၤ တဘျုးထံလီၤလၢတၢ်ခိၣ်ဂီၤကၠီတဲဝဲ. ဝံလီၤဒီးသံဝဲဒၣ်ဖဲန့ၣ်န့ၣ်လီၤ. တဖျဲၣ်ဖိနၤ တုၤလၢကစၢ်သံလီၤန့ၣ်နီၤ ဘၣ်ဃးလၢအတၢ်သ့တၢ်ဘၣ်သ့ၣ်တဖၣ်လီၤမၢ်ဒ်သိးကလံၤလါန့ၣ်ဝဲ. သူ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 ကလံၤအူထီၣ်လီၤမၢ်လီၤ. ဒီးတကးဒုနီၤ ပှၢ်လဲၤဃီၤဝဲလၢစီၤပၤအိၣ်န့ၣ် ဒိ ဒိ ဒိနီၤ. ကွၢ်လီၤဝဲစီၤပၤန့ၣ် အါထီၣ်ဝဲကိာ်ပူၤဒ်န့ၣ်, စီၤပၤန့ၣ်လီၤဃံၤဒီးသးပ့ၤနီၣ်သးန့ၣ်လီၤ. တနီၣ်သူၣ်နီၣ်သးလီၤဝဲ. ကၠီၤလိၣ်စီၤပၤပျဲၢ်ဘီၣ်ဘၣ်ဃးလၢ သုးခိၣ်သုးနၢ်နီၤ စုတုၤခီၣ်တုၤနီၤ ဒုးတၢ်ဖံးအဒူဒူကိးကိးသ့ၣ်တဖၣ်န့ၣ်တဲဝဲ မၤဘူးဖးယံာ်လါတဘူၣ်နီတဂၤလၢၤဘၣ်နီၤ သုးယံၤထီၣ်သးတဲဝဲ. ဒီးတကးဟဲက့ၤဒၣ်လၢဖးယံာ်လါအိၣ်န့ၣ်နီၤ ပှၤဖးယံာ်လါမၤထီၣ်တၢ်သ့တဘၣ်လီၤန့ၣ်တဲဝဲ. လီၤဆံးလီၤဆံးလီၤဆံးလီၤန့ၣ်နီၤ ဟဲက့ၤအိၣ်က့ၤလၢထံပူပူၤန့ၣ်လီၤ. တဖျဲဝဲဖးယံာ်လါနီၤ ဂဲၤထၢၣ်ဝဲကယီကယီကယီတဲဝဲ. ကိးဘၣ်ထီၣ်က့ၤဝဲထဲကူမတၤဝံၤမိၢ်မိၢ်နီၢ်နီၢ်လီၤန့ၣ်နီၤ တဲထီၣ်ဝဲစီၤပၤပျဲၢ်န့ၣ် ကဲ နက့ၤကၠီၤထီၣ်က့ၤကၠီၤလိၣ်စီၤပၤလၢနူၢ်ထီၣ်ပြးသးပူၤန့ၣ် သးကမၤနီၣ်တက့ၢ်သုနီၤ အဝဲတနီၣ်သးဘၣ်ခီဖျိလၢပျံၤတၢ်နီၤ ယီၢ်ကၢ်မးနီၤ. စီၤပၤတကဲနီၤတဘှဲထံပၢၤခါတဘှဲထံပၢၤ စုကံၣ်ထီၣ်ခီၣ်ကံၣ်ထီၣ် မဲာ်သးမဲာ်သးမၤဘှဲၣ်ကဒဲးတဲဝဲ. တဖျါဖိဒီးပှၤက့ၤထီၣ်ကိးဝဲစီၤပၤနီၤ ပှၤက့ၤထီၣ်ယီၤလၢနူၢ်ထီၣ်ပြးသးကစၢ်လီၢ်န့ၣ်ဝဲ. အဖိအမါထံၣ်လီၤဝဲန့ၣ် ဒီးဟီၣ်ဒီးယၢၤနီၤ. ခဲန့ၣ်ဖးယံာ်လါတဲထီၣ်ဝဲဒၣ်စီၤပၤမါဒီးအဖိန့ၣ်မးနီၤ ဘၣ်ကိၢ်ဘၣ်ဂီၤတဂ့ၤ ဘၣ်ကိၢ်ဘၣ်ဂီၤတဂ့ၤ. ဘၣ်မနုၤအဃိလဲၣ်နီၤ အဝဲဒီးအဝဲပျံၤတၢ်လီၤမးနီၤ ထံၣ်ဖုးထံၣ်ဖျီၣ်တၢ်နီတဘျီဘၣ်. အဝဲသးမၤန့ၣ်သုကဘျါလီၤနီၤ စီၤပၤန့ၣ် တဘၣ်နီတမံၤဘၣ်တဲဝဲ. ခဲန့ၣ်နီၤ ဖးယံာ်လါန့ၣ်နီၤ မ့ၢ်ဘၣ်တဲနီၤ မၤဝဲတၢ်သ့တၢ်ဘၣ်နီၤ ဒုးအီၣ်ဝဲစီၤပၤထံဖိနိဖိနီၤ ခဲန့ၣ်ထွါန့ၢ်အလိၤတဲဝဲ. စီၤပၤန့ၣ်က့ၤနီၣ်ထီၣ်သးလီၤနီၤ. စီၤပၤန့ၣ်က့ၤနီၣ်လီၤန့ၣ် အဝဲမၤထီၣ်စုန့ၣ် အဝဲဘါလီၤဝဲဖးယံာ်လါတဲဝဲ. ဖးယံာ်လါန့ၣ်တဲထီၣ်ကဲ ကၢ်စီၤပၤဖါတံၢ်ဧၢနီၤ တလိၣ်ဘါထီၣ်ယၤဘၣ်နီၤ သနာ်က့ဖါတံၢ်ဒီးမ့ၢ်ထီၣ်က့ မ့ၢ်ကိးနၤလၢကၠီဒီးမ့ၢ်ထီၣ်က့. အဝဲအံၤန့ၣ် နကဲလၢကၠီၤလိၣ်စီၤပၤနီၢ်ကီၢ်န့ၣ် သးကဘၣ်ဘါနၤနီၤ သနာ်က့ဒီးမၤတဘၣ်ဘၣ်. အဝဲအံၤန့ၣ် နထံၣ်ဘၣ်လံတမ့ၢ်ယၤ နပှၤထံၣ်ဘၣ်လံ ထံၣ်ဘၣ်လံပုၢ်ဒ့ဝံသးစူၤနီၤ. အ့ နတၢ်ခါဒုးတထံၣ်ဘၣ်နီတဘျီဘၣ် ဒီးတကးဒီးတကးနီၤ နၢ်ဟူဘၣ်နၢ်ဟူဘၣ်လီၤ ထံၣ်ဘၣ်နီတဘျီဘၣ်. ပှၤအီၣ်သူအီၣ်ကလီၤတၢ် တၢ်သ့ၣ်တဖၣ်တဲဝဲ. အဝဲလဲၤသးဒ်အံၤနီၤ သနာ်က့န့ၣ် ဘၣ်မနုၤအဃိလဲၣ်နီၤ ဘၣ်ဃးလၢယ အဲၣ်ဒိးတဲပျးနၤနီၤ စီၤပၤဖိဒၣ်ခံဝ့ၢ်လၢမုၢ်ထီၣ်န့ၣ်နီၤ သနာ်က့ယတဲပျးနၤလၢတၢ်ဂ့ၢ်တၢ်ကျိၤန့ၣ် ယအဲၣ်ဒိးတဲပျးနၤဘၣ်. ယမ့ၢ်တဲပျးနၤန့ၣ်နီၤ ကကဲထီၣ်တၢ်သံတၢ်ပှၢ် ကကဲထီၣ်တၢ်ဘၣ်ဒိဘၣ်ထံးတၢ်ဟီၣ်တၢ်ယၢၤ. အဃိန့ၣ် သးတဲပျးနၤဘၣ်နီၤ သးဆၢမုၢ်လၢ်လၢနၤန့ၣ် နကဘှီဂ့ၤလီၤနသး နကအိၣ်မူက့ၤလၢအဂ့ၤလၢအဝါနီၤ သနာ်က့နကဲကၠီၤလိၣ်စီၤပၤဖဲတၢ်လီၢ်တီၤစီၤပၤဖးဒိၣ်တပၤညါ ဒူသဝီခိၣ်ဃၢၤသ့ၣ်တဖၣ်န့ၣ် ဒီဒူၣ်ဒီထၢလီၤ နပျဲၢ်နဘီၣ်နီၤ နလၢပှဲၤဒီးတၢ်သ့တၢ်ဘၣ်လီၤ. သနာ်က့န့ၣ်နီၤ အိၣ်က့ၤလၢအဂ့ၤလၢအဝါနီၤ အဲၣ်က့ၤပှၤခူဖိဝ့ၢ်ဖိ ကဟုကယာ်က့ၤထံဖိကီၢ်ဖိနီၤ သနာ်က့ဒီးအိၣ်မူက့ၤလၢအဂ့ၤလၢအဝါ ဘၣ်ဃးလၢနမၤသံတ့ၢ်ပှၤသ့ၣ်တဖၣ်အံၤနီၤ မၤဘူၣ်မၤဘါထီၣ်ကိးနံၤနီၢ်ဂၤဒဲး. သနာ်က့န့ၣ် ဘၣ်ဃးလၢနဘျးလီၤပှၤခိၣ်သၣ်ဃံဖဲတၢ်ကပၤဖျၢၣ်ဖျၢၣ်န့ၣ်ဧါ ထုးထီၣ်က့ၤကိးဖျၢၣ်ဒဲးနီၤ ဒွဲၣ်ထီၣ်တက့ၤမ့ၣ်အူန့ၣ် ပာ်အီၤဒ်န့ၣ်တဂ့ၤ. တၢ်န့ၣ်မ့ၢ်ဒၣ်ပှၤကညီ တမ့ၢ်တၢ်ဖိတၢ်လံၤဆၣ်ဖိကီၢ်ဖိဘၣ်. ပမၤအီၤဒ်န့ၣ်တဂ့ၤဘၣ်. အဝဲန့ၣ် ယကတဲတ့ၢ်နၤဒ်န့ၣ်လီၤ. သနာ်က့န့ၣ် သးကက့ၤလီၤ. ပှၤစီၤပၤန့ၣ်နၤ လူၤဖ့ထုးဝဲဒၣ်ဖးယံာ်လါန့ၣ် နအ့ၣ်ပုၢ်ဒ့က့ၤဝဲလဲၣ်နီၤ. သနာ်က့သးဝံတဂၤသံလံဒီး နအိၣ်က့ၤဖဲသးခီၣ်ထံးနီၤ ကဲက့ၤသးဝံဘၣ်လဲၣ်. နဃုထုးထီၣ်န့ၢ်ပှၤကညီဖဲအံၤနီၤ သနာ်က့န့ၣ်အိၣ်တဂၤ သးကဟ့ၣ်လီၤနၤမ့ၢ်နီၤ. သနာ်က့ပှၤတဂၤန့ၣ် ခိၣ်တိခါသးဆိကမိၣ်သးလၢနမၤသံလံနီၤ အခါအံၤတသံဘၣ်ဒံးဘၣ်. ပှၤတဂၤန့ၣ်အိၣ်လီၤ အိၣ်ခူသူၣ်တၢ်ဘံၣ်ဘၢဘၢလီၤ. မ့ၢ်ဝဲဒၣ်စီၤပၤလၢညါအဝံတဂၤအံၤ ဖဲစီၤပၤဖဲနမၤသံတဂၤအံၤအဝံတဲဝဲ. ဒီးအိၣ်ဖဲလဲၣ် လဲၤဃုန့ၢ်ကွၢ်ယၤတဘျီတဲဝဲ. သးကကိးန့ၢ်နၤနီၤ. ခဲန့ၣ်နီၤ တဲဝဲဒၣ်ဖးယံာ်လါန့ၣ် ဘံၣ်လီၤမဲာ်နထံၣ်ဝဲလီၤနီၤ လဲၤကိးန့ၢ်ဝဲဒၣ်ဝံသးစၢ်တဂၤတဲဝဲ. လဲၤကိးန့ၢ်ဝဲဝံသးစၢ်န့ၣ် ဝံသးစၢ်န့ၣ် ပျံၤတၢ်ဖုးတၢ်ကနီၤနီၤကစုကစုနီၤ. ခဲန့ၣ်နၤ တုၤလၢစီၤပၤခီၣ်ထံးလီၤ ဖးယံာ်လါတဲန့ၢ်ဝဲကဲ အဝဲအံၤနီၤ မ့ၢ်ဒၣ်သးပုၢ်ဒ့လီၤ. ဒွးဒၣ်န့ၣ်ထံၣ်တဆူလီၤ. သနာ်က့န့ၣ်နီၤ ဒွးဒၣ်န့ၣ် တကမၣ်နီတဘျီဘၣ် သူအီၤ အံၤဖဲနဝံဖဲနကွၢ်ထါအီၣ်တဂၤန့ၣ်ဧါ ဖဲသံတဂၤန့ၣ် ဝံတဂၤမ့ၢ်ဒၣ်ဝံနၤ ခါဆူညါန့ၣ် ကအီၣ်သူအီၣ်ကလီၤနပှၤဒူဖိတဝီဖိ နပျဲၢ်နဘီၣ် ကဲဒၣ်တၢ်နါလီၤ နဝံတဂၤန့ၣ် ခီဖျိလၢအဝဲသံန့ၣ်ဂ့ၤနၤဟီ. ခဲန့ၣ်စီၤပၤန့ၣ် ကနၣ်တၢ်ဘၣ်လီၤက့ၤနီၤ. စးထီၣ်ဖဲပကတဲမးနီၤ အဝဲဒၣ်ဝံတဂၤအံၤနီၤ စီၤပၤကိးအီၤန့ၣ်တဲဝဲဒၣ် ဖဲအဝဲဒုးဝဲဒၣ်စီၤပၤလီၢ်လံၤတဂၤနၢၤ ဟဲအိၣ်ဖဲနူၢ်ထီၣ်ပြးသးတဖျၢၣ်အံၤန့ၣ်တဲဝဲ အဝံတဂၤန့ၣ် ကိးဝဲမးမးလီၤနီၤ ဝံဖးဖးဒိၣ်န့ၣ် တၢ်ပိာ်ခံမးလီၤတဲဝဲ. သနာ်က့နီၤ ပှၤဒူဖိတဝီဖိန့ၣ် တဲဝဲဒၣ်လီၤမၢ်ဝဲတနၤတဂၤ တနၤတဂၤနီၤ. စီၤပၤပှၤလဲၤထီၣ်တဲကျၢၤဒီးကၠီၤလိၣ်စီၤပၤန့ၣ် ပှၤကညီန့ၣ်လီၤမၢ်ဒ်လဲၣ် အလီၤမၢ်ဒ်လဲၣ် ပှၤတသ့ၣ်ညါဘၣ်နီၤ. တုၤလၢဖးယံာ်လါန့ၣ် တဲပျးဝဲ စီၤပၤဘၣ်ဃးလၢအဝံဟုဖးဖးဒိၣ်အီၣ်တၢ်ဆူၣ်တဂၤနီၤ မ့ၢ်ဝဲဒၣ်ပှၤနါန့ၣ်နီၤ. စီၤပၤန့ၣ်သ့ၣ်ညါက့ၤဖဲန့ၣ်လီၤတဲဝဲ. အဝဲကွၢ်ဝဲဖးယံာ်လါန့ၣ် လီၤကမၢကမၣ်လီၤယံၤ ပှၤဝဲဒုးမုာ်နီၢ်လီၤနီၤ. ကဲကဲပုၢ်ဒ့ မ့မ့ၢ်ဒ်ဒီးမံတ့ၢ်ဖဲနီၢ်တနၤဘၣ်လဲၣ် ခဲမုၢ်ဆ့ၣ်မးက့ၤဒီး သးဒုးသးကမံတ့ၢ်တသ့ဘၣ်. တိမုၢ်ဆါဒီးသးက့ၤမုၢ်ဆါလီၤနီၤ တိမုၢ်နၤသးက့ၤမုၢ်နၤလီၤ. အံၤ အဝဲဒီးမၢသးပျဲၢ်သးဘီၣ်လၢလဲၤထီၣ်ကၠိၣ်နၤသ့ၣ်တဖၣ်န့ၣ် က့ၤထီၣ်ဆၢနၤတဲဝဲ. တလိၣ်ဘၣ် တလိၣ်ဘၣ်နီၤ, တလိၣ်မၤပံၤပိာ်နပျဲၢ်နဘီၣ်ဘၣ်နီၤ, အိၣ်ဘှံးအိၣ်သါက့ၤဒၣ်ဝဲ, ကဘၣ်လဲၤထီၣ်ကၠိယၤလၢညါဘျီနီၤ, ကဘၣ်လဲၤဒၣ်အံၤ အိၣ်ကနဲတၢ်ပျံၤတၢ်ဖုးအလီၢ်လဲလီၤ. အဃိန့ၣ် ထံကၠိကွၢ်တဖျါဘၣ် တၢ်ကဲထီၣ်သးဒီးပှၤန့ၣ် သးကက့ၤဒၣ်သးကစၢ်ဝဲလီၤ. ဟ့ၣ်သးကွဲဘိနီၣ်ခံဘိကဲလီၤနီၤ လၢကဲၤဂ့ၤဂ့ၤန့ၣ်. ခဲန့ၣ် စီၤပၤန့ၣ်ဒီး မၢဝဲအပျဲၢ်သ့ၣ်တဖၣ်န့ၣ် ဟံးန့ၢ်ဝဲဒၣ်မ့ၣ်အူခံလၢကဲၤဂ့ၤဂ့ၤနီၤ ခံခံတဝဲ. ဖးယုၢ်လါန့ၣ် တၢ်မုၢ်ဘၣ်လါဘၣ်န့ၣ်အီၤလံနီၤ, ဒွဲၣ်ထီၣ်က့ၤဝဲဒၣ် ပကတဲမးနီၤ မ့ၣ်အူခံသ့ၣ်တဖၣ်န့ၣ်နီၤ တချုးက့ၤဒံးဘၣ်န့ၣ် တဲထီၣ်က့ၤဝဲစီၤပၤဒ်န့ၣ်, ကၢ်စီၤပၤ ဘၣ်ဃးလၢပှၤဃိၣ်သၣ်ဃံသ့ၣ်တဖၣ်န့ၣ် တဘၣ်ခူၣ်လီၤနါစုၣ်နါစိၤတဂ့ၤအီၤ, ကဲထီၣ်တၢ်မုၢ်ဃၢ်တၢ်ဝံတၢ်နါသ့, ဘၣ်ဃးလၢပှၤဃိၣ်သၣ်ဃံသ့ၣ်တဖၣ်န့ၣ် ခဲမုၢ်ဆ့ၣ်န့ၣ် မၢနပျဲၢ်နဘီၣ်နသမူသံၣ်ဘိသ့ၣ်တဖၣ်န့ၣ် ဒွဲၣ်ထီၣ်က့ၤခဲလီၤ ပာ်တ့ၢ်နီတဖျၢၣ်တဂ့ၤတဝဲ. အၢၣ်လီၤဝဲဖးယုၢ်လါလီၤန့ၣ် ဖးယုၢ်လါန့ၣ် ထိလီၤခိၣ်န့ၣ် ဟးက့ၤဝဲန့ၣ်လီၤ. က့ၤလီၤ ဖးယုၢ်လါန့ၣ်တဝဲ က့ၤ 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 က့ၤနီၤ တလၢထီၣ်ဝဲတဝီတဖျၢၣ်နီၤ မံတ့ၢ်ဝဲတနၤတဝဲ. က့ၤလီၤလီၤတဝဲ က့ၤ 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 တုၤဝဲတဝီတဖျၢၣ် မံတ့ၢ်ဝဲတနၤနီၤ. တုၤလၢတလၢထီၣ်တဝီဖိသ့ၣ်တဖၣ်လၢာ်လီၤန့ၣ်နီၤ ဖးယုၢ်လါန့ၣ် သၢသီတသီန့ၣ်နီၤ က့ၤက့ၤဝဲလၢအကစၢ်တဝီန့ၣ်လီၤနီၤ. ပှၤတဘျီန့ၣ်ဒုး ထံၣ်က့ၤလိာ်သးဒီးမိၢ်ဒီးပၢ်နီၤ, ဒီးမိၢ်ဒီးမါနီၤ ဒီးဖုန့ၣ်တဝဲ, သူၣ်ဖှံသးညီနီၤ အိၣ်ဝဲဒၣ်မုာ်မုာ်လီၤတဝဲနီၤ. တနံၤဘၣ်တနံၤ တသီဘၣ်တသီန့ၣ်နီၤ ပှၤဖုအ့သ့းတပၤတဝဲ လၢဟ့ၣ်ဝဲဒၣ်ဖးယုၢ်လါအတၢ်သံတၢ်ဘၣ်နီၤ, ဟ့ၣ်ဝဲဖးယုၢ်လါတၢ်အူတၢ်ပီတၢ်စိတၢ်ကမီၤအတကိးသ့ၣ်တဖၣ်န့ၣ်မ့ၢ်နီၤ, လၢဖီၣ်ဖီမုၢ်တကွၢ်နၤန့ၣ်နီၤ တဲထီၣ်ဝဲဖးယုၢ်လါဒ်လဲၣ်. ဖုလံၤဧၢ, အဝဲတၢ်ဆၢကတီၢ်ဘၣ်လံမ့ၢ်နီၤ, နကဘၣ်ကဲထီၣ်က့ၤလၢဖုအ့သ့းလီၤနီၤ. အိၣ်လၢသံၣ်ဘိပှၢ်ပူၤနီၤ အီၣ်က့ၤသ့ၣ်သူဝၣ်သၣ်နီၤ အါထိးစံးတယါ, ကဲထီၣ်က့ၤသိးဖုအ့သ့းတပၤန့ၣ်နီၤ, သနာ်က့တၢ်ဆၢကတီၢ်ဒုးဘူးထီၣ်လံမ့ၢ်နီၤ, သနာ်က့န့ၣ် တၢ်ဆၢကတီၢ်မ့ၢ်ဘူးထီၣ်န့ၣ်နီၤ ဘၣ်ခါမုၢ်တနံၤ တနံၤမုၢ်လၢနကဘၣ်ကၤထီၣ်က့ၤဝဲဒၣ် ပကတဲမးနီၤ, အဝဲဒၣ်ဘီသိၣ်ဘ့ၣ်နီၤ ဒ်သိးကဲဝဲဖုအ့သ့းတပၤအသိးန့ၣ်, သးကတဲကျၢၤဘၣ်နၤနီၤ သးကတဲာ်ကတီၤဘၣ်ဃးလၢဘီသိၣ်ဘ့ၣ်, ဘၣ်ဃးလၢတၢ်လီၢ်တၢ်ကျဲသ့ၣ်တဖၣ်န့ၣ်နီၤ သးကတဲာ်ကတီၤနၤမူနီၢ်နီၢ်လီၤနီၤ. အဝဲဒုးသးဒုး ကဲထီၣ်က့ၤတၢ်သူတၢ်ပှိၤလံမ့ၢ်နီၤ. အဃိန့ၣ် နကဘၣ်ကဲထီၣ်က့ၤဖုအ့သ့းလၢသးလီၤနီၤ. ခံမံၤတမံၤလီၤန့ၣ်နီၤ အဝဲနမၤတဘၣ်ဘၣ်, အိၣ်နါစံၣ်နါစိၤနီၣ်တဲာ်တီၤဘိနီၤ နကဘၣ်လဲၤခီဖျိတၢ်အါဒံး, သနာ်က့ဒီးဒုးမံမီၢ်ပလီၢ်ပာ်စၢၤနၤဒ်န့ၣ်လီၤနီၤ. ဖုအ့သ့းန့ၣ် ဒုးမံမီၢ်ဝဲဒၣ် ပကတဲမးနီၤ ဖးယုၢ်လါဒ်န့ၣ်, နံၤတသီဘၣ်တသီနီၤ ပှၤတဘျီန့ၣ်ဒုး ပှၤဒူဖိတဝီနီၤ သူၣ်ခုသးခုတမံၤနီၤယ့ၤ တၢ်လၢသရၣ်ဖးယုၢ်လါတဂၤ အိၣ်ဒီးအမါမူနီၢ်လီၤနီၤ. သနာ်က့ဒီးပှၤဒူဖိတဝီသ့ၣ်တဖၣ်န့ၣ်နီၤ ပာ်ကဲအီၤ လၢခံန့ၣ် ပှၤဒူဖိတဝီသ့ၣ်တဖၣ်န့ၣ်နီၤ ကတီၢ်ထီၣ်လၢတဝီခိၣ်နာ်က့, တၢ်လၢဖးယုၢ်လါတဂၤန့ၣ်နီၤ တဲထီၣ်က့ၤဝဲဒၣ်တဝီသးပှၢ်ဒီးပှၤဒူဖိတဝီဖိသ့ၣ်တဖၣ်န့ၣ် တလိၣ်တီၢ်လိာ်သးလၢတၢ်ခိၣ်တၢ်နၢ်နီၤ တဝီခိၣ်တဝီနၢ်ဘၣ်. နဲကဲတ့ၢ်တဝီသးပှၢ်ဒ်ဒီး ကဲတဝီသးပှၢ်လၢအဂ့ၤကတၢၢ် သနာ်က့န့ၣ် သးဝဲသးတၢ်လဲၤတၢ်က့ၤခါဆူညါဒီး သးကဘၣ်ဖံးဘၣ်မၤတၢ်အါဒံးမ့ၢ်နီၤ. မ့ၢ်ဘၣ်တဲလၢအဖုန့ၣ်နီၤ ပှၤတၢ်န့ၣ်ဘူးထီၣ်လၢ ပှၤကိးဘုကိးဟူအဆၢကတီၢ်တဲဝဲ, ပှၤကိးဘုကိးဟူအဆၢကတီၢ်နီၤ မ့ၢ်ဘၣ်တဲလၢအဖုန့ၣ် တဲဝဲဒၣ်လၢမုၢ်ထီၣ်တခီန့ၣ် ခသ့ၣ်ဟဲလီၤဝဲသၢဒုနီၤ. ခသ့ၣ်ဟဲလီၤဝဲသၢဒုလီၤနၤ ပှၤမ့ၢ်မတၤလဲၣ်န့ၣ်တဲ ဟဲကးဝဲဒၣ်ဖးယုၢ်လါဟံၣ်တဲဝဲ. ကဲ တမ့ၢ်ဘၣ်နၤ ပှၤဒူဖိတဝီဖိနီၤ သနာ်က့ မ့ၢ်သရၣ်ဖးယုၢ်လါ သရၣ်ဖးယုၢ်လါတဂၤအံၤ မ့ၢ်အိၣ်တဝီဖဲယၤဒီး ပှၤဒူဖိတဝီဖိသ့ၣ်တဖၣ်နီၤ တုၤလၢနၢ်ဟူထီၣ်ဝဲနီၤ စီၤပၤပျဲၢ်သ့ၣ်တဖၣ်ဒီးကသ့ၣ်ဒီးကဆီနီၤ ဟဲလီၤကးဝဲဒၣ်ဖးယုၢ်လါဒ်န့ၣ်လီၤဒီး ပှၤနဲဃီန့ၣ်နီၤ. မ့ၢ်လီၤနၤ အဝဲဒၣ်ဖါတံၢ်ဒိၣ်ဖုသ့ၣ်တဲဝဲ, အဝဲတၢ်လၢသရၣ်ဖးယုၢ်လါတဂၤအိၣ်ဟံၣ်ဖဲလီၤနီၤ သနာ်က့န့ၣ် နကဘၣ်လဲၤလီၤလၢလါခီတကုာ်တဲဝဲ, နလဲၤကးကစီၣ်ဒီးပှၤဟံၣ်နီၣ်ဖျၢၣ်ခံဖျၢၣ်န့ၣ် ပှၤကနဲပျးနၤလီၤ. ခဲန့ၣ်နီၤ စီၤပၤပျဲၢ်ဒၢးဝဲကသ့ၣ်သၢဂၤန့ၣ် လၢတၢ်ကရီကဒးန့ၣ်နီၤ ထိးလီၤခိၣ်လိၤဖဲဖးယုၢ်လါဟံၣ်န့ၣ်ဝဲ, လဲၤဝဲတုၤဝဲဖးယုၢ်လါဟံၣ်တဘျီန့ၣ်နီၤ ကးထီၣ်ဝဲနီၤ. ကဲဒီးတၢ်ဖျၢၣ်အံၤမ့ၢ်ဝဲသရၣ်ဖးယုၢ်လါဒီး, သရၣ်ဖးယုၢ်လါဒုးယၤလီၤမုၢ်, နသုတၢ်အံၤဒီး ကသ့ၣ်ဒီးဃဲၤတကွၢ်ဒီး မ့ၢ်တၢ်လိၣ်တၢ်လဲၤအိၣ်မံၤဧါဒီး ဟဲထီၣ်အိၣ်ဘှံးအိၣ်သါနၤ, အပှၤဘၣ်ဒီးဒုးကဘၣ်လဲၤထီၣ်အိၣ်ဘှံးအိၣ်သါနီၣ်တဲာ်တီၤဖိနၤ ဖိဒိၣ်ဝဲဒုးမၤတဘၣ်ဘၣ်, အဝဲနမ့မ့ၢ်ဖးယုၢ်လါနီၢ်ကီၢ်ဒုးနီၤ ခဲအံၤဒုးဒီးတၢ်ကလုၢ်လီၤတခါ တဲဟီတဲဟီနီၤ ဖါတံၢ် တလိၣ်အတူၢ်အနၢ်ဘၣ်တဲဝဲ. စီၤပၤပျဲၢ်သၢဂၤန့ၣ်နီၤ လဲၤဒ်ဆ့ၣ်နီၤအိၣ်ဘှံးအိၣ်သါဖဲန့ၣ်ဃဲနီၤ ကနၣ်ထံအါတပာ်လီၤနၤ. ကဲ တၢ်ဂ့ၢ်တၢ်ကျိၤသးဒ်အံၤနီၤ အဝဲဒၣ်ဖိဒိၣ် အဝဲအပူၤကွံာ်လၢညါနီၤ စီၤပၤဖဲအသးပှၢ်တပၤန့ၣ်ဒံးဧါ, ဖဲအဝဲန့ၢ်ဝဲအမါညၣ်ဘီၣ်ဘီၣ်နီၤ စးထီၣ်ဖဲနလဲၤသိၣ်လဲၤသီက့ၤအီၤ, နလဲၤပကတဲမးနီၤ မၤန့ၢ်က့ၤဝဲဘၣ်ဃးလၢနမၤနၢၤဝဲတၢ်အီၣ်တၢ်သီဖဲအနူၢ်ထီၣ်ပြးသးန့ၣ် တၢ်လၢစီၤပၤတဂၤန့ၣ် ခဲဒုးလိၣ်ဘၣ်နၤနီၤ ကိၢ်ကိၢ်ဂီၤဂီၤလီၤ. အဝဲဘၣ်ဃးလၢအဝံအမီၣ်နီၤ သရၣ်ဒိၣ်သမါထီဘၣ်ဃးလၢ သရၣ်ဆံးတုၤလၢဒိၣ်နာ်က့သ့ၣ်နီၤ မၤဝဲတန့ၢ်နီတဂၤဘၣ်. တၢ်ကဲထီၣ်သးခဲအံၤ လီၤတူၢ်လီၤဆီရးမး. ခဲန့ၣ်ဖးယံာ်လါန့ၣ် ကနၣ်တပာ်လီၤနၤ ပှၤတၢ်လီၤတူၢ်လီၤဆီတၢ်ကဲထီၣ်သးမ့ၢ်မတၤလဲၣ်ဖါတံၢ်တဝဲ. တၢ်လီၤတူၢ်လီၤဆီတၢ်ကဲထီၣ်သးဒ်အံၤ, ပှၤဒူဖိတဝီဖိသ့ၣ်တဖၣ်န့ၣ်နီၤ ထိၣ်ဒီးလီၤမၢ် ဆီဒီးလီၤမၢ်နီၤ, တကးဒံးဘၣ် တဘျီညါမၤက့ၤဝဲလၢပဒဲနီၤ လၢမဲာ်တဲးလဲးနီၤ, တၢ်ဖိတၢ်လံၤန့ၣ် ဒိၣ်ထီၣ်ဒိၣ်ထီၣ်ရုၢ်လီၤနီၤ လီၤမၢ်ရုၢ်လီၤ. သနာ်က့န့ၣ် ဘၣ်ဃးလၢတၢ်ဖိတၢ်လံၤလီၤမၢ်သ့ၣ်တဖၣ်န့ၣ် ပှၤထံၣ်က့ၤဝဲဒၣ်လၢ အသွံၣ်န့ၣ် အဘုးအဘီနီၤ တကးဒံးဘၣ် ပှၤထံၣ်က့ၤဝဲလၢပကတဲမးနီၤ အသွံၣ်သဲးလီၤဝဲဒ်န့ၣ်လီၤ. ဘၣ်ဃးလၢအမိၢ်ပှၢ်န့ၣ်နီၤ တထံၣ်လၢၤဘၣ် တၢ်ဖိတၢ်လံၤသ့ၣ်တဖၣ်န့ၣ် လီၤမၢ်ဒုးပှၤ န့ၢ်ဒုးန့ၢ်တဘျုး နွံလံၤဖိဒိၣ်အံၤ ကၠီၤလိၣ်ကၠီၤပၤနီၤ လိၣ်ဘၣ်နၤ မၢလဲၤထီၣ်ကွၢ်ကွၢ်တဘျီ, အတဝီအံၤ ဒီးအနူၢ်ထီၣ်ပြးသးအံၤ မ့ၢ်တၢ်ကဲထီၣ်သးဒ်လဲၣ် မၤတသ့ၣ်ညါဒီးယုၢ်ဘၣ်. အဝဲဒီးမၤတဘၣ်ဘၣ် အဝဲဒီးဆၢမုၢ်လၢ်လၢနကက့ၤထီၣ်လီၤ တနံၤညါ, မ့ၢ်ဖဲလီၤဘီကၠိနၤမ့ၢ်နီၤ. ခဲန့ၣ်ဖးယံာ်လါန့ၣ်နီၤ ပှၤကနၣ်တပာ်လီၤတဲထီၣ်က့ၤဝဲဒၣ်အမါန့ၣ်, ကဲ ဒ့မုၣ်ဖုနီၤ ကဲမိၢ်အဝဲမၤတဘၣ်ဘၣ်, အဝဲကၠီၤပၤလၢညါတပၤန့ၣ်နီၤ ကဲလိၣ်ဘၣ်သးတၢ်မၤစၢၤလီၤလံ. မ့ၢ်နူၢ်ထီၣ်ပြးသးနီၤ ဒူသဝီခိၣ်ဃၢၤဘိအယံၤသ့ၣ်တဖၣ် မ့ၢ်တၢ်ကဲထီၣ်သးဒီးအဝဲသ့ၣ်ဒ်လဲၣ် မၤတဲတဘၣ်ဒီးယုၢ်ဘၣ်. ကလဲၤထီၣ်ကွၢ်ကွၢ်တဘျီနီၤ သနာ်က့ဒီးမ့ၢ်ဒ်လဲၣ်ခီလဲၣ်တဲတဘၣ်ဘၣ်. တၢ်အၢတၢ်သီတခါအံၤ တုၤလၢဝံၤဧိၤမီၣ်ဧိၤ သရၣ်ဒိၣ်သရၣ်ဆံးနီၤ တုၤလၢဖဲကၠီၤပၤဝ့ၢ်န့ၣ် မၤဝဲမ့ၢ်တန့ၢ်လီၤ. သးကလဲၤထီၣ်ကွၢ်ကွၢ်တဘျီနီၤ တၢ်အိၣ်သးဂၤလီၤဆီဘၣ်သးရးမး. ခဲန့ၣ်အမါဒီးအမိၢ်နီၤ ဒီးအဖုန့ၣ် တဂ့ၢ်လိာ်ဘၣ်နီၤ နာ်အီၤဘူၣ်လံ. တၢ်လၢဖးယံာ်လါတဂၤန့ၣ်နီၤ ဟးန့ၣ် တမ့ၢ်ဟးတဂၤဘၣ်တဲဝဲ. ဝံၤဝဲဒၣ်ထၢၣ်တဖျၢၣ်လၢထံပူၤန့ၣ် ဘၣ်ဃးလၢဘီသိၣ်ဒီးဒီးတကးန့ၣ် တၢ်ပိာ်ခံမးမးလီၤမ့ၢ်နီၤ. ခဲလီၤဘၣ်တဲလၢဖုန့ၣ်နီၤ တၢ်နံၤန့ၣ် လၢတၢ်ကရီကဒါန့ၣ် ကၠီၤပၤပျဲၢ်သၢဂၤန့ၣ်နီၤ တုၤလၢဖးယံာ်လါဒၢးထီၣ်ပိာ်ဝဲဒၣ်အခိၣ်ကတၢၢ်န့ၣ် အကသ့ၣ်န့ၣ်ဝဲ က့ၤထီၣ်က့ၤဝဲဒၣ်လၢနူၢ်ထီၣ်ပြးသးန့ၣ်လီၤ. က့ၤလီၤတဲဝဲ က့ၤ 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 က့ၤနၤ ပှၤမ့ၢ်ဘၣ်တဲလၢအဖုန့ၣ်နီၤ ဆၢကတီၢ်ဖဲန့ၣ် ဘၣ်နီၤ မ့ၢ်တဝီဖဲလဲၣ်ဖဲလဲၣ်ဒုးတဲတဘၣ်ဘၣ်နီၤ ပှၤတၢ်ဘူၣ်တၢ်ကၣ်တဂ့ၤဘၣ် တတဲတတီၤဖိက့ၢ်တဲဝဲ. တၢ်ကဲထီၣ်သးဒ်လဲၣ်န့ၣ် တဲဝဲဒၣ်ပှၤတမျးဒိၣ် တမျးဒိၣ်တဲဝဲ တမျးဒိၣ်တဝီန့ၣ်နီၤ ထံၣ်ထီၣ်ဝဲဒၣ်လၢကၠီၤလိၣ်ကၠီၤပၤပျဲၢ်သ့ၣ်တဖၣ်အံၤနီၤ တၢ်ကူတၢ်ကၤတၢ်ကယၢကယဲ ဘၣ်ဃးလၢကသ့ၣ်သ့ၣ်နီၤ ဘၣ်ဃးလၢပကတဲမးအဝဲ ဒ်သိး ဒီသ့ၣ်မတၤနီၤ သနာ်က့ကဘၣ်မ့ၢ်ကၠီၤပၤပျဲၢ်န့ၣ်လီၤတံၢ်လံ. ဝဲတံၢ်ဃာ်ဝဲတဘျီဃီလီၤနီၤ တဖျါဝဲန့ၣ် ပှၤနဲၣ်ဖျါထီၣ်သးလၢတၢ်မဲာ်ညါန့ၣ်တဂၤတဲဝဲ. အဃိသတးအံၤဆူၣ်ဖးထီနီၤ ခါဆူၣ်ဖးထီနၤတဲဝဲ. ကၠီၤဝဲဒီးကွၢ်တဘ့ၣ်လၢစုလိၤန့ၣ်နီၤ ဒုးနဲၣ်ဃီၤဝဲဒၣ်ဖးယံာ်လါ ဖဲဖးယံာ်လါဒၢးပိာ်ဝဲဒၣ်နီၤ အဝဲဒၣ်ကၠီၤပၤပျဲၢ်အမဲာ်ညါကတၢၢ်ကသ့ၣ်တဲဝဲ. ပတုၤလီၤသုကသ့ၣ်တဘျီဃီနီၤ တဘၣ်စံၣ်ပံၤစံၣ်ဖိနီတမံၤတဂ့ၤ. အဝဲဒုးမ့ၢ်စံၣ်ဒုးစံၣ်မဲာ်ဘူၣ်နီၤ စံၣ်မဲာ်ဘူၣ်ဒုးခးသုလီၤ. ကဲ ဖိသ့ၣ်လံၤသ့ၣ် ပျဲၢ်သ့ၣ်ဘီၣ်သ့ၣ် ဝဲတံၢ်ဝဲတံၢ်နီၤ မူထီၣ်ကၠီၤလိၣ်ကၠီၤပၤကသ့ၣ်တဲဝဲ. တဖျါဖိနီၤနီၤ ကွၢ်ခိၣ်ကွၢ်ဃၢၤဝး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 တဲဝဲ. သနာ်က့န့ၣ် တမျးဒိၣ်သ့ၣ်တဖၣ်န့ၣ် အိၣ်မးဒီဒူၣ်ဒီထၢလီၤနီၤ ဝဲတံၢ်ဃာ်ဝဲဒၣ် ကၠီၤပၤပျဲၢ်ဒီး ပကတဲမးနီၤ ဖးယံာ်လါန့ၣ် ဝးဆှးလီၤတဲဝဲ. တဖျါဖိနီၤ ကၠီၤပၤပျဲၢ်သၢဂၤန့ၣ်နီၤ တိၢ်နီၣ်ဒီးတမျးဒိၣ်တဘျီန့ၣ်နၤ ဒီးအိၣ်ပၠးသၢဂၤလီၤဒ်နီၤ ဖးယံာ်လါတဲကသုအီၤ တသီၣ်သဲနီကၠိတဂ့ၤ ပျံၤတၢ်ဖုးတၢ်နီကၠိတဂ့ၤနီၤ အဝဲဒုးမၤထီၣ်ဝဲ မၤဝဲမ့ၢ်ဘူၣ်ဒုးကထံၣ်ဘၣ်ဝဲအပၢ်လီၤမးနီၤ. တွံၢ်ထီၣ်ဝဲကၠီၤလိၣ်ကၠီၤပၤကသ့ၣ်လီၤန့ၣ်နၤ ပှၤတဖျါဖိနီၤ ဖးယံာ်လါန့ၣ် ညီအိၣ်လီၤဖဲကသ့ၣ်အိၣ်န့ၣ်ကၠီၤနီၤ. ကဲ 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 တမျးဒိၣ်သ့ၣ်ဧၢ ယကတဲသုနီၤ အခဲဒီးကၠီၤပၤလိၣ်ဘၣ်သးမၤသးတၢ်မၤစၢၤဒုးဒိၣ်ဒိၣ်မုၢ်လီၤ မၤတံာ်တာ်ပကျဲတဂ့ၤ. ပကဘၣ်က့ၤဒၣ်အံၤန့ၣ်နီၤ အိၣ်တ့ၢ်တသီကျဲဒံး ကဘၣ်က့ၤဒၣ်ယံၤမး. တၢ်လိၣ်တၢ်လဲၤအရ့ဒိၣ်အိၣ်မးန့ၣ် ပှၤလဲၤကိးယၤလီၤနီၤ မၤတံာ်တာ်ကျဲတဂ့ၤ. အဝဲန့ၣ်ပျၢ်က့ၤ ပနဘၣ်မၤသီသုနီတမံၤဘၣ်. နသုမ့ၢ်ဝဲပှၤအၢပှၤသီဖိနီၤ နသုမ့ၢ်ဝဲပှၤတဂ့ၤတဝါဘၣ်. ဟးဟုၣ်အီၣ်တၢ် ဟးဘျၣ်အီၣ်တၢ် ဟးတမျးလၢကျဲ. အဝဲအံၤန့ၣ်နီၤ ပျၢ်မ့ၢ်တပျၢ်ဘၣ်လဲၣ်နီၤ. ပှၤတဖျါဖိနီၤ တမျးခိၣ်န့ၣ် ကွၢ်ဃီၤဝဲဖးယံာ်လါန့ၣ်နၤ ပျၢ်သ့ဝဲလဲၣ်, ပျၢ်သ့ဘၣ် ပျၢ်သ့ဘၣ် ဘၣ်မနုၤဃိလဲၣ်. တၢ်လၢပကဲထီၣ်ပှၤအၢပှၤသီ ပကဲထီၣ်တမျးအံၤ ပလုၢ်အီၣ်ပသးသမူလၢတၢ်ဒ်အံၤလီၤ. မ့ၢ်ပျၢ်သုဒုးနီၤ အဝဲဒီးကအီၣ်က့ၤမတၤလဲၣ် ပအိၣ်လၢသ့ၣ်ပူၤဘှီဝံၤ ဟးတမျးကသံၣ် ဟးတမျးကဆီနီၤ တိဖဲန့ၣ်တမျးဖဲန့ၣ် တိမၤသံဒီးမၤသံဝဲညီလီၤနီၤ. အဝဲမ့ၢ်ပျၢ်ဒုးစိဝဲသုတဘျီညါအံၤ ကသ့ၣ်သၢဒုဒုးအပှ့ၤဒုးကလီၤလိၤက့ဒီဒူၣ်ညါနၤ. ဟဲ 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 ဖးယံာ်လါန့ၣ် ကွၢ်ထံကွၢ်ဆးက့ၤအီၤတဖျါအူဒီးနီၤ ဖးယံာ်လါတဲထီၣ်က့ၤဝဲဒ်လဲၣ်. ဖါတံၢ်အဝဲအံၤတဲနၤဒုး တၢ်မ့ၢ်တၢ်တီလီၤနီၤ. သနာ်က့န့ၣ်နီၤ န့ၢ်မ့ၢ်တန့ၢ်ဘၣ်လဲၣ် မ့ၢ်တန့ၢ်အီၤဒုးမၤတဘၣ်ဘၣ် ဝဲတဲလၢယတၢ်အၢတၢ်သီ ထံၣ်လၢယတၢ်ကမၣ်တဂ့ၤ ဖါတံၢ်. ပှၤဝဲကွၢ်ဝဲဖးယံာ်လါန့ၣ်နီၤ ဖိသၣ်တဂၤဒီးညၣ်ဘီန့ၣ်ယၤန့ၣ်နၤ မ့ၢ်သိၣ်ယၤသီယၤတဘၢဘၢညါမ့ၢ်ဝဲလဲၣ်နၤ. ကဲ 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 နၤတဂၤအံၤ ညၣ်ဘီဘီအိၣ်လီၤနီၤ. ဘၣ်မနုၤအဃိ တၢ်ကတိၤသ့ၣ်တဖၣ်လီၤဂာ်မးဒ်သိးထီဒုၣ်ထီဒါယၤနီၤ ဆူၣ်ဆူၣ်ကိၤကိၤလဲၣ်. နတၢ်သ့တၢ်ဘၣ်အိၣ်ထဲလဲၣ်, နတၢ်စိတၢ်ကမီၤအိၣ်ထဲလဲၣ်နီၤ. နပျးလီၤကွၢ်နသးတဘျီဖိနီၤ, အဲၣ်ဒိးထံၣ်ကွၢ်တဘျီဖိနၤ. တဖျါဖိလီၤ ဖးယုၢ်လါန့ၣ် တဲဝဲကဘၣ်ပျးဝဲသုဖါတံၢ်, မ့ၢ်တပျးဝဲဒုးတၢ် ပက့ၤထီၣ်လၢန့ၣ်နီၤ, သနာ်က့ဒီး စီၤပၤလိၣ်ဘၣ်ဝဲတၢ်မၤစၢၤဒိၣ်ဒိၣ်ဒီး နမၤတံာ်တာ်ဝဲကျဲယါဒုး လီၤဘၣ်ရ့ဒိၣ်ဒုး ဘၣ်ပျးထီၣ်ဝဲသု. တဖျါဖိလီၤနၤ ဖးယုၢ်လါတဲထီၣ်က့ၤဝဲဒၣ်စီၤပၤပျဲၢ်ဂၤန့ၣ် ကဲဖါတံၢ်ဧၢ, နသူအိၣ်ခိးဆိယၤဖဲတၢ်ကတီၢ်ထဲကဲလံနီၤ. ဖဲသးပျးလီၤသးမၤထီၣ်သးတၢ်သ့တၢ်ဘၣ်ဆၢကတီၢ်န့ၣ် ပှၤသၢဂၤမၤစိာ်နီတမံၤတဂ့ၤနီၤ. တမၤစိာ်နီတမံၤဝဲ ကွၢ်ကွၢ်တဘျီဖိနၤ, ပှၤမၤသးတမျးခိၣ်န့ၣ် မၤသးတၢ်သ့တၢ်ဘၣ်အိၣ်က့ၤတကဲးန့ၣ်မွဲဝဲ. ခဲန့ၣ်ဘျီန့ၣ်နၤ ဖဲ စီၤပၤပျဲၢ်သၢဂၤနီၤ သဒၢဒၢသးဖဲတၢ်ကတီၢ်ထံးဆၢကတီၢ်န့ၣ်နီၤ တမျးန့ၣ် ကၢထီၣ်ဝဲလံတဲဝဲ, ကၢထီၣ်ဝဲတဘျီဃီလီၤ. သနာ်က့ဖးယုၢ်လါန့ၣ် ပှၤဝဲတံၢ်အီၤ ပှၤကကၢအီၤဒီးယံာ်လီၤနီၤ. သနာ်က့န့ၣ် အနီၢ်ကီၢ်န့ၣ်နီၤ တမျးခိၣ်န့ၣ် တဲထီၣ်ဝဲဒၣ်အပျဲၢ်န့ၣ် တလိၣ်ကၢတဂ့ၤနီၤ, ဖိသၣ်တဂၤအံၤနီၤ မ့ၢ်အတၢ်သ့တၢ်ဘၣ်ကအိၣ်ထဲလဲၣ်. တဖျါလီၤဖးယုၢ်လါန့ၣ် ဝၤကံၣ်လီၤဃဲနီၤ. ဖးယုၢ်လါဝၤကံၣ်လီၤန့ၣ်နီၤ ပှၤရိးထီၣ်ဝဲတၢ်အူတၢ်ပီဒီး ဖးယုၢ်လါန့ၣ် ရိးရိးရိးတဖျါဖိနီၤ, ထုးထီၣ်ဝဲအထံပူၤဖျၢၣ်န့ၣ်တဲဝဲ. လၢထုးထီၣ်ဝဲအထံပူၤဖျၢၣ်လီၤန့ၣ်နီၤ ပှၤကိးဆူဝဲဒၣ်ဘီသိၣ်ဒုးန့ၣ်ဝဲ. တဖျါဘီသိၣ်န့ၣ် ညၣ်အိၣ်ထီၣ်ဝဲလံနၤဧၢ, ဝ့ၢ် တမျးသ့ၣ်တဖၣ်န့ၣ် နဆိးမးလီၢ်ခံပျံၤတၢ်ဖုးတၢ်နီၤ, မ့ၢ်ကစံၣ်ဧါနီၤ မ့ၢ်ကလဲၤဖဲလဲၣ်က့ၤဖဲလဲၣ်ဒုး ပှၤထံၣ်အါတဘၣ်လီၤတဲဝဲ. ထံၣ်ဝဲလီၤတူၢ်လီၤဆီနီၤ, ဘီသိၣ်မ့ၣ်အူဒီဒုးအိၣ်နမဲာ်ညါယါ နကယၤက့ၤပျံၤဝဲသု. ခဲန့ၣ်ဘျီန့ၣ်နၤ ပှၤတမျးခိၣ်တဲထီၣ်ကဲ ပျဲၢ်သ့ၣ်ဘီၣ်သ့ၣ် တလိၣ်ပျံၤတၢ်ဘၣ် တလိၣ်ပျံၤတၢ်ဘၣ်. နသုမ့ၢ်ပျံၤတၢ်န့ၣ် အဝဲအံၤ တဘျီညါဒ်ဟ့ၣ်ဆူသ့ဝဲလဲၣ်နီၤ. နသုနာ်အီၣ်ယၤလီၤတမ့ၢ်ယၤနၤ, ပှၤတဖျါဖိနီၤ ကိးဃီၤဒၣ်တကျ့မဲာ်တဲဝဲ. တကျ့မဲာ်တဘၣ်ဒီး ပျဲၢ်ခီၣ်ထံးယၤဒီးတဲတဘၣ်နၤ. ကဲ ဖါတကျ့ နဟဲလၢအိၣ်တဘျီနီၤ ဟဲကၠီၤန့ၢ်ထၢၣ်ဖျၢၣ်ဒံးဝဲ. ပှၤဖါတကျ့န့ၣ် ကံၣ်မးတိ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 နီၤ, အံးထၢၣ်ရၣ်တဲဝဲ. ပှၤတဖျါဖိနီၤ တမျးခိၣ်န့ၣ်နီၤ အိးထီၣ်ဝဲထၢၣ်ပူၤထုးထီၣ်ဝဲ ပှၤမၤသးဒ်သိး တပၢၤဟီၣ်ခိၣ်ဖျၢၣ်ယ့ၣ်တဲဝဲ. ပာ်လီၤဝဲတပၢၤဟီၣ်ခိၣ်ဖျၢၣ်ဖဲမဲာ်ညါဃဲနီၤ ဆဲးတံၢ်လီၤဝဲဒီးဒီတဘ့ၣ်တဲဝဲ. တဖျါဖိန့ၣ် ရိးထီၣ်ဝဲတၢ်အူတၢ်ပီလံနီၤ, ရိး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 နီၤ. ပှၤတဖျါဖိနီၤ ဟဲထီၣ်ဝဲဒၣ်လၢပကတဲမးနီၤ ဒ်သိးတၢ်ကသူအံၤလါလါတဲဝဲ. တၢ်ကသူအံၤလါလါသ့ၣ်တဖၣ်နီၤ ဟဲဝဲဒၣ်လၢဘီသိၣ်န့ၣ်အိၣ်န့ၣ်တဲဝဲ. ဝ့ၢ်ဘီသိၣ်န့ၣ် မၤသကနၣ်ထံထီၣ်ယၢ်ခီယၢ်ခီအံၤနၤ ပှၤ ဖးယုၢ်လါန့ၣ် ကွၢ်လီၤဝဲကဲဖးကွီ တလိၣ်ပျံၤဘၣ်နီၤ ဘၣ်ကိၢ်ဘၣ်ဂီၤတဂ့ၤ. ပတိၢ်နီၣ်ပဒုၣ်ပဒါဒံးဘၣ်မၤလီၤနီၤ. ဖးကွီန့ၣ်တဖိဝဲဒၣ်ဖဲ တၢ်အူတၢ်ပီသရၣ် ပကတဲမးနီၤ တမျးခိၣ်ဧါန့ၣ်နီၤ အတၢ်စိတၢ်ကမီၤဟဲဆၢကတီၢ်န့ၣ်တဲဝဲဒၣ်. ပှၢ်ဘံတံၢ်ဝဲဘီသိၣ် တဲဝဲဘံဘံဘံနၤ ပှၢ်ဘီသိၣ်အ့ၣ်တဘၣ်ဘၣ်နၤ, ဘီသိၣ်ပှီၤ ဘီသိၣ်မၤဖဲကမၤနီၤ တၢ်တဘၣ်ဘၣ်တဲဝဲ. ပှၢ်တဖျါဝဲလီၤနၤ ပှၢ်ဘီသိၣ်ကနၣ်ဝဲတလိၤညါလၢၤဘၣ်နီၤ. ဘံတံၢ်ဝဲဘီသိၣ်န့ၣ်တဖျါဝဲန့ၣ်နီၤ ဘီသိၣ်န့ၣ်ဟူးဝဲတန့ၢ်လၢၤဘၣ်တဲဝဲ. ဘီသိၣ်န့ၣ်ကဟးက့ၤဒၣ်လၢဖးယုၢ်လါအိၣ်ဒီးတန့ၢ်လၢၤဘၣ် ကစဲးလဲၤဒီးတန့ၢ်လၢၤဘၣ်နီၤ. ဖးယုၢ်လါန့ၣ်တဲထီၣ်ကဲ ကဲကဲ မ့ၢ်န့ၣ်ဂ့ၤလံ ဘၣ်ကိၢ်ဘၣ်ဂီၤတဂ့ၤ ဘၣ်ကိၢ်ဘၣ်ဂီၤတဂ့ၤ ဘီသိၣ်တဲဝဲ. ဖးယုၢ်လါန့ၣ် ထုးထီၣ်ဝဲဒီးဒီတဘ့ၣ်လီၤယ့ၣ်နီၤ ရိးထီၣ်ဝဲတၢ်အူတၢ်ပီလီၤယ့ၣ်လီၤတဲဝဲ. ရိးရိးရိးတဖျါဝဲနၤ ကွံာ်လီၤဒ်မၤယါလီၤ ပှၢ် မ့ၢ်ဂီၤဂီၤလၢ်လၢ်နီၤ ဒ်သိးဒ်သိးတၢ်စိတၢ်ကမီၤပျးလိာ်သးတၢ်လၢ်သ့ၣ်တဖၣ်န့ၣ်မးတဲဝဲ. တုၤလၢဖးယုၢ်လါနီၤ တၢ်ဂီၤဂီၤလၢ်လၢ်သ့ၣ်တဖၣ်န့ၣ်နီၤ လဲၤဝဲဘူးထီၣ်ဘူးထီၣ်တဘျီန့ၣ်နီၤ တဘျီဃီန့ၣ် လူၤဘံပာ်က့ၤဝဲဒၣ်ဖဲ တမျးဒိၣ်နီၤ သရၣ်တၢ်အူတၢ်ပီလါလါဘံတံၢ်ဝဲဘီသိၣ်န့ၣ်နီၤ တဖျါဝဲလီၤနၤ ပှၢ် တၢ်အူတၢ်ပီသရၣ်တမျးန့ၣ်နၤ ပှၢ်ရိးလီၤ ပှၢ်ရိးတပှၢ်တၢၢ်န့ၣ်နၤ ထူကဖၣ်သၣ်ကမဲာ်နၤ ပှၢ် ထးခိၣ်ဒီးဟူးကဲဆီခံထိန့ၣ်တဲဝဲ. ရိးရိးဖးယုၢ်လါသ့ၣ်ရိးလီၤ နၤရိးယၤရိး နၤရိးယၤရိးနၤ တဖျါဝဲနၤ ပှၢ် တုၤလၢဖးယုၢ်လါတၢ်တခါန့ၣ်နီၤ ဘံတံၢ်ဝဲဒၣ်သရၣ်န့ၣ် အတၢ်ဘျီန့ၣ် တဲဝဲဘီသိၣ်န့ၣ်နီၤ ခီဖျိလၢအဝဲဂဲၤဝဲဒၣ်နီၤ တၢ်အူတၢ်ပီသရၣ်တမျးဂၤန့ၣ် တၢ်တန့ၢ်လီၤန့ၣ် ဘီသိၣ်န့ၣ် ဟးက့ၤဝဲက့ၤလၢ ပလီၢ်ပူၤန့ၣ်လီၤနီၤ. ပှၢ်ပျံၤခံဘိန့ၣ်နီၤ ပျံၤသရၣ်တၢ်အူတၢ်ပီတမျးန့ၣ် ပျံၤလါတဲဝဲ ဖးယုၢ်လါတၢ်န့ၣ် မ့ၢ်အလါအဝၤဘီဒုးတဲတဘၣ်ဘၣ်တဲဝဲ. ခံခူၣ်လီၤသးနၤဧၢ နၤရိးယၤရိးလီၤတဲဝဲ. ရိးရိးရိးတဖျါလီၤနၤ တၢ်ဖးယုၢ်လါန့ၣ်နီၤ န့ၢ်ဝဲတၢ်သ့တၢ်ဘၣ်လၢဖုအ့သ့အိၣ်ဒီးတၢ်သ့တၢ်ဘၣ်လၢလၢပှဲၤလီၤန့ၣ်နီၤ ဘၣ်ဃးလၢတၢ်အူတၢ်ပီသရၣ်န့ၣ် တၢ်ဂ့ၤအီၤတနၢၤဘၣ်တဲဝဲ. တဖျါဝဲနၤ တၢ်အူတၢ်ပီသရၣ်န့ၣ်နီၤ နၤဒံခံသွံၣ်လီၤ ကိာ်ပူၤသွံၣ်လီၤတဲဝဲ. အနၢ်ကုဒီးသွံၣ်လီၤဝဲန့ၣ်လီၤ. နၤတဖျါဝဲနၤ အတၢ်အူတၢ်ပီဒီးကစၢ်န့ၣ်မ့ၢ်နီၤ ဖဲအလါလါတဲဝဲ. ခီဖျိလၢဂဲၤဝဲဖးယုၢ်လါတနၢၤလီၤန့ၣ် အတၢ်က့ၤဆိးဒၣ်လီၢ်ခံတဲဝဲ. ဝ့ၢ်ကစၢ်က့ၤဆိးဒၣ်လီၢ်ခံန့ၣ်နီၤ ဘၣ်ယိၣ်ဝဲလၢကဘၣ်အီၤလီၤန့ၣ် နၤဝ့ၢ် အဝဲဂဲၤထၢၣ်ကစံၣ်တန့ၢ်လၢၤဘၣ်တဲဝဲ. အိၣ်ဘၣ်ဘျၢတ့ၢ်နီၤ တဖျါဝဲနၤဧၢ တ တၢ်လၤလၤသ့ၣ်တဖၣ် ဆိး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 လီၢ်ခံက့ၤကဒါလၢ တမျၢ်သရၣ်တၢ်အူတၢ်ပီအိၣ်လီၤန့ၣ် လီၢ်ခံဒီးသံမဲာ်သၣ်မၤဘှဲၣ်ကဒဲးနီၤ. နါဒ့ခံဒီးကိာ်ပူၤန့ၣ်သွံၣ်လီၤရဲၣ်ရဲၣ်ရဲၣ်နီၤ. ဖးယုၢ်လါန့ၣ် ရိၤရိၤရိၤလီၤန့ၣ်နီၤ. ဘၣ်ဃးလၢအတၢ်အူတၢ်ပီတကိးသ့ၣ်တဖၣ်နီၤ ဟးက့ၤဝဲလၢဒီတဘ့ၣ်န့ၣ်အလိၤလီၤန့ၣ် ဆူလီၤက့ၤဖဲထၢၣ်ပူၤန့ၣ်လီၤဒီး ဖးယုၢ်လါန့ၣ် က့ၤထၢၣ်ဝဲနၤကယီကယီကယီနီၤ. ကွၢ်ဃီၤဝဲတမျၢ်သ့ၣ်တဖၣ်န့ၣ် ကိးနံၤနီၢ်ဂၤဒဲးဝးဝးန့ၣ် ကဲ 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 အဝဲအံၤန့ၣ်နီၤ ဘၣ်ဃးလၢနသုသရၣ်တဂၤအံၤနီၤ, သံလိၣ်သံနီၤ သုသရၣ်ဂၤအံၤ မ့ၢ်ပှၤကညီတဂၤလၢ ပကတဲမၤဖးအၢညါ, အဝဲတနံၤညါအံၤ ခီဖျိလၢအဝဲမၤဝဲတၢ်အၢတၢ်သီအါတလၢဒ်န့ၣ် အတၢ်ဒဲးဘးဒီးကစၢ်ဘၣ်တကးဘၣ် အမုၢ်နံၤမုၢ်သီဒီးကစၢ်န့ၣ် ကတၢၢ်ဝဲဖဲလီၤနီၤ. ခူဘံခူဘၢလီၤက့ၤနသုသရၣ်တဂၤအံၤ, ခူဘံခူဘၢလီၤက့ၤ နသုသရၣ်တဂၤအံၤမ့ၢ်လီၤန့ၣ် တဂၤလၢနသုကစၢ်ဒူကစၢ်တဝီ တဂၤလၢနသုကစၢ်ဒ့ပီးလီၢ်ဟံၣ်ဃီန့ၣ်ဒီး ဖိမါလၢအိၣ်တကျးန့ၣ် က့ၤလၢဖိမါအိၣ် က့ၤအိၣ်က့ၤဒ်သိးပှၤဒူဖိတဝီယိယိန့ၣ် ကဲထီၣ်က့ၤတမျၢ်တဂ့ၤ မၤလၢတၢ်အၢတၢ်သီတဂ့ၤ, တဘၣ်မၤသံမၤပှၢ်တၢ်တဂ့ၤနီၤ. က့ၤဖံးအီၣ်က့ၤမၤအီၣ်က့ၤ ဒ်သိးသုလုၢ်လၢ်ပူၤက့ၤလၢညါအသိးန့ၣ် အဝဲအံၤ မၤကရီမၤကရီခူၣ်လီၤဘၢက့ၤနသရၣ်ဂၤအံၤ, ပတၢ်လဲၤအိၣ်ဒီးပကလဲၤလီၤ ပတၢ်က့ၤအိၣ်ဒီးပက့ၤလီၤ. အခဲအံၤဒီးမၤတဘၣ်အီၤနီၤ လၢကၠီၤလိကၠီၤပၤဝ့ၢ်ဒီးသးတၢ်လဲၤအိၣ်ဒီးက့ၤ, သးမၢလီၤသုပှဲၤလီၤ သးကဖျိးလီၤ. ဃဲလီၤက့ၤပှၤသၢဂၤန့ၣ်ဒီးကသ့ၣ်န့ၣ်ပျၢ်က့ၤ ပကက့ၤဝဲလၢနူၢ်ထီၣ်ပြးသးတဘျီဃီလီၤ. အဝဲအံၤနီၤ ကွၢ်နီၣ်တသုဒုးဘၣ်ကိးဂၤဒဲးလီၤ. နီၣ်တဘျီဒီးနီၤ မ့ၢ်ထံၣ်ဘၣ်ဖုးလၢနသုမၤတၢ်အၢတၢ်သီ, မ့ၢ်တိၢ်နီၣ်ယါနီတဘျီဒုး အဝဲမၤတဘၣ်ဘၣ်နီၤ, အဝဲမ့ၢ်ဝဲလီၢ်ခံကတၢၢ်လၢနသုဂီၢ်တဘျီလီၤနီၤ. ဖးယုၢ်လါန့ၣ် တဲထီၣ်ဝဲဘျီန့ၣ်နီၤ အဝဲအံၤတမျၢ်သ့ၣ်တဖၣ်န့ၣ်နီၤ ကွၢ်တၢ်ကိာ်ပူၤအီၤမးတဂၤတဂၤနီၤ, ကွၢ်ဝဲဖးယုၢ်လါတဂၤန့ၣ် လီၤတူၢ်လီၤဆီဘၣ်အီၤနီၤ, အပူၤကွံာ်လၢညါန့ၣ် ပာ်ဒိၣ်ပာ်ထီဝဲဒၣ်အသရၣ်တဂၤန့ၣ်လီၤ. ခီဖျိလၢအသရၣ်တဂၤန့ၣ် အတၢ်သ့တၢ်ဘၣ်သ့ၣ်တဖၣ်နီၤ မၤဝဲဖးယုၢ်လါတန့ၢ်လီၤန့ၣ်, အဝဲန့ၣ်ကနၣ်ဝဲဖးယုၢ်လါကလုၢ်ကိးနံၤနီၢ်ဂၤဒဲးနီၤ, တသီၣ်တသဲလၢၤဘၣ်နီၤ, တွံၢ်ထီၣ်က့ၤဝဲသရၣ်န့ၣ် စးထီၣ်ခူၣ်လီၤဝဲန့ၣ်လီၤ. ဖးယုၢ်လါတဲထီၣ်ကဲ မၤတဘၣ်ဘၣ်ဖါတံၢ်ကဲ ဒၢးထီၣ်က့ၤကသ့ၣ်အီၤတဲဝဲ, က့ၤထီၣ်က့ၤလၢနူၢ်ထီၣ်ပြးသးလီၤတဲဝဲ. ခဲန့ၣ်ကၠီၤပၤပျဲၢ်သၢဂၤန့ၣ် နပျံၤတၢ်ဖုးတၢ်နီၤ လၢတၢ်ကရီကဒးဝဲန့ၣ်တဲဝဲ, ကရီဒၢးထီၣ်ကသ့ၣ်နီၤ, ဖးယုၢ်လါန့ၣ် ဒၢးထီၣ်ပဝဲကသ့ၣ်န့ၣ် က့ၤထီၣ်လၢနူၢ်ထီၣ်ပြးသးန့ၣ်လီၤ. က့ၤလီၤ တဲဝဲက့ၤက့ၤက့ၤနၤ ပှၤက့ၤမံတ့ၢ်လၢကျဲတနၤနီၤ, တုၤလၢမုၢ်ဝါထီၣ်နီၤ စဲးက့ၤဝဲန့ၣ် မုၢ်နုာ်ချုးထူၣ်နၤန့ၣ် ခီလီၤဖဲနူၢ်ထီၣ်ပြးသးပူၤလီၤ တဲဝဲ. က့ၤတုၤဝဲဖဲနူၢ်ထီၣ်ပြးသးပူၤလီၤန့ၣ် နကၠီၤလိကၠီၤပၤနီၤ ဒီးပျဲၢ်ဘီၣ်သ့ၣ်တဖၣ်နၤသူၣ်ခုသးခုနီၤက့ၤနီၤ, ဘၣ်နီၤနီၤဒီးကွၢ်နီၣ်ဝဲဒၣ်ဖးယုၢ်လါဘၣ်နီၤက့ၤ ဝ့ၢ်ဒီးအဝဲဒၣ်သရၣ်ဖးယုၢ်လါဟဲလံ သရၣ်ဖးယုၢ်လါဟဲလံတဲဝဲ, က့ၤထီၣ်တဲကျၢၤဘၣ်ကၠီၤပၤန့ၣ်နၤ ကၠီၤပၤတဂၤမ့ၢ်မံက့ၤထီၣ်လံအဒီးတဲတဘၣ်ဘၣ်တဲဝဲ. ခဲန့ၣ်ပှၤက့ၤကိးဝဲကၠီၤလိကၠီၤပၤလီၢ်မံန့ၣ်နီၤ တဖျါဝဲကၠီၤပၤန့ၣ်နီၢ်သးယလီၤတဲဝဲ. ကၠီၤပၤန့ၣ်သူၣ်ခုသးခုဒီးယ့နီၤ ခဲန့ၣ်နၤ တဖျါဝဲနီၤ ဖးယုၢ်လါန့ၣ် က့ၤထီၣ်ဝဲလၢကၠီၤပၤခီၣ်ထံးန့ၣ်လီၤ. ကဲ ကၠီၤပၤဒီး မ့ၢ်နမၢလီၤယၤကဘၣ်မံမံအါဒီး ပှၤတမ့ၢ်ဘၣ်ဖိဒိၣ်ဖးယုၢ်လါနီၤ သနာ်က့အပူၤကွံာ်လၢညါဒုးဖါတံၢ်ဒုးနာ်အီၣ်ဘၣ်နၤလီၤနီၤ, နလၢပှဲၤနီၤတၢ်သ့တၢ်ဘၣ်နတၢ်စိတၢ်ကမီၤလီၤနီၤ အဝဲမၤတဘၣ်ဘၣ်. ပနူၢ်ထီၣ်ပြးသးပူၤမ့ၢ်ဂ့ၤ ဘၣ်ဃးလၢတဝီဖဲအံၤနီၤ ခိၣ်အဃၢၤမ့ၢ်ဂ့ၤ, အဝဲပတဝီပနူၢ်ထီၣ်ပြးသးဒုးဒိၣ်ထီၣ်ကယီယီလံနီၤ တၢ်လဲၤထီၣ်လဲၤထီဒီးမၤသး, အဝဲကျဲမုၢ်ကျဲဘိဒီးဖျိထီၣ်ကယီယီလံ. အဝဲအံၤဒ်လဲၣ်ခီလဲၣ်နီၤ ပှၤဒူဖိတဝီထိၣ်ဆီလီၤမၢ်အိၣ်ခိးဝဲဒီးတထံၣ်, ပှၤဒူဖိတဝီဖိနီၤ မ့ၢ်တလဲၤပဒဲလီၤမၢ်အိၣ်ခိးဒီးထံၣ်ဘၣ်နီၤ ထံၣ်ကနဲတၢ်သွံၣ်တၢ်သွံၣ်လီၤ. လီၤတူၢ်လီၤဆီရၤဘၣ်နီၤ သးဝံၤသ့ၣ်တဖၣ်သၢမါဒွးဒီးဒွးဝဲဒီးဆၢတဖျါဘၣ်ဒ်လဲၣ်ခီလဲၣ်တဲတဘၣ်ဘၣ်. ခံမံၤတမံၤနီၤန့ၣ်နီၤ ဘၣ်ဃးလၢပတၢ်လီၢ်တၢ်ကျဲမ့ၢ်ကဲထီၣ်သးဒ်လဲၣ်. ဘၣ်မနုၤဃိတၢ်ဖိတၢ်လံၤသ့ၣ်တဖၣ်ပှၤဘုၣ်အီၣ်အီၤနီၤ ကဘၣ်လီၤမၢ်ဝဲ စုမဲာ်ကဲၤမဲာ်ဒီးသွံၣ်အသွံလဲၣ်ဒီးကဲဒွးကွၢ်တဘျီ. ခံမံၤတမံၤန့ၣ်နီၤ မ့ၢ်ပတဝီအံၤတၢ်အၢတၢ်သီဖဲသးနူၢ်ထီၣ်ပြးသးအံၤ မ့ၢ်ကဲထီၣ်သးမံၤမံၤဧါဒီး ပှၤတဖျါလီၤနၤ ဖးယုၢ်လါတဲလီၤကဲကဲကဲဖါတံၢ်ကၠီၤပၤ, မ့မ့ၢ်ဒ်န့ၣ်ဂ့ၤလီၤနီၤ ဒ်သိးညီနုၢ်အသိးလီၤနီၤ ဟံးန့ၢ်ယၤထံတခွး, သးကကွၢ်လီၤကွၢ်လၢထံခွးပူၤနီတဘျီဖိ. ကၠီၤပၤန့ၣ်နၤ ထိလီၤခိၣ်ကယီယီနီၤ ဖဲအိၣ်ဝဲအလီၢ်န့ၣ် အိၣ်ဒီးထံလီၤက့ၤ, ဟံးန့ၢ်ဝဲနီၤ ထံနီၤဘျၢၣ်ဘျၢၣ်န့ၢ်ဝဲထံလီၤန့ၣ် ပာ်လီၤဖဲဖးယုၢ်လါမဲာ်ညါန့ၣ်ဃဲနီၤ. ကဲသီၣ်သဲနီၢ်ဂၤတဂ့ၤ အိၣ်ဘှီၣ်ကလာ်နီၤ သးကွၢ်ကွၢ်တဘျီဖိ. ဖးယုၢ်လါနီၤ ကွၢ်လီၤဖဲထံခွးပူၤန့ၣ် ရိးထီၣ်ဝဲတၢ်အူတၢ်ပီခွံခွးဒီးအစုန့ၣ် နရိးရိးရိးနီၤ, ရိးဝဲတဖျါပူၤလီၤနၤ ပှၤဖးယုၢ်လါန့ၣ်ကနၣ်ဒၣ် အဝဲဒုးတၢ်ဂ့ၢ်တၢ်ကျိၤလဲၤသးဒ်အံၤ ဖါတံၢ်ကၠီၤပၤနီၤ အဝဲဒုးဘၣ်သ့ၣ်သ့ၣ်နီၤ တၢ်စိတၢ်ကမီၤဖဲနနူၢ်ထီၣ်ပြးသးအံၤနီၤ ပှၤမၤအီၤတန့ၢ်နီတဂၤဘၣ်. ဂ့ၤလၢနမၢနပှၤသုးမုၢ်သံၣ်ဘိသ့ၣ်တဖၣ်လဲၤကိးယၤဆိနီၤ, အိၣ်ဒီးတၢ်ဝံတၢ်နါတၢ်ယိာ်တၢ်ပျဲၤမုၢ်ပှၢ်တဂၤနီၤ, တ တၢ်လၢတၢ်ယိၤတၢ်ပျဲၤမုၣ်ပှၢ်တဂၤန့ၣ်နီၤ အဝဲဒုး အီၣ်သူအီၣ်ကလီဝဲတၢ်ဖိတၢ်လံၤမ့ၢ်လၢာ်ဒံး ကိးတကးဒံးဘၣ်, တီလီၤပာ်လၢကိးအီၣ်ပၠးဒီးဖိဒံဖိသၣ်ဒံးနီၤ, အဝဲဒုးသးကဘၣ်ကိးလီၤနီၤ သးမ့ၢ်ကိးန့ၣ် အဝဲတသီၣ်သဲနီတဂၤတဂ့ၤနီၤ, ဃုထၢထီၣ်န့ၢ်ပှၤကညီလၢ ပကတဲမးနီၤ, ပှၤပိာ်မုၣ်လၢအသးလီၤပိာ်ခွါန့ၣ် အိၣ်ယၤဖဲနူၢ်ထီၣ်ပြးသးဝံၤတဲဝဲ အပှၤကၠီၤပၤကနၣ်နၤ, ကွၢ်ဃီၤဝဲဒၣ်ပျဲၢ်နီၤ, ဒီးပကတဲမးနီၤ သုးမုၢ်သံၣ်ဘိသ့ၣ်တဖၣ်န့ၣ်, ကဲ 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 ကဲနီၤ ပျဲၢ်သ့ၣ်ဘီၣ်သ့ၣ်နီၤ သုးမုၢ်သံၣ်ဘိလၢသးနာ်အီၤ, လဲၤကိးန့ၢ်သးဝဲဒၣ် ပကတဲမးနီၤ ဃုန့ၢ်သးလၢပှၤပိာ်မုၣ်သးလီၤပိာ်ခွါန့ၣ်, ခဲန့ၣ်ဘျီပျဲၢ်န့ၣ်နၤ ပှၤမၤတဘၣ်အီၤနီၤ, ဘၣ်ဃးလၢပိာ်မုၣ်သးလီၤပိာ်ခွါဒုးဃုဘၣ်ဒီးပှၤမ့ၢ်ကညီဒီးနၤ စံၣ်လီၤလီၤယ့ၢ်လီၤ ဒ်သိးကၠီၤပၤတၢ်ကလုၢ်လီၤဝဲ စံၣ်လီၤဘျီန့ၣ်နီၤ လူၤဃုဝဲဒၣ် တဲဝဲဒၣ်ပိာ်မုၣ်လၢသးလီၤပိာ်ခွါနီၤ ပှၤတဖံးအဝဲန့ၣ်တဂၤလီၤယံၤတဲဝဲ, ပှၤဒိၣ်ပိာ်မုၣ်တဂ့ၤနီၤယံၤဒီး သနာ်က့သးလီၤပိာ်ခွါ တဲဝဲကူဝဲထဲကူကၤဝဲပိာ်ခွါဆ့ကၤလီၤနၤ, ပှၤဖးယုၢ်လါကွၢ်ဒီးဘၣ်မဲာ်လီၤယံၤလီၤ ဖးယုၢ်လါန့ၣ် တဲအီၤလၢဒ့ဖိနီၤ မ့ၢ်ကိးလၢဒ့မုၣ်န့ၣ် ကနၣ်ဝဲတမုာ်ဘၣ်ဒီးနီၤ ဖးယုၢ်လါန့ၣ် အဝဲတကွၢ်ဒိၣ်ဆံးနီၤဘၣ်, တဲထီၣ်ဝဲကဲဒ့ဖိဒီး အခါအံၤဒီးကၠီလိၣ်သူဘၣ်နၤတၢ်တခါမးနီၤ သနာ်က့ဆိကမိၣ်ဆိကမးကၠီတၢ်နီတမံၤတဂ့ၤ, ဒ်သိးနသုကၠီလိၣ်ကၠီၤပၤနူၢ်ထီၣ်ပြးသး ဒ်သိးနသုဒူတဝီ, ဒ်သိးဘၣ်ဃးလၢတၢ်ယိၤတၢ်ပျဲၤမုၣ်ပှၢ်တဂၤအံၤဒီး ကလီၤမၢ်က့ၤ ကဟါမၢ်က့ၤအဂီၢ်န့ၣ်နီၤ ကၠီလိၣ်ဘၣ်နၤလီၤ တဲထီၣ်က့ၤဝဲဖးယုၢ်လါန့ၣ် ဘၣ်နီတမံၤဝဲလဲၣ် ကၠီ ကွၢ်လၢနမၤဘၣ်တကၠိၢ်န့ၣ်နီၤ, သနာ်က့ဒုးသးဒုးသးနၢ်ဟူဘၣ်တမံၤဒီးယံၤ, နမ့ၢ်သရၣ်တဂၤလၢအိၣ်ဒီးတၢ်သ့တၢ်ဘၣ်တၢ်စိတၢ်ကမီၤလၢလၢပှဲၤပှဲၤလီၤနီၤ, မ့မ့ၢ်ဒ်နမၤတဘၣ်ဘၣ်အံၤ, ခဲအံၤအိၣ်ဖဲကၠီကပၤအံၤနီၤ သနာ်က့န့ၣ် အဝဲသီၣ်သဲတဂ့ၤဘံၣ်လီၤနမဲာ်နီၤ, သနာ်က့န့ၣ်နကွၢ်ဒုးဘၣ်ဒီးနၤဒုး ကိးညါစဲးဖိ ခဲန့ၣ်ဖးယုၢ်လါန့ၣ်နီၤ တဲထီၣ်က့ၤဝဲကၠီလိၣ်ကၠီၤပၤတပျဲၢ်န့ၣ်နီၤ သီၣ်သဲနီတဂၤတဂ့ၤ ကၠီကၠီၤပၤခဲဒုးပကစးထီၣ်တၢ်ဖံးတၢ်မၤလီၤနီၤ, ဖးယုၢ်လါန့ၣ်ဒၣ် ထုးထီၣ်ဝဲဖဲထၢၣ်ပူၤအဒီတဘ့ၣ်န့ၣ်တဲဝဲ, ရိးထီၣ်ဝဲတၢ်အူတၢ်ပီဖံးဧါဖိနီၤ, ကဝီၤတံၢ်ဃာ်ဝဲဒၣ်ပကတဲမးနီၤ, တၢ်ပိာ်မုၣ်လီၤပိာ်ခွါတဂၤန့ၣ် ဝၢ်လိကိဝံၤလီၤန့ၣ်တဲဝဲ ပှၤဖးယုၢ်လါန့ၣ် ဖီၣ်လီၤဝဲ တၢ်ပိာ်မုၣ်သးလီၤပိာ်ခွါန့ၣ် ခိၣ်ထံန့ၣ်တဲဝဲ, ဖီၣ်လီၤဝဲခိၣ်ထံဒီးစုညါသးန့ၣ်ရိးလီၤနီၤ, ရိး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 နၤ ပှၤတဖံးဧါဖိနီၤ ဝါ, တၢ်ပိာ်မုၣ်သးလီၤပိာ်ခွါတဂၤန့ၣ် တနီၤလံနၤ, တဘျီန့ၣ်တဲဝဲ, တနီၤမးထးထးထး, ထးထးထး, လီၤဂာ်ဒ်သိးနၤလီၤပူထီၣ်ပှၤညီဒ်န့ၣ်တဲဝဲ, ဝ့ၢ်ကၠီလိၣ်ကၠီၤပၤဒီးပျဲၢ်ဘီၣ်နီၤ ကွၢ်ဃီၤဒၣ်ယၢ်ခီယၢ်ခီကွၢ်ထံနီၢ်သးအ့ၣ်ဟံးနီၤ လီၤတူၢ်လီၤဆီတၢ်လီၤ, ပှၤဖံးဧါဖိဖးယုၢ်လါန့ၣ် သုးယံၤထီၣ်ဒီးသးဒီးဘျီန့ၣ်နီၤ ဖးယုၢ်လါကွၢ်ထီၣ်မဲာ်တဲဝဲ, ပှၤဖံးဧါဖိဝဲကဲထၢၣ်မးရီကလီၤနၤ နတၢ်သ့တၢ်ဘၣ်ဘၣ်ဃးလၢနတၢ်စိတၢ်ကမီၤကအိၣ်ထဲလဲၣ်, ဘၣ်မနုၤဃိနဘၣ်ကိးယၤကိၢ်ကိၢ်ဂီၤဂီၤတဘၢဘၢညါလဲၣ်, သးအိၣ်လၢသးလီၢ်သးကျဲ, ကွၢ်ဖဲသးကမၤ ကွၢ်ဖဲသးကအီၣ် ကွၢ်ဖဲသးကလဲၤ, ကွၢ်ဖဲသးကမံ ကွၢ်ဖဲသးကမၤဒ်နီၤ သနာ်က့ဘၣ်ဆ့နနၤမတၤလဲၣ် တဲပျးကွၢ်ယၤတဘျီဖိ, ပှၤတဖံးဧါဖိနၤ ကၠီၤပၤန့ၣ်နၢ်ဟူထီၣ်ဝဲနၤ, တၢ်ပိာ်မုၣ်နီၤသးလီၤပိာ်ခွါကလုၢ်န့ၣ်တဲဝဲ, တမ့ၢ်လၢကစၢ်ကလုၢ်လၢၤဘၣ်နီၤ ကဲထီၣ်ဝဲလၢပှၤမုၣ်ပှၢ်ဒ်သိးနံၣ် 40 ဘျဲၣ်ဘျဲၣ်ကလုၢ်တဂၤတဲဝဲ, ခဲန့ၣ်ဖးယုၢ်လါန့ၣ်နီၤ သံတံၢ်ဃာ်ဝဲဒၣ်အစုန့ၣ်ဃဲနီၤ, ကဲတမ့ၢ်ဘၣ်နီၤ တၢ်ယိၤတၢ်ပျဲၤမုၣ်ပှၢ်ဧၢ, ပှၤဒူဖိတဝီဘုၣ်အီၣ်တၢ်ဖိတၢ်လံၤနီၤ ပှၤဒူဖိတဝီဖိဒီးမၤအီၣ်သးသမူဒ်န့ၣ်လီၤ. ဘၣ်မနုၤဃိနဘၣ်ဟဲအီၣ်ဝဲထိၣ်ဝဲဆီ နကဘၣ်ဟဲအီၣ်ဝဲတၢ်ဖိတၢ်လံၤ, တကးဒံးဘၣ် နဘၣ်မၤပျံၤမၤဖုးပှၤကညီတဘၢဘၢညါလဲၣ်. နမ့မ့ၢ်တၢ်ဝံတၢ်နါတၢ်ယိၤတၢ်ပျဲၤတဒုလၢဆိကမိၣ်တၢ်မ့ၢ်တုၤန့ၣ်, နဃုအီၣ်နီၤ တၢ်ဖိတၢ်လံၤလၢသံၣ်ဘိပှၢ်ပူၤန့ၣ် ကွၢ်ဖဲနကလဲၤ ကွၢ်ဖဲနကအိၣ်န့ၣ်, မၤပ့ၤပိာ်ကၠီၤလိၣ်ကၠီၤပၤ ပှၤဒူဖိတဝီဖဲတၢ်လီၢ်တီၤတဂ့ၤ. သးကိးနၤအံၤနီၤ တမ့ၢ်တၢ်ဂ့ၢ်ဃၣ်ဃၢၤနီတမံၤဘၣ်. တၢ်ဂ့ၢ်လၢသးကဘၣ်ဘှါစဲက့ၤနၤဒီး သးကဘၣ်သိၣ်ကဘၣ်သီက့ၤနၤလီၤ. ပှၤတဖံးအဝဲနၤ ကွၢ်ဃီၤက့ၤဝဲပှၤကညီဝါ ဝါဝါဝါနီၤ ကွၢ်ဃီၤဝဲဒၣ်ဖးယုၢ်လါန့ၣ် နံၤနီၢ်က့ၤဝဲ ဘၣ်မနုၤလဲၣ် နမ့ၢ်ကိးယၤကိၢ်ကိၢ်ဂီၤဂီၤ နတၢ်သ့တၢ်ဘၣ်အိၣ်ထဲလဲၣ်. ဖးယုၢ်လါန့ၣ်ကွၢ်ဃီၤလီၤန့ၣ် ယသိၣ်နၤသီနၤန့ၢ်ဧါ တန့ၢ်ဧါ. မ့ၢ်တန့ၢ်ဘၣ်န့ၣ်နီၤ အဝဲဒၣ်တဲလၢယအၢတဂ့ၤအီၤနီၤ တၢ်ယိၤမုၣ်ပှၢ် တၢ်ယိၤတၢ်ပျဲၤမုၣ်ပှၢ်ဧၢ, မၤထီၣ်ကွၢ်နတၢ်သ့တၢ်ဘၣ်ဒံး နတၢ်သ့တၢ်ဘၣ်ကအိၣ်ထဲလဲၣ် မၤထီၣ်မ့ၢ်ဝံၤ, မ့ၢ်ဝံၤမး မ့ၢ်ဘၣ်ပာ်ကဲနၤလၢ ယကပာ်ကဲနၤ, မ့ၢ်တပာ်ကဲနၤဘၣ်န့ၣ်နီၤ သးကကွၢ်ကျဲနၤခဲ သးကဝဲနကလးလီၤန့ၣ် နကဘၣ်က့ၤအိၣ်ဒီးသးန့ၣ်လီၤ သးကမၢအီၣ်နၤဒံး, က့ၤကဲန့ၢ်သးကုၢ်ဒံးနၤ. ပှၤတ့ထီၣ်ဝဲဒ်နီၢ်နၤ ဖးယုၢ်လါန့ၣ် ထုးထီၣ်ဝဲဒီတဘ့ၣ်နၤ တဖံးအဝဲရိးထီၣ်ဝဲတၢ်အူတၢ်ပီနီၤ, ဆဲးတံၢ်လီၤဖဲ တၢ်ပိာ်မုၣ်သးလီၤပိာ်ခွါန့ၣ် ဃိသၣ်ဃံန့ၣ် ဆဲးဝဲပၢပၢတမ့ၢ်ဘၣ်တဲဝဲ, မၤလီၤဝဲဒၣ်ဒီခိၣ်ကၠီတစဲးဖိလီၤနီၤ, တဖံးအဖိလီၤနၤဧၢ, နဝံၣ်ကိးပသူကိးပတီၤနီၤ, ကွၢ်ဃီၤဝဲဖးယံာ်လၢ်န့ၣ်, ဖိဒိၣ်ဧၢ, ကိၢ်အူကိၢ်ဖးဘ့ၣ်လီၤဘျိးကုလီၤဘျိးလၢာ်လံ. နကွၢ်ဒ် သွံၣ်လီၤပှီၤယုာ်နီၤ ဘ့ၣ်တဲာ်ကုတဲာ်လၢာ်လံ. ဝံသးစူၤ ဝံသးစူၤနီၤ ပျၢ်က့ၤမုၢ်ဂၤ ပျၢ်က့ၤမုၢ်ဂၤနီၤ. မုၢ်ဂၤကဲဝဲတၢ်ယိၤတၢ်ပျဲၤတၢ်ဝံတၢ်နါနာ်က့သ့ၣ်န့ၣ်နီၤ, အီၣ်သူအီၣ်ကလီၤဘၣ်သု တၢ်ဖိတၢ်လံၤ, တၢ်ပကတဲမးနီၤ မၤပျံၤမၤဖုးဘၣ်ပှၤဒူဖိတဝီဖိနီၤ, မၤဖှီၣ်မၤယာ်ဘၣ်ပှၤဒူဖိတဝီဒီးယ့ၢ် ဝံသးစူၤနီၤ လၢခံဒီးမုၢ်ဂၤတမၤလီၤဘျီလၢၤဘၣ်. ပျၢ်မုၢ်ဂၤ ပျၢ်မုၢ်ဂၤနီၤ. တဖျါဘျီဒီးပှၤ မ့ၢ်ဘၣ်တဲလၢဖုန့ၣ်နီၤ တၢ်လၢဖးယံာ်လၢ်န့ၣ်နီၤ တဆၢတဲာ်တၢ်တဘျီဃီဘၣ်. ကွၢ်က့ၤဝဲလၢကၠီၤလိၣ်ကၠီၤပၤဒံး တဲထီၣ်က့ၤဝဲကၠီၤပၤန့ၣ် ကဲကဲကဲ ဖါတံၢ်ကၠီၤပၤနီၤ အဝဲဒီးမၤတဘၣ်ဘၣ်နီၤ အိၣ်ဝဲတၢ်တဂၤအလိၤဒုးစံၣ်ထီၣ်တန့ၢ်လၢၤဘၣ်နီၤ. သနာ်က့ကဆူးကဆါဝဲဒၣ် တၢ်ယိၤမုၣ်ပှၢ်တဂၤလီၤ. ဘၣ်ဃးလၢပကတဲမးနီၤ ဖိဒိၣ်မုၣ်သးလီၤပိာ်ခွါတဂၤအံၤနီၤ အတၢ်တဘၣ်ဆဲးထီၣ်သးအီၤနီတမံၤဘၣ်. ခီဖျိလၢအဝဲကဲဝဲဒၣ်ဒ်သိး ပကတဲမးနီၤ တၢ်တမံၤလၢအဝဲဟဲလီၤဒၢးအီၤဒ်လီၤမး. သနာ်က့နကကွၢ်ကျဲၤဒ်လဲၣ် ကဲအံၤ မၤမ့ၢ်ချ့ အဝဲဒုးခဲကိးဒီး မ့ၢ်သးကဘၣ်ကွၢ်ကျဲၤယၤနီၤ နကဆၢတဲာ်ဒ်လဲၣ်နၤ. တဖျါဘျီကၠီၤပၤန့ၣ် ကနၣ်တပာ်ကနီၤ တဲဝဲကးပှၤမၤတဘၣ်ဘၣ်ဖိဒိၣ်. အဝဲဒုးနီၤ နဟဲဘၣ်လံ နတိစၢၤမၤစၢၤဘၣ်ဖါတံၢ်လံ. ကွၢ်လၢနမၤဘၣ်တကၠိၢ်န့ၣ်ဝံၤလီၤနီၤ. ခဲန့ၣ်ဘျီန့ၣ်နီၤ ပှၤဖးယံာ်လၢ်န့ၣ် တဲထီၣ်ဝဲကဲ ကဲကဲကဲ တၢ်ယိၤမုၣ်ပှၢ်ဧၢ, သးကပျၢ်နၤဒီး မၤဖှီၣ်လီၤပှၤဒူဖိတဝီဖိတဂ့ၤ, ဟူအီၣ်ပှၤတၢ်ဖိတၢ်လံၤတဂ့ၤ. သနာ်က့န့ၣ် အဝဲသးမ့ၢ်ပျၢ်နၤန့ၣ်နီၤ မ့ၢ်ထံၣ်နၤ နမ့ၢ်ဟဲမၤအီၣ်ပှၤတၢ်ဖိတၢ်လံၤ, မၤဖှီၣ်မၤယာ်ပှၤဒူဖိတဝီယၤနီတဘျီဒုး, နတိကီၢ်သးယၤဒုးနမၤဘၣ်လီၤ. နကဘၣ်မၤတၢ်အၢၣ်လီၤအီလီၤဒီးယၤနီတမံၤ နမၤကန့ၢ်ယၤဒီး မၤန့ၢ်လီၤ မၤန့ၢ်လီၤဖိဒိၣ်ဧၢ, ဘ့ၣ်လီၤဘျိးကုလီၤဘျိးလၢာ်လံ, ပျၢ်က့ၤမုၢ်ဂၤ, ပျၢ်က့ၤမုၢ်ဂၤ, ဘၣ်ကိၢ်ဘၣ်ဂီၤတဂ့ၤ သးကပျၢ်တၢ်တၢ်နၤလီၤ. အဝဲန့ၣ် သးကမၤတၢ်အၢၣ်လီၤအီလီၤန့ၢ်နၤတမံၤန့ၣ်ဒ်လဲၣ်. ကဲ ဖါတံၢ်ကၠီၤပၤန့ၣ် ဟံးန့ၢ်ထံနီတဘျီဖိဆံးနီတဘျီနီၤ, အဝဲအံၤ သးကဒုးအီဒီးထံ ပကတဲမးနီၤ တၢ်အၢၣ်လီၤအီလီၤ. ပှၤတဖျါဝဲနၤ ကၠီၤပၤန့ၣ် ကဟံးန့ၢ်ဝဲဒၣ်ထံခွးဖျၢၣ်နီၤ, ဟ့ၣ်လီၤဝဲဒၣ်ဖးယံာ်လါလီၤန့ၣ်နီၤ, ဖးယံာ်လါန့ၣ်ရိးလီၤတဝဲ, ဖးယံာ်လါန့ၣ်ရိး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 တဖျါဖျိနၤ, ကွၢ်ဃီၤဝဲဒၣ်တၢ်ယိၤမုၣ်ပှၢ်န့ၣ် ကဲအဝဲအံၤ, ယမၤန့ၢ်နၤထံတၢ်အၢၣ်လီၤအီလီၤဝံၤလံ. အဝဲအံၤ နကဘၣ်မၤပိာ်ယခံနီၢ်သၢဝီနီၤ, တချုးနအီထံတဘျီအံၤဘၣ်န့ၣ်, မ့ၢ်မ့ၢ်ဖိဒိၣ် မ့ၢ်မ့ၢ်မၤမ့ၢ်ချ့, မုၢ်ဂၤဘ့ၣ်လီၤဘျိးကုလီၤဘျိးလၢာ်လံနၤ, ဘၣ်နီတမံၤဘၣ် ဘၣ်နီတမံၤဘၣ်နၤ. ကဲအံၤ, တၢ ခံ သၢနီၤ, ရိးထီၣ်ပိာ်ခံအီၤ, ပှၤဖးယံာ်လါရိးထံ အဝဲရိးထံ, ဖးယံာ်လါရိးထံ အဝဲရိးထံနီၤ, ဖးယံာ်လါရိးထံ အဝဲရိးထံနီၤ, သၢဝီပှဲၤထီၣ်လီၤန့ၣ်, အံၤမုၢ်ဂၤအီလီၤထံတခွးအံၤနီၤ. တဖျါလီၤနၤ, တၢ်ယိၤမုၣ်ပှၢ်န့ၣ် ဖီန့ၢ်ဝဲထံတခွးန့ၣ်နၤ, ကနီၤနီၤကစုစုနၤတဝဲ, အီလီၤဝဲထံတခွးန့ၣ် ကြီ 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 ကြီ, တဖျါဘျီ, လီၤဃံၢ်သးပ့ၤနီၣ်သးန့ၣ်လီၤနီၤ, ဟးထီၣ်ဖဲန့ၣ်တဘျီဃီလီၤတဝဲ. ဟးထီၣ်ဖဲန့ၣ်တဘျီဃီန့ၣ်နီၤ, လီၤဂာ်လၢတဝီကတီၢ်ထံးန့ၣ်နီၤ, တၢ်ကလုၢ်လီၤဂာ်ဒ်သိး ပကတဲမးနီၤ ပျံၤတၢ်ဖုးတၢ်ဘၣ်ဒီးကိးပသူသီၣ်တခါတဝဲ, လီၤကလၢၤမးဖဲတဝီပူၤတုၤလၢကၠီၤပၤနုာ်ထီၣ်ပျၢ်သးညါတဝဲ. ခဲန့ၣ်ဖးယံာ်လါန့ၣ် ကွၢ်ထီၣ်က့ၤဝဲကၠီၤပၤမဲာ်သၣ်ဘျး, အဝဲမၤတဘၣ်ဝဲ, တၢ်လၢပကတဲမးနီၤ တၢ်ဖိဒိၣ်မုၣ် ဒ့မုၣ်ဖိတဂၤအံၤနီၤ, မ့ၢ်နီၣ်ထီၣ်က့ၤသးဒီး ပျဲအီၣ်အီမ့ၤအီၣ်ထံအီၣ်ဒုးအီၣ်တၢ်အီၣ်တၢ်အီန့ၣ်တဝဲ. ဖးယံာ်လါန့ၣ်နီၤ, ခဲန့ၣ်တုၤလၢမၤနၢၤက့ၤဝဲ တၢ်အၢတၢ်သီတၢ်ယိၤမုၣ်ပှၢ်တဒုန့ၣ်ဝံၤလီၤန့ၣ်, မံတ့ၢ်ဝဲဖဲကၠီၤလိၣ်ကၠီၤပၤနုာ်ထီၣ်ပျၢ်သးတနၤနီၤ. ကၠီၤပၤဖိတဂၤန့ၣ် သူၣ်အိၣ်သးအိၣ်ဘၣ်ဝဲ ဖးယံာ်လါဒိၣ်ဒိၣ်လီၤနီၤ, ကိးဝဲဖးယံာ်လါနာ်က့န့ၣ်, ဖးယံာ်လါန့ၣ်တဲဝဲနီၤ, သးကဲဝဲဒၣ်ပှၤမၤစၢၤတၢ်ဖိတဂၤလီၤနီၤ. ဖါတံၢ်ကၠီၤပၤ သးခိၣ်တဂၢၢ်ခံတဂၢၢ်ဘၣ်နီၤ, သးတၢ်လဲၤတၢ်က့ၤအါမး, သးကဘၣ်မၤစၢၤတၢ်ခါဆူညါအါဒီးက့နီၤ, သနာ်က့ဒီးသးကမံတ့ၢ်ဒီး တနၤညါလီၢ်ခံကတၢၢ်လီၤ. ခဲမုၢ်ဆ့ၣ်ဘၣ်သ့ၣ်သ့ၣ်ဒီးသးက့ၤလီၤ, ကဘၣ်က့ၤအံးထွဲကွၢ်ထွဲသးမိၢ်သးပှၢ်ဒီးသးမါဒီးသးဖုဒၣ်တဝဲ. ခဲန့ၣ်ဘျီမ့ၢ်ဘၣ်တဲလၢအဖုန့ၣ်နီၤ, ဖးယံာ်လါန့ၣ်နၤ မံတ့ၢ်ဝဲလီၢ်ခံကတၢၢ်တနၤလီၤန့ၣ်, တုၤလၢမုၢ်ဝါလီၤန့ၣ်ဒီး ထိလီၤခိၣ်လီၤန့ၣ် က့ၤဝဲဒၣ်လၢကစၢ်ဒူကစၢ်တဝီန့ၣ်လီၤနီၤ. က့ၤတုၤဝဲကစၢ်ဒူကစၢ်တဝီလီၤန့ၣ် အိၣ်ဝဲဒ်န့ၣ်နီၤ. တနံၤဘၣ်တနံၤ တသီဘၣ်တသီလီၤန့ၣ်နီၤ, တၢ်လၢဖးယံာ်လါန့ၣ် အမါန့ၣ် အိၣ်ထီၣ်ဒီးဟုးဒီးသးလီၤတဲဝဲ. အိၣ်ထီၣ်ဒီးဟုးဒီးသးလီၤန့ၣ်နၤ, ပှၤမ့ၢ်ဘၣ်တဲလၢအဖုန့ၣ်နီၤ, ဖးယံာ်လါန့ၣ် သူၣ်ခုသးခုထီၣ်က့ၤနီၤ. ဒ်သိးအဝဲကဲဝဲနီၤ, ဒ်သိးသရၣ်ဒိၣ်သမါထီတဂၤ လၢပှဲၤဒီးတၢ်သ့တၢ်ဘၣ်အသိးန့ၣ်နီၤ, အမါန့ၣ် တလါဘၣ်တလါ တလါဘၣ်တလါန့ၣ်နီၤ ဒၢပှၢ်ထီၣ်လီၤ. တုၤလၢအမါန့ၣ်နီၤ ဘၣ်ခါလၢဆံးစၢ်ထီၣ်အဖိခွါန့ၣ်နီၤ, ပှၤဒိၣ်တၢ်ဂ့ၤမး ပိာ်ခွါဖိတဲဝဲ. ဖးယံာ်လါန့ၣ် ကိးန့ၢ်အမံၤလၢဖးယုၢ်မုၣ်, ဖးယုၢ်မုၣ်တဲဝဲ. ဖးယံာ်လါန့ၣ် ကွၢ်ဝဲဒၣ်အဖိခွါစုတိၤခီၣ်တိၤန့ၣ်, တၢ်လၢသးဖိခွါတဂၤမဲဒိၣ်ထီၣ်န့ၣ်နီၤ, ဘၣ်ဃးလၢပှၤအံၤဒုး ကမၤစၢၤဘၣ်ဝဲပှၤဒူဖိတဝီဖိက့ၤမုၢ်နီၤ. သနာ်က့အစိကမီၤကၠိဒုးဘၣ်သ့ၣ်ကစးန့ၢ်ယၤက့ၤဖိက့ၤ, သနာ်က့ဒုး တၢ်သ့တၢ်ဘၣ်ဒုးဘၣ်ဃးလၢသံၣ်ဘိးပှၢ်ဖိတကပၤဒုး ဃုအီၣ်ဃုအီလီၤဒုး သူၣ်အိၣ်သးကအိၣ်ဒိၣ်တစဲးဖိနီၤ. ဖးယံာ်လါန့ၣ် ကွၢ်ဖျါဝဲဒ်န့ၣ်နီၤ, နံၤထီၣ်ဝဲကမူကမူကမူနီၤ. အဖိခွါန့ၣ် အိၣ်ဖျဲၣ်မုၢ်နံၤဂ့ၤ ဒီးအနံၣ်ခါဂ့ၤဒ်န့ၣ်လီၤ. ဖးယံာ်လါန့ၣ်နီၤ နံၤကမှံထီၣ်ဝဲလၢတၢ်သူၣ်မုာ်သးမုာ်လီၤ တဲဝဲ. အမါန့ၣ်ကွၢ်ထီၣ်ဝဲမဲာ်န့ၣ် အပှၤတမ့ၢ်ဘၣ်နၤ ပှၤဖုပှၢ်ကၠီ, နကွၢ်လီၤနဖိခွါဖးယံာ်မုၢ်တဂၤအံၤ နနံၤထီၣ်ကမူကမူကမူနီၤ, လီၤဂာ်ဒ်သိးနသူၣ်ခုသးခု နတူၢ်ဘၣ်တၢ်ဒီးသူၣ်ဖှံသးညီတကျိၤလီၤက့ၤ နအံၤထံၣ်ယၤတဘၣ်လဲၣ်နၤ. ဖိခွါတဂၤအံၤဒ့မုၣ်, သနာ်က့န့ၣ် အိၣ်ဖျဲၣ်တမုၢ်နံၤဒီးမုၢ်နံၤဂ့ၤနီၤယ့ၤ, အိၣ်ဖျဲၣ်နံၣ်ခါဒီးနံၣ်ခါဂ့ၤနီၤယ့ၤနီၤ, သနာ်က့န့ၣ် မ့ၢ်ဖိတဂၤလၢနီၤ မ့ၢ်ဒိၣ်ထီၣ်န့ၣ်နီၤ နၢ်လိၤအိၣ်ဒီးတၢ်သူၣ်ဆးသးဆးလီၤ. နတဲအီၤညီညီဖိလီၤနီၤ, ခံမံၤတမံၤန့ၣ်နီၤ ကမၤစၢၤဝဲပှၤဒူဖိတဝီတကးဘၣ် တၢ်သ့တၢ်ဘၣ်ဒီးလီၤတူၢ်လီၤဆီအိၣ်လီၤက့ၤ. အတၢ်သ့တၢ်ဘၣ်လီၤတူၢ်လီၤဆီအိၣ်ဒ်လဲၣ်နီၤ, ပှၤဒုးဘၣ်ဃးလၢသံၣ်ဘိးပှၢ်အိၣ်ဒုးကနၢၤပှၤ ကနၢၤပှၢ်လီၤ. ကဲထီၣ်ပှၤဃုခးအီၣ်ဒၣ်မံၤဟူသၣ်ဖျါတဂၤဒီး တဲတဘၣ်လီၤယ့ၢ်ဘၣ်. ခဲန့ၣ်အမါန့ၣ်နီၤ ကွၢ်ဃီၤဝဲဖးယံာ်လါန့ၣ်နၤ ပှၤသနာ်က့ဒီး တချုးလၢဖိတဂၤအံၤနီၤ ဒိၣ်တုာ်ခိၣ်ပှဲၤတဂၤန့ၣ်နီၤ မၤလိအီၤတၢ်သ့တၢ်ဘၣ် ဘၣ်ဃးလၢနအိၣ်တကပၤန့ၣ်နီၤ သနာ်က့ဒီးမၤတဘၣ်ဘၣ်. တၢ်လၢပကဲထီၣ်ပှၤကညီအံၤ တၢ်သံန့ၣ်တပူၤနီတဂၤဘၣ်ကၠီ, သနာ်က့ဒီးပတၢ်သ့တၢ်ဘၣ်နီၤ ပစုမ့ၢ်ခီၣ်မ့ၢ် ဘၣ်ဃးလၢပကတဲမးနီၤ အိၣ်လၢသူၣ်ကံၢ်သးလဲပူၤသ့ၣ်တဖၣ်အံၤ ပကဟ့ၣ်နီၤလီၤက့ၤပဖိန့ၣ်ဂ့ၤကတၢၢ်လီၤတမ့ၢ်ယၤ. တုၤလၢနဖိခွါတဂၤဒီး မ့ၢ်သ့မ့ၢ်ဘၣ်ထီၣ်တၢ်သ့တၢ်ဘၣ်ဒ်သိးနၤန့ၣ် ကိးဖဲဒူဖိတဝီဖျၢၣ် ကမၤစၢၤဝဲပှၤဒူတဝီဒ်သိးနၤမၤစၢၤတၢ်န့ၣ် ကဲဘျုးကဲဖှိၣ်ဒီးဒ်သိးနမၤတၢ်ဘူၣ်တၢ်တီၢ်တမံၤလီၤလီၤ. ပှၤဖးယံာ်လါကနၣ်ဒီးဘၣ်လီၤယ့ၢ် ခဲန့ၣ်လၢခံလီၤန့ၣ်နီၤ တယံာ်တမီၢ်လီၤန့ၣ် တဲဝဲဒၣ်ဘၣ်ဃးလၢဖးယံာ်လါအမါတဂၤနီၤ ပကတဲမးအဖုန့ၣ်နီၤ ပာ်တ့ၢ်က့ၤဝဲဒူတဝီစုလီၢ်ခီၣ်ခိၣ်ဒီးသံဝဲန့ၣ်လီၤ တဲဝဲ. သံလီၤတယံာ်တမီၢ်လီၤန့ၣ် တဲဝဲဒၣ်ဖးယံာ်လါအမိၢ်တဂၤန့ၣ်နီၤ သံလီၤယ့ၢ်လီၤတဲဝဲ. တမ့ၢ်လၢတၢ်ဆါအီၣ်ဆိးက့ဆါဘီသံယါတမ့ၢ်ဘၣ်နီၤ သးပှၢ်သံတဲဝဲ. ပှၤသးပှၢ်ဘၣ်နီၤနီၤ သးပှၢ်ဒိၣ်လီၤလီၤမံမံသံဒ်န့ၣ်အိၣ်တနီၤမးနီၤ. ခဲန့ၣ်တုၤလၢဖးယံာ်လါန့ၣ်နီၤ အမိၢ်သံအဖုသံလီၤန့ၣ်နီၤ လုၢ်ဒိၣ်ထီၣ်က့ၤဝဲဒၣ်အဖိခွါဖးယံာ်မုၢ်တဂၤန့ၣ်နီၤ တနံၣ်ဘၣ်တနံၣ် တနံၣ်ဘၣ်နံၣ်နီၤ ဘၣ်ဃးလၢနၢ်ဟူဘၣ်ကၠီၤလိၣ်ကၠီၤပၤနီၤ ပၢထံအီၣ်ကီၢ်လၢအဂ့ၤအဝါနီၤ အိၣ်ဒီးပှၤဒူဖိတဝီဖိထံဖိကီၢ်ဖိလၢအဂ့ၤနီၤတဲဝဲ. စးထီၣ်ဖဲန့ၣ်လီၤန့ၣ်နီၤ ဖးယံာ်လါန့ၣ် တၢ်တန့ၢ်ဘၣ်လၢလါပှဲၤပှၢ်ဆဲးခိၣ်ထံတဲဝဲ. လါပှဲၤပှၢ်ဆဲးခိၣ်ထံလီၤနီၤ ဖးယံာ်လါန့ၣ်နီၤ မံမီၢ်ဝဲနီၤ ဖုအ့သ့းတဖၣ်န့ၣ်ဟဲလီၤလံ တဘျီန့ၣ် တမ့ၢ်လၢဖုအ့သ့းတဖၣ်တဲဝဲ. ကူတၢ်ကၤတၢ်န့ၣ် ဒ်သိးနးကၠီၤပၤတပၤလီၤယ့ၢ်လီၤတဲဝဲ. ဟဲန့ၣ်ကပြုၢ်ကပြီၤနီၤ အပူၤကွံာ်လၢညါန့ၣ် ဟဲဝဲဒၣ်န့ၣ် ဒ်သိးဖုအ့သ့းတၢ်ကူတၢ်ကၤ ကၤဝဲဘီသိၣ်ဘ့ၣ် ဖျီၣ်ဝဲခိၣ်သၣ်ဃံန့ၣ် ဘီသိၣ်ဘ့ၣ်တဲဝဲ. တဘျီညါအံၤဒုးနီၤ တမ့ၢ်လၢဘီသိၣ်ဘ့ၣ်လၢၤဘၣ် ကူတၢ်ကၤသ့ၣ်တဖၣ်န့ၣ်နီၤ တလီၤဂာ်မးဒ်သိးပှၤဟီၣ်ခိၣ်ဖိဘၣ် လီၤဂာ်လၢပှၤမူခိၣ်ဖိ ကပြုၢ်ကပြီၤနီၤ တၢ်ကူတၢ်ကၤသ့ၣ်တဖၣ်တဲဝဲ. ကွၢ်လီၤဝဲဖးယံာ်လါန့ၣ် ဃဲ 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 ဃဲနီၤ သနာ်က့ဒုး အညၣ်ပှၢ်ဒုးပှၢ်ထီၣ်လံမးနီၤ. ကဲ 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 တၢ်လံၤခွါဖးယံာ်လါ ဒ်သိးသးတဲတ့ၢ်နၤလၢညါတဘျီန့ၣ် နမၤနီၤလီၤတမ့ၢ်ယၤ. တၢ်ဆၢကတီၢ်ဒုးတနၤဒုးနီၤ မုၢ်နံၤမုၢ်သီဘူးထီၣ်လံ. တၢ်တနွံညါအတီၢ်ပူၤန့ၣ်နီၤ နကဘၣ်ကူဘၣ်ကၤထီၣ်က့ၤဝဲဘီသိၣ်ဘ့ၣ်, နကဘၣ်အိၣ်လၢသံၣ်ပူၤပှၢ်ပူၤ အါထိးစံးတယါဃုက့ၤတၢ်ဂ့ၤတၢ်ဝါ, အီၣ်က့ၤဝဲသ့ၣ်သူဝၣ်သၣ်န့ၣ်ကဲလံနီၤ. တၢ်လီၢ်န့ၣ်ဖဲန့ၣ် ဖဲန့ၣ် ဖဲန့ၣ်နီၤ တဲပျးနၤဒ်န့ၣ်, သနာ်က့နလဲၤနကထံၣ်လီၤနီၤ. တၢ်လီၢ်တီၤန့ၣ် ယကတဲာ်ကတီၤပာ်စၢၤနၤဝံၤလၢာ်လံ. ကအိၣ်ဒၣ်ဒီး ပကတဲမးနီၤ တၢ်လီၢ်တၢ်ကျဲသ့ၣ်တဖၣ်န့ၣ်နီၤ အိၣ်ဒီးဆ့ကူဆ့ကၤကနၤလီၤ. ဘျ့လီၤက့ၤန့ၣ် ဆ့ကူဆ့ကၤသ့ၣ်တဖၣ်န့ၣ်နီၤ ဝံၤလီၤန့ၣ်နၤ သိးထီၣ်က့ၤဝဲဘီသိၣ်ဘ့ၣ်, ကျၢထီၣ်က့ၤဝဲဒၣ်ဘီသိၣ်ဘ့ၣ်န့ၣ်နီၤ. ပှၤတုၤလၢဖးယံာ်လါန့ၣ် မံမီၢ်ဝဲဒ်န့ၣ်လီၤန့ၣ်နီၤ နီၣ်ထီၣ်သးလီၤတဲဝဲ. နီၣ်သးလီၤန့ၣ် ပှၤကမၢပှၢ်လီၤတဘိတဘိတဘိနီၤ, ပှၤမၤသးန့ၢ်ထီၣ်ဘူးထီၣ်လၢမုၢ်ထူၣ်လီၤယ့ၢ်တဲဝဲ. မၤသးဖိခွါတဂၤဒုး ပှၤမၤသးတဲဒၣ်သ့ကိးမိၢ်ကိးပၢ်သ့လံမးတဲန့ၣ်. ခဲန့ၣ်ဘျီန့ၣ်နၤ ပှၤဖိခွါန့ၣ်နီၣ်သးယ့ၢ်လီၤနီၤ, ကိးတံၢ်ခွဲးတံၢ်ဝဲပၢ်န့ၣ် ဒီးပပၢ်ဘၣ်လဲၣ် နမံတနီၣ်သး ပပၢ်မံမီၢ်တခါလီၤတူၢ်လီၤဆီရၤမး, တဖျဲဘျီဒီး ဖးယံာ်လါအမါန့ၣ် နၢ်ဟူဝဲဒီးယလီၤဒီး, ပှၤနၢ်ဟူထီၣ်ဝဲသးဝးတဂၤ ဖိခွါကးထီၣ်ဒီး, မ့ၢ်တဲတခါလီၤတူၢ်လီၤဆီရၤလီၤ. ခဲန့ၣ်တဲထီၣ်က့ၤဝဲန့ၣ် ဒီးပှၤဖုပှၢ်ကၠီဒီးနမံမီၢ်မနုၤလဲၣ်. မံမီၢ်တခါဒုးကဘၣ်တဲပျးနၤခဲမုၢ်ဆ့ၣ်မးနၤ ဒ့မုၣ်နီၤ ကဆိကမိၣ်တၢ်တပာ်အံၤဘိနၤတဲဝဲ. ခဲန့ၣ်ဖးယံာ်လါန့ၣ်နီၤ တတဲအါတဲပိၢ်တၢ်ဘၣ် ပာ်ထီၣ်စုလၢလီၢ်မံခိၣ်န့ၣ်နီၤ ခိၣ်သၣ်ဃံကဟိၣ်ဒိပှၢ်န့ၣ်ဝဲ. ကနၣ်တၢ်ယၢ်ခီ ယၢ်ခီ ယၢ်ခီနၤ ပှၤခဲန့ၣ်ဘျီန့ၣ်နီၤ ဆိကမိၣ်လီၤသးယ့ၣ်နီၤ ဒ်သိးသးဝဲအံၤ သးန့ၢ်ဝဲတၢ်သ့တၢ်ဘၣ်လၢဖုအ့သ့းအိၣ်. မ့တမ့ၢ်လၢဖုအ့ၣ်သ့ၣ်တပၢ်ဘၣ် ဟ့ၣ်ယၤတၢ်သ့တၢ်ဘၣ်အံၤ, မ့ၢ်တဟ့ၣ်ယၤတၢ်သ့တၢ်ဘၣ်ဘၣ်ဒီးနီၤ ယမၤစၢၤပှၤဒူဖိတဝီဖိ, တုၤဒၣ်လဲာ်ကၠီၤလိၣ်ကၠီၤပၤမးနီၤ ယမၤစၢၤအီၤတုၤတုၤဒီးပတီၢ်တတုၤဘၣ်, အဝဲအံၤဒုးမၤတဘၣ်ဘၣ်. ဒ်သိးဖုအ့ၣ်သ့ၣ်တပၢ်အံၤနီၤ ကဲထီၣ်က့ၤဝဲဒၣ်နးဖးဒိၣ်တပၢ်လံ, အဝဲဒီးသးကဘၣ်ထီၣ်က့ၤအလီၢ်နီၤ ကဘၣ်ကဲထီၣ်က့ၤဖုအ့ၣ်သ့ၣ်လီၤ တဲဝဲ. ဆိကမိၣ်လီၤသးဒ်န့ၣ် တၢ်လၢဖါယံၢ်လါတဲဝဲ. တုၤလၢမုၢ်ဆ့ၣ်ဝါဘျီန့ၣ်နီၤ ခဲန့ၣ် ဖါယံၢ်လါန့ၣ် တဲကျၢၤဘၣ်က့ၤဝဲဒၣ်အမါဒီးအဖိခွါတဲဝဲ ဖါယုၢ်မုၣ်န့ၣ်. ခဲန့ၣ်ဘျီန့ၣ် အမါန့ၣ်သူၣ်တမုာ်သးတမုာ်ဘၣ်နီၤ အဖိခွါန့ၣ်တဲထီၣ်က့ၤနၤ, ပၢ်ဧၢ နပာ်တ့ၢ်မိၢ်မိၢ်ဒီးပှၤနီၤလၢဒူပူၤတဝီဒုးမၤကယါလဲၣ်, အံၤဒီးဖံဖံဖုဖုတအိၣ်ယဲၢ်လၢၤဘၣ် ဒ်သိးမိၢ်မိၢ်တဲန့ၣ်, အဝဲဒီးနမ့ၢ်အိၣ်လၢသ့ၣ်ပူၤပှၢ်ပူၤ နမ့ၢ်ကးထီၣ်ဖုအ့ၣ်သ့ၣ်လီၤဒီး နကပာ်တ့ၢ်ပှၤအိၣ်တ့ၢ်က့ၤဝဲဒၣ်ဒီဖိမိၢ်ခံဂၤဒုးအိၣ်ဒၣ် ကနီၣ်ဘၣ်နၤဒီးတၢ်သယုၢ်သညိဘၣ်ပှၤဝဲသု. ဘၣ်ကိၢ်ဘၣ်ဂီၤတဂ့ၤ, ဘၣ်ကိၢ်ဘၣ်ဂီၤတဂ့ၤနီၤ ဖိခွါ, ဒ်သိးပၢ်ပၢ်မ့ၢ်ကူကးဝဲဖုအ့ၣ်သ့ၣ်တၢ်ကူတၢ်ကးနာ်က့ၤသ့ၣ်န့ၣ်, ပၢ်ပၢ်န့ၣ်ခါက့ၤအိၣ်တကိးဝဲန့ၣ်သုမးမးလီၤနီၤ ကဃုဝဲတၢ်ဂ့ၤတၢ်ဝါလၢသ့ၣ်ပူၤပှၢ်ပူၤဒ်န့ၣ်လီၤ မၤတဘၣ်ဘၣ်. ပၢ်ပၢ်န့ၣ်အိၣ်ဖျဲၣ်ဝဲစုတိၤခီၣ်တိၤဟဲန့ၢ်ဝဲဒ်အံၤ, ဟးဆှဲးအီၤတသ့ဘၣ် ဖိခွါ. နၤနာ်က့ၤသ့ၣ်နီၤ တုၤလၢနမ့ၢ်ဒိၣ်တုာ်ခိၣ်ပှဲၤနီၤ, နမ့ၢ်လၢပှဲၤဒီးတၢ်သ့တၢ်ဘၣ်လီၤန့ၣ်နီၤ သနာ်က့ဒီး နစုတိၤခီၣ်တိၤဟဲအိၣ်ဖျဲၣ်လၢနဃုခးအီၣ်တၢ်, နသူၣ်မ့ၢ်အိၣ်သးမ့ၢ်အိၣ်လၢပကတဲမးနီၤ ဃုအီၣ်ဃုအီၣ်လၢသ့ၣ်ပှၢ်ပူၤန့ၣ်, ပှၤတဂၤမးန့ၣ်တြီနၤတန့ၢ်ဘၣ် ဖိခွါနၤ. ခဲန့ၣ်ဖါယုၢ်လါအမါန့ၣ်နီၤ သူၣ်မံသးမုာ်ဝဲလီၤ. ဘၣ်မနုၤဃိလဲၣ် တၢ်လၢအဝၤတဂၤအံၤနီၤ စးထီၣ်လၢန့ၣ်ထီၣ်န့ၣ်နီၤ မၤဝဲတၢ်ဂ့ၤတၢ်ဝါမၤဝဲ တိစၢၤမၤစၢၤဝဲပှၤကညီဒူဖိတဝီတတီၤဘၣ်တတီၤနီၤ မၤတဘၣ်ဘၣ်. ဒ်သိးကစၢ်ကဲဝဲနီၤ သရၣ်ဖးဒိၣ်တဂၤအသိး, တုၤလၢကကူကးထီၣ်ဝဲဖုအ့ၣ်သ့ၣ်လီၤန့ၣ်နီၤ အမါန့ၣ်တတြီလၢၤဘၣ်တဲဝဲ. အမါန့ၣ်နီၤ ပျဲစုပျဲကီၢ်ဒီးဟ့ၣ်အီၤတၢ်ခွဲးတၢ်ယာ်ခဲလၢာ်လံ. မ့ၢ်ဘၣ်တဲလၢဖုန့ၣ်နီၤ ဖါယုၢ်လါန့ၣ် တၢ်နံၤန့ၣ် လဲၤအိၣ်တကိးဝဲတဝီသးပှၢ်လီၤတဲဝဲ. လဲၤအိၣ်တကိးဝဲတဝီသးပှၢ်န့ၣ် ဘၣ်တဲလၢအဖုန့ၣ်နီၤ တဲပျးဝဲဘၣ်ဃးလၢတၢ်ကဲထီၣ်သးနီၤ ဖုအ့ၣ်သ့ၣ်မၢအဝဲထီၣ်ဝဲဒၣ်ဖုအ့ၣ်သ့ၣ်န့ၣ်တဲဝဲ. စ့ပျးဝဲတတီၤဘၣ်တတီၤ တဆီဘၣ်တဆီနီၤ တုၤလၢအကတၢၢ်ကတၢၢ်လီၤန့ၣ်နၤ, ခဲန့ၣ်တဝီသးပှၢ်ဒီးပှၤဒူတဝီန့ၣ် မဲာ်သၣ်တမုာ်နါတမုာ်အဒီတဝီနၤ. တဝီသးပှၢ်န့ၣ်တဲထီၣ်ကဲပှၤမၤတဘၣ်ဘၣ်နၤအဝဲအံၤ, ဖါယုၢ်လါနၤတဂၤအံၤ ဒီးအိၣ်လၢဒူတဝီနီၤ အိၣ်ဒီးဒံၣ်နဖိတဖိနမါလံဒီး နကကးထီၣ်က့ၤလၢဖုအ့ၣ်သ့ၣ်နီၤနီၤ ဖါတံၢ်ဒီးဆိကမိၣ်က့ၤတဘၣ်က့ၤလဲၣ်. တမ့ၢ်ဘၣ် ဖါတံၢ်သနာ်က့ဒီး သးဒုးဒ်သိးသးအၢၣ်လီၤအီလီၤတ့ၢ်တၢ်ဒ်သိးဖုအ့ၣ်သ့ၣ်တဂၤအသိးဒုး သးလဲၤစၢၢ်ကပၤအီၤတၢ်ကတိၤနီၤ တၢ်သ့တၢ်ဘၣ်ဒုးသးလဲၤတလီၤတသ့ဘၣ်. သးကဘၣ်လူၤပိာ်ထွဲဒ်သိးတၢ်စံးတၢ်ကတိၤအိၣ်ဝဲအသိးလီၤ. တိစၢၤမၤစၢၤဘၣ်ယၤဒီဒူၣ်ညါ ခီဖျိလၢဟ့ၣ်ယၤတၢ်သ့တၢ်ဘၣ်တၢ်စိတၢ်ကမီၤသ့ၣ်တဖၣ်အံၤ သးတိစၢၤမၤစၢၤဘၣ်သးဒူတဝီတကးဒံးဘၣ် ကၠီၤလိၣ်ကၠီၤပၤနီၤ တဝီဘူးတဝီယံၤန့ၣ် အါတက့ၢ်လၢပှၤသ့ၣ်ညါယၤလီၤ. သနာ်က့ဒီးသးကဘၣ်ကးထီၣ်က့ၤဖုအ့ၣ်သ့ၣ်ဒီးသးကဘၣ်အိၣ်လၢသ့ၣ်ပူၤပှၢ်ပူၤလီၤနီၤ. ဖါယုၢ်လါန့ၣ်နီၤ အိၣ်တ့ၢ်ဝဲဒၣ်မါန့ၣ်ဖဲန့ၣ် ဒီဒီနွံညါနီၤ. အိၣ်တ့ၢ်ဝဲဒီဒီနွံတုၤလၢခဲမုၢ်ဆ့ၣ်န့ၣ် ကစးထီၣ်ဟးလၢပှၢ်ပူၤန့ၣ်နီၤ တဲတ့ၢ်ဝဲအမါနီၤ ဖိခွါအံၤ အမ့ၢ်ဒိၣ်တုာ်ခိၣ်မ့ၢ်ပှဲၤ တုၤလၢလဲၤတၢ်က့ၤတၢ်နီၤ ဘၣ်ကိၢ်ဘၣ်ဂီၤတအိၣ်လၢၤဘၣ်န့ၣ် သနာ်က့မၤတဘၣ်ဘၣ်နီၤ သးကဟဲတ့ၢ်အီၤ ထံပူတဖျၢၣ်ဒီး ပကတဲမးနီၤ ထၢၣ်တဖျၢၣ်အံၤဟးဝံၤအီၤမးမးန့ၣ် အဝဲဒီးသးတဲသကိးတၢ်ဒီးသးတကိးဒီးတကးဒီးဝံၤလံ. သးတဲသကိးတၢ်ဒီးသးဘီသူၣ်ဒံးဝံၤလံနီၤ သးဖိခွါဖါယုၢ်မုၣ်အံၤနီၤ အိၣ်ဒီးအီၤတိစၢၤမၤစၢၤအီၤနီၤ သနာ်က့မ့ၢ်လီၤဘၣ်တၢ်ကီတၢ်ခဲတဘျီလၢ်လၢ်န့ၣ် တိစၢၤမၤစၢၤအီၤနီၤ သးအၢၣ်လီၤအီလီၤနီၤ အၢၣ်လီၤအီလီၤတၢ်ဒီးသးဝံၤလံ. အံၤနီၤ သးက့ၤလီၤသးဖိခွါထၢၣ်တဖျၢၣ်အံၤ ပှၤမုၣ်ပှၢ်ဧၢ တဲဝဲ သနာ်က့ဒီးမၢဟးဝံၤလၢတမူတကိးကျါတဂ့ၤ ခဲအံၤဒီးနီၢ်ဆံးဒံး တသ့ၣ်ညါခဲလၢာ်ဒံးဘၣ်. ခဲကိးဒီးကဟးဝံၤဘၣ်ဝဲနီၤ ခဲကိးကလီၤတိၢ်ကလီၤတဲနီၤ ကကဲထီၣ်သးမံၤမံၤနီၤနီၤ မၢလီၤပိာ်ထွဲအဖိခွါ အမါဒ်န့ၣ်လီၤန့ၣ်နီၤ တုၤလၢမုၢ်ဆ့ၣ်ဝီလီၤန့ၣ် ဖါယုၢ်လါန့ၣ်နီၤ အီၣ်မ့ၤအီထံမတၤဝံၤလီၤန့ၣ်နီၤ ပှၤဒူဖိတဝီဖိဒီးအဖိမါန့ၣ် လဲၤထီၣ်စၢၤလၢတဝီကတီၢ်ထံးန့ၣ်လီၤနီၤ. ဖါယုၢ်လါန့ၣ်တုၤလၢဟးတလၢတဝီကတီၢ်ထံးလီၤန့ၣ်နီၤ အမါဒီးအဖိန့ၣ် ပှၤဒူဖိတဝီတနီၤနီၤ ပှဲၤမးဒီးတၢ်မဲာ်ထံမဲာ်နိ ပှဲၤမးဒီးတၢ်သညံၣ်သညူလီၤ. ဖါယုၢ်လါန့ၣ်တဲထီၣ်က့ၤဝဲလီၢ်ခံကတၢၢ်တထံးလီၤ. ဘၣ်ကိၢ်ဘၣ်ဂီၤတဂ့ၤ ဘၣ်ကိၢ်ဘၣ်ဂီၤတဂ့ၤနီၤ ဖါယုၢ်လါန့ၣ်ဝၢ်လီၤဝဲ သံဒိၣ်ပှၢ်ဒိၣ်ပူၤန့ၣ် ဖျိလီၤဝဲ ဖါယုၢ်လါန့ၣ်ဖျိ ဖျိ ဖျိ ဖျိနၤ ပှၤဒ်သိးဖုအ့ၣ်သ့ၣ်နဲၣ်ပျးအီၤတၢ်လီၢ်တၢ်ကျဲဒီးန့ၣ် ပှၤဘၣ်ဒီးဖးညါဘၢၣ်စၢၤတဲဝဲ လဲၤဝဲန့ၣ်သၢသီ တဲဝဲနၤ သၢသီပှဲၤလီၤဒ်သိးဖုအ့ၣ်သ့ၣ်တဲပျးအီၤလၢတၢ်မံမီၢ်ပူၤနီၤ တၢ်လီၢ်ဖဲန့ၣ်ဖဲန့ၣ်နီၤ ကွၢ်ကၠိဃီၤဝဲဒၣ်ဖျါလံနၤ ပှၤတၢ်လီၢ်မုာ်ဘၣ် တဲဝဲဒၣ်အိၣ်ဒီးနိၣ်ဖိတနိၣ်တဲဝဲ နိၣ်ဖိတနိၣ်န့ၣ် နၤတကီဖီဒုတဲတဂ့ၤတဲဝဲ တ ကီဖီဂီၤ တကီဖီဝါ တကီဖီဘီ တကီဖီဟ့ တကီဖီဒုး အိၣ်မျိုးမျိုးနီၤတဝဲ. ပှၤဖးယံာ်နၤကွၢ်လီၤန့ၣ် သူၣ်မုာ်သးမံမးလီၤယ့ၢ်နီၤနီၤ. ထံဒီးဆှံတကီဖီဒီးမျိုးအါနီၤ ခိၣ်ဃၢၤသ့ၣ်တဖၣ်န့ၣ် ဖီဖိသ့ၣ်တဖၣ်န့ၣ်အါမး တဲဝဲ. မ့ၢ်ကၠီကပူၤဧါ ကၠီကပ့ၤဧါ ကွဲးလဲၣ်ဘီဧါ တဲတဘၣ်ဘၣ် တၢ်လံၤဖိလံၤဖိဃါလၢအဲၣ်ဝဲဖီသ့ၣ်တဖၣ်တဲဝဲ အိၣ်မးဖဲန့ၣ်အမျိုးမျိုးလီၤယ့ၢ်နီၤနီၤ. ဖးယံာ်လၢန့ၣ်လဲၤလီၤဖဲန့ၣ်နီၤ ကိညီ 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 ကိညီနၤ တုၤနၢ်ဖဲနိၣ်တနိၣ်န့ၣ် ကွၢ်ကၠိက့ၤတၢ်န့ၣ်နီၤ အိၣ်ဒီးဖုအ့သ့းတရီးဖျၢၣ်တဲဝဲ. အိၣ်ဒီးဖုအ့သ့းတရီးဖျၢၣ်န့ၣ်နီၤ သူၣ်လိာ်သးလၢသ့ၣ်ဒီးလၢတဲဝဲ. ပှၤဃ့ၢ်ဃီၣ်ဒီၣ်လီၤယ့ၢ်တဲဝဲ. ဖးယံာ်နၤလဲၤထီၣ်ဝဲကိညီကိညီလီၤန့ၣ်နီၤ ထံၣ်ဝဲလၢလံာ်တက့ၢ်တဲဝဲ. ထံၣ်ဝဲလံာ်တက့ၢ်န့ၣ်နီၤ ကွၢ်လီၤဝဲန့ၣ် မ့ၢ်ဝဲဖုအ့သ့းကွဲးတ့ၢ်န့ၢ်အီၤတဲဝဲ. ဖုအ့သ့းတီဒ်လဲၣ် အိၣ်ဖဲတၢ်လီၢ်တၢ်ကျဲတီၤအံၤနီၤ လံာ်ကွၢ်ဖးယံာ်လၢ အဝဲကူထီၣ်ကၤထီၣ်က့ၤဖုအ့သ့းန့ၣ် ဃုက့ၤတၢ်ဂ့ၤတၢ်ဝါ လၢသ့ၣ်ပူၤပှၢ်ပူၤနီၤ အဝဲဒီးသးမၤလီၤတ့ၢ်နၤဒ်အံၤလီၤ. နအုၣ်ထီၣ်ဖဲတလါဖျၢၣ်န့ၣ်အဖီလာ်န့ၣ်နီၤ ဖဲသးပာ်တ့ၢ်နၤလံာ်တဘ့ၣ်န့ၣ်အဖီလာ်န့ၣ် အိၣ်ဒီးတလါသ့ၣ်လီၢ်လံၤတဖျၢၣ်နီၤ ခဲန့ၣ် အိၣ်ဒီး ဖုအ့သ့းတၢ်ကူတၢ်ကၤတစိၤနီၤ. ခဲန့ၣ်ဘျီဖးယံာ်လၢနီၤ ကွၢ်လီၤက့ၤဝဲဒၣ်လၢ ပကတဲမးနီၤ ဖုအ့သ့းကွဲးတ့ၢ်နီၤလံာ်တဘ့ၣ်န့ၣ်နီၤ အဝဲဒၣ်အဖီလာ်န့ၣ် အိၣ်ဝဲဒီး ပကတဲမးနီၤ တ့တၢ်သ့ၣ်လီၢ်လံၤတဖျၢၣ်တဲဝဲ. ဖးယံာ်လၢန့ၣ် အိးထီၣ်ဘျီန့ၣ် ထံၣ်ဝဲဒၣ် ဖုအ့သ့းကူတၢ်ကၤတၢ်ဒ်သိး ဘီသိၣ်တၢ်ကူတၢ်ကၤသ့ၣ်တဖၣ်န့ၣ် အိၣ်ဝဲတစိၤဒီးခိၣ်ဖျီၣ်ကၠၢ်ကၠၢ်နးနးတဲဝဲ. တဘျီန့ၣ် ဖးယံာ်လၢန့ၣ်နီၤ ဃဲလီၤက့ၤဝဲထဲကူ ဃဲလီၤဝဲဆ့ကၤလီၤန့ၣ်နီၤ လုၢ်ထံလုၢ်နိနီၤ မၤကဆှဲကဆှီလီၤန့ၣ် ကူထီၣ်ကၤထီၣ်က့ၤဝဲဒၣ် ဘီသိၣ်ဘ့ၣ်နီၤ ကဲက့ၤဝဲဖုအ့သ့းတဂၤန့ၣ်လီၤ. စးထီၣ်ဖဲန့ၣ်နီၤ ဖးယံာ်လၢန့ၣ် တနံၤဘၣ်တနံၤ တသီဘၣ်တသီနီၤ ဟးဃုဝဲတၢ်ဂ့ၤတၢ်ဝါလၢသ့ၣ်ပူၤပှၢ်ပူၤနီၤ ဟးအီၣ်ဝဲသ့သူဝါသၣ်နၤပှၢ်. မ့ၢ်ဘၣ်တဲလၢအဖုန့ၣ်နီၤ ဖးယံာ်လၢန့ၣ် အိၣ်ဝဲန့ၣ် ဃုဝဲတၢ်ဂ့ၤတၢ်ဝါတပှၢ်တၢၢ်န့ၣ်နီၤ ခါဆူၣ်ဖးထီ ခိၣ်ဆူၣ်ဖးထီတဲဝဲ. အခိၣ်ဆူၣ်အခါဆူၣ်သ့ၣ်တဖၣ်န့ၣ် မ့ၢ်ထိၣ်ကသူဝံၤဧါ မ့ၢ်သ့ၣ်လၣ်အူဝါလၣ်အူဝါဒုးတဲတဘၣ်ဘၣ်တဲဝဲ. တွံတရိၤသးဝဲတသးထံၣ်န့ၣ် ပှၤနကွၢ်ဒုး သးပှၢ်ဒုးသးပှၢ်ထီၣ်ကယီယီလံနီၤ ကလိၤလၢ 50 ဘျဲၣ်ဘျဲၣ် 60 န့ၣ်လံတဲဝဲ. ပကတဲလီၤလၢဖးယံာ်မုၢ်တဂၤနီၤ တၢ်လၢဖးယံာ်မုၢ်တဂၤတဘျီန့ၣ် မ့ၢ်ပိာ်ခွါလၢဘၣ်ဒုဘၣ်ဒ့နီၤ ပှၤဒိၣ်ပိာ်ခွါနၤ ဟဲလၢအမိၢ်တဝးဒီးအပၢ်တဝးနီၤ တၢ်မိၢ်ဒီးနီၢ်ဒိၣ်နီၢ်ထီလီၤယံၤ အပၢ်ဒီးနီၢ်ဒိၣ်နီၢ်ထီန့ၣ်နၤပှၢ်. ဖးယံာ်မုၢ် ဖးယံာ်မုၢ်နီၤ တပိာ်ကျိၤလိာ်သးဒီးမိၢ်ဒိၣ်ဒိၣ်ဘၣ်တဲဝဲ. ဒ်သိးပၢ်ဒွးအီၤန့ၣ် မ့ၢ်ပှၤတဂၤလၢသူၣ်ဂ့ၤသးဝါလီၤယံၤလီၤ. အဝဲမုာ်ဒ်လဲၣ်န့ၣ် မုာ်မုာ်လၢဃုအီၣ်ဃုအီတၢ်လၢသ့ၣ်ပူၤပှၢ်ပူၤတဲဝဲ. ကိးထီၣ်လိာ်သးဒီးတမူတကိးနီၤ ဒီဒူၣ်ဒီထၢနီၤ ဟးအီၣ်ပှၢ်ဘျီဘျီလီၤမၢ်တသီခံသီလီၤယံၤတဲဝဲ. ဃုအီၣ်ဃုအီတၢ်န့ၣ်နီၤ မံၤဟူသၣ်ဖျါဒိၣ်မးတဲဝဲ. ပှၤတၢ်တနံၤန့ၣ်နီၤ ဘၣ်လၢစီၤပၤန့ၣ် ပြၢဝဲတၢ်ပြၢတဲဝဲ. စီၤပၤပြၢဝဲတၢ်ပြၢန့ၣ်နီၤ ကွဲးလီၤလံၤကွဲးလီၤလဲၣ်နီၤ ပှၤမၤဆၢကတီၢ်ဖဲန့ၣ် တဝီတဖျၢၣ်ဘၣ်တဖျၢၣ်န့ၣ်နီၤ ကျဲဒုးဖျိထီၣ်ဝဲကယီယီလံတဲဝဲ. လ့ၣ်လိၤလ့ၣ်ထီၣ်နီၤ ဘၣ်ဃးလၢတၢ်ဘၣ်ယိၣ်ဘၣ်ဘှီတအိၣ်ဒိၣ်လီၤတဲဝဲ. ဘၣ်ဃးလၢတၢ်ဖိတၢ်လံၤနီၤ မၤသးဒ်သိးဒူဒူကိးကိးသ့ၣ်တဖၣ်န့ၣ်နီၤ ဖးယံာ်မုၢ်ဟးစ့ပျၢ်တဲဝဲ. ခဲန့ၣ်တုၤလၢစီၤပၤန့ၣ် ရၤလီၤလံၤရၤလီၤလဲၣ်လၢပှၤခးဘျၢစုဒီးပျၢ်နီၤ ပျၢ်သၢဘိခးဝဲတဆူဃီမ့ၢ်ဘၣ်န့ၣ်နီၤ အဝဲပှၤပာ်လၢစုဘျၢနီၤ စီၤပၤန့ၣ်ကဟ့ၣ်ဝဲဒၣ်အစူၤတဲဝဲ. ကွဲးလီၤလံၤကွဲးလီၤလဲၣ်နီၤ တၢ်ဆၢကတီၢ်ဝဲန့ၣ်နီၤ မုၢ်နံၤမုၢ်သီဝဲန့ၣ် တုၤလၢစီၤပၤန့ၣ်နီၤ ပှၤဖးယံာ်မုၢ်န့ၣ်နီၤ ဖးလံာ်ဖးလဲၢ်တဘၣ်ဘၣ် တထီၣ်ကၠိတထီၣ်ကီၢ်နာ်က့သ့ၣ်န့ၣ်နီၤ သံကွၢ်သံဒိးဝဲပှၤဒူဖိတဝီဖိလီၤတဲဝဲ. ပှၤဒူဖိတဝီလၢသ့လံာ်သ့လဲၢ်ဖးလံာ်ဖးလဲၢ်သ့ၣ်တဖၣ်န့ၣ်နီၤ တဲထီၣ်န့ၣ်နီၤ ပှၤတမ့ၢ်ဘၣ် နဝဲဒၣ်တၢ်လံၤခွါဖးယံာ်မုၢ် အဝဲဒီးနဒိၣ်တုာ်ခိၣ်ပှဲၤဒီးမူနီၢ်နီၢ်နီၤ လီၤဂာ်နပာ်ဘၣ်ဒုဘၣ်ဒ့ဂ့ၤမး အဝဲအံၤဒီးစီၤပၤကွဲးလီၤလံာ်ကွဲးလီၤလဲၢ်တခါအံၤ တမ့ၢ်တၢ်အဂၤဘၣ် အဝဲကပြၢထီၣ်ဝဲကိးထီၣ်ဝဲတၢ်ပြၢတခါ တၢ်လၢတၢ်ပြၢတခါအံၤနီၤ ပျၢ်သၢဘိနခးမ့ၢ်ဘၣ်ဝဲဒၣ်တဆူဃီန့ၣ် စီၤပၤန့ၣ်ကဟ့ၣ်လီၤဝဲနီၤ ထူပှဲၤန့ၣ် စ့ပှဲၤန့ၣ် သနာ်က့န့ၣ် မုၢ်နံၤမုၢ်သီဝဲန့ၣ် တၢ်ဆၢကတီၢ်ဝဲန့ၣ်နီၤ ပှၤမ့ၢ်ဘၣ်တဲလၢအဖုန့ၣ်နီၤ တုၤလၢတသီဘၣ်တသီနီၤ ဘူးထီၣ်ဘူးလီၤလၢခဲမုၢ်ဆ့ၣ်ဒုးကဘၣ်လဲၤလီၤနီၤ. တၢ်တနံၤနီၤ တၢ်လၢဖးယံာ်မုၢ်န့ၣ် တဲတကိးထီၣ်ဒီးတကိးဒိၣ်ထီၣ်ဖဲန့ၣ် ပှၤတၢ်အဲၣ်ဘၣ်အိၣ်ဒီးဒူၣ်ယ့ၣ်တဲဝဲ အိၣ်ဒီးဖှဲးဒီးယ့ၣ်နီၤ မိၤဆိတဂၤဒီးယ့ၣ်လီၤတဲဝဲ. က့ၤတဲကျၢၤဝဲအမိၢ်နီၤ အမိၢ်န့ၣ်ညၣ်ပှၢ်ထီၣ်ကယီယီလံ ခိၣ်ဆူဝါဧၢတဲဝဲ. ခွဲးပျီတၢ်နီၤ ခဲန့ၣ်ဘျီန့ၣ် တဲထီၣ်ဝဲအမိၢ်န့ၣ်နၤ ပှၤတမ့ၢ်ဘၣ်မိၢ်နီၤ သနာ်က့ဒီးသးအဲၣ်ဒိးဃ့နၤတၢ်ခွဲးတၢ်ယာ်တမံၤနၤမိၢ်. ဖိခွါဒီးအိၣ်တဂၤလီၤဒီး လိၣ်ဘၣ်မတၤလဲၣ်နၤမိၢ်တဲ. မိၢ်ဒုးမ့ၢ်ပှၤဖှီၣ်ယာ်ဖိလီၤနီၤ တၢ်တအိၣ်တၢ်တယၢၤနီတမံၤဘၣ်. စးထီၣ်ဖဲနပၢ်ပာ်တ့ၢ်မိၢ်မိၢ်ဒီးနၤအံၤနီၤ လုၢ်ဒိၣ်နၤအံၤနီၤ မိၢ်ဘိဒုးနသ့ၣ်ညါတၢ်လီၤနီၤ နလိၣ်ဘၣ်မတၤလဲၣ်. သးတလိၣ်ဘၣ်ကျိၣ်ဖိစ့ဖိတၢ်ထူးတၢ်တီၤ သးတလိၣ်ဘၣ်နီတမံၤဘၣ်. သးလိဘၣ်လၢနဂံၢ်သးခွဲးမိၢ်သးကလဲၤလၢစီၤပၤအိၣ်နူၢ်ထီၣ်ပြးသးဒ်တဝဲ. ခဲန့ၣ်ဖါယုၢ်မုၣ်အမိၢ်န့ၣ်နီၤ ကနၣ်တၢ်တပာ်ဘျီန့ၣ် ကွၢ်ဃီၤက့ၤဝဲဒၣ်ဖိခွါဖါယုၢ်မုၣ်န့ၣ်နၤ နကလဲၤဒီးလၢစီၤလိၣ်စီၤပၤနူၢ်ထီၣ်ပြးသးဒီး မ့ၢ်တၢ်ရ့ဒိၣ်နၤမံၤဒီးဖိခွါ တၢ်လၢစီၤပၤနူၢ်ထီၣ်ပြးသးနီၤ ဒီးပဒူပတဝီအံၤ တၢ်လီၢ်ယံၤဒိၣ်မး ဘၣ်တသီခံသီကျဲနီၤက့ အဝဲဒီးအရ့ဒိၣ်လၢနဂီၢ်မနုၤလဲၣ်နီၤ တဲပၠးမိၢ်ဘျးဖိ နအဲၣ်ဒိးလဲၤဘၣ်သးလၢစီၤလိၣ်စီၤပၤနူၢ်ထီၣ်ပြးသးန့ၣ် တၢ်ရ့ဒိၣ်ဒုးအိၣ်တမံၤ ဘိခဲဒုးစီၤပၤဒုးမၤထီၣ်ဝဲတၢ်ပြၢတခါ ဘၣ်ဃးလၢပှၤခးချံၣ်ပှၤခးပျၢ်နီၤ ပျၢ်န့ၣ်သၢဘိ ခးဝဲမ့ၢ်ဘၣ်ဝဲတဆူဃီန့ၣ်နီၤ သနာ်က့စီၤပၤန့ၣ်နီၤ ကဟ့ၣ်ဝဲ တၢ်လၤတၢ်ကပီၤနီၤ ဒ်သိးကဟ့ၣ်ဝဲခိၣ်ဖးတမံၤမံၤမး သနာ်က့န့ၣ်ဒီးတဘျီညါဒုး အဲၣ်ဒိးတဲနၤန့ၣ် တၢ်ဂ့ၢ်တၢ်ကျိၤဒ်န့ၣ်လီၤ မိၢ်အဲၣ်ဒိးလဲၤပြၢတၢ်တဲဝဲ ခဲန့ၣ်ဘျီန့ၣ်နၤ ပှၤတၢ်လၢဖါယုၢ်လါအမါနီၤ အဝဲကွၢ်ဃီၤက့ၤဒၣ်ဖိခွါဖါယုၢ်မုၣ်န့ၣ် သနာ်က့ဒီးမၤတဘၣ်ဘၣ် မိၢ်တဲ မ့ၢ်လဲၤဒီးကိးလိာ်သးန့ၣ် တမူတကိးလၢလဲၤထီၣ်ဃုအီၣ်ဃုအီတၢ်လၢသ့ၣ်ဘူးပှၢ်ပူၤသ့ၣ်တဖၣ်န့ၣ် အံးထွဲကွၢ်ထွဲလိာ်သးနီၤ ကဘၣ်လဲၤဒၣ်တၢ်ယံၤတၢ်ယီၤရၤမး မိၢ်န့ၣ်နာ်အီၣ်နၤဘူးလီၤ သနာ်က့ဒီးလဲၤကိးနၤတကိး တၢ်လၢပအီၣ်မံၤန့ၣ် ကဘၣ်ပာ်ဒီးတၢ်ဒီးပှၤကညီန့ၣ် ကဘၣ်အိၣ်ဒီးတကိးနီၤ ဖိခွါမိၢ်တဲ ပှၢ်တဘျီန့ၣ်ဒ်နၤ ဖါယုၢ်မုၣ်တဂၤနီၤ တုၤလၢနၢ်ဟူထီၣ်ဝဲအမိၢ်ဟ့ၣ်အီၤတၢ်ခွဲးတၢ်ယာ်ဒ်န့ၣ်လီၤန့ၣ် သူၣ်ခုသးခုဝဲထံၣ်န့ၣ် ဖီဟူအဲၣ်နၢမူဝဲမိၢ်တဲဝဲ ပှၢ်ဒီးအမိၢ်ဒီးသးပှၢ်ပၠးနီၤ တဲထီၣ်ကဲကဲဖိခွါဧၢ အဝဲဒီးနကလဲၤဒၣ်အံၤစံးလဲၣ် ခဲမုၢ်ဆ့ၣ်ဒုးကဘၣ်စးထီၣ်လဲၤလီၤသုမိၢ်အံၤ ဘၣ်လဲၤမံတ့ၢ်လၢကျဲခံနၤနီၤ သၢနၤတနၤ သၢနံၤတနံၤမးန့ၣ် ကခီလီၤလၢစီၤပၤနူၢ်ထီၣ်ပြးသးတၢ်ပြၢလီၤတဲဝဲ မ့မ့ၢ်ဒ်န့ၣ်ဒီး တလိၣ်ဃုဃာ်အီၣ်ဒၣ်လၢသ့ၣ်ဘူးပှၢ်ပူၤလၢၤဘၣ်အီၤဖိခွါ နာ်က့ဒီး မၤတဘၣ်ဘၣ်မိၢ်မိၢ်န့ၣ် တချုးလၢနလဲၤတၢ်ဒံးဝဲန့ၣ်နီၤ အဝဲဒၣ်ဒီးမိၢ်မိၢ်ကဟ့ၣ်နၤထၢၣ်တဖျၢၣ် ထၢၣ်တဖျၢၣ်အံၤလၢနနီၢ်ဆံးခါလံနီၤ အဝဲဒၣ်နပၢ်ပာ်တ့ၢ်န့ၢ်နၤ နပၢ်န့ၣ်မ့ၢ်အိၣ်ဧါ မ့ၢ်သံဧါမိၢ်ဧါဒုးတဲတဘၣ်ဘၣ်နီၤ စးထီၣ်လၢကးဝဲဖုအံၤသ့ၣ်နီၤ တုၤလၢအိၣ်ဝဲသ့ၣ်ဘူးပှၢ်ပူၤ ဃုဝဲတၢ်ဂ့ၤတၢ်ဝါန့ၣ် တထံၣ်ဟးက့ၤအိၣ်တကိးပှၤနီတဘျီလၢၤဘၣ်နီၤ မ့ၢ်အိၣ်ဒ်လဲၣ်မၤဒ်လဲၣ်ဒုးတဲတဘၣ်လၢၤဘၣ် သနာ်က့ထၢၣ်တဖျၢၣ်အံၤန့ၣ်နီၤ နလဲၤတၢ်က့ၤတၢ်တပူၤလၢ်လၢ်န့ၣ် တုၤလၢနလီၤဘၣ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ် တုၤလၢစုကတၢၢ်ခီၣ်ကတၢၢ်မၤတၢ်မ့ၢ်တသ့နီတမံၤဘၣ် ကျဲကတၢၢ်ဟုသးလၢာ်ဆၢကတီၢ်န့ၣ်နီၤ အိးထီၣ်နပၢ်ထံပူဖျၢၣ်အခိၣ်အံၤ ကိးထီၣ်နီၤ ဘၣ်ဃးလၢနထံပူဖျၢၣ်ပူၤအံၤ အိၣ်ဒီးနတမူတကိးစဲးနီၣ်လၢကမၤစၢၤနၤ လၢနလဲၤကျဲလီၤဘၣ်တၢ်ကီတၢ်ခဲဆၢကတီၢ်န့ၣ်လီၤ ဖိခွါ မ့ၢ်ဒီးမိၢ်သးနီၣ်ဝဲယ့ၣ်နီၤ စးထီၣ်ဖဲပပၢ်မၢလီၤသးဟ့ၣ်သးထၢၣ်ဖျၢၣ်န့ၣ် သးနီၣ်ဝဲဒံးတဲဝဲ ပှၤထၢၣ်ဖျၢၣ်ဒုးခါဒုးမ့ၢ်လဲၤပာ်က့ၤဖဲလီၤ အိၣ်လီၤအိၣ်လီၤ ဘၣ်ကိၢ်ဘၣ်ဂီၤတဂ့ၤ လၢနကလဲၤဒၣ်တနံၤန့ၣ်မးန့ၣ် မိၢ်မိၢ်ကဟ့ၣ်လီၤနၤတဲဝဲ ခဲန့ၣ်နီၤ ဖါယုၢ်မုၣ်တဂၤန့ၣ်နီၤ တုၤလၢအမိၢ်ဟ့ၣ်အီၤတၢ်ခွဲးတၢ်ယာ်နီၤ ဒ်န့ၣ်လီၤန့ၣ် သူၣ်ခုသးခုဝဲဒ်န့ၣ်တဲတဂ့ၤတဲဝဲ တၢ်တနံၤနီၤ ပှၤလူၤကတဲာ်ကတီၤထီၣ်နီၤ အိၣ်ဒီးပျဲၢ်နီၤယ့ၣ်တဲဝဲ တမ့ၢ်အပျဲၢ်ယ့ၣ်ဘၣ်နီၤ တမူတကိးလၢမုာ်လိာ်သးဒီးအီၤနီၤ တၢ်ပာ်ဂံၢ်ပာ်ဘါအီၤဒီးယ့ၣ် တၢ်ဘၣ်ဃးလၢဖါယုၢ်မုၣ်တဂၤနီၤ ဘၣ်ဃးလၢဃုအီၣ်ဃုအီလၢသ့ၣ်ပူၤပှၢ်ပူၤဒုး မ့ၢ်ဘၣ်တဲဒုးမိၤဆိဖးဒိၣ်တဂၤဒီးယ့ၣ်ဒ်န့ၣ်မး ခဲန့ၣ်ဘျီန့ၣ်နၤ ဟးလူၤတဲကျၢၤနီၤ ကရၢကရိထီၣ်ဝဲအတမူတကိးမတၤဝံၤ တၢ်တနံၤနီၤ တဲကျၢၤဘၣ်လိာ်သး ခဲမုၢ်ဆ့ၣ်ဒုးအီၣ်မ့ၤအီထံဝံၤနီၤ ကနၣ်ဖဲမုၢ်တဝါထီၣ် တချုးဝါထီၣ်ဒိၣ်ဒိၣ်ဒံးဘၣ်နီၤ ဖဲထံၣ်လီၤခီၣ်ထံးကွၢ်တၢ်ဖျါတဘိဒ်အံၤန့ၣ် ပကဘၣ်လဲၤလီၤနီၤ တဲကျၢၤဘၣ်က့ၤဝဲတမူတကိးကိးနံၤနီၢ်ဂၤဒဲးနီၤ ဝံၤဒ်န့ၣ်ဘျီန့ၣ်တဲဝဲ ခဲန့ၣ်နၤ တၢ်နံၤနီၤ ဖါယုၢ်လၢဖါယုၢ်မုၣ်န့ၣ် မံဝဲဆိမးတဲဝဲ တုၤလၢပကတဲမးနီၤ မုၢ်ဆ့ၣ်ဝါလီၤန့ၣ်နီၤ ဂဲၤအီၣ်ဂဲၤအီဖီအီၣ်တ့ၤအီၣ်တၢ်မံလၢာ် ခဲန့ၣ်ဘျီန့ၣ်နၤ အမိၢ်န့ၣ်နီၢ်သးနၤ ဖိခွါနဖီတၢ်မံလံမ့ၢ်မိၢ်တဲ ဖီတၢ်မံလံမိၢ် အဝဲဒီးအီၣ်မ့ၤဒုးသးကလဲၤလီၤတဲဝဲ အီၣ်ဝဲမ့ၤန့ၣ်လီၤ ဖါယုၢ်လါ ဖါယုၢ်မုၣ်န့ၣ်နီၤ အီၣ်ဝဲမ့ၤမတၤဝံၤလီၤဒီး ဝံၤထီၣ်ဝဲဒီးအချံၣ်အပျၢ်လီၤန့ၣ်နီၤ အမိၢ်န့ၣ်တဲထီၣ်ကဲဖိခွါဧၢ အံၤ ထၢၣ်ဖျၢၣ်အံၤနီၤ သနာ်က့ဒ်သိးမိၢ်တဲတ့ၢ်နၤမဟါန့ၣ် သးပ့ၤနီၣ်တဂ့ၤအီၤ အဝဲကကဲဝဲနတံၤတကိးတံၢ်နီၣ်လၢနဂီၢ်လီၤနီၤ ခဲန့ၣ်နၤ ဝံၤထီၣ်ဝဲထၢၣ်ဖိဖျၢၣ်တဖျၢၣ်နီၤ လၢပၢ်ပာ်တ့ၢ်န့ၢ်အီၤန့ၣ်တဲဝဲ ဘၣ်လီၤဝဲအမိၢ်သၢထံၣ်လီၤန့ၣ် ဖါယုၢ်မုၣ်န့ၣ် ထိးလီၤခိၣ်လၢတကိးဟံၣ်န့ၣ် ဟးလူၤပိာ်ကၠိၣ်ဖှိၣ်လိာ်သးန့ၣ်လီၤနီၤ ပှၤအိၣ်မးဃုဂၤနွံဂၤဒီးယ့ၣ်နီၤ ဘၣ်ဃးလၢဃုအီၣ်ဃုအီတၢ်နီၤ ဒီးချံၣ်ပျၢ်ဖှဲးလဲၣ်လဲၣ်လီၤတဲဝဲ ထံၣ်လိာ်သးဖိလံဧါဖိလံဧါ တဲလိာ်သးဘၣ်နၢ်ဘၣ်နၢ်လီၤန့ၣ် ထိးလီၤခိၣ်န့ၣ်နီၤ လဲၤဝဲလၢစီၤပၤနူၢ်ထီၣ်ပြးသးလီၤတဲဝဲ ဖျီလီၤတဲဝဲ ဖျီဖျီဖျီနၤ တနံၤဘၣ်တနံၤ တသီဘၣ်တသီလီၤန့ၣ်နီၤ ခီလီၤဝဲဒၣ်လၢစီၤပၤနူၢ်ထီၣ်ပြးသးနီၤ ပှၤမုၢ်တထူၣ်ဝဲဒံးဘၣ်တဲဝဲ ပှၤဖဲစီၤပၤနူၢ်ထီၣ်ပြးသးအိၣ်န့ၣ်နၤ နၢ်ဟူလၢပှၤကြးသီၣ်တဲဝဲ ပှၤကြးသီၣ်မး အၢ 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 နၤ ပှၤ ဖါယုၢ်မုၣ်န့ၣ်နီၤ တဲထီၣ်ဝဲတကိးန့ၣ် ပှၤမၤခီၣ်မ့ၢ်ချ့ထီၣ်တစဲးမူနၤ မ့ၢ်ပှၤပြၢဒၣ်လံဧါ တဲတဘၣ်ဘၣ်နီၤ ပှၤဒီးတကိးနွံဂၤန့ၣ် မၤချ့ထီၣ်ဝဲခီၣ်လီၤ တဲဝဲ ဆွးဆွးဆွးနီၤ လဲၤစံၣ်ဝဲန့ၣ်နၤ တိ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 နၤ. ပှၢ်စီၤပၤပကတဲမးနီၤ နူၢ်ထီၣ်ပြးသးအိးထီၣ်တၢ်ပြၢဘျီညါအံၤန့ၣ် စီၤပၤပျဲၢ်အိၣ်ခိးတၢ်အူလီၤ. သနာ်က့န့ၣ်နီၤ ဘၣ်ဃးလၢနူၢ်ထီၣ်ပြးသးပဲတြီန့ၣ် ပှၤအိးထီၣ်ဝဲနီၤ ပှၤတူၢ်လိာ်မုာ်ဝဲဒၣ်ထံဖိကီၢ်ဖိ တဝီဘိမ့ၢ်ဂ့ၤ တဝီယံၤမ့ၢ်ဂ့ၤနီၤ လၢကဟဲပြၢတၢ်တဘျီညါအံၤလီၤတဲဝဲ. ခဲန့ၣ်ဒၣ် ဖါယုၢ်မုၣ်န့ၣ် ကိးသးတကိးန့ၣ် လဲၤဝီၢ်လၢစီၤပၤနူၢ်ထီၣ်ပြးသးပူၤလီၤနီၤ. လဲၤသံကွၢ်သံဒိးဝဲပှၤဒူဖိတဝီဖိနီၤ. ခဲန့ၣ်နၤ မ့ၢ်စီၤပၤန့ၣ်နီၤ ပြၢတၢ်နီၤ ခးပျၢ်န့ၣ် မ့ၢ်အဝဲကဘၣ်ကွဲးလီၤမံၤကွဲးလီၤသၣ်ယၤဒ်န့ၣ်မးနီၤ. ခဲန့ၣ်ဘျီလဲၤသံကွၢ်ဝဲတတီၤဘၣ်တတီၤ တုၤဝဲဒၣ်လၢစီၤပၤနီၤ ဒ်သိးပှၤပြၢတၢ် စီၤပၤမၢလီၤပျဲၢ်ဘီၣ်လၢကွဲးနီၣ်ကွဲးဃါပှၤမံၤပှၤသၣ်နီၤ. မုၢ်ဂၤခးပျၢ်ဘျၢလဲၣ် မုၢ်ဂၤန့ၢ်တၢ်လဲၣ်နီၤ မုၢ်ဂၤခးပျၢ်ဂ့ၤလဲၣ်. ဒီတကိးနွံဂၤန့ၣ်နီၤ လဲၤတုၤဖဲလီၤန့ၣ် ကွဲးလီၤမံၤကွဲးလီၤသၣ်နီၤ သံကွၢ်သံဒိးထီၣ်ဝဲစီၤပၤပျဲၢ်သ့ၣ်တဖၣ်လီၤန့ၣ် ပှၤကွဲးလီၤန့ၢ်အဝဲသ့ၣ်အမံၤအသၣ်န့ၣ်လီၤနီၤ. ပှၤတဘျီန့ၣ်ဒုးနၤ စးထီၣ်လၢပကတဲမးနီၤ တချုးတၢ်ပြၢဘၣ်န့ၣ်ဝဲန့ၣ် တဲဝဲ ဒ်သိးပှၤမၤဝဲတၢ်ဂဲၤကလံၣ်ပၢ်ကဝဲၤနီၤ ဒ်သိးပှၤနီၣ်ပြၢကသ့ၣ်ဧါ ဒ်သိးပကတဲမးနီၤ ပှၤဒူးဘျၢၣ်ကျီၢ်ဘျၢၣ်ပနၢ်စိပြးတဲဝဲ တုၤလၢပကတဲမးနီၤ ပှၤမၤပြၢဝဲတၢ်ပြၢနီၤ နီၣ်ပြၢကသ့ၣ် ဒ်သိးဒူးဘျၢၣ်ကျီၢ်ပနၢ်ဝံၤတဘျီန့ၣ် စီၤပၤန့ၣ်ကွ့မံၤကွ့ထံနီၤ. စီၤပၤန့ၣ်တဲထီၣ်ကဲ ကဲ ကဲ ထံဖိကီၢ်ဖိကိးဒံနီၢ်ဂၤဒဲး တဝီဘိတဝီယံၤ အီၣ်မ့ၤအီထံမ့ၢ်ဝံၤဘျီန့ၣ် ကစးထီၣ်တၢ်ပြၢလီၢ်ခံတမ့ၢ်ဝဲတၢ်ခးပျၢ်နီၤ. ပှၢ်ဖါယုၢ်လါဒီး ဖါယုၢ်မုၣ်ဒီးတကိးနွံဂၤန့ၣ်နီၤ နၢ်ဟူထီၣ်ဝဲတဘျီန့ၣ် သူၣ်ခုသးခုဒီးယ့ၢ်တဲဝဲ ဝၢ်လီၤအီၣ်မ့ၤလံနီၤ ပှၢ်နၤအီၣ်ယၤအီၣ်တဖျါဖိနီၤ. စီၤပၤပျဲၢ်ဘီၣ်သ့ၣ်တဖၣ်တဲထီၣ်ကဲ ကဲ တၢ်ဆၢကတီၢ်ဘၣ်လံ တၢ်ဆၢကတီၢ်ဘၣ်လံနီၤ ဆီလီၤက့ၤဘၣ်ဃးလၢပှၤခးပျၢ်လီၢ်လီၤနီၤ. ပှၢ်ဆီလီၤဝဲတၢ်ကရံၣ်ဒံၣ်ကဝီၤကြီတဘ့ၣ်နီၤ. ပှၤမၤပၠးဝဲဒီး တဝဲဒ်သိးယီၤစိၤအယီၢ်န့ၣ်တဝဲ ပှၤကွဲးလီၤဝဲဒၣ်ဖဲအခၢၣ်သးန့ၣ် အိၣ်မးဂီၤကၠီကဝီၤကြီနီၤ. ပှၢ်ဘၢၣ်စၢၤဒုတဘီၣ်ဝါတဝဲ ဝံၤဖါယုၢ်မုၣ်တကိးတဲထီၣ်အၢဒီးဖျီခွါတဝဲ ဒီးစီၤပၤခးပျၢ်ဆီလီၤဝဲတၢ်တခါအံၤအံၤတဘိးလၢထံယၤတဘၣ်လဲၣ် ခးဘၣ်ကဒုဂၤဒီး အလၢတုၤဝဲသု တုၤဝဲသု ကဘၣ်မၤဆူၣ်ထီၣ်စုဂံၢ်န့ၣ် တုၤတၢ်တၢ်လီၤတဝဲဘၣ်နီတမံၤဘၣ်. ခဲန့ၣ်ဘျီန့ၣ် ပှၤကိးထီၣ်ပှၤညီလီၤနီၤ တဂၤဘၣ်တဂၤ တဂၤဘၣ်တဂၤနီၤ ဘၣ်ဃးလၢဖါယုၢ်လါဒီးကိးသ့ၣ်တဖၣ်န့ၣ်တဝဲ ခီဖျိလၢလဲၤနီၤစးအဃိန့ၣ် ကဘၣ်ခးဝဲလၢပှၤလီၢ်ခံလီၤတဝဲ. ပှၢ်ဘၣ်နီၤနီၤ ပှၤကိးထီၣ်မံၤကိးထီၣ်သၣ်န့ၣ်နီၤ ခးလံနၤ ပှၢ် သၢဘိန့ၣ် ဘၣ်နီၤနီၤဘၣ်တဘိအိၣ်နီၤ ဘၣ်နီၤနီၤတပျၢ်အိၣ်တဝဲ. အါတက့ၢ်လၢတဘၣ်ဘၣ်လီၤနီၤ ပှၤဘၣ်တဘိတဘိန့ၣ် အိၣ်ဖျိးပူၤဂၤပူၤဂၤတဝဲ. တုၤလၢပှၤလဲၤလၢတၢ်မဲာ်ညါသ့ၣ်တဖၣ်န့ၣ်နီၤ ပြၢဝဲမတၤဝံၤလီၤန့ၣ်နီၤ ဘၣ်လၢဖါယုၢ်လါတကိးဒီး ဖါယုၢ်လါတကိးန့ၣ် ခးဝဲန့ၣ်နၤ ပှၢ် ဘၣ်ဝဲတဘိခံဘိ တဘိခံဘိနၤ ပှၢ်စီၤပၤဒီးထံဖိကီၢ်ဖိနီၤ ဒီးပှၤဒူဖိတဝီန့ၣ် လီၤကမၢကမၣ်ယံၤနီၤ. အဝဲသ့ၣ်န့ၣ် ဒိၣ်တၢ်အညၣ်တမျိုးယံၤ တဲဝဲ တၢ်လၢဖါယုၢ်မုၣ်ဒီးတကိးန့ၣ် ဒိၣ်ထီၣ်လၢသံၣ်ဘိပှၢ်ပူၤနီၤ ဒိၣ်ထီၣ်လၢကစၢၢ်ခိၣ်ကလိလါ ဒိၣ်ထီၣ်လၢပကတဲမးနီၤ ဒ်သိးကစၢၢ်ခံလ့ကဆိးကွၢ်ကဆိးဒ်နီၤ ဃုအီၣ်ဃုအီနၤ ဒိၣ်တၢ်တဂၤဂၤဒုၣ်ဒ့အဘ့ၣ် ပကတဲမးစိၣ်မၤကျၢၢ်တဲဝဲ ဖါယုၢ်လၢဖါယုၢ်မုၣ်အဖှဲးန့ၣ်နီၤ ဒီးတကိးသ့ၣ်တဖၣ်န့ၣ် ဒိၣ်တၢ်ဂၤတီမး ခဲန့ၣ်ဒၣ် တုၤလၢပကတဲမးနီၤ အတကိးနွံ အတကိးဃုဂၤန့ၣ် ခးဝဲဝံၤလီၤန့ၣ် တဲဝဲ အတၢ်တဘၣ်ဝဲသၢဘိတဘျီဃီဘၣ်နီၤ. ပှၢ်ဖံးဝဲနၤ ဖါပှၤကိးထီၣ်လံနီၤ ဖါယုၢ်မုၣ် ဖါယုၢ်မုၣ် ဖါယုၢ်မုၣ်နီၤ. ပှၢ်ပှၤကိးထီၣ်ဝဲဖါယုၢ်မုၣ်လီၤနၤ ဖါယုၢ်မုၣ်န့ၣ်နီၤ ဟံးန့ၢ်ဝဲပျၢ်ဘိန့ၣ် ဆၢထၢၣ်ဝဲလိၤလိၤလီၤန့ၣ်နီၤ စးထီၣ်ကတဲာ်ကတီၤသးန့ၣ်လီၤ တဲဝဲ. ခဲန့ၣ်ဘျီန့ၣ်နၤ ကၠီၤလိၣ်ကၠီၤပၤပျဲၢ်တဲထီၣ်ကဲ ဖိဒိၣ်ဧၢ ခးန့ၢ်လံနီၤ. ဖါယုၢ်လါပညိၣ်ညါတီတီဖဲနီၤ ပှၤဆီလီၤဝဲပှၤခးပျၢ်လီၢ်ကဝီၤကြီ ကရံၣ်ဒံၣ်ဂီၤဂီၤန့ၣ်နီၤ ကနၣ်လိၤလံဧါ လိၤလံန့ၣ်နၤ စွံကၠီ ဘၣ်ဝဲတီတီဖဲတၢ်ကရံၣ်ကဝီၤကြီဂီၤဂီၤတတိၢ်န့ၣ်နၤ ကၠီနၤ. ဝံၤ ပှၤကွၢ်ပှၤကၠီၣ်ထံသးနၤ ပှၤဒီတကိးဖှဲး ပှၢ်စုဘျၢငါလံနၤ. ပှၢ်ဖံးဝဲနၤ ဖံးထီၣ်ဝဲတဘိလီၤနီၤ ခးလီၤလံ ဖံးထီၣ်ဝဲပၢပၢလီၤဝဲ ကနၣ်ဝဲလိၤလံဧါ လိၤလံန့ၣ်နီၤ စွံကၠီ ပှၢ်ကၠီၤလိၣ်ကၠီၤပၤထံဖိကီၢ်ဖိနီၤ တဝီဘိတဝီယံၤကြၤလံနၤ ဝါဝါနၤ ကရၢမး ပှၢ်ဖဲကၠီၤပၤနူၢ်ထီၣ်ပြးသးလီၤကလၢာ်မးယလီၤ တဲဝဲအုအုအ ပှၢ်အိၣ်တ့ၢ်တဘိလီၤနီၤ ပှၢ်အိၣ်တ့ၢ်တဘိန့ၣ်နီၤ ဖါယုၢ်လါဆိကမိၣ်ဝဲ မ့ၢ်ဘၣ်တဘၣ်ဒုးတဲတဘၣ်ဘၣ်နီၤ ကစၢ်ဆူၣ်တီလိာ်သးယ့တဲဝဲ. ကဲ အဝဲအံၤနီၤ တၢ်ထံတၢ်တီကစၢ်ကွၢ်လီၤယၤယ့နီၤ အဝဲအိၣ်တ့ၢ်တဘိလီၤနီၤ မ့ၢ်ဘၣ်တဘၣ်ဒုးတဲတဘၣ်ဘၣ် အဝဲဒုးကဘၣ်ခးလီၤနီၤ. ဖံးထီၣ်ဝဲပျၢ်လၢပၢပၢန့ၣ်နီၤ ကနၣ်ဝဲလၢလိၤလံဧါလိၤလံလီၤန့ၣ်နီၤ ဖံးထီၣ်ဝဲပၢပၢန့ၣ် ခးဝဲန့ၣ်လီၤနီၤ. လဲၤမၤယါစွံနီၤ ဖဲခံဘိကဆိးန့ၣ်နီၤ တၢ်ကဝီၤကြီကရံၣ်ဒံၣ်နီၤ ဒ်သိးပှၤပာ်ပနီၣ်လီၤန့ၣ် လီၤတဲာ်ဝဲကၠီကလးလီၤန့ၣ်နီၤ. ပှၢ်တဘျီန့ၣ်ဒုးနီၤ တီၤလိၣ်စီၤပၤနူၢ်ထီၣ်ပြးသးနီၤ ပှၢ်ပှၤဒဲကၠိပှီခီၣ်ကယၤန့ၣ်တဝဲ ပှၢ်တဖျဲမနီၤ စီၤပၤပျဲၢ်ခိၣ်ဆၢၣ်တဂၤန့ၣ်နီၤ ကွၢ်ဃီၤတၢ်လၢစီၤပၤအိၣ်န့ၣ်နၤ. အါ စီၤပၤဧၢ ပှၤခးပျၢ်ဘျၢဒုးမ့ၢ်ဒၣ်ဖိဒိၣ်ခွါဖးယုၢ်လါလီၤနီၤ ပှၤကွၢ်လီၤဒီးစရီစဖီန့ၣ်နၤ. ဖးယုၢ်လါ ဖးယုၢ်လါနၤ ပှၢ်စီၤပၤဖိခွါန့ၣ်နၤ ပှၢ်အိၣ်ဒၣ်လၢနူၢ်ထီၣ်ပြးသးန့ၣ်နီၤ. ပှၢ်မၤသးဒ်သိးပကတဲမးနီၤ သးတမုာ်ဘၣ်နီၤ တဲထီၣ်ဝဲပၢ်န့ၣ်နၤ. ကဲပၢ် အဝဲဒုးကဲထီၣ်ဝဲလဲၣ်နီၤ အဝဲနကွံာ်ထီၣ်နထိၣ်လွံၢ်နီတဘ့ၣ်နီၤ ကနၣ်လၢယူၤကွၢ်ကၠိဖဲ ဖျါယံာ်ဖျါယံာ်န့ၣ် ခးမ့ၢ်ဘၣ်တဂၤန့ၣ်နီၤ အဝဲပာ်ပနီၣ်လၢစုဘျၢသ့လီၤ. နပာ်ဒ်သိးတၢ်ကဝီၤကြီယါအံၤဒီး တဟူးတဂဲၤနီတမံၤဘၣ်. အိၣ်ဝဲဒၣ်လိၤလိၤဒ်အံၤလီၤနီၤ အါတက့ၢ်လၢပှၤခးဘၣ်လီၤနီၤ. ပှၢ်တဖျဲဝဲစီၤပၤန့ၣ်နီၤ ကနၣ်ဝဲဖိခွါကလုၢ်လီၤန့ၣ် တဲထီၣ်ဝဲဒၣ် ပှၤပြၢဒၣ် အဝဲတရူးသရၣ်လၢမၤနီၣ်မၤဃါဝဲမံၤဝဲသၣ်သ့ၣ်တဖၣ်န့ၣ် တဲထီၣ်က့ၤဝဲ ကဲ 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 ဖိဒိၣ်ဖးယုၢ်လါနီၤ အိၣ်တ့ၢ်တခါန့ၣ်နီၤ အဝဲစီၤပၤကပျၢ်ထီၣ်ဝဲထိၣ်လွံၢ်တဘ့ၣ်နီၤ ခးမ့ၢ်ဘၣ်န့ၣ် အဝဲဒုးနန့ၢ်တၢ်လီၤနီၤ အိၣ်တ့ၢ်တခါလီၤတဝဲ. ပှၢ်ဝဲကြးလီၤလံနၤ တဖျဲဝဲတကိးသ့ၣ်တဖၣ်န့ၣ် ခွဲးတံၢ်အီၤနၤ. ပှၢ်တမ့ၢ်ဘၣ်နၤ ဖးယုၢ်မုၣ် အဝဲဒုးဘၣ်ဒီးစီၤလိၣ်စီၤပၤနီၤ ပျဲၢ်ဘီၣ်သ့ၣ်တဖၣ်နီၤ တဲဘၣ်စီၤလိၣ်စီၤပၤတဘၣ်နီၤ ဆိကမိၣ်နၤတမံၤမံၤလံဧါဒီး အနီၢ်ကီၢ်န့ၣ် ပခးပျၢ်သၢဘိအံၤ မ့ၢ်ဝံၤန့ၣ်ဝံၤလီၤ တၢ်ပြၢဃၣ်ဃၢၤတအိၣ်နီတမံၤဘၣ်. မၤတဘၣ်ဘၣ် ဟဲတုၤဘၣ်လံဒီး မ့ၢ်ပြၢဒီးပြၢခဲလၢာ်ခဲဆ့ယါနၤ ကွၢ်လၢကပြၢန့ၣ်တဝဲ. ပှၢ်တဖျဲဝဲနၤ စီၤပၤအဖိခွါန့ၣ်နီၤ လဲၤဟ့ၣ်လီၤဝဲဒၣ်အပျဲၢ်လၢမၤနီၣ်မၤဃါဝဲမံၤသ့ၣ်တဖၣ်န့ၣ် ဒီးထိၣ်လွံၢ်ဝါတဘ့ၣ်တဝဲ. ပှၢ်ခဲန့ၣ် ဖးယုၢ်လါန့ၣ်နီၤ ကွၢ်ဃီၤဝဲစီၤလိၣ်စီၤပၤဒီးဖိခွါနီၤ ဒီးအပျဲၢ်န့ၣ် တဲထီၣ်က့ၤဝဲလၢကလုၢ်ဖးဒိၣ်နီၤ ဘၣ်ဃးလၢတၢ်ဖိတၢ်လံၤထိၣ်လွံၢ်ဝါတဘ့ၣ်အံၤနီၤ သးတခးသံအီၤဘၣ်. သးကခးဝဲဒၣ်ဖဲအဒံးခံဘ့ၣ်န့ၣ် အကဆိးလိၤလိၤန့ၣ်လီၤ နကဘၣ်လီၤတဲာ် သနာ်က့တသံဘၣ်နီၤ. ဖးယုၢ်လါန့ၣ် တဲထီၣ်ဝဲဒ်န့ၣ်နၤ ပှၤလီၤကမၢကမၣ်မးဒီထံဒီကီၢ်ဒီဝ့ၢ်ယါန့ၣ် တုၤလၢပကတဲမးနီၤ ထိၣ်လွံၢ်ဝါဘ့ၣ်န့ၣ်နီၤ ခဲန့ၣ်နၤ ဖးယုၢ်လါတဲကဲ အဝဲသးကတီၤကတဲာ်ကတီၤသးလံနီၤ နသုပျၢ်လီၤန့ၢ်လံမး. တုၤလၢဖးယုၢ်လါန့ၣ် တဲထီၣ်ဝဲဒ်န့ၣ်လီၤန့ၣ်နီၤ စီၤပၤပျဲၢ်သ့ၣ်တဖၣ်န့ၣ်နီၤ ခဲန့ၣ်စီၤပၤန့ၣ် တဲထီၣ်ကဲ နသုအိးထီၣ်က့ၤထိၣ်လွံၢ်ဝါတဘ့ၣ်န့ၣ် ဖဲအကပိာ်န့ၣ်နီၤ ပျၢ်ယူၤထီၣ်တဘျီဃီနီၤ. တၢ်လၢထိၣ်လွံၢ်ဝါတဘ့ၣ်န့ၣ်နီၤ ယူၤဒီးထီ ယူၤဒီးချ့ တၢ်တဲဝဲ. တဖျဲဝဲနီၤ စီၤပၤပျဲၢ်နီၤ လၢမၤနီၣ်မၤဃါဝဲခးဘျၢပျၢ်သ့ၣ်တဖၣ်တဲဝဲ အိးထီၣ်က့ၤဝဲဒၣ်နီၤ ထိၣ်လွံၢ်ဝါတဘ့ၣ်န့ၣ်လၢဃာ်လီၤန့ၣ် တဖျဲဝဲယူၤထီၣ်ချ့မးတဲဝဲ. ဖရူနီၤ ယူၤထီၣ်ဝဲန့ၣ်နၤ ဝဲတဖျဲဝဲနၤတဘီဝါတဲဝဲ. ယူၤထီၣ်ဝဲတဖျဲလီၤန့ၣ်နီၤ ယူၤစၢ်ဝ့ၤဝီၤဝဲဒၣ်ဖဲစီၤပၤနူၢ်ထီၣ်ပြးသးတဘိတယံၤန့ၣ်တဲဝဲ. ပှၢ်ဝဲဒူဝဲတဝီန့ၣ်နၤ ကွၢ်ဝဲအုးဒီးဖးယုၢ်လါတဂၤဒီး ပှၤပျၢ်ဖးယုၢ်မုၣ်တဂၤနီၤ ပှၤပျၢ်ထီၣ်လၢထိၣ်လွံၢ်ဝါတဘ့ၣ်တခါဘၣ်လီၤ. ခဲန့ၣ်နီၤ ဖးယုၢ်မုၣ်န့ၣ်နီၤ ခဲန့ၣ် နၢမူလီၤဝဲပျၢ်တဘိလီၤန့ၣ်နီၤ ပညိၣ်ထီၣ်ဝဲလိၤလိၤ ဖဲပကတဲမးနီၤ ထိၣ်လွံၢ်ဝါဘ့ၣ်န့ၣ် ယူၤဝ့ၤယူၤဝီၤဆၢကတီၢ်န့ၣ်နီၤ ပှၢ်ထိၣ်လွံၢ်ဝါဘ့ၣ်န့ၣ် ယူၤဖဲန့ၣ် ဝဲပညိၣ်ဝဲပျၢ်ဖဲန့ၣ်နီၤ ထိၣ်လွံၢ်ဝါဘ့ၣ်န့ၣ် ယူၤဖဲန့ၣ် ပညိၣ်ဝဲပျၢ်ဝဲန့ၣ်ဝဲ. ကနၣ်ဝဲဖဲနီၤ ထိၣ်လွံၢ်ဝါတဘ့ၣ်နီၤ ယူၤဂၢၢ်ဆၢကတီၢ်န့ၣ်နီၤ ပှၢ်မၤသးကွၢ်ဒုးဖျါ ဖီဖျါလီၤယံလီၤတဝဲ. ထီဒီးထီ ယူၤဒီးချ့နီၤ ဖးယုၢ်လါန့ၣ်နီၤ ခိးတရီးပာ်ဝဲအခိၣ်နီၤ ကမ့ၢ်ယူၤဖဲန့ၣ်နီၤ သးကဘၣ်မၤဝဲဒၣ်ပျၢ်န့ၣ်လၢအမဲာ်ညါတကုာ် ကဘၣ်ဘၣ်န့ၣ်လီၤတံၢ်လံ. ကနၣ်ဝဲနၤ ဂၢၢ်လံဂၢၢ်လီၤန့ၣ် ခးထီၣ်ဝဲပျၢ်န့ၣ်စွံ ပှၢ်တီတတီ တဲဝဲဒၣ်ဘၣ်ဝဲဒၣ်ထိၣ်လွံၢ်ဝါဘ့ၣ်န့ၣ်နီၤ အဒံးခံဘ့ၣ်ကဆိးန့ၣ်တဲဝဲ. ပကတဲန့ၣ်နီၤ အဝဲသံတသံဘၣ်နီၤ ဘၣ်ဒုး ပကတဲမးနီၤ တဘၣ်ဒ်သိးဖျိတဂၢၢ်အဘ့ၣ်လၤညၣ်လၤဘၣ်တဲဝဲ. ဘၣ်ဝဲဘၣ်အဒံးခံဘ့ၣ်ကဆိးန့ၣ် ထိၣ်လွံၢ်ဝါဘ့ၣ်န့ၣ် တယၢ်ထီၣ်အဒံးတဘၣ်လၢၤဘၣ်. လီၤတဲာ်ဝဲန့ၣ်လီၤ ပျၢ်ဘိန့ၣ် ဘုးတၢ်ကဲဘုးဝဲဒီးအဒံးဆ့န့ၣ်တဲဝဲ. လီၤတဲာ်ဝဲတီတီ ဖဲပှၤဒူဖိတဝီဖိနီၤ ဒီးစီၤပၤပျဲၢ်ဘီၣ်ကွၢ်တၢ်ဖဲ တၢ်ပျီတဘ့ၣ်န့ၣ် ခၢၣ်သးန့ၣ်လီၤ. နီၤဝံၣ်စီၤပၤဒီးပျဲၢ် ပကတဲမးနီၤ ဒီးသုးမုၢ်သံၣ်ဘိဒီးဖိခွါန့ၣ် ဂဲၤထီၣ်မးရီနီၤ ဝံၣ်လီၤကမၢကမၣ်မးယံလီၤနီၤ. အဝဲဒုးဘျၢဒုးဘျၢမုာ်နီၢ်လီၤနီၤ အဝဲဒုးဒုးခးတၢ်ဃၣ်ဃၢၤဒုးဘၣ်ဒီးတဘူၣ်လီၤနၤ ပှၤဒုးဖးဘျၢယၤနၤ. စးထီၣ်ဖဲန့ၣ်နီၤ ပှၤဒူဖိတဝီသ့ၣ်တဖၣ်န့ၣ် ကိးတတြီထီၣ်ဝဲလီၤနီၤ ပှၤအုအုအုနၤ ဖးယုၢ်မုၣ် ဖးယုၢ်မုၣ်နီၤ ပှၤတုၤလၢတၢ်ပြၢတဘျီန့ၣ်ဝံၤလီၤန့ၣ် ဖးယုၢ်မုၣ်န့ၣ်နီၤ စီၤပၤန့ၣ်ကိးဃီၤလၢအခီၣ်ထံးနီၤ စီၤပၤန့ၣ်သံကွၢ်သံဒိးထီၣ်အီၤနီၤ. ခဲန့ၣ်နၤ စီၤပၤန့ၣ်သံကွၢ်သံဒိးလီၤန့ၣ်နီၤ စီၤပၤန့ၣ် တဲဝဲဒၣ်တမ့ၢ်တပာ်ဃီလၢညါအပၢ် ဖးယုၢ်လါမၤစၢၤတမ့ၢ်ဘၣ် တဲဝဲ. စီၤပၤလၢညါသ့ၣ်တဖၣ်လဲၤပူၤက့ၤလၢာ်လံနီၤ. ဘၣ်မနုၤအဃိလဲၣ် တၢ်အနံၣ်အလါယံာ်ထီၣ်ဘျီဒီး စီၤပၤသ့ၣ်တဖၣ်ထီၣ်လၢသီအိၣ်ဒီးက့ၤ သံကွၢ်သံဒိးဘျီဒီး မ့ၢ်ဘၣ်တဲန့ၣ်နီၤ ဖးယုၢ်မုၣ်န့ၣ်တဲပျးဝဲနီၤ သးအိၣ်တဝီဖဲန့ၣ်ဖဲန့ၣ်နီၤ သးအိၣ်ဒီးသးမိၢ်သးပှၢ်ခံဂၤလီၤနီၤ. သးပၢ်န့ၣ်နီၤ စးထီၣ်ပာ်တ့ၢ်ပှၤဃုဝဲတၢ်ဂ့ၤတၢ်ဝါဟးလၢသံၣ်ဘိပှၢ်ပူၤန့ၣ်နီၤ လၢသးနီၢ်ဆံးဂၤလံၤလံၤလံ တဲပျးဝဲဘၣ်ဃးလၢအဂ့ၢ်အကျိၤတတီၤဘၣ်တတီၤဆီဘၣ်ဆီန့ၣ်နီၤ. စီၤပၤန့ၣ်နီၤ တဲအီၤကဲကဲဖိဒိၣ်နီၤ မ့မ့ၢ်ဒ်န့ၣ်ဒီးနီၤ ဖါတံၢ်ဒီးလိၣ်ဘၣ်တၢ်မၤစၢၤတမံၤနီၤက့ နၤအံၤနီၤ နမ့ၢ်ပှၤခးပျၢ်ဘျၢခးပျၢ်ချ့နီၤ မ့ၢ်ပှၤဖျဲၣ်ပှၤချ့ အဝဲအံၤနီၤ နအိၣ်ကွၢ်လၢဖါတံၢ်နူၢ်ထီၣ်ပြးသးကပၤကဲနၤဒ်သိးသုးခိၣ်တဂၤအသိးနီၤ နဆိကမိၣ်ဒ်လဲၣ်နီၤ. သးဝဲအံၤနီၤ ဘၣ်ဃးလၢသးဒိၣ်လၢကစၢၢ်ခိၣ်ကလိကျါ သးဒူသးတဝီ သးဒ့ပီးလီၢ်ဒုးသးပာ်တ့ၢ်သးသးတတိၤဘၣ် ဖါတံၢ်, သနာ်က့နမ့ၢ်လိၣ်ဘၣ်တၢ်မၤစၢၤတဘျီဂ့ၤတဘျီဂ့ၤ နကိးသးန့ၣ်လီၤ. သးဝဲအံၤနီၤ တမ့ၢ် ပကတဲမ့ၢ်နီၤ ပှၤခးပျၢ်ဘျၢတမ့ၢ်ဒီးယုၢ်ဘၣ်နီၤ ခီဖျိလၢစုဘျၢခီၣ်ဘျၢ မၤလိသ့ၣ်နီၣ်သးသးဘၣ်ဃးလၢသးကဲဝဲမိၤဆိတဂၤအသိးလီၤ ဖါတံၢ်စီၤပၤနီၤ. သနာ်က့န့ၣ် သးဒိၣ်ထီၣ်လၢပှၢ်ပူၤနီၤ ဒိၣ်ထီၣ်လၢခးပျၢ်လီၤ သနာ်က့န့ၣ် သးစုဘျၢဒ်န့ၣ်လီၤ. အနီၢ်ကီၢ်ဒုးနီၤ မ့ၢ်အိၣ်ဘၣ်လၢနူၢ်ထီၣ်ပြးသးနီၤ မ့ၢ်အိၣ်ဘၣ်လၢတၢ်လီၢ်လၢပကတဲမ့ၢ်နီၤ ဃုအီၣ်ဃုအီတၢ်တမုာ်ဘၣ်ဒုး ဘၣ်သ့ၣ်သးစုတဘျၢဘၣ် ဖါတံၢ်, သးစုဘျၢထီၣ်လၢသးကဲထီၣ်မိၤဆိအဃိလီၤ. ခဲန့ၣ်ဘျီန့ၣ်နၤ ပှၤစီၤပၤန့ၣ် ကနၣ်တၢ်ယၢ်ခီ ယၢ်ခီ ယၢ်ခီနီၤ, နၢ်ဟူဝဲဒၣ်ပှၢ်အိၣ်တဘ့ၣ်နီၤ, တၢ်လၢပှၢ်တဘ့ၣ်နီၤ, ဘၣ်ဃးလၢတၢ်ဒူတၢ်ကိးဒီးအိၣ်ဒီးယံၤ, ခံမံၤတမံၤန့ၣ်နီၤ အိၣ်ဒၣ်ဒီးတၢ်ဒိၣ်ဒီးတၢ်ဒိၣ်ဝါဒုနီၤ, တၢ်လၢတၢ်ဒိၣ်ဝါသ့ၣ်တဖၣ်နီၤ တၢ်သူတၢ်ပှိၤတကလုာ်နီၤယံၤလီၤနီၤ. စီၤပၤန့ၣ်နၤ အဝဲန့ၣ်နီၤ လၢညါအဝဲလိၣ်ဘၣ်ဝဲတၢ်ဒိၣ်ဝါတဘျီနီၤ မၢဝဲဒၣ်မိၤဆိဖဲအနူၢ်ထီၣ်ပြးသး, မၢဝဲဒၣ်ပျဲၢ်ဘီၣ်ဖိခွါမးန့ၣ်နီၤ စုချ့ခီၣ်ချ့စုဘျၢနီၤယံၤနီၤ လူၤဝဲတချုးဘၣ်. တၢ်လၢတၢ်ဒိၣ်ဝါတဒုန့ၣ်နီၤ တုၤလၢနမ့ၢ်န့ၢ်နီၤ နဟးက့ၤပာ်ဝဲလၢနနူၢ်ထီၣ်ပြးသးပူၤန့ၣ် နဝ့ၢ်နခူနဝ့ၢ်နဒိၣ်ထီၣ်ပြးသးန့ၣ်နီၤ ကခုၣ်, ဒ်သိးနူၢ်ထီၣ်ပြးသးနကသ့ၣ်န့ၣ်နီၤ နဒုၣ်နဒါနကသ့ၣ်န့ၣ်နီၤ ဟဲဒုးနၤတန့ၢ်ဘၣ်. စီၤပၤန့ၣ်နၤ တုၤလၢပကတဲမးနီၤ သ့ၣ်ညါဝဲနီၤ ဘၣ်ဃးလၢဖိသၣ်ဖးယံာ်မုၣ်တဂၤအံၤ မ့ၢ်မိၤဆိဒိၣ်ထီၣ်လၢသံၣ်ပူၤပှၢ်အိၣ်ဒုးဘၣ်သ့ၣ်သ့ၣ်နီၤ တၢ်လီၢ်တီၤဒုးယီၢ်ဝဲကန့ၢ်, လူၤဝဲဒၣ်တၢ်ဒိၣ်ဝါဒုးတကန့ၢ်လီၤ. ခဲန့ၣ်ဘျီန့ၣ်နၤ စီၤပၤန့ၣ်တဲထီၣ်ကဲကဲကဲ, မ့မ့ၢ်ဒ်န့ၣ်နီၤ ဖိဒိၣ်အဝဲဒီးဖါတံၢ်ဒုးလိၣ်ဘၣ်တၢ်မၤစၢၤတမံၤဒီးယ့ၣ်နၤ, သနာ်က့ဒီးနအိၣ်ဒီးနူၢ်ထီၣ်ပြးသးပူၤမ့ၢ်တသ့ဘၣ်ဒီးတဘၣ်နီတမံၤဘၣ်နီၤ, ဒ်သိးဖါတံၢ်နၤကပျဲက့ၤနၤတၢ်တၢ်လီၤ. အဝဲအံၤ ကိးထီၣ်လိာ်သးတမူတကိးသ့ၣ်တဖၣ်န့ၣ် အါတက့ၢ်လၢသုကၠီၤပျၢ်သုခးပျၢ်ဘျၢလီၤ. အဝဲအံၤနီၤ ပှၢ်တဘ့ၣ်န့ၣ်လၢမုၢ်ထီၣ်တခီန့ၣ်နီၤ, သနာ်က့န့ၣ်နီၤ နက့ၤထီၣ်မ့ၢ်တုၤနတဝီန့ၣ်နီၤ, သနာ်က့န့ၣ် နလဲၤဝဲသၢသီတသီကျဲန့ၣ်နီၤ တၢ်လီၢ်တီၤန့ၣ် တၢ်လီၢ်ဆူၣ်တၢ်လီၢ်ကိၤ, တကးဒံးဘၣ်နီၤ အိၣ်ဒီးတၢ်ဒိၣ်ဝါဖဲတဒု, တၢ်ဒိၣ်ဝါဒုန့ၣ်နီၤ အဝဲဒၣ်အတမူတကိးသိးပျဲၢ်သ့ၣ်နီၤ အဖိအလံၤသ့ၣ်တဖၣ်န့ၣ် အိၣ်ခိးဝဲအီၤခံကထၢ တၢ်ဒိၣ်အိၣ်ခိးဝဲတၢ်ဒိၣ်ဝါခံကထၢ တၢ်ဒိၣ်သ့ၣ်တဖၣ်အကျါန့ၣ်နီၤ အါတက့ၢ်လၢတၢ်ဒိၣ်ဒူတၢ်ဒိၣ်ကိၤလဲၤလဲၤလီၤ. နလဲၤမၤမ့ၢ်န့ၢ်န့ၣ်နီၤ အဝဲဖါတံၢ်ဒုး ဘၣ်ဃးလၢနဒူနတဝီနီၤ, နအိၣ်ဝဲနဒ့ပီးလီၢ်န့ၣ်နီၤ ဘၣ်ဃးလၢ ကျဲတဘိန့ၣ် ဖါတံၢ်စီၤပၤကတ့ထီၣ်န့ၢ်နၤလၢဘျၢတ့ၢ်လီၤမးနီၤ. နပှၤဒူဖိတဝီဖိနီၤ ဒီးသးနူၢ်ထီၣ်ပြးသးအံၤ ပကရ့လိာ်လိာ်သးမုာ်လိာ်သးလီၤန့ၣ်နီၤ ကပာ်ကဲလၢတၢ်လီၢ်တတီၤဃီတဝဲ ပှၤတုၤလၢဖးယုၢ်လါန့ၣ်နီၤ ဖးယုၢ်လါဝဲလဲၣ် တၢ်ကိၢ်ယီၢ်စဲးဖိနီၤ ထါဖးယုၢ်မုၣ်န့ၣ် နၢ်ဟူထီၣ်ဝဲဒ်န့ၣ်လီၤန့ၣ် ကၢ်စီၤပၤတဲဒၣ်ဒီးဘၣ်လီၤယံၤနီၤ တၢတမံၤန့ၣ် သးဒူသးတဝီန့ၣ် တဘူးဒီးပှၤကူပှၤကညီဘၣ်နီၤ အိၣ်ဒၣ်လၢ ပကတဲမးနီၤ တဝီပှၢ်ယီၤပူၤလီၤ တၢ်လဲၤထီၣ်လဲၤထီတအိၣ်ဒ်သိးစီၤပၤနူၢ်ထီၣ်ပြးသးဘၣ်. ခံမံၤတမံၤနီၤန့ၣ်နီၤ ဖါတံၢ်စီၤပၤတဂၤမ့ၢ်တ့ထီၣ်ဝဲကျဲတဘိလိၤလိၤ သးတဝီနီၤ လ့ၣ်ထီၣ်လ့ၣ်လိၤဒီးကျီၢ်ဒီးပနၢ်နီၤ လ့ၣ်ထီၣ်လ့ၣ်လိၤဒီးလ့ၣ်ဒီးကူပှၤကညီဒုး ဘၣ်ဒီးပတဝီဒုးမၤသး ကဲလီၤဟးလၢစီၤပၤနူၢ်ထီၣ်ပြးသးဒုး ဘၣ်နီၤနီၤဒီး အဲၣ်ဒိးထံၣ်ဘၣ်သးဝဲယ့ၣ်နီၤ လဲၤဝဲတဘၣ်အီၤအိၣ်တနီၤ ဘၣ်နီၤနီၤဒီး လဲၤဝဲဒီးဘၣ်လီၤယ့ၣ် ပျံၤဘၣ်ဝဲတၢ်ဖိတၢ်လံၤလၢအဒူအကိးနီၤ ဆၢကတီၢ်ဖဲန့ၣ် ဘၣ်ပျံၤတၢ်ဖိတၢ်လံၤလၢအဒူအကိးရးမးလီၤ တဲဝဲ. ခဲန့ၣ်ဘျီန့ၣ်နၤ ပှၤဖးယုၢ်မုၣ်န့ၣ် တဲထီၣ်အၢ ဖါတံၢ်, မ့မ့ၢ်ဒ်န့ၣ်နီၤ မ့ၢ်ဘၣ်လဲၤတသးကလဲၤယၤနီၤ တၢ်လီၢ်တၢ်ကျဲတီၤဒုးဒ်သိး နဲၣ်ပၠးသးဒုးဘၣ်သ့ၣ်သၢသီကျဲန့ၣ် ထီၣ်လိၤလိၤဖဲမုၢ်ထီၣ်တခီန့ၣ်တမ့ၢ်ယၤ ထီၣ်လိၤလိၤဖဲမုၢ်ထီၣ်တခီန့ၣ်လီၤ. သနာ်က့န့ၣ်လဲၤကတုၤလီၤ. ဒ်သိးသးဝံၣ်န့ၣ် ဒွးဝဲဆှၢဖျါဝဲဒ်န့ၣ်တဲဝဲ. ကဲ မ့မ့ၢ်ဒ်န့ၣ်ဂ့ၤလံ ဖါတံၢ်ဝဲ တနံၤမုၢ်အံၤဒီး ဘၣ်သ့ၣ်ဒီးပမူပဒါနီၤ ဘၣ်ဃးလၢခးဘျၢပျၢ်ဒုးဘၣ်ဒီးဝံၤလီၤလံ ကဘၣ်က့ၤအိၣ်ဘှံးအိၣ်သါက့ၤနီၤ လၢတဝီဖဲပဟဲလီၤဘၣ်ကျဲတီၤန့ၣ် တဖျၢၣ်နီၤ က့ၤမံတၢ်နးဒီးပက့ၤမံဖဲန့ၣ်လီၤ. ခဲန့ၣ်ဘျီန့ၣ်နၤ စီၤပၤန့ၣ်နီၤ ဒ်သိးအဝဲဒၣ် သံကွၢ်သံဒိးနီၣ်ဝဲစးထီၣ်ဝဲဒၣ်ဖးယုၢ်မုၣ်န့ၣ်နီၤ ဒ်သိးဖးယုၢ်မုၣ်အၢၣ်လီၤအသိးန့ၣ်နီၤ စီၤပၤန့ၣ်တဲထွဲဒၣ်ဒံး ကဲ ဖိဒိၣ်ဖးယုၢ်မုၣ်နီၤ လံၣ်အီၣ်လီဖါတံၢ်တဂ့ၤနီၤ မုၢ်နံၤမုၢ်သီမ့ၢ်ဘၣ်လီၤန့ၣ် နဟဲလီၤဖါတံၢ်အိၣ်နီတဘျီဒီး ဘၣ်သ့ၣ်ဒီးနမ့ၢ်လိၣ်ဘၣ်နပှၤလိၣ်ဘၣ်နပျဲၢ်နီၤ ဖါတံၢ်ကိးနၤကန့ၢ်တၢ်တၢ်လီၤ. ဘၣ်ဃးလၢပျဲၢ် ဘၣ်ဃးလၢပကတဲမးနီၤ ဃဲးသဲးကွၢ်သဲးပျၢ်သဲးဒုးတလိၣ်ဘၣ် ဖါတံၢ်နီၤ သးသကိးဒုးအိၣ်ဒၣ်ဃုဂၤ ပဟဲပိာ်သးခံန့ၣ်နီၤ နွံဂၤတဂၤန့ၣ် မ့ၢ်ဝဲဒၣ်သးလီၤ. နာ်က့န့ၣ် ပကလဲၤထီၣ်ဝဲတမူတကိးနွံဂၤန့ၣ်လီၤ. ဘၣ်ဃးလၢပကတဲမးနီၤ နပျဲၢ်နဘီၣ်နဃဲးကွၢ်သ့ၣ်တဖၣ်ပလိၣ်ဘၣ်နီတမံၤဘၣ်. သနာ်က့န့ၣ် ပကလဲၤထီၣ်ဝဲတမူတကိးနွံဂၤလီၤ. အၢၣ်လီၤအီလီၤဝဲစီၤပၤ တဲပျးဝဲစီၤပၤန့ၣ်န့ၣ် စီ ကၠီၣ်ပၢ်န့ၣ်နၤ ပှၤကနၣ်တယၢ်ခီ ယၢ်ခီ သးအိၣ်ဖဲနူၢ်ထီၣ်ပျၢ်သးအံၤနီၤ ပှၤစုဘျၢကတၢၢ်ဒုးမ့ၢ်ဒၣ်သးဖိခွါလီၤ. အဝဲပှၤတဂၤစုဘျၢန့ၣ်သးဖိခွါန့ၣ်နီၤ အဝဲဒုးလဲၤမၤဝဲဒၣ်တၢ်ဒိၣ်ဝါဒုးန့ၣ် မ့ၢ်န့ၢ်န့ၢ် မ့ၢ်တန့ၢ်ဘၣ်ဒုး မ့ၢ်လၢဟးက့ၤအဒူအတဝါဒ့ပီၤလီၢ်ဒီးတုၤလၢၤဘၣ်နီၤ. ကၠီၣ်ပၢ်န့ၣ်နံၤထီၣ်ဝဲကမူၣ်ကမူၣ်နီၤ ပှၤသနာ်က့န့ၣ်နၤ ဖးယုၢ်မုၣ်န့ၣ် ကွၢ်ဃီၤဝဲကၠီၣ်ပၢ်န့ၣ်နီၤ အတၢ်နံၤကမှံခါန့ၣ် တမ့ၢ်နံၤကမှံလၢတၢ်သူၣ်ခုသးခုတမ့ၢ်ဘၣ်. နံၤကမှံန့ၣ် ဖျါလီၤဂာ်ဒ်သိးတၢ်အၢတၢ်သီတမံၤလီၤနီၤ. သနာ်က့ဝဲကဲဝဲဒၣ်ပှၤသးစၢ်ဖိတဂၤနာ်က့သ့ၣ်န့ၣ်နီၤ ဘၣ်ဃးလၢအမိၢ်သိၣ်အီၤသီအီၤနီၤ ဒ်သိးအမိၢ်တဲပျးအီၤဘၣ်ဃးလၢ ပကတဲမးအမိၢ်နာ်က့သ့ၣ်အိၣ်ဒီးပၢ်လၢညါနီၤ နံၣ်ယဲတၢ်သ့တၢ်ဘၣ်တစဲးတမှဲၤဝဲ ခဲန့ၣ်တဲထီၣ်က့ၤဖါတံၢ်ကၠီၤပၤန့ၣ် ကဲဖါတံၢ်ကၠီၤပၤ မ့မ့ၢ်ဒ်ဒီးသးက့ၤဆိလီၤနီၤ. ကၠီၣ်ပၢ်န့ၣ်ဟ့ၣ်လီၤအီၤနီၤ စူးဒ်သိးပကတဲမးနီၤ ဘၣ်ဃးလၢန့ၢ်ဝဲခိၣ်ဖးဘျီန့ၣ် ဖးယုၢ်မုၣ်န့ၣ်တမၤဝဲဘၣ်နီၤ ဟ့ၣ်နီၤလီၤဝဲတကိးကိးနံၤနီတဂၤဒဲးလီၤ. အတကိးန့ၣ်တဲထီၣ်ယံာ်တမ့ၢ်ဘၣ်နၤ အဝဲဒၣ်ဖးယုၢ်မုၣ်နၤတဂၤဒီး နခးန့ၢ်ဒီး နဟ့ၣ်ညီပှၤခဲလၢာ်ခဲဆ့နီၤ နကစၢ်ဒီးတသူအီၤနၤ တလိၣ်ဘၣ်တလိၣ်ဘၣ်ခွါ အဝဲဒီးပမုာ်လိာ်သးလီၤ. သနာ်က့ဒီးသးတသးတလီၤကီဘၣ်နီၤ သနာ်က့ဒီး သးကွဲနသုန့ၢ်ညီကါက့ၤတဘျီညါဒီး သးဟ့ၣ်လီၤနသုလီၤ တၢ်သးအိၣ်နီၤ တဘၣ်နီတမံၤဘၣ် သးတၢ်သးအိၣ်ဟ့ၣ်နသုလီၤတဲဝဲ. ခဲန့ၣ်ဖးယုၢ်မုၣ်န့ၣ်နီၤ တၢ်တဘျီန့ၣ်နီၤ စံးဘျုးစံးဖှိၣ်ဝဲဒၣ်ကၠီၤလိာ်ကၠီၤပၤမတၤဝံၤ ထိလီၤခိၣ်လီၤန့ၣ်နီၤ ဒီးတကိးဃုဂၤဒီးကစၢ်နွံဂၤန့ၣ် ဟးက့ၤထီၣ်ဝဲလၢ တဝီဖိဖဲကၠီၤပၤဝ့ၢ်ကတီၢ်ထံးတဘိတယံၤတဝီဖျၢၣ်န့ၣ်လီၤဒီး ဟးက့ၤမံတ့ၢ်ဖဲတနၤနီၤ တုၤလၢမုၢ်ဆ့ၣ်ဝါလီၤဒီး ဟးက့ၤထီၣ်ဟးက့ၤထီၣ်နၤ မံတ့ၢ်ဝဲတဝီဖိလၢတနၤလီၤတဲဝဲ. တုၤလၢမုၢ်ဆ့ၣ်ဝါလီၤန့ၣ်နီၤ ခီလီၤတချုးမုၢ်ထူၣ်န့ၣ်ဘၣ်န့ၣ် တုၤလၢဝဲဒၣ်လၢအတဝီန့ၣ်လီၤနီၤ. တုၤဝဲဒၣ်ဖဲတဝီလီၤနၤ ပှၤတဘျီန့ၣ်ဒုးနၤ က့ၤတုၤဖဲတဝီန့ၣ်နီၤ ပှၤမၤသးဒ်သိးဘၣ်ဒီး ဒ်သိးကၠီၤပၤမၢလီၤန့ၣ် အဲၣ်ဒိးတဲပျးဝဲမိၢ်အံၤနီၤ တၢ်လၢဖးယုၢ်မုၣ်တဂၤန့ၣ်နီၤ အိၣ်ဒၣ်ယိယိဘျီဘျီလီၤ တလံၣ်အီၣ်အမိၢ်နီတဘျီဘၣ်. တဲထီၣ်ဝဲတမူတကိးန့ၣ် ကွဲးခွါမ့မ့ၢ်ဒ်န့ၣ် ပကထံၣ်လိာ်သးနီတတဲာ်နီတဘျီဖိလီၤနီၤ အဝဲမၤတဘၣ်ဘၣ်. အဝဲက့ၤဟံးန့ၢ်အိၣ်ဘှံးအိၣ်သါဒီး အီၣ်န့ၢ်အီန့ၢ်မံန့ၢ်မဲာ်ဆိ ခဲမုၢ်ဆ့ၣ်ဒီးကတိၤကီၢ်သးနီတဘျီဒီး ခဲန့ၣ်နၤ တကိးဃုဂၤန့ၣ် တီပြံပြါသးလၢတဂၤကစၢ်ဟံၣ်ကစၢ်ဃီ ဖးယုၢ်မုၣ်န့ၣ်နီၤ ထိလီၤခိၣ်လီၤန့ၣ် က့ၤဝဲဒၣ်လၢအမိၢ်နီၤ က့ၤတုၤလီၤနၤ ဒီးဖျီၣ်ဖိခွါမိၢ်တဲ တၢ်တဘျီညါဒုးပှၤသးန့ၢ်လံမိၢ်နီၤ သနာ်က့ဒီးဘၣ်ဃးလၢခိၣ်ဖး န့ၢ်ဝဲပကတဲမးနီၤ စူးသ့ၣ်တဖၣ်န့ၣ်နီၤ သးဟ့ၣ်လီၤသးနီၤသးသကိးလၢာ်လံ သးတလီၤကီဘၣ်. ဘၣ်မနုၤဃိလဲၣ် သးသကိးသ့ၣ်တဖၣ်ဒီးသးမုာ်ဒီးအီၤ သးကွဲအီၤညီယံၤ သနာ်က့သးဟ့ၣ်လီၤဝဲသ့ၣ်လၢာ်လံ. အါ ကလီၤတံၢ်ဧါဖိခွါ, လီၤတံၢ်လီၤ မိၢ်သးန့ၢ်တၢ်တဲဝဲ. ပှၢ်တဘျီန့ၣ်ဒုးနီၤ ဖးယုၢ်မုၣ်န့ၣ် စးထီၣ်ဖဲတဲပျးဝဲန့ၢ်ဝဲတၢ်လီၤန့ၣ် အမိၢ်သးခုတၢ်မး တဲလၢာ်တဂ့ၤနၤ. ပှၢ်အမိၢ်န့ၣ် ပိာ်ဟုထီၣ်အီၤနၢမူနၢဆှီမးလီၤယဲလီၤနီၤ. ခဲန့ၣ်ဘျီန့ၣ်နၤ အမိၢ်န့ၣ်နီၤ သးတမုာ်ဘၣ်တမံၤနီၤ မၤသးဒ်သိးအမဲာ်လီၤစဲးနီၤ မၤသးဒ်သိးတူၢ်ဘၣ်တၢ်ဒ်သိးသူၣ်တမုာ်သးတမုာ်ဘၣ်. ခဲန့ၣ်ဘျီန့ၣ်နၤ ဖးယုၢ်မုၣ်န့ၣ် သံကွၢ်သံဒိးထီၣ်ဝဲအမိၢ်န့ၣ် ပှၤတမ့ၢ်ဘၣ်နၤမိၢ်, တဲဒၣ်ဒီးသးန့ၢ်တၢ်န့ၣ်တသးခုအီၤ သးခုဒီးသးခုဒိၣ်ဒိၣ်လီၤ. သူၣ်တမုာ်ဘၣ်ဒီး သူၣ်သးတမုာ်ဘၣ်ဒိၣ်ဒိၣ်လီၤဖိခွါ. သူၣ်သးတမုာ်ဘၣ်မနုၤဃိလဲၣ်မိၢ်. နပၢ်တဂၤလီၤမၢ်တၢ်အံၤ တဘျုးနံၤတဘျုးလါလံနီၤ. အနံၣ်အလါယံာ်ထီၣ်တုၤလၢနဖိသၣ်ခွါဒိၣ်တုာ်ခိၣ်ပှဲၤနာ်က့သ့ၣ်န့ၣ် တထံၣ်ဟးက့ၤအိၣ်တကိးကျီပှၤနီတဘျီလၢၤဘၣ်. နာ်က့န့ၣ်နီၤ စးထီၣ်နပၢ်အံၤမ့ၢ်တပာ်တ့ၢ်ပှၤဘၣ် တုၤလၢနဒိၣ်တုာ်ခိၣ်ပှဲၤနီၤ နမ့ၢ်ပှၤကညီတဂၤလၢစုဘျၢခးပျၢ်ဘျၢဒုးပှၤနပၢ်မ့ၢ်အိၣ်ဒုး နပၢ်ဒုးကသးခုဒီးယ့ၤနီၤ ဆၢမုၢ်လၢ်လၢနပၢ်ဒီးကထံၣ်ဘၣ်နၤလၢနဖိသၣ်ခွါထီၣ်ဒီးယ့ၤ. အံၤနပၢ်တဂၤမ့ၢ်သံအမိၢ်ဧါနီၤ ဟးဃုက့ၤဝဲတၢ်ဂ့ၤတၢ်ဝါလၢသံၣ်ပူၤပှၢ်ပူၤတုၤဒၣ်လဲာ်တနီၣ်လၢ ဒံၣ်တနီၣ်လၢဖိတနီၣ်လၢမါဘၣ်နီၤ သနာ်က့ဒီးမ့ၢ်သံအမိၢ်ဧါထံယၤတဘၣ်ဒီးယ့ၤဘၣ် မိၢ်မိၢ်ဒီးသးတမုာ်ဘၣ်တၢ်ဂ့ၢ်တၢ်ကျိၤဒ်န့ၣ်လီၤဖိခွါ. ခဲန့ၣ်ဘျီန့ၣ်နၤ ပှၤဖးယုၢ်မုၣ်န့ၣ်နီၤ ကနၣ်တၢ်ပာ်လီၤတဲတၢ်ပှၤတမ့ၢ်ဘၣ်မိၢ် မ့မ့ၢ်ဒ်န့ၣ်နီၤ အဝဲဒုးသးန့ၢ်တၢ်န့ၣ်မ့ၢ်လီၤယ့ၤ. သနာ်က့ဒီးကၠီၤပၤသံကွၢ်သံဒိးထီၣ်သးမၤတၢ်အၢၣ်လီၤဒီးကၠီၤပၤအိၣ်တခါတဲဝဲ. ကၠီၤပၤသံကွၢ်သံဒိးထီၣ်နၤ နမၤတၢ်အၢၣ်လီၤဒီးကၠီၤပၤဒ်လဲၣ်ဖိခွါ. ကၠီၤပၤမၢသးမး ကဘၣ်လဲၤထီၣ်ဖဲနုၢ်မုၢ်ထီၣ်တခီန့ၣ် သၢသီကျဲ အိၣ်ဝဲဒၣ်ဒီးတၤဒိၣ်ပှၢ်တပှၢ် တၤဒိၣ်ပှၢ်တပှၢ်န့ၣ်နီၤ အိၣ်အကျါန့ၣ် အိၣ်ဒၣ်တၤဒိၣ်သူပိၤတၤဒိၣ်ဝါတဒုဒီး အကပိာ်ကပၤန့ၣ်နီၤ ဘၣ်ဃးလၢအဖိလံၤသ့ၣ်တဖၣ်န့ၣ် အိၣ်ခိးအီၤခံကထၢ အိၣ်ခိးအီၤခံကထၢန့ၣ်နီၤ တၢ်လၢတၤဒိၣ်တဝီန့ၣ် အိၣ်ခိးတၢ်ခံကထၢန့ၣ် မ့ၢ်ဝဲတၤဒိၣ်ဖါတံၢ်လဲလီၤ. ကၠီၤပၤန့ၣ် လိၣ်ဘၣ်ဝဲတၤဒိၣ်ဝါဒုန့ၣ် မၢယလဲၤလူၤန့ၢ်အီၤ သနာ်က့ဒီးသးမ့ၢ်လဲၤထီၣ်ဒီးသးဃုသ့ၣ်ညါကွၢ်သးပၢ်နီၤ တၢ်လီၢ်တၢ်ကျဲမ့ၢ်အိၣ်ဖဲလဲၣ် မ့ၢ်အအိၣ်ပှၢ်န့ၣ်နီၤ မ့ၢ်အယံၤဧါ မ့ၢ်အဘူးဧါနီၤ သနာ်က့လဲၤထီၣ်ဒီးကလဲၤထီၣ်ဃုသ့ၣ်ညါပၠးနသးပၢ်ဒံးတဲဝဲ တဖၠၣ်ဖိလီၤနီၤ ပှၤဖးယုၢ်လၢမါနီၤ ဖးယုၢ်မုၣ်အမိၢ်န့ၣ် ကနၣ်တပာ်လီၤနၤပှၤ မဲာ်ထံလီၤမးတဘိ တဘိတဘိနီၤ အဲ ဖိခွါဧၢ နလဲၤအၢၣ်လီၤတၢ်လၢကၠီၤလိၣ်ကၠီၤပၤ နကလဲၤလူလၢ တၢ်ဒိၣ်ဝါဒီးဒ်လဲၣ် တၢ်သူတၢ်ပိၤ တၢ်အိၣ်ဒီးအဖိအလံၤဒူဒူကိၢ်ကိၢ်လီၤ နမၤတန့ၢ်ဘၣ်. သနာ်က့န့ၣ် လၢညါကနၢ်ဟူနပၢ်တဲတ့ၢ်ယၤတဘျီနီၤ တၢ်ဒိၣ်ဝါအိၣ်ဝဲတၢ်လီၢ်န့ၣ် မ့ၢ်တၢ်လီၢ်လၢကီခဲဝဲဒိၣ်မး ပှၤကညီမုၢ်ဆ့ၣ်မုၢ်ဂီၤယိယိဖိန့ၣ် လဲၤတန့ၢ်ဘၣ်. ကဘၣ်မ့ၢ်ပှၤကညီလၢအိၣ်ဒီးတၢ်သ့တၢ်ဘၣ် ပှၤကညီလၢအိၣ်ဒီးတၢ်စိတၢ်ကမီၤလီၤ ဖိခွါ. နဲနၤဒုးတၢ်သ့တၢ်ဘၣ်တၢ်စိတၢ်ကမီၤန့ၣ်နီၤ တအိၣ်ဒ်သိးနဖိဒီးနပၢ်ဘၣ်. နမ့ၢ်ဝဲဒၣ်စုတကီၢ်တဟဲန့ၣ်လၢ ကၠိကစိကမီၤဆူၣ်လၢ ပကတဲမးနီၤ ဟးလၢသံၣ်ပူၤပှၢ်ပူၤဃုအီၣ်ဃုအီၣ်တၢ်ဒ်န့ၣ်လီၤ. အပှၤဘၣ်ကိၢ်တဂ့ၤ ဘၣ်ကိၢ်တဂ့ၤမိၢ် သးတၢ်မၤန့ၣ် သးကစၢ်န့ၣ် သးသ့ၣ်ညါသးသးတၢ်တၢ်လီၤ. အဝဲအံၤ သးလဲၤဃုတၢ်ဒိၣ်ဝါန့ၢ်ဂ့ၤတန့ၢ်ဂ့ၤန့ၣ် အတဘၣ်နီတမံၤဘၣ်. စီၤပၤတတဲသးလၢန့ၢ် တန့ၢ်ဘၣ်နာ်က့သ့ၣ်နီၤ စီၤပၤတမၤသးနီတမံၤနီတယုၢ်ဘၣ်. ခံမံၤတမံၤဒီးန့ၣ်နီၤ တၢ်တဘျီညါအံၤဒီး တၢ်ဘူၣ်တၢ်ကၢ်ဂ့ၤဒီးယ့ၣ် ကျဲၤထီၣ်ဃုသ့ၣ်ညါပၠးဒီးသးပှၢ်ဂ့ၢ်ကျိၤဒ်တဝဲ ခဲန့ၣ်အမိၢ်န့ၣ်နီၤ ဖျါလီၤခိၣ်တဲာ်တဲာ်လီၤဂာ်သူၣ်တမုာ်သးတမုာ်လီၤဒ်နီၤ ဖးယုၢ်မုၣ်ဒီးတဲထီၣ်ဝဲမိၢ်ကဲထွါက့ၤနမဲာ်ထံနီၤ ဟီၣ်လီၤတဂ့ၤ သနာ်က့သးဂုာ်ကျဲးစၢးလၢအဂ့ၤကတၢၢ်လီၤနီၤ. မုၢ်အိၣ်တနံၤတၢ်ဘူၣ်တၢ်ကၢ်မ့ၢ်ဂ့ၤန့ၣ် ကတိၤကီလိာ်သးဒီးသးပၢ်တၢ်ဟီၣ်တဝဲ ဟ့ၣ်ဆူၣ်ထီၣ်ဝဲအမိၢ်အဂံၢ်အမိၢ်ဘါနီၤ ဟ့ၣ်ဆူၣ်ထီၣ်ဝဲအမိၢ်သးဟီၣ်လီၤန့ၣ် အမိၢ်န့ၣ်နံၤထီၣ်လၢတၢ်မဲာ်ထံမဲာ်နိန့ၣ်လီၤနီၤ. ပှၤမ့ၢ်ဘၣ်တဲလၢဖုန့ၣ်နီၤ ပှၤတုၤလၢတၢ်ဆၢကတီၢ်ဘၣ်လီၤန့ၣ်နီၤ ဖးယုၢ်မုၣ်န့ၣ်ကတဲာ်ကတီၤထီၣ်သးနီၤ ဒီးတပၢၤဟီၣ်ခိၣ်နီၤ ဒီးတၢ်အီၣ်တၢ်အီဟုဘ့ၣ်ဟုသးနီၤ ဒီသကိးနွံဂၤန့ၣ်နီၤ တဲလိာ်သးဘၣ်နၢ်ဘၣ်နၢ်န့ၣ်နီၤ ထီၣ်ဝဲဒၣ်လၢမုၢ်ထီၣ်တခီန့ၣ်လီၤ. ထီၣ်လီၤ တဲဝဲ ထီၣ် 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 ထီၣ်နၤ ပှၤလဲၤဖဲသံၣ်ဘိပှၢ်အီၤဒုးဒ်သိးမီၤဆိနီၤ လၢခံလၢပျၢၤနုာ်သ့ၣ်ညါတၢ်လီၤနီၤ ပှၤဘၣ်ဃးလၢချံပျၢ်ဒုးဘျၢမးတဲဝဲ လဲၤခးအီၣ်စီၤဝဲတၢ်ဖိတၢ်လံၤန့ၣ်နီၤ တသီဘၣ်တသီ တသီဘၣ်တသီနီၤ ကွၢ်ဝဲဒၣ်နီၤ ကဘၣ်လဲၤခီက့ၤဝဲပှၢ်တဘ့ၣ်ဒုးတဲတဂ့ၤနၤ ပှၤပှၢ်ဒိၣ်ဒီးပှၢ်ထီတဲဝဲ ကစၢၢ်ကလိအိၣ်မးတလိၣ်တလိၣ်ပှၤကစၢၢ်လဲၤလဲၤနၤတဲဝဲ အုၣ်ဒီးပှၢ်တဘ့ၣ်ဒီးတထံၣ်ဘၣ်နီတဘျီလဲၣ်ကွၢ် ကဲ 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 ဆ့ၣ်နီၤအိၣ်ဘှံးအိၣ်သါဆိဖဲ ကွၢ်ထံကွၢ်ဆးဝဲဒ်နၤအံၤဒီး ပှၢ်တဘ့ၣ်အိၣ်န့ၣ် ကစၢၢ်ကလိလဲၤလဲၤထံၣ်ယၤတဘၣ်လဲၣ်နၤ ကွၢ်ကွၢ်ကွၢ်ဃၢၤဝါ ဝါဝါဝါနၤ ပှၢ်ပှၢ်တဘ့ၣ်ဒုးဒိၣ်မူဒိၣ်နီၤနၤတဲဝဲ သနာ်က့နၤ ဟဲထီၣ်ကျဲမ့ၢ်ဘၣ်တၢ်သူဝါတၢ်လီၢ်ဒီးဧါ ခံမံၤတမံၤဒီးန့ၣ်နီၤ မ့ၢ်ဃုသ့ၣ်ညါပၠးဒီးသးပၢ်ဂ့ၢ်ကျိၤနီၤ မ့ၢ်ကန့ၢ်ဒီးယဲၢ်ဧါနီၤ မ့ၢ်ကထံၣ်ဒီးယဲၢ်ဧါတဲတဘၣ်ဘၣ်နီၤ ခဲန့ၣ်ဘျီန့ၣ်နၤ အသကိးဃုဂၤန့ၣ်နီၤ သူၣ်အိၣ်သးအိၣ်ဘၣ်ဝဲဒၣ်ဖးယုၢ်မုၢ်ဒိၣ်မးလီၤနီၤ အဲၣ်လိာ်သးဒ်သိးဒီပုၢ်ဒီဝဲၢ်အသိးလီၤ. အသကိးဃုဂၤန့ၣ် ဟ့ၣ်ဂံၢ်ဘါလီၤယ့နီၤ ကဲ ကဲ ဖးယုၢ်မုၢ်ဘၣ်ကိၢ်ဘၣ်ဂီၤတဂ့ၤ အဝဲဒ်သိးပကဲဝဲတံၤတကိးနီၤ ဒိၣ်ထီၣ်လၢနီၢ်ဆံးခါနီၤ လဲၤဒ်သိးက့ၤဒ်သိးအီၣ်ဒ်သိးလီၤ. ဒ်သိးနလိၣ်ဘၣ် ဒ်သိးနမိၣ်န့ၢ်သးလီ ဒ်သိးနအဲၣ်ဒိးထံၣ်န့ၣ် ပဝဲသ့ၣ်ပအဲၣ်ဒိးမိၣ်န့ၢ်သးလီဒ်သိးနၤယ့လီၤ. ပအဲၣ်ဒိးထံၣ်ဒ်သိးနၤယ့လီၤနီၤ ဘၣ်ကိၢ်ဘၣ်ဂီၤတဂ့ၤ. သနာ်က့တမံၤလၢနဟဲတဂၤနီတမံၤဘၣ်နီၤ အံၤနခိၣ်နဃၢၤပဃုဂၤအံၤ မ့ၢ်ဝဲနတမူတကိးတံၢ်နီၢ်လီၤနီၤ ကမၤစၢၤနၤလၢအဂ့ၤကတၢၢ်လီၤ. တုၤလၢဖးယုၢ်မုၢ်န့ၣ်နီၤ နၢ်ဟူထီၣ်ဝဲနီၤ အတမူတကိးတၢ်ကတိၤဟ့ၣ်ဂံၢ်ဘါအီၤဒ်န့ၣ်လီၤန့ၣ်နီၤ အကစၢ်ဒီးသူၣ်ဆူၣ်သးဂဲၤဒီးသူၣ်မုာ်သးမုာ်ထီၣ်က့ၤ ကဲ ကဲ မ့မ့ၢ်ဒ်န့ၣ်ဒီး ပအိၣ်ဘှံးဒၣ်ဒုးယံာ်တလၢလၢသုခွါ အဝဲဒီးဘၣ်ဒီးကပၢၤကဝါခုၣ်လီၤလံ. ကဲ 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 ကဲနီၤ ဝံထီၣ်ထၢၣ်ဖိမီၤဖိ ဝံထီၣ်ချံပျၢ်န့ၣ် ပကဖျိးလီၤ. အဝဲဒုးကဘၣ်ထီၣ်ဒုးတအိၣ်လၢၤဘၣ်နီၤ ကဘၣ်လီၤက့ၤလဲၤလီၤ. သနာ်က့ဒီးကဘၣ်လီၤက့ၤလဲၤလဲၤခီလီၤဖဲပှၢ်ဖးဒိၣ်တဘ့ၣ်နီၤ ဘၣ်သ့ၣ်သ့ၣ်ဒုး ကဘၣ်ထီၣ်တလူၢ်လီၤတကွၢ်ဒုးကအါတစဲးဖိ တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ ဝံထီၣ်ဝဲဒီးချံဒီးပၢ်ဒီးထၢၣ်တမီၤလီၤန့ၣ်နီၤ လီၤဝဲကစၢၢ်လီၤတဲဝဲ လီၤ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 နၤ ပှၤတၢ်ဘူၣ်တၢ်ကၢ်ဂ့ၤနီၤယ့တဲဝဲ ဖဲလီၤဝဲကစၢၢ်ဖးဒိၣ်လၢန့ၣ်နီၤ တချုးတုၤဝဲခီၣ်ထံးတဝးလီၤဝဲတဝးကျဲန့ၣ်တဲဝဲ ကွၢ်ကၠိဃီၤဝဲလၢအယံၤန့ၣ်နီၤ တၢ်သူပီတၢ်သူဝဲလဲၣ်နီၤ တၢ်ဒိၣ်ပိာ်လိာ်သးခံတဂ့ၤနီၤ တၢ်ဒိၣ်ပိာ်လိာ်သးခံတဂ့ၤန့ၣ် ဘၣ်အၢကနဲကပ့ၤလီၤတဲဝဲ မ့ၢ်ကပ့ၤဃ့ထါနီၤ မ့ၢ်ကပ့ၤသံသိနီၤ ဘၣ်အၢနၤတီတံၢ်တဲဝဲ တလီၤဆီဒီးထီၣ်မံၤဝံၤလီၤလၢကပ့ၤလီၤယဲတဲဝဲ အိၣ်တဖျဲဝဲနၤ ဖးယုၢ်လၢဖးယုၢ်မုၣ်န့ၣ် တဲထီၣ်ကဲကဲခွါအိၣ်ခွါခီ န့ၣ်နသုကွၢ်ဝဲန့ၣ်နီၤ တၢ်တဖှဲးန့ၣ်မ့ၢ်ဝဲဒၣ်တၢ်ဒိၣ်တမ့ၢ်ယါနၤတဲဝဲ အပှၤတၢ်ဒိၣ်ခွါတဲဝဲ ပကလီၤညီကျဲခဲဒံးတဲဝဲ ပှၤက့ၤနၤမၤချံထီၣ်ခီၣ်တစဲးဖိတဲဝဲ လီၤလီၤလီၤတုၤဝဲကစၢၢ်ခီၣ်ထံးတဘိဒံးလီၤန့ၣ်နီၤ ကွၢ်ကၠိဃီၤဝဲလၢအယံၤန့ၣ်တဲဝဲ ထံၣ်ဝဲဒ်သိးမီဖးဒိၣ်တမီနီၤ ပှၤမီဖးဒိၣ်တမီ နတ့ထီၣ်ဟံၣ်ဒုးဘၣ်နီၤ ကကြီလၢအဖျၢၣ်ခံဆံယၤတဲဝဲ မီဝဲဖဲမီဝဲတဲဝဲ ကဲကဲကဲ ပလဲၤတရံးကွၢ်တဲဝဲ လဲၤလီၤဝဲတဘိတယံၤလီၤန့ၣ်နီၤ ထံၣ်ဝဲဒၣ်မီသ့ၣ်တဖၣ်န့ၣ် အိၣ်ကနဲတၢ်ဒိၣ်ခီလီၢ်ခွံခွါပၤတဲဝဲ ကွၢ်ကၠိဃီၤဝဲဒၣ်လၢအဝၢ်တပၤနီၤ မီလၢအဝၢ်တပၤန့ၣ်တဲဝဲ ထံၣ်ဝဲဒၣ်ဒီးတၢ်ဒိၣ်ကျိၤတကျိၤနီၤ တၢ်ဒိၣ်ကျိၤတကျိၤန့ၣ်ဒုးအိၣ်မးပျီဒုးနီၤ ဘၣ်ဒီးတၢ်ကိၢ်ခါဆၢကတီၢ်န့ၣ် ဟဲဝံလီၤဖဲကပ့ၤကျါလီၤတဲဝဲ ဒီးထံဒီးအိၣ်ယံၤတဲဝဲ သနာ်က့တၢ်လီၢ်ဒီးတၢ်လီၢ်ခုၣ်ဒီးယ့ၤနီၤ က့ၤထီၣ်န့ၣ်နၤ က့ၤဒီးဝဲကိညီကိညီနီၤ ပှၤကဲန့ၣ် ဖးယုၢ်မုၣ်န့ၣ် တဲဝဲကဲကဲကဲ, ပကလူၤပိာ်ကွၢ်ဝဲသ့ၣ်ကျိၤန့ၣ်ဝဲ. ဒီသကိးနွံဂၤန့ၣ်နီၤ ကၠီၤထီၣ်ဝဲဒီးချံၣ်တပျၢ်လီၤန့ၣ်နီၤ ပိာ်ထီၣ်ဝဲတၤဒိၣ်ကျိၤနီၤတဝဲ. ပိာ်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 နီၤ ပှၤတဘိဘိတယံၤယံၤ တဘိဘိတယံၤယံၤနီၤ, ပှၤလၢအကျါန့ၣ်နီၤ ဟဲဃီၤဝဲတဒုတဝဲ. ပှၤလၢအကျါန့ၣ် ဟဲဃီၤဝဲတဒုန့ၣ် မဲာ်သၣ်အိၣ်မးဂီၤအိၣ်နီၤ ပှၤဒိၣ်လီၤဒိၣ်, ပှၤဒိၣ်တလီၤတၢ်ဒုန့ၣ်ဝဲ. ဆ့ၣ်နီၤအိၣ်ခိးတၢ်ဖဲပကတဲမးနီၤ တၢ်ကတီၢ်ထံးန့ၣ်နီၤ လီၤဂာ်နၢဘၣ်ဝဲဒၣ်ဖးယုၢ်မုၣ်ဒီးအတကိးအကၠိတဝဲ. တုၤလၢဖးယုၢ်မုၣ်န့ၣ်နီၤ ကွၢ်ဃီၤဝဲဒၣ်တၤဒိၣ်ဖးဒိၣ်ဒ်န့ၣ်နီၤ တၢ်တထံၣ်အီၤဒံးဘၣ်နီၤ သနာ်က့န့ၣ် သ့ၣ်ညါဝဲလံ. အိၣ်ခိးအိၣ်ခိးခွါဧၢ နကွၢ်ကွၢ်တၤဒိၣ်ဒ်နၤ, လီၤဂာ်ဒီးသ့ၣ်ညါတၢ်နၤဧၢ အိၣ်ခိးတၢ်ဖဲတၢ်ကတီၢ်ထံးန့ၣ် နဒိၣ်မးတဝဲ. ကဲ မ့မ့ၢ်ဒ်န့ၣ်နီၤ ပကတရံးတၢ်လၢတၢ်ကတီၢ်ထံးနီၤ သးကခးကွၢ်တဘျီဖိတဝဲ. မ့ၢ်ကနုၤဧါကနုၤဧါနီၤ မ့ၢ်အဘ့ၣ်ကတီၢ်ယၤဒီးတဲတဘၣ်အီၤနၤ. တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ တၢ်လၢဝဲဖးယုၢ်မုၣ်န့ၣ် ထီၣ်ဖဲတၢ်မဲာ်ညါလီၤတဝဲ. လဲၤထီၣ်လဲၤထီၣ်လဲၤထီၣ်နၤ ပှၤဘၣ်မၤခီၣ်သ့လီၤယ့နီၤ ဘၣ်ယိၣ်လၢကယီဘၣ်သံဒံဝၣ်ဒံ, ယီဘၣ်သံလၢဝၣ်လၢအူန့ၣ်နီၤ မ့ၢ်သီၣ်ဒီးဘၣ်ယိၣ်လၢတၤဒိၣ်ဒီး မ့ၢ်နၢ်ဟူဒီးကတဖိအဝဲသ့ၣ်ဒီးပှၤ မၤသးစုကၠီစုကၠီကယီယီယ့နီၤ တၢ်ဒိၣ်တၢ်ထီနံၤန့ၣ်တဝဲ. ခဲန့ၣ်အသကိးဃုဂၤန့ၣ်နီၤ ပိာ်ထီၣ်ဝဲခံလီၤ တဘိဘိတယံၤယံၤ တဘိဘိတယံၤယံၤနီၤ. ပှၤတဖျၢၣ်ဖိလီၤ ကနၣ်ဝဲဘၣ်နီၤ ကွဲးပဲလံနီၤ ဖဲသးလၤတပျၢ်ဒုးဘၣ်ဒီး ပှၤဝဲဒုးကဘၣ်မွဲလီၤတံၢ်န့ၣ်နီၤ. တဲထီၣ်ဝဲတကိးလၢကလုၢ်ကသွံဒံဖိန့ၣ်, ကဲခွါဧၢ, နသုဃုဂၤန့ၣ် အိၣ်ခိးသးဖဲန့ၣ်နီၤ, သးကအိၣ်ဘၣ်သးဒ်အံၤ သးကွဲးပဲမးတဝဲ သးကခးဒံးတဝဲ. အသကိးနွံ အသကိးဃုဂၤန့ၣ် အိၣ်ခိးဖဲန့ၣ်ဃဲနီၤ ဖးယုၢ်မုၣ်န့ၣ် လဲၤသုးသဒၢသးလၢသ့ၣ်ဖးဒိၣ်တခိၣ်န့ၣ်နီၤ ပှၤသ့ၣ်တခိၣ်န့ၣ် အဂံၢ်ဒီးအါထီၣ်ယံၤတဝဲ. ဆ့ၣ်နီၤချံးလီၤခီၣ်မူးမူးနီၢ်နီၢ်နီၤ ထုးထီၣ်ဝဲဒၣ်ပျၢ်န့ၣ် ပညိၣ်ဝဲတီတီဖဲတၤဒိၣ်န့ၣ်တဝဲ. ပာ်လီၤသးလၢကခးလီၤ သနာ်က့တၤဒိၣ်ဒုန့ၣ်နီၤ ဂဲၤထၢၣ်ကွၢ်ထံကွၢ်ဆးတၢ်ဝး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 လီၤန့ၣ်နီၤ လီၤဂာ်က့ၤထီၣ်ဝဲပိာ်ဝဲဒၣ်အသကိးကျိၤန့ၣ်လီၤတဝဲ. အံၤဟံးနၤ တၤဒိၣ်ဒုလီၤဂာ်သ့ၣ်ညါတၢ်သးခးအီၤလဲၣ်တဝဲ. တၤဒိၣ်န့ၣ်က့ၤထီၣ်နီၤ ဖးယုၢ်မုၣ်န့ၣ်နီၤ ပိာ်ထီၣ်ဝဲအခံတဘိတယံၤလီၤန့ၣ်တဝဲ. ပှၤတဖျၢၣ်ဖိနၤ နၢ်ဟူထီၣ်ဝဲလၢ ဒ်သိး ပကတဲမးနီၤ လၢညါတကူးန့ၣ် ဘၣ်ဒီးတၤဒိၣ်ဝါဒုန့ၣ် ကအိၣ်ဖဲန့ၣ်လီၤဒီးတဲတဘၣ်ဘၣ်. လီၤဂာ်သိးတၤဒိၣ်ကိးသီၣ်ဒီဒူၣ်လီၤ တၢ်တီၤန့ၣ်တဝဲ. ပှၤတဖျၢၣ်ဖိဖးယုၢ်မုၣ်န့ၣ်နီၤ ကွၢ်ဃီၤဝဲကိးဃုဂၤန့ၣ်, ကဲကွၢ်ဧၢ, သုးထီၣ်သး သုးထီၣ်သး တုၤဖဲသးအိၣ်အံၤနီၤ, နသုဒိးထံဒိးဆးကွၢ်သုနၢ်ကယီယီ, လီၤဂာ်ဘၣ်သးဒ်သိးတၤဒိၣ်ကအိၣ်ဖဲတဝီတဝဲ. ပှၤတဖျၢၣ်ဖိနၤ သကိးဃုဂၤန့ၣ် ပိာ်ထီၣ်အခံနီၤ ယဲလီၤတဝဲ. ပိာ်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 နီၤ လဲၤထီၣ်တုၤဖဲခီၣ်ထံးလီၤန့ၣ်နီၤ သနာ်က့တၤဒိၣ်တဝီဒီးအဒိၣ်ကတၢၢ်ဒုန့ၣ် တထံၣ်လၢၤဘၣ်နီၤ နၢ်ဟူကၠိဝဲလၢတၤဒိၣ်ကိးဒီဒူၣ်ဒီး တၤဒိၣ်ကိးဒီဒူၣ်လီၤနၤ ပှၤလၢသကိးကျါတဂၤန့ၣ် ဘၣ်ဒီးကနၣ်ဝဲတၢ်ဖိတၢ်လံၤအကျိၤသ့နီၤယ့ အပှၤခွါယုၢ်မုၣ် မၤပိာ်ပိာ်တဂ့ၤနီၤ ကနၣ်ဝဲဒ်အကလုၢ်မ့ၢ်လီၤဘှ့ၣ်မ့ၢ်လီၤမၢ်နီၤ အဝဲကိးဘၣ်ကွံာ်ကွံာ်ကွၢ်ကွၢ်နီၤ တၤဒိၣ်သ့ၣ်တဖၣ်ကိးလီၤဂာ်တၢ်သူၣ်ဒိၣ်သးဖျိးသ့ၣ်ညါတၢ်ဒီး မ့ၢ်ဒီးယ့ခွါတဲဝဲ, ကဲ မ့မ့ၢ်ဒ်န့ၣ် အိၣ်ခိးကနၣ်ကွၢ်တဘျီဖိတဲဝဲ. အိၣ်ခိးဝဲန့ၣ်နီၤ ကနၣ်တဖျၢၣ်ဖိနၢ်ဟူကိးက့ၤသီၣ်ပူၤဒုပူၤဒုတဲဝဲ. တဖျၢၣ်ဖိန့ၣ်နီၤ လဲၤထီၣ်ဝဲလၢတၢ်ဒူဒူန့ၣ်လီၤနီၤ တပလီၢ်သူၣ်တပလီၢ်သးဝါတဲဝဲ. သ့ၣ်ညါဝဲလၢတၤဒိၣ်သ့ၣ်တဖၣ်နီၤ မ့ၢ်သုးယံၤထီၣ်သးဒ်န့ၣ် အတဲတဘၣ်ဝဲတဲဝဲ. လဲၤထီၣ်ဝဲန့ၣ်နီၤ တဖျၢၣ်ဖိနၤ ကွၢ်ကၠိဃီၤဝဲန့ၣ် နတကွၢ်မဲာ်လီၤတဲဝဲ. တကွၢ်မဲာ်န့ၣ် ကွၢ်ကၠိဖျါ နကိးကၠိဟူဝဲဒ်န့ၣ်မး ဘၣ်ဃးဝဲလဲၣ်နၤ တၤဒိၣ်ဖးဒိၣ်လဲၤလဲၤနၤ အိၣ်မးဒုဆံခံဆံတဲဝဲ. အိၣ်ခိးလီၤပာ်ဝဲခိၣ်န့ၣ် တဘျီဃီန့ၣ် တဖိဝဲဒၣ်ဖးယုၢ်မုၣ်နၤတကိးလီၤနီၤ. ဖးယုၢ်မုၣ်န့ၣ်နီၤ တုၤလၢထံၣ်ထီၣ်ဝဲတၤဒိၣ်သ့ၣ်တဖၣ်အံၤ လၢတၢ်သူၣ်ဒိၣ်သးဖျိးနီၤ ဖးတံၢ်လဲၤလဲၤတဲဝဲ. တဖိဝဲဒၣ်ဝဲသ့ၣ်လီၤန့ၣ် ခွါဧၢ မၤခီၣ်မ့ၢ်ချ့တဲဝဲ. လၢခွါဧၢ မၤခီၣ်မ့ၢ်ချ့လီၤန့ၣ် ကွၢ်ဖဲန့ၣ်နၤ သ့ၣ်ဖးဒိၣ်လဲၤလဲၤနီၤ နကထီၣ်ကရူးကရီဒီးထီၣ်တသ့လီၤယီၤတဲဝဲ. ညိလီၤဝဲဒၣ်ဖဲတၢ်ကပၤလိၤန့ၣ် နၤစံၣ်ယၤစံၣ်လီၤတဲဝဲ. ဖးယုၢ်မုၣ်န့ၣ် တဲဝဲခွါဧၢ, ပိာ်သးခံမ့ၢ်ဘၣ်နီၤ စံၣ်ပြံစံၣ်ပြါလိာ်သးတဂ့ၤ စံၣ်ပိာ်အံၤခံလိၤလိၤအံၤတဲဝဲ. ဖးယုၢ်မုၣ်န့ၣ် ညိလီၤဖဲတၢ်ကပၤလိၤန့ၣ် အသကိးဃုဂၤန့ၣ် ညိလီၤဖဲတၢ်ကပၤလိၤအံၤလီၤနီၤ. ပှၤနၤစံၣ်ယၤစံၣ်နၤစံၣ်ယၤစံၣ်နၤ ပှၤတၤဒိၣ်သ့ၣ်တဖၣ်န့ၣ် ချ့မး တၢ်တဲဝဲ. ဒိၣ်ဒီးဒိၣ်ထီဒီးထီနၤ ခီခီခီနၤ. ပှၤဖးယုၢ်မုၣ်ဒီးသကိးန့ၣ် ညိလီၤဖဲတၢ်ကပၤလိၤန့ၣ် နၤတၢ်လီၤဘံဒိၣ်တလၢတဲဝဲ. လူၤပျ့ၢ်သ့ၣ်ဒံးဝၣ်ဒံးတချုးလၢၤဘၣ် တဘျီန့ၣ်ဒုး တမ့ၢ်လၢစံၣ်လၢၤဘၣ် တဲဝဲလီၤတလ့ၣ်နၤ. လီၤတလ့ၣ်မး ကျိတုံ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 နၤ ပှၤမ့ၢ်တုၤဖဲလဲၣ်တုၤဖဲလီၤတဲတဘၣ်ဘၣ်နီၤ. ခီဖျိလၢအဝဲသ့ၣ်စံၣ်တၢ်န့ၣ် ကွဲးကမၣ်တဲဝဲ ခီဖျိလၢကစၢၢ်ကလိတၢ်တီၤန့ၣ်အါတလၢ မ့ၢ်ဘၣ်တဲန့ၣ် တၢ်လီၤဘံဒီးယီၤတလၢနီၤ. လီၤတဲာ်ဝဲတမူတကိးနွံဂၤန့ၣ် လၢထံကျိဖးဒိၣ်ပူၤန့ၣ်လီၤတဲဝဲ. ပှၤလီၤတဲာ်လံနၤဧၢ, နၤလီၤတဲာ်ယၤလီၤတဲာ်နၤ လီၤတဲာ်ဖဲထံကျိဖးဒိၣ်ပူၤန့ၣ်တဲဝဲ. လီၤထွံလံနီၤ ထံကျိဒီးဒိၣ်ထံဒီးဆူတဲဝဲ. လီၤထွံနၤ နၤသးသမူယၤသးသမူနၤဂုၤယၤဂုၤလီၤတဲဝဲ. လၢအသကိးလီၤဆီတၢ်တၢ်သၢဂၤန့ၣ်နီၤ လူၤပျ့ၢ်ကဒံလူၤပျ့ၢ်ကဒါနၤ ပှၤန့ၢ်ဝဲဒီး ဂ့ၢ်ထံဒ်သိးတၢ်ကတီၢ်ထံးန့ၣ်အါမး. သနာ်က့ဘၣ်ဃးလၢဖးယုၢ်လါဒီးသကိးသၢဂၤလီၤဆီန့ၣ် တဲဝဲလီၤထွံတဘိးဘၣ်နီၤ, ကိးကၠိလိာ်သးတဟူလၢၤဘၣ်, ဒီးကွၢ်ကၠိဝဲလၢအမဲာ်ညါန့ၣ် အိၣ်ဒီးထံလီၤဆူဖးထီတခါ တဲဝဲ, မၤက့ၤလီၤ ဝ့ၢ်လူၤပျ့ၤကဒံလူၤပျ့ၤကဒါနီၤ, မၤစၢၤလိာ်သးတချုးလၢၤဘၣ် တဂၤလၢသးသမူလၢနၤဂ့ၤယၤဂ့ၤလီၤတဲဝဲ. ခဲန့ၣ်တဘိးတယံာ်လီၤန့ၣ် လီၤတဲာ်ဝဲလၢထံလီၤဆူဖးထီန့ၣ်လီၤ. ဖးယုၢ်မုၣ်ဒီးသကိးသၢဂၤန့ၣ်နီၤ, တဘျီန့ၣ်ဒုးနီၤ ဃုကိးလိာ်သးတဘၣ်လၢၤဘၣ်ဒၣ်, လၢတၢ်သၢဂၤန့ၣ် အိၣ်တ့ၢ်လၢတၢ်ဖီခိၣ်န့ၣ်, မ့မ့ၢ်လွံၢ်ဂၤဒီးဖးယုၢ်မုၣ်န့ၣ် တဂၤန့ၣ် လီၤတဲာ်ဝဲဒၣ်ဖဲလီၤဆူန့ၣ် လီၤမၢ်ဝဲန့ၣ်လီၤနီၤ. ပှၤဖးယုၢ်မုၣ်န့ၣ် မ့ၢ်တုၤဖဲလဲၣ်တုၤဖဲလီၤတဲာ်တဘၣ်ဘၣ်နီၤ. ဖးယုၢ်မုၣ်န့ၣ်နီၤ အဝဲနီၣ်လိာ်သးန့ၣ်နၤ ပှၤဘူးထီၣ်လၢမုၢ်လီၤယၢၤဘီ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 တဲဝဲ, အိၣ်ဝဲဒၣ်လၢပကတဲမးနီၤ ထံကျိဖးဒိၣ်ဖိန့ၣ် ကတီၢ်ထံးန့ၣ် အိၣ်ဒီးတၢ်ပိာ်မုၣ်ဖိတဂၤတဲဝဲ. တၢ်ပိာ်မုၣ်ဖိန့ၣ် ကူတၢ်ကၤတၢ်န့ၣ်နီၤ တလီၤဂာ်ပှၤမုၢ်ဆ့ၣ်မုၢ်ဂီၤဘၣ်တဲဝဲ. သနာ်က့န့ၣ် အမဲာ်သၣ်န့ၣ် မၤသးဒ်သိးအိၣ်ဒီးကဘျံးတဲဝဲ ဒိၣ်တၢ်ဒုးဒိၣ်တၢ်ဂ့ၤမး. ဖးယုၢ်မုၣ်န့ၣ် ကၠီထီၣ်ဝဲမဲာ်ကယီကယီန့ၣ် ပှ့ၤကစၢ်နီၤသးယံလီၤဝဲ ဆိးမၤလီၢ်ခံရီနၤ, ဒီးဖျီၣ်ဒ်မုၢ်ဒၣ်အံၤ, ဒ်လဲၣ်ခီလဲၣ်ဒၣ်အံၤ, လၢထံကျိဖးဒိၣ်ဒီး သးကဲက့ၤနၤလီၤ ကၠီဧၢ, သးမ့ၢ်တကဲနၤဘၣ်နသံနၤတဲဝဲ. ဒီးနကဲယၤယဲလဲၣ် ယလီၤတဲာ်လၢထံကျိဖးဒိၣ်ဒီး ယသကိးသၢဂၤန့ၣ်မး. ဒီးနကိးသၢဂၤဒုးတဲတဘၣ်ဘၣ်, အဝဲဒၣ်ကၠီဧၢ မ့ၢ်လဲၤဖဲလဲၣ်က့ၤဖဲလဲၣ်တဲတဘၣ်ဘၣ်. သးဝဲသးကဲဒၣ်ပယိၤမုၣ်တဂၤဒီးယလီၤနီၤ, သနာ်က့န့ၣ် သးအိၣ်ဝဲလၢလးခီတပၤန့ၣ်နီၤ, သနာ်က့တဘိးတယံၤန့ၣ်နီၤ ထံကျိဖးဒိၣ်ခံဘိန့ၣ် ပာ်ဖှိၣ်သးန့ၣ် ထံကျိဒိၣ်န့ၢ်အံၤဒံး သနာ်က့န့ၣ်နီၤ တၢ်တနံၤန့ၣ် ဘၣ်လၢသးဟးဃုအီၣ်ဆၣ် သးဟးဃုအီၣ်ဆၣ်လီၤန့ၣ် သးထံၣ်ဝဲနပှီၤထံလဲၤလိၤ နလီၤဘှံးလီၤတီၤတကဲလၢၤဘၣ်လံ, နဂံၢ်နဘါတအိၣ်တဘၣ်နီၤ, သနာ်က့န့ၣ် မ့မ့ၢ်လၢသးတကိးဃၣ်ဃၢၤနီၤ သးပုၢ်သးဝဲၢ် သးမိၢ်သးပၢ်သ့ၣ်တဖၣ်န့ၣ် အီၣ်ဝဲဒၣ်ပှၤကညီလီၤနီၤ, သးအံၤသးတအီၣ်နၤဘၣ်, သးကဲက့ၤနၤလီၤ, ဘၣ်မနုၤအဃိလဲၣ်နီၤ သးမ့ၢ်ပယိၤတဘိလၢသူၣ်ကညီၤသးကညီၤတၢ်သ့, အဃိန့ၣ် သးကဲက့ၤနၤဒီး သးအံၣ်ကၠီၤထီၣ်နၤလၢခိသူခိၣ်လီၤ နကၠီလၢဝဲ. ပှၤဖးယုၢ်မုၣ်န့ၣ်တဘျီန့ၣ်ဒုး တၢ်ကီတၢ်ခဲနီၤတုၤအီၤလံနၤ, ပှၤနီၣ်ဘၣ်က့ၤဝဲလၢထၢၣ်တဖျၢၣ်အိၣ်ဒီးထံပူၤန့ၣ်တဲဝဲ, ပှၤမၤသးပျၢ်ချံသ့ၣ်လီၤမၢ်ပျီၢ်တဲဝဲ, မ့မ့ၢ်လၢထံပူၤတဖျၢၣ်နီၤ ဒီးထၢၣ်န့ၣ် အိၣ်လၢဖးယုၢ်မုၣ်အလိၤလီၤနီၤ, ပှၤဖီၣ်လီၤအသးနၤ သးချံမၤစၢၤကျါနၤ, ခဲန့ၣ်ပယိၤမုၣ်တဘိန့ၣ်နီၤ ကွၢ်ဝဲဒၣ်ဖးယုၢ်မုၣ်န့ၣ် လီၤတူၢ်လီၤဆီလီၤန့ၣ် သံကွၢ်သံဒိးထီၣ်ဝဲဒီးလီၤ. ဒီးတမ့ၢ်ဘၣ်နၤကၠီ နဖီၣ်လီၤဘၣ်နသးနါပှၢ်နီၤ နကွၢ်လီၤနထၢၣ်န့ၣ်နၤ, ထၢၣ်တဖျၢၣ်အံၤနီၤ အိၣ်ဒီးသးထံပူၤတပူၤတဲဝဲ, သနာ်က့ဆိကမိၣ်သးဒီးမ့ၢ်ထၢၣ်ဒီးထံပူၤဒီး မ့ၢ်လီၤမၢ်ယၤတီၤတဲတဘၣ်ဘၣ်, ဒ်န့ၣ်လီၤ ဒ်မုၢ်သးပျၢ်ဒီးသးချံဒုးနထံၣ်ဘၣ်ယၤ, နပျၢ်နချံဒုးဘၣ်သ့ၣ်ကလီၤထွံလၢထံကျိဖးဒိၣ်ခံဘိ, အဝဲပကတဲမးနီၤ ခိၣ်ကၠီၤဆဲးဘူးလိာ်သးလံဧါဒီးတဲတဘၣ်ဘၣ်ကၠီ ဖးယုၢ်မုၣ်န့ၣ်နီၤ မၤတဘၣ်လဲၤတဘၣ်လီၤဘၣ် တဘျီန့ၣ်နီၤ စးထီၣ်တုၤဝဲတၢ်လီၢ်တီၤန့ၣ်လၢသံဒိၣ်ပှၢ်ဒိၣ်နီၤ, ကစၢၢ်ကလိပကတဲမးနီၤ ဒ်သိးလၢပှၢ်ဒိၣ်ပှၤလဲၤတတုၤက့ၤတုၤဘၣ်လီၤတဲဝဲ, မ့မ့ၢ်လၢသကိးသၢဂၤန့ၣ်ဒုး လီၤထွံန့ၣ်နီၤ မ့ၢ်သံအမူဒုးတဲတဘၣ်ဘၣ်တဲဝဲ, မ့မ့ၢ်လၢတၢ်ဖီခိၣ်သၢဂၤန့ၣ်နီၤ ဖးယုၢ်လါန့ၣ် ဆိကမိၣ်ဝဲကမူဒံး အဝဲဒုးလီၤတံၢ်လီၤ. ခဲန့ၣ်ဖးယုၢ်မုၣ်န့ၣ် တဲထီၣ်ကဲကဲကဲဒ့မုၣ်နီၤ နတိစၢၤမၤစၢၤကၠီဒုးဘၣ်နီၤ တၢ်ဘျုးတၢ်ဖှိၣ်လီၤနီၤ အဝဲက့ၤထီၣ်ကွၢ်ကွၢ်သးသကိးသၢဂၤန့ၣ်ဒံး, အဝဲစးထီၣ်ဖဲသးလီၤထွံလီၤတဲာ်ဖဲတၢ်ဒိၣ်လူၤဘၣ်န့ၣ်, သနာ်က့နီၤ ပလီၤတဲာ်ဖဲန့ၣ် သးသကိးသၢဂၤန့ၣ် ဖဲထုးဝဲဒၣ်သ့ၣ်ဃံဝၣ်ကဲဖဲန့ၣ် အတၢ်ဘုးကဲသးဒံး, သနာ်က့သးဆိကမိၣ်လၢကမူဒံးလီၤ. ခဲန့ၣ်ဖးယုၢ်မုၣ်န့ၣ်နီၤ တဲထီၣ်ဝဲဒ်န့ၣ်လီၤန့ၣ်နီၤ တၢ်လၢပယိၤမုၣ်တဂၤန့ၣ်တဲဝဲ, တၢ်န့ၣ်လၢသူၣ်ကံၢ်သးလဲပူၤတဲတဘၣ်ဘၣ်နီၤ ကွၢ်ဝဲဒၣ်ဖးယုၢ်မုၣ်န့ၣ် ဘၣ်ဒီးတၢ်ဒိၣ်တၢ်ဂ့ၤယဲနီၤ, အဲၣ်ခူသူၣ်ဘၣ်ဝဲဒၣ်ဖးယုၢ်မုၣ်တဘျီဃီလီၤ ပယိၤမုၣ်တဘိန့ၣ်ဝဲ, ခဲန့ၣ်ဒီးကွၢ်ဃီၤဝဲဒၣ်ဖးယုၢ်မုၣ်န့ၣ်မ့ၢ်နီၤ, ကၠီမ့မ့ၢ်ဒ်န့ၣ်ဒီးမၤတဘၣ်ဘၣ်နီၤ ဒ်သိးသးတိစၢၤမၤစၢၤဘၣ်နၤလံ, သနာ်က့ဒီးသးကဲဝဲပယိၤတဘိနီၤ လၢသူၣ်က့ၤသးဝါလီၤ သးအီၣ်ဝဲတၢ်သွံၣ်တၢ်သွံတမုာ်လၢၤဘၣ်, သးအဲၣ်ဒိးအီၣ်က့ၤဝဲလၢတၢ်ဒိးတၢ်လၣ်နီၤ အဲၣ်ဒိးအီၣ်က့ၤဝဲဒ်သိးသ့ၣ်ဂံၢ်ဝၣ်ကဲဒ်န့ၣ်လီၤ. သနာ်က့ဒီးသးကပီၤညီနခံဒ်နီၤ သးက့ၤလၢသးကစၢ်တၢ်လီၢ်တၢ်ကျဲတမုာ်လၢၤဘၣ်. သးအံၤသးအီၣ်ဝဲဒၣ်တၢ်ဖံးတၢ်ညၣ်တၢ်သွံၣ်တၢ်သွံတဝံၣ်ဘၣ်နီၤ, သးတကိးဒီးတဲဆါသး သးမိၢ်သးပၢ်ဒီးတဲဆါသး, တၢ်လၢပကဲပယိၤဘၣ်အီၣ်တၢ်သွံၣ်တၢ်သွံတၢ်ဖံးတၢ်ညၣ်လီၤ. ပမ့ၢ်အီၣ်ဝဲဒၣ်တၢ်ဒိးတၢ်လၣ်သ့ၣ်ဂံၢ်ဝၣ်ကဲန့ၣ် ပစိကမီၤတအိၣ်ဒ်သိးပကဲဝဲပယိၤဘၣ်. သနာ်က့ဒီးသးဒုးသးသးတအိၣ်အီၣ်ဝဲတၢ်ဖံးတၢ်ညၣ်ဘၣ်, သးအီၣ်ဝဲတၢ်ဒိးတၢ်လၣ်သ့ၣ်ဂံၢ်ဝၣ်ကဲလီၤ. သနာ်က့န့ၣ် သးကပီၤညီတခံဒ်နီၤ ကလဲၤထီၣ်ဃုစၢၤနၤတကိးလၢ အိၣ်ဝဲတၢ်ဖီခိၣ်သၢဂၤန့ၣ်ဒီး မ့တမ့ၢ်ဘၣ်ကဲဟီဒ်မုၣ်, သနာ်က့န့ၣ်နီၤ နလူၤဃုန့ၢ်ယၤ နကဲပယိၤတဘိဒုးဘၣ်ဃးလၢထံဖီလာ်တပၤဒုးနသ့ၣ်ညါလီၤ. သးသကိးသၢဂၤအံၤနီၤ မ့ၢ်တုၤဖဲလဲၣ် မ့ၢ်သံအမူအဒုးတဲတဘၣ်ဘၣ်. သနာ်က့န့ၣ်နီၤ နလူၤဃုကွၢ်န့ၢ်ယၤနီတဘျီဖိဖဲထံကျိအံၤ, သနာ်က့ နဃုကွၢ်ထံၣ်မ့ၢ်ဂ့ၤတထံၣ်ဘၣ်မ့ၢ်ဂ့ၤ လဲၤထီၣ်ပီၣ်ကၠိသးလၢထးန့ၣ်, တၢ်လီၢ်တၢ်ကျဲတီၤနီၤ ဖဲထံလီၤဆူဆၢခိၣ်န့ၣ် တဘူးတယံၤန့ၣ် သးသကိးသၢဂၤန့ၣ် လူၤပျ့ၢ်ဝဲသ့ၣ်ဃံဝၣ်ဃံန့ၣ် ကဘၣ်ပကတၢၢ်မ့ၢ်လီၤ. သးဆိကမိၣ်ဒုးတသံဘၣ်ဘၣ်ပှၤသၢဂၤန့ၣ်, လူၤဃုစၢၤယၤလၢအလီၤထွံဝဲဒၣ်သၢဂၤန့ၣ်တဲဝဲ. တၢ်ဘျုးလီၤ တၢ်ဘျုးလီၤ ကၠီ မ့မ့ၢ်ဒ်န့ၣ်ဒီး သးကလူၤဃုန့ၢ်နၤ. ပယိၤမုၣ်တဘိန့ၣ်နီၤ မၤထီၣ်စုသီးဝဲဘါလီၤန့ၣ်နီၤ ကပီၤထီၣ်လီၤန့ၣ် ကဲထီၣ်ဝဲပယိၤဖးဒိၣ်ဘိဒီး မဲာ်သၣ်ချံအိၣ်မးဂီၤအိၣ်ဝဲ, ဖးယုၢ်မုၣ်ဆိးမၤလီၢ်ခံရီဒီး ဖးယုၢ်မုၣ်န့ၣ်နီၤ ခဲန့ၣ်လီၤန့ၣ်နၤ လဲၤထီၣ်လူၤဃီၤဝဲဒၣ်အသကိးသၢဂၤန့ၣ်လီၤနီၤ. မ့မ့ၢ်လၢပယိၤမုၣ်တဘိန့ၣ်နီၤ လီၤဝဲဒၣ်လၢထံလာ်ထံလီၤတပၤန့ၣ်တဲဝဲ, လူၤဃုက့ၤဝဲသကိးလၢလီၤထွံသၢဂၤန့ၣ်စ့ၢ်ကီးန့ၣ်လီၤနီၤ. တဘျီန့ၣ်ဒုးနၤ တၢ်လၢဖးယုၢ်မုၣ်တဂၤန့ၣ်နီၤ တဲထီၣ်က့ၤဝဲဒၣ်ပယိၤမုၣ်တဘိန့ၣ်, လဲၤလီၤဃုန့ၢ်က့ၤသးသကိးသၢဂၤန့ၣ် ဒ့မုၣ်လၢအလီၤထွံအထံလီၤတပၤန့ၣ်, မ့ၢ်သံဧါမ့ၢ်မူဧါနီၤ လူၤဃုကွၢ်န့ၢ်ယၤတဘျီဖိ, အဝဲအံၤန့ၣ်နီၤ ဃုထံၣ်ဂ့ၤတထံၣ်ဂ့ၤန့ၣ် လဲၤထီၣ်ကွၢ်သးလၢထံခံတပၤန့ၣ်နီၤ, လၢထံပကတဲမးလၢတၢ်ခိၣ်ထီၣ်တပၤန့ၣ် သးကလဲၤကွၢ်ဃုဝဲသးသကိးသၢဂၤဖဲဘုးတၢ်ဖဲဂ့ၢ်ထံကဆိးန့ၣ်, မ့ၢ်လဲၤဖဲလဲၣ်က့ၤဖဲလဲၣ် သးဆိကမိၣ်ဒုးဘၣ်ဒီဒုးနီၤ ဟးဝဲတယံာ်တဘၣ်. တဲထီၣ်ဝဲဒ်န့ၣ်လီၤန့ၣ်နီၤ ပယိၤမုၣ်ဂၤန့ၣ် ခီဖျိလၢအဲၣ်ဘၣ်ဝဲနီၤ ပကတဲမးဖးယုၢ်မုၣ်ဒိၣ်ဒိၣ်သူၣ်အိၣ်သးအိၣ်ဘၣ်ဝဲဒ်န့ၣ်, ထံၣ်ဘၣ်ဝဲတဘျီဃီဒီးထုးန့ၢ်အသူၣ်ထုးန့ၢ်အသးလီၤန့ၣ်နီၤ, ဒ်သိးဖးယုၢ်မုၣ်မုၣ်အီၤန့ၣ်နီၤ မၤဝဲလီၤတဲဝဲ တဘျီဃီန့ၣ်နၤ, မၤကဲထီၣ်သးလၢပယိၤဖးဒိၣ်တဘိနီၤ, ယူၤလီၤဝဲလၢဖဲထံကျိဖးဒိၣ်န့ၣ်နီၤ, လီၤပှီၤဝဲထံခံန့ၣ်လီၤ. ပှၤတဘျီန့ၣ် တုၤလၢဖးယုၢ်မုၣ်န့ၣ် ထံၣ်ထီၣ်ဝဲပယိၤမုၣ်တဘိန့ၣ်နီၤ လူၤဃုဝဲတကိးဘျီန့ၣ် ကစၢ်န့ၣ်ဒီးမၤယံာ်မၤနီၢ်သးဒ်ဒီးက့လၢၤဘၣ်. ဘၣ်ဃးလၢချံဖိပျၢ်ဖိန့ၣ်နီၤ တပာ်လၢၤဘၣ် ပာ်က့ၤဝဲဒီတဘ့ၣ်လီၤတဲဝဲ, ဒီးထၢၣ်တဘျီလီၤနီၤ ထီၣ်ဝဲဖဲအသကိးဘုးတၢ်တၢ်လီၢ်နီၤတဲဝဲ, ထီၣ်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 နီၤ ပှၤဖၠါဖိနီၤ, ကွၢ်ဝဲကဒံကဒါန့ၣ် အ့ၣ်ဟ့ၣ်ဒီး ဘၢၣ်စၢၤဒုးသးကွၢ်မ့ၢ်ကီးဘိလီၤဒီး ကဘၣ်က့ၤထီၣ်ဝဲပှၤဖးယံာ်ဖိညါနၤ, တၢ်မ့ၢ်ဘၣ်တဲန့ၣ် ထံကျိဒိၣ်ထံကျိထီနီၤ ထီၣ်လီၤတဲဝဲ ထီၣ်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 , တပာ်လီၤန့ၣ်နီၤ ကွၢ်ကၠိဝဲဒ်သိးကိးနီၤ ဖ့ၣ်ထုးဝဲဂ့ၢ်ထံဘုးတၢ်ဝဲတၢ်တကွံတကွီၢ်န့ၣ် ကွၢ်ကၠိဝဲဖျါလီၤ. သနာ်က့န့ၣ်နီၤ သကိးသၢဂၤန့ၣ်နီၤ မ့ၢ်လဲၤဖဲလဲၣ်က့ၤဖဲလဲၣ်နာ်က့န့ၣ်နီၤ တထံၣ်ဝဲလၢၤဘၣ်. မ့ၢ်သးသကိးသၢဂၤလဲၤဖဲလဲၣ် တဲတဘၣ်ဘၣ်နၤ, ပှၤလဲၤဝဲဘူးထီၣ်ဘူးထီၣ်ဘူးထီၣ်လီၤန့ၣ်, ကိးကၠိဝဲတကိးလီၤတဲဝဲ, ခွါနီၤ, ခွါနီၤ, ပှၤတၢ်အိၣ်မးဘှ့ယုၢ်နီၤ လီၤဂာ်တၢ်တသီၣ်တသဲမးနၤ, ကိးဒီးန့ၣ်နၤ, ခွါနီၤ, ခွါနီၤ, ပှၤတဖျၢၣ်ဟိတၢ်သီၣ်တၢ်လူၤတၢ်ကပၤန့ၣ်ဝဲ, ခွါ, ဒီးဖျီလၢကစၢၢ်ခီၣ်ထံးအံၤတဲဝဲ, ဒီးဖျီသုဒၣ်အံၤ သုလဲၤထီၣ်လၢကစၢၢ်ခီၣ်ထံးဒီး, အပှၤတဲတဘၣ်လီၤဝဲခွါဧၢ, ဒ်လဲၣ်ခီလဲၣ် ဘၣ်ဒိဘၣ်ထံးနၤ အဝဲတဂၤအံၤ, ဒီးဖျီ အိၣ်လၢအံၤ အိၣ်လၢအံၤ, အိၣ်ခိးသးဖဲနီၤ အိၣ်ခိးသးဖဲန့ၣ်တဲဝဲ, ဖးယုၢ်မုၣ်န့ၣ် တုၤလၢနၢ်ဟူထီၣ်ဝဲတကိးကိးဆၢအီၤဒ်န့ၣ်နၤ ပှၤတမၤယံာ်မၤနီၢ်သးဒီးယံာ်လၢၤဘၣ်နီၤ, ထီၣ်ဝဲဖဲတၢ်ကလုၢ်သီၣ်န့ၣ်နၤ ပီထီၣ်ဝဲဖဲကျဲ ကျဲဒုးကျဲတအိၣ်ဘၣ်တဲဝဲ ထီၣ်လီၤတဲဝဲ ထီၣ်ထီၣ်ထီၣ်နၤ ထီၣ်ကစၢၢ်တလူၢ်ဖိဒီးကိးကၠိဝဲဒၣ်နၤ, ဒီးဖျီခွါသုအိၣ်ဖျီ ဟဲတုၤလၢတၢ်လူၢ်ဒီခိၣ်လံ, လ့ၣ်အီၤလ့ၣ်အီၤခွါအံၤ နကွၢ်ဝဲတၢ်လီၢ်တီၤန့ၣ်နၤ ပခီၣ်လီၢ်အိၣ်လီၤ တၢ်စုကၠီစုကၠီတဲဝဲ, နၢ်ဟူထီၣ်ဝဲသကိးကလုၢ်ဒ်န့ၣ်လီၤန့ၣ်နၤ ပှၤလဲၤဃီၤဝဲတၢ်ကလုၢ်သီၣ်န့ၣ် ထံၣ်ဝဲတၢ်ခီၣ်လီၢ်တဲဝဲ, တၢ်ခီၣ်လီၢ်န့ၣ်နီၤ အိၣ်လီၤ တဲဝဲဒၣ် စုကၠီစုကၠီနၤ ပှၤအဝဲဒုး တမ့ၢ်ပှၤဂုၤပှၤဂၤခီၣ်လီၢ်နီတဂၤဘၣ်, မ့ၢ်ဝဲဒၣ်သးသကိးခီၣ်လီၢ်လီၤနၤ ပီထီၣ်ဝဲလီၤတဲဝဲ ပီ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 တဖံးအဝဲတိၢ်နီၣ်ဝဲတဲဝဲ, တိၢ်နီၣ်ဝဲန့ၣ် တဲဝဲပှၤတဂၤန့ၣ်နီၤ အပျၢ်ဘိဒီးကစၢ်န့ၣ် ဘၣ်ကိးက့ၤအစုဒူၣ်တီၤန့ၣ်နၤ ညၣ်သွံၣ်လီၤပှီၤယုၢ်နၤတဲဝဲ, ပှၤဒီးဆူးဒီးဆါနၤဧၢ, နကွၢ်ဝဲလၢဝဲခံဂၤန့ၣ် ဘၣ်ဒိတဘၣ်နီတမံၤဘၣ်တဲဝဲ, ပှၤသၢန့ၣ် အချံအပျၢ်န့ၣ်ပာ်လီၤဒီး သနာ်က့မ့ၢ်အထၢၣ်အမီၤဒုးတပာ်လီၤဘၣ်တဲဝဲ, ခဲန့ၣ်လီၤန့ၣ်နၤ ဖးယုၢ်မုၣ်န့ၣ်တဲဝဲဒီးဖျီခွါ, ဒီးဆိကမိၣ်သးဒီးခဲပဲလီၤန့ၣ် သးခွါလီၤဒီးသံကွၢ်ကဲမတၤမ့ၢ်ကလူၤဃုနၤလီၤ ဒ်ကီၢ်ကးနမံၤနသၣ်ဒီး မ့ၢ်သံဧါမ့ၢ်တမူဧါတဲတဘၣ်ဒီးဘၣ်, လၢသးခွါဘၣ်ဒိတဂၤတဲထီၣ်ဝဲ သးဒုးဘၣ်ဒိတကိးညါဒံးနၤ, လၢဖးယုၢ်လါဒီးသၢဂၤန့ၣ် ဒ်လဲၣ်ခီလဲၣ်မးတဲတဘၣ်လီၤဘၣ်နၤ, အပှၤတၢ်ဂ့ၢ်တၢ်ကျိၤဝဲဒုးတဲတဘၣ်လီၤဘၣ်ခွါဧၢ, မ့ၢ်သံဧါမူဧါတဲတဘၣ်ဘၣ်, သနာ်က့န့ၣ်ဒီး သးဒုးသံဝဲန့ၣ်လၢတၢ်ဂ့ၢ်မနုၤလဲၣ်န့ၣ်နီၤ အဲၣ်ဒိးတဲပျးသုနၤ ဖးယုၢ်လါန့ၣ် ဖးယုၢ်လါဝဲလဲၣ်နီၤ ဖးယုၢ်မုၣ်န့ၣ်စံးပျးဝဲဘၣ်ဃးလၢ အဝဲဒၣ်လီၤတဲာ်ဖဲထံလီၤဆူနီၤ တိၢ်နီၣ်ဒၣ်ဒီးပယိၤတဘိန့ၣ်, တၢ်ကဲန့ၢ်အီၤတၢ်အ့ၣ်ကၠီၤန့ၢ်အီၤလၢထံကျိနံၤန့ၣ်နီၤ, တဲပျးဝဲတတီၤဘၣ်တတီၤ တတီၤဘၣ်တတီၤလီၤနၤ ပှၤအသကိးခံဂၤန့ၣ်ကွၢ်ဃီအ့ၣ် ပှၤနၤဒုး နတၢ်ဘူၣ်တၢ်ကၢ်ဖးဂ့ၤညါခွါဧၢ, တၢ်လၢပယိၤသ့ၣ်တဖၣ်န့ၣ်နီၤ အီၣ်သူအီၣ်ကလီတၢ်လီၤ ပှၤသ့ၣ်တဖၣ်န့ၣ်နၤ, တၢ်ဂ့ၢ်ဝဲန့ၣ် ပယိၤတဘိန့ၣ် တမ့ၢ်ပယိၤဖးဝဲ ပယိၤမိၢ်လီၤခွါ, ပှၤဒိၣ်ပိာ်မုၣ်တဂ့ၤမး သနာ်က့တမ့ၢ်လၢသးသူၣ်အိၣ်သးအိၣ်အီၤတမ့ၢ်ဘၣ်နီၤ, ဘၣ်ဒီးကွၢ်သးဒုး ဘၣ်ဒီး သးကညီၤဘၣ်သးဒီးတိစၢၤမၤစၢၤသးဒ်န့ၣ်လီၤ. ကဲ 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 မ့မ့ၢ်ဒ်န့ၣ်နီၤ ပအိၣ်ခဲဒုးမၤယံာ်မၤနီၢ်သးလၢသံၣ်ပူၤပှၢ်ပူၤဒုးတကဲထီၣ်ဘၣ်နၤ, ပကသူၣ်လီၤသးလၢထံကျိနံၤအီၤ သနာ်က့န့ၣ် မ့ၢ်ပယိၤမုၣ်တဘိလဲၤဃုဝဲဒၣ်သးသကိးသၢဂၤန့ၣ်, အိၣ်တ့ၢ်ဝဲလၢလီၤထွံသၢဂၤန့ၣ် မ့ၢ်သံဧါမ့ၢ်မူဧါနီၤ အဲၣ်ဒိးသ့ၣ်ညါထီၣ်ယံၤ, ကဲ ကဲ ကဲ, ပှၢ်တဖျၢၣ်ဖိဖဲတၢ်ဘၣ်ဒိနီၤ ဖါအံၣ်လါတဲထီၣ်ကဲကွၢ်ဧၢ မၤဆူၣ်ထီၣ်သးတစဲးဖိ သနာ်က့မ့မ့ၢ်လၢခီၣ်ဒုဘၣ်ဒိတဘၣ်ဒိဘၣ်နီၤ ကဲပှၤကဖျိးလီၤတဝဲ တဲထီၣ်သးဘၣ်နၢ်ဘၣ်နၢ်လီၤန့ၣ်နီၤ ဖၠၣ်လါန့ၣ် တၢ်ထီၣ်ဝဲကစၢၢ်တလူၢ်လီၤဝဲဒၣ်လီၤန့ၣ် လီၤက့ၤဝဲဖဲထံကျိလီၤတဝဲနီၤ လီၤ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  က့ၤတုၤဖဲအလီၢ်နာ်က့သ့ၣ်န့ၣ်နီၤ တထံၣ်ဝဲပယိၤမုၣ်တဘိန့ၣ်လၢၤဘၣ် တဝဲ ပယိၤမုၣ်တဘိလဲၤဖဲလဲၣ်နၤ အလီၢ်အကျဲအိၣ်လီၤ ပှၤခီၣ်လီၢ်ဖဲန့ၣ်အိၣ်လီၤနီၤ ဖဲထံကျိကပၤနီၤ မၤသးမဲာ်ကၠူၣ်ကၠီကၠူၣ်ကၠီန့ၣ် ခီၣ်လီၢ်အိၣ်လီၤတဝဲ ဖါယုၢ်မုၣ်န့ၣ်တဲထီၣ်ကဲ ဆ့ၣ်နီၤအိၣ်ဘှံးအိၣ်သါဆိပာ်စၢၤဖဲနီၤ ပှၢ်တဖျၢၣ်ဖိဖဲတၢ်စုဆါန့ၣ် တဲပှၤတၢ်ဂိၢ်တၢ်ချံဒိၣ်မး အဝဲဒီးဘၣ်မၤကဲၤလီၤမ့ၣ်အူဒီး ပကသၣ်သူကွၢ်ပဆ့ကူဆ့ကၤအံၤတဝဲ အီၣ်မ့ၤဒီးယံၤခွါတဲဒၣ်န့ၣ်တဝဲ တဲထီၣ်သးဘၣ်နၢ်ဘၣ်နၢ်နီၤ ဒီသကိးလွံၢ်ဂၤန့ၣ် တဝဲမၤကဲၤထီၣ်ဝဲမ့ၣ်အူဖးဆါမတၤ ဆိပၠးဝဲမ့ၣ်အူနီၤ မၤသူထီၣ်ပၠးဒီးဆ့ကူဆ့ကၤတဝဲ လၢဃုသ့ၣ်မုၣ်ဒီးဃုသ့ၣ်မုၣ်လီၤနီၤ ပှၢ်တဖျၢၣ်ဖိနီၤ အိၣ်ခိးဝဲန့ၣ် ဘၢၣ်စၢၤတစ့ဖိက့ၤ တဖျၢၣ်ဖိနၤ ပယိၤတဘိန့ၣ်နၤ ထံဟီၣ်အိၣ်ထီၣ်လံ တဝဲကွၢ်ကၠိဝဲတဘိတယံၤနီၤ ဟဲက့ၤဝဲဘူးထီၣ် ဘူးထီၣ်ဘူးထီၣ်လီၤန့ၣ်နၤ ဝံၣ်ကဲထီၣ်ပယိၤဖးဒိၣ်တဘိနၤ ကစီၤထီၣ်ခိၣ်ဖဲထံကျိဖးဒိၣ်န့ၣ်တဝဲ အသကိးသၢဂၤန့ၣ်နၤ ပှၤကၠီၣ်ထံမၤသးယံၤလီၤနၤ ဖါယုၢ်မုၣ်န့ၣ်တဲထီၣ်ဝဲနီၤ ကဲ နမ့ၢ်ပယိၤဖဲမီၢ်ကီးတၢ်ပိာ်မုၣ်ဂၤမ့ၢ်ယၤနၤ တၢ်ပိာ်မုၣ်တဂၤန့ၣ်လီၤကၠီနီၤ ပယိၤတဘိန့ၣ်နီၤ မၤလီၤမၢ်သးလၢထံဖးလၢ်လီၤန့ၣ် ကဲထီၣ်က့ၤလၢပိာ်မုၣ်ဖိတဂၤနီၤ ဟဲက့ၤန့ၣ်လီၤဂာ်အမဲာ်တမုာ်နါတမုာ်ဘၣ်နီၤ တဲထီၣ်ဝဲဒ်လဲၣ် ကၠီဧၢ အဝဲဒုးနသကိးသၢဂၤန့ၣ်ဒုး မ့ၢ်သံဧါမ့ၢ်မူဧါနီၤ သးဆိကမိၣ်ဒုးဘၣ်ဒီးတအိၣ်မူဘၣ်လၢၤဘၣ် ဟးဃုတၢ်မံၤန့ၣ် နလဲၤလိာ်ဖဲထံဖးလၢ်န့ၣ် လီၤဖဲထံကျိဖးဒိၣ်ဖိန့ၣ် ဆဲးလိာ်သးခံဘိပာ်ဖှိၣ်လိာ်သးနာ်က့န့ၣ် တၢ်တီၤန့ၣ်ဒီးတအိၣ်ဒီးယဲၢ်ဝဲနီၤ ဟးဃုလဲၤလိာ် သးတမူတကိးဒီးသးမိၢ်သးပၢ်န့ၣ် အိၣ်ဝဲဖဲထံကျိဖးဒိၣ်ခံဘိန့ၣ်လီၤ. အဝဲကဲဘုးလိာ်သးတၢ်တကွ့ၢ်တကွီၢ်န့ၣ်လီၤ. သနာ်က့န့ၣ် ကးထီၣ်ယၤဒ်နၤ နၢ်တဂၤမ့ၢ်နလ့လိၤလ့ထီၣ်ညီဒီးထံကျိတဘိအံၤထီၣ်ထီၣ်လီၤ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 ထီၣ်ထီၣ်နၤ မ့ၢ်တၢ်ကိၢ်တၢ်ဂီၤလီၤဂာ်ဒီးတၢ်ကီတၢ်ခဲနၤ လီၤဂာ်ဒ်သိးပကတဲမးနီၤ နတၢ်ဖံးတၢ်မၤကိၣ်ကၠိၣ်ယံၤ ပှၢ်ယတဲအီၤနီၤ တမ့ၢ်ဒ်တၢ်ဂၤဘၣ် တနံၤညါဘၣ်လၢသးဟးလိာ်ကွဲမုာ်ဝဲဒ်န့ၣ်လီၤနီၤ. အနီၢ်ကီၢ်န့ၣ် သးတဲပၠးတဘူးဒီးယဲၢ်ဘၣ် သးမ့ၢ်တဲပၠးလၢသးဃုပှၤကညီလီၤမၢ် ဖဲထံဖဲလာ်အံၤနီၤ ခံမံၤတမံၤန့ၣ်နီၤ သနာ်က့ခဲကိာ်ဒီးဘၣ်ယိၣ်ဘၣ်ဘှီတၢ်နသူဃီဒီး သးမ့ၢ်တဲပၠးသုအိၣ်ဖဲဖဲန့ၣ်နီၤ တဘျီဃီန့ၣ် ကဟဲထီၣ်ဒီးကအီၣ်သူအီၣ်ကလီၤသုလီၤနီၤ. အဝဲအံၤနီၤ အဝဲဒီးပတနၤညါဒီးပကဘၣ်မံဖဲလီၤ. ခဲန့ၣ်ပယိၤမုၣ်တဘိန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်နီၤ အဝဲန့ၣ်နၤ ဘၣ်ဒီး ဘၣ်ကိၢ်ဘၣ်ဂီၤဒၣ်လၢဖါယုၢ်လါအဂီၢ်ဒီးယံၤနီၤ. ဖါယုၢ်လါန့ၣ် တုၤလၢပယိၤမုၣ်တဘိန့ၣ်နီၤ မ့ၢ်ဘၣ်တဲဃုန့ၢ်အတကိးတဘၣ်လီၤဒီး ကစၢ်န့ၣ်သူၣ်တဖှံသးတဖှံဘၣ် ဆိကမိၣ်လိာ်သးက့ၤနီၤ ဖါယုၢ်လါန့ၣ်နၤ ဖဲဆိပၠးမ့ၣ်အူဒီးပယိၤမုၣ်နီၤ ဒီးတကိးသၢဂၤဆၢကတီၢ်န့ၣ် ဖါယုၢ်လါတဲဒၣ်အၢ ပှၤတၢ်ယလဲၤအၢၣ်လီၤဘၣ်လၢကၠီၤလိၣ်ကၠီၤပၤလၢယကလဲၤဃုန့ၢ်အီၤ တၢ်ဒိၣ်ဝါ တၢ်ဒိၣ်ဝါအဃိန့ၣ် ခီဖျိလၢတၢ်ဂ့ၢ်တၢ်ကျိၤတၢ်လဲၤတဘျီညါအံၤ ယသကိးသံမ့ၢ်ဒၣ်ယဃိလီၤမုၢ် တမ့ၢ်ပှၤဂုၤပှၤဂၤတၢ်တမူတကိးအဃိတမ့ၢ်ဘၣ် မ့ၢ်ဝဲဒၣ်သးဃိလီၤနီၤ. အကစၢ်န့ၣ်နီၤ မၤသးဒ်သိးသူၣ်ဘၣ်ဒိသးဘၣ်ဒိဒိၣ်ဒိၣ်လီၤတဝဲ အသကိးလၢတဘၣ်ဒိဂၤခံဂၤန့ၣ်နီၤ ကွၢ်ဃီၤဒီး အမၤတဘၣ်ဘၣ်ကွၢ်ဧၢ အဝဲဒီး အပူၤကွံာ်လၢညါဒီး စးထီၣ်နီၢ်ဆံးခါတုၤလၢခဲအံၤ ဃုအီၣ်ဃးအီၣ်ဒၣ်သံဒိၣ်ပှၢ်ဒိၣ်ပူၤမ့ၢ်ဂ့ၤ ဃုအီၣ်ဃးအီၣ်ဒၣ်ပီသးခံနီၤ မံတကိးအီၣ်တကိးဘၣ်မးလီၤနီၤ. သနာ်က့ဒီးမၤတဘၣ်ဘၣ် တၢ်ကဲထီၣ်သးဒ်အံၤဒီး ဘၣ်ပာ်လၢတၢ်ဘူၣ်ချံနီၤ တၢ်သံတၢ်ပှၢ်တုၤထီၣ်အဝဲသ့ၣ်အဒီးတဲတဘၣ်ဘၣ်. အဝဲဒီးပနီၢ်ကီၢ်ပဝဲသၢဂၤနာ်က့သ့ၣ်နၤ ပှၤဂ့ၤလၢပပျ့ၢ်စုချံချီၣ်ချံလီၤယ့ၢ်လီၤ. အဝဲဒီးတလီၤဘၣ်သံဘၣ် မ့ၢ်လီၤဘၣ်သံန့ၣ် ပကသံညီကိးဂၤဒဲးလီၤ ကွၢ်နဆိကမိၣ်ကွၢ်ဒံး. အဃိန့ၣ်နီၤ ပာ်သးမုာ်မုာ် ဆိကမိၣ်ဆိကမးတၢ်နီတမံၤတဂ့ၤ. ပယိၤမုၣ်တဘိန့ၣ်နီၤ တဲအဝဲနၢ်ဟူထီၣ်ဝဲနီၤ ဖါယုၢ်မုၣ်အကိးခံဂၤန့ၣ် တဲဝဲဒၣ်ဒ်န့ၣ်လီၤန့ၣ်. ကွၢ်ဃီၤက့ၤဝဲဒၣ်ဖါယုၢ်မုၣ်အမဲာ်သၣ်န့ၣ် ဒီးမ့ၢ်ဒီးယ့ၢ်ကီဒ်သိးခွါခံဂၤတဲထီၣ်ဝဲန့ၣ် တၢ်လၢပကတဲထီၣ်နီၤ ဒ်သိးပယိၤန့ၣ်ဒ်န့ၣ်ယ့ၢ်လီၤ. မ့ၢ်လီၤဘၣ်သံန့ၣ်သံလီၤ မ့ၢ်တလီၤဘၣ်သံဘၣ်တသံယ့ၢ်ဘၣ် ဒ်န့ၣ်လီၤတဝဲ. သနာ်က့နီၤ ပှၤဟ့ၣ်ဆူၣ်ဟ့ၣ်ဂံၢ်ဟ့ၣ်ဘါအီၤထဲလဲၣ်ထဲလဲၣ်ဘၣ်ဆၣ်နီၤ အကစၢ်န့ၣ်သးတမုာ်ဘၣ် ဘၣ်မနုၤဃိလဲၣ်နီၤ တၢ်တကိးသၢဂၤယါလဲၤလီၤဘၣ်က့ၤယါလီၤ နာ်က့ယၤက့ၤနီၤ သးကမုာ်ဝဲလဲၣ်နီၤ. တဲတကိးတၢ်ဒီးဃိအီၣ်က့ၤဝဲ ပကတဲမးနီၤ တၢ်ဒိးတၢ်လၣ်သ့ၣ်ဂံၢ်ဝၣ်စဲဖဲလီၤတဝဲ ပယိၤမုၣ်တဘိန့ၣ်နီၤ ပှၤစးထီၣ်ဖဲထံၣ်ဝဲဖါယုၢ်လါန့ၣ် ဖါယုၢ်မုၣ်န့ၣ်တဝဲ အဝဲတမၤလၢထံကျိပူၤကျီကျီလီၤဘၣ်နီၤ ဒ်သိးဝၤအီၣ်ဝဲတၢ်ဒိးတၢ်လၣ်သ့ၣ်သူဝၣ်သၣ်အသိးန့ၣ် အဝဲအီၣ်ဝဲလီၤတဝဲ. ပှၤဖါယုၢ်မုၣ်န့ၣ် ကွၢ်ဝဲလီၤတူၢ်လီၤဆီယံၤနီၤ တၢ်လၢပယိၤအီၣ်သူအီၣ်ကလီၤတၢ် တုၤလၢပယိၤမုၣ်တဘိအီၣ်က့ၤဝဲသ့ၣ်သူဝၣ်သၣ်တၢ်ဒိးတၢ်လၣ်ဒ်သိးပှၤလီၤဒုးဘၣ်ဒီးဒုးသးဂ့ၤလီၤသုနီၤ ဆိကမိၣ်လီၤဒ်န့ၣ်လီၤတဝဲ. အိၣ်ဝဲဖဲန့ၣ်ဒီဒီနၤလီၤနီၤ အိၣ်တ့ၢ်က့ၤဝဲခဲလၢာ်ခဲဆ့န့ၣ် ယဲၢ်ဂၤဒီးပယိၤမုၣ်န့ၣ်နီၤ တုၤလၢမုၢ်ဆ့ၣ်ဝါလီၤန့ၣ်နီၤ ဖါယုၢ်မုၣ်န့ၣ်တဲထီၣ်ကဲ ပကထီၣ်ဝဲဒၣ်လၢထံလီၤဆူတၢ်တီၤန့ၣ်ဒံးဧါ. တၢ်ကတီၢ်ထံးလီၤန့ၣ် ပကထီၣ်လိၤလိၤဖဲပှၢ်ဖးဒိၣ်ပူၤလီၤ, ကွၢ်ဖဲခိၣ်ကဒိနဒါကနၢလီၤ, ပအိၣ်ဖဲထံကျိပူၤ တၢ်ကတီၢ်ထံးဒီးအံၤနီၤ မ့ၢ်မုၢ်ထီၣ်အမုၢ်နုာ်ဧါ, မ့ၢ်ကဘၣ်လဲၤဖဲလဲၣ် ကဘၣ်က့ၤဖဲလဲၣ်နီၤ သနာ်က့ပတယါတဘၣ်ဘၣ်, ပကဘၣ်ထီၣ်ဒူကစၢၢ်ဖးဒိၣ်ပျုၢ်ခိၣ်ဘျီန့ၣ် အဝဲကွၢ်ဒုး မၤသးဖျါယံၤတက့ၢ် အဝဲကွၢ်တၢ်ကိၢ်တၢ်ဃၢၤ, ကဘၣ်လဲၤဘၣ်ကွဲးဖဲလဲၣ်တကွဲးလဲၣ်နီၤ မၤသးလၢပဂီၢ်န့ၣ်ကညီဂီၢ်န့ၣ်, တဟ့ၣ်လိာ်သးဘၣ်နၢ်ဘၣ်နၢ်လီၤန့ၣ် ဒီးပှၤမ့ၢ်ဘၣ်တဲန့ၣ်နီၤ ပကတဲမးဖျီလီၤနီၤ ထီၣ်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  ထီၣ်တုၤဝဲဒၣ်ဖဲ ပကတဲမးထံလီၤဆူဘၢၣ်စၢၤဒီးန့ၣ် ဒ်သိးဖးယုၢ်မုၢ်တဲန့ၣ် ထီၣ်ဝဲကစၢၢ်လီၤဝဲ ထီၣ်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 တုၤလၢကစၢၢ်ပျုၢ်ခိၣ်လီၤန့ၣ်နီၤ ကွၢ်လီၤကၠိဒၣ်ဝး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 ဒီး ကွၢ်ကၠိဝဲလၢအယံၤန့ၣ်မ့ၢ်နီၤ တဘူးတယံၤလၢၤဝဲ ထံၣ်ကၠိဝဲဒီး ဒဲဃာ်ပြဲးတဖျၢၣ်နီၤ ဒဲဃာ်ပြဲးတဖျၢၣ်န့ၣ်နီၤ အကပၤန့ၣ် အိၣ်ဒၣ်လ့ဖးဒိၣ်လၢၤဒီး မၤသးဒဲလၢန့ၣ် အိၣ်ဒၣ်လ့ခီၣ်ထံးတဝဲ လီၤဂာ်ဒ်သိးပှၤခွဲပျီဝဲနၤ တၢ်ပျီလီၤဖဲတကွဲးနၤ အိၣ်မးပျီဒုးဒ်န့ၣ်တဝဲ ဖးယုၢ်မုၢ်န့ၣ် တဲထီၣ်ကဲ ကဲ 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 အဝဲအံၤနီၤ သးတၢ်ဆိကမိၣ်မဲာ်တကမၣ်ဘၣ်န့ၣ်နီၤ ဘၣ်ကြီသးပာ်ဒီးတဲတဘၣ်ဘၣ်နီၤ ဝံၣ်ပယိၤမုၣ်ဂၤန့ၣ် ယုၢ်လီၤမၤတူၢ်ဝဲဒ်ကြီနီၤ ပှၤတဂၤတဲကြီတၢ်ဒုးမ့ၢ်ဝဲလဲၣ် ဒီးတမ့ၢ်ဘၣ်ယီၤနတဲလၢ တံၢ်ဒိၣ်ဝၣ်ဒိၣ်နီၤ အိၣ်ဒီးလ့တၢ်ကတီၢ်ထံးဒီးပှၤဒဲတၢ်လီၤပျီတကွဲးန့ၣ် နမ့ၢ်တဲမ့တမ့ၢ်ဘၣ်န့ၣ် အဝဲဒၣ်မ့ၢ်ဒၣ်နပၢ်န့ၣ်နီၤ ဒီးဒ့မုၣ်ကနၣ်ဘၣ်သ့လဲၣ်နၤ တၢ်ဂ့ၢ်တၢ်ကျိၤအံၤ တဲပျးနၤဒီး တထီဒုးတဲပျးနၤ တဘၣ်ဒံးဘၣ်မ့ၢ်နီၤ သနာ်က့မ့ၢ်တိၢ်ကီၢ်သးဒီးသးပာ်မးန့ၣ်နီၤ သနာ်က့နကသ့ၣ်ညါဘၣ်လီၤ တၢ်ဂ့ၢ်တၢ်ကျိၤဝဲအံၤ ခိးကနၣ်လၢတၢ်သးစူၤဒ့မုၣ်နီၤ နကနၢ်ဟူဘၣ်လီၤ ခဲန့ၣ်ဘျီန့ၣ်နၤ ကိးလိာ်သးဘၣ်နၢ်ဘၣ်နၢ်နီၤ အိၣ်ဘှံးအိၣ်သါဖဲကစၢၢ်ဖးဒိၣ်ခိၣ်လီၤန့ၣ် လီၤလီၤတဝဲ လီၤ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 နၤ ပှၤတဘူးတယံၤလီၤန့ၣ်နီၤ ပှၤမၤသးဒ်သိးထံၣ်ဝဲဒီးထံဆၣ်ပူၤတဝဲ ထံၣ်ဝဲထံဆၣ်ပူၤတဆူန့ၣ်နီၤ ပှၤမၤသးဝဲလ့ၣ်လိၤလ့ၣ်ထီၣ်ဒုးကျဲအံၤလီၤ ကျဲပျီလီၤလီၤတဝဲ ကွၢ်ဝဲန့ၣ်နၤ အိၣ်ဒီးပကတဲမးနီၤ ပှၤတ့ကျီတကျီတဝဲ ကျီတကျီန့ၣ်နီၤ တ့ထီၣ်ဝဲထံမိၢ်ဘိဒ်သိးဝၣ်ဝၣ်က့န့ၣ်နီၤ ဘၢၣ်န့ၢ်ဝဲဒီး လီၤဝဲဒၣ်ထံန့ၣ် လီၤဝဲဒၣ်ဖဲဝၣ်ကျိၤန့ၣ် သီဝဲရဲၣ်ရဲၣ်ရဲၣ် က့ၤက့ၤ အဝဲဒီး ပကထီၣ်ကွၢ်ကျဲတဘိဒံးဝဲ သဲကစုသဲကခီနီၤ အီထံအီနိလီၤထီၣ်ဝဲကျဲတဘိန့ၣ်တဝဲ ထီၣ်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  တဘူးတယံၤဘျီန့ၣ်နီၤ ပှၤလဲၤထီၣ်တုၤဝဲဖဲလ့ခီၣ်ထံးအိၣ်ဒီး ဒဲဖျၢၣ်န့ၣ်နီၤ တ့ထီၣ်ဝဲအခိၣ်န့ၣ်လၢကဟံးလၢဘီက့ၤနီၤ တၢ်အိၣ်မးဘှ့ၣ်ယုၢ်နီၤ လီၤဂာ်ဒ်သိးတၢ်လီၤတူာ်လီၤဆီတအိၣ်နီတမံၤဘၣ်နီၤ ပှၤခီလီၢ်လ့ၣ်လိၤလ့ၣ်ထီၣ်ဒုးအိၣ်လီၤ သနာ်က့ဒဲဖျၢၣ်န့ၣ် ကစၢ်တအိၣ်ဘၣ်တဝဲ လူၤကွၢ်တၢ်ကဒံ လူၤကွၢ်တၢ်ကဒါနၤ ပှၤထံၣ်တၢ်နီတမံၤဘၣ်နၤ တဖံးယါဘိနၤ ဖးယုၢ်မုၢ်န့ၣ် ကိးကၠိထီၣ်န့ၣ် ဒဲကစၢ်နၤ ဒဲကစၢ်နၤ ပှၤဖံးယါဘိနီၤ လူၤတၢ်ကတီၢ်ထံးန့ၣ်နီၤ ကိးပသူကၠိတၢ်တဂၤတဲဝဲ ဘၣ်လီၤဖုလံနီၤ ကွၢ်ဃီၤဝဲန့ၣ် တဲဝဲထံၣ်ဝဲလၢဖုအ့သ့းတပၤ တဲဝဲ ထံၣ်ဝဲဖုအ့သ့းတပၤန့ၣ်နီၤ ဟးက့ၤတၢ်န့ၣ်နၤ ဘၣ်ဒီးကထီၣ်ဝဲဒၣ်လူၤလ့ခိၣ်လီၤ ဟးက့ၤတန့ၢ်တဲဝဲ ဟးက့ၤဝဲကၠီၤဖု ကၠီၤဖု ကၠီၤဖုဒီးဖျီၣ်ဖုလံ နသုလွံၢ်ဂၤအံၤ လီၤဂာ်ဘၣ်ဒ်သိးနသုကလဲၤကက့ၤဝဲလဲၣ် တၢ်လီၢ်တၢ်ကျဲဒီးတထံၣ်ကွၢ်ခူဝဲကညီလ့ၣ်လိၤလ့ၣ်ထီၣ်ကြီဘၣ်ဖုလံ ဖးယုၢ်မုၢ်န့ၣ် တဲထီၣ်ပှၤတမ့ၢ်ဘၣ်ဖုဧၢ တၢ်ဂ့ၢ်တၢ်ကျိၤဝဲဒုးပှၤတူၢ်ဘၣ်တၢ်နးနးကျံၤကျံၤလီၤ အဝဲဒီးဟးဒီးမှံဟးကၠီၤကျီလီၤနီၤ မ့ၢ်ကလဲၤဖဲလဲၣ်ကက့ၤဖဲလဲၣ် ထံၣ်ယၤက့ၤကျဲ ထံၣ်ယၤက့ၤတဝီ ထံၣ်ယၤက့ၤတၢ်ကိၢ်တၢ်ခံတဘၣ်လီၤဘၣ်ဖုတဲဝဲ ကဘၣ်မ့ၢ်ဒ်န့ၣ်နၤဖုလံ ဖုကွၢ်သုလီၤဂာ်ဘၣ်ဒ်သိးသု ကဘၣ်လဲၤတၢ်ဖးယံၤတကၠိၢ်နၤ ကဲ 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 ဟဲထီၣ်ဝံၤလၢဒဲပူၤလၢဒဲပူၤဖုတဲ အိၣ်ဘှံးလၢကီၤလၤဒ့ယၤကဲထီၣ်ဝဲလဲၣ်နၤ ဒီးဖျီၣ်နသကိးတဂၤစုဘံထီၣ်မးတီၢ်ယုၢ် အပှၤစုဘၣ်ဒိဝဲဖုတဲဝဲ လဲၤထီၣ်ဝံၤလၢဒဲပူၤန့ၣ် ဖုအ့သ့းသးပှၢ်တဖၣ်န့ၣ်နီၤ တဲထီၣ်ဝဲသ့ၣ်န့ၣ် လဲၤထီၣ်အိၣ်ဘှံးလၢဒဲပူၤန့ၣ်ဃဲတဲဝဲ လဲၤထီၣ်အိၣ်ဘှံးလၢဒဲပူၤလီၤနီၤ ခဲနၤတဲတကိးတၢ်ယၤတဲတကိးလီၤန့ၣ် ကးထီၣ်ဝဲဖုအ့သ့းတဖၣ်န့ၣ်ဂ့ၢ်ကျိၤတဲဝဲ ဖုတချုးလၢနကးဝဲသးဂ့ၢ်သးကျိၤန့ၣ်ဘၣ်န့ၣ်နီၤ သးအဲၣ်ဒိးကးနၤတၢ်တမံၤဧါဖု သနာ်က့န့ၣ် တၢ်လၢနၤအံၤဘၣ်တၢ်ကိးတမံၤလၢဖးယုၢ်လါဒီး ပှၢ်ဖုအ့သ့း မဲာ်သၣ်ချံကျိၤထီၣ်နီၤ မဲာ်သၣ်ချံကျိၤတဲာ်မးယုၢ်လီၤတဲဝဲ ဖုအ့သ့းဖးယုၢ်လါန့ၣ်နီၤ သနာ်က့အိၣ်ဒၣ်လၢလ့ဖးဒိၣ်လၢအခိၣ်ဒံးအံၤ သနာ်က့န့ၣ် သးဝဲသးမ့ၢ်ဝဲဒၣ်ဖုအ့သ့းယိယိတပၢ်လီၤ. တၢ်သ့တၢ်ဘၣ်ဒုးလူၤအီၤတချုးဘၣ်နီၤ တၢ်သ့တၢ်ဘၣ်ဒုးမၤသး လီၤလိၤဝဲဒၣ်နီၤ ဖုအ့သ့း ပကတဲမးနီၤ ဝဲဒၣ်ဖးယုၢ်လါန့ၣ် အစုမ့ၢ်တဘ့ၣ်မးလူၤတချုးဘၣ်. ဖးယုၢ်လါန့ၣ် သုသ့ၣ်ညါလိာ်သးဒ်လဲၣ်. သးမ့ၢ်တဲသုလိၤလိၤနီၤ သးဝဲအံၤ မ့ၢ်ဒၣ်ဝဲဒၣ်ဖးယုၢ်လါအဖိခွါလီၤ. ဘၣ်တၢ်ကိးမံၤလၢဖးယုၢ်မုၢ် ဖးယုၢ်မုၢ်တဲဝဲ. ပှၢ်ဖးယုၢ်မုၢ်န့ၣ် တဲပျးဝဲနီၤ ဖုအ့သ့းဖးယုၢ်လါန့ၣ် မ့ၢ်ဒၣ်အပၢ်လီၤနီၤ မ့ၢ်ဝဲဒၣ်ဖုအ့သ့းဒ်န့ၣ်လီၤန့ၣ်နီၤ. ဖုအ့သ့းတဲဝဲ ကဲ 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 မ့မ့ၢ်ဒ်န့ၣ်နီၤ အဝဲဒုးပှၤသူၣ်ခုသးခုဒီးယ့ၣ်နီၤ. တၢ်လၢဖးယံာ်လါတဂၤတဘျီညါအံၤ ယူၤဒီးသ့အိၣ်ဒီးတၢ်စိတၢ်ကမီၤလၢလၢပှဲၤလီၤ. တမ့ၢ်ဒ်သိးဖုအ့သ့းဒ်သိးသးဘၣ်ဖုလံၤ. အဝဲဖုန့ၣ် ပူၤကွံာ်လၢညါန့ၣ်နီၤ မ့ၢ်ဒၣ်ဖုအ့သ့းတပၤဒီးယလီၤ, ယိယိဖိလီၤ, မၤယိယိအီၣ်ယိယိလီၤ. သနာ်က့မ့ၢ်လၢဖးယံာ်လါန့ၣ် မ့ၢ်ဒၣ်ဖုအ့သ့းတပၤလၢ အိၣ်ဒီးတကိးမူးနီၢ်နီၢ်လီၤနီၤ. တဘျီညါဒုးပှၤတၢ်ဂ့ၤတၢ်ဝါဒုး ကွၢ်ဖဲကလဲၤကွၢ်ဖဲကမၤနီၤ, ထံဖီလာ်မူခိၣ်နၤက့န့ၣ် အဝဲန့ၣ်နီၤ ယူၤသ့ထံဖီလာ်ဒီးယူၤဝဲန့ၣ်လီၤနီၤ. မ့ၢ်ဖုအ့သ့းတပၤလၢလၢပှဲၤဒီးတၢ်စိတၢ်ကမီၤဒိၣ်ဒိၣ်ထီထီလီၤ. အဝဲခံမံၤမံၤနီၤန့ၣ်နီၤ ပှၤသးခုထီၣ်ယံၤနီၤ, အကစၢ်န့ၣ်စးထီၣ်သးဒံးဘၣ်ဘျီဘျီန့ၣ် အဲၣ်ဒိးက့ၤလၢကစၢ်ဒူကစၢ်တဝီန့ၣ်နီၤ, သနာ်က့အကစၢ်န့ၣ် အဲၣ်ဒိးက့ၤယံၤနီၤ, က့ၤဝဲတမုာ်ဘၣ်, လီၤဂာ်ဒ်သိးထုးပယိၤသးဒ်လဲၣ်တဲတဘၣ်ဘၣ်. တၢ်လၢပှၤဒုးလၢခိၣ်ဖိနီၤ, ပှၤဟီၣ်ခိၣ်ဖိယိယိန့ၣ်နီၤ, တအဲၣ်ဒိးဟးဝဲလၢအကျါဒိၣ်ဒိၣ်လီၤမး, ဘၣ်မနုၤဃိလဲၣ်နီၤ, အီၣ်ဝဲတၢ်သွံၣ်တၢ်သွံ အီၣ်ဝဲတၢ်ဖံးတၢ်ညၣ် အီၣ်ဝဲတၢ်လၢတဂ့ၤတဝါသ့ၣ်တဖၣ်န့ၣ်နီၤ, ပဝဲပကဲဝဲဒၣ်ဒ်သိးပဃုဝဲတၢ်ဂ့ၤတၢ်ဝါလၢသုးဘူးပီၣ်ဒံးနီၤ. သနာ်က့ဘၣ်ဃးဒီးတၢ်သွံၣ်တၢ်သွံတၢ်ဖံးတၢ်ညၣ်န့ၣ်နီၤ, ပှၤကညီတဂၤတုၤလၢမ့ၢ်အီၣ်တၢ်ဖံးတၢ်ညၣ်တၢ်သွံၣ်တၢ်သွံ ပမ့ၢ်ဖျးဘၣ်ကပၤနာ်က့သ့ၣ်န့ၣ်နီၤ, နၢဘၣ်ပှၤတမုာ်ဘၣ်တဲဝဲ. သနာ်က့တၢ်လၢဖုအ့သ့းဖးယံာ်လါန့ၣ်နီၤ, သနာ်က့တဲထီၣ်ဒီးယၤဒုးတဲထီၣ်ဝဲဒ်န့ၣ်နီၤ, သနာ်က့သးကွၢ်န့ၣ်ဒုးလဲၤထီၣ်အိၣ်တကိးကွၢ်မးနီၤ, တဲပျးလီၤက့ၤနဂ့ၢ်နကျိၤန့ၣ်, ဘၣ်သ့ၣ်ဒီးကစၢ်သူၣ်ခုသးခုထီၣ်ယံၤတဲဝဲ. သနာ်က့န့ၣ်မ့ၢ်ထီၣ်က့နီၤ, သးဒုးသးဒီးတမျိုးယီၤတယံၤဖု, သးအံၤသးလၢ သးလီၤသးဒိၣ်ထီၣ်နီၤ တုၤလၢခဲအံၤန့ၣ်နီၤ, သးအံၤဝဲမ့ၢ်ဒၣ်ပှၤဃုခးအီၣ်ဒၣ်လၢသံၣ်ဘိပှၢ်ပူၤတဂၤလီၤ. သးကဲဝဲဒၣ်မိၤဆိတဂၤလီၤ, တၢ်သးအီၣ်ဝဲတၢ်ဖံးတၢ်ညၣ်တၢ်သွံၣ်တၢ်သွံဒံးဒီး မ့ၢ်လဲၤထီၣ်အိၣ်တကိးဝဲနီၤ, သးဖုအ့သ့းသးပၢ်ဖးယံာ်လါဘၣ်ကသ့ဧါဒီး တဖျၢၣ်ဖိနီၤ နၢ်ဟူထီၣ်ဝဲလၢလ့ကပၤလိၤန့ၣ်နီၤ, တၢ်သးပှၢ်ကလုၢ်သီၣ်ထီၣ်တဂၤဒီးယံၤတဲဝဲ. သ့လီၤသ့လီၤတကၣ်ဖိ, သ့လီၤသ့လီၤတဘၣ်နီတမံၤဘၣ်တဲဝဲ. ကွၢ်ကၠိဃီၤဝဲန့ၣ် ပှၤဘၣ်ဝဲဒၣ်လၢဖးယံာ်လါတဲဝဲ, အညၣ်ဘီန့ၣ် ဖုသးပှၢ်ဖုအ့သ့းဖဲ အိၣ်ဝဲလ့ခီၣ်ထံးဂၤန့ၣ်တဲဝဲ. ဟဲဝဲဘူးထီၣ် ဘူးထီၣ်ဘူးထီၣ်နီၤ, ကဲ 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 ပှၤသးကွၢ်သုသုလီၤဘၣ်တၢ်ကီတၢ်ခဲသု ခဲန့ၣ်နၤ ဟဲထီၣ်န့ၣ်လီၤဂာ်ဒ်သိးနီၤ, မဲာ်တမုာ်နါတမုာ်နီၤယဘၣ်နီၤ, ဆ့ၣ်နီၤဝဲဃဲနီၤ, ကဲတကၣ်ဖိနီၤ, ဘၣ်မနုၤအဃိလဲၣ် သုဘလီၤဘၣ်တၢ်ကီတၢ်ခဲဒိၣ်ဒိၣ်မုၢ် သုကဘၣ်ဟဲတုၤလၢသံၣ်ဘိပှၢ်ပူၤအံၤနီၤ, သနာ်က့ဖုဒုးသ့ၣ်ညါလီၤနီၤ, နၤန့ၣ် နမ့ၢ်ဝဲဒၣ်ယသွံၣ်ယထံတၢ်စၢၤလီၤသွဲၣ်လီၤ. ယၤအံၤဘၣ်တၢ်ကိးသးမံၤလၢဖးယံာ်လါနီၤ, ဒ်သိးဃုဝဲတၢ်ဂ့ၤတၢ်ဝါကဲဝဲဒၣ်ဖုအ့သ့းတပၤလီၤ. တုၤလၢပကတဲမးနီၤ ဖးယံာ်မုၢ်န့ၣ် နၢ်ဟူထီၣ်ဝဲနီၤ, အပၢ်ပကတဲမး ဖးယံာ်လါတဲထီၣ်ဒ်န့ၣ်လီၤန့ၣ်နီၤ, ဖီဟုဖီသူဝဲဒၣ်အပၢ်ဖုအ့သ့းဖးယံာ်လါန့ၣ်နီၤ, ပှၤနၢမုာ်အမုာ်ဒုးတဲတဘၣ်ဘၣ်တဲဝဲ, သနာ်က့နၤ ဖးယံာ်လါန့ၣ်နီၤ, စးထီၣ်ဖဲထံၣ်က့ၤဝဲအဖိခွါန့ၣ် အဝဲန့ၣ် အကစၢ်န့ၣ်နီၤ, ခွဲးတၢ်ဒူၣ်အဆၢတန့ၢ်လၢၤဘၣ်တဲဝဲ, သနာ်က့ဒီးကဘၣ်တူၢ်လိာ်ဝဲလီၤနီၤ. တၢ်စးထီၣ်လၢနီၢ်ဆံးခါတုၤလၢဒိၣ်ထီၣ်နီၤ, ဒိၣ်တုာ်ခိၣ်ပှဲၤပှဲၤဂံၢ်ပှဲၤဘါလီၤဒီး ထံၣ်ထီၣ်ဝဲအဖိခွါန့ၣ် အကစၢ်ဒီးသးဘၣ်သးမုာ်ဒီးယံၤမးနီၤ. ခဲန့ၣ်ဘျီန့ၣ်နၤ ဖးယံာ်လါန့ၣ်နီၤ တဲထီၣ်ဝဲကဲကဲတကၣ်ဖိ, ဘၣ်မနုၤဃိနဘၣ်ဟဲတုၤလၢတၢ်လီၢ်တၢ်ကျဲဝဲအံၤလဲၣ်, တၢ်လီၢ်တၢ်ကျဲဒီးအံၤ အိၣ်ဒီးတၢ်လၢတဂ့ၤတဝါဒီးအါထီၣ်ယံၤ, တၢ်လီၢ်တက့ၢ်အိၣ်လၢပှၤအိၣ်ဒီးပှၤကညီတၢ်စိတၢ်ကမီၤနီၤ, လၢဆူၣ်ဆူၣ်ဒီးအိၣ်ဒီးယံၤ, လၢကၢ်ကၢ်ဒီးအိၣ်ဒီးယံၤ, သံၣ်ဘိပှၢ်ဝံၤ တၢ်ဖိတၢ်လံၤလၢအဒူဒီးအိၣ်ဒီးယံၤ, သုဟဲဒၣ်အံၤဖးယံၤညါနီၤ, သနာ်က့န့ၣ်နၤ ဘၣ်မနုၤဃိသုကဘၣ်ဟဲတုၤလၢအံၤ ဟးဖျိးတုၤလၢလဲၣ်. သးကွၢ်လီၤန့ၣ် သုသးသ့ၣ်ညါခဲလၢာ်လီၤနီၤ, နသုဟဲန့ၣ်တကိးနွံဂၤတမ့ၢ်ယၤ, အဝဲအံၤလီၤမၢ်က့ၤသၢဂၤလံ. ကဲတကၣ်ဖိမုၣ်, တၢ်ပိာ်မုၣ်နီၤ နၤအံၤန့ၣ် မ့ၢ်ဒၣ်ပယိၤမုၣ်တဘိတမ့ၢ်ယၤနၤ. ပှၤဖးယံာ်လါန့ၣ် တဲထီၣ်ဝဲဒ်န့ၣ်လီၤန့ၣ် ဘၣ်ဝဲခိၣ်ထံတီတီန့ၣ်တဲဝဲ ပှၤသီၣ်သဲဘူၣ်လီၤဝဲလဲၣ်. ခဲန့ၣ်ဒီးတၢ်ပိာ်မုၣ်နီၤ တဲထီၣ်ဒၣ်ကလုၢ်ကနီၤနီၤကစုကစုလီၤယ့ၢ်လီၤနီၤ, တဲထီၣ်ဝဲအၢ သးဝဲမ့ၢ်ဒၣ်ပယိၤမုၣ်ဖိတဘိလီၤ, သးအိၣ်လၢသးလီၢ်သးကျဲတမုာ်ဘၣ်. ဘၣ်မနုၤဃိလဲၣ်နီၤ, လၢသးလီၢ်သးကျဲန့ၣ် အိၣ်ဝဲဒၣ်ဒီး သးမိၢ်သးပၢ်နီၤ, သးဘူးဒီးဝဲသ့ၣ်တဖၣ်န့ၣ် အီၣ်သူအီၣ်ကလီၤတၢ်ရးမးနီၤ. ဘၣ်ဘျီဘျီန့ၣ်မးန့ၣ်နီၤ ပယိၤကဒဲကဒဲမးန့ၣ်နီၤ ဃုအီၣ်ဆၣ်မဲာ်တဘၣ်တပှၢ်တၢၢ်န့ၣ်နီၤ, လူၤအ့ၣ်လိာ်သးအီၣ်လိာ်သးအိၣ်တနီၤဒံး ဖုဧၢတဲဝဲ. ဖုသ့ၣ်ညါလံ ဖုသ့ၣ်ညါလံနီၤ, သနာ်က့န့ၣ် ဆိကမိၣ်သးဒီး နီၢ်တသီခံသီလီၤန့ၣ်နီၤ သးကလဲၤအိၣ်တကိးဝဲဒၣ်ဘၣ်ဃးလၢနပၢ်. တၢ်လၢနပၢ်န့ၣ်နီၤ ကဲဒၣ်ပယိၤစီၤပၤဖဲန့ၣ်တဘိလီၤ, အိၣ်ဖဲထံကျိခံဘိန့ၣ် အဝဲဒၣ်ထီၣ်ဘၢလီၤသးန့ၣ်တမ့ၢ်ညါနၤ တၢ်လံၤမုၣ်ပယိၤတဲဝဲ. တၢ်တီၤန့ၣ်လီၤ ဖုဧၢ တဲဝဲဒၣ် တဲန့ၣ်ဘၣ်လီၤတဲဝဲ. ခဲန့ၣ်ဘျီန့ၣ်နၤ ဖးယံာ်လါန့ၣ် ပျဲပျၢ်ခိၣ်ကျဲ ကျဲကျဲနီၤ ကွၢ်ဃီၤဒၣ်လၢဖိခွါန့ၣ်နီၤ. ကဲတကၣ်ဖိန့ၣ် ဟဲတုၤလၢတၢ်လီၢ်တၢ်ကျဲနီၤ, သနာ်က့သးသ့ၣ်ညါလီၤနီၤ, သနာ်က့တဲပျးကွၢ်သးတဘျီဖိ, နဖုအ့သ့းတဂၤအံၤဒီး အဲၣ်ဒိးသ့ၣ်ညါလီၤယ့အံၤ. ခဲန့ၣ်ဖးယံာ်လါန့ၣ် စးထီၣ်တဲပျးဘၣ်ဃးလၢနီၤ အၢၣ်လီၤတၢ်ကတိၤဒီးစီၤပၤန့ၣ်မ့ၢ်နီၤ, တဲပျးဝဲလၢကလဲၤထီၣ်ဃုန့ၢ်အဝဲ တၢ်ဒိၣ်ဝါန့ၣ်တဲဝဲ. တဲပျးဝဲတတီၤဘၣ်တတီၤ တဆီဘၣ်တဆီနီၤ, တဲပျးဝဲတုၤလၢကတၢၢ်ကတၢၢ်နီၤ, ဒီးသကိးသံတၢ်ဂ့ၢ်တၢ်ကျိၤဝဲန့ၣ်. ခံနံၤဘျီန့ၣ်နၤ ဖါယုၢ်လါန့ၣ် ကွၢ်ဃီၤက့ၤဝဲဒၣ်အဖိခွါနီၤ ဖါယုၢ်မုၣ်န့ၣ်, ကဲ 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 တကးဖိနီၤ တၢ်သ့ၣ်တဖၣ်န့ၣ် တမ့ၢ်တၢ်ကလီကလီဘၣ် နမၤအီၤတန့ၢ်ညီညီဘၣ်. တၢ်လၢတၢ်သ့ၣ်တဖၣ်န့ၣ်နီၤ အိၣ်ဒီးအကစူးကစၢ်နီၤ ဒ်သိးတၢ်စိတၢ်ကမီၤကစၢ်တဂၤအသိးလီၤ. အိၣ်ဒီးကစၢ်တၢ်သ့ၣ်တဖၣ်န့ၣ်နီၤ သနာ်က့န့ၣ် နမၤပိာ်ပိာ်တန့ၢ်ဘၣ်. ပှၤသးမၤပိာ်ပိာ်တန့ၢ်ဘၣ်န့ၣ် မ့ၢ်နၤ အဝဲဒၣ်ပၢ်ကစၢ်တဲဝဲ, သနာ်က့န့ၣ်နၤ အၢၣ်လီၤအီလီၤတၢ်ဒီးကၠီၤလိၣ်ကၠီၤပၤဝံၤလံဒီး ဘၣ်မၤဒ်လဲၣ်မးထံၣ်ယၤတဘၣ်ဘၣ်နၤ. လီၤဂာ်ဒ်သိးဖါယုၢ်မုၣ်န့ၣ်နီၤ သူၣ်တမုာ်သးတမုာ်ဘၣ်ဒိၣ်ဒိၣ်လီၤနီၤ. ခဲန့ၣ်ဘျီန့ၣ်နၤ ဖါယုၢ်လါန့ၣ်နီၤ ကွၢ်အဖိဒီးသးကညီၤဝဲဒီးယ့နီၤ. ခဲန့ၣ်ဘျီန့ၣ် တဲထီၣ်က့ၤဝဲဒၣ်ဖါယုၢ်လါ ဖါယုၢ်မုၣ်န့ၣ်မ့ၢ်နီၤ. ကဲတကးဖိ အဝဲသးခံနၤ ဖဲတပျံၤန့ၣ်နီၤ, အံၤ ဖဲတပျံၤ ဘၣ်ဃးလၢတၢ်ဒူတၢ်ကိး ဘၣ်ဃးလၢတၢ်စုၣ်မဲာ်ကဲမဲာ်နီၤ မၤနၤတန့ၢ်နီတမံၤဘၣ်. ခံမံၤမံၤဒီးန့ၣ်နီၤ နလီၤဘၣ်တၢ်ကီတၢ်ခဲဒိၣ်ဒိၣ်မုၢ်ထဲထဲန့ၣ်ညါ ဘၣ်မနုၤအဃိလဲၣ်, နထုးထီၣ်သူနထၢၣ်တဖျၢၣ်အိၣ်ဒီးထံပူတဖျၢၣ်နၤလဲၣ်. တချုးလၢသးဟးထီၣ်တလၢဒီးဒူသဝီနီၤ တချုးဟးယံၤထီၣ်ဒီးနမိၢ်ဒံးဘၣ်န့ၣ်, သးပာ်န့ၢ်နၤထၢၣ်တဖျၢၣ် တထၢၣ်ပူၤန့ၣ် အိၣ်ဒီးနတကိးခံဂၤ, နကိးခံဂၤန့ၣ် ကတိစၢၤမၤစၢၤနၤလၢအဂ့ၤတၢၢ်လီၤ. ဘၣ်မနုၤအဃိနထုးထီၣ်သူအီၤလဲၣ်. ပှၤဖါယုၢ်ပကတဲမးနီၤ အဝဲဒၣ်မုၣ်န့ၣ်နၤ တုၤလၢနၢ်ဟူထီၣ်ဝဲဖုအံၤသ့ၣ်တဖၣ်န့ၣ် တဲဒၣ်န့ၣ်လီၤန့ၣ် တဲဝဲ ဖါယုၢ်လါဖုအံၤသ့ၣ်န့ၣ်, ကစၢ်န့ၣ်နၤ နနီၤဒၣ်ယၣ်လီၤက့ၤနီၤ ဘှါဒီး ခီဖျိလၢ ဆိတၢ်ဆိကမိၣ်ဆိကမးလၢကမၤကမၤကမၤလဲၣ်လီၤ ယန့ၣ် အသးပ့ၤနီၣ်က့ၤဝဲထံပူတဖျၢၣ်န့ၣ် တဲဝဲ, တုၤဒၣ်လဲာ်သကိးသၢဂၤန့ၣ်နီၤ ကဘၣ်ကဲထီၣ်က့ၤတၢ်သံတၢ်ပှၢ်ဝဲန့ၣ်နၤ, ပှၤကစၢ်န့ၣ်နီၤ ဂ့ၤဂုာ်ခိၣ်ဒီး အၢၣ်လီၤက့ၤအတၢ်ကမၣ်လီၤ. အံၤ ယကတဲနၤနီၤ ဘၣ်ဃးလၢတၢ်ဒိၣ်ဝါတဒုန့ၣ် နကဘၣ်မၤအီၤဒ်လဲၣ်နီၤ သနာ်က့န့ၣ်နၤ သးကတဲပၠးနၤ, ဖဲတပျံၤန့ၣ်အိၣ်နလိၤလံ, သနာ်က့န့ၣ် နကၠီၤနထံပူတဖျၢၣ်နီၤ, နကိးထီၣ်နထံပူတဖျၢၣ်န့ၣ် သနာ်က့နီၤ အိၣ်ဒၣ်ဒီး ဒီးတကး ဒီးတကးဒုမ့ၢ်နီၤ, ဒီးတကးဘျူးတဒုအိၣ်ဒီး ဘီသိၣ်မ့ၣ်အူတဒု ကတိစၢၤမၤစၢၤနၤလီၤ. သနာ်က့ဘၣ်ဃးလၢဒီးတကးတဒုန့ၣ်နီၤ, ကမၤဖုးကမၤပျံၤမၤဖုးဝဲဒၣ်တၢ်ဒိၣ်သ့ၣ်တဖၣ်န့ၣ် လၢဘီသိၣ်တဒုန့ၣ် ကလူၤပှီၤက့ၤဝဲတၢ်ဒိၣ်ဝါတဒုန့ၣ်နီၤ, မၢအ့ၣ်သံတဂ့ၤ, အ့ၣ်တမူအီၤဒီးဖီၣ်တံၢ်ဃာ်အီၤဒ်န့ၣ်ကဲလံ. အဝဲန့ၣ်နမၤအီၤကန့ၢ်လီၤ တဲဝဲ. ပှၤတဖံးအပူၤနၤ တုၤလၢဖါယုၢ်မုၣ်န့ၣ် နၢ်ဟူထီၣ်န့ၣ်လီၤန့ၣ် ပှၤဘူၣ်သးလဲၤဘၣ်သးစ့ဒိၣ်မးတဲဝဲ. ပှၤတမ့ၢ်ဘၣ်ပၢ်ကစၢ် သးကဘၣ်လဲၤဟဲလီၤသုနၤ, တလိၣ်လဲၤဘၣ် တလိၣ်လဲၤဘၣ်နီၤ မံတ့ၢ်ဖဲနီတနၤ. ကဲအဝဲအံၤနီၤ တၢ်လံၤမုၣ်ပယိၤ အဝဲဘၣ်ဃးလၢသးတကၣ်ဖိတဂၤသးတဲပၠးအိၣ်လံ, ကဘၣ်လဲၤမၤဝဲဒၣ်တၢ်ဒိၣ်ဝါဒုန့ၣ်အဂ့ၢ်အကျိၤန့ၣ်နီၤ. ခံမံၤတမံၤနီၤန့ၣ် အဝဲအံၤ နဲနကဲပယိၤတဘိခဲ နမိၢ်နပၢ်နပုၢ်နဝဲၢ်ဟးဃုနၤလီၤ. ဟးဃုဒၣ်ထံကျိန့ၣ် ထီထီလီၤလီၤ. ဟးဃုဒၣ်ထံကျိတဘိထီထီလီၤလီၤ မ့ၢ်တထံၣ်နၤလၢၤဘၣ်န့ၣ် ကလူၤနၢဝဲနခီၣ်လီၢ်လီၤန့ၣ် ကဟဲတုၤလၢပတၢ်လီၢ်တၢ်ကျဲလီၤန့ၣ် အဝဲတၢ်ဒုးတၢ်ယၤကကဲထီၣ်လီၤနီၤ. အဝဲပယိၤဒီး ပှၤဒုးတၢ်ဒုးတၢ်ယၤကဲထီၣ်လီၤမ့ၢ်နီၤ. အဝဲနကက့ၤ မ့ၢ်နတက့ၤဘၣ်လဲၣ်နီၤ, နမ့ၢ်က့ၤန့ၣ်ဂ့ၤလီၤ. နမ့ၢ်တက့ၤဘၣ်န့ၣ်နီၤ တၢ်ဒုးတၢ်ယၤကဲထီၣ်သးလီၤ တဲဝဲ. ပှၤတဖံးအပူၤနၤ ပယိၤမုၣ်ဂၤန့ၣ် တဲထီၣ်က့ၤဝဲဒ်လဲၣ်, သးက့ၤမုာ်ဘၣ်နၤဖုဧၢ တဲဝဲဒၣ် ဘၣ်မနုၤအဃိလဲၣ်နီၤ သးအိၣ်လၢသးမိၢ်သးပၢ်သးပုၢ်သးဝဲၢ်တမုာ်ဘၣ်. သးအဲၣ်ဒိးအီၣ်က့ၤဝဲဒၣ်သ့ၣ်သူၣ်ဝၣ်သၣ်သ့ၣ်ဂံၢ်ဝၣ်စဲနီၤ, အဲၣ်ဒိးအီၣ်က့ၤဝဲသ့ၣ်ဒီးဝၣ်လၣ်လီၤ. တၢ်သွံၣ်တၢ်သွံနီၤ ပယိၤတကိးပယိၤပအီၣ်လိာ်သးဘျဲလံ. အဝဲန့ၣ်ခီဖျိသးအိၣ်တမုာ်ဘၣ်အဃိန့ၣ် သးဟးထီၣ်ဒံးလီၤနီၤ. သးကပီၤဝဲသးကၠီဖးယံာ်မုၢ်ဂၤခံလီၤ တဲဝဲ, ကွၢ်ဖဲခိၣ်ကတိၤနၢ်ကနၢ, လဲၤလူၤပိာ်လူၤလဲၤက့ၣ်ပိာ်က့ၣ်နီၤ. ခဲန့ၣ်ဘျီန့ၣ်နၤ ဖုအ့သ့းနီၤ ဖးယုၢ်လါန့ၣ်နီၤ တဲထီၣ်ဝဲပယိၤမုၣ်တဘိန့ၣ် ကဲ မ့မ့ၢ်ဒ်ဒီးမၤတဘၣ်အီၤနီၤ, မၤဆူၣ်မၤကၠီလိာ်သးတသ့ဘၣ်. အဝဲအံၤဒီး မ့ၢ်ဘၣ်သဂၢၢ်တၢ်ဒ်အံၤတကလုာ်ဒီး ပကဘၣ်တြီဆၢဃူဃူလီၤ. သနာ်က့န့ၣ် တနၤညါဒီးမံပလီၢ်သး မံပလီၢ်သးနီၤ, သနာ်က့န့ၣ်နီၤ ပယိၤလၢလူၤဃုနၤသ့ၣ်တဖၣ်အံၤ တနၤညါမ့ၢ်ထိလီၤခိၣ်ကလိၤဘၣ်ယၤ ခဲမုၢ်ဆ့ၣ်အဒီးတဲတဘၣ်ဘၣ်. အဝဲအံၤ ဖုကဘၣ်က့ၤထီၣ်စံးတယါဒီး ကဘၣ်ဃုဝဲတၢ်ဂ့ၤတၢ်ဝါဒံး, သနာ်က့န့ၣ် မံဂီၤဖုအ့သ့းသးပှၢ်တဖၣ်ဖဲအံၤအီၤ တကးဖိဒီးနတကိးကိးနံၤနီၢ်ဂၤဒဲး ကဲတၢ်လံၤမုၣ်အဝဲဒၣ် ပတဲပယိၤမုၣ်နီၤ ဖုကက့ၤထီၣ်လီၤတဲဝဲ. ဖးယုၢ်လါန့ၣ်နီၤ တတဲပအိၣ်တတဲအါနီတမံၤဘၣ်နီၤ တကွၢ်ဝဲပှၤမဲာ်နီတဂၤလၢၤဘၣ်တဲဝဲ. စံၣ်လီၤဝဲကိညီကိညီလီၤန့ၣ်နီၤ က့ၤထီၣ်က့ၤဝဲလၢအကစၢ်တၢ်လီၢ်တၢ်ကျဲန့ၣ်လီၤနီၤ. ပှၤတဘျီန့ၣ်နၤ လဲၤပူၤကွံာ်သးတုၤလၢမုၢ်ဟါလီၤန့ၣ်နီၤ, မၤကဲလီၤမ့ၣ်အူနီၤ ဖုအ့သ့းတဖၣ်န့ၣ် ဆ့ၣ်နီၤအါထိးစံးတယါမိၢ်နီၢ်လီၤဝဲ ဖုအ့သ့းသးပှၢ်တဖၣ်န့ၣ်, အနီၢ်ကီၢ်န့ၣ် မ့ၢ်ဒၣ်ဖးယုၢ်လါခီထံးမးနီၤ. ခဲန့ၣ်ဘျီန့ၣ်နၤ ပှၤဖးယုၢ်မုၣ်န့ၣ်နီၤ မၤကဲလီၤပၠးမ့ၣ်အူနီၤ အီၣ်က့ၤဝဲတၢ်သ့ၣ်သူဝၣ်သၣ်ဃိအီၣ်ဝဲဒ်န့ၣ်နီၤတဲဝဲ. နာ်က့သ့ၣ်န့ၣ်နီၤ ပှၤကစၢ်န့ၣ်သးခုတမံၤလီၤယ့ၤ သးခုဝဲဒ်လဲၣ်. ထံၣ်ဘၣ်က့ၤဝဲဒၣ်အပၢ်ဖုအ့သ့းဖးယုၢ်လါနီၤ သူၣ်ခုသးခုဒ်န့ၣ်လီၤတဲဝဲ. ခံမံၤတမံၤန့ၣ်နီၤ ပှၤဘၣ်ဒီးလၢသးမိၢ်တဂၤအံၤမးနီၤ, အဝဲမ့ၢ်ထံၣ်ဘၣ်သးပၢ်ဒုးဘၣ်ဒီးဒုးကစၢ်ဒီးသးခုလီၤယ့ၤနီၤ, သးပှၢ်ဒုးသးပှၢ်ဖးဒိၣ်လံ. ကစၢ်န့ၣ်နၤ ဆိကမိၣ်နၤနီၤ ယၤခီယၤခီနၤ ပှၤဖျဲးဖိပယိၤမုၣ်တဘိတဲထီၣ် အ့ ကၠီဒီးနမံဒီးန့ၣ်လဲၣ်နၤတဂၤအံၤ, နဃၣ်သးယၤခီယၤခီ နပာ်ထီၣ်စုလၢမ့ၢ်တူၢ်ခိၣ်လီၤဂာ် ဆိကမိၣ်ဆိကမးတၢ်ဒုးဂ့ၢ်ဂီၢ်အူအိၣ်ဖးဒိၣ်တမံၤနၤ တၢ်ဂ့ၢ်တၢ်ကျိၤဒုးတဲတဘၣ်ဝဲဒ်မုၢ်လဲၤသးဒ်အံၤနီၤ တဲပျးနၤတဘၣ်ခဲလၢာ်ဒံးမးနၤ, ကဲကဲကဲ မံဟီ မံဟီ မံဟီနီၤ, ခဲန့ၣ်နၤ ပယိၤမုၣ်တဘိန့ၣ် မံတန့ၢ်ဘၣ်နီၤ, ဘၣ်မနုၤအဃိလဲၣ် မံတန့ၢ်ဘၣ်န့ၣ် အဝဲအိၣ်ခိးကွၢ်ဝဲလၢ အပုၢ်အဝဲၢ်နီၤ တမူတကိးသ့ၣ်နီၤ မ့ၢ်ကလူၤနၢကွၢ်ခီၣ်လီၢ်ဧါ, မ့ၢ်လူၤနၢခီၣ်လီၢ်နီၤ မ့ၢ်ထံၣ်ဝဲဖးယံာ်လါတကိးဒုး ပှဲၤကံပှဲၤကီကကဲထီၣ်ဒီးဘၣ်ယိၣ်ဘၣ်ဘှီတၢ်ယံၤ ဖးယံာ်လါမံမံတကိးမံမံလီၤ တၢ်ဘၣ်ဒိနၤန့ၣ်နီၤ မံယၤဒီးကအုကရူၢ်လီၤတဲဝဲ, ပယိၤမုၣ်တဘိန့ၣ် ဆ့ၣ်နီၤဝဲမ့ၢ်မုၢ်အိၣ်ဖှိၣ်ခီၣ်ထံးနီၤ ဘီးတန့ၢ်ထီၣ်သးဒီးသ့ၣ်တခိၣ်န့ၣ်ဃဲတဲဝဲ, ကွၢ်ဃီၤကၠိတၢ်လၢအဝဲသ့ၣ်မဆါကဟးက့ၤကျဲနီၤ အိၣ်ဒီးထံဆၣ်ပူၤ ဖုအ့သ့းထံဆၣ်ပူၤနီၤတဲဝဲ အိၣ်ခိးဝဲလီၤနီၤ အိၣ်ခိး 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 အိၣ်ခိးနၤ ပှၤဘူးထီၣ်လၢမုၢ်ကဝါလီၤနီၤ ဖးယံာ်လါမတၤတကိးဒီးမံလၢာ်လံ ဖုအ့သ့းသ့ၣ်မံလံတဲဝဲ, နာ်က့သ့ၣ်န့ၣ်နီၤ တၢ်လီၤတူၢ်လီၤဆီဃၣ်ဃၢၤတအိၣ်နီတမံၤဘၣ်တဲဝဲ, ကွၢ်ဃီၤက့ၤဝဲဒၣ်လၢ ပကတဲမးနီၤ ကစၢၢ်ကလိဘၣ်ဝၣ်ခီန့ၣ်တဲဝဲ, တၢ်ကလုၢ်သီၣ်တခါနီၤ ဖိမုၣ်ဧၢ, နအိၣ်ဖဲလဲၣ် ဖိမုၣ်ဧၢ, ဃုနၤလဲၤလိာ်ဃုနၤတဘၣ်ဘၣ်, ဟဲက့ၤ ဟဲက့ၤနၤ. ပှၤတဘျီန့ၣ် တုၤလၢနၢ်ဟူထီၣ်ဝဲတၢ်ကလုၢ်ဒ်န့ၣ်န့ၣ်ဒၣ် ပှၤမ့ၢ်ဘၣ်တဲန့ၣ်ဒီး ဖးယံာ်လါန့ၣ် အနၢ်ဝဲတပၢၢ်ဘၣ်တဲဝဲ, နၢ်ဟူဝဲဒ်သိးတၢ်ကိးပသူသီၣ်လီၤနီၤ. သနာ်က့န့ၣ်နၤ ဖးယံာ်လါန့ၣ် နီၢ်သးယဲလီၤတဲဝဲ, အတကိးသၢဂၤန့ၣ်တနီၣ်သးဘၣ်, ဖုအ့သ့းနာ်က့သ့ၣ် တနီၣ်သးဒီးယဲဘၣ်တဲဝဲ. ဖးယံာ်လါန့ၣ် စးထီၣ်ဝဲ အ့ ဒ့မုၣ်, တၢ်ကလုၢ်သီၣ်ဂၤလီၤကထြၢးမး ဖဲကစၢၢ်ခံဖျၢၣ် သၢဖျၢၣ်ကဆိးန့ၣ်နီၤ, ဒီးလီၤပျံၤလီၤဖုးရၤလီၤ မတၤဒုကလုၢ်လီၤ. ကၠီဧၢ, အဝဲဒီးဆိကမိၣ်ဆိကမးဒ့မုၣ်နီတမံၤတဂ့ၤနီၤ, သးမိၢ်ဒီးသးပၢ်သးပုၢ်သးဝဲၢ်ဒ်လူၤဃုသးလံ, ဟဲဒုးဘၣ်ဒီးထိၣ်လီၤခိၣ်ကလူးခဲအံၤဒီးတဲတဘၣ်ဘၣ်. တၢ်ကလုၢ်ဂၤန့ၣ်နီၤ လၢပယိၤအကျိာ်လီၤ, သနာ်က့န့ၣ် နကနၣ်တသ့ဘၣ်နီၤ, ဒ်သိးဒ့မုၣ်တဂၤကဲပယိၤတဘိအသိးန့ၣ်နီၤ, ကဝဲကနၣ်ဝဲတၢ်ကျိာ်ဟဲသ့လီၤ. ပှၤဖးယံာ်မုၣ်န့ၣ် တုၤလၢနၢ်ဟူထီၣ်ဝဲဒ်န့ၣ်လီၤနၤ, ပှၤတဖျါဖိနၤ, ကိးဂဲၤထၢၣ်ဝဲသကိးသ့ၣ်တဖၣ်န့ၣ်နၤ, ဟံးခွါ ဟံးခွါ, ဂဲၤထၢၣ် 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 ဂဲၤထၢၣ်နၤ, ပှၤကိးဂဲၤထၢၣ်ဒီးဖုအ့သ့းက့တဝဲ, အဖုဧၢ နၢ်ဟူဧါ တၢ်ကလုၢ်သီၣ်ဂၤန့ၣ်ဝဲ ကလုၢ်သီၣ်လီၤတဝဲ. ဖိမုၣ်ဧၢ, ဟဲက့ၤ ဟဲက့ၤနီၤ. ပှၤမ့မ့ၢ်လၢဖးယံာ်လါနီၤ ဒီးတကိးသ့ၣ်တဖၣ်ဒီးဖုအ့သ့းန့ၣ်တဝဲ, ဖုအ့သ့းသးပှၢ်တဂၤန့ၣ်တဝဲ, နၢ်ဟူထီၣ်ဝဲဒ်သိးတၢ်ကလုၢ်ဂၤန့ၣ် ဒူဒူကိးကိးနီၤ, လီၤဂာ်ဒ်သိးပှၢ်လီၤပျံၤလီၤဖုးရၣ်တဝဲ. မ့မ့ၢ်ပယိၤမုၣ်တဘိန့ၣ် နၢ်ဟူထီၣ်ဝဲဒ်သိးအမိၢ်အပၢ်တမူတကိးကိးလီၤတဝဲနီၤ. ပှၤတဘျီန့ၣ်ဒုးနၤ, တၢ်ကလုၢ်ဂၤန့ၣ်နီၤ ဟဲဝဲဘူးထီၣ် ဘူးထီၣ် ဘူးထီၣ်နၤ. ဖးယံာ်လါန့ၣ်နီၤ အိၣ်ဒၣ်လၢပကတဲမးနီၤ တၢ်ဖီခိၣ်န့ၣ်တဝဲ, မ့ၢ်တုၤစံးလဲၣ်စံးမီၢ်န့ၣ်ဘၣ်တသ့ၣ်ညါဘၣ်. လီၤဂာ်ဒ်သိးကျဲဖဲဖးယံာ်လါက့ၤထီၣ်တဘိန့ၣ်နီၤ, တနၢ်ဟူတၢ်ခီၣ်လီၢ်တၢ်သီၣ်တၢ်သဲနီတမံၤဘၣ်တဝဲ. နၢ်ဟူထီၣ်ဝဲလၢတၢ်ကလုၢ်သီၣ်ဝဲဒၣ်လၢကျဲ ပကတဲမးနီၤ ဘူးထီၣ်ဘူးလီၤဒီးအဝဲသ့ၣ်န့ၣ် ဘၣ်ယိၣ်ဘၣ်ဘှီတၢ်နီတမံၤတဂ့ၤ, ပျံၤတၢ်ဖုးတၢ်နီတမံၤတဂ့ၤနီၤ. အဝဲဒီးပကဘၣ်ဘၣ်သဂၢၢ်လီၤတၢ်သ့ၣ်တဖၣ်အံၤနီၤ, ပလဲၤပူၤအီၤတသ့ဘၣ်မး. တုၤလၢဖးယံာ်လါန့ၣ်နီၤ ကလုၢ်သီၣ်ထီၣ်ဝဲဒ်န့ၣ်လီၤန့ၣ် ပယိၤမုၣ်တဘိန့ၣ်နီၤ လဲၤဘျီဃီလၢအအိၣ်န့ၣ်နီၤ ချံးလီၤခီၣ်ဒီးဘူၣ်ထီၣ်ဘါထီၣ်ဝဲလီၤနီၤ. ဒီးမဲာ်ထံမဲာ်နိဒီးဟီၣ်တယၢၤနီၤ ပျံၤဘၣ်ဝဲအမိၢ်ဒီးဒီပုၢ်ဒီဝဲၢ်န့ၣ်နီၤ, မၤသးအမိၢ်ဒီးပၢ်ဒီပုၢ်ဒီဝဲၢ်န့ၣ် တၢ်စိတၢ်ကမီၤအါန့ၢ်အီၤတစဲးဖိ. ခဲန့ၣ်ဘါထီၣ်ဝဲဒၣ်နီၤ ဖးယံာ်လါလီၤန့ၣ် တဲထီၣ်ဝဲဒ်လဲၣ်, ကဲဖုအ့သ့းဧၢနီၤ တိစၢၤမၤစၢၤကွၢ်လၢအဂ့ၤတၢ်, သးက့ၤအိၣ်ဒီးသးမိၢ်သးပၢ်သးဒီပုၢ်ဒီဝဲၢ်တမုာ်လၢၤဘၣ်နီၤ. သးကပီၤညီသးကၠီဖးယံာ်မုၣ်အခံလီၤ. ကွၢ်ဖဲခိၣ်ကတိၤနါကနၢလီၤ. သးအီၣ်ဝဲတၢ်ဖံးတၢ်ညၣ်တၢ်သွံၣ်တၢ်သ့တဝံၣ်ဘၣ်န့ၣ် နသ့ၣ်ညါလီၤနီၤ. သးအဲၣ်ဒိးမၤက့ၤတၢ်လၢတၢ်ဂ့ၤတၢ်ဝါလီၤမးနီၤ. ခဲန့ၣ်ဖးယံာ်လါဖုအ့သ့းန့ၣ် ကွၢ်လီၤဝဲဘျါနီၤ, ကဲကဲကဲ သုတဒၢထီၣ်က့ၤနသးလၢတၢ်ခိၣ်ထီတစဲးဖိနီၤ. သနာ်က့န့ၣ် ရိးထီၣ်ပိာ်သးခံအီၤ ပကတဲအါထိးစံးယါတစဲးဖိမးနီၤ. ခဲန့ၣ်ကိးနံၤနီၢ်ဂၤဒဲးနီၤ လၢဃုာ်ဒီးဖုအ့သ့းသးပှၢ်တဂၤနာ်က့သ့ၣ်န့ၣ်နီၤ ဖုအ့သ့းဖးယံာ်လါန့ၣ် တဲထီၣ်ဝဲဒ်န့ၣ်လီၤန့ၣ် အဝဲသ့ၣ်ဝၤကံၣ်ထီၣ်လီၤန့ၣ် ဒ်သိးဖုအ့သ့းဖးယံာ်လါရိးတထံၣ် အဝဲသ့ၣ်ရိးတထံၣ်နီၤ ပှၤဖးယံာ်ဖိညါနီၤ တဖျါဖိလီၤနၤဧၢ, ပှၤသံဘျ့ဝါဘျ့ဒီးယလီၤ တဲဝဲ, သီၣ်မၤပြိပြိပြးပြးပြိပြိပြးပြးနၤ ဝါတဖျါဖိနၤ. ဖးယံာ်လါဖုအ့သ့းနီၤဒီးအဖိခွါနီၤ ဒီးပယိၤမုၣ်ဒီးဖုအ့သ့းဒီးတကိးသ့ၣ်တဖၣ်န့ၣ် တဲဝဲ အါထိးစံးတယါဝံၤ ကွၢ်ဃီၤဒၣ်လၢတၢ်သီၣ်ဝဲပြိပြိပြးပြးန့ၣ် ပယိၤလဲၤလဲၤတဲဝဲ အိၣ်ပယိၤသ့ၣ်တဖၣ်န့ၣ် အဒိၣ်အိၣ်ဆံးအိၣ်နီၤ ပှၤကပုၢ်ဒီးပြီပာ်နၤ တဖျါဖိနၤ ပၢထီၣ်လၢအဒိၣ်တဘိတဲဝဲ, ဟဲဘျိၣ်ဝဲရဲၣ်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 နၤ, ဖိမုၣ်ဧၢ, ဟးဃုပသ့ၣ်နၤတဘၢဘၢအံၤ, ဘၣ်မနုၤဃိနကဲပယိၤ နတအိၣ်လၢပယိၤလီၢ်ပယိၤကျဲဘၣ်လဲၣ်. ဘၣ်မနုၤဃိ နကဘၣ်ပိာ်ဝဲပှၤဒုလၢခိၣ်ဖိအခံလဲၣ်. တၢ်လၢပှၤဒုလၢခိၣ်ဖိအံၤ တလိၣ်ပာ်မူဘၣ်, မဲာ်ထံန့ၣ်ကဘၣ်အီၣ်သူအီၣ်ကလီကိးနံၤနီၢ်ဂၤဒဲးနီၤ တသ့ၣ်ညါအီၤနီၤ. အိၣ်ဖျဲၣ်လီၤနၤနီၤ အဲၣ်နၤဒိၣ်မး, ဒ်သိးနကဲဝဲဒၣ်ပကတဲမးနီၤ သးဖိမုၣ်တဒါတဂၤအသိးန့ၣ်, ဘၣ်မနုၤအဃိနဘၣ်ဟးယံၤနသးလဲၣ်နီၤ တဲထီၣ်ဝဲဒ်န့ၣ်တဲဝဲ. ပှၤတဖံးအါဖိနၤ ပယိၤမုၣ်တဘိန့ၣ် ကွၢ်ဃီၤက့ၤဝဲအပၢ်န့ၣ်နီၤ, ပၢ်ဧၢ, စးထီၣ်လၢသးကဲထီၣ်ပယိၤအံၤနီၤ, သးဒုးသးသးဒုးတလီၤဂာ်ပယိၤဒိၣ်ဒိၣ်ဘၣ်, လီၤဂာ်ဝဲပှၤကညီလီၤ. ကအီၣ်ဝဲတၢ်သွံၣ်တၢ်သွ့ စုမဲာ်ကဲၤမဲာ်ဒ်သိးသုဒုးနီၤ သးအီၣ်တဘူၣ်ဘၣ်တဲဝဲ. သးဟဲဒီးအီၣ်ဘၣ်သးလၢလၢဃံလၢဃိးနီၤ တၢ်ဒိးတၢ်လၣ်သ့သူၣ်ဘၣ်သၣ်လီၤ. ဘၣ်မနုၤအဃိလဲၣ်နီၤ သးကဲဝဲပယိၤနာ်က့သ့ၣ်န့ၣ်နီၤ သးန့ၣ်သးတလီၤပယိၤဘၣ်မးနီၤ. ခဲန့ၣ်ဘျီန့ၣ်နၤ အပၢ်န့ၣ်ကွၢ်ထီၣ်ဘျါနၤ, ဖိမုၣ်ဧၢ, လုၢ်ဒိၣ်နီၢ်နၤတုၤလၢနီၢ်က့ၤဂၤတုၤလၢဂၤအံၤ, တၢ်ကတိၤလၢနကတဲဆၢပၢ်ပၢ်န့ၣ်နီၤ တထံၣ်နီတဘျီလဲၣ် တဘျီညါအံၤနၤ, မ့ၢ်နသးဆီတလဲလိာ်သးဒ်လဲၣ်မးန့ၣ် ပၢ်ပၢ်တသ့ၣ်ညါဘၣ်နၤ. တဖျၢၣ်ဖိလီၤနီၤ အဖိမုၣ်န့ၣ်တဲထီၣ်ဝဲနီၤ အဝဲဒီးက့ၤက့ၤလၢသုကစၢ်တၢ်ထီၣ်တၢ်ကျဲန့ၣ် ပၢ်ဧၢ, ဒ်သိးသုကဲဝဲပယိၤနီၤ အိၣ်ဒီးသုတၢ်ထီၣ်တၢ်ကျဲန့ၣ်, က့ၤဟီနီၤ သးဒုးသးတအဲၣ်ဒိးကဲပယိၤလီၤဧါနီၤ သးအဲၣ်ဒိးကဲဝဲပှၤကညီလီၤတဲဝဲ. ပှၤတဖျၢၣ်ဖိနီၤ အဖိမုၣ်တဲထီၣ်ဒ်န့ၣ်လီၤန့ၣ်နီၤ အဝဲကွၢ်ဃီၤဝဲဒၣ်လၢဖုအံၤသ့ၣ်ဖးယုၢ်လါန့ၣ်တဲဝဲ. ဖုအံၤသ့ၣ်ဝဲခိၣ်ဆူၣ်ဖးထီတပၤန့ၣ်နီၤ, နကွဲန့ၢ်လွဲန့ၢ်သးဖိမုၣ် တကးဒံးဘၣ်နီၤ နသူၣ်အီၤသီအီၤဘၣ်ဃးလၢပယိၤသ့ၣ်တဖၣ်နီၤ နတဲအါနတဲဆါအီၤသု, တုၤလၢသးဖိမုၣ်မးက့ၤအိၣ်က့ၤလၢအကစၢ်တၢ်လီၢ်တၢ်ကျဲမးတကဲလၢၤဘၣ်န့ၣ်နၤ. ဖးယုၢ်လါန့ၣ် ဘံၣ်လီၤမဲာ်ကွံာ်နီၤ တဲထီၣ်က့ၤဝဲဒၣ်ပယိၤစီၤပၤတဘိန့ၣ်မးနီၤ. တကးပယိၤစီၤပၤဧၢ, လၢနတၢ်လီၢ်တၢ်ကျဲန့ၣ်က့ၤနီၤ ကွၢ်လၢသုကမၤ ကွၢ်လၢသုအိၣ် ကွၢ်လၢသုကလဲၤ, မၤပ့ၤပိာ်ပှၤတဂ့ၤနီၤ. ပဝဲပအိၣ်လၢပကတဲမးနီၤ ဖဲယါတယါ, ပအီၣ်ဝဲသဲးသးလိာ်ဒီးပဃုဝဲတၢ်ဂ့ၤတၢ်ဝါ ပအိၣ်ယိယိမၤယိယိဒံးလီၤ. မၤဘံဘူစၢၤသၢသးန့ၣ်သုတဂ့ၤ. အဝဲဘၣ်ဃးလၢသးတကးမုၣ်ဖိပယိၤဖိတဘိအံၤန့ၣ်, ဒ်သိးတဲနၤန့ၣ် သးကနၣ်ဘၣ်နီၤယ့လီၤ. မၤပ့ၤပိာ်လီၤတဂ့ၤမးနီၤ အကစၢ်ဒီးအဲၣ်ဒိးဟးဒၣ်ဝဲလၢအကစၢ်ကျိၤကစၢ်ကျါဒံး, နဲနက့ၤအိၣ်က့ၤဒီးနဖိနလံၤနီၤ နပျဲၢ်နဘီၣ်လၢနကစၢ်တၢ်လီၢ်တၢ်ကျဲန့ၣ်ဝံၤလီၤနမ့ၢ်ယၤနၤ. ပှၤတဖျၢၣ်ဖိနၤ ပယိၤစီၤပၤတဘိန့ၣ်နၤ သူၣ်ဒိၣ်သးဖျိးထီၣ်တၢ်ဒ်န့ၣ်နၤ တဲထီၣ်ဝဲပျဲၢ်သ့ၣ်တဖၣ်န့ၣ်နၤ, ဟ့ပျဲၢ်ပှၤသ့ၣ်တဖၣ်အံၤ တၢ်တဲအါဒိၣ်မးနီၤ တဲအီၤတကနၣ်ဘၣ်. သနာ်က့န့ၣ်နီၤ ပာ်အိၣ်မူတဂ့ၤ ဝါလီၤအ့ၣ်ယုၢ်တကရူၢ်ဂ့ၤကိးနံၤနီၢ်ဂၤဒဲးန့ၣ်, ပှၤတုၤလၢဖးယုၢ်မုၢ်ဒီးတကိးခံဂၤဒီးဖုအံၤသ့ၣ်လၢဝဲတဂၤနီၤ နၢ်ဟူထီၣ်လီၤန့ၣ်နၤ ပှၤ ပြံကိၢ်ပြံခံနၤဧၢ ပယိၤမုၣ်တဘိပျံၤနၤလီၤယ့ၢ်နၤဝဲ. ဖုအံၤသ့ၣ်ဖးယုၢ်လါန့ၣ်နီၤ ဂဲၤထၢၣ်လီၤန့ၣ် မၤထီၣ်စုသိးပှၤဘါတၢ်တဲဝဲ. ပှၤတဖျၢၣ်ဖိနၤ ရိးထီၣ်ဝဲနီၤ ဒ်သိးတၢ်အူတၢ်ပီနီၤ ပှၤဖုအံၤသ့ၣ်တၢ်အူတၢ်ပီသ့ၣ်တဖၣ်န့ၣ်နၤ အါတက့ၢ်လၢ ပကတဲမးဒိၣ်ဒိၣ်လဲၤလဲၤယလီၤနီၤ. ရိးထီၣ်ဝဲဘျီန့ၣ်နီၤ တၢ်လၢဖးယုၢ်လါတဂၤနီၤ ဖဲအကိာ်ပူၤန့ၣ်တဲဝဲ ဟဲထီၣ်ဝဲဒီးပယိၤဖိဆံးတဘိနၤ ဘီကံတဲဝဲ. ဟဲထီၣ်ဝဲဒ်သိးပယိၤဖိဆံးတဘိန့ၣ် ဘီကံလီၤန့ၣ်နီၤ တဖျၢၣ်ဖိဒိၣ်ထီၣ် ဒိၣ်ထီၣ် ဒိၣ်ထီၣ် ဒိၣ်ထီၣ်လီၤန့ၣ် ကဲထီၣ်က့ၤဝဲဒၣ်လၢပယိၤပကတဲမးနီၤ မ့ၣ်အူဖးဒိၣ်တဘိနၤ, ပှၤ မ့ၣ်အူကဲတပျီမး ဖူဖူ ဖူဖူ ဖူဖူလီၤယလီၤတဲဝဲ. တုၤလၢပယိၤနီၤ စီၤပၤပျဲၢ်ဘီၣ်သ့ၣ်တဖၣ်နီၤ ထံၣ်ထီၣ်ဝဲဒၣ် အဝဲဒၣ်ဖးယုၢ်လါအပယိၤတဘိန့ၣ်နီၤ မ့ၢ်ဝဲဒၣ်ပယိၤမ့ၣ်အူဒ်န့ၣ်လီၤန့ၣ် ဝ့ၢ်တဖျၢၣ်ဖိနၤ တၢ်ကိၢ်လိာ်ကိၢ်လီၤဘၣ်ဝဲသ့ၣ်တဲဝဲ. လီၤဂာ်ဒ်သိးနီၤ ကဟဲအီၣ်ယုၢ်တကျူဝဲဒၣ်ပကတဲမးနီၤ ပကတဲမးအဖိမုၣ်ဒီး ပကတဲမးဖးယုၢ်မုၣ်ဒီးတကိးသ့ၣ်တဖၣ်န့ၣ်ဒီး ဖုအံၤသ့ၣ်န့ၣ်နီၤ ယုၢ်ဝဲတန့ၢ်ဘၣ်. ဘၣ်မနုၤဃိလဲၣ်နီၤ တၢ်ကိၢ်လိာ်ကိၢ်လီၤဘၣ်အီၤတဲဝဲ. တဖျၢၣ်ဖိအဖိလံၤသ့ၣ်တဖၣ်န့ၣ် ကိးပသူထီၣ်ဝဲန့ၣ်နၤ. ပှၤတမ့ၢ်ဘၣ်နၤဧၢ ကစၢ်စီၤပၤဧၢ အဝဲဒုးမၤတန့ၢ်ဘၣ်နၤ. ပယိၤတဘိအံၤဒီးတထံၣ်ဘၣ်နီတဘျီလဲၣ် ကဲဒ်သိးမ့ၣ်အူန့ၣ်နၤဧၢ ကပြုၢ်ကပီၤရၤမးတဲဝဲ. ပှၤပျဲၢ်သ့ၣ်တဖၣ်န့ၣ် တိဝဲတန့ၢ်လီၤန့ၣ်နီၤ ပှၤ လၢသးသုသးကတိၤဒံးတဲဝဲ. ပှၤတၢ်မၤသးလၢပှၤကျါဝဲဒိၣ်တပျၢ်န့ၣ်နၤ အဝဲညိလီၤလီၤန့ၣ်နၤ ဟဲဃီၤဝဲလၢပယိၤမ့ၣ်အူဘိအိၣ်ဒီး ကနိလိာ်သးလံနၤဧၢ ဘံပာ်လိာ်သးနၤ နၤအ့ယၤအ့ နၤအ့ယၤအ့နၤ ပှၤမၤသးတၢ်စိတၢ်ကမီၤတၢ်သံတၢ်ဘၣ်အိၣ်ဒီးယ့ၢ်တဲဝဲ. ပှၤမၤသးတဖျၢၣ်ဖိနီၤ အဝဲကဲဝဲပယိၤတဘိနီၤ လၢအီၣ်သူအီၣ်ကလီၤတၢ်နာ်က့သ့ၣ်န့ၣ်နီၤ တၢ်စိတၢ်ကမီၤတအိၣ်ဒ်သိးပယိၤမ့ၣ်အူတဘိန့ၣ်ဘၣ်တဲဝဲ. ဖးယုၢ်လါပယိၤမ့ၣ်အူတဘိန့ၣ်နီၤ ဘံတံၢ်အီၤတဖျၢၣ်လီၤန့ၣ် ယုၢ်တကျူအီၤဒီဘိန့ၣ်လီၤ. ပှၤပယိၤမ့ၣ်အူတဘိန့ၣ် ယုၢ်တကျူဝဲဒၣ်ပယိၤစီၤပၤတဘိန့ၣ်နီၤ ယုၢ်ယုၢ်ယုၢ်လီၤန့ၣ် ပယိၤစီၤပၤဘိန့ၣ် လီၤမၢ်ဝဲန့ၣ်လီၤ. ပှၤတုၤလၢပယိၤစီၤပၤတဘိန့ၣ် လီၤမၢ်လီၤန့ၣ်နီၤ ပယိၤမ့ၣ်အူတဘိန့ၣ် ကိးပသူထီၣ်ဝဲလၢတၢ်ကလုၢ်ဒိၣ်တၢ်သူၣ်ဒိၣ်သးဖျိးန့ၣ်ဝဲ. ပယိၤပကတဲမးနီၤ ပျဲၢ်ဘီၣ်နီၤသ့ၣ်တဖၣ်န့ၣ် ပျံၤတၢ်ဖုးတၢ်လီၤန့ၣ် က့ၤဘျိၣ်ဝဲန့ၣ် လီၤမၢ်ဝဲဒၣ်ဖဲကစၢၢ်ဖးဒိၣ်နီၤ ဖဲဟဲကိးပသူကၠိတၢ်ကလုၢ်န့ၣ်လီၤ. ပှၤပယိၤမ့ၣ်အူတဘိန့ၣ် ကလူၤဒီးပယိၤသ့ၣ်တဖၣ်န့ၣ်ဒ်နီၤ ဖးယုၢ်လါတဲထီၣ်ဝဲ ကဲ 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 ပျဲၢ်ဧၢ ဟးက့ၤအိၣ်က့ၤနီၤ လၢနကစၢ်လီၢ်ကစၢ်ကျဲအံၤ တဘၣ်လူၤလၢၤတဂ့ၤ ပျံၤတၢ်ဖုးတၢ်လၢာ်လံ. ပယိၤမ့ၣ်အူတဘိန့ၣ် ဟးက့ၤလီၤန့ၣ်နီၤ ဆံးလီၤ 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 ကဲထီၣ်က့ၤဝဲ ပယိၤဖိဆံးတဘိလီၤနီၤ. ခဲန့ၣ်ဘျီန့ၣ်နၤ ဖးယုၢ်လါန့ၣ်နီၤ လဲၤပဲာ်ထီၣ်စုလၢကျၢၤဃံန့ၣ်တဲဝဲ, ကွၢ်ဃီၤကၠိက့ၤတၢ်လၢ ပကတဲမးနီၤ ဖိခွါအိၣ်ဒီးပယိၤမုၣ်ဒီးဖုသ့ၣ်အိၣ်န့ၣ်, ကဲ အဝဲဘၣ်ကိၢ်ဘၣ်ဂီၤတဂ့ၤ ဆိကမိၣ်ဆိကမးတၢ်နီတမံၤတဂ့ၤနီၤ, အဝဲအံၤ အမၤတၢ်န့ၢ်နီတမံၤလၢၤဘၣ် တကးမုၣ်ဖိ, ပျံၤတၢ်လၢာ်လံနီၤ, နပၢ်စီၤပၤတဘိအံၤနီၤ ဆိကမိၣ်လီၤနီတမံၤလၢၤတဂ့ၤ, အီၣ်သူအီၣ်ကလီတၢ်တကးဒံးဘၣ်, ထံဖဲလၢ်ဘၣ်ဃးလၢညၣ်ဒိၣ်ဒိၣ်န့ၣ် အီၣ်ဝဲခဲလၢာ်လီၤ, ညၣ်ဘိၣ်နံၣ်ဘိၣ်ဒၢဒီးအီၣ်ဝဲလီၤ. အီၣ်ဝဲဃုအီၣ်ဝဲတၢ်ဖိတၢ်လံၤလၢထံလာ်တကးဒံးဘၣ်နီၤ, ဟဲထီၣ်အီၣ်သူအီၣ်ကလီပၠးတၢ်လၢခိဒံး, နပၢ်စီၤပၤတဘိအံၤနီၤ, အဝဲအမုၢ်နံၤဒီးအမုၢ်နံၤဒီးမုၢ်သီန့ၣ်, ခီဖျိလၢကတၢၢ်န့ၢ်အဘျီန့ၣ်နီၤ သးပယိၤမ့ၣ်အူန့ၣ် ကဘၣ်အီၣ်လီၤတဲဝဲ. ခဲန့ၣ်ဘျီန့ၣ်နၤ ပယိၤမုၣ်ဖိနီၤ ဖိသၣ်မုၣ်ဖိတဂၤန့ၣ် သူၣ်မုာ်သးမုာ်ဝဲလီၤနီၤ, စံးဘျုးစံးဖှိၣ်ဝဲဒၣ် ဖးယုၢ်လါဖုသ့ၣ် ဖးယုၢ်လါဒိၣ်မးနီၤ တဲထီၣ်ဝဲဒ်လဲၣ်. အဝဲဒီးတဘျီညါတိစၢၤမၤစၢၤဒီးတၢ်ဘျုးတၢ်ဖှိၣ်တရးမး နဖုတဲဝဲ, မ့တမ့ၢ်လၢနဘၣ်ဒုးဘၣ်သ့ၣ်သ့ၣ်ဒုး သးပၢ်ဒီးတမူတကိးသ့ၣ်တဖၣ်အံၤနီၤ, ဒီးပျဲၢ်ဘီၣ်သ့ၣ်တဖၣ်အံၤ ကယုၢ်တကျူပှၤဒီးကအီၣ်လၢာ်က့ၤပှၤလီၤနီၤ, ပျံၤတၢ်ဖုးတၢ်ဒိၣ်မးတဲဝဲ. ကဲကဲ မ့မ့ၢ်ဒ်န့ၣ်နီၤ မံက့ၤက့ၤက့ၤဘၣ်ကိၢ်ဘၣ်ဂီၤလၢက့ၤနီၤ. ကဲ တကးဖိနီၤ, ကိးဝဲဒၣ်လၢဖိခွါတကးဖိတဲဝဲ, အဝဲဒ်သိးပၢ်တဲတ့ၢ်နၤအသိးနီၤ ဟ့ၣ်နၤဝဲဒၣ်လုၢ်တဘိနီၤ ဖဲနကိာ်ဘိလိၤန့ၣ်, ဒ်သိးနကန့ၢ်ဝဲပယိၤ ပယိၤဝဲလဲၣ်နီၤ နကန့ၢ်ဝဲ တၢ်ဒိၣ်ဝါတဒုန့ၣ်နီၤ ကကဲထီၣ်နတၢ်လီၤ သနာ်က့န့ၣ်နီၤ, ပၢ်ဒီးဟဲမၤစၢၤသုတမီၢ်အံၤကဲလံ ပၢ်ကဘၣ်က့ၤလီၤနီၤ. မ့ၢ်ဘၣ်တဲလၢဖုန့ၣ်နီၤ ဖးယုၢ်လါန့ၣ် မၤထီၣ်ဝဲတၢ်သ့တၢ်ဘၣ်န့ၣ် လီၤမၢ်ဝဲဖဲန့ၣ်လီၤ တဲဝဲ. ဘၣ်ဒီးလီၤမၢ်ဘျီဃီန့ၣ် က့ၤထီၣ်တုၤလၢကစၢ်တၢ်လီၢ်တၢ်ကျဲလံ တဲတဘၣ်အီၤမးနီၤ. ခဲန့ၣ်ဘျီန့ၣ်နၤ ပှၤဖုအ့သ့ၣ်သးပှၢ်တဖၣ်န့ၣ်နၤ ပၢၢ်ထီၣ်လံနီၤ ဝ့ၢ်အိၣ်လၢတၢ်ကစီၣ်န့ၣ်ဒီး ပျံၤတၢ်ပြ့ၤကိၢ်ပြ့ၤခံလဲၤလိာ်နၤ. ဖုလံၤ နတၢ်အံၤဂ့ၤလၢဖုအ့သ့ၣ်ဖးယုၢ်လါမုၢ်, မ့တမ့ၢ်ဖဲအုအ့သ့ၣ်ဖးယုၢ်လါ တၢ်အူတၢ်ပီတၢ်သ့တၢ်ဘၣ်ဝဲဒုး ပကကဲထီၣ်ညီပယိၤဆၣ်ခဲလၢာ်လီၤတဲဝဲ. ဒ်န့ၣ်န့ၣ်နၤ ပှၤမ့မ့ၢ်လၢဖးယုၢ်မုၢ်သကိးသၢဂၤန့ၣ်နၤ ပှၤမ့ၢ်ဘၣ်တဲန့ၣ်နီၤ မဲာ်လီၤနၢ်လီၤ ဘၣ်ဒီးပျံၤတၢ်တကဲလံဘၣ်နီၤ. ခဲန့ၣ်တမံၤလၢၤဘၣ် အိၣ်ဝးထီၣ်က့ၤဝဲမုၢ်လီၤနီၤ မ့ၢ်ဘၣ်တဲလၢအဖုၣ်န့ၣ်တဲဝဲ. စးထီၣ်ဖဲန့ၣ်ဘျီန့ၣ်နီၤ အဝဲသ့ၣ်န့ၣ် အိၣ်ဘှံးဝဲဖဲန့ၣ်နီၤ တလဲၤတက့ၤတၢ်နီတကၠိၢ်လီၤတဲဝဲ. အိၣ်ဝဲန့ၣ်နၤ ပှၤဘူးကအိၣ်ညီခံနွံဃၣ်ဃၣ်အီၤနီၤ အသကိးစုဒီးမၤသးဘျါထီၣ်ကယီယီလံ. ကနၣ်ဒီးနီၤ ခဲန့ၣ် ဃုစၢၤဝဲဖုအ့သ့ၣ်အသ့ၣ်သူဝၣ်သၣ်နီၤ ကွၢ်တၢ်ကဒံကွၢ်တၢ်ကဒါလီၤန့ၣ် တဲဝဲဒၣ်အိၣ်ဒီးနိၣ်တနိၣ်တဲဝဲ. ဝ့ၢ်နိၣ်တနိၣ်န့ၣ်နၤ ပယိၤမုၣ်ဖိတဘိန့ၣ် ကွၢ်ဝဲန့ၣ် ဘၣ်သူၣ်ဘၣ်သးဝဲလီၤတဲဝဲ. ဘၣ်သူၣ်ဘၣ်သးဝဲဒ်လဲၣ်တဲဝဲ တၢ်န့ၣ်နီၤ တကီဖီသ့ၣ်တဖၣ်န့ၣ် အိၣ်မးမျိုးမျိုးလီၤတဲဝဲ. မ့ၢ်တကီဖီဂီၤဧါ တကီဖီဘီဧါ တကီဖီလၢ်နီၤ ပှၤတကီဖီဒုး ခဲန့ၣ်အဝဲလဲၤကိးဒၣ်ဖးယုၢ်မုၢ်တဲဝဲ. ပှၤကၠီတမ့ၢ်ဘၣ်နၤ စးထီၣ်ဟဲတုၤဝဲဖုအ့သ့ၣ်တၢ်လီၢ်တၢ်ကျဲအံၤနီၤ တၢ်စၢ်ဘၣ်မူနီၢ်နီၢ်နီတဘျီဒံးဘၣ်နၤ. သနာ်က့ထံၣ်နီၣ်ပာ်ဝဲဒၣ်နိၣ်တနိၣ်နၤ တကီဖီဒုးအိၣ်မးမျိုးမျိုးလီၤကၠီ. လဲၤဟးဂုၤကွၢ်ယၤတဘျီဖိနီၤ နိၣ်နိၣ်န့ၣ်နီၤ မၤသးတလဲၣ်ဒိၣ်ဒိၣ်ဘၣ်တဲဝဲ. ခဲန့ၣ်ဘျီလံနၤ တုၤလၢပယိၤမုၣ်ဖိတဘိန့ၣ်နီၤ တဲထီၣ်ဝဲတၢ်ဒ်န့ၣ်လီၤန့ၣ်နၤ ပှၤတဖျဲးဝဲနၤ ဖးယုၢ်လါန့ၣ် အိၣ်လၢအကစၢ်ကျိၤကစၢ်ကျါန့ၣ် ပၢၢ်ထီၣ်လံနၤ. ဟ့ တကးမုၣ်ဖိနီၤ ဘၣ်ဃးလၢတၢ်လီၢ်တၢ်ကျဲတီၤန့ၣ်နီၤ ဒ်သိးပှၤပိာ်မုၣ်ပိာ်မၢၤန့ၣ်နီၤ ဝံသးစူၤလီၤလဲၤဝဲတန့ၢ်ဘၣ်. ပှၤလဲၤန့ၢ်လၢပိာ်ခွါလီၤ နကလိၣ်ဘၣ်ဘၣ် တကီဖီဘီဘီတဖီမ့ၢ်ယၤတဲဝဲ. သးလိၣ်ဘၣ်သးတကီဖီဘီဘီတဖီဧဲ တဲဝဲဒၣ်ဖု. မၢဝဲဒၣ်သးဖိခွါဖးယုၢ်မုၢ်လဲၤဒ့နၤန့ၣ် သနာ်က့နလဲၤတန့ၢ်ဘၣ်မးနီၤ. နမ့ၢ်လဲၤန့ၣ် ခဲကီးနကဘၣ်တၢ်ဆိၣ်ဃီၣ်နီၤ နကကဲထီၣ်တၢ်အဟုအဂၤဒီး အဃိန့ၣ် ဖုဘၣ်ယိၣ်ဘၣ်ဘှီတၢ်လၢနဂီၢ် ကမၤနိၣ်နိၣ်န့ၣ် မ့ၢ်ဒၣ်နိၣ်သူနိၣ်ပူၤနီၤ တကီဖီသ့ၣ်တဖၣ်န့ၣ် မ့ၢ်ဒၣ်နိၣ်တကီဖီသူပူၤလီၤနီၤ. တကီဖီသ့ၣ်တဖၣ်အံၤ နဒ့န့ၢ်အီၤ အထူအလၣ်တအိၣ်ဘၣ် အိၣ်ကနဲၣ်အဖီတဖီနာ်က့သ့ၣ်န့ၣ် အလီၤဘှံးတန့ၢ်ဘၣ်နီၤ ဟးဂီၤတန့ၢ်နီတဘျီဘၣ် တကီဖီသ့ၣ်တဖၣ်န့ၣ် မ့ၢ်တကီဖီသူတကီဖီပူၤလီၤ. တုၤလၢပယိၤမုၣ်ဖိတဘိန့ၣ်နီၤ နၢ်ဟူထီၣ်ဝဲနီၤ ဖုအ့သ့ၣ်ဖးယုၢ်လါတဲထီၣ်န့ၣ်လီၤန့ၣ် ဝံသးစူၤလီၤ ဖုဧၢ တသ့ၣ်ညါဘၣ်တဲဝဲ. တကျၢၤလၢအဝဲဒၣ်နတဒ့ဘၣ်န့ၣ်နီၤ သးထံၣ်ကၠိကွၢ်ကၠိဖျါခဲလၢာ်လံ. အဝဲသးကက့ၤလီၤနီၤ ဖးယုၢ်လါန့ၣ် ထိလီၤခိၣ်က့ၤထီၣ်လၢအလီၢ်တဲဝဲ. ခဲန့ၣ်ဘျီန့ၣ် ဖးယုၢ်မုၣ်န့ၣ် တဲထီၣ်ကဲဒ့မုၣ်ဧၢ မ့မ့ၢ်ဒ်သိးသးပၢ်ဖုအ့သ့ၣ်တဲဝဲ နလဲၤဒ့တန့ၢ်ဘၣ်န့ၣ်နီၤ ကၠီကလဲၤဒ့န့ၢ်နၤ ဘၣ်ကိၢ်ဘၣ်ဂီၤတဂ့ၤနီၤ ကၠီကလဲၤဒ့နၤ အဂီၤအဝါနီၤ ကွၢ်လၢလီၢ်ကီၢ်န့ၣ် သးလီၢ်ကီၢ်ဝဲအဘီဘီ သးကလဲၤဒ့နၤ. ဖးယုၢ်မုၣ်န့ၣ်နီၤ စံၣ်လီၤဝဲဖဲ နိၣ်တနိၣ်န့ၣ် ထိလီၤခိၣ်န့ၣ်ဖျိလီၤတဲဝဲ. လဲၤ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 နၤ ဖျါဝဲတုၤလီၤယလီၤနီၤ လူၤစၢ်ကွၢ်ဝဲန့ၣ်တဲဝဲ. ပှၢ်တကီဖီန့ၣ်နၤ အလွဲၢ်အမျိုးမျိုးမးတကးဘၣ်နီၤ ညၣ်သ့ၣ်တဖၣ်န့ၣ် အလွဲၢ်မး ပှၤတဲတဂ့ၤတဲဝဲ. တကီဖီန့ၣ် အဂီၤအဝါလါဘီအိၣ်ဒီဒူၣ် ညၣ်နာ်က့သ့ၣ်န့ၣ် အဂီၤအလါအဝါအသူအိၣ်ဒီဒူၣ်လီၤ. ညၣ်န့ၣ်အိၣ်ကလုာ်ကလုာ်လီၤ လွဲသ့ၣ်တဖၣ်န့ၣ် ဖးယုၢ်မုၣ်န့ၣ် ဒ့ထီၣ်န့ၢ်ဝဲနီၤ အဝဲဒၣ်ပယိၤမုၣ်ဖိတဂၤတကီဖီဘီဘီတဖီတဲဝဲ, ဒ့ထီၣ်ဝဲလီၤန့ၣ် ဟးက့ၤကၠီၤဝဲလီၤနီၤ. ဟးက့ၤကၠီၤဝဲလီၤန့ၣ် ဒုးဒ့ထီၣ်ဝဲပယိၤမုၣ်တဂၤန့ၣ်နီၤ လၢအနၢ်ကုလိၤန့ၣ်ဃဲတဲဝဲ. ကဲ ကဲ မ့မ့ၢ်ဒ်န့ၣ်နီၤ အဝဲဒီးခွါ နစုဒုးဘၣ်ဒီးဘျါထီၣ်ကယီယီလံနီၤ. သးစုဒုးဘျါထီၣ်ကယီယီလံတဲဝဲ. ဘၣ်သ့ၣ်သ့ၣ်ဒုးဘၣ်သ့ၣ်ခဲမုၢ်ဆ့ၣ်ဒုး ပကထိခိၣ်ဒုး ပကထိလီၤခိၣ်ဖဲ တၢ်ဒိၣ်ဝါဒုန့ၣ်လီၤနီၤ. ပကမၤဝံၤက့ၤပတၢ်ဖံးတၢ်မၤလီၤ. မၤန့ၢ်မ့ၢ်ဂ့ၤ တန့ၢ်ဘၣ်မ့ၢ်ဂ့ၤနီၤ ပကက့ၤအိၣ်ဘှံးအိၣ်သါက့ၤလၢပကစၢ်ဒူကစၢ်သဝီလီၤ. သးသးမံလံ တၢ်ခဲလၢာ်ခဲဆ့န့ၣ်နီၤ သးသးတဆိကမိၣ်လီၤတၢ်နီတမံၤလၢၤဘၣ်. သးထံၣ်က့ၤဝဲဒၣ်နီၤ သးပာ်ဖှိၣ်အ့သ့လံနီၤ ခံမံၤတမံၤနီၤန့ၣ်နီၤ အိၣ်တ့ၢ်က့ၤမူဒါန့ၣ် တၢ်ဒိၣ်ဝါတမံၤလီၤနီၤ. တ့လိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ မ့ၢ်ဘၣ်တဲလၢဖုၣ်န့ၣ် အိၣ်ဘှံးဖဲန့ၣ် တသီလီၢ်ခံကတၢၢ်လီၤနီၤ. တုၤလၢမုၢ်ဆ့ၣ်ဝါဘျီန့ၣ်နီၤ ပှၤတချုးဟးထီၣ်ဝံထီၣ်ဒီးထၢၣ်ဒီးမီၤဒီးဃဲၤဒီးကွီဘၣ်န့ၣ်တဲဝဲ ဖးယုၢ်လါန့ၣ်ဟဲလီၤလီၤနီၤ တဲထီၣ်က့ၤဝဲအဖိခွါဖးယုၢ်မုၣ်န့ၣ် က့ၤတဲဘၣ်သးတကးမုၣ်ပှၢ်လၢ နကစၢ်ဒူကစၢ်သဝီန့ၣ်နီၤ တကးဖိ ဘၣ်ကိၢ်ဘၣ်ဂီၤတၢ်တဂ့ၤ ဆိကမိၣ်ဆိကမးတၢ်နီတမံၤတဂ့ၤ. နာ်က့န့ၣ်နီၤ တချုးလၢအဝဲဒၣ် တၢ်ရဲၣ်တၢ်ကျဲၤခဲနီၤ လဲၤသးတကတၢၢ်တကတၢၢ်န့ၣ်နီၤ သးက့ၤအိၣ်တကိးတဘျီ တဲထီၣ်ဒ်န့ၣ်နီၤ သးအံၤသးကဲထီၣ်ဒ်သိးပှၤကညီတဂၤလၢအိၣ်ဒီးတကိးနီၤ အိၣ်ဒီးတၢ်စိတၢ်ကမီၤ သနာ်က့န့ၣ်နီၤ သးကဘၣ်အိၣ်ဖဲတၢ်လီၢ်တီၤအိၣ်ဒီးနိၣ်နိၣ်လီၤ. ဒ်သိးဖုအ့သ့သးသရၣ်လၢညါတဂၤနီၤ တဲတ့ၢ်သးန့ၣ် တၢ်ဆၢကတီၢ်မ့ၢ်ဘၣ်မးန့ၣ်နီၤ သးက့ၤအိၣ်တကိးတဘျီတဲဝဲ. ဘၣ်လီၤဝဲဖုအ့သ့ခံပၢ်န့ၣ်နီၤ ပယိၤမုၣ်နီၤ ဒီးဖုဒီးဖးယုၢ်မုၣ်ဒီးတကိးတဲဝဲ. တဲလိာ်သးဘၣ်နၢ်ဘၣ်နၢ်လီၤန့ၣ် ထိလီၤခိၣ်လၢတၢ်ဒိၣ်ဝါတၢ်လူၢ်န့ၣ် လဲၤလီၤတဲဝဲ. ဖျိလီၤတဲဝဲနၤ က့ၤ က့ၤ က့ၤနၤ ပှၤတနံၤဘၣ်တနံၤ တသီဘၣ်တသီလီၤ. ပှၤတဖျၢၣ်ဖိနၤ နၢ်ဟူထီၣ်ဝဲလၢလ့ကိပူၤန့ၣ် တၢ်သီၣ်ဝဲတမံၤနီၤ. မၤစၢၤက့ၤ မၤစၢၤက့ၤနၤ ဒီဒီလါလံနၤဧၢ အိၣ်ဘျဲလံတဲဝဲ. အ့ဟ့ၣ်မနုၤလဲၣ် ဒီဒီလါလံ အိၣ်ဘျဲလံထံးတဘၣ်န့ၣ်နၤ ကိးပသူကၠိထီၣ်ဒ်န့ၣ်လီၤနၤ. မၤစၢၤက့ၤ မၤစၢၤက့ၤ ဒီဒီလါလံနၤဧၢ တထံၣ်မုၢ်တထံၣ်လါလၢ တထံၣ်သ့ၣ်တထံၣ်ဝၣ်နီၤ တထံၣ်ကစၢၢ်ကလိလၢၤဘၣ်နၤ. ပှၤဖးယုၢ်မုၣ်န့ၣ်နၤ တဲထီၣ်ဝဲတကိးသၢဂၤန့ၣ် ကဲကွၢ်အိၣ်ခိးဖဲနီၤ. ကဲဒ့မုၣ်နီၢ်ပယိၤအိၣ်ခိးဖဲနီၤ ကၠီကလဲၤကွၢ်ကွၢ်တဘျီဖိနၤ တၢ်သီၣ်ခါလီၤဂာ်လၢလ့ဖးထီလၢန့ၣ်ကပၤလိၤလဲၣ်. ဖးယုၢ်မုၣ်န့ၣ်န့ၣ်ထီလီၤနီၤ လဲၤထီၣ်ဝဲလ့ကပၤလိၤတဲဝဲ. ထီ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 လီၤန့ၣ်နၤ ပှၤထံၣ်ဝဲဒၣ်လၢလၢဘ့ၣ်ပှၢ်ဖးလဲၢ်တဘ့ၣ်တဲဝဲ. လၢဘ့ၣ်ပှၢ်ဖးလဲၢ်တဘ့ၣ်န့ၣ်နီၤ လီၤဂာ်သိးပှၤပ့ၤတအံၣ်ဝဲတၢ်ပိာ်တစူၤန့ၣ်တဲဝဲ. ပှၤတမ့ၢ်ဘၣ်နၤ ခွါတဲဝဲ ဟဲအိးထီၣ်လံတဲဝဲ. ပှၤနၤလဲၤထီၣ်ယၤလဲၤထီၣ်နၤ ပယိၤမုၣ်သ့ၣ်ပာ်ယံၤနၤ ဆီၣ်ဝဲဒၣ်လ့ဘ့ၣ်ပှၢ်တဘ့ၣ်တဲဝဲ. ဆီၣ်ဝဲတန့ၢ်ဘၣ်နီၤ. ပှၤဆီၣ်ဝဲတန့ၢ်လီၤ ပှၤတဘျီန့ၣ်နၤ ဆီၣ်လဲၤလိၤနၤတဲဝဲ. ခဲန့ၣ်ပယိၤမုၣ်တဘိန့ၣ်နီၤ ကွၢ်ဃီၤဝဲဒၣ်ဖးယုၢ်မုၣ်န့ၣ် တမ့ၢ်ဘၣ်ကၠီဧၢ နၤတဂၤအံၤဒ်လဲၣ်ဃီလဲၣ် နပၢ်ဖုအ့သ့မၢလီၤနၤတမ့ၢ်ယၤ တၢ်လၢနမၤတန့ၢ်ဘၣ်န့ၣ်နီၤ ထုးထီၣ်ကွၢ်အိၣ်နၤထံပူၤဖျၢၣ်န့ၣ် အီၣ်မ့ၤထီၣ်က့ၤဒ့မုၣ်. က့ၤ က့ၤ က့ၤခွါ မ့မ့ၢ်ဒ်န့ၣ်နီၤ တလိၣ်ပဆီၣ်လီၤဝဲ သးကအိးထီၣ်သးထံပူၤဖျၢၣ်အခိၣ်လံတဲဝဲ. အီၣ်သးသူၣ်ပ့ၤနီၣ်သးပ့ၤနီၣ်သးနၤ ပှၤတလီၢ်လီၢ်တလီၢ်လီၢ်ဒ်ပှၤသးသးလၢမၤယုၢ်လီၤတဲဝဲ. ထုးထီၣ်ဝဲထံပူၤတပူၤန့ၣ်နီၤ ဒ်သိးအမိၢ်အပၢ်နီၤ တဲတ့ၢ်အီၤန့ၣ်နီၤ က့ၤခွါဒီးတကးဧၢ အဝဲမၤတဘၣ်ဘၣ်နီၤ တိစၢၤမၤစၢၤဝဲတဘျီဖိနၤ. ပှၤဖံးအဝဲနၤ ဖီထီၣ်ဝဲထံပူၤခိၣ်န့ၣ်နီၤ ဟဲထီၣ်ဝဲဒီးတကးဖးဒိၣ်ဒုနၤ. ဝ့ၢ်ပယိၤမုၣ်ဆိးမၤလီၢ်ခံတရီနၤ. ဖးယုၢ်မုၣ်တကိးန့ၣ် မဲာ်ကျိၣ်နါကျိၣ်ထီၣ်ကိာ်ပူၤအီၤနၤ အ့ၣ်ဒီးဒီးတကးဒီးတၢ်အီၣ်သူၣ်အီၣ်ကလီၤတၢ်ဟဲ. ဒီးတကးဒုန့ၣ်နီၤ ကွၢ်ဃီၤဝဲဒၣ်ဖးယုၢ်မုၣ်န့ၣ် ကဲကဲတၢ်လံၤဖိပျဲပျဲပျဲ ဖုကဆီထံနီၤ. သနာ်က့သးဝဲသးလိၤလၢနဖုဒၣ်နီၤ တမ့ၢ်လၢဝဲဒၣ်နပျဲၢ် တမ့ၢ်လၢန ပကတဲမးနီၤ နခွါတမ့ၢ်လၢၤဘၣ်. သးဝဲသးကဲဝဲဒီးတကးတဒုနီၤ လၢနပၢ်ကၠိၤလံ. သနာ်က့န့ၣ် ပျဲပျဲပျဲနီၤ ကဘၣ်နၤဖုကဆီလံတဲဝဲ. ပှၤဒီးတကးဖုတဂၤန့ၣ်နၤ ဆီၣ်ဝဲလၢဘ့ၣ်ပၢ်တဘ့ၣ်န့ၣ်နၤ အိးထီၣ်သးသွါဒီးအံၤလီၤတဲဝဲ. အိးထီၣ်သးသွါန့ၣ်နီၤ ကဲဝဲမတၤလဲၣ်တဲဝဲ ကဲတၢ်အုးယုာ်တဒုတဲဝဲ. တၢ်အုးယုာ်တဒုန့ၣ်နီၤ လီၤဂာ်တၢ်အုးယုာ်လီၤ သနာ်က့န့ၣ်တဲဝဲ အဆူၣ်ဘီဃး ဘီဃးဘီဃးတဲဝဲ. ပှၤမဲာ်သၣ်ဂီၤအိၣ်လီၤပျံၤရၣ်န့ၣ်တဲဝဲ. ခဲန့ၣ်ဘျီန့ၣ်နၤ တုၤလၢထံၣ်ထီၣ်ဝဲမုၢ်မဲာ်လါမဲာ် ထံၣ်ထီၣ်ဝဲကစၢၢ်ကလိ ထံၣ်ထီၣ်ဝဲသ့ၣ်ဒိၣ်ဝၣ်ပှၢ်လီၤန့ၣ်နၤ စံၣ်ကွံခွါဖုထီၣ်ဖုလီၤဝဲလ့ကပူၤလ့ကပၤတဲဝဲ. ဒီးတကးဒုန့ၣ်ကွၢ်အီၤဒ်န့ၣ်နီၤ သနာ်က့န့ၣ်နၤ ဖးယုၢ်မုၣ် ဒီးပယိၤမုၣ်တဲဝဲဒၣ် ဒီးအဝဲဒၣ်တကိးသၢဂၤန့ၣ် ကွၢ်ဃီၤဝဲတၢ်အုးဒုန့ၣ်ကိာ်ပူၤအီၤ ဒီးတၢ်အုးဒုယလီၤ အိးထီၣ်အီၤဒ်ကဲဝဲန့ၢ်ဝဲတၢ်သဘျ့န့ၣ်တဲဝဲ ဟးထီၣ်ဘၣ်လၢခိဒ်န့ၣ်မ့ၢ်နီၤ. ဖုထီၣ်ဖုလီၤ ဖုထီၣ်ဖုလီၤနၤ ပှၤတဖံးအါဝဲနၤ, ခါယုၢ်မုၣ်န့ၣ် တဲထီၣ်ယံာ်လီၤနၤ, တမ့ၢ်ဘၣ်နၤဖါတၢ်ဧၢ ဒ်လဲၣ်ခီလဲၣ်ဒၣ်အံၤ ဖုထီၣ်ဖုလီၤနၤ မၤစၢၤနၤဝံၤ ပှၤတၢ်အၢဒ်န့ၣ် တဲတၢ်သ့ဒီးယ့ၤ တဲဝဲ, ပှၤတမ့ၢ်ဘၣ် နခွါဧၢ တဲဝဲ အ့ သးအိၣ်ဝဲဒီဒီလါယါနၤ, သးတထံၣ်မုၢ်တထံၣ်လါဒီး သနာ်က့ ပှၤကညီလၢမၤပူၤဖျဲးသးမ့ၢ်န့ၢ်တဂၤန့ၣ် ကမ့ၢ်ပှၤကညီလၢသးကဘၣ်ကိးလၢတရၣ်ဒံးနီၤ, အဝဲဒုးသးပူၤဖျဲးဘၣ်လံ သးထံၣ်က့ၤမုၢ်မဲာ်လါမဲာ်လံနီၤ, သးထံၣ်က့ၤတၢ်ကပီၤလံ သးကပီၤညီတခံတုၤလၢကတၢၢ်ကတၢၢ်လီၤဒီး ပှၤတဖံးအါဖိနၤ ဖါယုၢ်မုၣ်န့ၣ် တဲထီၣ်ကဲကဲ ဖုကၠိၣ်ဖုစဲးဒ်န့ၣ်တဂ့ၤ ဟးက့ၤတဲတကိးတၢ်လံတဲဝဲ, ပှၤနၢ်လိၤဒီးယ့ၤနီၤ ဟးက့ၤဖုထီၣ်ဆဲးဆဲးဆဲး ပှၤမိၢ်လိၣ်ကိၢ်ဒီးယ့ၤလီၤတဲဝဲ, ဟးက့ၤညိထီၣ်ဝဲတုၤဝဲဒၣ်ဖါယုၢ်မုၣ်အအိၣ်န့ၣ်ဒီး ပှၤပာ်လံာ်ပာ်ကဲဖါယုၢ်မုၣ်မနီၢ်လီၤယ့ၤလီၤတဲဝဲ, ဖါယုၢ်မုၣ်န့ၣ်နီၤ ကဲန့ၣ်တဲထီၣ်က့ၤဝဲဒၣ် ဒီးတကးန့ၣ် ကဲဖုဒီးတကးဧၢ ဟးက့ၤဝဲဖဲနလီၢ်တဲဝဲ ဒီးတကးဖုဒီးတကးန့ၣ် က့ၤဝဲလီၤက့ၤဝဲဒၣ်ဖဲ အထံပူပှၤလီၢ်ဒီး ပ့ၤတံၢ်က့ၤဝဲဒၣ်ထံပူခိၣ်န့ၣ်လီၤနီၤ. ပှၤကဲန့ၣ် ဖါယုၢ်မုၣ်န့ၣ် ကွၢ်လီၤဝဲတၢ်အုးဒုန့ၣ်, ကဲခွါတမ့ၢ်ဘၣ်နီၤ နကဲလၢတၢ်အုးတဒုအံၤ နတဲတၢ်သံဒီးထံယၤတဘၣ်လဲၣ်နၤ. သးဂ့ၢ်သးကျိၤလဲၤသးဒ်အံၤနီၤ ပှၤသးအိၣ်ဖဲသးတၢ်လီၢ်တၢ်ကျဲတကွံတကွီၢ်အံၤလီၤအံၤ, ဘၣ်ဃးလၢတၢ်အုးသ့ၣ်တဖၣ်န့ၣ်နီၤ ပှၤဒိၣ်ဒီးဒိၣ်ထီဒီးထီတဲဝဲ, သနာ်က့လၢသးပှၤကျါန့ၣ်နီၤ သးန့ၣ် မၤသးသးဒိၣ်တပျၢ်တစဲးဖိ သးမၤနၢၤအီၣ်ဃီၣ်ဝဲညီအါတလၢနီၤ တၢ်အုးကၠီၤပၤဒ်န့ၣ် ကွၢ်သးတမုာ်လီၤန့ၣ်, အိၣ်ဆိးတံၢ်သးလၢလ့ကိဒီးပ့ၤတံၢ်ဝဲသးကျဲၤလီၤ တဲဝဲ. တၢ်အုးကၠီၤပၤဒ်န့ၣ် တအိၣ်တၢ်လီၢ်ဖဲဘၣ်နီၤ အိၣ်ဝဲတၢ်လီၢ်ယံၤမးနီၤ တဲတဘၣ်ဝဲ အိၣ်ဖဲလဲၣ်တဲတဘၣ်ဝဲ, အိၣ်ဒီးဟဲနဲၣ်ဖျါထီၣ်သးဖဲအံၤတဘျီတဘျီနီၤ ဟဲအိၣ်တကိးဝဲတဘျီဘျီတဲဝဲ. တၢ်အုးကၠီၤပၤဒ်န့ၣ်နီၤ ပှၤမ့ၢ်တၢ်အုးကၠီၤပၤတဒုလၢအိၣ်ဒီးတၢ်စိတၢ်ကမီၤတၢ်သ့တၢ်ဘၣ်ဒီးယ့ၢ်လီၤ. အဝဲအံၤန့ၣ်နီၤ တၢ်အုးကၠီၤပၤဒုပာ်ယၤလံဘျီန့ၣ် နသးသူၣ်မုာ်သးမုာ်ဒိၣ်မးအဃိန့ၣ် သးကပီၤညီတခံလီၤနီၤ. အၢၣ်လီၤအီလီၤသးနီၤ ကနၣ်ဖဲတဲထီၣ်သးဘၣ်နၢ်ဘၣ်နၢ်လီၤန့ၣ် နပှၤဖးယုၢ်မုၣ်န့ၣ်တကိးအါတဂီၤလံဒီး ဒီးတၢ်အုးဘီဃးဒုနီၤ, ဒီးပယိၤမုၣ်တဂၤဒီးတကိးသၢဂၤနီၤ ဒီးဖးယုၢ်မုၣ်န့ၣ် ပိာ်သးခံဘၣ်နၢ်ဘၣ်နၢ်လီၤန့ၣ် နထီၣ်ဝဲဒၣ်ဖဲ တၢ်ဒိၣ်ဝါတၢ်လီၢ်န့ၣ်လီၤနီၤ. ပှၤခဲန့ၣ် တၢ်အုးယုာ်ဒုနီၤ ကွၢ်ဃီၤဝဲဖးယုၢ်မုၣ်န့ၣ်, ပှၤတမ့ၢ်ဘၣ်သရၣ်တဲဝဲ, မ့ၢ်နကလဲၤကက့ၤဖဲလဲၣ်နီၤ ဒီဒူၣ်ဒီထၢနီၤ, ဒီးချံၣ်ဒီးပျၢ်ဒီးဃဲၤဒီးကွၢ်နၤ, တမ့ၢ်ဘၣ် နဖးဃးနၤတဲဝဲ သနာ်က့ဒီးတိစၢၤမၤစၢၤဝဲတဘျီဖိ, သးအၢၣ်လီၤတ့ၢ်သးဒီးကၠီၤလိၣ်ကၠီၤပၤနၤတဲဝဲ, နအၢၣ်လီၤတ့ၢ်သးဒီးကၠီၤလိၣ်ကၠီၤပၤဒ်လဲၣ်. သးအၢၣ်လီၤတ့ၢ်သးကၠီၤလိၣ်ကၠီၤပၤဒ်အံၤ, တၢ်လီၢ်ဖဲပကလဲၤဝဲဒၣ်လိၤလိၤန့ၣ်နီၤ, နီၢ်တသီခံသီန့ၣ် ကတုၤဝဲလီၤ. အိၣ်ဒီးတၢ်ဒိၣ်ပှၢ်တပှၢ်နီၤ အိၣ်ခိးဒၣ်န့ၣ်နၤ တၢ်ဒိၣ်ဖးတံၢ်လဲၤလဲၤလီၤ. ခံမံၤတမံၤန့ၣ်နီၤ လီၤဆီတၢ်တၢ်လၢအကျါန့ၣ် အိၣ်ဒၣ်တၢ်ဒိၣ်ဝါတဒုနီၤ, သးအၢၣ်လီၤတ့ၢ်ဒီးကၠီၤပၤအဝဲန့ၣ်အဃိန့ၣ်နီၤ သးဒုးသးကဘၣ် မၤန့ၢ်အီၤတုၤလၢအန့ၢ်လီၤနီၤ, န့ၢ်ယၤတန့ၢ်ယၤနမၤတဘၣ်လီၤယ့ၢ်ဘၣ်နီၤ, မ့ၢ်တန့ၢ်ဘၣ်တကဘၣ်က့ၤလီၤတဲကျၢၤဘၣ်က့ၤကၠီၤလိၣ်ကၠီၤပၤလီၤ. ပှၤဖဲအဝဲတၢ်အုးဘီဃးဘီဃးဝဲန့ၣ် ကွၢ်ထီၣ်ဝဲဒၣ်ပကတဲမးနီၤ, ဖးယုၢ်မုၣ်အမဲာ်န့ၣ် အဘၣ်ကိၢ်ဘၣ်ဂီၤတဂ့ၤကွၢ်, တၢ်လၢတၢ်ဒိၣ်ဝါတဒုန့ၣ် နမၤအီၤညီကးက့ၤဒုတညီဘၣ်တဲဝဲ, နတၢ်သ့တၢ်ဘၣ်အိၣ်ထဲလဲၣ်ထဲလဲၣ် ဘၣ်ဆၣ်နာ်က့နီၤ နမၤအီၤတန့ၢ်ညီညီဘၣ်. ဒီးမၤအီၤတန့ၢ်ညီညီဒီးဒ်လဲၣ်ခီလဲၣ်အံၤ, သးကိာ်ဘိလိၤအိၣ်ဒီး ဖဲတပျံၤဒံးအံၤ အိၣ်ဒီးလုၢ်တဘိအံၤနၤ, အိၣ်ဒီးလုၢ်တဘိနာ်က့သ့ၣ်န့ၣ် နကလဲၤမၤန့ၣ်နၤ, အဝဲဒုးဘၣ်သ့ၣ်သ့ၣ်နတမူတကိးသ့ၣ်တဖၣ်အံၤနီၤ, အဝဲဘၣ်တၢ်ဘၣ်ယိၣ်ဘၣ်ဘှီအိၣ်လီၤ, ကဘၣ်ဒိဘၣ်ထံးတကးဒံးဘၣ်တၢ်သံတၢ်ပှၢ်ကဲထီၣ်သးဒံး, အဝဲယကဟ့ၣ်ကူၣ်ဟ့ၣ်ဖးနၤဒ်အံၤ ညီကးက့ၤလီၤတဲဝဲ, ဟ့ၣ်ကူၣ်ဟ့ၣ်ဖးယကွၢ်တဘျီဖိနီၤ. လၢလါပှဲၤပှၢ်ဆဲးခိၣ်ထံတနံၤန့ၣ်, အဝဲတၢ်လၢတၢ်ဒိၣ်ဒ်နီၤ အဝဲန့ၣ်အိၣ်ဒီးလီၢ်လီၤဆီတခါ, အဝဲကဘၣ်လဲၤစုၣ်လီၤအသးဖဲ အိၣ်ဒီးပကတဲမးနီၤ, တ့ထီၣ်န့ၢ်ဝဲအလီၢ်န့ၣ်နီၤ အိၣ်ပာ်လၢခံလၢပျၢၤလံနီၤ အိၣ်ဝဲဒ်သိးလီခီတဲဝဲဒၣ်လံလီၤလီၤဝဲလီခီ, ထံသ့ၣ်တဖၣ်န့ၣ်နီၤ ကလၢၤကလၢၤခုၣ်ထီၣ်တဲဝဲ, သနာ်က့တၢ်ဒိၣ်န့ၣ် လဲၤစုၣ်လီၤသးဖဲလီၤတဲဝဲ, လဲၤစုၣ်လီၤသးဖဲန့ၣ်နီၤ သနာ်က့န့ၣ်နၤ နကဘၣ်လဲၤဟံးန့ၢ်ထံတခါန့ၣ်, လဲၤဟံးန့ၢ်ထံတခါန့ၣ်ဘျီန့ၣ်နီၤ နလဲၤလူလီၤလၢအလီၢ်ဖဲအဝဲမံအပျဲၢ်အိၣ်ခိးဒီးအလီၢ်န့ၣ်, အဝဲန့ၣ်အထံခါန့ၣ်ကလီၤသ့နီၤ ဟးကျဲတဘၣ်လၢၤဘၣ်နီၤ, အဝဲန့ၣ်ဖီၣ်ကန့ၢ်ညီကးက့ၤလီၤတဲဝဲ. ပှၤကွၢ်ခိၣ်ကွၢ်နၢ်နၤ ပှၤတၢ်န့ၣ်ကညီလီၤနၤခွါတဲဝဲ, ညီလီၤ, သနာ်က့န့ၣ်နၤ သးမ့ၢ်မၤန့ၣ်ညီလီၤ, သနာ်က့ဒီးသးသးကဲဝဲတၢ်အုးတဒုအသိးဒီးသးအိၣ်ဝဲဒ်သိးတၢ်ဖိတၢ်လံၤအန့ဆၢၣ်လီၤ, နလီၤကီဧါ နမ့ၢ်လီၤကီန့ၣ် သးကမၤန့ၢ်နၤတဲဝဲ, အုဝဲခွါ နမၤကွၢ်တဘျီဖိဝဲ, အီ လီၤတံၢ်လီၤ ကဲ မ့မ့ၢ်ဒ်ဒု ပတမၤယံာ်မၤနီၢ်သးလီၤဘၣ်နီၤ, မ့မ့ၢ်တၢ်ဒိၣ်ဝါဒုသးမၤညီကးက့ၤလီၤတဲဝဲ. တၢ်လၢတၢ်အုးပကတဲမးနီၤ တၢ်အုးယိာ်ဖးဃးတဒုန့ၣ်နာ်က့သ့ၣ်န့ၣ်နီၤ တမ့ၢ်တၢ်အုးယိာ်ယိယိယိဘၣ်တဲဝဲ, တၢ်တဲဝဲဒ်သိးဟးနူၣ်မၤပကတဲမးနီၤ တၢ်အုးကၠီၤပၤအပျဲၢ်ခီၣ်ထံးတဂၤလီၤယ့ၢ်လီၤတဲဝဲ, ပှၤသ့ၣ်ညါဝဲဘၣ်ဃးလၢပကတဲမးနီၤ တၢ်ဒိၣ်ဝါအဂ့ၢ်န့ၣ် တမီၢ်လံယ့ၢ်တဲဝဲ. ဒ့လီၤသးဘၣ်နၢ်ဘၣ်နၢ်ဖျီဝဲ ဖျီ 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 ဖျီနီၤ, ပှၤတသီဘၣ်တသီ တသီဘၣ်တသီနီၤ, မ့ၢ်ဘၣ်တဲလၢဖုၣ်န့ၣ်နီၤ ခီဃီၤဝဲဒၣ်ဖဲတၤဒိၣ်ဝါတၢ်လီၢ်န့ၣ်လီၤနီၤ, တၢ်အၢယဒုနၤ ဖုထီၣ်ဖုလီၤလဲၤလိၤနၤ, ဟ့ တဘၣ်လိၣ်လဲၤဆူညါတဂ့ၤနီၤ, တၤဒိၣ်အိၣ်ခိးတၢ်ဘူးထီၣ်ဘူးလီၤလံ, တ့ဘၣ်တမူတကိးန့ၣ် ပကဆါလီၢ်ဆါလီၤကျဲနီၤ, ပကမၤန့ၢ်ပလီၢ်ပကျဲဖဲလီၤတဝဲ ပှၤဖံဧါဖိနီၤ ဆ့ၣ်နီၤအိၣ်ဘှံးအိၣ်သါဝဲနီၤ ဒီးပယိၤမုၣ်န့ၣ်နီၤ ပှၤမၤသးပယိၤမုၣ်ဒုးကးဝဲဒၣ်, ဖါယုၢ်မုၣ်န့ၣ်ဘၢဂ့ၤမးနီၤ ဒ်သိးပာ်ဝဲဒ်သိးအဲၣ်ဘၣ်ဝဲနီၤ, မ့မ့ၢ်လၢဖါယုၢ်မုၣ်န့ၣ် တပာ်သူၣ်ပာ်သးနီတမံၤဘၣ်တဝဲ, ခဲန့ၣ်လီၤန့ၣ်နၤ ပှၤ ဖါယုၢ်မုၣ်န့ၣ်တဲထီၣ်ဝဲတၢ်အုးဖါကွီ ဖါဃးဒုန့ၣ်မ့ၢ်နီၤ, ကဲခွါမ့မ့ၢ်ဒ်န့ၣ် အဝဲဒီးဘၣ်လၢလါသံလါပှဲၤလါဒိၣ်လါထီဒုန့ၣ် ကသ့ၣ်ညါဒီးသ့ၣ်ဘိးပှၢ်ဝံၤဒံး, သ့ၣ်ညါလီၤသ့ၣ်ညါလီၤ အဝဲနကဘၣ်အိၣ်ဖဲတဘျုးသီညါ, တၢ်ဆၢကတီၢ်မ့ၢ်ဘၣ်န့ၣ် သးကတဲပျးနီၤတဝဲ တုၤလၢတၢ်အုးဖါဃးဒုန့ၣ်နီၤ တဲထီၣ်ဝဲဒ်န့ၣ်လီၤန့ၣ်နီၤ အိၣ်ဝဲဖဲန့ၣ် တဘျုးသီညါတဝဲ ပှၤဘူးထီၣ်လၢ တၢ်တနံၤနီၤ အိၣ်ဝဲန့ၣ်နၤ ဖါယုၢ်မုၣ်န့ၣ် ကးထီၣ်ဒီးယ့ၢ်လီၤ. တမ့ၢ်ဘၣ်ခွါတဘျုးသီလံနီၤ တၢ်ဆၢကတီၢ်တဘၣ်ဒံးယၤနၤ, တၢ်ဆၢကတီၢ်န့ၣ်ဘၣ်လီၤဘၣ်လီၤခွါအံၤ တနၤညါအံၤသးကလဲၤလီၤ. သနာ်က့န့ၣ် လဲၤပိာ်သးခံထဲနၤတဂၤန့ၣ်ကဲလီၤမ့ၢ်နီၤ. မ့မ့ၢ်ဘၣ်ဃးလၢဒ့မုၣ်ဖိတဂၤအံၤ ဒီးနတကိးသၢဂၤအံၤ တဘၣ်မၤပံာ် အဝဲတဘၣ်လဲၤမၤပံာ်ပိာ်သးတဂ့ၤမ့ၢ်နီၤ ပကလဲၤတၢ်ထဲခံဂၤလီၤတဝဲ. တဲထီၣ်သးဘၣ်နၢ်ဘၣ်နၢ်နီၤ တၢ်နၤနၤန့ၣ် အိၣ်ဘှံးအိၣ်သါဝဲနီၤ ဃုအီၣ်ဃုအီဝဲတၢ်ဒိးတၢ်လၢ်သ့ၣ်သူၣ်ဘၣ်သၣ်ဖဲန့ၣ်နီၤ ပှၤဘၣ်ဃးလၢသ့ၣ်သူၣ်ဘၣ်သၣ်န့ၣ် တဝဲတလိၣ်ဃုအီၣ်လီၤဘၣ်. တၢ်အုးဖါဃးဒုန့ၣ်နီၤ ဟးက့ၤကၠီ မ့ၢ်တကွံသၣ်မံယါ မတၤဒုသၣ်မတၤဒုသၣ်တဲဘၣ်ဘၣ်. ဘၣ်ဃးလၢသ့ၣ်သူၣ်ဘၣ်သၣ်သ့ၣ်တဖၣ်န့ၣ်နီၤ အမျိုးမျိုးလီၤယ့ၢ်လီၤနီၤ အီၣ်အီတကိးလံတဝဲ. အီၣ်ဝဲအီဝဲအီတကိးဝဲဒ်န့ၣ်လီၤန့ၣ်နီၤ ခဲန့ၣ်နၤတုၤလၢဖီၣ်ဖီမုၢ်နကွၢ်နၤလီၤန့ၣ် တၢ်အုးဖါဃးဒုန့ၣ်နီၤ တဲထီၣ်က့ၤဝဲဒၣ်ဖါယုၢ်လါဒီးဖါယုၢ်မုၣ်ဒီး အတကိးသ့ၣ်တဖၣ်န့ၣ်နီၤ ဒီးပယိၤန့ၣ် တဝဲကဲ နသုသၢဂၤလွံၢ်ဂၤအိၣ်ဖဲအံၤနီၤ ပကလဲၤဝဲဒီးသးသရၣ်ဖါယုၢ်မုၣ်ခံဂၤလီၤတဝဲ. အဝဲအံၤ ကဲ ရၣ်မ့မ့ၢ်ဒ်ဒုး တၢ်ဆၢကတီၢ်ဒုးဘၣ်ဒီးသးကနၣ်ဒုးဘၣ်လံနီၤ ပကဖျိးလီၤတဝဲ. တဲလိာ်သးဘၣ်နၢ်ဘၣ်နၢ်လီၤန့ၣ် ဖျိးလီၤ တဲဝဲဖျိး ဖျိး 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 ဖျိးနီၤ ပှၤဖၠါဖိန့ၣ် ပှၤတၢ်ဒိၣ်လဲလဲနၤတဝဲ. လၢကပီၤလီၤန့ၣ်နီၤ ပှၤနကွၢ်အိၣ်ခိးတၢ်တဒုတဒုတဒု သ့ၣ်ခီၣ်ထံးအိၣ်ဝၣ်ခီၣ်ထံးအိၣ်တၢ်ကပၤအိၣ်တဝဲ. ခဲန့ၣ်နၤ ဖါယုၢ်မုၣ်န့ၣ် တဲထီၣ်ဝဲတၢ်အုးဖါဃးဒုန့ၣ် ကဲဖါဃးဘၣ်မၤဒ်လီၤ အိၣ်ခိးအိၣ်ခိးတဝဲ. အိၣ်ခိးလီၤတဝဲ အိၣ်ခိးယၤဖဲအံၤအီၤ ဟးနါစံၣ်နါစိၤတဂ့ၤနီၤ သးမ့ၢ်တဲနၤတိန့ၣ်တိအီၤ တဘၣ်နီတမံၤဘၣ်တဝဲ. ပှၤတဖၠါဖိနီၤ ပှၤတၢ်ဒိၣ်သ့ၣ်တဖၣ်န့ၣ်နီၤ အိၣ်ဖှိၣ်ရိဖှိၣ်ဝဲဘျီန့ၣ် တဖၠါဖိတဝဲ. တၢ်ကပီၤထီၣ်လံနီၤ ကပီၤထီၣ်ဖဲတၢ်ဒိၣ်ဝါဒုန့ၣ် အိၣ်ဝဲလီၢ်တဝဲ. ဝ့ၢ်ဖါယုၢ်မုၣ်ကွၢ်တကိးပူၤအီၤနီၤ ဟဲဝဲဘူးထီၣ်ဘူးထီၣ်န့ၣ်တဝဲ. တမ့ၢ်တၢ်ဃၣ်ဃၢၤနီတမံၤဘၣ်တဝဲ တၢ်ဒိၣ်ဝါတဒုလီၤတဝဲ. အပျဲၢ်အဘီၣ်တကးလီၤဘၣ်တဝဲ သနာ်က့တၢ်လီၢ်တီၤန့ၣ်နီၤ ဖဲအလဲၤလုၢ်ထံလီၢ် ဒ်သိးဝဲဝံလီၤလီၢ်န့ၣ် အပျဲၢ်လဲၤတန့ၢ်ဘၣ် အဝဲကဘၣ်လဲၤတဒုလီၤ. ကဲဝဲတၢ်ဒိၣ်ဝါတၢ်သူတၢ်ပှိၤတမံၤနီၤယလီၤတဝဲ. လဲၤလီၤလီၢ်န့ၣ်နီၤ ပှၤတၢ်အုးဖါဃးန့ၣ် တဲထီၣ်ဝဲဖါယုၢ်မုၣ်န့ၣ် အိၣ်ခိးဖဲယီၤခွါ သးကပီၤထီၣ်လီၤတဝဲ. တၢ်အုးဖါဃးန့ၣ် ညိလီၤဖဲသ့ၣ်ခီၣ်ထံးနီၤ ပှၤဖျါသူသူဖျိးလီၤယလီၤတဝဲ. ဖါယုၢ်မုၣ်န့ၣ်ကွၢ်ဝဲန့ၣ်ဧါ ဖျါကဒၢကဒၢလီၤမၢ်တဝဲ. ပှၤတဖၠါဖိလီၤနၤဧၢ ပှၤတၢ်အုး ပကတဲမးနီၤ ဖါဃးန့ၣ်လီၤမၢ်တဖၠါဝဲယနၤ. လၢလီၤမၢ်တဖၠါဘျီန့ၣ်နီၤ ပှၤတၢ်ဘၣ်ဒီးကွဲးကမၣ်ဒ်လဲၣ် တဲတဘၣ်ဘၣ်နီၤ. တၢ်အုးဝဲလဲၣ်နီၤ တၢ်ဒိၣ်ဝါန့ၣ်သ့ၣ်ညါတၢ်တဝဲ. လၢသ့ၣ်ညါဝဲတဘျီန့ၣ်န့ၣ်နီၤ ကိးပသူထီၣ်လၢကလုၢ်ဖးဒိၣ်လီၤန့ၣ် သကိးသ့ၣ်တဖၣ်ဟဲဝဲန့ၣ်တဝဲ. မ့ၢ်အပျဲၢ်မ့ၢ်အဘီၣ်ဒုးတဲတဘၣ်ဘၣ်နီၤ. ဝ့ၢ်တဖၠါဝဲနၤ ညိလီၤဖဲန့ၣ်နီၤ ဝ့ၢ်လိာ်ဝဲဒၣ်တၢ်အုးဖါဃးန့ၣ်ဝဲ. တၢ်အုးဖါဃးန့ၣ်နီၤ အ့ၣ်ဒီး သနာ်က့ဒီးဒ်သိးသးစီၤပၤတဲသးကဘၣ်မၤယါအံၤဒီး သနာ်က့မၤတန့ၢ်လဲၣ်. ပှၤကိးကၠိဝဲဒၣ်ဖါယုၢ်မုၣ်န့ၣ်ဒီး ခွါဧၢ, မၤတန့ၢ်လၢၤဘၣ် တိတိနၤ. ပှၤတၢ်အုးဒုန့ၣ် ဟဲက့ၤစံၣ်လံနၤဧၢ, တိကျိ တိကျိ တိကျိနၤ, ပှၤတၢ်ဒိၣ်တလူၤဒီဝီၢ်န့ၣ်တဝဲ. ပှၤတဖၠါဝဲနၤ ဖါယုၢ်မုၣ်န့ၣ်သ့ၣ်ညါဝဲလံ အဝဲဒုး တၢ်အုးဒုးတဲတမံၤမၤတမံၤ တဘၣ်သးဒီးကျိၤကျဲလၢၤဘၣ်ဝဲ. အဝဲဒုး သးမ့ၢ်တမၤစၢၤဘၣ်ဒုး အဝဲတၢ်ဒိၣ်ကဖှဲးအီၤဒုးကသံဖဲလီၤနၤ. ပှၤဟဲက့ၤစံၣ်န့ၣ် ပှၤနကွၢ်ဒုး ဒ်သိးဘၣ်နီၤ ဒ်သိးကပူၤဖျဲးတၢ်သံအဂီၢ်ကုၤတပှၢ်နီၤ ယလီၤဖျါသူသူသူနီၤ. လၢလီၢ်ခံန့ၣ် တၢ်ဒိၣ်လဲလဲနၤ ဝ့ၢ်နၢၤကၠူပြံနၤတဝဲ. တဖၠါဝဲနၤ ဖါယုၢ်မုၣ်န့ၣ်နီၤ ပှၤထုးထီၣ်ဝဲထံဖိဃဲနၤ. ကဲဖုဒီးတကး, ကဲဖုဖးကွီ အဝဲလိၣ်သုတၢ်မၤစၢၤလီၤနီၤ, တိစၢၤမၤစၢၤကွၢ်တဘျီဖိ, မ့ၢ်တတိစၢၤမၤစၢၤဘၣ်ဒုး က့ၤစံၣ်လၢကစၢ်လီၢ်ကစၢ်ကျဲဒုးဘၣ်သ့ၣ်သ့ၣ်တတုၤလၢၤဘၣ်နၤ. အိးထီၣ်ဝဲထံပူၤခိၣ်လီၤန့ၣ် တဖၠါဝဲလီၤတဝဲ. လၢတၢ်အုးသူသူနီၤ တၢ်အုး ဖးဃးဒုန့ၣ်လီၢ်ခံန့ၣ်နၤ ပၢၢ်ထီၣ်လံနၤဧၢ ဒီးတကးဖးဒိၣ်ဒုနၤ ဒီးနီၣ်တီၢ်ဖးဒိၣ်တကိးတဝဲ ဒီးသိၣ်န့ၣ်န့ၣ်နၤ လူၤပှီၤဝဲဒၣ်ပဒဲတၢ်ဒိၣ်သ့ၣ်တဖၣ်န့ၣ်နၤ ဝ့ၢ်တၢ်ဒိၣ်သ့ၣ်တဖၣ်ကၠီၣ်ထံနၤလီၤတဝဲ ဒီးတကးတီၢ်တီၢ် ဘီသိၣ်ပှီၤပှီၤ ဘီသိၣ်ပှီၤပှီၤ ဒီးတကးတီၢ်တီၢ်နီၤ ပှၤဖံအဟူနၤ နၤတီၢ်ယၤတီၢ်နၤ ဝ့ၢ်နၤအ့ၣ်ယၤအ့ၣ်နၤ ပှၤတၢ်ဒိၣ်သ့ၣ်တဖၣ်န့ၣ် ကနၣ်ဝဲတလိၤညါလၢၤဘၣ်နီၤ. တၢ်လၢဒီးတကးဒုအံၤဒီးဘီသိၣ်န့ၣ်နၤ တမ့ၢ်ဘီသိၣ်မုၢ်ဆ့ၣ်မုၢ်ဂီၤဘၣ်. တမ့ၢ်ဒီးဒီးတကးမုၢ်ဆ့ၣ်မုၢ်ဂီၤလၢၤဘၣ်နီၤ အိၣ်ဒီးတၢ်စိတၢ်ကမီၤဒုလီၤယဲၢ်ဝဲ ပျံၤတၢ်ဖုးတၢ် တၢ်ဒိၣ်သ့ၣ်တဖၣ်နီၤ သံဒီးသံအါအါလီၤတဲဝဲ ဒီးတကးတီၢ်ဝဲသ့ၣ်န့ၣ် ခီဖျိလၢတိပှဲၤတန့ၢ်လၢၤဘၣ်နီၤ. စံၣ်မုၢ်ပြံပြါသးဖဲန့ၣ်ဘျီန့ၣ်နၤ တၢ်ဒိၣ်ဝါဒုန့ၣ်သ့ၣ်ညါဝဲလံ အဝဲသးသကိးဒုဘၣ်သ့ၣ်သ့ၣ်န့ၣ် စံၣ်ဝဲဒု စံၣ်ကပူၤတနီၤန့ၣ်မ့ၢ်နီၤ သးပျ့ၤသးဘီၣ်သ့ၣ်တဖၣ်အံၤဘၣ်သ့ၣ်သ့ၣ်န့ၣ် ကသံအါလီၤဝဲ. ပှၤကိးပသူထီၣ်တၢ်ကလုၢ်ဖးဒိၣ်ဒီးယ့ၤနၤ ဟ့ အဝဲမၤတဘၣ်လၢၤဘၣ် ကွၢ်ဖဲခိၣ်ကတိၤနါကနၢလီၤနီၤ. ကွၢ်ဖဲခိၣ်ကတိၤနါကနၢလီၤန့ၣ်နၤ ဝ့ၢ်ဖၠၣ်ဝဲနၤ ဖးဃးန့ၣ် နၢ်ဟူထီၣ်ဝဲလၢတၢ်ဒိၣ်ဝါကိးပသူဒ်န့ၣ်လီၤန့ၣ် က့ၤက့ၤခွါ ဖဲဒီးတကးဒီးဘီသိၣ်ဒ်န့ၣ်နီၤ ကုာ်ဝဲဒၣ်ဒီး တၢ်ဒိၣ်အပျဲၢ်သ့ၣ်တဖၣ်ဆၢကတီၢ်န့ၣ် ပကထိလီၤခိၣ်ဖဲတၢ်ဒိၣ်ဝါဒ်န့ၣ်အိၣ်ဒံးတဝဲ ဖျီလီၤ တဲဝဲလဲၤစံၣ်မး တီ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  တဘျီန့ၣ်နၤ တၢ်အုးဖးဃးန့ၣ် ပှီၤဝဲဒၣ်တၢ်ဒိၣ်ဝါန့ၣ် ဖဲပျိခိၣ်န့ၣ်ညါနၤ ပှၤလီၤဃံၤမးလူၤကူနၤ ဖျါမးသူဃးသူဃးဖဲနၤ ပှၤဖၠၣ်ဝဲနၤ ဖးယုၢ်လါ ဖးယုၢ်မုၢ်န့ၣ် ထုးထီၣ်ဝဲဒၣ်ပျံၤတဘိတဝဲ ဖဲပကတဲမးနီၤ တၢ်ဒိၣ်ဝါန့ၣ်ကိးဘိလိၤန့ၣ်နၤ ဘံတံၢ်ဝဲဘျီန့ၣ်နီၤ ဖီၣ်ဝဲတဘျီဃီဒီးတၢ်အုးဖးဃးန့ၣ် တၢ်ဒိၣ်ဝါဒ်န့ၣ်နီၤ န့ၢ်ဝဲတဘျီဃီန့ၣ်လီၤ တဲဝဲ. ပှၤမ့မ့ၢ်လၢဘလူတဒုန့ၣ်နီၤ ဒီးအဝဲဒၣ် ဘီသိၣ်န့ၣ် ကုာ်လဲၤလိာ်လီၤ တဲဝဲဒၣ်နၤ ကုာ်ယၤကုာ်နၤ ကုာ်ယၤကုာ်နၤ တဖၠၣ်ဝဲလီၤန့ၣ်နီၤ ပှၤတၢ်ဒိၣ်သ့ၣ်တဖၣ်န့ၣ် သံဒီးအါအါ စံၣ်ဖျိးဒီးအါအါနီၤ ကဲထီၣ်က့ၤဝဲဒီးတၢ်လီၤပူၤလီၤပှီၢ်ဖဲန့ၣ် တၢ်ဒိၣ်သူပှီၤဝါဒုန့ၣ်နီၤ ဖးယုၢ်မုၢ်ဖီၣ်န့ၢ်ဝဲတဘျီဃီန့ၣ်လီၤ. ပှၤတုၤလၢန့ၢ်ထီၣ်က့ၤဝဲတၢ်ဒိၣ်ဝါဒုန့ၣ် ဖးယုၢ်မုၢ်န့ၣ် သူၣ်ခုသးခုဝဲတဘျီန့ၣ် တဲတဂ့ၤတဝဲ တဲထီၣ်က့ၤဝဲဒၣ်ဖးဃးန့ၣ် ကဲဖးဃးဧၢ တၢ်ဘျုးလီၤ တၢ်ဘျုးလီၤနီၤ. ပှၤ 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 ကဲ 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 ပကထိလီၤခိၣ်နီၤ လၢပအိၣ်ခိးတၢ်လီၢ်န့ၣ်နီၤ သးကကိးက့ၤဝဲဒၣ်သးပျဲၢ်ဒီးတကးဒီးဘီသိၣ်တဝဲ ဖးယုၢ်မုၢ်န့ၣ်နီၤ ကိးက့ၤဝဲတၢ် ကိးက့ၤဝဲဒၣ် ပကတဲမးနီၤ ပလူဒီးတကးဒီးဘီသိၣ်ဝံၤလီၤန့ၣ် တၢ်က့ၤဆံးလီၤ ဆံးလီၤ ဆံးလီၤနီၤ ဝဲလီၤက့ၤလၢပလီပူၤ လီၤမၢ်ဒီးပ့ၤတံၢ်က့ၤဝဲအခိၣ်န့ၣ်လီၤ. ပှၤတၢ်အုးဖးဃးဒုန့ၣ် ကွၢ်ဝဲဒၣ်နီၤ ဖးယုၢ်မုၢ်တဂၤဒု တမ့ၢ်ပှၤမုၢ်ဆ့ၣ်မုၢ်ဂီၤနၤ ပှၤအိၣ်ဒီးတၢ်သ့တၢ်ဘၣ်တၢ်စိတၢ်ကမီၤယၤသုဝဲအံၤ ပှၤကစၢ်န့ၣ်ဖုးသံပျီၢ်ဂီၤမးလၢယလီၤနၤ ပှၤတမ့ၢ်ဘၣ်နၤဂၤ ခွါတဝဲ နတဂၤန့ၣ် တၢ်သ့တၢ်ဘၣ်လီၤတူၢ်လီၤဆီခဲ သးထံၣ်ဘၣ်နီတဘျီဘၣ်နီၤ. အဝဲဒုတမ့ၢ်တၢ်ဂုၤအဂၤဘၣ် ခွါတဲဝဲဒၣ် အဝဲအံၤန့ၣ်နီၤ မ့ၢ်ဝဲဒၣ်သးပၢ်ဖုအ့သ့းဖးယုၢ်လါဟ့ၣ်တ့ၢ်သးလီၤ. ဟ့ ဖုအ့သ့းဖးယုၢ်လါနၤ ဖုအ့သ့းဖးယုၢ်လါန့ၣ် လၢညါခါန့ၣ်ဒၣ် အဝဲကဲဝဲဖုအ့သ့းအတၢ်စိတၢ်ကမီၤတလၢပှဲၤဒံးဘၣ်ဆၢကတီၢ်န့ၣ် သးစီၤပၤ သးအဝဲဒၣ်တၢ်အုးစီၤပၤဒုန့ၣ်နီၤ လဲၤပကတဲမးနီၤ လဲၤအိၣ်တကိးမးမးလီၤ. သနာ်က့န့ၣ်နၤ ဒီကိးဝဲဒၣ်ဒီး သးစီၤပၤအဝဲဒၣ် ပကတဲမးတၢ်အုးစီၤပၤဒုလီၤ. ဒီသကိးလီၤ ဒီးဖုအ့သ့းဖးယုၢ်လါန့ၣ် တုၤလၢပကတဲမးနီၤ သးစီၤပၤတၢ်အုးဒုန့ၣ် တချုးက့ၤဒံးဘၣ်န့ၣ်နီၤ မၢလီၤတ့ၢ်သးဒံး လဲၤအံးထွဲကွၢ်ထွဲဝဲဖုအ့သ့းတဖၣ်န့ၣ်နီၤ မ့ၢ်ဖုအ့သ့းတဖၣ်လၢသူၣ်က့ၤသးဝါယိယိဘျၢဘျၢလီၤ. သနာ်က့န့ၣ် ဃုအီၣ်ဃုအီန့ၢ်အီၤ တၢ်အီၣ်တၢ်အီ သိၣ်သံဝါသၣ်သ့ၣ်တဖၣ်န့ၣ် သနာ်က့ခီဖျိလၢယလဲၤမၤစၢၤတဘျီဘျီ တမၤစၢၤဝဲဘျီဘျီ ဒီးယနာ်က့ၤယၤ ယဟဲက့ၤလၢတမူတကိးကျါ ဒီးယလူၤအ့ၣ်လူၤကွၢ်ဝဲတမူတကိးနီၤ သနာ်က့ဒီးသးတၢ်ကမၣ်အါလီၤန့ၣ်နီၤ သးစီၤပၤန့ၣ် ခီဖျိလၢပ့ၤတံၢ်သးလၢလ့ကိန့ၣ် တၢ်ဂ့ၢ်ဝဲန့ၣ်လီၤ ခွါတဲဝဲ. ပှၤခဲန့ၣ် ဖးယုၢ်မုၢ်န့ၣ် ကွၢ်ဃီၤဝဲတၢ်အုးသူသူဒုန့ၣ် တၢ်အုးသူသူဃးဃးဒုန့ၣ်နၤ အဝဲဒုတဲန့ၣ်ကဘၣ်လီၤယ့ ကဲကဲ မ့မ့ၢ်ဒီးတမၤယံာ်မၤနီၢ်နီၤ ကဲ ပကထိလီၤခိၣ်ဖဲသးသကိးသ့ၣ်တဖၣ်ဒီးကဖျိးလီၤ. တုၤလၢဖးယုၢ်မုၢ်န့ၣ် တဲထီၣ်ဝဲဒ်န့ၣ်လီၤန့ၣ်နီၤ ပှၤက့ၤမူဝဲဒီးတၢ်ဒိၣ်ဝါဒုန့ၣ်နီၤ တၢ်ဒိၣ်ဝါန့ၣ်နီၤ ခီဖျိလၢအဝဲဒၣ်ဖးယုၢ်လါန့ၣ် ကၢတံၢ်အီၤဒီးပျံၤမူအီၤဒ်န့ၣ် ကစၢ်သီၣ်တသဲမုာ်လၢၤဘၣ်နီၤ ပိာ်ထီၣ်ဝဲဒၣ်ပကတဲမးဖးယုၢ်မုၢ်ခံလီၤ တဲဝဲ. က့ၤက့ၤက့ၤဖျါဝါဝါဝါနီၤ တၢ်လၢကပီၤပယၤနံၣ်ဒ်န့ၣ်ဝဲ မ့မ့ၢ်လၢတၢ်အုးဃးဃးန့ၣ် ဖျါဝဲဃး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  က့ၤဝဲတဘိးတယံၤလီၤန့ၣ်နၤ ပှၤဖၠၣ်ဝဲနၤ ပယိၤမုၣ်န့ၣ် ကွၢ်လီၤထံဝဲန့ၣ်နၤ ဝ့ၢ်ခွါတဲဝဲ အံၤန့ၣ် ကွၢ်လံနၤ သးကၠီဝဲဒၣ် ဖးယုၢ်မုၢ်ဟဲက့ၤလံတဲဝဲ တၢ်ဒိၣ်ဝါဒုန့ၣ်န့ၢ်လံနၤ အီ မ့ၢ်ဧါဒီး ပှၤဆၢထၢၣ်မး ကြီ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 နၤ ဖၠၣ်ဝဲကွၢ်ဒံးအကဲဃဲဒီးယံၤတဲဝဲ က့ၤဝဲဘူးဒီး ဘူးဒီးဘူးဒီးန့ၣ်နၤ အသကိးသၢန့ၣ် ကးထီၣ်ယံၤလီၤနၤ ဒီးဖျီခွါကဲထီၣ်လံမုၢ်နၤ ပှၤကဲထီၣ်လံ ကဲထီၣ်လံတဲဝဲ ခဲန့ၣ်ဘျီန့ၣ်နီၤ က့ၤက့ၤက့ၤတုၤခဲလီၤနၤ ကၢတံၢ်ဝဲဒီးသ့ၣ်န့ၣ်ဃဲနီၤ ကဲဃုန့ၢ်သ့ၣ်မုၢ်ဃိဝါနီၤ ပကပာ်ကဲလီၤမ့ၣ်အူဒံးတဲဝဲ ဃူန့ၣ်ဃူသ့ၣ်မုၣ်ဃူဝဲမၤက့ၤလီၤမ့ၣ်အူနီၤ, တၤဒိၣ်ဝါဒ်န့ၣ် ပှၤကၢအီၤဒီးပျံၤန့ၣ် အိၣ်ဝဲဒ်န့ၣ်လီၤ တဲဝဲ. ခဲန့ၣ်ဘျီန့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ ခဲန့ၣ်နၤ ဖးယုၢ်မုၣ်န့ၣ် တဲထီၣ်က့ၤဝဲတကိးဒီးပယိၤမုၣ်ဒီးဖးဃးန့ၣ်, ကဲအဝဲဒုး မူဒါလၢပှဲၤလံနီၤ, ပကဘၣ်က့ၤက့ၤလၢပကစၢ်ဒူကစၢ်သဝီလီၤ, ပကဘၣ်က့ၤအးလီၤက့ၤတၤဒိၣ်ဝါဒ်ဒီးကၠီၤလိၣ်ကၠီၤပၤလီၤ. အဝဲပမူဒါဝံၤလံညါအံၤ ပကဘုးအိၣ်သါက့ၤလီၤ. အဝဲဒီးမၤတဘၣ်ဝဲဒ့မုၣ်ဒ်သိးနကဲဝဲနီၢ်ပိာ်မုၣ်ပမၤပယိၤတဘိန့ၣ်, ဟးမၤကဲထီၣ်သးဒီးပယိၤလၢတဂ့ၤ ကဲထီၣ်က့ၤပှၤကညီဒ်ကဲလံအီၤ. သးကမၤကဲထီၣ်က့ၤသးပှၤကညီလီၤ ကၠီဘၣ်ဃးလၢပယိၤဒုးသးနမၤကဲထီၣ်သးလၢၤဘၣ်တဲဝဲ. တဲထီၣ်သးဘၣ်နၢ်ဘၣ်နၢ်နီၤ မၤကဲလီၤမ့ၣ်အူဖးဆါလီၤန့ၣ်နီၤ တၢ်တနၤပာ်လီၤသးကမံဝဲပှၢ်ဖးဒိၣ်မ့ၢ်ခၢၣ်သးလီၤ တဲဝဲ. တၢ်န့ၣ်ပှဲၤနၣ်ရံၣ်ပှဲၤနၣ်ဖီလဲၣ် နတဲယၤတဲနီၤ ခဲန့ၣ်တၤအုးဒုန့ၣ်ထီၣ်ဝဲလၢသ့ၣ်ခံန့ၣ်နီၤ ကွၢ်လီၤကၠိတၢ်ဃဲတဲဝဲ. ကဲကဲ သရၣ်ဖးယုၢ်မုၣ်တဲဝဲ ဒီးနတမူတကိးသ့ၣ်တဖၣ်န့ၣ် သုမ့ၢ်မံမံနီၤ အိၣ်ခိးန့ၢ်သုက့တဲဝဲ. လဲၤထီၣ်မံလၢသ့ၣ်ခံန့ၣ်တဲဝဲ တၤအုးဒုန့ၣ် လၢသ့ၣ်ကြၢးပူၤန့ၣ် အိၣ်မိၢ်လိၣ်ကိးနီၤ ကွၢ်ဃူကွၢ်ယိာ်ကွၢ်ထီတၢ်အီပီတဲဝဲ. ခဲန့ၣ်ဘျီန့ၣ်နၤ ဖးယုၢ်မုၣ်န့ၣ် တဲထီၣ်က့ၤဝဲ ကဲကဲ ဖးဃး ပကမံလီၤနီၤ မံလီၤနီၤ ပှဲၤနၣ်ရံၣ်ပှဲၤနၣ်ဖီလဲၣ်တဲဝဲ. တၤအုးဒုန့ၣ် အိၣ်ခိးတၢ်ဒီးအိၣ်ခိးတၢ်လီၤတဲဝဲ သနာ်က့ဘၣ်ဒီးဘၣ်သးမံနီၢ်ယၤတဲဘၣ်ဝဲ တီၢ်လီၤဒီးမံနီၤယ့ၢ်လီၤတဲဝဲ. တဖံးယၢ်ဘိဘျီန့ၣ်နီၤ နၢ်ဟူထီၣ်ဝဲလၢပှၤပိာ်မုၣ်ဟီၣ်သီၣ်တဂၤတဲဝဲ. ပှၤပိာ်မုၣ်ဟီၣ်သီၣ်တဂၤန့ၣ် နအကလုၢ်လဲၤမၤတယၢၢ် တယၢၢ်တယၢၢ်တယၢၢ်နီၤ ပှၤ ဘၣ်ဒီးတၢ်ပိာ်မုၣ်န့ၣ် ဟီၣ်ဒုးအကလုၢ်မုာ်ဒီးယ့ၢ်နီၤ ဘၣ်ဒီးအကစၢ်ဒုး ကလုၢ်ကဖးမုာ်ညါနၤ မ့ၢ်တဲတၢ်န့ၣ်မ့ၢ်နီၤ. ခဲန့ၣ်ဘျီန့ၣ် တဲဝဲဒၣ်ဖးယုၢ်မုၣ်နီၤ ဒီးတကိးတနီၣ်သးဘၣ်တဲဝဲ. ခဲန့ၣ်လၢပယိၤမုၣ်န့ၣ် နီၣ်ထီၣ်သးနီၤ နီၣ်ထီၣ်သးကယီကယီကယီနီၤ မၤသးမ့ၣ်အူပူၣ်န့ၣ် ကဲကယၤကယၤဘၣ်တထံၣ်က့ၤတပလီၤထီၣ်န့ၣ် ထံၣ်ထီၣ်ယံၤတဲဝဲ. ကွၢ်ဃီၤန့ၣ် ဝံၣ်ဒီး ဘူၣ်သးမံ တၢ်မံတၢ်ဂဲၤကပျၢ်လီၤမၢ်လၢပျီၢ်တဲဝဲ. ထံၣ်ဝဲမတၤလဲၣ်နီၤ ဖဲကၢတံၢ်ဝဲဒၣ် တၤဒိၣ်ဝါဝါဒုန့ၣ်နီၤ ဖဲဟးက့ၤမူၤဝဲဆၢကတီၢ်န့ၣ် မ့ၢ်ဒၣ်တၤဒိၣ်ဝါဝါလီၤတဲဝဲ. တဘျီညါတၤဒိၣ်ဝါဝါဒုန့ၣ်နီၤ တမ့ၢ်လၢတၤဒိၣ်လၢၤဘၣ်တဲဝဲ. မ့ၢ်က့ၤလၢတၢ်ပိာ်မုၣ်ဖိတဂၤ ညၣ်ဝါကျိၤနီၤ ဒိၣ်တၢ်ဂ့ၤန့ၣ်ပယိၤမုၣ်န့ၣ်တဲဝဲ သနာ်က့နၤကူတၢ်ကၤတၢ်ဝါတဲဝဲ. ဆ့ၣ်နီၤဟီၣ်ဝဲန့ၣ် လီၤဂာ်သူၣ်ဘၣ်ဒိသးဘၣ်ဒိနီၤ သးတကုာ်ဝဲတဲဝဲ. ဝံၣ်ဒီးပယိၤမုၣ်နီၤ ခွဲးတံၢ်ဝဲဒၣ် ပကတဲမးနီၤ ဖးယုၢ်မုၣ်လီၤနၤ ဟူကၠီ ဟူကၠီ ဂ့ၤဒိၣ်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  ပှၤတဖျဲဝဲဒၣ် ဒ်သိးပကတဲမးနီၤ ဖးယုၢ်မုၣ်န့ၣ် ဒ်သိးပယိၤမုၣ်ကိးလီၤဝဲနီၤလီၤဒီး ဒီးဖျီၣ်ဒ့မုၣ်ဒီးမံဒီး တမ့ၢ်ဘၣ်နီၤ ကွၢ်လၢအဝဲဒၣ်တၤဒိၣ်ဝါဒုန့ၣ်တဲဝဲ. ဖးယုၢ်မုၣ်န့ၣ် ကွၢ်ဃီၤဝဲဒၣ်လၢတၤဒိၣ်ဝါဒုန့ၣ်အိၣ်န့ၣ် နအၢၣ်ဒီးဖုးမၤစၢၤဖုးတဲဝဲ. အတၢ်န့ၣ်တမ့ၢ်လၢတၤဒိၣ်ဝါလၢ ကဲထီၣ်က့ၤလၢတၢ်ပိာ်မုၣ်နီၤ ကူတၢ်ကၤတၢ်ဝါညၣ်ဝါကျိၤ ဒိၣ်တၢ်ဂ့ၤမးတဲဝဲ. ဝ့ၢ်တဖျဲဝဲနၤ ဖးယုၢ်မုၣ်န့ၣ် ကးလီၤယံၤလီၤနၤ ဒီးဖျီၣ် နၤအံၤတၤဒိၣ်ဝါတမ့ၢ်ယၤနၤ ခဲန့ၣ်ဝဲကွၢ်ထီၣ်က့ၤဝဲဒၣ်နီၤ ဖးယုၢ်မုၣ်အမဲာ်န့ၣ် သးအံၤနီၤ သးမ့ၢ်ဝဲဒၣ်တၤဒိၣ်ဝါလီၤ ဒ်သိးတဲန့ၣ်နီၤ သနာ်က့န့ၣ်နၤ သးက့ၤအိၣ်လၢကၠီၤလိၣ်ကၠီၤပၤနူၢ်ထီပြးသးတမုာ်ဘၣ် သးနၢ်ဟူလၢနဟးက့ၤမူၤယၤသီသီခါန့ၣ်နီၤ သးကဲဝဲဒၣ်ပကတဲမးနီၤ တၤဒိၣ်ဝါဒုနာ်က့သ့ၣ်န့ၣ် တမ့ၢ်တၤဒိၣ်ဝါမုၢ်ဆ့ၣ်မုၢ်ဂီၤဘၣ် မ့ၢ်ဝဲတၤဒိၣ်ဝါကၠီၤပၤတဒုလီၤ တၢ်သူတၢ်ပိာ်တကလုာ်လီၤ. သးဝဲနီၢ်ကီၢ်န့ၣ်နီၤ သးန့ၣ်သးပၢ်ဝဲဒၣ်သးပၢ်တၢ်ဆိၣ်ဃီၣ် သးဘၣ်ဝဲသးပၢ်တၢ်ဆိၣ်ဃီၣ်ဒ်လဲၣ် အဝဲအံၤနနာ်က့ၣ်မးနီၤ အဝဲအိၣ်လၢမူခိၣ်န့ၣ် သးကဲဝဲဒၣ်နးပိာ်နးမုၣ်တဂၤလီၤယ့ၢ်လီၤနီၤ. သးပၢ်ကၠီၤပၤန့ၣ် ထူလီၤတဲာ်သးလီၤန့ၣ် သးလီၤတဲာ်ဝဲဒၣ်လၢဟီၣ်ခိၣ်ချၢလီၤန့ၣ် ဆိၣ်ဃီၣ်သး အဝဲအံၤ နကဘၣ်အိၣ်ဝဲတၤဒိၣ်သ့ၣ်တဖၣ်အကျါန့ၣ် နကဘၣ်ကဟုကယာ်အံးထွဲကွၢ်ထွဲက့ၤတၤဒိၣ်သ့ၣ်တဖၣ်အံၤ နကဲထီၣ်က့ၤတၤဒိၣ်ဝါတဒုနီၤ သနာ်က့အိၣ်ဒီးတၢ်စိတၢ်ကမီၤယ့ၢ်လီၤ. နာ်က့န့ၣ် ပှၤကညီလၢမၤပူၤဖျဲးနၤမ့ၢ်န့ၢ်တဂၤန့ၣ် မ့ၢ်ဝဲဒၣ်နသံၣ်နဖီနချံနသၣ်လီၤ. ပှၤတုၤလၢတၢ်ပိာ်မုၣ်နီၤ တၤဒိၣ်ဝါမုၣ်န့ၣ် တဲထီၣ်ဒၣ်ဒ်န့ၣ်လီၤန့ၣ် ဝ့ၢ်ဖးယုၢ်လါကွၢ် ဖးယုၢ်ဝဲနီၤ ထးခိၣ်ယီမးမးန့ၣ်နၤ ဖးယုၢ်မုၣ်န့ၣ် ကွၢ်ခိၣ်ကွၢ်ဃၢၤဝးဝးဝးနၤ ပှၤထဲယၤတၢ်တဘၣ်နၤ ဒီးတမ့ၢ်ဘၣ် မ့ၢ်လီၤ ကၠီဧၢနီၤ တၤဒိၣ်မုၣ်ဝါန့ၣ် တဲဒၣ်န့ၣ် ဒီးဟီၣ်ဒီးယဲၢ်လီၤ ဂၤသူၣ်ဘၣ်ဒိသးဘၣ်ဒိဒိၣ်ဒိၣ်လီၤ. ပှၤဖးယုၢ် ပကတဲမးနီၤ မုၣ်န့ၣ်ထံၣ်ယၤတဘၣ်ဘၣ်နၤ ခဲန့ၣ်နၤ တဖျဲဝဲတၤအုးဒုန့ၣ်နၤ အိၣ်လၢသ့ၣ်ခံန့ၣ်ဟဲလီၤလံ တဲဝဲ ဃီၤဃာ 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 ဃီၤဃာလီၤန့ၣ်နီၤ ကွၢ်ထီၣ်က့ၤဝဲဒီး ဒီးဖျီၣ် သရၣ်တဲဝဲ ကဲထီၣ်က့ၤလၢတၢ်ပိာ်မုၣ်ဒိၣ်တၢ်ဂ့ၤဂ့ၤတဂၤ ထံၣ်ယၤတဘၣ်လီၤနၤ ခဲန့ၣ်လီၤန့ၣ်နၤ ဖးယုၢ်လါန့ၣ်နီၤ နၢ်ဟူထီၣ်ဝဲ ဖးယုၢ်လါဝဲလဲၣ် ဖးယုၢ်မုၣ်န့ၣ် နၢ်ဟူထီၣ်ဝဲတၢ်ကလုၢ်သီၣ်တခါ တဲဝဲ တၢ်ကလုၢ်သီၣ်တခါန့ၣ်နီၤ တမ့ၢ်တၢ်ဂုၢ်တၢ်ဂၤကလုၢ်နီတမံၤဘၣ်နီၤ ဘၣ်ဒီးတၢ်ကလုၢ်ဂၤန့ၣ် အိၣ်ဖဲလဲၣ်တဲတဘၣ်ဘၣ် တမ့ၢ်ဖးယုၢ်လါဖုအ့သ့းကလုၢ်ဒီးတမ့ၢ်ယ့ၢ်ဘၣ်နီၤ တဲထီၣ်ဝဲဒ်လဲၣ် တၢ်လၢတၢ်ပိာ်မုၣ်ဖိတဂၤအံၤ တဘၣ်လဲၤအးအီၤဒီးကၠီၤလိၣ်ကၠီၤပၤတဂ့ၤ အိၣ်ဒၣ်ဝဲတနၤဖဲန့ၣ်နီၤ တူစၢၤမၤစၢၤဒၣ်ဝဲတနၤဖဲန့ၣ် မ့ၢ်ဝဲဒၣ်နချံနဖီနသံၣ်နဖီလီၤ. ဘၣ်မနုၤအဃိလဲၣ်, အဝဲအံၤမ့ၢ်ဝဲဒၣ်သးဖိမုၣ်တဒါနီၤ, သနာ်က့ခီဖျိအနၢ်က့ၣ်အဃိန့ၣ် သးထူလီၤတဲာ်အီၤဒီးလီၤတဲာ်ဝဲဒၣ်လၢ တၤဒိၣ်သ့ၣ်တဖၣ်အကျါဒီး သးဆိၣ်ဃီၣ်ဆိၣ်လိၤဖဲန့ၣ် ကဲထီၣ်က့ၤဝဲတၤဒိၣ်ဝါတဒုဖဲန့ၣ်လီၤ. အနီၢ်ကီၢ်န့ၣ်မ့ၢ်ဝဲဒၣ်နီၤ သးဖိမုၣ်နးတပၢ်လီၤ. ပှၤဖးယုၢ်မုၣ်န့ၣ် တုၤလၢနၢ်ဟူထီၣ်ဝဲဒ်န့ၣ် အသကိးသ့ၣ်တဖၣ်နီၤ အ့ၣ်ဒီးကလီၤ, ဖးယုၢ်မုၣ်တဂၤတမံၤလဲၣ် တဲသကိးတၢ်ဒီးပှၤပိာ်မုၣ်တဂၤဂၤခံဂၤဂၤနၤ သီၣ်မၤပလူပလၢ်တဝဲ, နၢ်ဟူယၤတၢ်ကလုၢ်ဂၤနီၤလီၤယလီၤတဝဲ, အသကိးသၢဂၤန့ၣ် နီၣ်လီၤတဘျီန့ၣ် နကွၢ်ဃီၤဒ်အၢ ကိးပူၤအီၤတဝဲ, ထံၣ်ဝဲဒၣ်လဲၣ် ထံၣ်ဝဲတၤဒိၣ်ဝါမုၣ်တဂၤန့ၣ် ဒိၣ်တၢ်ဂ့ၤမး တဲဝဲ. ပှၤတဖျါဝဲနၤ ဖးယုၢ်လါ ဖးယုၢ်လါဝဲလဲၣ်နီၤ ဖးယုၢ်မုၣ်န့ၣ် သ့ၣ်ညါဝဲလံနီၤ. အဝဲအံၤတၢ်ဂ့ၤတၢ်ဝါတၢ်သူတၢ်ပိာ်လဲၤလဲၤလီၤနီၤ ထံၣ်တၢ်ဒီးလီၤတူၢ်လီၤဆီလဲၤလဲၤလီၤနၤ. အဝဲတမူတကိးသ့ၣ်တဖၣ် တၢ်အုးဒီးအိၣ်ထီၣ်က့ ပယိၤဒီးအိၣ်ထီၣ်က့နီၤ တၤဒိၣ်ဒီးအိၣ်ထီၣ်က့နၤ. ကဲကဲကဲ မ့မ့ၢ်ဒ်န့ၣ်နီၤ ကိးနံၤနီၢ်ဂၤဒဲး အဝဲအံၤဒ်သိးပအၢၣ်လီၤပာ်စၢၤတၢ်ဒီးကၠီၤလိၣ်ကၠီၤပၤ ဒ်သိးကၠီၤပၤမၢလီၤပှၤနီၤ လူၤန့ၢ်အီၤတၤဒိၣ်ဝါအံၤ အဝဲဒုးပလဲၤအါအီၤတသ့လၢၤဘၣ်. က့ၤမ့ၢ်တုၤလၢသးမိၢ်အိၣ်သးဒူသးတဝီန့ၣ်နီၤ ကၠီၤလိၣ်ကၠီၤပၤအပျဲၢ်အဘီၣ် မ့ၢ်ဟဲထီၣ်စးပှၤ ကၠီၤလိၣ်ကၠီၤပၤအပျဲၢ်အဘီၣ် မ့ၢ်ဟဲထီၣ်ဃ့ဝဲတၤဒိၣ်ဝါန့ၣ်နီၤ တဘၣ်လိၣ်ဟ့ၣ်အီၤဘၣ်နီၤ. အဝဲအံၤပကပာ်ဒ်သိး ပကစၢ်တၢ်ပတမူတကိးပပာ်သးဒီပုၢ်ဒီဝဲၢ်တံၢ်နီၢ်လီၤ. မၤန့ၢ်ဧါကိးနံၤနီၢ်ဂၤဒဲး ပှၤမၤန့ၢ်မၤန့ၢ်နၤ ပှၤမ့မ့ၢ်လၢသကိးသၢဂၤန့ၣ်နၤ ပှၤ အါခိၣ်အါအီပီအီရီၤလၢဖျီၣ်တဝဲ ခဲန့ၣ်ဘျီန့ၣ် တမံၤတဂဲၤလၢၤဘၣ်နီၤ တဲတကိးတၢ်ဒီးတၤဒိၣ်မုၣ်ဝါတဂၤတဲဝဲ ကးဝဲအဂ့ၢ်အကျိၤလီၤန့ၣ်နီၤ တဲပၠးအါထီၣ်ဝဲအဂ့ၢ်အကျိၤဒီး ဖးယုၢ်လါန့ၣ်ကသ့ၣ်တဲပၠးလီၤဝဲနီၤ သနာ်က့ဒီးသးအၢၣ်လီၤပာ်စၢၤတၢ်ဒီးကၠီၤပၤ သနာ်က့ဒီးမ့မ့ၢ်လၢတၤဒိၣ်ကဲပှၤကညီဒ်အံၤ သးတအးလၢကၠီၤလိၣ်ကၠီၤပၤကၠူဘၣ်နီၤ. သနာ်က့န့ၣ်ကၠီၤပၤန့ၣ်ဒီး ကၠီၤပၤတပာ်လၢသူၣ်လီသးကွံတၢ်လီၤနီၤ တမ့ၢ်ကၠီၤပၤလၢယိယိဘျၢဘျၢတပာ်ဘၣ်. ခဲန့ၣ်အိၣ်ဝးထီၣ်က့ၤဝဲမုၢ်ဖဲလီၤနီၤ တုၤလၢမုၢ်ဆ့ၣ်ဝါလီၤန့ၣ်နီၤ ပှၤတဲဝဲ ပယိၤမုၣ်ဖဲန့ၣ် တၤဒိၣ်ဝါမုၣ်ဖဲန့ၣ် ဒီးဖးဃးဒီးသကိးသၢဂၤဒီး ဖးယုၢ်မုၣ်န့ၣ်နီၤ ထိလီၤခိၣ်န့ၣ်က့ၤလီၤတဝဲ က့ၤက့ၤက့ၤနၤ တသီဘၣ်တသီ တသီဘၣ်တသီလီၤန့ၣ်နီၤ က့ၤတုၤဝဲလၢအကစၢ်ဒူကစၢ်တဝီန့ၣ်လီၤ. က့ၤတုၤဝဲအကစၢ်ဒူကစၢ်တဝီန့ၣ်လီၤနၤ အိၣ်ဒီးအမိၢ်န့ၣ် သးပှၢ်ပျိၣ်တကိးမဲပီၤလၢာ်လံတဲဝဲ. တၢ်ဟဲကန့ၣ်မးအမိၢ်န့ၣ် သးပှၢ်ဖးဒိၣ်လံနီၤ. ပှၤဒူဖိတဝီဖိသ့ၣ်တဖၣ်န့ၣ်နီၤ ထံၣ်ထီၣ်ဝဲဒၣ်ဖးယုၢ်မုၣ်န့ၣ် ဒီးကလီၤဖိဒိၣ် လဲၤဃုတၤဒိၣ်ဝါဒီးဟးက့ၤမးဒီး ပိာ်မုၣ်ဖိဒိၣ်တၢ်ဂ့ၤသံဝါသံခံဂၤ သနာ်က့ဒီးလၢနသကိးဒီးလီၤမၢ်ဒီးသၢဂၤထံးယၤတဘၣ်လဲၣ်နၤ. ခဲန့ၣ်က့ၤထီၣ်အိၣ်ဘှံးအိၣ်သါဝဲဒၣ်လၢဖးယုၢ်မုၣ်ဟံၣ်နီၤ ပှၤအမိၢ်န့ၣ် ထံၣ်ထီၣ်ဖိခွါတဘျီန့ၣ် တဲလၢက့ၤနၤ ဖီဟုဝဲဖိခွါန့ၣ်နီၤ ပှၤစုတနီၤခီၣ်တနီၤနီၤ ဒ်သိးကဲဝဲသးပှၢ်တဂၤအသိးန့ၣ် ခွံတလၢ်မၤယုၢ်လီၤဖိခွါဧၢနီၤ မိၢ်မိၢ်နၤနၤ ဆူတီတၢ်လၢနဂီၢ်ကိးနံၤကိးနၤဒဲးလီၤ. လဲၤတၢ်ဒီးမဲာ်ထံတၢ်ကီတၢ်ခဲနီၤ တၢ်တၢ်တၢ်ဖှီၣ်ဒီးပူၤဖျဲးက့ၤဒၣ်ဝဲ မိၢ်မိၢ်ဒီးပှၤ သနာ်က့နီၤ ဆူတီတၢ်နဂီၢ်ဒီးကထံၣ်တၢ်လၢအဂ့ၤအဝါလဲၤလီၤနီၤ ပှၤမံတန့ၢ်အီၣ်တဝံၣ်ဘၣ်. ဆိကမိၣ်သးတဘျီညါအံၤ သးဝၤဒီးလီၤမၢ် အဝဲသးဖိခွါဒီးလဲၤထီၣ်ဒီးကလီၤမၢ်ယၤနီၤ ဘၣ်ကိၢ်ဘၣ်ဂီၤ တဝီသူၣ်က့သးပှၢ်ဒီးပှၤဒူဖိတဝီသ့ၣ်တဖၣ်နီၤ ကဘၣ်ဟ့ၣ်ဆူၣ်ဆူၣ်ထီၣ်မိၢ်မိၢ်ဂံၢ်ကိးနံၤနီၢ်ဂၤဒဲးလီၤဝဲ ကိးနံၤဒဲးလီၤမ့ၢ်နီၤ. ခဲန့ၣ်တုၤလၢတဝီသးပှၢ်ပှၤဒူဖိတဝီနၢ်ဟူထီၣ်ဝဲ တၢ်ဂ့ၢ်တၢ်ကျိၤတဘျီန့ၣ် နဟဲဝဲဖးယုၢ်လါဖးယုၢ်မုၣ်ဟံၣ်န့ၣ်ဒီဒူၣ်န့ၣ်တဝဲ ကတံၤကနိပာ်နီၤ ပှၤပူၤလူပာ်လါပူၤလူပာ်လါနီၤ တၢ်န့ၣ်ဖးယုၢ်မုၣ်န့ၣ် တဲထီၣ်က့ၤဝဲဒၣ် ပှၤဒူဖိတဝီကိးနံၤနီၢ်ဂၤဒဲးနီၤ အံၤမုၢ်ဂၤဖါတံၢ်ဖံသ့ၣ်ဖုသ့ၣ်နီၤ လီၤတုၤလၢအဒိၣ်အဆံးနီၤ ဘၣ်ဃးလၢတဘျီညါအံၤန့ၣ် ပကအိၣ်ဖဲပတဝီအံၤ ပကအိၣ်လီၤမၢ်ဘှ့ၣ်ယုၢ်က့ၤဖဲလီၤနီၤ. တၢ်လၢဒ့မုၣ်ဖိပတၢ်တဂၤအံၤ မ့ၢ်ဝဲဒၣ်ပယိၤမ့ၢ်နီၤ. ဒ့မုၣ်ဖိတဂၤအံၤ မ့ၢ်ဝဲဒၣ်တၤဒိၣ်ဝါ သနာ်က့န့ၣ် သးသကိးသံအဂ့ၢ်အကျိၤန့ၣ်လဲၤသးဒ်အံၤ စးထီၣ်စ့ပၠးဝဲဘၣ်ဃးလၢအဝဲသ့ၣ်လဲၤတၢ်ခီၣ်ထံးခီၣ်ဘိန့ၣ်မ့ၢ်နီၤ. တဲပၠးဝဲတတီၤဘၣ်တတီၤ တိဒီးပယိၤမုၣ်ဖဲန့ၣ် သကိးသံဖဲန့ၣ်နီၤ ထံလီၢ်သးဒီးပၢ်ဖဲန့ၣ် ထံလီၢ်သးဒီးပကတဲမ့ၢ်နီၤ တၤအုးဒုန့ၣ်ဖဲန့ၣ် ထံလီၢ်သးဒီးတၤဒိၣ်ဝါဖဲန့ၣ်နီၤ တၢ်ကဲထီၣ်သး စ့ပၠးဝဲတတီၤဘၣ်တတီၤ တဆီဘၣ်တဆီနီၤ တုၤလၢကတၢၢ်ကတၢၢ်လီၤန့ၣ် ဖးယုၢ်လါတဲထီၣ်က့ၤဝဲ တဘၣ်တဲပၠးဘၣ်ကၠီၤလိၣ်ကၠီၤပၤ ဒူတဝီဃၣ်ဃၢၤတဂ့ၤ ပကအိၣ်ဖဲပကစၢ်ဒူကစၢ်တဝီဒီး ပကဖံးအီၣ်မၤအီၣ် ပကအိၣ်ဒံးလီၤ. သနာ်က့န့ၣ် ကၠီၤလိၣ်ကၠီၤပၤန့ၣ် ခိးကွၢ်ကွၢ်တဘျီဖိနီၤ မ့ၢ်တၢ်ဆၢကတီၢ်ကမၤသးဒ်လဲၣ်နီၤ အဝဲသ့ၣ်န့ၣ် တုၤလၢပှၤဒူဖိတဝီန့ၣ်နၤ သ့ၣ်ညါဝဲနီၤ ဖးယုၢ် ပကတဲမးမုၢ်တဲပၠးလီၤဝဲအဂ့ၢ်န့ၣ် ပတဝီအံၤနီၤ ပကတဲမးနီၤ ကဲထီၣ်က့ၤဝဲတၢ်သူတၢ်ပိၤတဝံၣ်တဝါလံ. ဘၣ်နီၤနီၤဖံလံၤဖုလံၤ ဘၣ်နီၤနီၤနီၤဖိဒိၣ်နီၤ ပှၤတဝီအံၤဒုး ပကဘၣ်အိၣ်ဂ့ၤဒီးတဲလီၤနီၤ တၢ်သူတၢ်ပိၤအိၣ်ဒီးပှၤလံတဲဝဲ. စးထီၣ်ဖဲန့ၣ်နီၤ ပှၤပကတဲမးတၤဒိၣ်မုၣ်ဝါန့ၣ်မ့ၢ်နီၤ ဒီးပယိၤမုၣ်န့ၣ်နီၤ ပကတဲမးဒီးဖးယုၢ်မုၣ်န့ၣ် အိၣ်က့ၤဝဲဟံၣ်တဖျၢၣ်ဃီဒီးအမိၢ်န့ၣ်နီၤ. အသကိးသၢဂၤန့ၣ်နၤ အိၣ်ဖဲကစၢ်ဟံၣ်ကစၢ်ဃီနီၤ သနာ်က့ဒီးဖ့အီၣ်က့ၤမၤအီၣ်က့ၤကစၢ်ကျိးကစၢ်ကျးလီၤ တဲဝဲ. သနာ်က့နီၤ လၢခံဒီးမၤဘူၣ်မၤဘါတက့ၤဘၣ်သကိးသံသၢဂၤန့ၣ် မိၢ်မိၢ်နီၢ်နီၢ်လီၤယ့ၢ်လီၤတဲဝဲ. ပှၤတလါတအိၣ်ဘၣ် တဲဝဲနီၤ တၢ်ကစီၣ်န့ၣ် ပှၤဒူဖိဘၣ်နီၢ်နီၢ်အါဂၤနီၤ နပ့ၤအဘြ့းထးခိၣ်တန့ၢ်ဒီးကိးဂၤဒဲးဒီးယ့ၢ်ဘၣ်တဲဝဲ. နၢ်ဟူဒီးလၢကၠီၤလိၣ်ကၠီၤပၤ ပကတဲမးနၢ်ကုပူၤဒ်လဲၣ် တဲဝဲ ကၠီၤပၤန့ၣ်နၢ်ဟူဝဲ တၢ်လၢဖးယုၢ်မုၣ်တဂၤအံၤနီၤ ဟဲက့ၤကိးဝဲတၤဒိၣ်ဝါန့ၢ်လံ တကးဒံးဘၣ်န့ၢ်ပၠးဒီးပယိၤတဘိဒံးနီၤ အဝဲဘၣ်မနုၤဃိတၢ်အၢၣ်လီၤဒီးယၤကဘၣ်ဟးဂီၤလဲၣ်နီၤ. ကၠီၤပၤန့ၣ်နၤ တုၤလၢတဲထီၣ်တၢ်ဒ်န့ၣ်နီၤန့ၣ်နီၤ ကၠီၤပၤန့ၣ် ကရၢကရိထီၣ်ဝဲအသုးမုၢ်သံၣ်ဘိတဲဝဲ ကရၢကရိထီၣ်ဝဲနီၤ ဒီးကသ့ၣ်တကဆီလီၤန့ၣ်နီၤ ကဟဲထီၣ်မၤသံက့ၤဝဲဖးယုၢ်မုၣ်လၢတၢ်သူၣ်ဒိၣ်သးဖျိးန့ၣ်လီၤ. ပှၤတဘျီန့ၣ်နီၤ စးထီၣ်ဖဲဖးယုၢ်မုၣ်န့ၣ်နီၤ က့ၤလီၤကိးဝဲဒၣ်တၤဒိၣ်ဝါမုၣ်တဂၤန့ၣ် ဒီးပယိၤမုၣ်တဘိန့ၣ်နီၤ နာ်က့န့ၣ်နီၤ ဘၣ်ဃးလၢတၤအုးဒွံနီၤ အိၣ်ဒီးအီၤဖဲလီၤ မ့ၢ်ဘၣ်တဲလၢဖုၣ်န့ၣ်နီၤ. နာ်က့န့ၣ် ပှၤဒူဖိတဝီဖိနီၤ သ့ၣ်ညါထံထွဲနီၤ သ့ၣ်ညါချုးဝဲလၢ ပှၤဒူဖိတဝီဘၣ်နီၤနီၤ လဲၤလီၤလၢကၠီၤလိၣ်ကၠီၤပၤနူၢ်ထီၣ်ပြးသးန့ၣ်နီၤ တဲကျၢၤဘၣ်ဝဲကၠီၤလိၣ်ကၠီၤပၤလီၤဒီး မ့ၢ်ဘၣ်တဲန့ၣ်နီၤ သ့ၣ်ညါထွဲလီၤန့ၣ် ဘၣ်ယိၣ်ဘၣ်ဘှီလၢဖးယုၢ်မုၣ်အဂီၢ်တဲဝဲ ဘၣ်ယိၣ်ဘၣ်ဘှီလၢဖးယုၢ်မုၣ်အဂီၢ်နီၤ ပှၤဒူဖိတဝီသ့ၣ်တဖၣ်နီၤ ဟဲဃီၤဝဲဒၣ်လၢဖးယုၢ်မုၣ်အအိၣ်န့ၣ်နီၤ ဒီးဖျီၣ်ဖိဒိၣ်ဒၣ်အံၤ ပှၤတဲဘၣ်နၤမုၢ်ဖါတံၢ် ဒီဒူၣ်ဒီထၢဒၣ်အံၤ အပှၤတမ့ၢ်ဘၣ်ဖိဒိၣ် အဝဲဒုးအဲၣ်ဒိးတဲနၤ အဲၣ်ဘၣ်နၤမးတဲဘၣ်နၤလီၤ. ဒ်လဲၣ်ခီလဲၣ် ဒၣ်အံၤ မတၤဒုးတၢ်ဂ့ၢ်တၢ်ကျိၤကဲထီၣ်သးလီၤ. အဝဲဒုးပှၤဒူဖိတဝီဖိဘၣ်နီၤနီၤန့ၣ် လဲၤလီၤလၢကၠီၤပၤနူၢ်ထီၣ်ပြးသးန့ၣ် နၢ်ဟူတၢ်သီၣ်တၢ်သဲထီၣ်ဒ်အံၤနီၤ အဝဲကၠီၤလိၣ်ကၠီၤပၤသ့ၣ်တဖၣ်အံၤနီၤ မ့ၢ်ခဲမုၢ်ဆ့ၣ်ဧါ ခဲတဆ့ၣ်ဧါဒုးဘၣ်သ့ၣ်သ့ၣ်န့ၣ် ကဲထီၣ်ဝဲဒၣ်လၢပဒူပတဝီအံၤနီၤ တၢ်ကကဲထီၣ်သးဒီးနၤဒ်လဲၣ် တဲတဘၣ်ဘၣ်နၤ. အဝဲဒုးပဒူပတဝီဘၣ်သ့ၣ်သ့ၣ်န့ၣ်နီၤ ကၠီၤလိၣ်ကၠီၤပၤဒီးကဲထီၣ်ဒုးကြီပှၤဒီးတဲတဘၣ်ဘၣ်နၤ. ပှၤတဖျၢၣ်ဖိလီၤနၤ ဖးယုၢ်မုၣ်အမိၢ်လီၤနၤ ပှၤကနီၤနီၤကစုကစုနီၤဧၢနီၤ. 6 တလါနၤ ဖိခွါဧၢ အဝဲဒုးဘၣ်ဒီးမုၢ်ဂၤဖါတံၢ်သ့ၣ်တဖၣ်တဲပၠးနၤဒုး မ့ၢ်ကြီသ့နီၤ ဘၣ်မနုၤဃိလဲၣ် ဘၣ်ဃးလၢနမုၢ်ဂၤဖါတံၢ်သ့ၣ်တဖၣ်အံၤ လံၣ်ထီၣ်လီတၢ်ဒုးတအိၣ်နီတဘျီဘၣ်နၤတဲဝဲ. ခဲန့ၣ်ဘျီန့ၣ်နီၤ ပှၤဖးယုၢ်မုၣ်န့ၣ် ကနၣ်တပၤဘျီနၤ ကွၢ်ဃီၤက့ၤဝဲနီၤ တၢ်အုးဖးဃးတဒုန့ၣ်နီၤ တဲထီၣ်ဝဲဒ်လဲၣ်. ကဲဖးဃးနီၤ အဝဲမ့ၢ်လီၤတံၢ်ဧါတလီၤတံၢ်ဧါ သနာ်က့န့ၣ်နီၤ သးနာ်အီၤသုလီၤ မုၢ်ဂၤဖါတံၢ်. ဖးဃးနလဲၤကွၢ်ကွၢ်တၢ်လၢကၠီၤလိၣ်ကၠီၤပၤနူၢ်ထီၣ်ပြးသးနီၤ သနာ်က့န့ၣ်နီၤ ထိလီၤခိၣ်လိၤလိၤဖဲန့ၣ်နီၤ ဖးယုၢ်မုၣ်န့ၣ်တဲပၠးဝဲဘၣ်ဃးလၢ ဖးဃးဒုနီၤ တၢ်လီၢ်ဖဲန့ၣ်ဖဲန့ၣ်ဖဲန့ၣ်နၤ ဖးဃးဒုန့ၣ်နီၤ တဝံဒိၣ်ခံဃၢဘၣ် ညိလီၤဘျီန့ၣ် နခီလီၤဖဲမုၢ်နုာ်တခီန့ၣ်လီၤနီၤ. ဖးဃးန့ၣ်လဲၤလီၤ တဲဝဲဖးဃးန့ၣ်လဲၤလဲၤလဲၤနီၤ ဒ်သိးတၢ်အုးနီၤ ဒ်သိးတၢ်အုးယိၤသ့ၣ်တဖၣ်နီၤ ယိၤလၢသ့ၣ်ခံဝၣ်ခံနီၤ ဘၣ်ကိးထံၣ်ထံၣ်ဒီး ဟးဝဲဒၣ်လၢဟီၣ်ခိၣ်လိၤဒီးအိၣ်ဒီးယဲၢ်တဲဝဲ လဲၤလဲၤလဲၤနၤ လဲၤမံတ့ၢ်လၢကျဲတနၤနီၤ နာ်က့ဒ်သိးဖးယုၢ်မုၣ်တဲပၠးအီၤန့ၣ်တဲဝဲ တုၤလၢမုၢ်ဆ့ၣ်ဝါလီၤန့ၣ်နီၤ ကဘၣ်လဲၤခီဃီၤဝဲတဝီန့ၣ် အိၣ်တဖျၢၣ်ခံဖျၢၣ်ဒီးက့ၤ နာ်က့သ့ၣ်န့ၣ်နီၤ ပှၤတတုၤဝဲတဝီခံဖျၢၣ်န့ၣ် အဘၢၣ်စၢၤဒံးဘၣ်န့ၣ်နီၤ လူကျဲတီၤလိၤန့ၣ်နၤ ဝ့ၢ်ကၠီၤလိၣ်ကၠီၤပၤနၤ ဒီးပျဲၢ်ဘီၣ်ဒီဒူၣ်ဒီထၢနီၤ ဟဲထီၣ်ဝဲဒ်နၤ ဒဲးဃဲၤဒဲးကွၢ်နၤ ဒီးဘီနီၤ ဒီးချံၣ်ဒီးပျၢ်န့ၣ်တဲဝဲ ပှၤတုၤလၢတၢ်အုးဖးဃးဒုန့ၣ် ထံၣ်ထီၣ်ဝဲဒ်န့ၣ်လီၤန့ၣ် အီၣ်ကနၣ်ဝဲဝဲတလိၤညါလၢၤဘၣ်. ပှၤဒူဖိတဝီတဲဒၣ်အံၤ တကမၣ်ဘၣ်နီၤ မ့ၢ်ဒၣ်ဘၣ်လီၤ အဝဲကဘၣ်က့ၤကရီလၢသးဒူသးတဝီနီၤ လၢသးသရၣ်အဒူအတဝီလီၤ. တၢ်အုးယိၤဖးဃးန့ၣ်နီၤ တဝံဒိၣ်ခံဃၢလၢၤဘၣ် ဘျံးကဒါခိၣ်န့ၣ် ဟးက့ၤဝဲလၢတၢ်ကရီကဒါပူၤလီၤတဲဝဲ. တၢ်အုးယိၤဒုန့ၣ် ဟးက့ၤ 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 ဟးက့ၤနၤ ပှၤတဖျဲၣ်ဟိနၤ မ့ၢ်ဘၣ်တဲလၢဖုၣ်န့ၣ်နီၤ ဟးက့ၤမံတ့ၢ်လၢကျဲတနၤဒီးယ့တဲဝဲ. တုၤလၢမုၢ်ဆ့ၣ်ဝီန့ၣ်နၤ ကရီက့ၤဝဲန့ၣ် တဲဝဲမုၢ်ကျိၤတထူၣ်ဒီးန့ၣ် ခီလီၤဝဲလၢဖးယုၢ်မုၣ်တဝီန့ၣ်လီၤ. ဟးက့ၤစံၣ်မး တိကျိ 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 တိကျိနၤ ဟၢသရၣ် ဟၢသရၣ်နၤ ပှၤဒူဖိတဝီသ့ၣ်တဖၣ်န့ၣ်နီၤ လီၤကမၢကမၣ်လီၤက့နီၤ. ဘၣ်နီၤနီၤနၤ ကွၢ်ဝဲတၢ်အုးဒုန့ၣ် ကရီကဒါနၤ လူၤကိး ဝ့ၢ်ဝီၤတၢ်လီၤဂာ်တၢ်လူၤတၢ်ဃိလဲၣ်နၤ. ခဲန့ၣ်ဘျီန့ၣ်နၤ ဖးယုၢ်မုၣ်န့ၣ်ဂဲၤထၢၣ်မးရီနီၤ ဒီးဖျီဖးဃးလဲၤတုၤနၤ အပှၤရၣ်ဧၢ အဝဲဒုနီၢ်ကီၢ်လီၤ ဒ်သိးပှၤဒူဖိတဲပၠးဝဲဒု ကၠီၤလိၣ်ကၠီၤပၤ အပျဲၢ်သ့ၣ်ဘီၣ်သ့ၣ်တဖၣ်န့ၣ် ဘၣ်သ့ၣ်သ့ၣ်ခဲမုၢ်ဆ့ၣ်ဒု ကဲထီၣ်တုၤဖဲပဒူပတဝီအံၤလီၤနီၤ. ဖဲပကတဲဘၣ်နီၤ ဖးယုၢ်မုၣ်န့ၣ်နီၤ ဆိကမိၣ်လၢကစံၣ်ခူသူၣ်ဝဲလၢသံဒိၣ်ပှၢ်ဒိၣ် အဆၢကတီၢ်န့ၣ်နီၤ ပှၤကွၢ်တၢ်လၢပှၤဒူဖိတဝီအဂီၢ်သ့ၣ်တဖၣ်အံၤ ဘၣ်ကိၢ်ဘၣ်ဂီၤတၢ်ယံၤ သးမ့ၢ်ပူၤဖျဲးထဲနီၤ သးဟံၣ်ဖိဃီဖိ သးမ့ၢ်ပူၤဖျဲးထဲသးတမူတကိးနီၤ ဒီး တၢ်ဒိၣ်ဝါဒီးပယိၤမုၣ်ဒီးဖးဃးဒုလီၤန့ၣ် ပှၤဒူဖိတဝီသ့ၣ်တဖၣ်အိၣ်တ့ၢ်လီၢ်ခံဒု မ့ၢ်တၢ်ကကဲထီၣ်သးအဝဲသ့ၣ်ဒ်လဲၣ်. ကးဝဲယဂ့ၢ်ယကျိၤနီၤ ယမ့ၢ်တဲလၢစံၣ်နီၤ အဝဲ sorry နီၤ မ့ၢ်ကးဝဲ ပှၤဒူဖိတဝီသ့ၣ်တဖၣ်ဒီး ပှၤဒူဖိတဝီသ့ၣ်တဖၣ်န့ၣ် မ့ၢ်တဲလၢယစ့ၢ်ခိၣ်သူလၢသံၣ်ဘိးဘၣ်ဂၤဧိၤ, ယတအိၣ်လၢတဝီဖျၢၣ်ဘၣ်န့ၣ်နီၤ တဝီဖျၢၣ်ဘၣ်ဒီးတၢ်ကကဲထီၣ်သးန့ၣ်နီၤ နးနးကလံၤလီၤ. ဖးယုၢ်မုၣ်န့ၣ်သ့ၣ်ညါဆိပာ်စၢၤဝဲနီၤ, ဖးယုၢ်မုၣ်န့ၣ်နီၤ ကိးဖှိၣ်ဝဲတၢ်အိၣ်ဖှိၣ်လီၤ တဘျီန့ၣ်နၤ ပှၤ ဖးယုၢ်မုၣ်န့ၣ်နီၤ တဲကျၢၤဘၣ်က့ၤပှၤဒူဖိတဝီဖိနီၤ တဂၤတတီၤ တဂၤတတီၤလီၤန့ၣ်တဲဝဲ ကိးဝဲတၢ်အိၣ်ဖှိၣ်ဒ်လဲၣ်နီၤ ကဲကဲ မုၢ်ဂၤဖါတံၢ်သ့ၣ်နီၤ နသုဆိကမိၣ်ဆိကမးဒီးယဲလဲၣ်, အဝဲမၤတဘၣ်လၢၤဘၣ်နီၤ ကၠီၤလိၣ်ကၠီၤပၤဒီးပျဲၢ်ဘီၣ်, ဒ်သိးသးတၢ်အုးဖးဃးဒုးတဲဝဲန့ၣ်နီၤ ဟဲထီၣ်ဒုးဟဲထီၣ်ဒီဒူၣ်လံ. အဝဲဘၣ်သ့ၣ်သ့ၣ်ခဲမုၢ်ဆ့ၣ်န့ၣ်နီၤ ဂီၤခီဧါ ဟါလီၤခီဒုးကတုၤလီၤ. မ့ၢ်တုၤလၢပဒူပတဝီအံၤနီၤ မ့ၢ်တၢ်ကကဲထီၣ်သးဒီးပှၤဒ်လဲၣ်မး တဲတဘၣ်ဘၣ်. အဝဲန့ၣ်ကတဲာ်ကတီၤထီၣ်သးနီၤ တနံၤညါအံၤ ဘၣ်သ့ၣ်သ့ၣ်န့ၣ် ပကသုးထီၣ်သးလၢထးခီ လၢထးခီလီၤမးနီၤ ဘၣ်ဃးလၢတဝီဖျၢၣ်အံၤ ပတအိၣ်လၢၤဘၣ်နီၤ. ဖးယုၢ်မုၣ်န့ၣ်တဲထီၣ်ဝဲဒ်န့ၣ်လီၤန့ၣ် ပှၤဒူဖိတဝီန့ၣ် နပှၢ်မဲာ်လီၤစဲခီလီၤစဲနီၤ, ဘၣ်နီၢ်နီၢ် ကဘၣ်ပာ်တ့ၢ်ဝဲဟံၣ်ဃီ တၢ်လီၢ်တၢ်ကျဲစံးလီၢ်နၤလီၢ်, ကဘၣ်ပာ်တ့ၢ်ဝဲဒီးသံၣ်ဒီးဃုာ်နီၤ, သနာ်က့ဒီးတၢ်ဖိတၢ်လံၤတအိၣ်ဒီးက့နီၤ အမိၢ်န့ၣ်တဲထီၣ်တယ့ၢ်လီၤနၤ. အါ ပှၤဖိခွါဖးယုၢ်မုၣ်ဧၢ နတဲတၢ်ခါဒုးဘၣ်ဝဲလဲၣ်, မိၢ်တဲ, သနာ်က့ဒီးဖဲအသံသံနီၤ ကတဲာ်ကတီၤသးဒီး ပကတြီဆၢ တြီဆၢမ့ၢ်န့ၢ်ဘၣ်ဒီး ပဃ့ဝံသးစူၤဝဲကၠီၤလိၣ်ကၠီၤပၤ အပျဲၢ်အဘီၣ်သ့ၣ်တဖၣ်န့ၣ်, ဒီးကၠီၤလိၣ်ကၠီၤပၤန့ၣ် မၤတဘၣ်ဘၣ်. ဘၣ်မနုၤဃိလဲၣ် အံၤနကွၢ်ပှၤဒူဖိတဝီသ့ၣ်တဖၣ်အံၤ ကဘၣ်သုးထီၣ်သးလၢမုၢ်ထီၣ်တခီန့ၣ်န့ၣ် မ့ၢ်န့ၣ်အဘၣ်လီၤ. နာ်က့ကဘၣ်တ့ၢ် ကဘၣ်ပာ်တ့ၢ်က့ၤဝဲ ဟံၣ်ဃီတၢ်လီၢ်တၢ်ကျဲ ဒီးဃုာ်ဒီးသံၣ်ဒီးစံးလီၢ်နၤလီၢ်တၢ်ဖိတၢ်လံၤန့ၣ် ဒီဒူၣ်ဒီထၢလီၤ. ကဘၣ်မၤတ့ထီၣ်က့ၤဝဲဒူတဝီသ့ၣ်တဖၣ်လၢအသီန့ၣ်နီၤ ဆိကမိၣ်န့ၣ် နသးကညီၤဘၣ်ယၤ ဘၣ်နီၢ်နီၢ်ဒီးပှၤသူၣ်ကံၢ်သးပှၢ်ဒီးအိၣ်, ဘၣ်နီၢ်နီၢ်ဖိဒံဖိသၣ်ဒီးပှၤမိၢ်ဒံမုၣ်ဒီးအိၣ်ဒီးက့ၤနီၤ. ပှၤဖးယုၢ်မုၣ်န့ၣ်နီၤ စးထီၣ်ဝဲအမိၢ်တဲပျးအီၤနီၤ ဒ်သိးပှၤဒူဖိတဝီန့ၣ်နီၤ ထံၣ်ဝဲအမိၢ်တၢ်ထံၣ်န့ၣ်ဘၣ်လီၤ သနာ်က့ကစၢ်န့ၣ် ဖဲဆိကမိၣ်ဆိကမးတၢ်ဆၢကတီၢ်န့ၣ်နီၤ တဖျါဖိကွၢ်ကၠိဝဲလၢမုၢ်ထီၣ်န့ၣ်နီၤ ပှၤဟဲလီၤတဂၤတဲဝဲ ပှၤသးပှၢ်ဟဲလီၤတဂၤန့ၣ်နီၤ ဟဲလီၤဝဲဘူးထီၣ် ဘူးထီၣ်ဘူးထီၣ်နၤ, ပှၤဖျါဖိနၤ ပှၤဒူဖိတဝီသ့ၣ်တဖၣ်န့ၣ်နီၤ ကွၢ်ထီၣ်တၢ်လၢမုၢ်ထီၣ်တခီန့ၣ်နီၤ ထံၣ်ဝဲလီၤနၤ. အ့ ဒီးတမ့ၢ်ဝဲ နကွၢ်ဒ်နၤ ဖုသးပှၢ်ဟဲလီၤလၢတဝီခိၣ်ထီၣ်တဂၤ လီၤဂာ်ဒ်သိးဖုအံၤသ့ယီၢ်ယီၢ်ဘၣ်ယီၢ်ယီၢ် သုကွၢ်ကွၢ်တဘျီဖိတဲဝဲ နကွၢ်ထီၣ်ယၤကွၢ်ထီၣ်နီၤ မ့မ့ၢ်လၢဖးယုၢ်လါဒီး ဖးယုၢ်လါဝဲလဲၣ်နီၤ ဖးယုၢ်မုၣ်န့ၣ်ကွၢ်ထီၣ်ဒီးက့ၤတဲဝဲ ကွၢ်ဝဲန့ၣ် တၢ်ဟဲလီၤဘူးထီၣ် ဘူးထီၣ်ဘူးထီၣ်န့ၣ်နီၤ တမ့ၢ်တၢ်ဂုၤတၢ်ဂၤနီတမံၤဘၣ် တဲဝဲဒၣ်မ့ၢ်ဒၣ်ပၢ်ဖးယုၢ်လါန့ၣ်လီၤ. ပှၤခါဆူခါပှၤဖးထီနီၤ ဟဲလီၤညါကိညီ ကိညီကိညီနီၤ. ကဲ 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 ဘၣ်ကိၢ်ဘၣ်ဂီၤတဂ့ၤ ဘၣ်ကိၢ်ဘၣ်ဂီၤတဂ့ၤနီၤ တနံၤညါအံၤပဒူပတဝီအံၤ ကကဲထီၣ်က့ၤဝဲတၢ်သူတၢ်ပှီၤတဝီလီၤနီၤ. ကဲ ပှၤဒူဖိတဝီဖိကိးနံၤနီၢ်ဂၤဒဲး အဝဲအံၤနီၤ ကနၣ်ယကလုၢ် ဘၣ်ဃးလၢတၢ်ဖိတၢ်လံၤနီၤ နသုဘုၣ်အီၤထိၣ်ဖိဆီဖိနီၤ ထွံၣ်ထီသၣ်မံညီ ဘၣ်ဃးလၢဃုာ်လီၢ်စံာ်လီၢ်သ့ၣ်တဖၣ်န့ၣ်နီၤ ပတဘၣ်လိၣ်ဖံးအီၣ်မၤအီၣ်လၢၤဘၣ် ကကဲထီၣ်က့ၤတၢ်သူတၢ်ပှီၤတဝီလီၤ. ပကအီၣ်ဘၣ်ဝဲနီၤ တဘၣ်လိၣ်ဖံးအီၣ်ဃုာ်ဖံးအီၣ်သံလၢၤဘၣ်နီၤ ဘၣ်ခါန့ၣ်နီၤ ဘၣ်ဃးလၢတၢ်အီၣ်တၢ်အီသ့ၣ်တဖၣ်န့ၣ် ကတုၤအိၣ်ပှၤလီၤ. အဝဲယအဲၣ်ဒိးတဲသုဒ်အံၤနီၤ အီၣ်လၢတၢ်သွံၣ်တၢ်သွံတၢ်ဖံးတၢ်ညၣ်လၢၤတဂ့ၤ တထံၣ်န့ၣ်ဒ်န့ၣ် ခံထံၣ်တထံၣ်န့ၣ်နီၤ ဘၣ်ဃးလၢအ့ၣ်လိာ်ဆိးက့လိာ်သုသးတဂ့ၤ. သၢထံၣ်တထံၣ်န့ၣ်နီၤ မ့ၢ်ဘၣ်တဲန့ၣ် အိၣ်လၢတၢ်သူၣ်ကစီသးကစီနီၤ သနာ်က့ကၠီၤလိၣ်ကၠီၤပၤပျဲၢ်ဘီၣ်န့ၣ် ခဲမုၢ်ဆ့ၣ်ဘၣ်သ့ၣ်သ့ၣ်ဂီၤခီန့ၣ် ကဟဲထီၣ်လီၤ ဟဲထီၣ်ကတုၤလီၤ. အဝဲအံၤတဝီဖျၢၣ်အံၤ သးကခွဲးဘၢက့ၤဝဲလီၤနီၤ. သးမ့ၢ်ခွဲးဘၢန့ၣ် ကၠီၤလိၣ်ကၠီၤပၤပျဲၢ်ဘီၣ်သ့ၣ်တဖၣ်န့ၣ်နီၤ ဟဲထီၣ်န့ၣ် တထံၣ်လၢတဝီလၢၤဘၣ် ကထံၣ်ဝဲလၢသံၣ်ဘိးပှၢ်ပူၤနီၤ ဒ်သိးကစၢၢ်ကလိသ့ၣ်ဒိၣ်ကျိၤသွါ ကဲထီၣ်ဒ်သိးပှၢ်ဖးဒိၣ်တဘ့ၣ်လီၤနီၤ. ပှၤတုၤလၢဖးယုၢ်လါန့ၣ်နီၤ တဲထီၣ်ဝဲဒ်န့ၣ်လီၤန့ၣ် နပှၤတဖျါဝဲနၤ အဖိခွါဖးယုၢ်မုၣ်န့ၣ် ကွၢ်ဃီၤန့ၣ် အၢမ့ၢ်ထီၣ်ယ့ၤ နပၢ်ဖုအံၤသ့တဲဝဲ အဝဲဒုးဒ်သိးတဲန့ၣ်မ့ၢ်လီၤလီၤနီၤ အဝဲဒီးကျူကျဲးစၢးမၤလၢအဂ့ၤကတၢၢ်လီၤနီၤ ဘၣ်ကိၢ်ဘၣ်ဂီၤလၢပှၤဒူဖိတဝီအဂီၢ်လီၤတဲဝဲ. သနာ်က့န့ၣ်နီၤ ဖးယုၢ်မုၣ်န့ၣ် တုၤလၢတဲထီၣ်ဝဲပၢ်ဒ်န့ၣ်န့ၣ်နီၤ ပၢ်ဖုအံၤသ့န့ၣ် ကွၢ်ဃီၤကဒါလၢအမိၢ်န့ၣ်နီၤ လီၤဂာ်ဒ်သိးသူၣ်က့သးပှၢ်ထီၣ်နီၤ ထံၣ်က့ၤဝဲဒၣ်ဖးယုၢ်လါဒ်န့ၣ်ဒၣ်ပှၤ ကစၢ်န့ၣ်မၤသးဒ်သိးဆၢထၢၣ်ညီဘူးအကျၢၤယံၤနၤ ဖးယုၢ်လါန့ၣ်ကွၢ်ဝဲအမါန့ၣ်ဘျးလီၤနီၤ သနာ်က့ဃုဝဲတၢ်ဂ့ၤတၢ်ဝါဒ်သိးကဲဝဲဖုအံၤသ့န့ၣ် အိၣ်လၢတၢ်ဂ့ၤတၢ်ဝါလီၢ်လီၤ. နာ်က့သ့ၣ်န့ၣ်နီၤ ဖးယုၢ်လါန့ၣ်တဲထီၣ်ဝဲကဲ မၤန့ၢ်ကိးဂၤဒဲးဧါ ဒ်သိးတဲတ့ၢ်သုန့ၣ် မၤန့ၢ်လီၤ မၤန့ၢ်လီၤဖု ဘၣ်နီၢ်နီၢ်ဒုးပှၤ ကွၢ်နီၣ်ကွၢ်ဃါက့ၤဝဲဖးယုၢ်လါတဘၣ်ဘၣ်အိၣ်တနီၤနီၤနီၤ ကးထံကးကိၢ်က့ၤဝဲလိာ်သးန့ၣ် ပှၤမ့ၢ်ဖးယုၢ်လါမ့ၢ်ဧါ တမ့ၢ်ဧါနီၤ တၢ်လီၤမၢ်အနံၣ်အလါအါနီၤ စးထီၣ်လၢဟးထီၣ်ဒူတဝီဃၢၤန့ၣ် မ့ၢ်ဘၣ်တဲန့ၣ်နီၤ တဝီသးပှၢ်မးန့ၣ်နီၤ သနာ်က့န့ၣ် လဲၤပူၤက့ၤလံမး ဘၣ်တဲန့ၣ် ခဲန့ၣ်ဘျီန့ၣ်နီၤ ပှၤဒူဖိတဝီသ့ၣ်တဖၣ်ကိးနံၤနီၢ်ဂၤဒဲး အၢၣ်လီၤအီလီၤဝဲလၢ ဖးယုၢ်လါန့ၣ်နီၤ ကခွဲးဘၢက့ၤဝဲတဝီန့ၣ် ကကဲထီၣ်ပှၤသူပှၤပှီၤတဝီန့ၣ်နီၤ တအီၣ်လၢတၢ်ဖံးတၢ်ညၣ်လၢၤဘၣ် ကအိၣ်လၢတၢ်သူၣ်ကသံသးကစီ ယိယိဘျၢဘျၢနီၤ ဖးယံာ်လၢတဲထီၣ်ကဲ အဝဲန့ၣ်နီၤ ဘံၣ်လီၤမဲာ်ကိးဒံနီၢ်ဂၤဒဲး, ကၠီထီၣ်မဲာ်နီၢ်ဂၤတဂ့ၤနီၤ. သနာ်က့န့ၣ်နၤ သးမ့ၢ်တဲထီၣ်တထံၣ်န့ၣ် တဲပိာ်သးခံထံၣ်အီၤ, သးမ့ၢ်တဲခံထံၣ်န့ၣ် တဲထီၣ်ပိာ်သးခံထံၣ်နီၤ, ဒ်သိးသးတဲထးခိၣ်န့ၣ် တဲပိာ်ဒၣ်သးထးခိၣ်လီၤ, ရိးပယၤသးထးခိၣ်လီၤနီၤ. ဖးယံာ်လါန့ၣ်တဲထီၣ်အံၤနီၤလံ ပှၤဒူဖိတဝီသ့ၣ်တဖၣ်နၤလၢဃုာ်ဒီးဖိဒံဖိသၣ်နီၤ, ဘံၣ်လီၤမဲာ်တဂၤ တဂၤတဂၤနီၤ တုၤလၢဘံၣ်လီၤမဲာ်ဝံၤလၢာ်လီၤန့ၣ်, ဖးယံာ်လါန့ၣ်တဲထီၣ်ကဲ ကၠီထီၣ်မဲာ်တဂ့ၤအီၤနီၤ ကစးထီၣ်လီၤတဲဝဲ. ဖးယံာ်လါန့ၣ်ရိးလံနီၤ မ့ၢ်တၢ်အူတၢ်ပီနီၤ မ့ၢ်ထူဖးသၣ်ကမဲာ်ဒုးတဲတဘၣ်တဲဝဲ, ရိးတထံၣ် ပှၤဒူဖိတဝီဖိရိးတထံၣ် ရိးတထံၣ် ပှၤဒူဖိတဝီရိးထံၣ်တဲဝဲ, နရိးယၤရိးဘျီန့ၣ် တဲဝဲတဖျါဖိန့ၣ် တၢ်ခံးလီၤဝဲကဝံၤတဲဝဲ, လီၤဂာ်တထံၣ်မုၢ်မဲာ်လါမဲာ်နီၤ တထံၣ်လၢတၢ်ကပီၤလၢၤဘၣ်တဲဝဲ. တဖျါဖိန့ၣ် ဖးယံာ်လါန့ၣ် တဲထီၣ်က့ၤဝဲရိးပိာ်အံၤခံထံၣ်နီၤ, နရိးယၤရိး နရိးယၤရိးတဖျါလီၤန့ၣ်တဲဝဲ, တၢ်ကပီၤထီၣ်ကွၢ်တဘျီဖိန့ၣ် အ့ၣ် ဘၣ်ဃးလၢပှၤစံာ်လီၢ်ပှဲၤလီၢ်သ့ၣ်တဖၣ်န့ၣ်နီၤ ပှၤဘုဟုပှဲၤလၢပှဲၤလီၤတဲဝဲ, ဘၣ်ဃးလၢတၢ်အီၣ်တၢ်အီသ့ၣ်တဖၣ်န့ၣ် လၢလၢပှဲၤပှဲၤလီၤနီၤ. ကွၢ်က့ၤဝဲန့ၣ်နီၤ လီၤဆီဒၣ်တၢ်လၢပှၤဟံၣ်ပှၤဃီသ့ၣ်တဖၣ်န့ၣ်နီၤ ခိၣ်တိခါန့ၣ် ဒဲဃာ်ပြဲးန့ၣ် ကဲထီၣ်ဝဲဒၣ်ဟံၣ်မူနီၢ်နီၢ်လီၤတဲဝဲ. ဘၣ်ဃးလၢပှၤဟံၣ်ဒိၣ်ထီၣ်ဒိၣ်ထီၣ်သ့ၣ်တဖၣ်န့ၣ်နီၤ အိၣ်ခံကထၢခံကထၢတဲဝဲ. ပှၢ်တဘျီန့ၣ်ဒုး တၢ်ဖိတၢ်လံၤနီၤ ဘၣ်ဃးလၢတၢ်ဟိတၢ်ဃီတဲဝဲ, ကသ့ၣ်ကဆီနီၤ တၢ်ဖိတၢ်လံၤန့ၣ် အိၣ်မးအမျိုးမျိုးလီၤနီၤ. ရ့လိာ်သးဒ်သိးပကတဲမးနီၤ တံၤသကိးနီၢ်နီၢ်လီၤတဲဝဲ. လၢဃုာ်ဒီးတၢ်ဖိတၢ်လံၤလၢအဒူအကိာ်သ့ၣ်တဖၣ်န့ၣ်နီၤ, ဖးယံာ်လါန့ၣ်တဲထီၣ်ကဲ အဝဲန့ၣ်နီၤ ကဲထီၣ်က့ၤဝဲပှၤသူပှၤပိာ်အဒူအတဝီလံနီၤ. ကၠီၤလိၣ်ကၠီၤပၤပျဲၢ်သ့ၣ်တဖၣ်မဲထီၣ်န့ၣ်နီၤ တထံၣ်ဝဲတဝီလၢၤဘၣ်. ကွၢ်ဝဲန့ၣ်တကလီၤဂာ်ဝဲ ပကတဲမးနီၤ ပှၢ်ဖးဒိၣ်ဒီဘ့ၣ်လီၤ. ခဲန့ၣ်ဘျီန့ၣ်နၤ ပှၤဖးယံာ်မုၢ်န့ၣ်နီၤ စံးဘျုးစံးဖှိၣ်ဝဲပၢ်န့ၣ်နီၤ ဘူၣ်ထီၣ်ဘါထီၣ်ဝဲပၢ်န့ၣ်နီၤ. မ့ၢ်ဘၣ်တဲလၢအဖုၣ်န့ၣ်နီၤ ဘၣ်ဃးလၢဖးယံာ်မုၢ်တဂၤန့ၣ် အပၢ်န့ၣ်ကွၢ်လီၤဘျီန့ၣ် အပၢ်န့ၣ်တဲထီၣ်ကဲဖိခွါဧၢ, အဝဲကဲထီၣ်က့ၤဝဲပှၤသူပှၤပိာ်လံနီၤ သနာ်က့န့ၣ် ဘၣ်ဃးလၢတၤဒိၣ်ဝါမုၣ်တဂၤအံၤမ့ၢ်ဂ့ၤ ဘၣ်ဃးလၢ ပယိၤမုၣ်တဂၤအံၤမ့ၢ်ဂ့ၤနီၤ သနာ်က့န့ၣ် ကပာ်လိာ်သးဒ်သိးဒီပုၢ်ဒီဝဲၢ်လီၤနီၤ. အဲၣ်လိာ်သးဒီးအိၣ်ဃုာ်အီၣ်ဃုာ်တန့ၢ်လၢၤဘၣ်မးနီၤ သနာ်က့ကဲထီၣ်တၢ်သူတၢ်ပိာ်လံနီၤ. ခဲန့ၣ်လီၤန့ၣ် ပှၤဒူဖိတဝီကိးနံၤနီၢ်ဂၤဒဲးနီၤ ကွၢ်ဝဲတၢ်လီၤကမၢကမၣ်ဒ်န့ၣ်လီၤန့ၣ် မ့ၢ်ဘၣ်တဲန့ၣ် ကဲထီၣ်က့ၤဝဲပှၤသူပှၤပိာ်တဝီဒ်န့ၣ်တဲဝဲ. ခဲန့ၣ်ဘျီန့ၣ်နၤ ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ ဖးယုၢ်အလါန့ၣ် တဲဝဲအိၣ်တ့ၢ်ဝဲဖဲလီၤနီၤ တက့ၤလၢကစၢ်ဒူကစၢ်တဝီလၢညါဖုအ့သ့ၣ်လီၢ်ကျဲန့ၣ်ဝဲတက့ၤလၢၤဘၣ်. သနာ်က့န့ၣ်နီၤ ပှၤဒူဖိတဝီသ့ၣ်တဖၣ်န့ၣ် ဝဲမၢဝဲတ့န့ၢ်အလီၢ်လီၤဆီတခါနီၤ မၤလၢကစၢ်ကျိာ်ကစၢ်ကျါလီၤနီၤ. သနာ်က့န့ၣ်တဲဝဲ ပကတဲထီၣ်လၢကၠီၤလိၣ်ကၠီၤပၤပျဲၢ်ဘီၣ်တဘျီနီၤ ကၠီၤလိၣ်ကၠီၤပၤပျဲၢ်ဘီၣ်န့ၣ် ဟဲထီၣ်န့ၣ်နီၤ တမ့ၢ်လၢပကတဲမးနီၢ်ကီၢ်န့ၣ် ဟဲဝဲတဘၣ်လီၤယ့ၢ်ဘၣ်. သနာ်က့န့ၣ် ပှၤဒူဖိတဝီဖဲဖးယုၢ်လါတဝီန့ၣ်မးနီၤ နာ်က့န့ၣ် လဲၤတဲကျၢၤဘၣ်ကၠီၤလိၣ်ကၠီၤပၤန့ၣ် ကၠီၤလိၣ်ကၠီၤပၤငါအီၤမုၢ်နီၢ်ဒီးကျိၣ်ဒီးစ့မးနီၤ အကစၢ်န့ၣ် ဟးက့ၤထီၣ်လီၤတဲဝဲ. ပှၤဟးက့ၤထီၣ်ဘူးထီၣ် ဘူးထီၣ် ဘူးထီၣ် ဘူးထီၣ်ဝဲနၤ ပှၤတဖျါမးနီၤ အဝဲတဲထီၣ်ဝဲဒၣ်ကၠီၤလိၣ်ကၠီၤပၤဒီးပျဲၢ်ဘီၣ်နီၤ သနာ်က့ဒီးသုးမုၢ်သံၣ်ဘိသ့ၣ်တဖၣ်န့ၣ်နၤ ကဲ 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 ကစၢ်ကၠီၤပၤ အူခီ အူခီ အူခီနၤ သးကွၢ်ဝဲဒီးသးတဝီဖျၢၣ်ဒီးလီၤတူၢ်လီၤဆီဘၣ်သးရၤလီၤ. ဒီးလီၤတူၢ်လီၤဆီယါလဲၣ် နတဲနတဝီဒီးက့ၤတမဲာ်ညါတကုာ်ဒီးကတုၤလီၤတမ့ၢ်ယါနၤ. အပှၤသးတဝီဖျၢၣ်ဒီး ကၢ်လီၤဃီလီၤ. ခိၣ်တိခါဒီးအိၣ်ဒီးတၢ်ဖိတၢ်လံၤပှၤဒူဖိတဝီဖိနီၤ ဒီးဟံၣ်ဒီးဃီမုၣ်နီၢ်နီၢ်ဒီး ကဲထီၣ်က့ၤပှၢ်မုၢ်သီထိပူၤနၤ ပှၢ်ဖးဒိၣ်ဒီဘ့ၣ်ညါနၤ. သးတဝီန့ၣ်အလီၢ်ဖဲလီၤ တထံၣ်လၢၤဝဲဟံၣ်ဝဲဃီလၢၤဘၣ်နၤ. အိၣ်ကနဲတသ့ၣ်ဖိဝၣ်ဖိနၤ အိၣ်ဒၣ်သ့ၣ်ဒိၣ်ကျိၤသီကဲထီၣ်ပှၢ်ဖးဒိၣ်ဃဲထံၣ်တဘၣ်လဲၣ်နၤ. ပှၤကၢ်ကၠီၤပၤပျဲၢ်ဘီၣ်သ့ၣ်တဖၣ်ဒီးကၢ်ကၠီၤပၤန့ၣ်နၤ လဲၤထီၣ်ဝဲဒၣ်ဖဲပှၤတဂၤန့ၣ် ကွၢ်စုၣ်လီၤဝဲတဝီန့ၣ်တဲဝဲ. လဲၤထီၣ်ဘူးထီၣ် ဘူးထီၣ် ဘူးထီၣ်လီၤန့ၣ်ဒီး ပှၤကၠီၤပၤကွၢ်လီၤဝဲန့ၣ် အိၣ်ဒၣ်ပှၢ်န့ၣ်မ့ၢ်ဒၣ်ပှၢ်လီၤနီၤ. တဝီန့ၣ်တထံၣ်ဝဲလၢၤဘၣ်တဲဝဲ. ဒ်သိးဖးယုၢ်လါခွဲးဘၢက့ၤဝဲလံမးနီၤ. ခဲန့ၣ်ဘျီန့ၣ်နီၤ ပှၤကၠီၤပၤန့ၣ်နၤ လၢတၢ်သူၣ်ဒိၣ်သးဖျိးနီၤ ပှၤစုတလၢခီၣ်လၢလီၤန့ၣ် ကျီသံကမၣ်ဘၣ်က့ၤဝဲ ပှၤဒူဖိတဝီလၢဟဲဖၠၣ်လါပၠးကျဲတဂၤန့ၣ်လီၤနီၤ. ကၢ်ကၠီၤပၤကျီန့ၣ်နၤ မ့ၢ်ဘၣ်တဲနီၤ အဝဲသ့ၣ်စးဖီဒီးဖးယုၢ်လါနီၤ အပှၤဒူဖိတဝီလီၤန့ၣ် ကၠီၤပၤကျီသံအီၤလီၤနီၤ. ကၠီၤပၤန့ၣ် တဲထီၣ်ဝဲကဲ ကဲ မ့မ့ၢ်ဒ်န့ၣ်နီၤ ပှၤတဂၤသံလံ တၢ်လီၤဖဲကွၢ်အူန့ၣ် ခူၣ်လီၤဘံၣ်ခူၣ်လီၤဘၢနီတစဲးတဂ့ၤ. လံၣ်အီၣ်လီတၢ်နၤ အတဝီန့ၣ်ဘၣ်သ့ၣ်သ့ၣ်န့ၣ် တအိၣ်ဖဲဘၣ်. အိၣ်ကျီလၢန့ၣ်တပာ်ဝဲဒီးတဲတဘၣ်မးနၤ. အဝဲလံၣ်အီၣ်လီတၢ်ဒီးအတဝီဒီး တဲပၠးဝဲတဘူၣ်ဘၣ်နီၤ ဟဲနဲၣ်ဝဲလၢပှၢ်ဖးဒိၣ်နီၤ. တၢ်လၢပှၢ်ဖးဒိၣ်သ့ၣ်တဖၣ်အံၤ ဘၣ်ပျံၤတၢ်ဖိတၢ်လံၤဘီၣ်သိၣ်တၢ်ကဝဲၤ, ဘၣ်ပျံၤတၢ်ဖိတၢ်လံၤလၢအဒိၣ်ဒိၣ်လၢမၤသံပှၤကညီသ့ၣ်တဖၣ်အံၤအိၣ်လီၤနီၤ ပလီၢ်သုသး. ဘၣ်ဃးလၢချံၣ်ဖိပျၢ်ဖိနီၤ ဘၣ်ဃးလၢဘီသ့ၣ်တဖၣ်န့ၣ် ဖီၣ်ဃာ်မ့ၢ်ဘၣ်နီၤ. ပှၢ်မ့ၢ်ဘၣ်တဲလၢအဖုၣ်န့ၣ်နီၤ ကၠီၤလိၣ်ကၠီၤပၤဒီးပျဲၢ်သ့ၣ်တဖၣ်န့ၣ်နီၤ တရံးကဒါလၢပှၢ်ကတီၢ်ထံးနီၤ ဆိကမိၣ်ဝဲတဝီန့ၣ် ကအိၣ်လၢညါတဲဝဲ လဲၤလီၤနၤ တဲဝဲလဲၤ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  သနာ်က့န့ၣ် တဲဝဲဒၣ် တထံၣ်ဝဲတဝီဘၣ်နီၤ ကၠီၤပၤန့ၣ်မံတ့ၢ်ဝဲဖဲတနၤ တဲဝဲ ကၠီၤပၤန့ၣ်မံတ့ၢ်ဖဲနၤနီၤ မ့ၢ်ဘၣ်တဲလၢအဖုၣ်န့ၣ်နီၤ လၢတၢ်မံမီၢ်န့ၣ်တဲဝဲ ဖးယုၢ်လါန့ၣ်ဒုးမံမီၢ်အီၤနီၤ ဖးယုၢ်လါန့ၣ်ဟဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်န့ၣ်နီၤ ပှၢ်ကၠီၤပၤန့ၣ် လၢတၢ်မံမီၢ်န့ၣ်နီၤ ပှၢ်ဝဲထံၣ်ဝဲဒၣ်ဖးယုၢ်လါန့ၣ်တဲဝဲ ဒီးဖျီၣ်ဖုတဲဝဲ နမ့ၢ်ကၠီၤပၤတဂၤလၢနသူၣ်လီသးကွံတၢ်, နမ့ၢ်ကၠီၤပၤတဂၤလၢတယိတဘျၢဘၣ်နီၤ, ခဲမုၢ်ဆ့ၣ်န့ၣ် မုၢ်မ့ၢ်ဝါထီၣ်န့ၣ် ကိးထီၣ်လိာ်သးနပျဲၢ်တဘီ ဒီးနသုးမုၢ်သံၣ်ဘိန့ၣ် က့ၤအိၣ်က့ၤဒၣ်နကစၢ်နူၢ်ထီပြးသးန့ၣ်ကဲလံ. ဟဲလၢတၢ်လီၢ်ဖဲနီတဘျီတဂ့ၤမ့ၢ်နီၤ, သနာ်က့န့ၣ် သးတဲတ့ၢ်သုဒ်အံၤလီၤနီၤ, နသုမ့ၢ်ဟဲဃုစဲးဝဲဒၣ်တဝီဖျၢၣ်လဲၤလိာ်န့ၣ်နီၤ, သးကမၢလီၤတၢ်အုးတၢ်သီၣ်ပယိၤ ဘံနသုဒီးကအီၣ်သုနီၤ, ဘၣ်ဃးလၢဘီသိၣ်တၢ်ကဝဲၤသ့ၣ်တဖၣ်အံၤနီၤ, နသုကကဲထီၣ်က့ၤဝဲတၢ်ဖိတၢ်လံၤလၢအဒူဒူအဒိၣ်ဒိၣ်သ့ၣ်တဖၣ်န့ၣ် အဆၣ်ခဲလၢာ်လီၤ. ခဲမုၢ်ဆ့ၣ်န့ၣ်နီၤ ထိလီၤခိၣ်န့ၣ် က့ၤက့ၤဒီးသုးမုၢ်သံၣ်ဘိန့ၣ်ခဲလၢာ်န့ၣ်နီၤ, ဖုအ့သ့းဖးယုၢ်လါန့ၣ်နီၤ တဲထီၣ်ဝဲဒၣ်ကၠီၤပၤတဂၤဒ်န့ၣ်လီၤန့ၣ် ထိလီၤခိၣ်န့ၣ် ဟးက့ၤလီၤဝဲ, ဟးက့ၤ ဟးက့ၤနီၤ ဖဲအဝဲအဒူအတဝီနီၤ ပှၢ်ဖးဒိၣ်န့ၣ် လီၤမၢ်ဝဲန့ၣ်လီၤ တဲဝဲ. ပှၢ်ကၠီၤပၤန့ၣ်နၤ မံနီၣ်လီၤနၤ ပှၢ်ပျဲၢ်ဘီၣ်သ့ၣ်တဖၣ်ကတဲာ်ကတီၤထီၣ်သးနၤဧၢနီၤ, တၢ်န့ၣ်ကစဲးဃုဝဲတဝီဖျၢၣ်န့ၣ်ဒၣ်တဲဝဲ. သနာ်က့န့ၣ် ကၠီၤပၤန့ၣ် တဲထီၣ်ဝဲပျဲၢ်ဘီၣ်ဒီးသုးမုၢ်သံၣ်ဘိသ့ၣ်တဖၣ်န့ၣ်, ကဲ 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 အိၣ်ခိး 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 တၢ်ဂ့ၢ်တၢ်ကျိၤဂၤအံၤ အဲၣ်ဒိးတဲပၠးသု, သးမံမီၢ်တၢ်ဂၤအံၤ လီၤတူၢ်လီၤဆီရၤမး လီၤတူၢ်လီၤဆီရၤမးနီၤ, တၢ်မံမီၢ်ယၤဒုး တမံမီၢ်ဘၣ်နီတဘျီဘၣ်. ကၠီၤပၤန့ၣ် တဲထီၣ်တၢ်ဒ်န့ၣ်လီၤန့ၣ်နီၤ အပျဲၢ်ဘီၣ်ဘၣ်ဃးလၢသုးမုၢ်သံၣ်ဘိသ့ၣ်တဖၣ်န့ၣ်နီၤ ဒ်သိးကဲဝဲကၠီၤပၤန့ၣ် အသုးမုၢ်သံၣ်ဘိသ့ၣ်တဖၣ်နီၤ ပျဲၢ်ဘီၣ်န့ၣ် ကနၣ်ကိးဂၤဒဲးလီၤတဲဝဲ. ခဲန့ၣ်လီၤန့ၣ်နၤ တဲဝဲကဲ ကဲ အိၣ်ဘှီၣ်ကလာ်နီၤ, မနၤကသးမံမီၢ်ဝဲဖုအ့သ့းသးပှၢ်တပၤနီၤ သးပှၢ်ဒုးဖးဒိၣ်လံ. ဖုအ့သ့းတဖၣ်န့ၣ် မ့ၢ်ဘၣ်တဲနီၤ အသးနံၣ်န့ၣ် သးကွၢ်န့ၣ် ကအိၣ်လၢကယၤလံ. ခါဆူၣ်ဖးထီနီၤ ကူတၢ်ကၤတၢ်န့ၣ် ဒ်သိးဘီသိၣ်ဘ့ၣ်လီၤ. နာ်က့သ့ၣ်န့ၣ်နီၤ တဲပှၤတလိၣ်စဲးဃုလၢတဝီဖျၢၣ်တဂ့ၤ, ဘျံးခိၣ်ဒီးပကဘၣ်က့ၤလီၤ. ပမ့ၢ်စဲးဃုတဝီဖျၢၣ်လဲၤလိာ်န့ၣ် ပကကဲထီၣ်က့ၤဝဲပယိၤဆၣ်နီၤ, ပကကဲထီၣ်က့ၤဝဲဘၣ်ဃးလၢတၢ်ဖိတၢ်လံၤလၢအဒိၣ်ဒိၣ်သ့ၣ်တဖၣ်န့ၣ် အဆၣ်အီၣ်ခဲလၢာ်လီၤ. အဝဲဒုးတၢ်မံမီၢ်ဂၤလီၤပျံၤလီၤဖုးနီၤ, ဘၣ်ကိၢ်ဘၣ်ဂီၤတၢ်ဒိၣ်မး ပျဲၢ်သ့ၣ်ဘီၣ်သ့ၣ်ဖိသ့ၣ်လံၤသ့ၣ်ကဲ, ပတစဲးဃုလၢတဝီဖျၢၣ်လၢၤဘၣ်နီၤ, ပကထိလီၤခိၣ်လီၤပကက့ၤလီၤတဲဝဲ. ကစၢ်ကၠီၤပၤန့ၣ်နီၤ တုၤလၢမံမီၢ်ထီၣ်ဝဲနီၤ ဖးယုၢ်လါတဲတၢ်ဒ်န့ၣ်လီၤန့ၣ် အကစၢ်န့ၣ် တလူၤဃုဝဲတဝီဖျၢၣ်လၢၤဘၣ်တဲဝဲ. ကိးထီၣ်သးဒီးသုးမုၢ်သံၣ်ဘိဒီးပျဲၢ်တဘီ ဒၢးထီၣ်ကသံၣ်ဒၢးထီၣ်ကဆီလီၤန့ၣ် ထိလီၤခိၣ်လၢအကစၢ်နူၢ်ထီပြးသးန့ၣ်လီၤ. က့ၤလီၤ တဲဝဲက့ၤ က့ၤ က့ၤနၤ တုၤလၢနူၢ်ထီပြးသးန့ၣ်နီၤ. ကစၢ်ကၠီၤပၤန့ၣ် အသးတမုာ်ဘၣ်ဒ်လဲၣ်နီၤ, တၢ်လၢယမၢလီၤဝဲပှၤတဂၤအံၤနီၤ, သနာ်က့တၢ်ဒိၣ်ဝါတဒုအံၤနီၤ တန့ၢ်ဘၣ်ဘၣ်နၤ. ကၠီၤပၤန့ၣ် ဆူၣ်တီဝဲဒီးယ့ၤနီၤ, ဃ့ထီၣ်ဝဲဒီးတၢ်ထံတၢ်တီကစၢ်တဲဝဲ. ဃ့ထီၣ်ဝဲတၢ်ထံတၢ်တီကစၢ်ဒ်လဲၣ်. ဖဲသးကိၤအံၤ ဘၣ်ဃးလၢတၢ်ဒိၣ်ဝါတဒုအံၤ မၤမ့ၢ်တန့ၢ်ဘၣ်န့ၣ် ဖဲလီၤကဒါလၢသးဖိခွါအကိၤန့ၣ် ဘၣ်ဃးလၢတၢ်ဒိၣ်ဝါတဒုအံၤ မၤကန့ၢ်ဒုလီၤတံၢ်လံ. ကၠီၤပၤန့ၣ်နီၤ ဆူၣ်တီဝဲဒ်န့ၣ်တဲဝဲ. ပှၤယံာ်ထီၣ် ယံာ်ထီၣ်ယံာ်လီၤနၤ ပှၤကၠီၤလိၣ်ကၠီၤပၤတဂၤန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်တဲဝဲ. အမါန့ၣ်ဒၢထီၣ်လီၤနီၤ, အမါန့ၣ်ဒၢထီၣ်လီၤန့ၣ်နီၤ ပှၤတၢ်လီၤတူၢ်လီၤဆီဘၣ်အီၤလီၤယ့ၣ်တဲဝဲ. တၢ်လီၤတူၢ်လီၤဆီဘၣ်အီၤန့ၣ်နီၤဒီး လဲၤဒွးဝဲဒီးအဝံန့ၣ်တဲဝဲ. လဲၤဒွးဝဲဒီးအဝံနီၤ, တဲထီၣ်က့ၤဝဲကဲဝံ, အဝဲမၤတဘၣ်ဘၣ် ကဲဒွးကွၢ်န့ၢ်ယၤလံနီၤ. ဘၣ်ဃးလၢသးမါဒၢဒၢအံၤနီၤ ဖိပိာ်ခွါမ့ၢ်ဖိပိာ်မုၣ်လဲၣ်. သးဒုးသးလိၣ်ဘၣ်ဖိပိာ်ခွါနီၤ, သနာ်က့သးမါဒၢတၢ်တဒၢဒုးဘၣ်ဒီးသးဖိဒုးကအိၣ်ပိာ်ခွါနၤ. တဲထီၣ်ဝဲဒ်န့ၣ်လီၤဒီး ဝံန့ၣ်နီၤ ဒ်သိးကၠီၤလိၣ်ကၠီၤပၤမၢအီၤဒီးဒွးအံၤလီၤတဲဝဲ. ဝံန့ၣ်ဒွး ဒွး ဒွး ဒွးတဖျါဖိနီၤ, တဲထီၣ်က့ၤဝဲကၠီၤလိၣ်ကၠီၤပၤန့ၣ်နီၤ အပှၤကၠီၤပၤဧၢ ဒ်သိးတဲန့ၣ်ဖးဘၣ်ညါ, ပှၤနၤဒုးဘၣ်ဒီးနဒွးတၢ်တီန့ၢ်ယၤဒံးဧါ, ကဲလၢကၠီၤလိၣ်ကၠီၤပၤတထံၣ်နဒွးနီတဘျီဒီး နဖိတဂၤအံၤဒ်သိးသးဒွးန့ၣ် မ့ၢ်ဒၣ်ပိာ်ခွါဖိလီၤနီၤ. နဖိတဂၤအံၤနီၤ မ့ၢ်ဘၣ်တဲနီၤ မဲာ်ဒိၣ်ထီၣ်န့ၣ် ဘၣ်ဒီးဘၣ်ဃးလၢတၢ်စုသ့ခီၣ်ဘၣ်နီၤ, ဘၣ်ဃးလၢကဘၣ်ဟးတၢ်လီၢ်လၢအယံၤန့ၣ်အိၣ်လီၤယ့ၤနီၤ. ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ ကၠီၤပၤန့ၣ် တုၤလၢသ့ၣ်ညါဝဲနီၤ ဖိတဂၤပိာ်ခွါလီၤန့ၣ် ကစၢ်သူၣ်ခုသးခုဒီးယ့ၤနီၤ ကစၢ်ဆူၣ်တီဝဲတဲဝဲ. အိၣ်ဝဲတနံၤဘၣ်တနံၤတသီဘၣ်တသီလီၤန့ၣ်နီၤ ကၠီၤပၤဒုးဘၣ်တဲန့ၣ်အမါအိၣ်အါမးနီၤ, တၢ်လၢကၠီၤပၤသ့ၣ်တဖၣ်န့ၣ်ဘၣ်တဲနီၤ သနာ်က့ဖဲအမါလီၢ်ခံကတၢၢ်တဂၤအံၤမ့ၢ်နီၤ ဖိဒၢထီၣ်ဝဲလၢဃ့ထီၣ်ဒီးတၢ်ထံတၢ်တီကစၢ်န့ၣ်ဝဲ. တုၤလၢဆံဆါထီၣ်က့ၤဝဲအဖိတဂၤန့ၣ်လီၤန့ၣ်နီၤ ပိာ်ခွါဖိနီၤ ဒိၣ်တၢ်ဂ့ၤမးတဲဝဲ. ခ ဖဲန့ၣ်ဘျီန့ၣ်နၤ လုၢ်ဒိၣ်ထီၣ်ဝဲနီၤ တနံၤဘၣ်တနံၤ တသီဘၣ်တသီနီၤ ခးဘျၢဝဲပျၢ်တဲဝဲ. ပှၢ်ဘၣ်ဃးလၢပကတဲမးနီၤ ကၠီၤလိၣ်ကၠီၤပၤနီၤ နူၢ်ထီၣ်ပြးသးဒုဒီး ဒုးထီၣ်ဝဲကၠိနီၤ ဒုးမၤလိလံၤမၤလိလဲၣ်တဲဝဲ. တကးဒံးဘၣ်နီၤ ဘၣ်ဃးလၢတၢ်ကွံဘီတၢ်ကျီဃဲၤနၤ ပှၢ် ကၠီၤပၤဖိခွါတဂၤန့ၣ်နီၤ မၤလိဝဲဒၣ်တၢ်စုသ့ၣ်ခီၣ်ဘၣ်န့ၣ် ကိးနံၤဒဲးလီၤ. ယံာ်ဒီးယံာ်ဒီးယံာ်လီၤန့ၣ်နီၤ ကၠီၤပၤဖိခွါတဂၤန့ၣ်နီၤ ပှဲၤထီၣ်ဝဲဒၣ်အနံၣ် 20 ဘျဲၣ်တဲဝဲ. ပှဲၤထီၣ်ဝဲဒၣ်အနံၣ် 20 ဘျဲၣ်လီၤန့ၣ်နီၤ တၢ်မၤဘၣ်သးဒ်လဲၣ်တဲဝဲ. တဲထီၣ်ဝဲပၢ်ဒ်လဲၣ် ကဲပၢ်ဧၢ အဝဲမၤတဘၣ်အီၤနီၤ. သနာ်က့န့ၣ် သးဒုးသးတၢ်လဲၤအိၣ်တခါနၤတဲဝဲ. နတၢ်လဲၤအိၣ်ဒ်လဲၣ်. အပှၤသးမံမီၢ်ဝဲလၢ မုၢ်ထီၣ်တခီန့ၣ်နီၤ အိၣ်ဒီးပှၤသူပှၤပိာ်တဝီဖျၢၣ်နၤပၢ်တဲဝဲ. ပှၤသူပှၤပိာ်တဝီဖျၢၣ်န့ၣ်နီၤ ပှၤသနာ်က့ဒီးကလဲၤကွၢ်ကွၢ်တဘျီဖိ, သနာ်က့ဒီးမ့ၢ်တၢ်မံမီၢ်နီၤ တီဧါတတီဧါန့ၣ်နီၤ တဲတဘၣ်ဘၣ်. ကၠီၤပၤဖိခွါတဂၤန့ၣ်နီၤ မ့ၢ်ပှၤကညီတဂၤလၢသူၣ်ဂ့ၤသးဝါနီၤ ပှၤတီပှၤလိၤလီၤတဲဝဲ. သနာ်က့နီၤ တဒ်သိးပၢ်ဘၣ်နီၤ တၢ်သူၣ်လီသးကွံဒ်သိးပၢ်ဘၣ်. သနာ်က့မံမီၢ်ဝဲဒ်န့ၣ်နီၤန့ၣ် ဃ့ထီၣ်ဝဲဒၣ်ပၢ်လီၤန့ၣ်နီၤ အပၢ်န့ၣ်ပျၢ်လီၤအီၤလီၤ. အပၢ်ပျၢ်လီၤနီၤ ကိးထီၣ်လိာ်သးဒီးသုးမုၢ်သံၣ်ဘိလီၤန့ၣ်နၤ တအါထီၣ်ယ့ၢ်ဘၣ်နီၤ ထီၣ်ဝဲဒၣ်လၢမုၢ်ထီၣ်တခီန့ၣ်လီၤနီၤ. ထီၣ်လီၤတဲဝဲ ထီၣ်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 နၤ ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ တသီဘၣ်တသီလီၤန့ၣ်နီၤ ကွၢ်ဃီၤဝဲန့ၣ် ထံၣ်ဝဲတဝီလီၤဘီလီၤမုၢ်တဖျၢၣ်တဲဝဲ. ပှၤထံၣ်ဝဲတဝီလီၤဘီလီၤမုၢ်လၢန့ၣ် နၤကိာ်ပူၤအီၤနီၤ ပှၤဟံၣ်ပှၤဃီ ပှၤအိၣ်ပှၤဆိးလီၢ်သ့ၣ်တဖၣ်န့ၣ်တဲဝဲ တဒ်သိးအဝဲနူၢ်ထီၣ်ပြးသးဖဲ အဝဲသ့ၣ်အိၣ်ဝဲတဝီခိၣ်ဃၢၤဘိဒီးနူၢ်ထီၣ်ပြးသးသ့ၣ်တဖၣ်န့ၣ်တမ့ၢ်ဘၣ်တဲဝဲ. ပှၤဟံၣ်ဒိၣ်ကျိၤသွါနၤဧၢနီၤ ပှၤတၢ်လီၢ်တၢ်ကျဲသ့ၣ်တဖၣ်နီၤ ဘၣ်ဃးလၢတၢ်ဖိတၢ်လံၤဘီၣ်သိၣ်တၢ်ကဝဲၤသ့ၣ်တဖၣ်န့ၣ်တဲဝဲ အိၣ်ဝဲဒ်သိးပှၤကညီဒ်သိးလီၤနီၤ လဲၤဒ်သိးက့ၤဒ်သိးနီၤ ဒ်သိးဒီမူဒီတကိးလီၤတဲဝဲ. ကၠီၤပၤဖိခွါန့ၣ် လီၤတူၢ်လီၤဆီဒ်န့ၣ်လီၤန့ၣ်နီၤ တဲထီၣ်ဝဲပျဲၢ်ကဲပျဲၢ်ဧၢ အဝဲဒီး ကွၢ်လီၤကွၢ်ကၠိတဘျီဖိနီၤ တဝီဖျၢၣ်အံၤ ဘၣ်ကြီပှၤသူပှၤပိာ်တဝီဒီးတဲတဘၣ်ဘၣ်နၤ တဲလိာ်သးဘၣ်နၢ်ဘၣ်နၢ်နီၤ ကၠီၤပၤဖိခွါဒီးပျဲၢ်န့ၣ်နီၤ အိၣ်ဘှံးအိၣ်သါဝဲလၢကစၢၢ်ဒီခိၣ်န့ၣ်ဝဲ. ကွၢ်လီၤကၠိန့ၣ်ထံၣ်ဝဲလီၤနီၤ ပှၤယိပှၤဘျၢပှၤတီပှၤလိၤန့ၣ် မ့ၢ်ဘၣ်တဲနီၤ ဖးယံာ်လါန့ၣ် အိးထီၣ်န့ၢ်အီၤပှၢ်န့ၣ် ထံၣ်ဝဲဒၣ်တဝီလီၤမ့ၢ်နီၤ သနာ်က့တမ့ၢ် မ့တမ့ၢ်ပှၤယိပှၤဘျၢ မ့တမ့ၢ်ပှၤတီပှၤလိၤန့ၣ် ဘၣ်သ့ၣ်သ့ၣ်န့ၣ်နီၤ တထံၣ်ဝဲဘၣ်တဲဝဲ. ခဲန့ၣ်လီၤန့ၣ် ကၠီၤပၤပျဲၢ်န့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်နီၤ ကွၢ်လီၤကၠိဒၣ်န့ၣ် တထံၣ်တၢ်နီတမံၤဘၣ်နီၤ. သနာ်က့ဒ်သိး ကၠီၤပၤဖိခွါတဲဒီးအဝဲသ့ၣ် ကနၣ်ဝဲဒီး အဝဲသ့ၣ်အၢအၢလီၤဝဲဒ်သိးဒုၣ်လီၤဝဲဒ်န့ၣ်လီၤ. သနာ်က့အနီၢ်ကီၢ်တထံၣ်ဘၣ်. ခဲန့ၣ်ကၠီၤပၤဖိခွါတဲလီၤကဲကဲ အဝဲဒီးမၤယံာ်မၤနီၢ်လီၤသ့လီၤနီၤ ပကထိလီၤခိၣ်ဖဲတဝီလီၤဘီလီၤမုၢ်ဖျၢၣ်အံၤနီၤ. တုၤလၢကၠီၤပၤဖိခွါန့ၣ် တဲထီၣ်တၢ်လီၤတူၢ်လီၤဆီဒ်န့ၣ်လီၤဒီး အပျဲၢ်အဘီၣ်သ့ၣ်တဖၣ်န့ၣ် တဲထီၣ်ယဲလီၤနၤ. ပှၤတမ့ၢ်ဘၣ်နၤ ကၠီၤပၤဖိခွါနၤ, သနာ်က့ဒီးနကလဲၤလီၤလၢတဝီဒီး တထံၣ်တဝီနီတဖျၢၣ်လဲၣ်နၤ. ဒီးနသုထံၣ်ယၤနၤ တၢ်မဲာ်ညါလိၤလိၤအံၤ တဝီဖျၢၣ်တဝီဖးဒိၣ်ညါလီၤဘီလီၤမုၢ်ဂ့ၤမးဒံးဧါ. အါ ပှၤနတၢ်အံၤတမ့ၢ်တဝီဘၣ် သံၣ်ဖးဒိၣ်ပှၢ်ဖးဒိၣ်တဲဝဲ. သံၣ်ဖးဒိၣ်ပှၢ်ဖးဒိၣ်ဒီးဖဲလဲၣ် တဝီန့ၣ်တဝီလီၤနီၤ နသုတလိၣ်လံၣ်အီၣ်လီယၤဘၣ်နၤ. ပှၤခဲန့ၣ်ဒၣ်မၤတဘၣ်လီၤနီၤ မ့ၢ်ဘၣ်တဲလၢဖုၣ်န့ၣ် ကၠီၤပၤဖိခွါန့ၣ်နီၤ ကိးထီၣ်သးဒီးအပျဲၢ်အဘီၣ်လီၤန့ၣ် အပျဲၢ်အဘီၣ်သ့ၣ်တဖၣ်ကနၣ်ထံဝဲဒၣ်ဒီးယံၤနၤ. ကၠီၤပၤဖိခွါဒုးပျုၢ်ထီၣ်ရီၤထီၣ်လံမ့ၢ်ဝဲလဲၣ်နၤ ကၠီၤပၤဖိခွါတဂၤအံၤ ဒီးပှၢ်ဖးဒိၣ်လီၤဘီလီၤမုၢ်သ့ၣ်ဒိၣ်ကျိၤသွါတဘၢဘၢအံၤဒီး ထံၣ်ဒီးလၢဒူတဝီလီၤတူၢ်လီၤဆီတဝီလီၤဘီလီၤမုၢ်ထံၣ်ယၤတဘၣ်လဲၣ်နၤ. ပှၤမၤတဘၣ်ဘၣ်နၤ ဒ်သိးကဲဝဲကၠီၤပၤဖိခွါတဂၤ အပျဲၢ်အဘီၣ်သ့ၣ်တဖၣ်ပာ်ဒိၣ်ပာ်ထီလီၤယံၤလီၤတဲဝဲ. ထိလီၤခိၣ်န့ၣ်လီၤနီၤ လီၤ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 န့ၣ်တဲဝဲ. အပျဲၢ်န့ၣ်လဲၤနုာ်ဝဲတန့ၢ်ဘၣ်နီၤ အပျဲၢ်န့ၣ်တုၤမ့ၢ်လီၤ အပျဲၢ်န့ၣ်ဝဲလီၤတန့ၢ်လီၤတဲဝဲ. ကၠီၤပၤဖိခွါန့ၣ်လဲၤလီၤ လဲၤလဲၤလီၤန့ၣ်နၤ ကွၢ်လီၤလီၢ်ခံဒီး ပျဲၢ်သ့ၣ်တဖၣ်ဒီးလဲၤတန့ၢ်ထံၣ်ယၤတဘၣ်လဲၣ်နၤ. ဒၢဖျီၣ် အါ ပှၤကၠီၤပၤဖိခွါဧၢ လဲၤတန့ၢ်ဘၣ်တဲဝဲ. ဒီးလဲၤတန့ၢ်ဘၣ်ဒ်လဲၣ်ဃီလဲၣ် ဒီးသးဟဲန့ၢ်မုၢ် ဒီးနလဲၤန့ၢ် ပလဲၤတန့ၢ်ဘၣ်အံၤ. ပှၤအပျဲၢ်သ့ၣ်တဖၣ်နီၤ ဝဲလီၤလဲၤလိၣ်တဲဝဲ ပှၤတဘ့ၣ်န့ၣ် ဝဲလီၤဝဲတန့ၢ်ဘၣ်. သနာ်က့န့ၣ် အတၢ်န့ၣ်လၢတဝီကတီၢ်ထံးလံနီၤ. ခဲန့ၣ်ဘျီန့ၣ်နၤ ကၠီၤပၤဖိခွါန့ၣ်သ့ၣ်ညါလီၤသးလံနီၤ. ဘၣ်ဒီးဒုးသးပျဲၢ်သ့ၣ်တဖၣ်အံၤနီၤ တမ့ၢ်ပှၤယိပှၤဘျၢဘၣ်. ဘၣ်ဒီးမ့ၢ်ပှၤကညီလၢသူၣ်လီသးကွံတၢ်ဒ်န့ၣ်လီၤန့ၣ် ဝဲလီၤဝဲတဝီဖျၢၣ်တန့ၢ်ဘၣ်နီၤ. ခဲန့ၣ်ဘျီန့ၣ်နၤ ကၠီၤပၤဖိခွါန့ၣ်တဲထီၣ်အပျဲၢ်အဘီၣ်န့ၣ်, ကဲ မ့မ့ၢ်ဒ်န့ၣ်တနၤညါအံၤန့ၣ် အိၣ်ခိးယၤဖဲတၢ်ကတီၢ်ထဲးအံၤကဲလံအီၤ. သနာ်က့န့ၣ် ဖဲသးမဲာ်ညါလိၤလိၤန့ၣ် အိၣ်ဝဲဒီးတဝီဖျၢၣ်အီၤ. မ့မ့ၢ်နသုန့ၣ် ဘၣ်သ့ၣ်သ့ၣ်န့ၣ် နသုတထံၣ်ဘၣ်နၤ. အပျဲၢ်သ့ၣ်တဖၣ်န့ၣ် ဘၣ်ကိၢ်ဘၣ်ဂီၤတၢ်လၢအဂီၢ်လီၤနီၤ တဲထီၣ်ဝဲကၠီၤပၤဖိခွါန့ၣ်. ပှၤတမ့ၢ်ဘၣ်နၤ ကၠီၤပၤဖိခွါ, အဝဲဒုးမ့ၢ်ကဲထီၣ်သးတမံၤမံၤ ဒုးနပၢ်ကဘၣ်ဒ့ၣ်ပၢ်ကမၣ်ဝဲဒီးနပၢ်ကမၤသံပှၤ. တမၤသံနသုဘၣ် တမၤသံနသုဘၣ်. အိၣ်ခိးယၤဖဲကဲလံ နသုအိၣ်ဒီဒူၣ်ညါ, တၢ်တကဲထီၣ်နသုနီတမံၤဘၣ်. ကၠီၤပၤဖိခွါန့ၣ်နီၤ လဲၤဝဲလီၤဖဲတဝီကတီၢ်ထံးန့ၣ်လီၤ. အပျဲၢ်တမၤတဘၣ်ဒီးယံၤဘၣ်နီၤ. လဲၤဒီးလဲၤတဘၣ်ဒီးယဲၢ်ဘၣ်နီၤ, ဝၢ်လီၤတန့ၢ်ဘၣ်န့ၣ် အိၣ်ခိးဝဲဒၣ် ကၢ်စီၤပၤအဖိခွါဖဲ အဝဲတဝီကတီၢ်ထံးန့ၣ်ဝဲ, တၢ်န့ၣ်တဝီကတီၢ်ထံးလံ. စီၤပၤဖိခွါန့ၣ် လဲၤလီၤဝၢ်လီၤဖဲတဝီကတီၢ်ထံးလီၤနီၤ. လဲၤလီၤလဲၤလီၤတဖံးအဝဲဒီးဝၢ်လီၤဖဲတဝီပူၤန့ၣ် အိၣ်ဒီးထံဆၣ်ပူၤလီၤ. ပှၤထံဆၣ်ပူၤထံယွၤလီၤကဲးရဲၣ် ကဲးရဲၣ် ကဲးရဲၣ်နီၤ. ဖဲထံယွၤလီၤကဲးရဲၣ် ကဲးရဲၣ်ဆၢကတီၢ်န့ၣ်နီၤ ထံၣ်ဝဲဒၣ်လၢတၢ်ပိာ်မုၣ်ဒံးဒိးဆ့ကၤစုတၢ်တဂၤတဲဝဲ. တၢ်ပိာ်မုၣ်ဒံးဒိးဆ့ကၤစုတၢ်တဂၤန့ၣ် နဒိတၢ်ညါန့ၣ် ညၣ်ဝါကျိၤတဲဝဲ. ပှၤမဲာ်တူၢ်တခွဲးဘျ့ဘျီၣ်ဒံးနီၤ အနီၢ်ကီၢ်န့ၣ်နီၤ မ့ၢ်ဝဲဒၣ်တၢ်သူတၢ်ပိာ်မုၣ် အကဲဝဲဒၣ်ပကတဲမးနီၤ ဒ်သိးတၤဒိၣ်ဝါမုၣ်တဂၤန့ၣ်လီၤနီၤ. စုတၢ်လီၢ်န့ၣ် ထံၣ်ဝဲဒၣ်ကၢ်စီၤပၤဖိခွါတဲဝဲ. ထံၣ်ဝဲဒၣ်ကၢ်စီၤပၤဖိခွါန့ၣ်နီၤ စီၤပၤဖိခွါတဂၤန့ၣ် တၢ်ဒိၣ်တၢ်ဂ့ၤဒိၣ်တၢ်ဝါလီၤယဲၢ်တဲဝဲ. ခဲန့ၣ်ကွၢ်ထီၣ်က့ၤလီၤဒီး ဖျီၣ်ခွါတကလဲၤဖဲလဲၣ်. ဆိကမိၣ်သးတဂ့ၤ အိၣ်တကိးကွၢ်သုဖဲဒူတဝီဖျၢၣ်ဒ်နၤ သးကွၢ်နၤတဝီဖျၢၣ်အံၤ တၢ်ဃံတၢ်လၤတၢ်အိၣ်သးသ့ၣ်တဖၣ်န့ၣ် နပှၤထုးန့ၢ်သူၣ်သးမုာ်တပှၢ်လီၤတဲဝဲ. လဲၤသ့လီၤ လဲၤသ့လီၤ သနာ်က့ဒီးသးကဆူၣ်ဝံၤတၢ်နီၤ. လဲၤလီၤဖဲတဝီပူၤအံၤနီၤ ပှၤဒူဖိတဝီပူၤနီၤ တဝီခိၣ်တဝီနၢ်အိၣ်လီၤနီၤ သနာ်က့တဝီခိၣ်ခံဂၤတဲဝဲ. အညၣ်ဘီၣ်တဂၤ ဒီးအညၣ်ပှၢ်တဂၤ. တၢ်လၢတဝီခိၣ်ခံဂၤန့ၣ် မ့ၢ်ဒၣ်ဒီဖိပၢ်လီၤမးနီၤ. နာ်က့န့ၣ် နလဲၤန့ၣ်နီၤ နကထံၣ်လီၤဖဲန့ၣ်တဲဝဲ. အီၣ်မ့ၢ်ဧါဒီး အပှၤဒ့မုၣ်ဒီးတဝီလၢအံၤနီၤ ကၠီကစၢ်ကွၢ်နၤလိၤလိၤဒ်. ကၠီကွၢ်မး တဝီလၢမ့ၢ်ပှၤသူပှၤပိာ်တဝီဒီး ကၠီအဲၣ်ဒိးသ့ၣ်ညါလီၤယံၤ. ကၠီပျဲၢ်ကၠီဘီၣ်သ့ၣ်တဖၣ်န့ၣ်နီၤ ဟဲလီၤပိာ်သးခံဒီဒူၣ် ဟဲလီၤဝၢ်တန့ၢ်ဘၣ်. သးဟဲလီၤဝၢ်န့ၢ်တဂၤလီၤ. သနာ်က့န့ၣ် သးဆိကမိၣ်ဒီးကဘၣ်မ့ၢ်ပှၤသူပှၤပိာ်တဝီဒီး သနာ်က့ဒီးသးတဲပျးနၤဒုး တၢ်ဂ့ၢ်တၢ်ကျိၤတဘၣ်ခဲလၢာ်ဘၣ်နီၤ နလဲၤကးကွၢ်တဝီခိၣ်တဝီနၢ်ဖုအ့သ့းဖးဒိၣ်တပၤန့ၣ်တဲဝဲ. အိၣ်နသုတဝီအံၤ အိၣ်ဒီးဖုအ့သ့းတပၤဒီး အိၣ်ဒီးဖုအ့သ့းတပၤ လဲၤလီၤဖဲတဝီခၢၣ်သးန့ၣ်ကထံၣ်လီၤနီၤ. စီၤပၤဖိခွါန့ၣ်နီၤ တဝံဒိၣ်ခံဃီဘၣ် တဲဝဲဝံထီၣ်ဒီးအပျၢ်ဒီးအချံလီၤန့ၣ် လဲၤလီၤဖဲတဝီကတီၢ်ထံးတဲဝဲ. တဝီကတီၢ်ထံးဝဲလဲၣ်နီၤ လဲၤလီၤလၢတဝီခၢၣ်သးန့ၣ်တဲဝဲ. တဖံးအဝဲလီၤနၤ ပဝ့ၢ်ဒီးမ့ၢ်ဘီသိၣ်သ့ၣ်တဖၣ်န့ၣ် မ့ၢ်အိၣ်ဖဲလဲၣ်အိၣ်ဖဲလဲၣ်တဲတဘၣ်ဘၣ်နီၤ. တဖံးအဝဲပၢၢ်ထီၣ်ဒီးတၢ်အုးဖးကွီဒုန့ၣ်နီၤ ညိလီၤမးဖဲ စီၤပၤမဲာ်ညါ စီၤပၤဖိခွါမဲာ်ညါန့ၣ် ဆီနၤဝံၣ် စီၤပၤဖိခွါန့ၣ် ဆိးမၤလီၢ်ခံရီနၤ. ဟဲဝဲဟဲလိၤ ဟဲလိၤန့ၣ် ဘူးထီၣ်လၢစီၤပၤဖိခွါအမဲာ်ညါန့ၣ် ဘူးထီၣ် ဘူးထီၣ်ဘူးထီၣ်နီၤ. စီၤပၤဖိခွါန့ၣ် ဝၢ်လီၤဖဲတဝီတဘူၣ်တဘၣ်နီၤ ဆိးဒီးလီၢ်ခံကယီယီလီၤန့ၣ် တဖံးအဝဲကွၢ်ကၠိဝဲလၢတဝီပူၤန့ၣ်နီၤ ပှၤဃါကၠိထီၣ် ပှၤဃါကၠိထီၣ်တၢ်တဂၤတဲဝဲ. ပှၤဃါကၠိထီၣ်တၢ်တဂၤန့ၣ်နီၤ ဃါတၢ်ဒ်လဲၣ်. ဟ့ ဘီသိၣ် ဖးဃး ပျဲပျဲပျဲ မၤတံာ်တာ်ကျဲတဂ့ၤ မၤတံာ်တာ်ကျဲတဂ့ၤ. လၢနသုကစၢ်လီၢ်သုကစၢ်ကျဲ လၢနသုတၢ်အိၣ်တၢ်ဆိးထီၣ်န့ၣ် က့ၤအိၣ်က့ၤဖဲတဝီကတီၢ်ထံးန့ၣ်နၤ. ပှၤဖံးအဝဲဘီသိၣ်သ့ၣ်တဖၣ်လီၤဂာ်သ့ၣ်ညါတၢ်နီၤ တီၢ်ပြါသးလီၤန့ၣ် လီၤမၢ်ပျီတဲဝဲ ဒီးတၢ်အုးဖးဃးဒုန့ၣ်နီၤ ညိထီၣ်ဖဲသ့ၣ်ခံဝၣ်ခံနၤ ကွၢ်ထံဝဲစီၤပၤဖိခွါန့ၣ် မဲာ်သၣ်အိၣ်မးလံဟဲဒီးယ့ၢ်လီၤတဲဝဲ. တဖံးအဝဲလီၤစီၤပၤဖိခွါန့ၣ်နီၤ ကွၢ်လီၤဝဲပှၤတဂၤန့ၣ်နီၤ ဟဲထီၣ်ဝဲဘူးထီၣ် ဘူးထီၣ်ဘူးထီၣ်နၤ အနီၢ်ကီၢ်န့ၣ် မ့ၢ်ဝဲဒၣ်ဖးယုၢ်မုၢ်နီၤ ဒိၣ်ပိာ်ခွါဒုးဘၣ်ဒုဘၣ်ဒ့က့ၤမးတဲဝဲ. ဒိၣ်ပိာ်ခွါန့ၣ်နီၤ ပှၤတၢ်တဲဝဲန့ၣ် ဒိၣ်တၢ်ဂ့ၤန့ၣ် စီၤပၤဖိခွါန့ၣ် တၢ်လၢဖးယုၢ်မုၢ်နၤတဲဝဲ. ဖးယုၢ်မုၢ်န့ၣ် ကွၢ်ဃ့ကွၢ်ဃီၤဒၣ်စီၤပၤဖိခွါန့ၣ်နၤ ဒီးဖျီၣ်ခွါဒၣ်အံၤ အိၣ်ဆိကမိၣ်သးဒီး ဟဲအိၣ်တကိးကွၢ်သုဒူသုတဝီထံၣ်နၤခွါ. သနာ်က့ဒီး ဟဲထီၣ်ဃုဃာ်အီၣ်တၢ်ဒီးတိၢ်နီၣ်ဒီးတဝီဖျၢၣ်ဒီး ဘၣ်ဃးလၢတၢ်ဃံတၢ်လၤသ့ၣ်တဖၣ်ထုးန့ၢ်ယသူၣ်ယသးနၤ ပှၤဃုအီၣ်ဃာ်အီၣ်က့ၤတၢ်တမုာ်လၢၤ. တမ့ၢ်ဘၣ်န့ၣ် သုတဝီဖျၢၣ်လီၤတူၢ်လီၤဆီရၤမးနၤ တၢ်ဖိတၢ်လံၤအဒူအကိးအံၤ တၢ်ဖိတၢ်လံၤသ့ၣ်တဖၣ်ဒီဒူၣ်ဒီထၢ အိၣ်ဒ်သိးနသုအိၣ်နီၤ ဒ်သိးဒီသကိးလီၤနၤ. ပတဝီအံၤနီၤ မ့ၢ်ဝဲပှၤသူပှၤပိာ်တဝီခွါ. ကဲ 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 တချုးလၢနနုာ်လီၤတဝီအံၤဘၣ်န့ၣ်နီၤ လဲၤထီၣ်လၢသးပၢ်ဖုအ့သ့းအိၣ်န့ၣ်နီၤ သးပၢ်ဖုအ့သ့းန့ၣ်နီၤ အိၣ်ခိးလီၤပာ်နခိၣ်လံတဲဝဲ. အီၣ်မ့ၢ်ဧါ ကဘၣ်မ့ၢ်ဒ်န့ၣ်နၤခွါ. သးပျဲၢ်သးဘီၣ်သ့ၣ်တဖၣ်အိၣ်လၢတဝီကတီၢ်ထံးန့ၣ်နီၤ သနာ်က့န့ၣ် တထံၣ်ဝဲတဝီဘၣ် ထံၣ်ဝဲပှၢ်လီၤတဲဝဲ. သနာ်က့န့ၣ်နီၤ ဟဲဝဲလီၤဒီးတန့ၢ်နီၤယဲၢ်ဘၣ်နီၤ. အိၣ်ဒၣ်ဝဲဖဲန့ၣ် အိၣ်ဒၣ်ဝဲဖဲန့ၣ်နီၤ ဘၣ်ကိၢ်ဘၣ်ဂီၤတဂ့ၤ. နပျဲၢ်သ့ၣ်တဖၣ်န့ၣ်နီၤ တၢ်တမံၤမးန့ၣ် နမၤစိာ်အီၤဘၣ်. ကဲ ပိာ်ထီၣ်သးခံတဲဝဲ. ပှၤတဖံးအီၤနၤ စီၤပၤဖိခွါန့ၣ် ပိာ်ထီၣ်ဝဲဒၣ်ဖးယုၢ်မုၢ်ခံတဲဝဲ. ပိာ် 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 ပိာ်နၤ ဖံးအီၤနၤ ကွၢ်ကၠိဝဲလၢတဝီကတီၢ်ထံးန့ၣ်ဒၣ်လၢတဝီခိၣ်ထီၣ်တီၤန့ၣ်တဲဝဲ. သူၣ်ထီၣ်ဝဲမၤသးဒ်သိးဖုအ့သ့းတရီးလီၤဘီလီၤမုၢ်တဖျၢၣ်နီၤ ပှၤသ့ဒီဖျၢၣ်နီၤ သ့ဖျၢၣ်ဒီဖျၢၣ်နီၤဝဲ. လဲၤဝဲဘူးထီၣ် ဘူးထီၣ်ဘူးထီၣ်န့ၣ်နၤ တဖံးအီၤနၤ ပှၤဒူဖိတဝီသ့ၣ်တဖၣ်န့ၣ်နီၤ ကွၢ်ဝဲဒၣ်ဖုအ့သ့းလီၤတဲဝဲ. ခဲန့ၣ်လီၤနၤ ဖုအ့သ့းတဲကဲကဲ အဝဲတဘၣ်နီတမံၤဘၣ်နီၤ. တၢ်လၢပှၤတဂၤအံၤနီၤ အနီၢ်ကီၢ်န့ၣ် မ့ၢ်ဝဲပှၤဂ့ၤပှၤဝါပှၤသူပှၤပိာ်တဂၤဒီးယဲၢ်လီၤမးနီၤ. သနာ်က့န့ၣ် ကွၢ်လၢသုကစၢ်လီၢ်သုကစၢ်ကျဲန့ၣ် တၢ်ဖံးတၢ်မၤအိၣ်မၤဂ့ၤအီၤနီၤ. ခဲန့ၣ် ပှၤဒူသဝီသ့ၣ်တဖၣ်တီပြါသးနီၤ, ကၠီၤပၤဖိခွါဒုးတဲတၢ်တဘၣ်နီတကၠိၢ်ဘၣ်တဲဝဲ လဲၤပိာ်ဝဲဒၣ်ဖးယံာ်မုၢ်ခံန့ၣ်, လဲၤထီၣ်ဝဲဒၣ်လၢ အဝဲဒၣ်ဖုအံသံးတရီဘျီန့ၣ်နီၤ, ကွၢ်ထီၣ်ဝဲဖုအံသံးဃဲနီၤ, သ့ၣ်ညါတၢ်လီၤ ကၠီၤပၤဖိခွါတဲဝဲ ဘူၣ်ထီၣ်ဘါထီၣ်ဝဲဖုအံသံးလီၤန့ၣ်နီၤ, ဖုအံသံးန့ၣ်ကွၢ်လီၤဘျါနီၤ, ဖးယံာ်လါန့ၣ်တဲဝဲ ကဲ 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 ဖုလံၤဖဲလီၤဒၣ်အံၤ ဒီးချံးဒီးပျၢ်နီၤ, ကွၢ်ဖဲခိၣ်ကတိၤနါကနၢနီၤ, သနာ်က့ဒၣ်တုၤလၢ ပဒူပတဝီယံၤမုၢ်နီၤ, တမ့ၢ်ဒံးတၢ်ဂၤဘၣ်နၤ, အဝဲဒၣ်ဖုအံသံး တချုးလၢသးဟဲဖဲတဝီဖျၢၣ်ပူၤဒံးဘၣ်န့ၣ်နီၤ, သနာ်က့သးအံၤ သးကဲဝဲဒၣ်ကၠီၤပၤဖိခွါတဂၤလီၤ. သနာ်က့န့ၣ် သးမံမီၢ်ဘၣ်တနၤ လၢတဝီခိၣ်ထီၣ်နီၤ နူၢ်ထီပြးသးနၢၣ်လၢ မုၢ်ထီၣ်တခီန့ၣ် အိၣ်ဒီးပှၤသူပှၤပိာ်တဝီတဖျၢၣ်နီၤ, အိၣ်ဝဲတၢ်လီၢ်တၢ်ကျဲဖဲန့ၣ်ဖဲန့ၣ်လီၤဂာ် ယကွၢ်နီၣ်ကွၢ်ဃာ်ဘၣ်လီၤ. ယဟဲဒီးယတိၢ်နီၣ်ဒီးသုတဝီအံၤ, သနာ်က့သးပျဲၢ်သ့ၣ်တဖၣ်အိၣ်ခိးသးဖဲတဝီကတီၢ်ထံးန့ၣ်နီၤ ဟဲဝဲလီၤတန့ၢ်နီတဂၤဘၣ်. တလိၣ်ဟဲဝဲလီၤဘၣ်, တလိၣ်ဟဲလီၤဟဲတဝဲလီၤဘၣ်. နပျဲၢ်သ့ၣ်တဖၣ်န့ၣ် အိၣ်ဒၣ်ဝဲဖဲန့ၣ် ခဲကိးဘၣ်ယိၣ်လၢ ပကတဲမးနီၤ တၢ်အုးဖးဃးတဒုန့ၣ်ဒီး ဘီသိၣ်သ့ၣ်တဖၣ်န့ၣ်နီၤ ကအ့ၣ်ဘၣ်ကဖီဘၣ်ဝဲသ့ၣ်အီၤ အိၣ်ဒၣ်ဝဲဖဲန့ၣ် တၢ်ဖိတၢ်လံၤတမၤစိးဝဲသ့ၣ်ဘၣ်နီၤ. သနာ်က့န့ၣ်နီၤ မ့ၢ်နကလဲၤက့ၤဖဲလဲၣ်. သးဟဲဖဲတဝီဖျၢၣ်လီၤဖုတဲဝဲ. တၢ်လိၣ်အိၣ်မံၤမံၤဧါဒီး ပှၤတၢ်လိၣ်တအိၣ်နီတမံၤဘၣ်. သနာ်က့ဒီးဆိကမိၣ်သးဒီးတၢ်မံမီၢ်ဂၤမ့ၢ်တီတတီနီၤ သးဟဲစးပၠးဒံးလီၤနီၤ. ပှၤဒီးဖၠါပူၤလီၤနီၤ ဖုအံသံးဖးယံာ်လီၤန့ၣ် ကွၢ်လီၤကၠီၤပၤဖိခွါန့ၣ်ဘျါနီၤ. ကဲ အဝဲအံၤန့ၣ်နီၤ နဟဲဘၣ်လၢသးအိၣ်လံ. အနီၢ်ကီၢ်န့ၣ်နီၤ လၢညါန့ၣ်နီၤ နပၢ်န့ၣ် ဟဲထီၣ်ဃုဝဲတဝီဖျၢၣ်တဘျီ ဟဲထီၣ်ဃုဝဲတဝီဖျၢၣ်အံၤနီၤ ဟဲဃုဝဲတဘၣ်ဘၣ်. သနာ်က့န့ၣ်နီၤ နပၢ်န့ၣ်မ့ၢ်ပှၤကညီတဂၤလၢသူၣ်လီသးကွံတၢ်ဒိၣ်ကဲကၠီၤပၤတဂၤလၢသူၣ်တဂ့ၤသးတဝါဘၣ်. မ့ၢ်ထံၣ်ပိာ်မုၣ်လၢဒိၣ်တၢ်ဂ့ၤဂ့ၤန့ၣ်နီၤ ပာ်ကဲဝဲလၢအမါလီၤ. သနာ်က့န့ၣ် တၢ်လၢနပၢ်တဂၤန့ၣ်နီၤ က့ၤတဲကျၢၤဘၣ်က့ၤအီၤ, ကဲကၠီၤလိၣ်ကၠီၤပၤန့ၣ်နီၤ အိၣ်လၢတၢ်သူၣ်ကစီၤသးကစီၤ အိၣ်လၢသူၣ်ဂ့ၤသးဝါ, အိၣ်လၢတၢ်အဲၣ်ထံဖိကီၢ်ဖိတၢ်အဲၣ်ဝဲနီၤ ပကတဲမးပှၤဒူဖိတဝီဖိအီၤ တဝီခိၣ်ဃၢၤဖဲန့ၣ်. သနာ်က့န့ၣ်နီၤ ဖးယံာ်လါန့ၣ်နီၤ စးထီၣ်တဲပၠးဝဲကၠီၤပၤဖိခွါတဂၤန့ၣ် လၢညါအညၣ်ဘီၣ်ဃါန့ၣ်နီၤ ကၠီၤပၤတဘျုးကၠိညါနီၤ မၤစၢၤဘၣ်ဝဲန့ၣ်တဲဝဲ. ဖဲန့ၣ်နီၤ တဲပၠးဝဲတတီၤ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 လီၤန့ၣ်နီၤ ပှၤကၠီၤပၤဖိခွါန့ၣ်နီၤ ပှၤဘၣ်ထီၣ်သ့ၣ်ညါဝဲယံၤနီၤ ဘၣ်ထီၣ် အပၢ်န့ၣ်တဲပၠးအီၤယံၤနီၤ အပၢ်န့ၣ်တဲပၠးအီၤဒ်လဲၣ်တဲဝဲ. သနာ်က့န့ၣ် ကၠီၤပၤတဘျုးကၠိညါနီၤ အဝဲဒၣ်တုၤလၢအဝဲအပၢ်န့ၣ်ထီၣ်ဝဲဒၣ်ကၠီၤပၤလီၤန့ၣ် အပၢ်တဂၤလီၤမးနီၤ သနာ်က့မၤသး အညၣ်ဘီၣ်န့ၢ်ဝဲဒၣ်ဖးယံာ်လါတစဲးဖိတဲဝဲ. ဖးယံာ်လါန့ၣ် မ့ၢ်ဘၣ်တဲန့ၣ်နီၤ ပှၤကညီပှၢ်နာ်က့သ့ၣ်န့ၣ်နီၤ မ့ၢ်ဝဲဒၣ်ပှၢ်သ့ၣ်ပှၢ်ဝၣ် မ့ၢ်ပှၤကညီတဂၤလၢအိၣ်ဒီးတၢ်စိတမီၤဒ်န့ၣ်နီၤ သနာ်က့န့ၣ် ပှၢ်ဒ်န့ၣ်လီၤ. တပှၢ်ထီၣ်ဒီး တလၢထီၣ်ယံာ်ဘၣ်နီၤ တဘီလီၤဒီးတဘီလီၤတလၢထီၣ်ယံာ်ဘၣ်တဲဝဲ. ခဲန့ၣ်ဘျီန့ၣ်နၤ ကၠီၤပၤဖိခွါန့ၣ်နီၤ တုၤလၢဖးယံာ်လါတဲပၠးအီၤဒ်န့ၣ်လီၤန့ၣ် ကွၢ်ထီၣ်ဖးယံာ်လါမဲာ်သၣ်ဘျါနီၤ မ့ၢ်ဒီးဖုအံၤသ့ၣ်နီၤ သးပၢ်တဲပၠးသးနီၤ သနာ်က့န့ၣ်လၢညါနီၤ ကၠီၤပၤလိၤလၢပဖုသ့ၣ်တဖၣ်န့ၣ်နီၤ သနာ်က့တတီၤဘၣ်တတီၤ တီၤဘၣ်တီၤန့ၣ်နီၤ သးနၢ်ဟူအဂ့ၢ်ကဒၢဒၢလီၤက့ၤနီၤ သနာ်က့ဒီးသးကးထံကးကိၣ်ဝဲသးပၢ်လီၤတံၢ်လီၤဆဲးဒီးယုၢ်ဘၣ်. အပူၤကွံာ်လၢညါတဲဝဲနီၤ တၢ်အူတၢ်ပီသရၣ်ဖးဒိၣ်တဂၤနီၤ တၢ်အူတၢ်ပီသ့ၣ်တဖၣ်န့ၣ် သူဒီးသူပိာ်ဒီးပိာ် နာ်က့သ့ၣ်န့ၣ်နီၤ အဝဲဒီးဟဲတုၤဘၣ်လၢနအိၣ်လံဒီးပှၤ ကဘၣ်စံးဘျုးစံးဖှိၣ်နၤဖးဒိၣ်လၢနအိးထီၣ်န့ၢ်ညါနီၤ တဝီဖျၢၣ်အံၤ ယထံၣ်ဘၣ်ဝဲတဝီတၢ်ဃံတၢ်လၤနီၤ ပှၤဒူဖိတဝီသ့ၣ်တဖၣ်အံၤ အါတက့ၢ်လၢဒိၣ်တၢ်ဂ့ၤမးနီၤ အဝဲမၤတဘၣ်ဘၣ်နီၤ မ့ၢ်တ့ၢ်အိၣ်ဘှံးအိၣ်သါနီတနၤ ကဟ့ၣ်နၤတၢ်ခွဲးတၢ်ယာ်တနၤဖိလီၤနီၤ ခံနၤသၢနၤဒ်ဟ့ၣ်နၤလီၤဘၣ်တဲဝဲ. ခဲန့ၣ်မ့ၢ်ဘၣ်တဲလၢဖုၣ်န့ၣ်နီၤ ကၠီၤပၤတဂၤန့ၣ် ကၠီၤပၤဖိခွါတဂၤန့ၣ်နီၤ မ့ၢ်တ့ၢ်ဝဲဖဲ ပကတဲမးနီၤ ဖးယံာ်လါတဝီပှၤသူပှၤပိာ်တဝီန့ၣ်လီၤနီၤ မ့ၢ်တ့ၢ်ဝဲတနၤတုၤလၢမုၢ်ဆ့ၣ်ဝါလီၤန့ၣ်တဲဝဲ လီၢ်ဆီဒ်လဲၣ်တဲဝဲဒၣ် တထံၣ်လၢတဝီ တထံၣ်လၢတဝီတဲဝဲ ကဲထီၣ်က့ၤလၢပှၢ်ဖးဒိၣ်နီၤ ပှၢ်မုၢ်သီထိတဲဝဲ ဝ့ၢ်ကစၢ်န့ၣ်နီၢ်သးက့ၤထၢၣ်မးရီကလးနီၤ လူၤကွၢ်ခိၣ်လူၤကွၢ်ဃၢၤနီၤ ဝ့ၢ်တဖျၢၣ်ဝဲကိးကၠိက့ၤဝဲပျဲၢ်သ့ၣ်တဖၣ်န့ၣ်နီၤ ပျဲၢ်နီၤ ပျဲၢ်နီၤ ပှၢ်ဖျၢၣ်ဝဲပျဲၢ်န့ၣ်နီၤ နၢ်ဟူက့ၤထၢၣ်မးရီဒီးယလီၤနီၤ အိ တမ့ၢ်ဘၣ်နၤ ဒီးကၠီၤပၤဖိခွါကိးကၠိတၢ်မ့ၢ်ဧါနၤ ကဲကဲ လဲၤကွၢ်ကွၢ်ထံၣ်နီၤ တၢ်ကဲထီၣ်သးဝဲ ပှၢ်လဲၤဃီၤဝဲနီၤ လဲၤလဲၤလဲၤတဖျၢၣ်ဝဲတိၢ်နီၣ်သးယလီၤနီၤ တိၢ်နီၣ်သးကၠီၤပၤဖိခွါလီၤန့ၣ်နီၤ အပျဲၢ်န့ၣ်ကးထီၣ်ယလီၤနီၤ ဒီးတၢ်ကဲထီၣ်သးနၤဒ်လဲၣ် ပှၤသူပှၤပိာ်တဝီဧဲ ပှၢ်တဘ့ၣ်အံၤ တမ့ၢ်ပှၢ်မုၢ်ဆ့ၣ်မုၢ်ဂီၤဘၣ် ကဲကဲကဲ ပက့ၤထီၣ်က့ၤအီၤ ပက့ၤထီၣ်က့ၤအီၤ ခဲကိးဘီသိၣ်ဒီးတၢ်အုးဒုးကပိာ်ဘၣ်ပှၤဒီး ကၠီၤပၤဖိခွါဒီးပျဲၢ်န့ၣ်နီၤ ထိလီၤခိၣ်ဒီးဟးက့ၤဝဲလီၤနီၤ မ့ၢ်ဘၣ်တဲလၢဖုၣ်နီၤနီၤ ကၠီၤပၤဖိခွါန့ၣ် က့ၤတုၤလၢအကစၢ်နူၢ်ထီပြးသးန့ၣ် အတၢ်သယုၢ်ထီၣ်ဒ်လဲၣ်န့ၣ် တဲဝဲ အတၢ်သယုၢ်ထီၣ်လၢ တ တၤဒိၣ်ဝါမုၣ်တဂၤန့ၣ် ဖဲလဲၤလီၤဝဲတဝီကတီၢ်ထံးနီၤ စုတၢ်န့ၣ်တဲဝဲ ပှၤတုၤလၢထံၣ်ထီၣ်ဝဲတၤဒိၣ်ဝါမုၣ်တဂၤန့ၣ်နီၤ မံတန့ၢ်အီၣ်တဝံၣ်လၢၤဘၣ်တဲဝဲ, မံတန့ၢ်အီၣ်တဝံၣ်လၢၤလီၤနၤ, ဆိးက့ထီၣ်လံ စီၤပၤဖိခွါန့ၣ်တဲဝဲ. စီၤပၤဖိခွါန့ၣ် ဆိးက့ထီၣ်ဒ်န့ၣ်လီၤန့ၣ် အပၢ်န့ၣ်ဘၣ်ကိၢ်ဘၣ်ဂီၤလံနီၤ, တအီၣ်လၢမ့ၤတအီၣ်လၢထံနီၤ, ဆိကမိၣ်ဒီးတၤဒိၣ်ဝါမုၣ်တဂၤန့ၣ်, ခံမံၤတမံၤနီၤန့ၣ်နီၤ အပၢ်ကးဒီးတတဲကျၢၤဒီးအပၢ်ဒီးယုၢ်ဘၣ်တဲဝဲ. အပၢ်န့ၣ်နၤ ဘၣ်ကိၢ်ဘၣ်ဂီၤတၢ်နီၤ, ဖိခွါတဂၤတအီၣ်လၢမ့ၤတအီၣ်လၢထံ လီၤဃိၣ်လီၤဃဲၤတဘၢဘၢအံၤနီၤ, မ့ၢ်ဘၣ်ယုၢ်မနုၤလဲၣ်နၤ. ခဲန့ၣ်လီၤန့ၣ်နီၤ ကၢ်စီၤပၤန့ၣ် ဒွးကွၢ်ဝဲဒီးအဝံၤတဲဝဲ, ကၢ်စီၤပၤန့ၣ် လဲၤတဲခူသူၣ်တၢ်ဒီးအဝံၤနီၤ, အဝံၤန့ၣ်ဒွးလီၤယုၢ်လီၤတဲဝဲ. အဝံၤန့ၣ်ဒွး ဒွး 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 ဒွးလီၤန့ၣ်နၤ ပှၤအဆၢဖျါလီၤယုၢ်လီၤတဲဝဲ. အါ ပှၤကၢ်စီၤပၤ နဖိခွါအံၤ ခီဖျိလၢ သူၣ်အသးသ့ၣ်တဖၣ်နီၤ အိၣ်တ့ၢ်ဝဲဒၣ်လၢပှၤသူပှၤပိာ်တဝီဖျၢၣ်န့ၣ်မုၢ် အဝဲအံၤနီၤ အဲၣ်ဘၣ်ဝဲတၢ်ပိာ်မုၣ်အီၤတဂၤနီၤ, တၢ်ပိာ်မုၣ်တဂၤန့ၣ် မ့ၢ်ဝဲတၤဒိၣ်ဝါအမုၢ်နီၤ, တၢ်လၢတၤဒိၣ်ဝါမုၣ်တဂၤန့ၣ် တမ့ၢ်တၤဒိၣ်ဝါမုၣ်ဆံးမုၢ်ဂီၤဘၣ်နီၤ, မ့ၢ်ဝဲတၤဒိၣ်ဝါသူပိာ်မုၣ်ဖိတဂၤ, ဒိၣ်တၢ်လီၤအဲၣ်လီၤကွံနီၤ, မ့ၢ်ပှၤကညီတဂၤလၢဒိၣ်တၢ်ဖးဂ့ၤညါ. ခီဖျိနဖိခွါန့ၣ်နီၤ ထံၣ်ဘၣ်ဝဲတဘျီန့ၣ် ထုးန့ၢ်အသူၣ်ထုးန့ၢ်အသးနီၤ, ဘၣ်ဃးလၢအသူၣ်ကံၢ်သးလဲပူၤသ့ၣ်တဖၣ်န့ၣ်နီၤ ဆိကမိၣ်ဝဲဒီးတၤဒိၣ်ဝါမုၣ်တဂၤအလၢန့ၣ်နီၤ, တၢ်ဆူးတၢ်ဆါသ့ၣ်တဖၣ်န့ၣ် ဟဲကဲထီၣ်သးဒ်အံၤလီၤနီၤ. ပှၤတုၤလၢစီၤပၤန့ၣ် နၢ်ဟူထီၣ်နၤ တၢ်ကိၢ်တၢ်ဂီၤထီၣ်ဒီးလံနၤ. အါ အဝဲမၤဂ့ၤဒ်လဲၣ် တဘျီအံၤဒုနၤ, ကၢ်စီၤပၤန့ၣ်က့ၤလၢအဖိခွါအိၣ်လီၤနီၤ. က့ၤတုၤလၢအဖိခွါလီၤနၤ သံကွၢ်သံဒိးထီၣ်ဝဲအဖိခွါတဝီနီၤ, ကဲဖိခွါဧၢ တဲပၠးကွၢ်ပၢ်တဘျီဖိ, ဒ်သိးပၢ်ကဲဝဲကၠီၤလိၣ်ကၠီၤပၤနီၤ အိၣ်ဖဲနူၢ်ထီၣ်ပြးသးအံၤ သနာ်က့န့ၣ်ဒိၣ်ကတၢၢ်လီၤ. မ့ၢ်လိၣ်ဘၣ်ထူန့ၢ်ထူလီၤ, မ့ၢ်လိၣ်ဘၣ်ကံန့ၢ်ကံလီၤ, ဖဲကလိၣ်ဘၣ်န့ၣ် န့ၢ်ခဲလၢာ်လီၤနီၤ. အဝဲဘၣ်ဃးလၢ နထံၣ်ဝဲဒၣ်တၢ်ပိာ်မုၣ်ဖဲနလဲၤလီၤပှၤသူပှၤပိာ် တဝီကတီၢ်ထံး တၢ်ပိာ်မုၣ်ဒိၣ်တၢ်ဂ့ၤဂၤန့ၣ်နီၤ, နဆိကမိၣ်အါတလၢန့ၣ်နီၤ, နတအီၣ်မ့ၤလၢၤ နအီၣ်ထံလၢၤ နတၢ်ဆူးတၢ်ဆါန့ၣ် ကဲထီၣ်သးဖဲန့ၣ်တမ့ၢ်ဧါနၤ. ခဲန့ၣ်စီၤပၤဖိခွါန့ၣ် တုၤလၢစီၤပၤန့ၣ် တဲထီၣ်တၢ်ဒ်န့ၣ်လီၤန့ၣ်နီၤ, ပှၤ အဝဲန့ၣ်အၢၣ်လီၤဝဲဒၣ်အပၢ်လီၤတဲဝဲ. မ့ၢ်ဒီးက့ၤနၤပၢ်စီၤပၤ ဒ်သိးတဲန့ၣ် သးဝဲဒုးဘၣ်သ့ၣ်သ့ၣ်န့ၣ်နီၤ သးဒုးသးသးသမူထီဘၣ်, အဝဲလီၤဃိၣ်လီၤဃဲၤလၢာ်လံ နကွၢ်အံၤနီၤ. စီၤပၤန့ၣ်နၤ ဘၣ်ကိၢ်ဘၣ်ဂီၤတၢ်န့ၣ်နီၤ ရၤလီၤလံာ်ရၤလီၤလဲၢ်လီၤ စီၤပၤန့ၣ်. စီၤပၤန့ၣ် ရၤလီၤလံာ်ရၤလီၤလဲၢ်လီၤနၤ ပှၤကညီလၢလဲၤကိးန့ၢ်ဝဲပှၤသူပှၤပိာ်မုၣ်နီၤ, ဘၣ်ဃးလၢတၤဒိၣ်ဝါမုၣ်တဂၤန့ၣ် မ့ၢ်န့ၢ်န့ၣ်နီၤ, အဝဲဘၣ်ဃးလၢတၢ်ထူးတၢ်တီၤ, ဘၣ်ဃးလၢတၢ်မျၢ်ပလဲ, ဘၣ်ဃးလၢကျိၣ်ဖိစ့ဖိနီၤ ကွၢ်ဖဲကဃ့န့ၣ်နီၤ ဟ့ၣ်လီၤဝဲလီၤတဲဝဲ. တုၤလၢစီၤပၤန့ၣ် ရၤလီၤလံာ်ရၤလီၤလဲၢ်ဒ်န့ၣ်လီၤန့ၣ်နီၤ ပှၤထံဖိကီၢ်ဖိနီၤ ဖဲနူၢ်ထီၣ်ပြးသးနီၤ တဝီဘူးတဝီယံၤ သနာ်က့န့ၣ် ဘၣ်ဃးလၢပှၤသူပှၤပိာ်နီၤ တၢ်သ့ၣ်တဖၣ်န့ၣ် အိၣ်ဒၣ်မ့ၢ်ဝဲဒၣ်ပှၤခံကထၢနီၤ ပကလဲၤကိးန့ၢ်ညီညီဒ်လဲၣ်. စီၤပၤတဂၤမ့ၢ်စီၤပၤပျုၢ်ထီၣ်ရီၤထီၣ်လံအသိးနီၤ, ပှၤဒူဖိတဝီဖိ ပှၤထံဖိကီၢ်ဖိသ့ၣ်တဖၣ်ဘၣ်နီၤတဲထီၣ်ဝဲဒ်န့ၣ်. နာ်က့န့ၣ်နီၤ တၢ်ဆၢတဖျါနီတမံၤဘၣ်တဲဝဲ ဘၣ်မနုၤအဃိလဲၣ် စီၤပၤန့ၣ်နီၤ သူၣ်ဘၣ်ဖှီၣ်သးဘၣ်ဖှီၣ်လီၤ. အဖိခွါတဂၤန့ၣ် ဒ်ယဲၢ်တၢ်ဆါဒ်နးထီၣ်လီၤနီၤ. သနာ်က့ဘၣ်ကိၢ်ဘၣ်ဂီၤတၢ်လၢအဖိခွါတဂၤန့ၣ် ကသံယဲၢ်နီၤ. စီၤပၤဒီးအမါန့ၣ် မံတန့ၢ်အီၣ်တဝံၣ်လၢၤဘၣ်နီၤ ဆိကမိၣ်ဒီးအဖိခွါနီၤ အတၢ်ဂ့ၢ်တၢ်ကျိၤကဲထီၣ်သးနီၤ. နာ်က့န့ၣ်နၤ ပှၤတနံၤဘၣ်တနံၤ တသီဘၣ်တသီလီၤန့ၣ်နီၤ ပှၤမိၤဆိဖးဒိၣ်တဂၤတဲဝဲ. မိၤဆိဖးဒိၣ်တဂၤန့ၣ်နီၤ တအိၣ်ဝဲဒၣ်ဖဲတၢ်လီၢ်ဖဲစီၤပၤနူၢ်ထီၣ်ပြးသးဘၣ်တဲဝဲ, အိၣ်တၢ်လီၢ်ယံၤမး. အိၣ်တၢ်လီၢ်ယံၤန့ၣ်နီၤ မ့ၢ်စီၤပၤတဂၤလၢအိၣ်ဒီးသ့ၣ်စး, စီၤပၤဝဲလံနီၤ, မ့ၢ်မိၤဆိတဂၤလၢအိၣ်ဒီးသ့ၣ်စးတဲဝဲ, မ့ၢ်ခးတၢ်ဖိတၢ်လံၤန့ၣ် ခးတဒုန့ၣ်တဒုလီၤ. မ့ၢ်ခးမူဒီးခးမူလီၤ, မ့ၢ်ခးဖါန့ၣ်ခးဖါလီၤနီၤ. သနာ်က့န့ၣ် ဘၣ်ဃးလၢတၢ်ဖိတၢ်လံၤ မိၢ်ဒံၣ်မိၢ်ဒၢအိၣ်ဒီးဒံၣ်ဆံးဖိဆံး, ဘၣ်ဃးလၢတၢ်ဖိတၢ်လံၤနီၤ ဒ်သိးပကတဲမးနီၤ ဘီၣ်တလၢတခးဒီးယံၢ်ဘၣ်နီၤ, ပှၢ်တလၢတခးဒီးယံၢ်ဘၣ်နီၤ, ယွဲဝဲတၢ်ဖိတၢ်လံၤလီၤ. အိၣ်ဒီးသ့ၣ်စးနီၤ, ပှၢ်ဒိၣ်ဖဲလဲၣ်ဒိၣ်နီၤ, ပှၤကညီလၢခံကထၢန့ၣ်နီၤ, ဘၣ်ဃးလၢမိၤဆိတဂၤန့ၣ် ကဘၣ်မၤဝဲဒ်လဲၣ်သ့ၣ်ညါဝဲလီၤနီၤ. ခဲန့ၣ်ဘျီန့ၣ်နၤ တုၤလၢဟူထီၣ်လၢမိၤဆိတဂၤနၢ်ကုဘျီန့ၣ်, ဒိၣ်အဲၣ်ထီၣ်ဒီးမိၤကျိဆၢလၢကနၣ်သးယၢ်ခီ ယၢ်ခီနၤ, ပှၤထူဖှဲးဝဲဒၣ်ထွံၣ်ထွံၣ်နၤတဲဝဲ, မိၤဆိတဂၤန့ၣ်နၤ, အမါန့ၣ်နၤ ကွၢ်ဝဲမိၤဆိတဂၤန့ၣ်နၤ, ထူဖျဲးဒၣ်အီဝဲဒီးမိၤကျိန့ၣ်နၤ, မ့ၢ်တၢ်ကဲထီၣ်သးအီၤဒ်လဲၣ်နၤ သးဝၤတဂၤအံၤ, တမ့ၢ်ဘၣ်နၤ ပှၤဖုပှၢ် နအီဝဲမိၤကျိထူဖှဲးဝဲဒၣ်ထွံၣ်ထွံၣ် ဂံၤဂုၤခိၣ်ဂံၤဂုၤနၢ်နီၤ ဒ်လဲၣ်ဃီလဲၣ်နၤ. သးတၢ်လဲၤအိၣ်တကၠိၢ်မုၢ် သးဝဲအံၤ, သးတၢ်လဲၤကၠိၢ်အံၤဒုး သးကလီၤမၢ်ဒုးဘၣ်ဒီးဘျုးသီယါနၤ ပှၤမုၣ်ပှၢ်, နကလဲၤဒီးဖဲလဲၣ်. သးကလဲၤမၤစၢၤကွၢ်စီၤပၤဖိခွါတဂၤတဘျီဝဲနီၤ, တၢ်ကဲထီၣ်သးဒ်အံၤ ယအဲၣ်ဒိးသ့ၣ်ညါဂ့ၢ်ကျိၤလီၤတံၢ်လီၤဆဲးနီၤ, သနာ်က့တဘၣ်သ့ၣ်သ့ၣ်သးမၤစၢၤကန့ၢ်လီၤ. ပှၢ်မါန့ၣ်ဘၣ်နီၤ နၢ်ဟူဝဲစီၤလိၣ်စီၤပၤရၤလီၤလံာ်ရၤလီၤလဲၢ်န့ၣ်နီၤ, နၢ်ဟူဝဲဒီးယ့ၢ်တဲဝဲ တဲထီၣ်က့ၤဝဲအဝၤမိၤဆိဖးဒိၣ်တဂၤန့ၣ်, အါလၢနၤပှၤဖုပှၢ် တၢ်သ့ၣ်တဖၣ်န့ၣ်မ့ၢ်ပှၤခံကထၢ တၢ်န့ၣ်မ့ၢ်ဒၣ်တၢ်သူတၢ်ပူၤလီၤနီၤ နမၤတန့ၢ်အီၤညီညီဘၣ်. နမ့မ့ၢ်ပှၤကညီလၢ နီၤ စီစီဆှံဆှံ နမ့ၢ်ပှၤကညီလၢတီတီလိၤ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 ဘျၢဘျၢဘၣ်န့ၣ်နီၤ နမၤအီၤကန့ၢ်လီၤ. ခဲန့ၣ်နၤ မိၤဆိနၤကနၣ်တဖျၢၣ်ဘျီ တဲထီၣ်အမါအကွၢ်အိၣ်လဲၣ်နၤ ပှၤမုၢ်ပှၢ်, တၢ်လၢပကဲထီၣ်မိၤဆိအံၤနီၤ ပသ့ၣ်စးမ့ၢ်အိၣ်န့ၣ် ထံအိၣ်လၢကစၢၢ်ဖၢလာ် ပမ့ၢ်ဘူၣ်သးအီထံန့ၣ် ပတစံၣ်လီၤဘၣ် ပကိးထီၣ်မးန့ၢ်နီၤ. ပှၤအိၣ်လီၤသးနမီၢ်န့ၣ်နီၤ မ့ၢ်ဆိၣ်မ့ၢ်ဂ့ၤထဲလဲၣ်ဒုးတဲတဘၣ်ဘၣ်. ခဲန့ၣ်လီၤနၤ ပှၤတဖျၢၣ်ဝဲနၤ အဝဲဆိကမိၣ်နၤခိၣ်နူာ်ဘံဘူဒီး ယဲၢ်ကၠီ အဝဲဒၣ်မိၤဆိနၤတဲဝဲ အဝဲမၤတဘၣ်ဘၣ် သးကဝံထီၣ်သးချံသးပျၢ် သးကဝံထီၣ်သးကုသးကဖျီတဲဝဲ. အမါတြီတန့ၢ်လၢၤဘၣ်နီၤ မိၤဆိနၤန့ၣ် ဝံထီၣ်ဝဲဒၣ်ကုဒီး ပကတဲမးနီၤ ဒီးဃဲၤကွၢ်ဒီးပျၢ်လီၤန့ၣ် ထီၣ်လၢ စီၤပၤနူၢ်ထီၣ်ပြးသးလီၤနီၤ. ထီၣ်လီၤ တဲဝဲထီၣ် ထီၣ် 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 ထီၣ်နီၤ. မ့ၢ်ဘၣ်တဲလၢအဖုၣ်န့ၣ်နီၤ တနံၤဘၣ်တနံၤ တသီဘၣ်တသီလီၤန့ၣ်နီၤ ခီလီၤဖဲစီၤပၤနူၢ်ထီၣ်ပြးသးကတီၢ်ထံးတဘိတယံၤ ကွၢ်ကၠိဖျါဝဲန့ၣ်လီၤနီၤ. ခဲန့ၣ်နၤ မိၤဆိန့ၣ်နီၤ မံတ့ၢ်ဖဲနၤန့ၣ်နီၤ ဝဲစဲးလဲၤတၢ်လီၤနီၤ တၢ်ကဘၣ်လဲၤတၢ်သံၣ်ပူၤပှၢ်ပူၤ ကျဲတအိၣ်ဝဲဒ်န့ၣ်လီၤဒီး ကဘၣ်မံတ့ၢ်လၢကျဲနၤအံၤနီၤ ဃုအီၣ်ဃးအီၣ်တၢ်ဒီး ကဘၣ်လဲၤကၠီၤအီၣ်ဝဲတၢ်အီၣ်တၢ်အီလီၤက့ၤတဲဝဲ. သနာ်က့န့ၣ်နီၤ ပကတဲဒီးလၢဖးယုၢ်လါတဘျီဖိ ဖးယုၢ်လါန့ၣ်တၢ်နံၤန့ၣ်နီၤ ပှၤအကစၢ်န့ၣ်နီၤ ကနၣ်ထံထီၣ်တၢ်နီၤ ကဲဝဲတၢ်သူတၢ်ပိၤဖုအံၤသံးတပၤဒ်န့ၣ်လီၤန့ၣ် တၢ်ကကဲထီၣ်သးဒီးအဒူသဝီယၤလဲၣ် တၢ်ကမၤသးဒ်လဲၣ်န့ၣ်နီၤ အဝဲဘၣ်ဃးလၢဖးယုၢ်လါန့ၣ်သ့ၣ်ညါဝဲလီၤ. တၢ်န့ၣ်ကိးဃီၤဝဲဒၣ်အဖိခွါဖးယုၢ်မုၢ်န့ၣ်, ကဲတကးဖိဖးယုၢ်မုၢ် နလဲၤကိးကွၢ်ဝဲဒၣ် နီၢ်တၤဒိၣ်ဝါတဘျီဖိနီၤ သနာ်က့အမၢဟးက့ၤဆ့ၣ်နီၤလၢယမဲာ်ညါတဘျီဖိတဲဝဲ. ခဲန့ၣ် ဖးယုၢ်မုၢ်န့ၣ်နီၤ လဲၤကိးဝဲဒၣ်ဒ့မုၣ် ပကတဲမးတၤဒိၣ်ဝါန့ၣ်တဲဝဲ တဖျၢၣ်ဝဲဒီးနီၢ်တၤဒိၣ်ဝါန့ၣ် ဟဲက့ၤတုၤနီၤယဲလီၤနီၤ. ဘါထီၣ်ဝဲဖုအံၤသံးတပၤလီၤန့ၣ် တဲထီၣ်ဝဲဒ်လဲၣ် ဘၣ်မ့ၢ်မ့ၢ်ဧါဒီးဖုတဲဝဲ, အဝဲဒ်အံၤ ဘၣ်ဃးလၢ နၤတဂၤအံၤနီၤ တၢ်ဆၢကတီၢ်ဒုးဘူးထီၣ်နၤလံ. အဝဲအံၤနီၤ မ့ၢ်ဝဲနချံနသၣ်နသံၣ်နဖီဟဲတုၤအိၣ်နၤလီၤနီၤ. အဝဲဒီးပကမ့ၢ်ဘၣ်အိၣ်ယံၤလိာ်သးနာ်က့သ့ၣ်န့ၣ် ပကသ့ၣ်နီၣ်သးတဘျီတဘျီတဘျီလီၤနီၤ သနာ်က့ဘၣ်ကိၢ်ဘၣ်ဂီၤတဂ့ၤ, နာ်က့ဟးဖဲန့ၣ်လီၤ. သနာ်က့န့ၣ်နီၤ အဲၣ်ဒိးတဲနၤဒ်အံၤ တယံာ်တမီၢ်ဘျီန့ၣ် ဘၣ်သ့ၣ်သ့ၣ်န့ၣ်နီၤ ပှၤကဟဲကိးန့ၢ်နၤတဂၤ နစံၣ်တပူၤဘၣ်မ့ၢ်နီၤ နဂ့ၢ်လိာ်နာ်က့သ့ၣ်တပူၤဘၣ်, နကဘၣ်က့ၤပိာ်အခံလီၤနီၤ. တၢ်ဂ့ၢ်တၢ်ကျိၤဒ်အံၤ လၢပူၤကွံာ်နီၤ တသီခံသီဆၢကတီၢ်န့ၣ်နီၤ တၢ်လၢတၢ်ပိာ်ခွါဖိဟဲလီၤဖဲသဝီကတီၢ်ထံး ဖဲအထံၣ်နၤအစုတၢ်တဂၤန့ၣ် နကွၢ်နီၣ်ဘၣ်လီၤမ့ၢ်ဧါနၤ. ကွၢ်နီၣ်ဘၣ်လီၤမုၢ်ဖု, နကွၢ်နီၣ်မ့ၢ်ဘၣ်န့ၣ်နီၤ တၢ်ပိာ်ခွါဖိတဂၤန့ၣ် ကမ့ၢ်ဝဲနချံနသၣ်နသံၣ်နဖီလီၤ. မ့ၢ်ဝဲစီၤပၤဖိခွါနီၤ ဆိကမိၣ်နၤအါတလၢ အီၣ်မ့ၤအီထံတလီၤလၢၤဘၣ်နီၤ. ယံာ်ယံာ်အီၤလီၤန့ၣ်နီၤ ကကဲထီၣ်က့ၤလၢတၢ်သံတၢ်ပှၢ်လီၤ. အဝဲဒီးကွၢ်ဒီးသူၣ်ကညီၤသးကညီၤလီၤက့ၤ ကဲလၢစီၤပၤဖိခွါဒီတဂၤညါနီၤ မ့ၢ်ပှၤကညီလိၤလိၤဘျၢဘျၢလီၤ. မ့ၢ်ပှၤသူၣ်ဂ့ၤသးဝါလီၤ. သနာ်က့န့ၣ် မ့ၢ်နဖီနချံနသၣ်လီၤနီၤ. စီၤပၤဆူၣ်တီဝဲနီၤ ဘၣ်မနုၤအဃိလဲၣ် အစိၤန့ၣ် တန့ၢ်ဘၣ်ဝဲတၤဒိၣ်ဝါဘၣ်. ခီဖျိလၢပကတဲဘၣ်နီၤ အဝဲနကၠီဖးယုၢ်မုၢ်န့ၣ်နီၤ တပျဲနလဲၤဘၣ်အဃိန့ၣ် ခီဖျိလၢအစိၤန့ၣ် တန့ၢ်ဘၣ်နၤဘၣ်အဃိန့ၣ် လီၤလၢဖိခွါစိၤန့ၣ် မၤတဘၣ်ဘၣ်နီၤ. အဝဲအံၤ နဘူၣ်နချံဟဲတုၤအိၣ်နၤလံနီၤ. ခဲန့ၣ်ဖုအံၤသ့ၣ်န့ၣ် တဲပျးဝဲနီၤ ဘၣ်ဃးလၢတၤဒိၣ်မုၢ်ဝါတတီၤတတီၤတီၤလီၤန့ၣ် တၤဒိၣ်မုၢ်ဝါတဂၤန့ၣ်နီၤ တဂ့ၢ်လိာ်ဝဲလၢၤဘၣ်. ဘၣ်မနုၤအဃိလဲၣ်နီၤ ဘၣ်ဃးလၢဖုအံၤသ့ၣ်တဖၣ်အံၤနီၤ သ့ၣ်ညါဝဲလီၤ မ့ၢ်ပှၤသူပှၤပိာ်အကစၢ်ဒီတဂၤညါနီၤ. ပှၤတုၤလၢဖုအံၤသ့ၣ်န့ၣ် တဲပျးဝဲနီၢ်တၤဒိၣ်ဝါဒ်န့ၣ်ဘျီန့ၣ်နီၤ ပှၤမ့မ့ၢ်လၢနီၢ်ပယိၤတဂၤနၤ ပှၤဆဲးလဲၣ်ထီၣ်သးယ့နၤ ပှၤတမ့ၢ်ဘၣ်နၤ ဖုအံၤသ့ၣ် ဒီးနီၢ်တၤဒိၣ်ဝါတဂၤဒီး ကန့ၢ်အဖီချံအသၣ်လီၤနီၤ. လၢယၤတဂၤတန့ၢ်အဖီချံသၣ်နီတဘျီလဲၣ်. ကွၢ်ဂ့ၤဝဲဖးယုၢ်မုၢ်နီၤ ဖးယုၢ်မုၢ်န့ၣ် ပာ်အီၤဒ်သိးဒီပုၢ်ဒီဝဲၢ်လီၤ. သနာ်က့ဒီး အဝဲမၤကမၣ်တၢ်တဘူၣ်နီၤ ယုၢ်ဘၣ်နီၤ ဒ်သိးဝဲကဲဝဲပယိၤတဘိန့ၣ်အသိးန့ၣ်မ့ၢ်နီၤ. ခဲန့ၣ်ဘျီန့ၣ် ဘၣ်တဲလၢဖုၣ်န့ၣ်နီၤ တုၤလၢပကတဲမးဖးယုၢ်လါန့ၣ်နီၤ တဲထီၣ်ဝဲနီၢ် ပကတဲမးတၤဒိၣ်ဝါဒ်န့ၣ်လီၤန့ၣ် တၤဒိၣ်ဝါန့ၣ် နီၢ်တၤဒိၣ်ဝါန့ၣ် ကဘၣ်အိၣ်ခိးတၢ်လီၤနီၤ အိၣ်ခိးဝဲ မိၤဆိတဂၤလီၤမ့ၢ်နီၤ. ခဲန့ၣ်နၤ ပကတဲလၢမိၤဆိတဂၤန့ၣ်တဘျီဝဲနီၤ မိၤဆိတဂၤန့ၣ် တၢ်န့ၣ်လဲၤတုၤဝဲဖဲစီၤလိၣ်စီၤပၤနူၢ်ထီၣ်ပြးသးကတီၢ်ထံးဒီးယ့ၣ်တဝဲ ခဲန့ၣ်နၤ သံကွၢ်သံဒိးထီၣ်ဝဲဒၣ်နီၤ စီၤလိၣ်စီၤပၤပျဲၢ်ဘီၣ်သ့ၣ်တဖၣ်န့ၣ် ကဲ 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 ကဲနီၤ အဝဲစီၤလိၣ်စီၤပၤပျဲၢ်ဘီၣ် အဝဲဒီးမ့ၢ်နစၢ်စီၤပၤအိၣ်ဆူၣ်အိၣ်ချ့ဒီးယၤ မ့ၢ်စၢ်စီၤပၤတဂၤအိၣ်ဒ်လဲၣ်မၤဒ်လဲၣ်နီၤ. စၢ်စီၤပၤပျဲၢ်ဘီၣ်သ့ၣ်တဖၣ်န့ၣ်နီၤ တဲဆၢထီၣ်အီၤန့ၣ်နၤ တမ့ၢ်ဘၣ်နၤဖါတံၢ်, မ့မ့ၢ်လၢစၢ်စီၤပၤန့ၣ် အိၣ်ဆူၣ်အိၣ်ချ့လီၤ. မ့မ့ၢ်လၢစၢ်စီၤပၤဖိခွါန့ၣ် အိၣ်တဆူၣ်အိၣ်တချ့လၢၤဘၣ်. တၢ်ကဲထီၣ်သးဒ်လဲၣ် မၤတဲတဘၣ်ဘၣ်နီၤ သနာ်က့ဒီး မဟါတဟါကနီၤ စီၤပၤဒုးရၤလီၤလံာ်ရၤလီၤလဲၣ်, တၢ်ဂ့ၢ်န့ၣ်ကန့ၣ်ကန့ၣ်ကန့ၣ်နီၤ. ခဲန့ၣ်လီၤန့ၣ်နၤ မိၤဆိန့ၣ် ကွၢ်ဃီၤက့ၤအီၤ အိၣ်ခိးကြဲကြဲသ့ၣ်တဖၣ်န့ၣ် တၢ်ဂ့ၢ်တၢ်ကျိၤဒ်အံၤ က့ၤတဲကျၢၤဘၣ်စီၤပၤတဘျီဖိနီၤ, ယလဲၤထံၣ်လိာ်သးဒီးဘၣ်ကသ့ဒီးဧါ, လဲၤထံၣ်လိာ်သးဒီးမ့ၢ်သ့န့ၣ်နီၤ ယကသံကွၢ်သံဒိးကွၢ်ဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ, သးမၤစၢၤဘၣ်သ့ၣ်သ့ၣ်ကန့ၢ်လီၤနီၤ. ပှၤတုၤလၢပကတဲမးနီၤ ကၢ်စီၤပၤပျဲၢ်ဘီၣ်အိၣ်ခိးဝဲကြဲသ့ၣ်တဖၣ်န့ၣ် နၢ်ဟူထီၣ်န့ၣ်လီၤန့ၣ်, တဝံဒိၣ်ခံဃၢဘၣ် တဲဝဲ က့ၤထီၣ်ဝဲလၢကၢ်စီၤပၤအိၣ်န့ၣ်နီၤ. တၢ်ပှၤကဟဲတဲဒၣ်ယၤတအိၣ်နီတဂၤဘၣ်နီၤ, တၢ်သူတၢ်ပိၤဒုးနၤက့ၤယၤက့ၤနီၤ, နတၢ်ဂ့ၤတၢ်ဝါနတၢ်သ့တၢ်ဘၣ်မ့ၢ်တအိၣ်ဘၣ်ဒုး နထံၣ်ကအီၤကညီဝဲလဲၣ်. က့ၤထီၣ်လီၤန့ၣ်နၤ ပှၤဘါလီၤဝဲကၢ်စီၤပၤလီၤနၤ, ကဲ ကၢ်စီၤပၤဧၢ, အဝဲတနံၤညါဒုး မ့ၢ်ပကတဲမးနီၤ တၢ်ဘူၣ်တၢ်ကၢ်ဂ့ၤဒီးတဲတဘၣ်ဘၣ်. နရၤလီၤလံာ်ရၤလီၤလဲၣ်ပူၤကွံာ်တသီခံသီန့ၣ်နီၤ ဘၣ်ဃးလၢပှၤဟဲသံကွၢ်သံဒိးတၢ်နီၤ အဝဲဒုးတအိၣ်နီတဂၤဘၣ်. တၢ်တနံၤညါအံၤပှၤသးပှၢ်တဂၤနီၤ ဖဲနူၢ်ထီပြးသးနီၤ တဝီဘိဘိတဝီယံၤယံၤနီၤ တထံၣ်ကြီဘၣ် ပှၤတဂၤဘၣ်ဒီးကဟဲတၢ်လီၢ်ဖးယံၤညါ. အဝဲအံၤတဲဝဲနီၤ အဲၣ်ဒိးထံၣ်နၤဘျးဖိနီၤ ဘၣ်သ့ၣ်သ့ၣ် ဘၣ်ဃးလၢနတၢ်ဂ့ၢ်ကီနီၤ ဒ်သိးနတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် မၤစၢၤနၤကဘၣ်လီၤ. ပှၤစီၤပၤန့ၣ်ဂ့ၤထီၣ်မးရီနီၤ ပှၤမၤသးမဲာ်သၣ် မၤသးနံၤကမှံထီၣ်ကယီလီၤယံၤနၤ. ကဲ အိၣ်ဖဲလဲၣ် လဲၤကိးန့ၢ်ယၤတဘျီဖိ, မၢဟဲက့ၤထီၣ်လၢသးမဲာ်ညါခဲအံၤတဲဝဲ. ပှၤဖံးအါဝဲနၤ စီၤပၤပျဲၢ်ဂၤန့ၣ် စံၣ်လီၤဝဲကျိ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 နၤ, အိးထီၣ်ကြဲးလီၤနၤ ကဲဖါတံၢ် စီၤပၤတူၢ်လိာ်နၤလံ လဲၤထီၣ်လၢစီၤပၤနူၢ်ထီပြးသးဝီ. ပှၤဖံးအါဝဲနၤ လဲၤထီၣ်ဆှၢဝဲဒၣ်မိၤဆိတဂၤန့ၣ်လီၤနီၤ. မိၤဆိတဂၤန့ၣ်နၤ လဲၤထီၣ်တုၤဝဲဒၣ်လၢပကတဲမးနီၤ စီၤပၤနူၢ်ထီပြးသးလီၤန့ၣ် ကဲ ကၢ်စီၤပၤနီၤ အဝဲအဲၣ်ဒိးထံၣ်နၤ အဲၣ်ဒိးတဲသကိးနၤတဘျီဖိဒီး ဘၣ်ကသ့ဧါဒီး, သ့လီၤသ့လီၤ တဲပျးကွၢ်တဘျီဖိ မတၤဒုးတၢ်ဂ့ၢ်တၢ်ကျိၤလဲၣ်. တၢ်ဂ့ၢ်တၢ်ကျိၤဝဲဒုးဘၣ်သ့ၣ်သ့ၣ်န့ၣ်နီၤ နကသ့ၣ်ညါအါန့ၢ်ယၤဒံး. သးနၢ်ဟူလၢနနူၢ်ထီပြးသးအံၤ နဖိခွါတဂၤအိၣ်ဆူၣ်အိၣ်ချ့ဘၣ်. နရၤလီၤလံာ်ရၤလီၤလဲၣ်န့ၣ်နီၤ ဘၣ်သ့ၣ်သ့ၣ်န့ၣ် တၢ်ဂ့ၢ်တၢ်ကျိၤလၢပှၤလဲၤဃုဝဲဒၣ် ပှၤသူပှၤပှီၤနီၢ်မုၣ် ပကတဲမးနီၤ နီၢ်တၤဒိၣ်ဝါမုၣ်တဂၤမ့ၢ်န့ၢ်န့ၣ် နကဟ့ၣ်အီၤတၢ်ထူးတၢ်တီၤဘၣ်ဃးလၢတၢ်မျၢ်ပလဲ ဘၣ်ဃးလၢတၢ်လၢကန့ၢ်ကန့ၢ်သ့ၣ်တဖၣ်န့ၣ် တၢ်လၢတၢ်ထူးတၢ်တီၤလၢအဒိၣ်ဒိၣ်သ့ၣ်တဖၣ်န့ၣ် နကဟ့ၣ်တမ့ၢ်ယၤတဲဝဲ. ယကဟ့ၣ်မုၢ် နကလဲၤဃုန့ၢ်ယၤကန့ၣ်ဧါ. ဆိကမိၣ်ဒုးကလဲၤဃုန့ၢ်နၤနီၤ သနာ်က့ဒီးအဲၣ်ဒိးသ့ၣ်ညါတစဲးဖိနီၤ တၢ်ဂ့ၢ်တၢ်ကျိၤဘၣ်ဃးလၢနဖိခွါတဂၤနီၤ တချုးလၢတၢ်ကဲထီၣ်သးဒီးဝဲန့ၣ် အဲၣ်ဒိးသ့ၣ်ညါတစဲးဖိ. ခဲန့ၣ်လီၤန့ၣ်နီၤ ကၢ်စီၤပၤန့ၣ် စံးပျးဝဲဘၣ်ဃးလၢဝံဒွးမ့ၢ်ဂ့ၤနီၤ ဒီးအဖိခွါတဲပျးမ့ၢ်ဂ့ၤတဲဝဲ. စံးပျးဝဲတဲပျးဝဲမိၤဆိတဂၤန့ၣ်နီၤ တီဘၣ်တတီၤတဆီဘၣ်တဆီဘျီန့ၣ်တဲဝဲ. မိၤဆိန့ၣ်တဲဒၣ် အဝဲန့ၣ်အကွၢ်တအိၣ်ဘၣ် ကၢ်စီၤပၤနီၤ သၢသီလွံၢ်သီတနံၤန့ၣ်နီၤ သးကါက့ၤကိးနၤ ဘၣ်ဃးလၢတၤဒိၣ်မုၣ်ဝါတဂၤန့ၣ် ကန့ၢ်ဝဲတဘျီဃီလီၤနီၤ ဘၣ်ကိၢ်ဘၣ်ဂီၤတဂ့ၤ. ပှၤစီၤပၤန့ၣ်နၤ ကွၢ်လီၤဝဲဒၣ်မိၤဆိတဂၤန့ၣ် ကလီၤတံၢ်ဧါဒီး လီၤတံၢ်လီၤ လီၤတံၢ်လီၤ ကၢ်စီၤပၤဧၢ, သးကဲထီၣ်မိၤဆိအံၤ သးအိၣ်ယိယိဘျၢဘျၢလီၤနီၤ သးမၤသံမၤပှၢ်နာ်က့သ့ၣ်န့ၣ် သးအိၣ်ဒီးသ့ၣ်စးလီၤ. အဝဲအံၤ ဘၣ်ကိၢ်ဘၣ်ဂီၤတဂ့ၤ. သးကွၢ်ဒုးဘၣ်သ့ၣ်သ့ၣ်တနံၤညါအံၤ သးမ့ၢ်စးထီၣ်လဲၤတၢ်လဲၤန့ၣ်နီၤ ဘၣ်သ့ၣ်သ့ၣ်ဒီးမုၢ်ဖိလါဖိတအိၣ်လၢၤဘၣ်. တၢ်ဆၢကတီၢ်န့ၣ်နီၤ ကတလၢလၢယဂီၢ်လံ. ယကအိၣ်ဘှံးအိၣ်သါဝဲနူၢ်ထီပြးသးဝံၤ နီၢ်တနၤဖိနီၤ တုၤလၢအီၣ်မ့ၤအီထံမ့ၢ်ဝံၤလီၤန့ၣ် သးကထီၣ်ဝဲဒၣ်လၢ တၢ်သူတၢ်ပိာ်ပှၢ်တဘ့ၣ်န့ၣ်လီၤနီၤ. ပှၤတဲထီၣ်ဝဲကၠီၤလိၣ်ကၠီၤပၤန့ၣ်န့ၣ် ပှၤကၠီၤလိၣ်ကၠီၤပၤဒုးကိးထီၣ်ဝဲပျဲၢ်ဘီၣ်နၤ, ပှၤဖီအီၣ်တံၢ်အီၣ်န့ၢ်တၢ်မိၤဆိတဂၤတၢ်ဝံၣ်ဝံၣ်တဲဝဲ. မိၤဆိတဂၤန့ၣ် တဲထီၣ်ဝဲကၠၢ်စီၤပၤပျဲၢ်ဘီၣ်ဒ်လဲၣ်နီၤ ကဲဖိဒိၣ် တလိၣ်ဖီတၢ်ဖံးတၢ်ညၣ်ဘၣ်. ဖါတံၢ်လဲၤဒၣ်မ့ၢ်ဟဲက့ၤမးန့ၣ် ကအီၣ်တၢ်ဖံးတၢ်ညၣ်လီၤ. ဖါတံၢ်လဲၤဒၣ်မ့ၢ်တဟဲက့ၤဘၣ်န့ၣ်နီၤ ဖါတံၢ်န့ၣ်တအီၣ်တၢ်ဘၣ် ဖါတံၢ်ကဒုၣ်တၢ်အီၣ်ဒံးလီၤနီၤ. ပှၤမိၤဆိဂၤန့ၣ်နၤ ထံးထၣ်လိာ်သးတမီၣ်န့ၣ်နၤတဲဝဲ. ခဲန့ၣ်ဘျီနၤ မၤတဘၣ်ဘၣ်နီၤ ခဲန့ၣ်ဘျီဒီး ကၠၢ်စီၤပၤပျဲၢ်ဘီၣ်သ့ၣ်က့ၤထီၣ်တဲကျၢၤဝဲကၠၢ်စီၤပၤန့ၣ်, အပှၤတမ့ၢ်ဘၣ် ကၠၢ်စီၤပၤ နမိၤဆိတဂၤဒ်လဲၣ်ဃီလဲၣ် ဖီဒုးအီၣ်တၢ်ဝံၣ်ဘဲဘဲအီၣ်တဝံၣ်, တဲဝဲနီၤ သးလဲၤကိးန့ၢ်နၤ ပကတဲမးနီၤ, နဒဲမုၣ်နီၢ် ပကတဲမးတၤဒိၣ်ဝါမ့ၢ်ဟဲက့ၤမးဒီး ကအီၣ်ဝဲတၢ်ဖံးတၢ်ညၣ်လီၤ အဝဲတအီၣ်တၢ်ဖံးတၢ်ညၣ်ဘၣ်. အီၣ်မ့ၢ်ဧါဒီး တအီၣ်တအီတၢ်ဘျီ လဲၤဒၣ်ဖျီဧါ, တအီၣ်တအီတၢ်ဘၣ်ဒုးဂံၢ်ဘါအိၣ်လဲၣ်နၤ ပှၤယကလဲၤကွၢ်ကွၢ်တဘျီဖိ, ကၠၢ်စီၤပၤန့ၣ်စံၣ်လီၤနၤ ဒီးဖျီ မိၤဆိ ဒီးနကလဲၤတၢ်ဒီးတအီၣ်တၢ်အီတၢ်တယၤတဘၣ်လဲၣ်နၤ. သးဝဲအံၤန့ၣ် ဒ်အံၤနီၤ, တၢ်တမံၤလၢသးမၤအီၤန့ၣ်နီၤ သးထံးထၣ်လီၤသးသး, သးကမၤဒုးလၢန့ၣ်လီၤ. သးမၤမ့ၢ်တန့ၢ်ဘၣ်န့ၣ်နီၤ သးတအီၣ်တၢ်အီဘၣ်, သးကဒုၣ်ယဲလီၤမးနီၤ. သနာ်က့န့ၣ် ဘၣ်ကိၢ်ဘၣ်ဂီၤတဂ့ၤ ကၠၢ်စီၤပၤ, သးအံၤသးမၤညီနုၢ်မၤလံၤအီၣ်လံၤလံၤနီၤ. မိၤဆိတဂၤတဲအီၤဒ်နီၣ်န့ၣ်နီၤ ကၠၢ်စီၤပၤဒီးနာ်အီၤဒီးယဲတဲဝဲ တၢ်တနၤန့ၣ်နီၤ မိၤဆိတဂၤန့ၣ် မံဝဲမုာ်မုာ်န့ၣ်နီၤ, ခဲန့ၣ်နၤ တအီၣ်တအီတၢ်နီတမံၤဘၣ်နီၤ ပာ်သူၣ်ကစီသးကစံလီၤတဲဝဲ. တုၤလၢမုၢ်ဆ့ၣ်ဝါလီၤန့ၣ်နီၤ ဃ့န့ၢ်ဝဲဒီးကၠၢ်စီၤပၤန့ၣ် ကသ့ၣ်တဒုတဲဝဲ. ဒၢးထီၣ်ဝဲကၠၢ်စီၤပၤကသ့ၣ်ဒုလီၤန့ၣ် တဲပျးဝဲကၠၢ်စီၤပၤန့ၣ်နီၤ မုၢ်နံၤမုၢ်သီဝဲန့ၣ် ကဟဲက့ၤကၠီနၤကတုၤလီၤနီၤ, ဘၣ်ဃးလၢတၤဒိၣ်ဝါမုၣ်တၢ်သူတၢ်ပိၤတဂၤန့ၣ် ခဲန့ၣ်ဒၢးထီၣ်ကသ့ၣ်လီၤဖျိလီၤတဝဲ, ပကတဲမးနီၤ မိၤဆိတဂၤတဝဲ ဖျိဖျိဖျိနီၤ, တနံၤဘၣ်တနံၤ တသီဘၣ်တသီဘျီန့ၣ်နီၤ, ကွၢ်ကၠိဝဲန့ၣ်ဖျါလီၤနီၤ. အဝဲကြၢးဝဲဘၣ်ဝဲဒီးယၤလီၤမုၢ်နီၤ, မ့ၢ်တကြၢးမ့ၢ်တဘၣ်ဝဲဒီးယၤဘၣ်န့ၣ်နီၤ ယဟဲဒ်ယကွၢ်လီၤဒုး ဘၣ်သ့ၣ်ကဖျါဝဲပှၢ်လီၤမးနီၤ. အဝဲအံၤဖျါလၢတဝီလီၤဘီလီၤမုၢ်, တၢ်ဃံတၢ်လၤတဝီဖျၢၣ်ဂ့ၤမးနီၤ, ကြၢးဝဲဘၣ်ဝဲဒီးယၤလီၤနီၤ. ပှၤဖျါဝဲဒၣ်မိၤဆိတဂၤန့ၣ်နီၤ, ခဲန့ၣ်နၤလဲၤလီၤဝဲဒၣ်ဖဲတဝီကတီၢ်ထံးန့ၣ်ဝဲ, လဲၤလီၤဒၢးဝဲဒီးကသ့ၣ်ဒုနီၤ, တီကျိး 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 တီကျိးနီၤ, လဲၤလီၤဒၢးဝဲဒီးကသ့ၣ်ဒုလီၤန့ၣ်နီၤ, ခဲန့ၣ်ကၢတံၢ်ဝဲကသ့ၣ်ဃဲတဝဲ, ကၢတံၢ်ဝဲကသ့ၣ်ဖဲတဝီကတီၢ်ထံးလီၤန့ၣ် ဝးလီၤဖဲတဝီန့ၣ်ဝဲ, ဝးလီၤဝဲတဝီဒီးအချံအပျၢ်ဒီးအကုန့ၣ်နီၤ, သနာ်က့ထံၣ်ဝဲတၢ်ဖိတၢ်လံၤနီၤ, တၢ်တမၤစူးအီၤနီတမံၤဘၣ်တဝဲ. တၢ်တနံၤနီၤ, ပှၤမိၤဆိဂၤလဲၤဝဲတဘိးတယံၤဘၣ် ကွၢ်ကၠိဝဲန့ၣ်လၢအမဲာ်ညါလိၤလိၤ, အိၣ်ဒီးဖုအ့သ့းဖၠၣ်ဖးဒိၣ်တဖျၢၣ်နီၤ, ပှၤဒူဖိတဝီန့ၣ်နီၤ, ပှဲၤပှဲၤမးယ့ၢ်လီၤနီၤ, လီၤဂာ်ဘၣ်ဒီးကရၢကရိထီၣ်သးနီၤ, ဘၣ်သ့ၣ်သ့ၣ်န့ၣ် ကထံၣ်ဘၣ်က့ၤဝဲဒၣ်နီၢ်တၤဒိၣ်ဝါတဂၤအံၤ နီၢ်မုၣ်တၤဒိၣ်ဝါတဂၤအံၤနီၤ, ကထံၣ်ဘၣ်ဝဲဒၣ်လီၢ်ခံကတၢၢ်တဘျီလီၤဒ်န့ၣ်ဒီး ပကတဲမးနၤ အိၣ်ဖှိၣ်ရိဖှိၣ်ဝဲဒီးယ့ၢ်တဝဲ. ခဲန့ၣ်မိၤဆိဂၤလဲၤဘူးဒီး ဘူးဒီးဘူးလီၤန့ၣ်နီၤ, ပှၤဒူဖိတဝီသ့ၣ်တဖၣ်န့ၣ်နီၤ, ဖးယုၢ်လၢ်ဖးယုၢ်မုၢ်ဧါနီၤ, သနာ်က့န့ၣ် ထံၣ်ဝဲဒၣ်မိၤဆိဂၤကိးနံၤနီၢ်ဂၤဒဲးလီၤနီၤ. မိၤဆိဂၤန့ၣ်နၤ လဲၤတဘျီဃီဒီးတဲတၢ်နီတမံၤဘၣ်တဝဲ, ချံးလီၤခီၣ်နီၤ ဘါထီၣ်ဝဲဖုအ့သ့းလီၤန့ၣ်နီၤ, ဃ့ထီၣ်ဝဲဒ်လဲၣ်. ကဲ ဖုအ့သ့း တၢ်သူတၢ်ပှၤကစၢ်ဧၢ, ကလဲၤထီၣ်အိၣ်ဘှံးအိၣ်သါလၢနတရီပူၤ တကၠိၢ်တလီၢ်ဘၣ်ကသ့ဧါဒီး, သ့လီၤသ့လီၤတဝဲ. တဖျဲဝဲနၤ မိၤဆိဂၤလဲၤထီၣ်ဝဲကျိးကျးကျိးကျးဆ့ၣ်နီၤဝဲဃဲနီၤ. ခဲန့ၣ်ဘျီန့ၣ် ဖုအ့သ့းန့ၣ် သ့ၣ်ညါတဘျီဃီလီၤနီၤ. ကဲ တၢ်လံၤမုၣ်နီၢ်တၤဒိၣ်ဝါနီၤ ကတဲာ်ကတီၤသးနသးဘၣ်လံ. အဝဲအံၤနီၤ ပှၤဟဲကိးနၤတဂၤအံၤ မ့ၢ်ဝဲဒၣ်ပှၤတဂၤအံၤလီၤနီၤ. ပှၤဃၣ်ဃၢၤဒုးဟဲကိးနၤတန့ၢ်နီတဂၤဘၣ်. အဝဲအံၤနီၤ နမ့ၢ်တၢ်တယုၢ်ဘၣ်နဒူနတဝီ နမ့ၢ်သးတယုၢ်ဘၣ် ပကတဲမးနီၤ နမုၢ်ဖါတံၢ်နပုၢ်နဝဲၢ်သ့ၣ်တဖၣ်အံၤ ဟးက့ၤအိၣ်တကိးဟီနီၤ. သနာ်က့န့ၣ် ကတူၢ်လိာ်နၤ ကိးဆၢကိးကတီၢ်ဒဲးလီၤ. ပှၤမိၤဆိတဂၤန့ၣ်နၤ ပှၤစံးဘျုးစံးဖှိၣ်ဖုအ့သ့းဒိၣ်မးနီၤ. ကဲ ဖုအ့သ့းတၢ်သူတၢ်ပှၤကစၢ်ဧၢနီၤ, သနာ်က့န့ၣ်နၤ တၢ်ဘျုးတၢ်ဖှိၣ်လၢနဟ့ၣ်လီၤယၤ နလံၤမုၣ်တၤဒိၣ်ဝါမုၣ်တဂၤအံၤ တၢ်ဘျုးတၢ်ဖှိၣ်ဒိၣ်မးလီၤနီၤ. သနာ်က့န့ၣ် ဒ်သိးသယါသးအၢၣ်လီၤဝဲကၠီၤလိၣ်ကၠီၤပၤအသိးန့ၣ် သးဒီးသးကက့ၤကိးက့ၤလီၤတနံၤဃီဃီလီၤတဝဲ. ခဲန့ၣ်ဘျီန့ၣ်နၤ မိၤဆိတဂၤနီၤဒီး တၤဒိၣ်ဝါမုၣ်န့ၣ်နီၤ ဘူၣ်ထီၣ်ဘါထီၣ်ဝဲဒၣ် ပကတဲမး ဖုအ့သ့း ပကတဲမးနီၤ ဖးယုၢ်လါလီၤန့ၣ် မ့ၢ်ဘၣ်တဲလၢဖုန့ၣ်နီၤ ထိလီၤခိၣ်လီၤန့ၣ် က့ၤဝဲလၢတဝီကတီၢ်ထံး မိၤဆိတဂၤတဲထီၣ်ဝဲဒ်လဲၣ်နီၤ. ကဲ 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 ဖိဒိၣ်မုၣ်ဧၢ အဝဲဒၢးထီၣ်ကသ့ၣ်ဖိတဒုအံၤနီၤ ဖါတံၢ်ကမူးနၤလၢကသ့ၣ်လိၤနီၤ. အဲၣ်ဝဲဒၣ်နီၢ်မုၣ်တၤဒိၣ်ဝါတဒုတမီၢ်န့ၣ် နတဂၤတမီၢ်န့ၣ်နီၤ မိၤဆိန့ၣ်ဟးလီၤခီလီၤဝဲ. မိၤဆိန့ၣ်နၤ မူဝဲဒီးတၤဒိၣ်ဝါမုၣ်န့ၣ်နီၤ မူ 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 မူနၤ ပှၤတဖျဲပူၤနၤ မိၤဆိတဂၤနီၤ ဆ့ၣ်နီၤအိၣ်ဘှံးအိၣ်သါဝဲနီၤ တဲထီၣ်ဝဲ ကဲ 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 တၢ်ဖိဒိၣ်မုၣ်ဧၢ ဆ့ၣ်နီၤအိၣ်ဘှံးအိၣ်သါဆိဘၣ်ကၢနီၤ. တမ့ၢ်ဘၣ်နၤ ဖါတံၢ်သးဘူၣ်သးအီထံတဝဲ. ဘူၣ်သးအီထံအီၤ, ဘူၣ်သးအီထံဒီးအိၣ်ခိးနီၤ ဖါတံၢ်ကလဲၤဃုနၤထံဒံးတဝဲ. မိၤဆိတဂၤစံၣ်လီၤဝဲနၤ လူၤဃုန့ၢ်ဝဲ တၤဒိၣ်ဝါမုၣ်အထံတထံၣ်ဝဲဘၣ်တဝဲ. တၤဒိၣ်ဝါမုၣ်တဂၤန့ၣ်နီၤ ဒ်လဲၣ်ခီလဲၣ် တဲတဘၣ်ဝဲနီၤ ဘူၣ်သးအီထံတပှၢ်တၢၢ်န့ၣ်နီၤ ပှၤဘၣ်ဒီးနီၤပျုၤလီၤဝါလၢာ်ပျီၢ်တဝဲ. ပှၤမိၤဆိန့ၣ် လူၤဃုထံဒီးအ့ၣ်ဒီးထံဒီးလၢကစၢၢ်ခိၣ်အလိၣ်ကျါဒီးထံကျိထံကွၢ်လီၢ်အိၣ်ဒီးထံတအိၣ်လဲၣ်နၤ. မိၤဆိန့ၣ် လူၤဃု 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 သနာ်က့သ့ၣ်န့ၣ်နီၤ တထံၣ်ဝဲထံဘၣ်တဝဲ. မိၤဆိန့ၣ် ထံးထၣ်လိာ်သးနီၤ ဘၣ်မနုၤဃိလဲၣ်နီၤ စးထီၣ်လၢအဝဲဟးထီၣ်န့ၣ် တအီၣ်တၢ်နီတမံၤဘၣ်. ဟးက့ၤဝဲတုၤလၢကျဲတဝးတဝံၣ်တဝးနာ်က့သ့ၣ်န့ၣ် တအီၣ်တၢ်နီတမံၤဘၣ်. ဘံၣ်လီၤမဲာ်ဝးကံၣ်လီၤဒ်သိးဝဲထံးထၣ်န့ၣ်နီၤ တဖျဲပူၤနၤ ကိးထီၣ်ဝဲထံလီၤန့ၣ်တဝဲ. ထံသ့ၣ်တဖၣ်န့ၣ် သ့သ့ဘၣ်ဘၣ်လီၤက့ၤတဝဲ. အိၣ်ဖဲလဲၤအိၣ်ဖဲလီၤတဲဘၣ်ဘၣ် လၢလၢၢ်ကဆိးလ့ကဆိးန့ၣ်တဝဲ ထံသ့ၣ်တဖၣ်န့ၣ်ဟဲထီၣ်လီၤ. ထံသ့ၣ်တဖၣ်န့ၣ် ဟဲထီၣ် ဟဲထီၣ် ဟဲထီၣ်လီၤန့ၣ်နီၤ တၤဒိၣ်မုၣ်ဝါတဂၤန့ၣ်နီၤ အါထီၣ်ဝဲကိာ်ပူၤလီၤန့ၣ်နီၤ ထံသ့ၣ်တဖၣ်န့ၣ် နုာ်လီၤဖဲအကိာ်ပူၤန့ၣ်လီၤနီၤ. အီထံမတၤဝံၤလၢာ်လီၤန့ၣ်နီၤ သ့ၣ်ညါဝဲလံ တၢ်လၢဖါတံၢ်မိၤဆိတဂၤအံၤ မ့ၢ်ဝဲတၢ်သူတၢ်ပိာ်တမံၤလီၤယ့ၣ်လီၤနီၤ. တၢ်သူတၢ်ပိာ်ဒ်လဲၣ်နီၤ အိၣ်ဒီးသ့ၣ်စးနီၤ မၤယိအီၣ်ဘျၢ ကဲမိၤဆိမၤသံမၤပှၢ်နာ်က့သ့ၣ်န့ၣ် မ့ၢ်မိၤဆိတဂၤလၢသူၣ်ဂ့ၤသးဝါနီၤ အိၣ်ဒီးတၢ်သူတၢ်သးကညီၤဝဲတၢ်ဖိတၢ်လံၤလီၤနီၤ. ကဲ တၢ်ဘျုးတၢ်ဖှိၣ်လီၤ ဖါတံၢ်မိၤဆိဧၢ, မ့တမ့ၢ်လၢနၤဒုးဘၣ်ဒီးဒုး သးဒုးသးကသံဒီးဖဲလီၤနီၤ. သံဘၣ်ဘၣ်သံဘၣ် ဖိဒိၣ်မုၣ်ကဲ ဒၢးထီၣ်က့ၤကသ့ၣ်နီၤ ပက့ၤလီၤတဝဲ. ဒၢးထီၣ်ဝဲကသ့ၣ်လီၤန့ၣ်နီၤ က့ၤလီၤ တဲဝဲတနံၤဘၣ်တနံၤ တသီဘၣ်တသီလီၤန့ၣ်နီၤ ပှၤက့ၤလီၤတုၤတချုးတုၤဝဲဒၣ်ကၠီၤလိၣ်ကၠီၤပၤနုၢ်ထီပြးသးဒံးဘၣ်န့ၣ်တဝဲ. ပှၤဒူဖိတဝီသ့ၣ်တဖၣ်န့ၣ်နၤ လူၤပိာ်ဝဲဒၣ်မိၤဆိမူၤဝဲတၤဒိၣ်မုၢ်ဝါတဂၤခံန့ၣ်ဝဲ, တလီၤဆီဒီးပှၤပလဲၤတပှဲၤဘူၣ်ဘၣ်ဘၣ်နီၤ, ဘၣ်မနုၤဃိလဲၣ် တၢ်ဒိၣ်တၢ်ဂ့ၤတဲဝဲ, ပှၤကူတၢ်ကၤတၢ်ဝါခိၣ်နွံဖးထီနီၤ, နၤဒ့ခံဘျၢဘျၢထးခိၣ်ဘ့ၣ်ဂီၤကၠီနၤ, ပှၤနမ့ၢ်ဘၣ်ကွၢ်ဒုးမဲာ်တူၢ်ခံဘိဒုးကဲဘျ့ဘျီဒံးတယီၤလီၤတဲဝဲ, ပှၤဖျဲနၤ ပှၤဒူဖိတဝီသ့ၣ်တဖၣ်န့ၣ် တထံၣ်ဘၣ်နီတဘျီလူၤပိာ်ဝဲခံဒီဒူၣ်ဒီထၢန့ၣ်ဝဲ က့ၤလီၤဝဲနီၤ တဖျဲလီၤန့ၣ် တုၤဝဲဒၣ်လၢကၠီၤလိၣ်ကၠီၤပၤနူၢ်ထီပြးသးကြဲးမဲာ်ညါန့ၣ်လီၤ. ပှၤဖျဲဝဲကၠီၤလိၣ်ကၠီၤပၤန့ၣ် အုၣ်ထီၣ်ဝဲကြဲးလီၤန့ၣ်နီၤ, ကၠီၤပၤန့ၣ်နၤတုၤလၢထံၣ်ထီၣ်ဝဲနီၤ တၤဒိၣ်မုၢ်ဝါတဂၤအံၤနၤ ကိးပူၤအီၤနီၤ, တၢ်ဒိၣ်တၢ်ဂ့ၤတဘၢဘၢအံၤနီၤ သးဖိခွါလၢကမံမီၢ်ပျီၢ်သီ ဆိကမိၣ်အီၣ်မ့ၤအီထံတဝံၣ်ဘၣ်, ဆိကမိၣ်အီၤမံတန့ၢ်ဘၣ်လၢကသံတယါယံၤမုၢ်ဒၣ်အံၤ, ပှၤဘၣ်ဃးလၢကၠီၤပၤနူၢ်ထီပြးသးနီၤ တၢ်တကွံတကွီၢ်န့ၣ်တဲဝဲ, ပှၤပိာ်မုၣ်ဒိၣ်တၢ်ဂ့ၤဒီး ပကတဲမးနီၤ ပှၤပိာ်မုၣ်ဒိၣ်တၢ်ဂ့ၤဒ်သိး ပကတဲမးနီၢ်တၤဒိၣ်ဝါန့ၣ် တဲဝဲတအိၣ်နီတဂၤဘၣ်တဲဝဲ ပှၤတုၤလၢကၠီၤပၤန့ၣ်နီၤ ထံၣ်ထီၣ်ဝဲတၤဒိၣ်မုၢ်ဝါတဂၤလီၤန့ၣ် က့ၤကိးဝဲဖိခွါလီၤတဲဝဲ, ပှၤတကြီဝဲဖိခွါကျဲန့ၣ် ကြီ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 , ဟ့ ဖိခွါ အိးထီၣ်ကြဲး အိးထီၣ်ကြဲးနၤ, ပှၤဖိခွါန့ၣ်လီၤဂာ်ဒ်သိးနီၤ, ပကတဲမးဆိကမိၣ်တၤဒိၣ်မုၢ်ဝါအါလီၤဒီး ကစၢ်န့ၣ် ပှၤအိၣ်လီၤမံခိၣ်ဒ်သိး ဟိးတကဲဂဲၤတကဲလီၤယါန့ၣ်နၤ, ပၢ်ဧၢ သးမၤတပ့ၢ်ဘၣ်တဲဝဲ, မၤတပ့ၢ်ဘၣ်ဒ်လဲၣ် ပှၤလဲၤကၠိၣ်တၤဒိၣ်မုၢ်ဝါက့ၤလံနၤ, ပှၤတုၤလၢနၢ်ဟူထီၣ်ဒ်န့ၣ်လီၤ ဂဲၤထီၣ်မးရီကျါနၤ, ကမ့ၢ်ဧါပၢ်တဲဝဲ, မ့ၢ်လီၤမ့ၢ်လီၤဖိခွါ အုၣ်ထီၣ်ကြဲး အုၣ်ထီၣ်ကြဲးနၤ, ပှၤဖျဲဝဲနၤ ကၠီၤပၤဖိခွါန့ၣ် အုၣ်ထီၣ်ကြဲးလီၤန့ၣ်နီၤ, လၢကၠီၤပၤအိၣ်ဖှိၣ်ရိဖှိၣ်ဝဲအလီၢ်မဲာ်ညါနီၤ လီၢ်ပစိာ်မဲာ်ညါန့ၣ်တဲဝဲ, အိၣ်ဝဲကသ့ၣ်တဒုဒီးမိၤဆိတဂၤဒီးတၤဒိၣ်ဝါမုၣ်တဂၤနီၤ, ပှၤကၠီၤပၤဖိခွါန့ၣ် တုၤလၢထံၣ်ထီၣ်ဝဲတၤဒိၣ်မုၢ်ဝါတဂၤလီၤန့ၣ်, ဘၣ်ဃးလၢတၢ်ဆိကမိၣ်ဆိကမးနီၤ သူၣ်ဃၢသးဃၢ ခိၣ်ဃၢနၢ်ဃၢနီၤ ဘၣ်ဃးလၢ ပကတဲမးနီၤ တၢ်အိၣ်ဆူၣ်အိၣ်ချ့သ့ၣ်တဖၣ်န့ၣ်နီၤ ဟဲဘၣ်လီၢ်ဘၣ်စးထီၣ်က့ၤတဲဝဲ ခဲန့ၣ်ဘျီန့ၣ်နီၤ ကၠီၤပၤန့ၣ်နၤ တုၤထံၣ်ထီၣ်ဝဲဒဲမုၢ်ဒ်လီၤန့ၣ်, တဲထီၣ်ဝဲမိၤဆိတဂၤန့ၣ် ကဲ မိၤဆိ အဝဲ နမၤလၢပှဲၤတၢ်မိၣ်န့ၢ်သးလီန့ၢ်နၤတဂၤလီၤ. ဘၣ်ဃးလၢသးနူၢ်ထီပြးသးနီၤ တဝီဘူးတဝီအံၤ, ပှၤသ့တၢ်သ့တၢ်ဘၣ်ဒ်သိးနၤတအိၣ်နီတဂၤဘၣ်နီၤ. အဝဲကွၢ်နဃ့ယၤနီၤ. မိၤဆိတဂၤတဲထီၣ်ဒ်လဲၣ်, ယတလိၣ်တၢ်နီတမံၤဘၣ်. ကၢ်ကၠီၤပၤနီၤ ယမုာ်သးမၤကလီဒံးလီၤနီၤ. ခီဖျိလၢညါတဃၣ်န့ၣ်မ့ၢ်နီၤ, အဝဲတၢ်လၢတၤဒိၣ်မုၢ်ဝါတဂၤအံၤနီၤ, မ့ၢ်ဝဲဒၣ်ပကတဲမးနီၤ သးဖိမုၣ်လီၤတဲဝဲ. ပှၤတုၤလၢမိၤဆိတဂၤန့ၣ် တဲထီၣ်ဝဲဒ်နီၢ်န့ၣ် ဝံၣ်ကၢ်ကၠီၤပၤန့ၣ် ကိးပူၤအီၣ်မးဒီးယဲလီၤနၤ. ဒီးလၢညါတဃၣ်ဒီးနဖိမုၣ်ဒီးဒ်လဲၣ်. သးဝဲသးကတဲနၤဒ်အံၤနီၤ, ဘၣ်မနုၤဃိလဲၣ်နီၤ, သးအိၣ်ဒၣ်လၢနးကီၢ်န့ၣ် သးမ့ၢ်ဝဲဒၣ်နးကၠီၤပၤတဂၤလီၤ. တၢ်လၢတၢ်ပိာ်မုၣ်တဂၤအံၤနီၤ မ့ၢ်ဝဲဒၣ်သးဖိမုၣ်လီၤ. သနာ်က့န့ၣ်နီၤ သးအိၣ်လၢ ပကတဲမးနီၤ နးကီၢ်န့ၣ်နီၤ သးအိၣ်တမုာ်လၢၤဘၣ်, သးအဲၣ်ဒိးဟဲလီၤအိၣ်ဘၣ်သးဒူလၢကျၢၤ. သနာ်က့န့ၣ်နီၤ 3 နံၣ်မ့ၢ်ပှဲၤထီၣ်န့ၣ် သးကဘၣ်က့ၤထီၣ်လၢသးနးကီၢ်လီၤတဲဝဲ. သနာ်က့သးဖိမုၣ်န့ၣ်နီၤ ဘၣ်မနုၤဃိလဲၣ် ဒ်သိးဘၣ်ဝဲသးတၢ်ဆိၣ်ဃီၣ်, ဒ်သိးသးဆိၣ်ဃီၣ်အီၤန့ၣ်နီၤ အနံၣ်အလါ ပကတဲမးနီၤ ဘၣ်လံ. အဃိန့ၣ်ကဘၣ်က့ၤထီၣ်လီၤ. အနီၢ်ကီၢ်န့ၣ်နီၤ တၢ်လၢသးဖိမုၣ်နီၢ်တၤဒိၣ်ဝါတဂၤအံၤ အချံအသၣ်န့ၣ် အနီၢ်ကီၢ်န့ၣ်နီၤ မ့ၢ်ဝဲဒၣ် ဖုအ့ၤသ့းဖးယုၢ်လါအဖိခွါ ဖးယုၢ်မုၣ်နီၤ. သနာ်က့န့ၣ် ခီဖျိလၢဖးယုၢ်လါဒီးဖးယုၢ်မုၣ်န့ၣ်နီၤ မ့ၢ်ပှၤစီပှၤဆှံပှၤသူၣ်လိာ်သးဘျၢ, မ့ၢ်ပှၤကညီလၢတၢ်သူၣ်ကါသးကါတအိၣ်ဘၣ်မးနီၤ, တၢ်သူၣ်လီသးကွံတအိၣ်အဃိန့ၣ် အခါအံၤကဲထီၣ်က့ၤပှၤသူပှၤပိၤလံ, ကဲထီၣ်က့ၤတၢ်သူတၢ်ပိၤ, တဝီလၢန့ၣ်မ့ၢ်ဒၣ်တၢ်သူတၢ်ပိၤတဝီလီၤ. ပှၤကညီလၢတယိတဘျၢတတီတလိၤန့ၣ်နီၤ လဲၤန့ၣ် တထံၣ်ဝဲတဝီဖျၢၣ်န့ၣ်ဘၣ်, ထံၣ်ဝဲဒၣ်ပှၢ်လီၤ. မ့မ့ၢ်ပှၤကညီလၢတီတီလိၤလိၤ ပှၤကညီစီစီဆှံဆှံယိယိဘျၢသ့ၣ်တဖၣ်န့ၣ် ကထံၣ်ဝဲပှၤသူပှၤပိၤတဝီဖျၢၣ်လီၤနီၤ. တၢ်ဂ့ၢ်တၢ်ကျိၤဒ်န့ၣ်အံၤ ဟးက့ၤကိးန့ၢ်နဒဲမုၣ်န့ၢ်လံ. 3 နံၣ်မ့ၢ်ပှဲၤထီၣ်န့ၣ်နီၤ မၤတဘၣ်ဘၣ် တၢ်ဆၢကတီၢ်ဘၣ်ဒီး သးကဘၣ်ဟးက့ၤကိးန့ၢ်က့ၤဒီးလီၤနီၤ. ပှၤမိၤဆိတဂၤန့ၣ် စ့ပျးဝဲနီၤ တတီၤတတီၤတတီၤလီၤန့ၣ် ပှၤကၢ်ကၠီၤပၤန့ၣ်နီၤ မၤတဘၣ်ဘၣ် သနာ်က့ 3 နံၣ်ဒီး 3 နံၣ်ညါနီၤ ကွၢ်ဝဲသးဖိခွါတဂၤအံၤ ဒီးတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤနီၤ အီၣ်မ့ၤအီထံ မ့ၢ်ဝံၣ်ထီၣ်နီၤ မံဒီးမ့ၢ်ဘၣ်လီၤဘၣ်စးလီၤန့ၣ်နီၤ မ့ၢ်ဘၣ်တဲန့ၣ်နၤ ကၠီၤပၤန့ၣ်သးမုာ်လီၤဝဲ ခဲန့ၣ်ဘျီန့ၣ်နၤ မ့ၢ်ဘၣ်တဲလၢဖုၣ်န့ၣ်နီၤ မိၤဆိတဂၤန့ၣ် တဲထီၣ်က့ၤဝဲကၢ်ကၠီၤပၤဒ်လဲၣ်. ကဲ ကၢ်ကၠီၤပၤဧၢ, တၢ်ဆၢကတီၢ် 3 နံၣ်မ့ၢ်ပှဲၤထီၣ်န့ၣ် ဝဲနကသ့ၣ်ညါတၢ်လီၤတူၢ်လီၤဆီတမံၤနီၤ, ပာ်နသးမုာ်မုာ်နီၤ, ဆိကမိၣ်ဆိကမးတၢ်နီတမံၤတဂ့ၤ. အဝဲအံၤ ခီဖျိလၢအစုတိၤခီၣ်တိၤဟဲန့ၢ်ဘၣ်ဒံးလီၤ, မၤတဘၣ်ဘၣ်. မိၤဆိန့ၣ်တတဲအါတဲပိၢ်တၢ်ဘၣ်နီၤ, မိၤဆိဖးဒိၣ်န့ၣ်ဝဲ ထူလီၤခိၣ်ဘျီန့ၣ်နီၤ, က့ၤက့ၤလၢအကစၢ်တၢ်လီၢ်တၢ်ကျဲန့ၣ်လီၤနီၤ. ပှၤတဘျီန့ၣ်နၤ တုၤလၢကၠီၤပၤန့ၣ်နီၤ ထံၣ်ထီၣ်ဝဲနီၢ်တၤ ပ ကတဲမးနီၤ နီၢ်တၢ်ဒိၣ်ဝါမုၣ်တဂၤန့ၣ် ခဲန့ၣ်နၤ ရၤလီၤလံာ်ရၤလီၤလဲၣ်တဘျီဃီလီၤနီၤ, ကွဲးလီၤလံာ်ကွဲးလီၤလဲၣ်နၤတဲဝဲ. သနာ်က့န့ၣ်နၤ ကဒုးတ့ဒုးဖျီဝဲအဖိဒီးတၢ်ဒိၣ်ဝါမုၣ်နီၤ, ဒုးတ့ဒုးဖျီဝဲနၤ တုၤလၢတၢ်ဆၢကတီၢ်ဘၣ်လံနီၤ, ပှၤကံကံကဲကဲနီၤ, ပှၤလၢအကျါန့ၣ်နီၤ ထံၣ်ဝဲဒီးဖုအ့သံးတပၤတဲဝဲ. ဖုအ့သံးတပၤန့ၣ်နီၤ ဟဲလူၤစါကွၢ်တၢ်ယၢ်ခီ ယၢ်ခီယၢ်ခီနီၤ, အနီၢ်ကီၢ်န့ၣ်နီၤ ဖုအ့သံးတပၤန့ၣ် မ့ၢ်ဝဲဒၣ်ဖါယုၢ်လါတဲဝဲ. ဖါယုၢ်လါလူၤစါကွၢ်တၢ်ယၢ်ခီယၢ်ခီလီၤန့ၣ်နီၤ စီၤပၤန့ၣ်နၤ ထံၣ်ဝဲန့ၣ်သ့ၣ်ညါဘျီဃီလီၤနီၤ. ပှၤဖံအဝဲတဲထီၣ်ဝဲပျဲၢ်ဘီၣ်နီၤ ဒ်သိးမိၢ်ကၠံမၤယၤသ့ၣ်တဖၣ်န့ၣ်နၤ, ကဲ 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 နလဲၤလီၤကွၢ်ကွၢ်ဒ်နီၤ, ဘၣ်ဃးလၢဖုအ့သံးတပၤန့ၣ်နီၤ, ကဲမၢဟဲထီၣ်ကညးလၢသးနုာ်ထီၣ်ပြးသးပူၤအံၤ, ကဲ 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 သးပျဲၢ်သးဘီၣ်နီၤ, ဒါလီၤန့ၢ်ဖုအ့သံးတပၤအချီၣ်နီၤ, ပာ်လီၤန့ၢ်အီၤ ပကတဲမးတၢ်အီၣ်တၢ်အီဒ်တမး ခဲန့ၣ်နၤ စီၤပၤပျဲၢ်န့ၣ်လီၤကိးန့ၢ်ဝဲဖုအ့သံးနီၤ. ဖုအ့သံးန့ၣ်တဲထီၣ်ဝဲဒ်လဲၣ်နီၤ, တမ့ၢ်တၢ်အဂုၤအဂၤနီတမံၤဘၣ်နီၤ စီၤပၤပျဲၢ်, က့ၤတဲဘၣ်ကၢ်စီၤပၤန့ၣ်နီၤ, သးအဲၣ်ဒိးထံၣ်ဝဲသးလံာ်မုၣ်တၢ်ဒိၣ်ဝါမုၣ်တဘျးဖိလီၤနီၤ, သနာ်က့သးသးမုာ်လီၤတဲဝဲ. ခဲန့ၣ်ပှၤလဲၤကိးန့ၢ်ဝဲတၢ်ဒိၣ်ဝါမုၣ်န့ၣ်နီၤ, ခဲန့ၣ်နၤ ထံၣ်လိာ်သးဒီးစီၤလိၣ်စီၤပၤဖိခွါဒီးတၢ်ဒိၣ်ဝါမုၣ်လီၤန့ၣ်, တၢ်လၢဖုအ့သံးတပၤနီၤ ဘၣ်ဃးဖါယုၢ်လါန့ၣ်တဲထီၣ်ဒ်လဲၣ် တၢ်လံာ်မုၣ် တၢ်ဆၢကတီၢ် 3 နံၣ်မ့ၢ်တပှဲၤဘၣ်န့ၣ်, 3 နံၣ်မ့ၢ်တပှဲၤထီၣ်န့ၣ်ဝဲနီၤ, နက့ၤဟးလၢဖုဒူတဝီတဝီသူပိၤတဘျးဖိအီၤဖုတဲ, ဖုဟဲမၤလီၤနၤဒ်လီၤ, ခဲကီးနကသးပ့ၤနီၣ်သးဒီးတဲဝဲ. မ့ၢ်ဘၣ်တဲလၢဖုန့ၣ်နီၤ ဘၣ်ဃးလၢဖုအ့သံးဖါယုၢ်လါတပၤန့ၣ်နီၤ, ထိလီၤခိၣ်လီၤန့ၣ် က့ၤထီၣ်က့ၤဝဲလၢအကစၢ်ဒူကစၢ်တဝီန့ၣ်လီၤနီၤ. ခဲန့ၣ်ဘျီန့ၣ်နၤ, ပှၤတုၤလၢစီၤပၤန့ၣ်နီၤ ဒုးတ့ဒုးဖျီဖိမုၣ်လီၤန့ၣ်, တနံၣ်ဘၣ်တနံၣ် တနံၣ်ဘၣ်တနံၣ်လီၤန့ၣ်နီၤ, ကၢ်စီၤပၤဖိခွါတဂၤန့ၣ်နၤ, ပှၤအိၣ်တ့ၢ်က့ၤတနံၣ်လီၤ. အဝဲဒီးသးမါဒီးတဒၢထီၣ်နီတဘျီဘၣ် တယာ်တဘၣ်လဲၣ်နၤ. ပှၤကၢ်ထီၣ်ဝဲမါအံၤနၤ, ပှၤတမ့ၢ်ဘၣ် နၤဒ့မုၣ်နၤတဂၤအံၤ, န့ၢ်ဒီးနၤန့ၢ်ခံ န့ၢ်ဒီးတဒၢထီၣ်တဘျီနၤ ကၠီထံယၤတတဘၣ်လဲၣ်နီၤ. အဝဲအံၤသးအိၣ်နၤလီၤစိၤတသ့ဘၣ်, ကၠီဘၣ်မနုၤဃိလဲၣ်နီၤ. သးဝဲအံၤ သးမ့ၢ်ပှၤမူခိၣ်ဖိနီၤ, သးတမ့ၢ်ပှၤဟီၣ်ခိၣ်ဖိဘၣ်. သနာ်က့န့ၣ်နီၤ သးမ့ၢ်ပာ်တ့ၢ်န့ၢ်နၤ, ပကတဲမးနီၤ သးစၢၤသးသွဲၣ်န့ၣ်, ခဲကီးန့ၣ် နကသးတယုၢ်ဘၣ်သး, တကးဒံးဘၣ်နီၤ ဖိမ့ၢ်အိၣ်န့ၣ် ဖိတဂၤတထံၣ်ဘၣ်မိၢ်ဘၣ်န့ၣ်, နသူၣ်နသးကမၤသးဒ်လဲၣ်နီၤ. တယုၢ်ယၤတဂၤနီၤ, သနာ်က့န့ၣ်နီၤ သးမ့ၢ်က့ၤထီၣ်န့ၣ် ကိးညါလီၤတဂၤန့ၣ်, မ့ၢ်ပာ်တ့ၢ်နၤဖိန့ၣ် ခဲကီးဒီးဖိဒီးတကိးဘၣ်မိၢ်ဘၣ်န့ၣ်, ဖိသၣ်န့ၣ်သူၣ်ဆံးသးဆံးမ့ၢ်ယၤနီၤ. နီၢ်တၢ်ဒိၣ်ဝါမုၣ်အစ့ပၠးဝဲစီၤပၤဖိခွါဒ်န့ၣ်ဝဲ. မ့ၢ်ဘၣ်တဲလၢဖုန့ၣ်နီၤ ပူၤကွံာ်ပကတဲမးနီၤ ဘူးထီၣ်လၢ 3 နံၣ်ကပှဲၤထီၣ်လီၤန့ၣ်, တၢ်ဒိၣ်ဝါမုၣ်န့ၣ်နီၤ ကိးထီၣ်သးဒီးအဝၤဒီးပျဲၢ်ဘီၣ်န့ၣ်တဲဝဲ. သနာ်က့န့ၣ် တဲဝဲက့ၤထီၣ်ဟးလၢဖါယုၢ်လါတဝီနီၤ. က့ၤထီၣ်ဟးလၢဖါယုၢ်လါတဝီန့ၣ်နီၤ, ပှၤ ကံကံကဲကဲ တဲဝဲဒၣ် ပှၤစီၤလိၣ်စီၤပၤဖိခွါနီၤ ဒီးပျဲၢ်ဘီၣ်သ့ၣ်တဖၣ်န့ၣ်တဲဝဲ. ဖုအ့သံးဖါယုၢ်လါန့ၣ် အိးထီၣ်န့ၢ်ဝဲသ့ၣ်တဝီန့ၣ် လဲၤလီၤနုာ်ဝဲန့ၣ်တဲဝဲ. ဘၣ်နီၤနီၤန့ၣ် ကွၢ်ဝဲဒၣ်ဖါယုၢ်လါတဝီန့ၣ်နီၤ, သးပ့ၤနီၣ်ဟးက့ၤက့ၤလၢစီၤလိၣ်စီၤပၤနုာ်ထီၣ်ပြးသးတနီၤဒီးတဲဝဲ တမီၣ်န့ၣ်နၤ. ပှၤသူပှၤပိာ်တဝီတၢ်တဲဝဲမုာ်တမီၣ်န့ၣ်တဲဝဲ. ခဲန့ၣ်ဘျီန့ၣ်နီၤ ပျဲၢ်ထံၣ်လိာ်သးဒီးဖုအ့သံးနီၤ နီၢ်တၢ်ဒိၣ်ဝါန့ၣ်ဝဲ. လဲၤထံၣ်လိာ်သးဒီးဖုအ့သံးလီၤနီၤ တဲတကိးတၢ်နီၤ ခဲန့ၣ်မံတ့ၢ်ဖဲတနၤတဲဝဲ. တုၤလၢမုၢ်ဆ့ၣ်ဝါလီၤန့ၣ်နီၤ နီၢ်တၢ်ဒိၣ်ဝါန့ၣ်က့ၤလီၤတဲဝဲ. တုၤလၢနီၢ်တၢ်ဒိၣ်ဝါက့ၤလီၤန့ၣ်နီၤ ပှၤအိၣ်ဝဲန့ၣ်ဒီး ပှၤတဲဝဲန့ၣ် ကအိၣ်ဖဲ 4 လါ 5 လါတၢ်တကွ့ၢ်တကွီၢ်န့ၣ်နီၤ, တၢ်လၢဘၣ်တနၤတဲဝဲ ဖီဖီမုၢ်တကွၢ်နါလီၤန့ၣ် နီၢ်တၢ်ဒိၣ်ဝါန့ၣ် တဲကသုတၢ်ဒီးစီၤပၤဖိခွါတဲဝဲ. မ့ၢ်ဘၣ် ကၠီဧၢ, အဝဲတၢ်မ့ၢ်လီၤတူၢ်လီၤဆီဘၣ်နၤဒီး ဆိကမိၣ်ဆိကမး သးနီတမံၤတဂ့ၤမ့ၢ်နီၤ, တၢ်ဆၢကတီၢ်ဒုးဘၣ်သ့ၣ်သ့ၣ်န့ၣ် သးကအိၣ်နၤတနၤလီၤ. တနၤသ့ၣ်န့ၣ် မ့ၢ်မုၢ်ကဝါဒီးတဲတဘၣ်ဘၣ်နီၤ. စီၤပၤဖိခွါန့ၣ်မံလီၤတဲဝဲ တဲကသုတၢ်ဒ်န့ၣ်လီၤမ့ၢ်နီၤ. ပှၤမ့ၢ်ဘၣ်တဲလၢအဖုန့ၣ်နီၤ တုၤလၢမုၢ်ဂီၤလီၤန့ၣ် နီၢ်တၢ်ဒိၣ်ဝါတဂၤန့ၣ် ပှၤကိးတဟူလၢၤဘၣ်တဲဝဲ. ပှၤကိးတဟူလီၤလီၤန့ၣ် ဘၣ်တဲနီၤ က့ၤထီၣ်က့ၤဝဲလၢနၤကီၢ်လၢကလၤဒ်န့ၣ်အသိးနီၤ. ပှၤမ့ၢ်ဘၣ်တဲဒီး တုၤလၢနီၢ်တၢ်ဒိၣ်ဝါန့ၣ်နီၤ တၢ်ကဲထီၣ်သးအီၤဒ်န့ၣ်လီၤန့ၣ်တဲဝဲ. လၢမိၤဆိဖးဒိၣ်နီၤ လဲၤကိးဝဲနီၢ်တၢ်ဒိၣ်ဝါတဂၤနာ်က့သ့ၣ်န့ၣ်နီၤ တၢ်ကဲထီၣ်သးဒီးဒ်န့ၣ်တဲဝဲ သံတနံၤဃီဃီခံဂၤလၢာ်ဒ်န့ၣ်လီၤတဲဝဲ. ပှၤတုၤလၢပကတဲမးနီၤ စီၤပၤန့ၣ်သ့ၣ်ညါဝဲလီၤ. နီၢ်တၢ်ဒိၣ်ဝါတဂၤ တၢ်မ့ၢ်ကဲထီၣ်သးအီၤဒ်အံၤ ဘၣ်ဃးလၢမိၤဆိတဂၤန့ၣ်နီၤ တၢ်ကကဲထီၣ်သးဒီးဒ်လီၤ. ကဲ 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 မၤတဘၣ်ဘၣ်နီၤ ဘၣ်ဃးလၢသးဒဲမုၣ်တဂၤအံၤ ပတခူၣ်လီၤဘၣ် ပကကုၢ်ထီၣ်က့ၤလီၤ. လဲၤလီၤကွၢ်ကွၢ်မိၤဆိဖးဒိၣ်လၢညါ လဲၤကိးန့ၢ်သးဒ့မုၣ်လၢပှၤသူပှၤပိာ်တဝီတဂၤဒံး မၢလီၤဝဲသုးမုၢ်သံၣ်ဘိနီၤ ဒီးမိၢ်ကၠံမၤယၤသ့ၣ်တဖၣ်န့ၣ်နီၤ လဲၤလီၤလၢမိၤဆိဖးဒိၣ်အတဝီန့ၣ်နီၤ မိၤဆိဖးဒိၣ်န့ၣ် ပှၤဂ့ၤလၢစီၤပၤပျဲၢ်ဘီၣ်လဲၤဆိ အိၣ်တ့ၢ်က့ၤပှၤခူၣ်လီၤလီၤ. စီၤလိၣ်စီၤပၤပျဲၢ်ဘီၣ်သ့ၣ်တဖၣ်လဲၤတုၤဖဲလီၤန့ၣ်နီၤ တဲထီၣ်ဝဲဒၣ် အမါသ့ၣ်အပှၤဒူဖိတဝီဖိန့ၣ်နီၤ ဘၣ်ဃးလၢမိၤဆိတဂၤကၠိၣ်အံၤနီၤ စီၤပၤန့ၣ်ကကုၢ်ဝဲနီၤ တခူၣ်လီၤဝဲဘၣ်. စီၤပၤပျဲၢ်မိၢ်ကၠံမၤယၤ သုးမုၢ်သံၣ်ဘိသ့ၣ်တဖၣ်နီၤ စံးပၠးဝဲဘၣ်ဃးလၢ မီၤဆိဖးဒိၣ်တဂၤဒီး ပကတဲမးနီၤ နီၢ်တၤဒိၣ်ဝါန့ၣ်မ့ၢ်နီၤ တၢ်ဘၣ်ထွဲတဲဝဲ မ့ၢ်ဒၣ်ဒီဖိပၢ်မ့ၢ်နီၤ. ခဲန့ၣ်ဘျီန့ၣ်နၤ ပှၤမ့ၢ်ဘၣ်တဲလၢဖုၣ်န့ၣ်နီၤ မီၤဆိတဝီဖျၢၣ်န့ၣ်နီၤ ပကတဲမးဟဲထီၣ်အိၣ်သကိးဝဲစီၤလိၣ်စီၤပၤဒီးအိၣ်ယဲနီၤ ဟဲကွၢ်ဝဲတၢ်လီၤတူၢ်လီၤဆီနီၤ ပှၤကကုၢ်ဝဲမီၤဆိဒီးတၤဒိၣ် နီၢ်တၤဒိၣ်မုၢ်ဝါတဲဝဲ တုၤလၢပကတဲမးနီၤ တၢ်ဆၢကတီၢ်ဘၣ်လီၤန့ၣ် ပှၤကုၢ်ထီၣ်က့ၤဝဲနီၢ်တၤဒိၣ်ဝါဒီးမီၤဆိတဂၤန့ၣ်လီၤ. တုၤလၢပှၤကုၢ်ထီၣ်ဝဲနီၢ်တၤဒိၣ်ဝါဒီးမီၤဆိတဂၤလၢာ်လီၤန့ၣ်နီၤ စီၤပၤန့ၣ်ထုကဖၣ်သးကမဲနီၤ ဟံးန့ၢ်ဝဲကမိၢ်သ့ၣ်တဖၣ်န့ၣ်နီၤ ပကတဲမးပာ်လီၤဝဲလၢပလ့ပူၤလီၤန့ၣ်နီၤ လၢလီခီခွးပူၤန့ၣ် လဲၤထိၣ်ထွံလီၤဝဲလၢထံကျိန့ၣ်တဲဝဲ တၢ်လၢမီၤဆိဒီးနီၢ်တၤဒိၣ်ဝါကမိၢ်န့ၣ်နီၤ အဝဲသ့ၣ်န့ၣ်မ့ၢ်ဒၣ်တၢ်သူတၢ်ဖိလၢမူခိၣ်တကပၤမ့ၢ်နီၤ. ခဲန့ၣ်စီၤပၤဖိခွါန့ၣ်နီၤ တုၤလၢထံၣ်ထီၣ်ဝဲသ့ၣ်ညါဘၣ်ဃးလၢတၤဒိၣ်ဝါမုၣ်တဂၤအဂ့ၢ်အကျိၤလီၤန့ၣ် အကစၢ်န့ၣ်သးမုာ်ဒီးယ့ၢ်လီၤ တဆိကမိၣ်ဆိကမးတၢ်နီတမံၤလၢၤဘၣ်. တနံၤဘၣ်တနံၤတသီဘၣ်တသီလီၤန့ၣ်နီၤ ပှၤစီၤပၤဖိခွါန့ၣ် တဲဝဲ အဲၣ်ဒိးသ့ၣ်ညါဝဲနီၤ ပှၤသူပှၤပိာ်တဝီဖျၢၣ်အံၤ မ့ၢ်အိၣ်ဒံးဧါနီၤ အဲၣ်ဒိးလဲၤကွၢ်ဝဲဒီး အဲၣ်ဒိးလဲၤကွၢ်လီၤန့ၣ်နီၤ ကိးထီၣ်သးဒီးအပျဲၢ်ဘီၣ်န့ၣ် လဲၤလီၤန့ၣ်နၤ ဒ်သိးပကတဲမးနီၤ အပူၤကွံာ်လၢညါန့ၣ် လဲၤန့ၣ်ထံၣ်ဝဲတဲဝဲ သနာ်က့တဘျီညါအံၤတထံၣ်ဝဲလၢၤဘၣ် ဒ်လဲၣ်ဃီလဲၣ်တဲတဘၣ်အီၤနီၤ ဒ်သိးဖးယုၢ်လါခွဲးဘၢဝဲခဲလၢာ်လံနီၤ တဒုးထံၣ်လၢၤပှၤကညီနီတဂၤလၢၤဘၣ်တဲဝဲ. ခဲန့ၣ်ဘျီန့ၣ်နၤ မ့ၢ်ဘၣ်တဲလၢအဖုၣ်န့ၣ်နီၤ စီၤပၤဒီး စီၤပၤဖိခွါဒီးပျဲၢ်ဘီၣ်န့ၣ် ထိလီၤခိၣ်ဒီးဟးက့ၤက့ၤဝဲလၢအနူၢ်ထီၣ်ပြးသးလီၤတဲဝဲ. အိၣ်ဝဲယံာ်ဒီးယံာ်ဒီးယံာ်လီၤနၤ ပှၤလၢတၢ်မံမီၢ်ပူၤန့ၣ်နီၤ ဖးယုၢ်လါန့ၣ်နီၤ ဘၣ်ဃးလၢသးဒုးသးခွဲးဘၢက့ၤဝဲတၢ်သူတၢ်ပိာ်တဝီလံ ပှၤထံၣ်အီၤတသ့နီတဂၤလၢၤဘၣ်. သနာ်က့န့ၣ် အဝဲဘၣ်ဃးလၢသးတၢ်သ့တၢ်ဘၣ်တၢ်အူတၢ်ပီသ့ၣ်တဖၣ်အံၤ သးအိၣ်ယၤတသ့ဘၣ် သးဘၣ်ကမၤလိမတဂၤလဲၣ်နီၤ. ဆိကမိၣ်ထီၣ်ဝဲဘံၣ်လီၤမဲာ်န့ၣ် ထံးထၣ်ဝဲနီၤ တၢ်အူတၢ်ပီသ့ၣ်တဖၣ်ကြၢးဝဲဘၣ်ဒီးမတဂၤလဲၣ်န့ၣ်ဒီး ကြၢးဝဲဘၣ်ဝဲဒီးစီၤပၤဖိခွါတဲဝဲ. ပှၤဖးယုၢ်လါန့ၣ်တၢ်နၤန့ၣ်နီၤ လဲၤဒုးမံမီၢ်ဝဲဒၣ်စီၤပၤဖိခွါတဲဝဲ. ဖုအံၤသ့ၣ်ဖးယုၢ်လါန့ၣ် လဲၤဒုးမံမီၢ်ဝဲစီၤပၤဖိခွါနီၤ လၢကမၤလိဝဲတၢ်အူတၢ်ပီနီၤ တၢ်ဒွးတၢ်ကၢ် မ့ၢ်သ့မ့ၢ်ဘၣ်ထီၣ်န့ၣ်နီၤ ဘၣ်ဃးလၢနနူၢ်ထီၣ်ပြးသးအံၤ နပၢအီၤနထီၣ်နပာ်လီၢ်န့ၣ် နကမ့ၢ်စီၤပၤလၢအိၣ်ဒီးတၢ်သ့တၢ်ဘၣ်လီၤမ့ၢ်နီၤ. ခဲန့ၣ်စီၤပၤဖိခွါန့ၣ်တူၢ်လိာ်ဝဲနီၤ တနၤဘၣ်တနၤ တနၤဘၣ်တနၤန့ၣ်နီၤ စီၤပၤဖိခွါန့ၣ်တဲဝဲ မၤလိဝဲတၢ်အူတၢ်ပီတၢ်သ့တၢ်ဘၣ်သ့ၣ်တဖၣ်န့ၣ်လၢ လီၢ်မံခိၣ်တၢ်မံမီၢ်ပူၤလီၤ. အိၣ်ခ့ ဒီပုၢ်ဒီဝဲၢ်နီၤ သနာ်က့တၢ်တယုၢ်ဒုးပှၤဆှၢန့ၢ်ယၤအိၣ်ကဲလီၤ မၤတဘၣ်လီၤယုၢ်ဘၣ်ဒီပုၢ်ဒီဝဲၢ်နီၤ ဘၣ်ဃးလၢတၢ်အူတၢ်ပီသရၣ်ဖးယုၢ်လါတဂၤအံၤနီၤ အဂ့ၢ်အကျိၤအံၤနီၤ ကဲထီၣ်က့ၤဖုအ့သ့ၣ်နီၤ ကတၢၢ်ဒီးမၤလိဝဲပှၤတၢ်အူတၢ်ပီနီၤ မၤလိဒၣ်ကၢ်စီၤပၤတၢ်အူတၢ်ပီတုၤဝဲဖဲလီၤနီၤ ဒီပုၢ်ဒီဝဲၢ်. အဃိန့ၣ်နီၤ တမံၤတမံၤလီၤ လီၤတူၢ်လီၤဆီတအိၣ်နီတမံၤဘၣ် တဲဒၣ်မ့ၢ်လီၤတူၢ်လီၤတဲာ်မ့ၢ်ဘုတံၢ်ဘုဒၣ် လဲၤသးမ့ၢ်ဘျ့စီဒီး ဃ့ဝံသးစူၤအဒိနၢ်ဖိကိးနံၤနီတဂၤဒဲး မ့ၢ်လီၤတဲာ်သုကထၢပှဲၤ မ့ၢ်ကမၣ်သုကဘီဘၣ်အမီၢ် သုကမၤန့ၢ်အီၣ်ကဲပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤနီၤ တၢ်ဘျုး.